ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါတိၢ်နီၣ်လိာ်သးဒီး Karen Language သီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုကိးနံၤနီၢ်ဂၤဒဲး, တနံၤညါအံၤန့ၣ် Karen Language ကတဲနီၣ်သုဘၣ်ဃးလၢတၢ်နီၢ်ကီၢ်တယုၢ်မ့ၢ်နီၤ, တၢ်နီၢ်ကီၢ်တယုၢ်အခိၣ်တီန့ၣ် ထီၣ်မံၤမဲပံကျၢၤဒီးဖးကျိၣ်မဲာ် မီၢ်ဆိဖုဆီမံၤနီၤ, ဘၣ်ဃးလၢထီၣ်မံၤမဲပံကျၢၤ ဘၣ်ထွဲလိာ်သးဒီးဖးကျိၣ်မဲာ်ဒီး မီၢ်ဆိဖုဆီမံၤဒ်လဲၣ်န့ၣ် ပကတဲဝဲဂ့ၢ်ကျိၤတီဘၣ်တတီၤတဆီဘၣ်တဆီမ့ၢ်နီၤ, အဃိန့ၣ် တၢ်မံၤတမံၤဂ့ၤ ပတမၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ကွၢ်လၢတၢ်တဲတဘျီဖိ ပှၤတၢ်တဲဝဲတဘျီနီၤ, တဝီဖိအိၣ်ဝဲတဖျၢၣ်နီၤ, ဖဲတဝီဖိဖျၢၣ်တပူၤန့ၣ်နီၤ အိၣ်ဒီး ပကတဲမးပှၤဒီဖိပၢ်ခံဂၤတဲဝဲ, အပၢ်တဂၤဒုးသးပှၢ်ထီၣ်ဖးဒိၣ်လံနီၤ, နာ်က့အဖိခွါတဂၤန့ၣ်နီၤ လိၣ်ဘီဘိထီၣ်လံနီၤ, ဖဲ 16 17 နီၤ, ပှၤမၤသးဒုၣ်ဒ့ဂ့ၤနီၤယံၤနီၤ, ဘၣ်တၢ်ကိးမံၤလၢဖးကျိၣ်မဲာ် ဖးကျိၣ်မဲာ်တဲဝဲ တၢ်လၢဖးကျိၣ်မဲာ်တဂၤန့ၣ်နီၤ အိၣ်ဖဲတဝီလၢတပူၤန့ၣ်နီၤ, ဒ်သိးတၢ်ကိၢ်ဃါဆၢကတီၢ်န့ၣ် အိၣ်ဝဲဃုအီၣ်ဃုအီလၢသံၣ်ပူၤပှၢ်ပူၤဒ်န့ၣ်လီၤနီၤ, ဒ်သိးပအိၣ်ကီၢ်လါန့ၣ်တဲဝဲ, နာ်က့န့ၣ်နီၤ, တၢ်လၢဖးကျိၣ်မဲာ်န့ၣ် အတၢ်မၤအိၣ်ဒၣ်လီၤဆီဆီတၢ်တခါတဲဝဲဒၣ်, ဖဲထံကျိတဘိန့ၣ်အနံၤန့ၣ်နီၤ အိၣ်ဒီးပှၤဒူအီၣ်သံးဒီးအိၣ်ဒီးယံၤတဲဝဲ အိၣ်ဒီးသံး ဒ်သိးပှၤဆါသံးလီၢ်ဒ်န့ၣ်တဲဝဲ အိၣ်တဖျၢၣ်ခံဖျၢၣ်ယံၤ, ဖးကျိၣ်မဲာ်န့ၣ်မၤဝဲဒ်လဲၣ်န့ၣ်နီၤ ဃုကျီန့ၢ်ဝဲသ့ၣ်မုၢ်ဃိဝၢ်လၢသံၣ်ပူၤပှၢ်ပူၤန့ၣ်နီၤ, ဟဲက့ၤလီၤဆါဝဲဒၣ်ဖဲပှၤဒူဆါသံးစဲန့ၣ်နီၤ, ဆါဝဲသ့ၣ်မုၢ်န့ၣ်ဒီးယံၤတဲဝဲ မၤဝဲဒ်န့ၣ်လီၤတဲဝဲ, ပှၤယံာ်ထီၣ်ယံာ်ထီၣ်လီၤ ပှၤဝဲမၤဝဲတၢ်မၤကျီဝဲသ့ၣ်မုၢ်ဒ်န့ၣ်နီၤ စူၤကျိၣ်စူၤက့န့ၣ်ဒီးယံၤတဲဝဲ ပှၤဘၣ်တနံၣ်နၤဧၢနီၤ ဘၣ်လၢတၢ်ကိၢ်ထီၣ်တဲဝဲ, တၢ်ကိၢ်ထီၣ်လီၤဒီးသ့ၣ်မုၢ်ကစၢ်န့ၣ်ဟဲထီၣ်လီၤ, ဖိဒိၣ်မၤယဲလီၤတံၤဒဲး, အိၣ်ယဲလဲၣ်နၤ, လိၣ်အီသ့ၣ်မုၢ်အီၤ ဖိဒိၣ်, ပှဲၤဒံးပှဲၤဒံးနီၤတံၤဒဲး, တၢ်လၢဖးကျိၣ်မဲာ်န့ၣ်နီၤ ကၠီထီၣ်ဝဲဒီးဃဲၤဒီးကွၢ်လီၤန့ၣ် တဲကျၢၤဘၣ်က့ၤဝဲပၢ်လီၤဖျီလၢသံၣ်ပူၤပှၢ်ပူၤတဲဝဲ လဲၤကျီဝဲသ့ၣ်မုၢ်တၢ်တနံၤန့ၣ်နၤ ပှၤတၢ်ကိးနံၣ်ဒဲးကိးနံၣ်ဒဲးလီၤ သ့ၣ်မုၢ်သ့ၣ်ကၤထီၣ်ယံၤနီၤ နဘၣ်ဃုနဘၣ်လဲၤနၤယံၤတစဲးဖိယံၤတဲဝဲ, နာ်က့အပှ့ၤဒုးအပှ့ၤဂ့ၤလီၤ ဖးကျိၣ်မဲာ်လဲၤနၤန့ၣ် ပှၤဖးယံၤညါနၤန့ၣ်, လဲၤနဟဲက့ၤဒုးပှၤ ဘၣ်လၢမုၢ်ဟါလီၤဒီးယံၤတဲဝဲ, လဲၤထီၣ်န့ၣ်ထံၣ်ဝဲဒၣ်ဒ်သိးပျီမုၢ်လါတဘ့ၣ်နီၤ ပျီမုၢ်လါတဘ့ၣ်တမ့ၢ်လၢလဲၣ်ဒိၣ်ဒိၣ်ထီထီဝဲတဲဝဲ ကွၢ်ကၠိဝဲလၢပျီမုၢ်လါကတီၢ်ထံးန့ၣ်နီၤ အိၣ်ဒီးသ့ၣ်ခိၣ်ဆၣ်ဖးဒိၣ်ဖျၢၣ်တဲဝဲ, သ့ၣ်ခိၣ်ဆၣ်ဖးဒိၣ်ဖျၢၣ်န့ၣ် နမ့ၢ်ကျီလီၤဒုးသ့ၣ်မုၢ်ဖးဂ့ၤညါတဲဝဲပိၢ်န့ၣ်, ဘၣ်ပိာ်နၤဧၢနီၤ ကနၣ်ဒုးကလဲၤညီလၢပှၢ်ပူၤလီၤဘၣ်, ကနၣ်သ့ၣ်ခိၣ်ဆၣ်လွဲၢ်ဒုး ကဘၣ်သ့ၣ်မုၢ်ဒုးတဘျုးယီၤ အဝဲကၠီထီၣ်ဒီးဃဲၤကွၢ်လီၤန့ၣ်နီၤ, လဲၤဃီၤဒၣ်လၢသ့ၣ်ခိၣ်ဆၣ်ဖျၢၣ်န့ၣ်တဲဝဲ, တၢ်လၢဖးကျိၣ်မဲာ်န့ၣ်, လဲၤဝဲဘူးထီၣ်ဘူးထီၣ်ဘူးထီၣ်နၤ ပှၤဒိၣ်ဒီးဒိၣ်ထီထီထီနီၤ အတၢ်ဒုးကျါထီၣ်ကယီကယီ, နပာ်ကဲသ့ၣ်မုၢ်ဒုးကနးလီၤတဲဝဲ, ဖးကျိၣ်မဲာ်န့ၣ် အီဝဲထံအီဝဲနိနီၤ အီဝဲမ့ၤဘိၣ်ထံဘိၣ်မတၤဝံၤလီၤဒီး ဖျးလီၤပြံဝဲဒၣ်သ့ၣ်ခိၣ်ဆၣ်ဖးဒိၣ်လၢတဲဝဲ, အဂံၢ်သ့ၣ်မတၤသ့ၣ်မုၢ်ကနးတဲဝဲ, ဖးကျိၣ်မဲာ်န့ၣ်ဖျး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  ပှၤ မုၢ်တထူၣ်ဝဲဒံးဘၣ်, နာ်က့သ့ၣ်န့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲတကၠိလီၤနၤ ကွၢ်ကၠိဝဲဒ်သိးမုၢ်လီၤဆဲးတၢ်န့ၣ်တဲဝဲ လၢသ့ၣ်ခိၣ်ဆၣ်အကပၤန့ၣ်, သနာ်က့န့ၢ်လၢသ့ၣ်ခိၣ်ဆၣ်အညၣ်ပူၤလံန့ၣ်မး သနာ်က့နမၤတၢ်ကပီၤမျးမျးနီၤ တၢ်ကပီၤဘၣ်မဲာ်သၣ်ချံဒီး တၢ်ဆဲးဘၣ်မဲာ်သၣ်ချံန့ၣ်ဝဲ, အ့ဟ့ သ့ၣ်ခိၣ်ဆၣ်လၢကလဲၣ်ဃီလဲၣ်, လီၤဂာ်ဘၣ်သးလၢဆဲးဘၣ်သးမဲာ်ကပီၤကပီၤပိာ်ကါထံးယါတဘၣ်လဲၣ်နၤ, ခဲန့ၣ်ဝဲလဲၤဃီၤလၢတၢ်ကပီၤဃီဒီးကတီၢ်ထံးန့ၣ်ဃဲ ဖးကျိၣ်မဲာ်နၤဖျးဝဲသ့ၣ်မုၢ်လံတဲဝဲ, ဖးကျိၣ်မဲာ်ဖျးဖျးဖျးလီၤနၤ ပှၤတကၠိနၤ အကွၢ်ကနၣ်ဒီး တၢ်သီၣ်မၤတ့နီၤ ပှၤ ကွၢ်တဘ့ၣ်တုၤလၢသီၣ်မၤတ့လီၤန့ၣ် ပှၤမၤသးမ့ၣ်အူဆံၣ်နီၣ်မးဂီၤမျးကလါနၤ, အဟ့ၣ်အိၣ်နီတမံၤလဲၣ်နၤ, ဝဲဖျးက့ၤဝဲကယီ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 လီၤန့ၣ် ဝဲကွၢ်ဝဲမိၢ်မိၢ်နီၢ်နီၢ် အ့ အိၣ်ဒီးတၢ်မဲာ်တဘ့ၣ်တဲဝဲ, တၢ်မဲာ်တဘ့ၣ်န့ၣ် ဖျါထီၣ်တကုာ်အံၤလီၤနီၤ ကထဲခီမုၢ်ညါတဲဝဲ တၢ်အိၣ်ဖးထီညါနၤ, ခဲန့ၣ်ဖးကျိၣ်မဲာ်န့ၣ်နၤ မၤလီၤပြံဝဲယၢ်ခီ ယၢ်ခီယၢ်ခီလီၤန့ၣ်, တုၤလၢတၢ်ပျီဒုၣ်လီၤဒ်ထုးထီၣ်န့ၣ် မတၤဒုးမဲာ်လဲၣ်တဲတဘၣ်အီၤနၤ တၢ်မဲာ်တဘ့ၣ်န့ၣ် ထီဒီးထီ ဒိၣ်ဒီးဒိၣ်နီၤ ပှၤကိးညီတထါဘျဲၣ်အံၤတဲဝဲ, တယၢၢ်ဂ့ၤမးတဲဝဲ, တၢ်မဲာ်တဘ့ၣ်န့ၣ်နီၤ ခိၣ်လၢခီၣ်ထံးနီၤ စးထီၣ်လၢအခိၣ်ကၠီန့ၣ် အပူၤတအိၣ်ဘၣ်တဲဝဲ, တၢ်မဲာ်တဘ့ၣ်န့ၣ်ဂ့ၤမး မတၤဒုးမဲာ်လဲၣ်တဲတဘၣ်အီၤနီၤ, အဝဲဒုးမၤတဘၣ်ဘၣ် ကဘၣ်က့ၤကၠီနီၤ နဲၣ်ပၠးဝဲသးပၢ်ဒ် မ့ၢ်တၢ်မဲာ်ဂၤလီၤဂာ်ထီၣ်မံၤမဲယံၤ လီၤဂာ်ထီၣ်မဲယံၤနီၤ သနာ်က့က့ၤလီၤကၠးလီၤတံၢ်ဝဲသးပၢ်ဒ် ဆိကမိၣ်ထီၣ်ဝဲ ဆူးလီၤဝဲတၢ်မဲာ်တဘ့ၣ်လၢထၢၣ်ပူၤန့ၣ်ဃဲနီၤ, မၤက့ၤဝဲတၢ်မၤဖျးဝဲသ့ၣ်မုၣ်တဖျါဖိလီၤ ပှၤန့ၢ်ဝဲတယီၤပၢပၢနၤ ဂံၢ်ဂ့ၤဘါဂ့ၤနီၤယဲၢ်တဲဝဲ, ယီၤထီၣ်လၢပံဘၣ်ခိၣ်လီၤန့ၣ်နီၤ က့ၤလီၤက့ၤဝဲလၢတဝီပူၤန့ၣ်လီၤ. က့ၤလီၤတုၤလၢတဝီလီၤဒီး လဲၤလီၤယီၤဝဲဒၣ်သ့ၣ်မုၣ်လၢပှၤဒိသ့ၣ်န့ၣ်နီၤ ပှၤဖါတံၢ်တဲဝဲ ပှၤဖိဒိၣ်နတၢ်အံၤကိးညါဟဲက့ၤတုၤချ့နၤ, ဒီးသ့ၣ်မုၣ်လၢဒီး အိၣ်တ့ၢ်က့ၤတက့ၢ်ခံက့ၤလီၤ. နဟဲက့ၤမ့ၢ်တဆူအီၤဒုးပှၤဒိးသံးတနံၤညါတဝံၤထီၣ်ထီၣ်ဘၣ်နၤ. ဒီးဖါတံၢ် ဒ်သိးနလိၣ်ဘၣ်အသိးဒုးသးမၤလၢချ့လီၤနီၤ, သနာ်က့မၤတဘၣ်မးနီၤ ဖါတံၢ်တဲဝဲ. တနံၤညါပှၤလီၤတူၢ်လီၤဆီဘၣ်သးယံၤ, သနာ်က့ဒီးပှၤဃုအီၣ်ဃးအီၣ်သ့ၣ်မုၣ်အါလၢလီၤ, ဘၣ်ဃုက့ၤသ့ၣ်မုၣ်ဒီးတၢ်လီၢ်ယံၤတစဲးဖိန့ၣ်န့ၣ် ဖါတံၢ်တဲဝဲ. ဘၣ်နီတမံၤ ဘၣ်နီတမံၤအံၤ နကမၤတခွဲးယာ်ဖိဒိၣ်တဲဝဲ. မၤဝဲမၤဝဲ ဖါတံၢ်တဲဝဲ. ဖါတံၢ်န့ၣ်ဟ့ၣ်လီၤက့ၤဝဲဖးကျိၣ်မဲာ်နီၤ, သ့ၣ်မုၣ်အပှ့ၤမတၤဝံၤလၢလီၤန့ၣ် ဖးကျိၣ်မဲာ်န့ၣ်ဟးက့ၤလီၤတဲဝဲ. ဖးကျိၣ်မဲာ်ဟဲက့ၤတုၤလၢဟံၣ်န့ၣ်နီၤ, လူထံလူနိအီၣ်မ့ၤအီထံမတၤဝံၤဘျီနီၤ, ပှၤ အဝဲနီၣ်လၢတၢ်မဲတဘ့ၣ်နီၤ, မဆါကလၢလဲၤထီၣ်ဃုဝဲသ့ၣ်မုၣ်န့ၣ်နီၤ, ပှ့ၤ အဝဲတဲထီၣ်ဝဲပၢ်န့ၣ်နီၤ, ဧၢပၢ် ဧၢပၢ် မံလီၤပၢ်တဲဝဲ. မံလၢၤဘၣ်နဖိဒါတဲဝဲ. ပၢ်တမံဘၣ် မဆါကသးဖျးဝဲသ့ၣ်မုၣ်ဟဲပၢ်တဲဝဲ, သနာ်က့သးထံၣ်လၢတၢ်မဲတဘ့ၣ်နီၤ. သးထံၣ်ဝဲတၢ်မဲတဘ့ၣ်န့ၣ်နီၤ, တၢ်မဲတဘ့ၣ်ဒုးပှၤဒိၣ်ဒီးဒိၣ်ထီထီထီနၤဧၢ, သးဖျးဘၣ်ဒီးကွၢ်န့ၣ်တဘၣ်နီတမံၤဘၣ်နၤပၢ်တဲဝဲ. အံၤဟ့ၣ် မတၤဒုးမဲလဲၣ် ဖိခွါ ပၢ်တဲတၢ်န့ၣ် ပၢ်ကွၢ်ကွၢ်တဘျီဖိ. ဖးကျိၣ်မဲာ်န့ၣ်က့ၤတုၤလၢအထၢၣ်ပူၤန့ၣ်နီၤ, မၤကၠီဝဲတၢ်ကမူၣ်ကဖံးလီၤနၤ, ပှၢ်ပၢ်န့ၣ်ကွၢ်ဘၣ်လီၤ. ပှၤသးပှၢ်လၢညါန့ၣ်သ့ၣ်ညါဝဲလီၤ. ကွၢ်ဝဲမူးမူးနီၢ်နီၢ်တဖျၢၣ်ဝဲယဲနီၤ, တဲဝဲအ့ၣ် ဖိခွါဧၢ နတၢ်မဲဘ့ၣ်တဘၣ်ဒီးထံးတၢ်ဝဲဒီးနၤဒီးတဲတဘၣ်ဘၣ်. တၢ်မဲဘ့ၣ်ဒုးပၢ်ကွၢ်လီၤဂာ်လၢထိးမံၤမဲ, ထိးမံၤမဲတဘ့ၣ်ဒံး ဘၣ်ဒီးထိးမံၤမဲပ့ၤဧါဒီးတဲတဘၣ်ဘၣ်နၤ. တၢ်လၢထိးမံၤမဲမ့ၢ်ပ့ၤန့ၣ်နီၤ, သနာ်က့ကဲဝဲတၢ်ပံတၢ်ကျၢၤတမံၤဒီးယဲလီၤ. အဝဲမၤတဘၣ်ဘၣ်နီၤ, မ့ၢ်ဂ့ၤထဲလဲၣ်တဂ့ၤထဲလဲၣ်ဒုးတဲတဘၣ်ဘၣ်ဖိခွါ, နာ်က့သ့ၣ်န့ၣ် တုၤအီၤ ကၢထီၣ်ဒီးပျံၤန့ၣ် လံၤအီၤလၢနကိာ်ဘိလိၤန့ၣ်နီၤ, ဘၣ်သ့ၣ်သ့ၣ်မ့ၢ်ဂ့ၤမ့ၢ်ဝါမ့ၢ်ပ့ၤန့ၣ်, ဘၣ်သ့ၣ်သ့ၣ်န့ၣ်နီၤ အဝဲနဆါလုၢ်အပှ့ၤနီၤ အိၣ်ဒီးယဲတၢ်သ့ၣ်တဖၣ်တဲဝဲ, သနာ်က့ထံးတၢ်ဝဲဒီးနၤတလိၣ်ဆါဘၣ်, ဂ့ၤမ့ၢ်ဂ့ၤတဂ့ၤမ့ၢ်ဂ့ၤနီၤ, ခီဖျိကဲထီၣ်နတၢ်ယဲနလံၤအီၤလၢကိာ်ဘိလိၤန့ၣ်ဝံၤလီၤပၢ်တဲ. အပၢ်တဲအီၤဒ်န့ၣ်လီၤန့ၣ်နီၤ, တၢ်လၢပကတဲမၤဖးကျိၣ်မဲာ်န့ၣ်နီၤ အဝဲတဲအါတဲပိၢ်တၢ်ဘၣ်တဲဝဲ. ခဲန့ၣ်ဒၣ် အဝဲကၢထီၣ်ဝဲတၢ်မဲတဘ့ၣ်ဒီးပျံၤမူးမူးနီၢ်နီၢ်န့ၣ် လံၤဝဲလၢကိာ်ဘိလိၤတဲဝဲ. လံၤဝဲလၢကိာ်ဘိလိၤနီၤ ပှၤဘၣ်တနံၤနီၤ ဘူၣ်ဘၣ်လၢတဝီအဂၤန့ၣ်တဲဝဲ. ဘူၣ်ဘၣ်လၢတဝီအဂၤလၢအဝဲသ့ၣ်တဝီဆၢလာ်န့ၣ် မၤသးတဝီဒိၣ်ထီၣ်, ဒ်သိးပှၤမၤဘူၣ်မၤပှဲၤပှၤပၠးကးဒ်န့ၣ်အသိးတဲဝဲ. ခဲန့ၣ်ဒီးပှၤသူၣ်စၢ်သးဘီၣ်ဖဲပကတဲဘၣ်နီၤ အဝဲဒၣ်ဖးကျိၣ်မဲာ်တဝီလဲၤလီၤကွၢ်ဝဲကးနီၤ ပှၤမုၢ်လံၤမုၢ်ပှၢ်လၢကွၢ်ကးမုာ်သ့ၣ်တဖၣ်လဲၤလီၤလီၤတဲဝဲ. ဖးကျိၣ်မဲာ်န့ၣ်ဒၣ် ကွၢ်လီၤကၠိတၢ်လၢတၢ်ပျီနီၤ လၢတဝီခံလီၢ်န့ၣ်, သနာ်က့တဝီအဂၤမ့ၢ်နီၤ သနာ်က့နၢ်ဟူဝဲတပုၢ်သီၣ်တပုၢ်တပျးသီၣ်ထီၣ်ဝဲကယီကယီကယီ ပှၤဘူၣ်သးလဲၤကွၢ်ဘူၣ်လဲၤကွၢ်ပှဲၤတမီၤယဲ ဆိကမိၣ်ထီၣ်ဝဲနၤ. ဃ့ဝဲဒီးပၢ်န့ၣ်နီၤ အပၢ်ဒီးတဲအီၤ နလဲၤကွၢ်မ့ၢ်ဖိခွါ သနာ်က့ဒီးကျိၣ်ဖိစ့ဖိလၢနမၤန့ၢ်သ့ၣ်တဖၣ်လဲၤပှ့ၤအီၣ်သူအီၣ်တဲဝဲ. ဖးကျိၣ်မဲာ်န့ၣ် ဆၢကတီၢ်ဖဲန့ၣ်နီၤ ပှၤကံတဘးခံဘးန့ၣ် ပှၤတဲဝဲအီၣ်ဘျဲဘျဲအီၣ်ယံၤလီၤ ဆၢကတီၢ်ဖဲန့ၣ်မ့ၢ်. ဖးကျိၣ်မဲာ်န့ၣ် ကၠီထီၣ်ဒီးကံခံဘးတဲဝဲနီၤ ဆူထီၣ်ဖဲထၢၣ်ပူၤန့ၣ် လံၤထီၣ်ဒီးတၢ်မဲဘ့ၣ်လဲၤလီၤကွၢ်ဝဲဘူၣ်ပှဲၤဒ်န့ၣ်လၢတဝီအဂၤန့ၣ်ဝဲ. လဲၤလီၤတုၤဒၣ်လၢတဝီအဂၤလီၤကွၢ်ကၠိဝဲန့ၣ် ပှၤဆါတၢ်ဒုးဒီဒူၣ်လီၤနီၤ တၢ်လဲၤထီၣ်လဲၤထီတအိၣ်ဒီး ပှၤဆါဝဲမ့ၢ်ယိခွဲးကၠီၣ်ပဲကၠီၣ်တကွံသၣ်ကၠီၣ်ဒ်န့ၣ်လီၤတဲဝဲ. ဖးကျိၣ်မဲာ်လူၤစၢ်တၢ်ယၢ်ကီ ယၢ်ကီယၢ်ကီလီၤနၤ ပှၤလူၤပှ့ၤအီၣ်ဝဲမ့ၢ်ယိခွဲးသ့ၣ်နီၤ ပဲကၠီၣ်သ့ၣ်မတၤသု အီၣ်ဝဲတဖျၢၣ်ပူၤလီၤနီၤ. အီၣ်ဝဲထံအီၣ်ဝဲနိဖဲတဝီဃၢၤဒီး ပှၤတ့ထီၣ်ဒီးတၢ်အိၣ်ဘှံးလီၢ်ဒီးထံလီၢ်တအိၣ်ဒီးယ့ၣ်တဲဝဲ အီၣ်ထံအီၣ်နိလီၤလဲၤလီၤကွၢ်ကးန့ၣ် ပှၤတပုၢ်တပျးသီၣ်ထီၣ်ဂဲၤလိာ်ကွဲကးနၤနီၤ ပှၤဂဲၤလိာ်ကွဲဂဲၤကလံၣ်နၤ ကွၢ်ဒီးမုာ်လီၤယ့ၣ်တဲဝဲ. ကွၢ်ဝဲဒၣ်တဖျၢၣ်ဖိယ့ၣ်နီၤ ပှၤဘူးထီၣ်လၢမုၢ်ဝါထီၣ်တနၣ်ရံၣ်တၢ်တကွ့ၢ်တကွီၢ်တဲဝဲ. နၤတီၢ်ပြါသး ယၤတီၢ်ပြါသးနီၤ တဂၤလၢကစၢ်ယံကစၢ်ဃီန့ၣ် ဖျိလီၤတဲဝဲ. ကးနာ်က့သ့ၣ်န့ၣ်နီၤ ဂဲၤကလံၣ်ဒီးကဝံၤဒီးယ့ၣ်လီၤတဲဝဲ. ဖးကျိၣ်မဲာ်ဆိကမိၣ် ဘူၣ်သးမံလံ တၢ်အံၤကဘၣ်က့ၤနီၤလီၤ. ကၠီထီၣ်ဝဲဒီးပကတဲမးနီၤ ဒီးတၢ်မဲတဘ့ၣ်လံၤထီၣ်လီၤန့ၣ် ဟးက့ၤထီၣ်ဝဲလၢကစၢ်တဝီဒီး ဟးက့ၤထီၣ်ဝဲကစၢ်တဝီန့ၣ်နီၤ တဝီခံဖျၢၣ်ဘၢၣ်စၢၤန့ၣ်နီၤ ပှၤဘၣ်နီၤနီၤအိၣ်ဒီးမၤကြီသးအိၣ်တနီၤယ့ၣ်နီၤ ဘၣ်နီၤနီၤအိၣ်ဒီး ပကတဲမးမ့ၢ်တမျၢ်နီၤ မ့ၢ်ပှၤအၢပှၤသီမ့ၢ်ကွၢ်ဝဲဖးကျိၣ်မဲာ်တဝီဖိတမုာ်ဧါဒီးတဲတဘၣ်ဘၣ်တဲဝဲ. ဖးကျိၣ်မဲာ်န့ၣ်နီၤ ဟးက့ၤထီၣ်တဂၤလီၤတဲဝဲ. သနာ်က့ပှၤလဲၤကွၢ်ကးဖဲအိၣ်ဝဲဖးကျိၣ်မဲာ်တဝီသ့ၣ်တဖၣ်န့ၣ် က့ၤထီၣ်တလၢလၢလံ. ဖးကျိၣ်မဲာ်န့ၣ်က့ၤထီၣ်ဝဲဘူးဒီး ဘူးဒီးဘူးဒီးဖဲအိၣ်ဒီးတပှီၤနီၤ ဒ်သိးပှၢ်ဖိန့ၣ်တဲဝဲ. ဖးကျိၣ်မဲာ်န့ၣ်က့ၤထီၣ်ဝဲဒၣ် ပှၤတကၠိနၤဧၢ လၢလီၢ်ခံန့ၣ်သၢဂၤ လၢမဲာ်ညါန့ၣ်လွံၢ်ဂၤတဲဝဲ. ကၠီဝဲဒီးနီၣ်က့နီၣ်တီၢ်တဂၤတကုာ်နီၤ တဲထီၣ်ဝဲဟ့ၣ် အိၣ်ပတုာ်နီၤ တဘၣ်စံၣ်တဂ့ၤ စံၣ်ဒုးနလူၤဖးထီနၤ. အလၤကွၢ်ဧၢ ဝံသးစူၤမၤကွၢ်ဒ်န့ၣ်တဂ့ၤနီၤ နသုဒီးပှၤကညီဖိကဒဲကဒဲလီၤ နသုမၤလိာ်သးယဲသးတိၤဒီးထံၣ်ယၤတဘၣ်လဲၣ်နၤ. တဲအါတဲပိၢ်တၢ်တဂ့ၤ ကဲနသုလဲၤဘုးကွၢ် ပကတဲမးနီၤ အဆ့ကၤထၢပူၤဒံး. ခဲန့ၣ်ပှၤလဲၤမ့ၢ်ဝဲဖးကျိၣ်မဲာ်န့ၣ်နၤ ပှၤမ့ၢ်လီၤပှၤထံၣ်တနီတမံၤ ပှၤထံၣ်တၢ်မဲာ်တဘ့ၣ်နၤ. ပှၤထံၣ်တၢ်မဲာ်တဘ့ၣ်လီၤန့ၣ်နီၤ တၢ်တဂၤန့ၣ် ကဖီၣ်ဝဲဖးကျိၣ်မဲာ်ကိာ်ဘိန့ၣ်နီၤ ကထုးဝဲတၢ်မဲာ်တဘ့ၣ်န့ၣ်တဲဝဲ. ကထုးဝဲတၢ်မဲာ်တဘ့ၣ်လီၤ ဖးကျိၣ်မဲာ်စုချ့ခီၣ်ချ့ဒီးယ့ၣ်နီၤ ဖိသၣ်ဒိၣ်ထီၣ်သီဒီးဘၣ်ဒူၣ်ဘၣ်ဒ့တဂၤထီၣ်ယ့ၣ်လီၤတဲဝဲ. ဖးကျိၣ်မဲာ်ယါဝဲတၢ်တဂၤန့ၣ် နမဲာ်တကွီၤခါပၢ်ထံးန့ၣ်ပာ်အီၤနၤ လီၤကြၤနၤဧၢ ဆူဒံးနၤဒီးထိးထိးတၢ်. ဝ့ၢ်တကၠိနၤဧၢ, ပှၤလွံၢ်ဂၤယဲၢ်ဂၤန့ၣ် ကနၣ်လၢပှၤထိတကိးနီၤ လီၤဃံလံဒ်န့ၣ်လီၤန့ၣ်နၤ, ဝါ, ထုးဒီးနီၣ်က့တီဝဲဖးကျိမဲာ်တဲဝဲ, တီဝဲဖးကျိမဲာ်န့ၣ် ပိာ်ပာ်ပိာ်ပာ်ပိာ်ပာ်နၤဧၢ, ပှ့ၤဘၣ်တမ့ၢ်ဘၣ်တဲဝဲ, အ့ဟ့, ဆိးမၤလီၢ်ခံရီနၤဧၢ, ပှၤလွံၢ်ဂၤယဲၢ်ဂၤန့ၣ် ဖးကျိမဲာ်န့ၣ် ဖီၣ်လီၤခိၣ်သၣ်ဃံ ဖီၣ်လီၤအစုအခီၣ်နီၤ, ပှၤတီၢ်တဘၣ်နီတမံၤလီၤန့ၣ် အဝဲလူၤကွၢ်ယၢ်ခီယၢ်ခီနၤ, အဝဲန့ၢ်ဝဲဒၣ်လၢပှၤလီၤဃံထိဝဲတဂၤ နီၣ်က့တကုာ်တဲဝဲ, ဖးကျိမဲာ်န့ၣ် ကၠီလီၤ ဖးကျိမဲာ်လဲၤဃီၤဝဲန့ၣ်နၤ, ပှ့ၤတီဝဲဖးကျိမဲာ်တဲဝဲ, တီၢ်ဖှူဝဲဖးကျိမဲာ်န့ၣ် ဖးကျိမဲာ်တဝံၤန့ၣ် တထံၣ်တဂၤ, တထံၣ်တဂၤနၤ ဝ့ၢ်စံၣ်ခွံခွါပာ်ကၢ်သးဖဲန့ၣ်, ခိးလီၤသးတချုးဘၣ်တဲဝဲ, ဖးကျိမဲာ်န့ၣ်လူၤဝဲလၢၤဘၣ်နီၤ, တဲထီၣ်ဝဲကဲ အဝဲတၢတၢတဘျီလီၤနီၤ, နီၢ်တဘျီဒုး သုမၤနီၣ်ဃာ် တုၤန့ၣ်သုခိၣ်သၣ်ဃံဆူၣ်ဝါန့ၣ်နၤ ဖးကျိမဲာ်န့ၣ်ဃါဝဲဒ်န့ၣ်လီၤနၤ, ဝ့ၢ်လၢပှၤတဂၤန့ၣ် ဂဲၤထၢၣ်လီၤစံးလီၤ, ဖးကျိမဲာ်ကိးဝဲကၠီအိၣ်ဝဲဒၣ်ဘူၣ်ဘၣ်အီၤနၤ, က့ၤလီၤစံၣ်ဝဲလၢကစၢ်တဝီန့ၣ်ဝဲ, ပှၤ ဖးကျိမဲာ်ဆိကမိၣ်လၢဒ်လဲၣ်ခီလဲၣ်တဂၤအံၤ, သးအိၣ်လၢကစၢ်တဝီ သးမၤတၢ်ဂ့ၤတၢ်ဝါလီၤနီၤ, သးဟဲလၢကွၢ်ဘူၣ်ကွၢ်ပှဲၤလၢသုတဝီဒီး, မ့ၢ်သုခိးတီၢ်သံမၤညီလၢကျဲဂၤထံးတဘၣ်န့ၣ်နၤ, အဝဲသးတၢ်ဆိကမိၣ်မဲာ်တကမၣ်ဝဲန့ၣ် ဒ်လဲၣ်ခီလဲၣ်မးတဲတဘၣ်အီၤနီၤ, မ့ၢ်တမျၢ်, မ့ၢ်ပှၤအၢပှၤသီနီၤ, သနာ်က့ဒုးထံၣ်ဒုးကွၢ်နီၣ်ကစၢ်ဒုးဘၣ်ယဲနီၤ, ပိာ်ပာ်ဒ်န့ၣ်တဲဝဲ ဖးကျိမဲာ်န့ၣ်နီၤ တမၤတၢ်ထီထီလၢၤဘၣ်နီၤ, ဆိကမိၣ်တၢ်ထီထီတမုာ်လၢၤဘၣ် က့ၤထီၣ်လီၤတဲဝဲ, က့ၤထီၣ်တုၤလၢပကတဲမးအဟံၣ်လီၤန့ၣ်နၤ, ပှၤတကၠိလၢတဝီသးပှၢ်ဟံၣ်န့ၣ်တဲဝဲ, တၢ်သီၣ်မးပုလုပၢ်လၢ် ပုလုပၢ်လၢ်နီၤ, တၢ်သီၣ်ပုလုပၢ်လၢ်လီၤန့ၣ် ပှၤ ဖးကျိမဲာ်န့ၣ်လဲၤဃီၤဝဲတဝီသးပှၢ်ဟံၣ်န့ၣ်, ကွၢ်ထီၣ်ကၠိတၢ်န့ၣ်နၤ ထံၣ်ဝဲလၢပှၤမံနီၤတဂၤတဲဝဲ, ပှၤမံနီၤတဂၤန့ၣ်နီၤ အစုအခီၣ်လီၤဂာ်တၢ်တီၢ်ဘၣ်ဒိဘၣ်ထံးဖးဒၣ်ညါတဲဝဲ, သနာ်က့နၤ ဖးကျိမဲာ်လဲၤထီၣ်ဝဲကယီကယီကယီ ဒီးဖျီတဝီသးပှၢ်, ဒီးသးခွါဖိဂၤဘၣ်မနုၤလီၤ, တဲတဘၣ်ဘၣ် နၤဧၢ နဖိဒိၣ်တဲဝဲ လဲၤကွၢ်ဘူၣ်ကွၢ်ပှဲၤနၤ ဟးက့ၤထီၣ်န့ၣ် ပှၤခိးတီၢ်လၢကျဲန့ၣ်တဲဝဲ, အိၣ်မ့ၢ်ဧါ မ့ၢ်ဝဲ အ့ မ့ၢ်တဝီသးပှၢ်ဘၣ်ဒီးဒုး သးက့ၤထီၣ်န့ၣ် သးတိၢ်နီၣ်လီၤက့ၤတဲဝဲ လူၤတီၢ်ဖိသးန့ၣ်နၤ ဘၣ်ဒုးတဘၣ်နီတမံၤဘၣ်တဲဝဲ, သးဟံးန့ၢ်နီၣ်က့တကုာ် သးတီၢ်ပ့ၤပိာ်မၤဒ်စံၣ်မုာ်လီၤယီတဲဝဲ, အံၤဟ့ၣ်ကမ့ၢ်ဧါဖိဒိၣ်မ့ၢ်, မ့မ့ၢ်ဒ်ဒုးမၤတဘၣ်ဘၣ်နီၤ ခဲမုၢ်ဆ့ၣ်ဒုး ကိးလိာ်သးဒီးတဝီခိၣ်တဝီနၢ်တဂၤခံဂၤ, ပှၤသူၣ်က့သးပှၢ်နီၤ ပကလဲၤစံးတၢ်ဂ့ၢ်တၢ်ကျိၤဒံး တဝီတဖျၢၣ်ဘၣ်တဖျၢၣ်မၤအီၣ်ယၤဒုးကဲထီၣ်ဝဲလဲၣ် နၤတဂၤအံၤ အဝဲဒုးမၤတဘၣ်ဘၣ်နီၤ ခဲမုၢ်ဆ့ၣ်ဒုးကဘၣ်စံးတၢ်ဂ့ၢ်တၢ်ကျိၤလီၤ, ခဲကိးကဲထီၣ်န့ၢ်ပှၤတၢ်သံတၢ်ပှၢ်တညီဘၣ် တညီဘၣ်တညီဘၣ်နၤ, တဝီသးပှၢ်န့ၣ်နီၤ ကွၢ်လီၤက့ၤဝဲဒၣ်တၢ်ဘၣ်ဒိဂၤန့ၣ် ကယီကယီနီၤ စးထီၣ်ဝဲဖိဒိၣ် မ့ၢ်နမၤကမၣ်ဆိအဝဲသ့ၣ်တၢ်တမံၤမံၤဒီး မၤကမၣ်နီတမံၤဝဲလဲၣ် ဖါတံၢ်လဲၤကွၢ်ဘူၣ်ကွၢ်ပှဲၤဟးက့ၤလီၤဒီးတဲဝဲ, ခိးတီၢ်လၢပှၤလၢကျဲလီၤထံးယၤတဘၣ်ဒီးယံၢ်ဘၣ်တဲဝဲ, မ့မ့ၢ်ဒ်န့ၣ်မ့ၢ်လီၤတံၢ်အီၤဒီး ခဲမုၢ်ဆ့ၣ်ဒီးဖါတံၢ်ကလဲၤတၢၣ်ပီၣ်တၢၣ်ပီဒီးဝဲတဝီသူၣ်က့သးပှၢ်န့ၣ်ဝဲ, ဖးကျိမဲာ်န့ၣ်တတဲတၢ်လၢၤဘၣ်နီၤ ကဲန့ၣ်စံၣ်လီၤဝဲကယီကယီလီၤ တဝီသးပှၢ်ကွၢ်လီၤဘျါနီၤ မၤသး အနၢ်ကုအကီၢ်စၢၢ်ထံးနီၤ မၤသးအစုန့ၣ် တၢ်ထီၣ်ဂီၤယံၢ်တဲဝဲ, ဘၣ်ဒုးတဘၣ်နီတမံၤဘၣ် သနာ်က့လီၤဂာ်ဒ်သိးထီၣ်ဂီၤကယီကယီဒ်န့ၣ် ဖးကျိမဲာ်န့ၣ်စံၣ်လီၤက့ၤဝဲလၢဟံၣ်လီၤ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ ခဲန့ၣ်ဖးကျိမဲာ်န့ၣ်နၤ လၢတၢ်ဖံးတၢ်မၤန့ၣ် မၤဝဲသ့ၣ်မုၢ်ဃိဝါလီၤမးနီၤ သနာ်က့န့ၣ်တဲဝဲ မုၢ်ဝါလီၤဒီးတဝီသးပှၢ်န့ၣ် လဲၤလီၤဝဲလၢတဝီ ဘူၣ်ပှဲၤဘၣ်ဝဲတဝီဖျၢၣ်န့ၣ်နီၤ လဲၤတၢၣ်ပီၣ်တၢၣ်ပီဒီးတဝီသူၣ်က့သးပှၢ်လီၤနၤ, ပှၤလၢခိးတီၢ်တၢ်သ့ၣ်တဖၣ်န့ၣ်နီၤ ပှၤဖီၣ်ဝဲကိးဂၤဒဲးလီၤနီၤ တဝီသးပှၢ်စံၣ်ညီၣ်ဝဲကိးဂၤဒဲးလီၤ လၢခံကဘၣ်မၤထီၣ်သးယဲလၢၤဘၣ်မးနီၤ, က့ၤထီၣ်ပှၤကညီဖိကဒဲကဒဲလီၤ ခိးမၤအၢမၤသီသးလၢကျဲအိၣ်ဒုးတန့ၢ်ဘၣ်မးနီၤ, အဝဲနီၣ်တဘျီဒီး မ့ၢ်နသုမ့ၢ်မၤတၢ်ကမၣ်ဒံးဒုး ကဘၣ်ကွၢ်ကျဲၤသုလၢဘၣ်တကၠိၢ်လီၤ. တဝီသးပှၢ်န့ၣ်နီၤ တဲပျံၤတဲဖုးဝဲသ့ၣ်နီၤ ပှၤကညီလၢမၤဒၢၣ်ထိတၢ်တီတၢ်သ့ၣ်တဖၣ်န့ၣ်နီၤ တဝီသးပှၢ် စံၣ်ညီၣ်အဝဲသ့ၣ်နီၤ ကဟ့ၣ်လီၤဝဲသ့ၣ်တၢ်ကမၣ်မတၤဝံၤလီၤဒီး တဝီသးပှၢ်ဖဲပကတဲမးဖးကျိမဲာ်တဝီန့ၣ် ဟးက့ၤထီၣ်လီၤ. ဟးက့ၤထီၣ်လီၤန့ၣ်နီၤ တၢၣ်ပီၣ်တၢၣ်ပီဒီးပှၤဒူဖိတဝီဖိဒီး ဒီးမုၣ်ကနီၤဖိသၣ်ခွါနီၤ လၢခံဒီးတၢ်တကဲထီၣ်သးယါနီတဘျီလၢၤဘၣ်နီၤ တဝီတဖျၢၣ်ဘၣ်တဖျၢၣ်ဒီးအိၣ်ဒီးတၢ်ရၢဒိၣ်မုၢ်လိၤလီၤ. ပှၤသ့ၣ်တဖၣ်န့ၣ်နီၤ အသးဝဲသ့ၣ်တဝီသးပှၢ်ဒီး စံၣ်ညီၣ်ပီတ့နီၤ ဟ့ၣ်ဝဲသ့ၣ်တၢ်ကမၣ်လံ တဘၣ်နီတမံၤလၢၤဘၣ်. ခဲန့ၣ်နၤ တနံၤဘၣ်တနံၤ တသီဘၣ်တသီနီၤ ပှၤဖးကျိမဲာ်တၢ်န့ၣ် လဲၤလီၤယီၤဆၢဝဲသ့ၣ်မုၢ်လီၤတဲဝဲ. လဲၤလီၤယီၤဆၢဝဲသ့ၣ်မုၢ်ဖဲထံကျိနံၤန့ၣ်နီၤ ပှၤဖါတံၢ်ဂၤဘၣ်လၢဘူၣ်သးထီၣ်ဒီးတၢ်ဟးလီၢ်ဒီးတဲဝဲ ဟးဖှံ, အ့ ဖိဒိၣ်ဧၢ, ဝံသးစူၤလီၤဒီး နဟဲကၠီၤသ့ၣ်မုၢ်ဒီးအိၣ်ခိးဆိဖးဆၢနီၤ, အံၤကွၢ်န့ၣ်ဖါတံၢ်သံးတမီဒံး ခဲကိးဒီးပှဲၤမ့ၢ်လီၤလးလီၤဒီး နတလဲၤက့ၤပူတသီဖျၢၣ်အီၤ, ဘၣ်မနုၤဃိလဲၣ်န့ၣ် ပှၤဖါတံၢ်ဒုး ကွၢ်ခိၣ်ကွၢ်ဃၢၤဒုး ပှၤအိၣ်တဝၤအိၣ်နီတဂၤဘၣ်နီၤ, ပှၤအိၣ်ဝဲဖးကျိမဲာ်တဂၤဒီးယ့ၢ်လီၤ. အၢ ယၤဖါတံၢ်တဲဝဲ ဘၣ်လၢသးဟဲလီၤဘၣ်တီၤယၤဒီး သးကိးကွၢ်န့ၢ်နၤယါတဲဝဲ. ဖါတံၢ်ဂၤန့ၣ် ထိလီၤခိၣ်ဖဲပှၢ်ပူၤန့ၣ်နီၤ လဲၤဟးဖှံအံၤလီၤတဲဝဲ တၢ်ဟးလီၢ်တအိၣ်ဒီးယ့ၢ်ပှၤဆၢကတီၢ်ဖဲန့ၣ် ဖးကျိမဲာ်တဆ့ၣ်နီၤဒိဝဲသ့ၣ်တဖၣ်နီၤ ဖါတံၢ်ဂၤန့ၣ် မ့ၢ်ဟၢဖၢတမုာ်အီၤဘၣ် တဲတဘၣ်ဘၣ်တဲဝဲ လဲၤဟးဖှံဒၣ်လီၤမၢ်ဖးအံၤညါနီၤ. တကၠိဟဲလီၤလၢပှၤသးပှၢ်သၢဂၤနီၤ ဟဲလီၤလၢပှၤသးပှၢ်သၢဂၤန့ၣ်နီၤ ပှၤမၤသးမူၤထီၣ်ဖိရ့ဖိရ့နၤတဲဝဲ, မူၤနုမူၤတဒိၣ်ဘၣ်နၤ, ဟဲလီၤဝဲဘူးထီၣ်ဘူးထီၣ်ဘူးထီၣ် ဟၢဒိၣ်မုၢ်, မၤကၠွ့တကိးဟဲဒိၣ်မုၢ်, ပှၢ်ကၠိဖးကျိမဲာ်န့ၣ် ကွၢ်ထီၣ်ဧၢ ဒီးဘၣ်လီၤဖါတံၢ်တဲဝဲ, အီ ဒီးဖျီၣ်ဒၣ်အံၤကျိမဲာ်, နဟဲဒိလၢပှၤသ့လီၤဒၣ်အံၤ ဒိလဲၤအီၣ်သ့ဃီနၤ, ဒိလဲၤအီၣ်သ့မ့ၢ်ဘၣ်နၤဖါတံၢ် သနာ်က့အကစၢ်လဲၤဟးဖှံဒီးဟးက့ၤတဘၣ် မၢသးကွၢ်န့ၢ်အီၤတဲဝဲ, သးကမၤဒ်ဖဲခိၣ်ထံလီၤတကိးန့ၣ်တဲဝဲ, အပှၤ သမ့ၢ်သးတၢ်ဝဲနၤဖါတံၢ်တဲဝဲ ခိးကွၢ်လၢကစၢ်မ့ၢ်ဟဲက့ၤမးသု, သ့ဝဲလဲၣ် သ့ဝဲလဲၣ် ဟဲကၠီ ဟဲကၠီ, အလၤဖါတံၢ်ဧၢ အဝဲတမ့ၢ်ယတၢ်ဘၣ်ဒီး သနာ်က့ခိးကွၢ်တထံၣ်ခံထံၣ်န့ၣ် ကစၢ်ဟးက့ၤလီၤ, အလၤနပ့ၤပိာ်ဘၣ်နၤနၤ ဖိသၣ်ဒိၣ်ပျီၢ်ခံဒီး နၤတဂၤနပ့ၤပိာ်ယါလဲၣ် ဟဲကၠီ, ပှၤဝဲဖီဝဲသ့ခိၣ်ထံတကိးန့ၣ်နၤ ဘ့ၣ်ဝဲဒ်န့ၣ် ပှၤဖျိးယဲတတဝးအိၣ်တ့ၢ်တဝးတဲဝဲ, ဟ့ လဲၤဘျၢနထံ လဲၤဒၢဖျ့ဒိၣ်ဖု ပကယီလီၤအံၤ ခိၣ်ထံလီၤကယဲယဲ ပှၤနၢမူနၢဃ့ၢ်လီၤနၤ, ဖးကျိမဲာ်န့ၣ်တဲထီၣ်ဝဲဖါတံၢ်ဧၢ ဒီးတၢ်မၤဝဲနမၤယဲန့ၣ်ဘၣ် ဒီးတမ့ၢ်သးတၢ်ဘၣ် မ့မ့ၢ်သးတၢ်န့ၣ်တဘၣ်နီတမံၤဘၣ်, အဝဲအံၤဒီးပှၤတၢ်အဲၣ်ဒီး ပှၤကစၢ်ကဟးက့ၤလီၤတကၠိနီၤ သုအိၣ်ခိးဘၣ်တချုးဘၣ် သုမၤအီၣ်သးယဲ, နီၢ်ကီၢ်န့ၣ်တကြၢးဘၣ်ဖါတံၢ်တဂ့ၤဘၣ်မးနီၤ, ဖိသၣ်ဒီးယယါပျိဒ်နၤ အဝဲထုးထီၣ်သ့ၣ်မုၢ်ခံတခံတဲဝဲ, အဝဲယါဝဲဒၣ်ပကတဲမးနီၤ, ဖးကျိမဲာ်ပျိန့ၣ် ပာ်ကျါဝံၤတၢ်ဆါဘၣ်အီၤန့ၣ် အဝဲကဲထီၣ်မၤရီအံၤလီၤ ဘၣ်တဘၣ်နီတမံၤဘၣ်န့ၣ်, ဖးကျိမဲာ်တဲဝဲဖါတံၢ် သုသူၣ်ကံၢ်သးပှၢ်န့ၣ် သုတၢ်အါတူၢ်အါနၢ်ဒီးတၢ်ပာ်လံာ်ပာ်ကဲတအိၣ်လဲၣ်နၤ, ပှၤလီၢ်ဝဲခံဂၤ နၢ်ဟူဝဲလီၤကနၣ်ဝဲတမုာ်ဘၣ်တဲဝဲ ဂဲၤထီၣ်ဖျိးထိဖှိၣ်ဝဲဖးကျိမဲာ်တဲဝဲ, ထိဖှိၣ်ဝဲဖးကျိမဲာ်န့ၣ်နၤ ဖးကျိမဲာ်ဒၣ်ပှၤကညီတၢ်လ့ၤဝဲ ထိးမံၤမဲဝဲန့ၣ် တၢ်ပံတၢ်ကျၢၤထိးမံၤမဲပ့ၤစံးစံးလီၤတဲဝဲ, ထိလံနၤဧၢ ဖးကျိမဲာ်ယါပီးပာ်ပီးပာ်ပီးပာ် အ့ၣ်ဟ့ၣ်ဖါတံၢ်သ့ၣ်တဖၣ်ကနၣ်ဝဲထံၣ်ယၤတဘၣ်လဲၣ် သၢဂၤတဂၤထိတနၢၤဒံးဘၣ်တဂၤအံၤ နၤထိယၤထိနၤထိယၤထိတဖျၢၣ်နၤ ဖးကျိမဲာ်ယါဝဲလီၤဝဲတဒုတဒုတဒုနၤဧၢ နၤဒ့ခံသွံၣ်လီၤအိၣ်တနီၤ ခၣ်မဲလီၤစုအိၣ်တနီၤတဲဝဲ, လီၢ်ဝဲဂၤန့ၣ် ခၣ်တဲာ်ဝဲပြးန့ၣ် သွံၣ်လီၤမးရဲၣ်ရဲၣ်ရဲၣ်နၤ သုကမၤဒ်အံၤ, အ့ မၤလီၤဝါဖိဒိၣ် ဝံသးစူၤ ဝံသးစူၤနီၤ, အ့ နၤတဂၤကလီၤကီလဲၣ်နၤ အိၣ်ဝဲတဝီပူၤဒီး နတၢ်သံတၢ်ဘၣ်နီၤ, နတၢ်ပံတၢ်ကျၢၤ နတၢ်ဂ့ၤတၢ်ဝါဒီး အိၣ်ဖဲလဲၣ်ဖိဒိၣ်, အ့ ဝံသးစူၤလီၤ ဝံသးစူၤလီၤ တကၠိၢ်လီၤဒီး ပှၤဒိသံးကစၢ်န့ၣ် ဟဲက့ၤတုၤလီၤ အ့ဟ့ဒီးဖျီၣ်ဖိဒိၣ်တဲဝဲ, တဲဘၣ်ဝဲဖါတံၢ် ဟဲဃ့အီၣ်သံးဒီး မၢအိၣ်ခိးနၤ အိၣ်ခိးနၤတချုးနီၤ, ထုးဆ့ဆိဝဲသ့ဒ်လီၤဆံလၢာ်ကၠီအံၤ တၢ်တူၢ်အနၢ်တပာ်လံာ်ပာ်ကဲလိာ်သးနီတစဲးဒီး, ယတဲအီၤလံ တမ့ၢ်တၢ်ဘၣ်, သနာ်က့ခိးလၢအကစၢ်ဟးက့ၤလံ အကစၢ်ဟ့ၣ်လီၤအီၣ်ဒၣ်ဝဲနသုလီၤ, အိၣ်ခိးတၢ်ချုးဘၣ် ဆဲးဒူဆဲးဟ့သး နဘၣ်မၤယဲလီၤဖါတံၢ်တဲဝဲ, အ့ ဟိ ဒိၣ်ဖုဧၢ သုမ့ၢ်ဘူၣ်သးအီသံးအီယတဘၣ်နီတမံၤဘၣ်, အ့ ဖိဒိၣ်ဖျီၣ်ဒၣ်အံၤ အ့ နဘၣ်မံၤမံၤယၤ ဘၣ်နီတမံၤဘၣ်ဖါတံၢ်တဲဝဲ, ကဲ မ့မ့ၢ်ဒ်ဒုးသးကက့ၤလီၤ အိၣ်ခိးကိးဖါတံၢ်က့ၤနၤသ့ၣ်မုၢ်ပှ့ၤတဲဝဲ ခဲန့ၣ်ဖါတံၢ်လီၤန့ၣ် ဟ့ၣ်လီၤဝဲဒၣ် ပကတဲမးနီၤ ဖးကျိမဲာ်သ့ၣ်မုၢ်ပှ့ၤလီၤန့ၣ် တဲဝဲ ဖးကျိမဲာ်န့ၣ်ဟးက့ၤလီၤ, ဖးကျိမဲာ်ဟးက့ၤတလၢလီၢ်ခံလီၤန့ၣ်နီၤ ဖါတံၢ်သၢဂၤန့ၣ်နၤ ကွၢ်သးယၢ်ခီ ယၢ်ခီ ယၢ်ခီနၤ, အလၤတမ့ၢ်ဘၣ် တၢ်လၢဖိဒိၣ်ခွါဖးကျိမဲာ်ဂၤဒ်လဲၣ်ခီလဲၣ် ပှၤအိၣ်ဒီးကသံၣ်ဖံကသံၣ်ကျၢၤဒီး ထံၣ်ယၤတဘၣ်လဲၣ်နၤ, ဆူၣ်ဒီးဆူၣ်ယဲ ဖိသၣ်တဂၤဒိၣ်ထီၣ်သီဒီး သနာ်က့ပသးပှၢ်ဘၣ်ဒုဘၣ်ဒ့သၢဂၤမၤတနၢၤနၤ, ပှၤဝဲအံၤ ကအိၣ်ဒီးတၢ်သံတၢ်ဘၣ်လီၤတူၢ်လီၤဆီတမံၤမံၤဒီး သံးကစၢ်န့ၣ်တဲထီၣ်ဝဲ ဒိၣ်ဖုနီၤ လၢခံဒီးမၤထီၣ်သးကဲတဂ့ၤနီၤ, တၢ်လၢပကတဲမးနီၤ ဖးကျိမဲာ်တဂၤအံၤ တၢ်ထံတၢ်တီတၢ်ဂ့ၤတၢ်ဝါကစၢ်ကွၢ်အီၤတဲဘၣ်ဝဲ, ဖိသၣ်ဝဲအိၣ်ဒၣ်နၢ်လိၤလိၤလီၤဒီး တမၤဆိပှၤညီဘၣ် အိၣ်တဘျီလဲၤလီၤကွၢ်ဘူၣ်ကွၢ်ပှဲၤန့ၣ် ဟးက့ၤထီၣ်န့ၣ် တဲပၠးဝဲပှၤတီၢ်ဖိအီၤဃုဂၤနွံဂၤယါတဘၣ်နီတမံၤဘၣ်ဖိသၣ်ဝဲ, ဖါတံၢ်သၢဂၤန့ၣ်နီၤ မၤသးပျံၤဘၣ်ဝဲဖးကျိမဲာ်ကယီကယီလံနီၤ စုကၠီစုကၠီဝဲဖးကျိမဲာ်တဲဝဲ ဖးကျိမဲာ်တမၤဝဲဒ်န့ၣ်လီၤ, တနံၤဘၣ်တနံၤတသီဘၣ်တသီလၢခံပှၤအီသံးသၢဂၤန့ၣ် မ့ၢ်တိလိာ်သးဖဲသံးစဲးဒီးဖးကျိမဲာ်န့ၣ် တဲဒၣ်ဒီးဖးကျိမဲာ်မုာ်မးတဲဝဲ, ပာ်လံာ်ပာ်ကဲဝဲနီၤ ပှၤမၤသးဆဲးဒူဆဲးဟ့သးတဘူၣ်လၢၤဘၣ်တဲဝဲ, မ့ၢ်ထံၣ်ဒီးဖးကျိမဲာ်န့ၣ် တဲဒၣ်ဒီး မဲာ်နံၤနါဆၢလီၤတဲဝဲ ယံာ်ထီၣ်ယံာ်ထီၣ်ယံာ်လီၤနၤ ပှၤဖးကျိမဲာ်န့ၣ်နီၤ အိၣ်ဖဲတဝီပူၤန့ၣ်နၤ ပှၤကညီလၢတပိာ်ကျိပိာ်ကျဲဘၣ်နီၤ ပှၤကညီလၢပကတဲဘၣ်မုာ်မုာ်သ့ၣ်တဖၣ်န့ၣ် ဖးကျိမဲာ်စံးပျီတဲဝဲ, ဖးကျိမဲာ်ထိခံဂၤတဂၤသၢဂၤတဂၤထိနၤတဲဝဲ, ယံာ်ထီၣ်ယံာ်လီၤန့ၣ် ဟူလၢပကတဲဘၣ်နီၤ တဝီသးပှၢ်အနၢ်ကုပူၤတဲဝဲ တဝီသးပှၢ်လၢ လၤခီတပၤဟီမးနီၤ ပူၤကွံာ်လၢညါနီၤ ဖိဒိၣ်ခွါတဂၤ ပှၤတီၢ်ဖိအီၤလွံၢ်ဂၤယဲၢ်ဂၤန့ၣ်နီၤ, နာ်က့န့ၣ်ခဲအံၤန့ၣ် ပှၤအိၣ်ဖဲတဝီဖျၢၣ်ပူၤဒုးမုၢ်နီၢ်တဂၤလီၤယံၤ, ပှၤမ့ၢ်အိၣ်ဒီးတၢ်သ့တၢ်ဘၣ်တမံၤမံၤဧါဒီး တဝီသးပှၢ်န့ၣ် တဲထီၣ်ဝဲဒ်န့ၣ်, ကလဲၤထီၣ်ဟးကွၢ်တဘျီဝဲနီၤ, အကစီၣ်န့ၣ်နၢ်ဟူယံာ်ထီၣ်ယံာ်ထီၣ်လံဖးကျိမဲာ်တဲဝဲ ခဲနုာ်လီၤန့ၣ်နီၤ တဝီသးပှၢ်တၢ်န့ၣ်န့ၣ် ကိးထီၣ်သးဒီးပှၤဒူဖိတဝီနီၤ ဒိၣ်ဖုပှၢ်ဒိၣ်မုၣ်ပှၢ်တဂၤခံဂၤဒီးယံၤတဲဝဲ, ဟဲထီၣ်ဟးဝဲလၢဖးကျိမဲာ်တဝီသးပှၢ်အိၣ်လီၤန့ၣ် အဲၣ်ဒိးထံၣ်ဝဲဖးကျိမဲာ်တဲဝဲ, အဲၣ်ဒိးထံၣ်ဝဲဖးကျိမဲာ်လီၤန့ၣ်နီၤ ခဲနုာ်လီၤဒီး ဖးကျိမဲာ်န့ၣ် တဝီသးပှၢ်မ့ၢ်ပှၤလဲၤကိးဒီးကစၢ်ဟဲဒီးယံၤလီၤနီၤ ခဲန့ၣ်တဝီသးပှၢ်န့ၣ်နီၤ ကွၢ်ဃီၤဝဲဖးကျိမဲာ်ကယီကယီကယီနီၤ တဝီသးပှၢ်လၢတဝီဆဲးလၤလီၤန့ၣ်, တမ့ၢ်ဘၣ် နၤဖိဒိၣ်တဲဝဲ အဝဲဒီးမၤတဘၣ်နီၤ ဖါတံၢ်တဲနၤတဂၤဒုး ကွၢ်နၤဒုးလီၤဂာ်လီၤတူၢ်လီၤဆီရၤမးနၤ, နတၢ်မ့ၢ်တၢ်သ့တၢ်ဘၣ်လီၤတူၢ်လီၤဆီအိၣ်မံၤဧါဒီး သနာ်က့ဒီးတဲလံတဲလီပှၤသးပှၢ်တဂ့ၤမးနီၤ မ့ၢ်အိၣ်နၤတဲလၢအိၣ်နၤ, ပှၤနၢ်ဟူနၤအံၤ နဂ့ၢ်နကျိၤန့ၣ် ပှၤအါတက့ၢ်နပံနကျၢၤမး ဖိဒိၣ်, သနာ်က့ဒီး နကထိအီၣ်ညီပှဲၤထိဒံးဧါ ဖါတံၢ်ကမိၢ်ညီနၤဒ်နၤ, ထိဒုထိဘၣ်နၤဖါတံၢ်, သနာ်က့န့ၣ်နၤ သးဒုးသးတၢ်ပံတၢ်ကျၢၤဒုး စးထီၣ်ဖဲသးထံၣ်နတၢ်မဲတဘ့ၣ်အံၤ တဲပျးဝဲ ခဲန့ၣ်တဝီသးပှၢ်န့ၣ် ကနၣ်လၢယၢ်ခီယၢ်ခီလီၤန့ၣ် အ့ဟ့ နတၢ်မဲအိၣ်တဘ့ၣ်ဧါဒီးဖိဒိၣ်, သးတၢ်မဲအိၣ်တဘ့ၣ်တဲဝဲ, မ့မ့ၢ်ဒ်န့ၣ် ဖဲလဲၣ်နတၢ်မဲတဘ့ၣ်န့ၣ်နၤ ဖိဒိၣ်ဖါတံၢ်ကွၢ်ကွၢ်တဘျီမူနၤ, ခဲန့ၣ်လီၤန့ၣ်နီၤ တၢ်လၢဖးကျိၣ်မဲာ်န့ၣ် တလံၣ်အီၣ်တလီတၢ်ဘၣ်နီၤ အိၣ်ယိယိဘျၢဘျၢမၤယိယိလီၤတဲဝဲ, ထုးထီၣ်ဝဲဒၣ်ထိးမံၤတဘ့ၣ်န့ၣ်ဃဲ ထိးမံၤမဲတဘ့ၣ်တဲဝဲ, တဲဝဲအၢဖါတံၢ်တဲဝဲ သနာ်က့တၢ်မဲတဘ့ၣ်အံၤနၤ, တဝီသးပှၢ်ခံဂၤလၢနီၤ တုၤဒီးထံၣ်ထီၣ်ဝဲတၢ်မဲတဘ့ၣ်န့ၣ် အ့ၣ် ဖိဒိၣ်နတၢ်မဲတဘ့ၣ်ဘျီဒီးထိးမံၤမဲပ့ၤဧါဒီး တၢ်လၢထိးမံၤမဲပ့ၤအံၤနီၤ ပှၤမ့ၢ်လ့ၤဘၣ်ဝဲတဂၤဂၤန့ၣ် အဝဲကိးကွဲၢ်ဒီသဒၢပှၤညီက့ၤ ဘၣ်ဃးလၢတၢ်ပံတၢ်ကျၢၤ, ဘၣ်ဃးလၢခးတပိၢ်ဂၤသ့ၣ်သ့ယ့ၢ်လီၤ ဖိဒိၣ်တဲဝဲ, တၢ်မဲတဘ့ၣ်န့ၣ်မ့ၢ်လဲၤန့ၢ်ဖဲလဲၣ်နၤ ဖိဒိၣ်တဲဝဲ, ခဲန့ၣ်ဖးကျိၣ်မဲာ်န့ၣ် တဲပျးဝဲဘၣ်ဃးလၢတၢ်မဲတဘ့ၣ်အဂ့ၢ်အကျိၤနီၤ စးထီၣ်လၢလဲၤကျီသ့ၣ်မုၢ်ထံၣ်ဝဲန့ၣ်တဲဝဲ, တဲပျးဝဲတတီၤဘၣ်တတီၤတဆီဘၣ်တဆီနီၤ တုၤလၢကတၢၢ်ကတၢၢ်လီၤနၤ တဝီသးပှၢ်တဲထီၣ်ကဲဖိဒိၣ် မ့မ့ၢ်ဒ်ဒီးထံးတၢ်ဝဲဒီးနၤလီၤနီၤ အဝဲဒီးမၤတဘၣ်ဘၣ်, သနာ်က့ကဘၣ်မ့ၢ်တၢ်မဲတဘ့ၣ်လီၤ ဒီသဒၢနၤနီၤ ဘၣ်ဃးလၢတၢ်ပံတၢ်ကျၢၤန့ၣ်, ခံမံၤတမံၤလီၤန့ၣ်နီၤ ဘၣ်ဃးလၢတၢ်မဲတဘ့ၣ်ဒီး က့ၤသံကွၢ်ကွၢ်ဖုသးပှၢ်တဂၤအံၤနီၤ မ့ၢ်ကသ့ၣ်ညါဝဲအဂ့ၢ်ကျိၤယၤဒီးတဲတဘၣ်ဘၣ်. တၢ်လၢဖုသးပှၢ်တဂၤန့ၣ်နီၤ အိၣ်အပူၤကွံာ်လၢညါန့ၣ်နီၤ တၢ်လီၢ်တၢ်ကျဲဒီးဒူသဝီတအိၣ်ဒံးဘၣ်တဲဝဲ, တဝီဖဲတသူအိၣ်တဝီဖျၢၣ်အံၤဘၣ်န့ၣ် တဝီတအိၣ်ဒံးဘၣ်နီၤ အိၣ်ဝဲဖဲပတဝီဖျၢၣ်န့ၣ်ဒံးလီၤ. နာ်က့သ့ၣ်န့ၣ် ဖုသးပှၢ်တဂၤနီၤ ဘၣ်တၢ်ကိးမံၤလၢမိၤဆိဖါဆီမံၤ ဖုဆီမံၤတဲဝဲ, တၢ်လၢမိၤဆိဖုဆီမံၤန့ၣ်နီၤ တၢ်သ့တၢ်ဘၣ်န့ၣ်အိၣ်ယံၤနီၤ, သနာ်က့န့ၣ် ပှၤန့ၣ် ပှၤဘၣ်ဃးလၢဃုအီၣ်ဃုအီတၢ်ဒီး မိၤဆိဖးဒိၣ်တဂၤလီၤက့ၤ ဖိဒိၣ်တဲဝဲ မ့မ့ၢ်တၢ်ခဲအံၤဒုးကျၢၤလိာ်သးဒံးယၤဘၣ် ဖါတံၢ်သနာ်က့ဒီးမၤတဘၣ်ဘၣ်နီၤ တၢ်ထံၣ်န့ၣ်ဒီးကဲထီၣ်ပတၢ်ဒီးကဲထီၣ်ဝဲပတၢ်န့ၣ်တဲဝဲ, မ့မ့ၢ်ဒ်န့ၣ်ဒုးအဂုၤအဂၤဒုးတအိၣ်နီတမံၤဘၣ် ဖိဒိၣ်နီၤ တံၤဒီးအဲၣ်ဒိးသ့ၣ်ညါလီၤလီၤနီၤ, သနာ်က့ကွၢ်နၤလီၤတူၢ်လီၤဆီရၤမးတဲဝဲ. ခဲန့ၣ်ဘျီန့ၣ်နီၤ တဝီသးပှၢ်န့ၣ် ကနၣ်တပာ်ဝဲလီၤနၤ ပှၤတကၠိဖးကျိၣ်မဲာ်ကနၣ်ဝဲလၢဟံၣ်လၢဃီဒီးဘၣ်က့ၤဖီတံၢ်အီၣ်တၢ်ဖံးတၢ်မၤအိၣ်ထီၣ်က့ၤ တဲထီၣ်ဝဲတဝီသးပှၢ်ခံခီယၢ်ပၤန့ၣ်နီၤ ကဲဖါတံၢ်ဧၢ မ့မ့ၢ်ဒ်န့ၣ်ဒီးသးက့ၤဆိလီၤနီၤ, သးပၢ်ဒီးသူၣ်က့သးပှၢ်ထီၣ်လံနီၤ မဲာ်သၣ်ချံဒီးကဒၢထီၣ်ကယီယီလံ, သနာ်က့ဒီးခးဘၣ်ထီၣ်လံနီၤ မုၢ်မဲာ်လါမဲာ်လၢသးကဘၣ်ဖီတံၢ်အီၣ်တဝဲ ဖိဒိၣ် မ့မ့ၢ်ဒ်ဒီးတၢ်ဘျုးတၢ်ဖှိၣ်လီၤနီၤ ဖါတံၢ်ဒုးသံကွၢ်သံဒိးတၢ်ဃၣ်ဃၢၤဒုးအိၣ်နီတမံၤဘၣ်တဲဝဲ. တဝီသးပှၢ်ခံခီယၢ်ပၤန့ၣ်နီၤ ခဲန့ၣ်တဲတကိးထွဲက့ၤဒၣ်လီၤနီၤ, မ့မ့ၢ်လၢဖးကျိၣ်မဲာ်ဒီးစံၣ်လီၤဒီးက့ၤလၢကစၢ်ဟံၣ်ကစၢ်ဃီလီၤတဲဝဲ. ခဲန့ၣ်တဝီသးပှၢ်န့ၣ် တယံာ်တမီၢ်လီၤက့ၤလီၤက့ၤလၢကစၢ်တဝီလီၤမးနီၤ က့ၤလီၤလၢကစၢ်တဝီန့ၣ်နီၤ လဲၤအိၣ်တကိးဝဲမိၤဆိဖးဒိၣ်ဖုဆီမံၤတဲဝဲ. တၢ်လၢမိၤဆိဖးဒိၣ်ဖုဆီမံၤန့ၣ်နီၤ မ့ၢ်ဘၣ်တဲသးပှၢ်ဖးဒိၣ်လံနီၤ တကဲလၢမိၤဆိလီၤဘၣ်တဲဝဲ. သနာ်က့အကျိလၢခးဝဲ ခးအီၣ်တၢ်န့ၣ်အိၣ်လီၤတဲဝဲ. သနာ်က့သးပှၢ်ဒ်သိးဟးဒုးဟးကဲန့ၣ်မး သနာ်က့ဒီးကအိၣ်လၢ 80 ဘျဲၣ်ဘျဲၣ်ထဲန့ၣ်နီၤ. ပှၤကညီညါလၢခံလၢပျၢၤန့ၣ်နီၤ သးသမူထီမးဒ်ယၤ 80 80 ဘျဲၣ်န့ၣ် ဆးလံကံဒံးလီၤ ဘၣ်ဒံးဘၣ်ဒါဖိတဲဝဲ. တဝီသးပှၢ်န့ၣ် က့ၤတုၤဝဲဟံၣ်လီၤန့ၣ်တဲဝဲ တက့ၤဘျီဃီလၢဟံၣ်ဘၣ်နီၤ က့ၤဘျီဃီလၢအဝဲမိၤဆိဖုဆီမံၤဟံၣ်တဲဝဲ. ဖုဆီမံၤန့ၣ် တိၢ်အီၣ်ဝဲသဲးသၣ်လၢဆၢအူန့ၣ် တီၤကျီတီၤကျီနီၤ ဖိလံၤအါထီၣ်ယံၤနၤ မ့ၢ်ဖီအီၣ်တံၢ်အီၣ်နၤ မ့ၢ်လဲၤလၢသံၣ်လဲၤလၢဃုာ်ဟးက့ၤနၤ ပှၤမၤသးမုၢ်ဘၣ်ထီၣ်ဒ်န့ၣ်တဲဝဲ. တဝီသးပှၢ်လဲၤဝဲဘူးထီၣ်ဘူးထီၣ် ဧၢဖု ဧၢဖါတံၢ် ဧၢဖု ဧၢ ဒီးလီၤ တိၢ်အီၣ်သဲးသၣ်ဟီနၤ တိၢ်အီၣ်သဲးသၣ် မုၢ်ဖုလံၤ တဝီသးပှၢ်ဘၣ်မံၤမံၤအါဒီး နတၢ်အံၤ မ့ၢ်တၢ်လိၣ်တၢ်လဲၤမတၤတအိၣ်လဲၣ် နတၢ်အံၤ တဟဲအိၣ်တကိးကဖါတံၢ်နီတဘျီနၤ. အပှၤတမ့ၢ်ဘၣ်နၤ ဖါတံၢ်တဲဝဲ သနာ်က့အဲၣ်ဒိးတဲနၤတၢ်တမံၤနီၤ လီၤတူၢ်လီၤဆီဘၣ်သးရၤမးနၤ. တဲပျးဝဲတဘျီဖိယၤ လီၤတူၢ်လီၤဆီမတၤလဲၣ်နီၤ. တဝီသးပှၢ်န့ၣ် စ့ပျးဝဲဘၣ်ဃးလၢ ဖးကျိၣ်မဲာ်ထံၣ်န့ၢ်ဝဲထိးမံၤမဲတဘ့ၣ်န့ၣ်နီၤ တတီၤဘၣ်တတီၤ တဆီဘၣ်တဆီတုၤလၢကတၢၢ်ကတၢၢ်လီၤနၤ. ခဲန့ၣ်ဖုဆီမံၤန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီ ဆိကမိၣ်တၢ်န့ၣ် လဲၤတဘိးဘၣ်တဲဝဲဖုဆီမံၤတဂၤန့ၣ်. သနာ်က့ဒုးသးမ့ၢ်တဲပျးဝဲအဂ့ၢ်အကျိၤဒုးထီမး တဝီသးပှၢ်ထီမး နာ်က့ဒီးသးကလဲၤအိၣ်တကိးကီတဘျီဖိနီၤ. မ့မ့ၢ်ဒ်သိး ဖုလံၤတဂၤန့ၣ် ထံၣ်န့ၢ်ဝဲတၢ်မဲတဘ့ၣ် ကဘၣ်မ့ၢ်အိၣ်ဒီးပျီမုၢ်လါတဘ့ၣ်န့ၣ် မ့ၢ်လီၤတံၢ်န့ၣ် အဝဲဒုးထိးမံၤမဲတဘ့ၣ်ဒီးပူၤကွံာ်လၢညါဒုးဘၣ်ဆဲးဒီးသးတဝံတဝးဒီးယံၤ. သနာ်က့တမ့ၢ်လၢပကတဲမးနီၤ တထံးတၢ်ဒီးသးဝးဟီဒီးတဲတဘၣ်ဒီးယံၤဘၣ်. အဝဲဒုး ကဘၣ်လဲၤကွၢ်ကွၢ်ဒီးသံကွၢ်သံဒိးတဘျီဖိ သနာ်က့လဲၤထီၣ်အိၣ်တကိးဝဲတဘျီဖိနီၤ ဖုဆီမံၤန့ၣ်တဲထီၣ်ဝဲဒ်န့ၣ်တဲဝဲ. ဖုဆီမံၤန့ၣ်တဲထီၣ်ဝဲဒ်န့ၣ်လီၤန့ၣ်နီၤ တဝီသးပှၢ်န့ၣ်နၤ ဆိကမိၣ်ဒၣ်အၢဖု မ့မ့ၢ်ဒ်န့ၣ်ဒုးခဲမုၢ်ဆ့ၣ်ဟးနကလဲၤ. သနာ်က့ဘၣ်လဲၤခဲမုၢ်ဆ့ၣ်လီၤဖုလံၤ ဘၣ်မနုၤဃိလဲၣ်တၢ်အံၤဒီး မုၢ်ဘၣ်လါဘၣ်လီၤလံနီၤ. သနာ်က့လဲၤတၢ်ဒုးထံၣ်ပူၤနၢကျဲလၢၤဘၣ် ခဲမုၢ်ဆ့ၣ်နီၤ. အီၣ်မ့ၤအီထံဝံၤလီၤဒီး ပကလဲၤထီၣ်လီၤတဝီဖဲ ဖုလံၤထံၣ်န့ၢ်ဝဲထိးမံၤမဲတဘ့ၣ်န့ၣ် တဂၤအိၣ်န့ၣ်တဲဝဲ. တ့လိာ်သးဒီးတဝီသးပှၢ်ဘၣ်နၢ်ဘၣ်နၢ်လီၤန့ၣ်နီၤ တဝီသးပှၢ်န့ၣ်နၤ ထိလီၤခိၣ်က့ၤလၢဟံၣ်လီၤတဲဝဲ လဲၤပူၤကွံာ်သးတနၤနီၤ. တုၤလၢမုၢ်ဝါဖုဆီမံၤန့ၣ် အီၣ်မ့ၤအီထံမတၤဝံၤဘျီဒီး ကိးလိာ်သးတဝီသးပှၢ်ဒီးပှၤဒူဖိတဂၤခံဂၤဒီးယ့ၣ်တဲဝဲ လဲၤဝံဒီးထၢၣ်ဖျၢၣ် ဖုဆီမံၤနီၤ ထၢၣ်ဖျၢၣ်ဒုးမ့ၢ်မတၤဒုးလဲၤတဲတဘၣ်ဘၣ် မၤသးကဖိထီၣ်ကယီယီယ့ၣ်တဲဝဲဖုဆီမံၤန့ၣ် ထိလီၤခိၣ်လၢတဝီခိၣ်ထီၣ်န့ၣ်ဖျိးလီၤ တဲဝဲလဲၤလဲၤလဲၤနၤ ပှၤတချုးမုၢ်ထူၣ်အဒီးတုၤလီၤယ့ၣ်လီၤနီၤ လဲၤသံကွၢ်သံဒိးဝဲ ပကတဲမးနီၤ တဝီသးပှၢ်မတၤလီၤ ကလဲၤအိၣ်တကိးဝဲဒၣ် ပကတဲမးဖိဒိၣ်တၢ်လံၤခွါဖးကျိၣ်မဲာ်တဲဝဲ လဲၤဃီၤလီၤဒီးဘၣ်လၢဖးကျိၣ်မဲာ်န့ၣ်နီၤ ဒီးပၢ်ခံဂၤအီၣ်မ့ၤအီထံဝံၤဆ့နီၤ တဲတကိးဒၣ်နီၤ ဘၣ်ဃးလၢကလဲၤထီၣ်ကျီဝဲသ့ၣ်မုၢ်တၢ်ဂ့ၢ်တၢ်ကျိၤလီၤတဲဝဲ ခဲလီၤဒၣ် ဖးကျိၣ်မဲာ်န့ၣ် ကွၢ်ဃီၤကၠိဒၣ်လၢ ကျဲဟဲဝဲဒၣ်လၢတဝီသးပှၢ်ဟံၣ်တကပၤအီၤန့ၣ်နီၤ ဟဲထီၣ်ဝဲဖုသးပှၢ်တဂၤဒီး တဝီသးပှၢ်လၢမဟါတိၢ်နီၣ်သးန့ၣ်တဲဝဲ တဝီသးပှၢ်လၢတဝီလၢ်ခီ ဒီးပှၤတမှံၤတဂၤခံဂၤဒီးယ့ၣ်တဲဝဲ ဟဲဝဲဘူးထီၣ်ဘူးထီၣ်ဘူးထီၣ်န့ၣ် ခဲန့ၣ်ဖုဆီမံၤန့ၣ် တဲထီၣ်အဟံၣ်ဖျၢၣ်ယၤ အဟံၣ်ဖျၢၣ်လီၤ ကဲဖိဒိၣ် အဝဲဒီးမၤတဘၣ်ဘၣ်နီၤ ဖုသးပှၢ်အဲၣ်ဒိးဟဲတဲသကိးနၤစဲးဖိဝဲဘၣ်ကသ့ဧါဒီး သ့လီၤသ့လီၤဖု အီၣ်မ့ၤအီထံဝံၤလၢအံၤ ဟဲထီၣ်ဟဲထီၣ် ဟဲထီၣ်အီထံအီနိလၢဟံၣ်ပူၤအံၤဖုတဲဝဲ ဖုသးပှၢ်လဲၤထီၣ်ဝဲကိညီ ကိညီကိညီနီၤ ဆ့ၣ်နီၤဝဲဃဲနၤ ပှၤမၤသးကၠီဒီးဘီနီၣ်ထိးဒီးပျိၢ်တကူးထီၣ်ယ့ၢ်လံတဲဝဲ ဆ့ၣ်နီၤဝဲဃဲနီၤ ဖုလံၤ အဝဲဖုအဲၣ်ကိးနၤဒုးတမ့ၢ်တၢ်ဂၤဘၣ်နီၤ ကဲဖိဒိၣ်တၢ်တဂၤန့ၣ်ဖိခွါ သးဖိခွါမုၢ်ဖါတံၢ်တဲဝဲ သနာ်က့ဒီးမၤတဘၣ်ဘၣ်နီၤ ဒီးသးနၢ်ဟူလၢနထိးမံၤ နထံၣ်န့ၢ်ထိးမံၤမဲတဘ့ၣ်ဧါဒီးဖုလံၤ သးထံၣ်မ့ၢ်မ့ၢ်ထိးမံၤမဲတဘ့ၣ်မုၢ်ဖုလံၤဖုတဲဝဲ မ့မ့ၢ်ဒ်ဒီးဖုအကွၢ်ကွၢ်တဘျီဖိတဲဝဲ ကဲလီၤဒီးပကတဲမးဖးကျိၣ်မဲာ်န့ၣ် ထုးထီၣ်န့ၢ်ဝဲဖုဆီမံၤနီၤ အထိးမံၤမဲတဘ့ၣ်တဃဲနၤ ဟ့ၣ်လီၤဝဲဒၣ်ပကတဲမးနီၤ မိၤဆိဖးဒိၣ်ဖုဆီမံၤလီၤန့ၣ် မိၤဆိဖးဒိၣ်ဖုဆီမံၤဒီးကွၢ်ဝဲတဖျါဖိယ့ၣ်နီၤ ဒိးကွၢ်ဝဲဒီးမုၢ်ဃၣ်ဝဲယၢ်ခီ ယၢ်ခီယၢ်ခီနၤ အဝဲအံၤန့ၣ် နထံၣ်န့ၢ်ထိးမံၤမဲတဘ့ၣ်အံၤ ဖုလံၤလၢမုၢ်ထီၣ်တခီအိၣ်ဒီးပျီမုၢ်လါဖိတဘ့ၣ်န့ၣ် ကတီၢ်ထံးန့ၢ်ဧါဒီး တၢ်တီၤန့ၣ်လီၤမးဖု လီၤဂာ်မးနသ့ၣ်ညါလဲၣ်နတၢ်ဝဲနၤ သးတၢ်ဒုးသးတၢ်တမ့ၢ်ဘၣ်နီၤ သးမ့ၢ်တဲနၤလိၤလိၤဒုး မ့ၢ်တဲပျးသုအဂ့ၢ်ဒုးထီမးနီၤ နာ်က့ဒီးခံမံၤတမံၤဟီဒီးမၤတဘၣ်ဒီးယ့ၢ်ဘၣ်နီၤ တထံးတၢ်ဝဲဒီးဖုဘၣ်ဒီး သနာ်က့ဒုးဘၣ်ထွဲဒီးဖုတဝံတဝးဒီးယ့ၢ်နၤ မ့မ့ၢ်လၢနထံၣ်န့ၢ်ပျီမုၢ်လါကတီၢ်ထံးထိးမံၤမဲတဘ့ၣ်အံၤန့ၣ်ဖုလံၤ ဘၣ်ထွဲန့ၢ်နၤတဝံတဝးဒီးယလဲၣ်နၤဖါတံၢ် တၢ်လၢဖးကျိၣ်မဲာ်အပၢ်န့ၣ်တဲထီၣ်ဝဲဒ်န့ၣ် အဝဲအဂ့ၢ်အကျိၤအံၤနီၤ သနာ်က့ဒီး လဲၤသးဒ်အံၤနီၤ ပိာ်ဝံၤဒုးအနံၣ် 30 40 40 ဘျဲၣ်ဘျဲၣ် ဘူးအီၤလၢ 50 လံနီၤ ဆၢကတီၢ်ဖဲဒုးသးကအိၣ်ဖဲ 30 ဘျဲၣ်ဘျဲၣ် တၢ်တကွံၢ်တကွီၢ်လီၤနီၤ 31 နံၣ်သဲးတယါန့ၣ်လီၤ အိၣ်ဖဲတဝီလၢတပူၤဒုး ဘၣ်ဃးလၢမိၤဆိဖးဒိၣ်တဂၤဒီးယ့ၢ်နီၤ တမ့ၢ်လၢဖုဒုးဖုတဲဂ့ၤလိာ်သး ဖါတံၢ်တဲဂ့ၤလိာ်သးတမ့ၢ်ဒီးယ့ၢ်ဘၣ် သနာ်က့န့ၣ်နီၤ သထ့မုၣ်ပှၢ်အိၣ်တဂၤနီၤ သထ့မုၣ်ပှၢ်အိၣ်တဂၤန့ၣ် အဖိမုၣ်ဒီးအိၣ်တဂၤဒီးယ့ၢ်လီၤ ကဒုးတ့ဒုးဖျီဝဲအဖိလၢတဝီအဂၤန့ၣ်နီၤ သနာ်က့န့ၣ် အဖိမုၣ်န့ၣ် တဲကိးဒၣ်ဒီးအဝၤန့ၣ်နီၤ ကဒုးတ့ဒုးဖျီသးန့ၣ် ကမၤဝဲထိးမံၤဖးဒိၣ်ညၣ်တဲဝဲ ကမၤဝဲထိးမံၤဖးဒိၣ်ညၣ်န့ၣ်နီၤ ကဟ့ၣ်ယၤက့န့ၣ်အလုၢ်အပှ့ၤဂ့ၤဂ့ၤလီၤ နာ်က့န့ၣ်နီၤ ယအၢၣ်လီၤအီလီၤလၢယကလဲၤဃုန့ၢ်အီၤထိးမံၤလီၤ ယအၢၣ်လီၤအီလီၤဒ်န့ၣ်လီၤန့ၣ်နၤ တုၤလၢမုၢ်နံၤမုၢ်သီဘၣ်လီၤန့ၣ် သးကိးသးဒီးသးဒိၣ်ဖုတဂၤဒီးယ့ၢ် သးဒိၣ်ဖုတဂၤဒုး ခိၣ်လီၤဘၢလဲၤပူၤသးဒုးဘျုးနံၣ်လံ တၢ်ဂ့ၢ်တၢ်ကျိၤလဲၤသးဒ်အံၤနီၤ စးထီၣ်ဖဲတဝီဖျၢၣ်အံၤမ့ၢ်ဂ့ၤနီၤ တၢ်လီၢ်တၢ်ကျဲလၢသးအိၣ်တဝီမ့ၢ်ဂ့ၤနီၤ တဝီဖိဒ်လီၤဆၢကတီၢ်ဖဲန့ၣ် နာ်က့ဖဲနသုအိၣ်တဝီအံၤ တဝီတအိၣ်ဒံးဘၣ်နီၤ ကဲဝဲပှၢ်မုၢ်သီထိပှၢ်လၢ်ကျါသံၣ်ဒိၣ်ပှၢ်ဒိၣ်လဲၤလဲၤလီၤတဲဝဲ နာ်က့န့ၣ် သးဟဲထီၣ်ဃုခးအီၣ်ဒၣ်န့ၣ် ဘၣ်ဝဲဒၣ်ကျဲဖဲသုတဝီအံၤနီၤ ပှၤဟံၣ်တအိၣ်နီတဖျၢၣ်ဒံးဘၣ်တဲဝဲ ထံကျိတဘိန့ၣ် ဟဲဃုအီၣ်ညၣ်တုၤမးမးလီၤန့ၣ် ထံကျိဖဲပှၤဒိသ့တဘိန့ၣ်နၤ ကွၢ်ကၠိဝဲဖျါလီၤဒုးနဲၣ်ဝဲတဲဝဲ ပဟဲထီၣ်ဃုခးအီၣ်ဒၣ်န့ၣ် ပမံတ့ၢ်ဝဲတနၤနီၤ ပမံတ့ၢ်တနၤတုၤလၢမုၢ်ဝါလီၤဒီး ပအီၣ်မ့ၤအီထံလီၤန့ၣ် ပဟဲထီၣ်ဝဲဒၣ်လၢထးခီတပၤန့ၣ်နီၤ သနာ်က့ထံၣ်ဝဲပျီမုၢ်လါတဘ့ၣ် ထံၣ်ဝဲပျီမုၢ်လါတဘ့ၣ်န့ၣ်ဘျီန့ၣ်နီၤ သနာ်က့န့ၣ် ပလူၤဃုအီၣ်ဃုအီၣ်ဒၣ်ဝဲတၢ်တကွံၢ်တကွီၢ်နီၤတဲဝဲ သနာ်က့ပလဲၤထီၣ်လီၤ လဲၤထီၣ်လဲၤထီၣ်တလၢထီၣ်ပျီမုၢ်လါလီၤန့ၣ် အိၣ်ဒီးကစၢၢ်ဖိတလူတဲဝဲ အိၣ်ဒီးကစၢၢ်ဖိတလူန့ၣ်နီၤ ပလဲၤထီၣ်ဆၢကတီၢ်န့ၣ် နလီၤဂာ်တၢ်ဘျုးသီၣ်တခါတဲဝဲ တၢ်ဘျုးသီၣ်ဝဲရဲရဲရဲနီၤ ပှၤလီၤဂာ်နၢဘၣ်ပခီၣ်လီၢ်ဧါနီၤ မ့တမ့ၢ်ဘၣ် မ့ၢ်နၢဘၣ်ပကၠိဧါဒီးတဲတဘၣ်ဘၣ် ခဲန့ၣ်လီၤန့ၣ်နၤ ကွၢ်ကၠိဃီၤဝဲဘိးဘိးယံာ်ယံာ်ဟဲထီၣ်လီၤန့ၣ် နထံၣ်ဝဲလၢကလီၤဖးဒိၣ်တဘိတဲဝဲ ကလီၤဖးဒိၣ်ဘိန့ၣ် ဘူၣ်ကဘၣ်တဖိးဟုအီၤပလံၤတဲဝဲ ဒိၣ်ဒီးဒိၣ်ထီဒီးထီနီၤ ဟဲလူၤနၢဝဲပခီၣ်လီၢ်နီၤ ဟဲလူၤနၢဝဲပခီၣ်လီၢ်လီၤန့ၣ် တၢ်န့ၣ်ဒိးလီၤဝဲအခီၣ်မ့ၣ်န့ၣ်နီၤ သးသကိးတဂၤန့ၣ် ယီၢ်ဘၣ်ဝဲဂုၢ်ဖးဒိၣ်ခီၣ်မ့ၣ်လီၢ်ဧါဒီးတဲတဘၣ်ဘၣ် ဟးဝ့ၤဝီၤကဒံကဒါဟဲဃီၤဝဲပအိၣ်န့ၣ် ပဟးက့ၤဘၣ်ဖဲအလီၢ်လီၢ်ဒီးန့ၣ်တဲဝဲ, သနာ်က့သးတဂ့ၤလၢသးတၢ်သ့တၢ်ဘၣ်အိၣ်ဒီးယံၤမးနီၤ, သးတၢ်သ့တၢ်ဘၣ်မ့ၢ်အိၣ်အဒုးဘၣ်သ့ၣ်ပကဲထီၣ်ဂုၢ်ဖးဒိၣ်ဘိန့ၣ်ဆါလီၤနီၤ, သနာ်က့ဒိးလီၤပာ်အခီၣ်မ့ၣ်, ပဘၣ်ဒီးအခီၣ်မ့ၣ်ယါလီၤဒုး ပဟးတဘၣ်လၢၤဘၣ် လဲၤတၢ်တဖျိးလီၤဘၣ်. သးမၤထီၣ်တၢ်သ့တၢ်ဘၣ်တၢ်အူတၢ်ပီလီၤဒီး ပဟးထီၣ်က့ၤဖျိးနီၤ, ပဟးထီၣ်က့ၤဖျိးန့ၣ် ပသုးယံၤထီၣ်ပသးလီၤတဲဝဲ. ပသုးယံၤထီၣ်ပသးလီၤန့ၣ် ဂုၢ်ဖးဒိၣ်ဘိန့ၣ် ဃုပှၤတဘၣ်လၢၤဘၣ်နီၤ, မ့ၢ်လဲၤဖဲလဲၣ်က့ၤဖဲလဲၣ်နၤ, ထိလီၤခိၣ်ဝဲပှၢ်န့ၣ် လီၤမၢ်လီၤဂုၢ်ဖးဒိၣ်ဘိတဲဝဲ. နာ်က့သ့ၣ်န့ၣ်နီၤ ပှၤဘၣ်ဃုဝဲတၢ်ခီၣ်လီၢ်န့ၣ်နီၤ, တၢ်တနံၤန့ၣ် ဟးဃုဟးဃုထံၣ်ဝဲထိးမံၤခီၣ်လီၢ်န့ၣ်ဝဲ ထံၣ်ဝဲထိးမံၤခီၣ်လီၢ်န့ၣ်နီၤ, မၤသးသီသီအိၣ်အလီၢ်လံၤအိၣ်နီၤ, သနာ်က့ဆိကမိၣ်သးဒုး ပကတ့ထီၣ်ဒဲဖိကၠီၣ်တခါညါအံၤန့ၣ် ပကအိၣ်ခးဝဲထိးမံၤဖဲလီၤ. တ့ထီၣ်ဒီးသးသကိးဘၣ်နၢ်ဘၣ်နၢ်လီၤန့ၣ်နီၤ, ပတ့ထီၣ်ဝဲဒဲဖိကၠီၣ်လီၤဝံၤလံတဲဝဲ, ပတ့ထီၣ်ဒဲဖိကၠီၣ်လၢသ့ၣ်ခံန့ၣ်မးနီၤ. ခဲန့ၣ်ဘျီဒီးတၢ်တနၤန့ၣ် အိၣ်ခိးခးဝဲဒၣ်နၤ, အိၣ်ခိး အိၣ်ခိးတဖျၢၣ်ဖိလီၤနၤ, ပှၤနၢ်ဟူလၢဘီသိၣ်ကလုၢ်ကိးတဒုတဲဝဲ. ဘီသိၣ်ကလုၢ်ကိးတဒုန့ၣ် နတဲတဂ့ၤနၤ, လီၤဂာ်အ့ၣ်လိာ်သးကွးလိာ်သးနီၤ, တမံၤမံၤထီၣ်တဲဝဲ. နအ့ၣ်ယၤအ့ၣ် နအ့ၣ်ယၤအ့ၣ်တဖျၢၣ်ဖိလီၤနၤ, ပှၤဆိကမိၣ်သးဒုး စံၣ်လီၤဒီးစံၣ်လီၤတဘူးထီၣ်ယ့ၢ်ဘၣ်နီၤ, မၤသးမုၢ်နၤတၢ်ခံးထံၣ်ပူၤနဲၣ်ကျဲဘၣ်တကၠိၢ် ဘီသိၣ်ဒုန့ၣ် လီၤဂာ်ဂုာ်ကသါ ဘီသိၣ်န့ၣ်လီၤဂာ်ကုာ်ကသါလီၤနီၤ, သနာ်က့တသီၣ်တသဲလၢၤဘၣ်တဲဝဲ. တၢ်အိၣ်ဘှံးယုၢ်အဆၢကတီၢ်န့ၣ်နီၤ, ထံၣ်ဝဲလၢပှၤဟဲတဂၤနီၤ, လါကပီၤပူၤက့ပူၤခီလီၤက့ၤတဲဝဲ. ပှၤဟဲတဂၤန့ၣ် ဘူးထီၣ်ဘူးထီၣ်ဘူးထီၣ်လီၤန့ၣ် ပှၤလီၤဂာ်သးပှၤကညီမုၢ်ဆ့မုၢ်ဂီၤ, လီၤဂာ်ဝဲလၢပအိၣ်ဝဲသ့ၣ်တခိၣ်န့ၣ်သ့ၣ်ညါဝဲဒီး ကိးထီၣ်ကၠိတၢ်န့ၣ်နၤ, ဒိၣ်ဖု နသုဟဲဃုခးအီၣ်ထိးမံၤတမ့ၢ်ယၤနၤ, ဟဲဃုခးအီၣ်ထိးမံၤမုၢ်, သးန့ၣ်သးတဲထီၣ်အီၤဒ်န့ၣ်, စံၣ်လီၤစံၣ်လီၤစံၣ်လီၤလၢန့ၣ် ထိးမံၤဖးဒိၣ်တဒုနၤတဲဝဲ. သနာ်က့အိၣ်ဖဲတၢ်ကတီၢ်ထံးန့ၣ်နီၤ, ပှၤန့ၣ်လီၤဂာ်ဝံကျိတခိၣ်လီၤက့ၤတဲဝဲ. နာ်က့န့ၣ်နၤ ပှၤလၢသးသကိးန့ၣ်နၤ ကစံၣ်လီၤလီၤတဲဝဲ, တုၤလၢနၢ်ဟူထီၣ်ဝဲထိးမံၤဖးဒိၣ်အပှ့ၤဂ့ၤဒ်န့ၣ်နၤ, သးတဲအီၤလံစံၣ်လီၤတဂ့ၤ. ပဟဲဒၣ်လၢပှၢ်မုၢ်သံဒိၣ်ပှၢ်ဒိၣ်မုၢ်နၤတၢ်ခံးနီၤ, ဘၣ်ဃးလၢမိၤဆိအလုၢ်အလၢ်တၢ်သိၣ်တၢ်သီဒုးမုၢ်မ့ၢ် ဟးမ့ၢ်အိၣ်လၢဒဲဖိကၠီၣ်ပူၤန့ၣ် စံၣ်လီၤတဂ့ၤ. တၢ်ဝဲဘၣ်ဘျီတၢ်ကစူးကစၢ်တမံၤမံၤဒီးတဲတဘၣ်ဘၣ်နၤ. သးသကိးန့ၣ် သးတဲအီၤဒ်န့ၣ်လီၤန့ၣ် တနာ်အီၣ်သးဘၣ်နီၤ, တဲထီၣ်ဝဲနၤ ဧၢဒိၣ်ဖု နထိးမံၤဒ်န့ၣ်အိၣ်ဖဲလဲၣ်, အိၣ်ဖဲတၢ်ကတီၢ်ထံးန့ၣ်လီၤ. သနာ်က့န့ၣ် သးသကိးန့ၣ် အသူၣ်ကထုလီၤကထုဒ်လဲၣ်တဲတဘၣ်ဘၣ်နီၤ, လီၤဂာ်နာ်အီၣ်တၢ်န့ၣ် ညီတဘၣ်လီၤ ကစံၣ်လီၤလီၤတဲဝဲ. ကစံၣ်လီၤဒုးသးဒွးတကဲထီၣ်လၢၤဘၣ်နီၤ. အဝဲတဂၤကီးမ့ၢ်ကဲထီၣ်ဖးဖုးသးလၢတၢ်သံတၢ်ပှၢ်နီၤ, တၢ်ဘၣ်ဒိဘၣ်ထံးဒုးဟဲခံဂၤလီၤနီၤ, ကဘၣ်မၤစၢၤလီၤနၤ. သနာ်က့ဖုန့ၣ်နီၤ ဖုမၤဝဲဒီး မ့ၢ်ဘၣ်အၢတစဲးတမှဲၤနီၤ, သနာ်က့ဖုသးပှၢ်ဖုဆီမ့ၢ်န့ၣ်ဝဲ ဆံၣ်ဆါလီၤဝဲလၢဝၣ်မီၤလီၤန့ၣ်နီၤ, ဝဲရိးထီၣ်ဝဲတၢ်အူတၢ်ပီလီၤန့ၣ် မၤဆံၣ်အူလီၤဝဲ လူလီၤဝဲဖဲပှၤတဂၤန့ၣ် ဟဲကိးတၢ်န့ၣ်နၤ, လူလီၤဝဲဘၣ်ဝဲအခိၣ်သၣ်ဃံန့ၣ်ဝဲ, ဘၣ်ဝဲအခိၣ်သၣ်ဃံတဘျီန့ၣ် ပှၤတဂၤန့ၣ် တမ့ၢ်လၢပှၤကညီလၢၤဘၣ်, နမတၤဒုလဲၣ်တဲဘၣ်ဝဲ မ့ၢ်တၢ်ဝံတၢ်နါတၢ်ယိၤတၢ်ပျဲၤဧါတဲဘၣ်ဝဲတဲဝဲ, မ့ၢ်လီၤစဲး ခီလီၤစဲးနီၤ ခးဒီးကျိဒီးတပိၢ်ဘၣ်, တဲဝဲရိးထီၣ်တၢ်အူတၢ်ပီနာ်က့သ့ၣ်တပိၢ်ဘၣ်နၤ. သးသကိးန့ၣ် စံၣ်လီၤဝဲသ့ၣ်တတဝးလံနီၤ, တုၤလၢထံၣ်ထီၣ်ဝဲတၢ်ကဲထီၣ်သးဒ်န့ၣ်လီၤန့ၣ် ဟးက့ၤထီၣ်စံၣ်ဝဲလၢသးအိၣ်န့ၣ် အ့ဟ့ဒိၣ်ဖုဧၢ တမ့ၢ်ပှၤကညီလဲၣ်, နကွၢ်ဒ်နၤ, သးတဲနၤလံတမ့ၢ်အီၤနီၤ, ပှၤတဂၤန့ၣ် ဘၣ်ဝဲဒီးဆံၣ်အူပခးတပိၢ်ဘၣ်နာ်က့သ့ၣ်န့ၣ်နီၤ, လီၤဂာ်ဘ့ၣ်လီၤဘျိးကုလီၤဘျိး, လီၤဂာ်တၢ်ကိၢ်အူကိၢ်ဖးဘၣ်အီၤဒ်န့ၣ်လီၤန့ၣ် အဝဲစံၣ်လီၤတဲဝဲ စံၣ်ဝဲပှၢ်ယိၤန့ၣ် ဃီၤဃာ် ဃီၤဃာ် ဃီၤဃာ်နၤ, ပှၤတကၠိတၢ်အိၣ်မးဘှ့ၣ်ယုာ်နီၤ, တၢ်တမံၤဘၣ်တသီၣ်တသဲလၢၤဘၣ်ဖုလံ. သနာ်က့နၤ ပအိၣ်ဝဲဒီဒီနၤလီၤနီၤ, ပဒီသကိးခံဂၤန့ၣ်နၤ တုၤလၢမုၢ်ဝါလီၤဒီး ကွၢ်ကၠိဃီၤဝဲလၢအယံၤန့ၣ်န့ၣ် အၢအၢဒီးဂုၢ်ဖးဒိၣ်တဘိအံၤ အီၣ်ဝဲဘီသိၣ်တဲဝဲ အီၣ်ဝဲဘီသိၣ်ယုၢ်တကျူဝဲန့ၣ်နၤ, တၢ်န့ၣ် ဘၣ်ဒီးဘီသိၣ်န့ၣ်ဒိၣ်လီၤယ့ၤနီၤ, ဘျိၣ်တန့ၢ်လၢၤဘၣ်တဲဝဲ, ဘျိၣ်က့ၤကယီကယီကယီလီၤနီၤ, လီၤဂာ်တၢ်ဒိၣ်တၢ်ထီဒ်န့ၣ်ဒီး ပတခးညီယ့လၢၤဘၣ်, ပမ့ၢ်ခးဒုးကသံတၢ်အီၣ်မး ဆိကမိၣ်န့ၣ်, နာ်က့မ့ၢ်ခးဒုးတွံၢ်တန့ၢ်ဘၣ်. လၢအဖၢပူၤန့ၣ်နီၤ အိၣ်ဒီးဘီသိၣ်တဒုနီၤ, သးသကိးန့ၣ်လီၤကီနီၤ, သးတဲအီၤမၤတဂ့ၤ လဲၤထီၣ်ဖဲကစၢ်ကျိးကစၢ်ကျါန့ၣ်နီၤ, အဝဲတမၤပံာ်ပိာ်ဝဲလၢၤဘၣ်မး. ခဲန့ၣ်စံၣ်လီၤတုၤဖဲသ့ၣ်ခီၣ်ထံး လူၤကွၢ်တၢ်ယၢ်ခီ ယၢ်ခီ ယၢ်ခီန့ၣ်နီၤ, နၢ်ဟူဝဲတဘိးတယံၤန့ၣ် တၢ်ကိးသီၣ်တခါတဲဝဲ တၢ်ကိးသီၣ်ဝဲခရိခရိခရိနၤ, အ့ဟ့နၤ, သးနၢ်ကုန့ၣ် နၢ်ဟူတၢ်ဒ်န့ၣ်လီၤန့ၣ်နၤ, သးတဲဝဲသးသကိးန့ၣ် ဆ့ၣ်နီၤ ဆ့ၣ်နီၤဒိၣ်ဖုဧၢ တၢ်ကိးတၢ်တခါလီၤဂာ်မးထိးမံၤဖါတံၢ်လဲၣ်တဲဝဲ, အၢဒီး ဆ့ၣ်နီၤဝဲန့ၣ်နီၤ, ခဲန့ၣ်နၤ ကျိဒုးဖီၣ်ဃာ်လၢစုလိၤဒုးဘုးဘုးလီၤ. နာ်က့န့ၣ် ပလဲၤကွၢ်ဝဲဘူးထီၣ်ဘူးထီၣ်န့ၣ် လီၤဂာ်နၢဘၣ်ပကၠိနီၤ, ကွၢ်ဝဲန့ၣ် ထိးမံၤဖးဒိၣ်တဒုတဲဝဲ ထိးမံၤတဒုန့ၣ် အမဲာ်သၣ်န့ၣ်လီၤပျံၤရၣ် ဒီးမဲာ်ဘ့ၣ်ဘ့ၣ်အါယၤမးဖးထီတဲဝဲ, ဆ့ၣ်နီၤဝဲဖဲန့ၣ်ဃဲ တဒုဝဲမ့ၢ်အီၣ်ဝဲသ့ၣ်ဂံၢ်ဝၣ်ဂံၢ်ဧါဒီးတဲတဘၣ်ဘၣ်တဲဝဲ, တဒုးဒၣ်ဖဲန့ၣ်တဖျၢၣ်ဖိလီၤနီၤ ပှၤသးကနၣ်ဒုးကဘၣ်ခးလီၤဒိၣ်ဖုနီၤ, ပကခးန့ၣ်လီၤဂာ်ဝဲသ့ၣ်ညါတၢ်နီၤ အဝဲသုးယံၤထီၣ်သးလီၤတဲဝဲ က့ၤကဒါလၢပျီမုၢ်လါတဘ့ၣ်ဒီးကတီၢ်ထံးတဲဝဲ လဲၤက့ၤလီၤစိာ်နၢတၢ်ဖဲန့ၣ် က့ၤလီၤအီၣ်တၢ်ဖဲန့ၣ်, သနာ်က့န့ၣ်နၤ ပလူၤပိာ်ဝဲခံတဲဝဲ တဘိဘိတယံၤယံၤ တဘိဘိတယံၤယံၤလီၤ. က့ၤဝဲတချုးတုၤလၢၤဘၣ်လီၤန့ၣ်နီၤ ပျီမုၢ်လါတဘ့ၣ်န့ၣ် အိၣ်ဒီးသ့ၣ်ခိၣ်ဆၢလီၤန့ၣ် အနီၢ်ကီၢ်န့ၣ် ခိၣ်တိဂၤန့ၣ် သ့ၣ်ဒီထူၣ်လီၤတဲဝဲ ထိးမံၤဒုန့ၣ်နၤ အဝဲအိၣ်ဝဲဖဲလီၤ. အဝဲအိၣ်ဖဲန့ၣ် အဝဲတဒွံအီၣ်ဝဲသ့ၣ်ဂံၢ်န့ၣ်နၤ တဒွံတဒွံဖျါဖိလီၤ သးသကိးတဲဝဲကဘၣ်ခးလီၤ ဒိၣ်ဖုဧၢ တခးဝဲဒုးဂီၤစံၣ်န့ၢ်ပှၤဒုးလူၤချုးလီၤနၤ. ပခံဂၤန့ၣ်နီၤ ပညိၣ်ဝဲကျိလိၤလိၤ ဖဲထိးဒုးနၢ်ပၢၢ်ထံးန့ၣ် သးတဲထီၣ်ဝဲသးဒိၣ်ဖု ဒိၣ်ဖုဧၢ သးမ့ၢ်ကိးထီၣ်တၢခံသၢမးခးအီၤ. သးကိးထီၣ်လၢသးပူၤတၢခံသၢဒိၣ်ဖုခးလီၤန့ၣ် ကျိပအိၣ်ထီၣ်တဘျီဃီန့ၣ်တဲဝဲ ကျိပအိၣ်ထီၣ်တဘျီဃီန့ၣ် ထိးမံၤဒုန့ၣ် တဘၣ်နီတမံၤဘၣ်နၤ ထိးမံၤဒုတဘၣ်နီတမံၤလီၤဒီး တၢ်ထိးမံၤဖးတံၢ်မ့ၢ်ဝဲဖျဲးချ့တဲဝဲ ဟဲတဖိဘၣ်လီၤနီၤ လၢဟဲတဖိဘၣ်လီၤနၤ ဝံၤဒီးကလီၤဃီလီၤ တဝဲချုးနီတဂၤလၢၤဘၣ်နၤ ထိးဝဲသ့ၣ်ခံန့ၣ်တဲဝဲ ထိးဝဲသ့ၣ်ခံဘၣ်ဒံးဘၣ်ဒါလီၤနၤ ပှၤသ့ၣ်တခိၣ်န့ၣ် ဘၣ်တဲလၢအဖုၣ်န့ၣ်နီၤ တၢ်ပထီၣ်န့ၣ်အဆံးတဲဝဲ ထိးမံၤဖးတံၢ်ဒုန့ၣ် ခွဲးကဒံခွဲးကဒါလီၤန့ၣ် ကးလီၤန့ၣ်တဲဝဲ ကးလီၤန့ၣ် သးန့ၣ်သးကရီတံၤလီၤကျိလီၤတဲဝဲ သးတံၤလီၤကျိမတၤဝံၤလီၤဒီး သ့ၣ်တခိၣ်န့ၣ်ကးလီၤဒီးလီၤတဲာ်ဝဲန့ၣ် လီၤတဲာ်တဘျီန့ၣ်နီၤ ပှၤသ့ၣ်တခိၣ်န့ၣ် ပထီၣ်တၢ်န့ၣ်ထီတစဲးဖိနီၤ အဝဲက့ၤလီၤတဲာ်ဘူးထီၣ်ကဒါလၢသ့ၣ်ဖဲအိၣ်ဒီးခိၣ်ဆၢၣ်န့ၣ်ထံၣ်န့ၣ် ထိးမံၤမဲတဘ့ၣ်န့ၣ် အိၣ်ခဲလီၤန့ၣ်နီၤ သနာ်က့န့ၣ်နၤ ထိးမံၤဒုဟဲဘျၢၣ်ဝဲဘၣ်န့ၣ်နၤ သးခးဝဲခိၣ်ထံန့ၣ် တဘၣ်နီတမံၤဘၣ်တဲဝဲ ဘျၢၣ်ဝဲသးန့ၣ်ဂ့ၤဒီးသးပလဲၢ်ကျိၤအံၤလီၤနီၤ သးဒိၣ်ဖုန့ၣ် ထိးဝဲသ့ၣ်လၢဝဲခိၣ်န့ၣ်တဲဝဲ တခိးဝဲသးဒ်န့ၣ် သးပလဲၢ်သးန့ၣ် ဘၣ်ဝဲသးထဲကူန့ၣ်ညါပြးတဲဝဲ ထိးမံၤဒုန့ၣ် ခိးဝဲသး သးပလဲၢ်နီၤ ခွဲးသးတဘၣ်လီၤန့ၣ် တဲဝဲ အမဲာ်န့ၣ်ဘုးတၢ်ဒီးသ့ၣ်တခိၣ်န့ၣ်တဲဝဲ အမဲာ်န့ၣ်ဘုးတၢ်ဖဲသ့ၣ်ခိၣ်ခီၣ်ထံးလီၤန့ၣ် အံၤ သးဆိကမိၣ်တဘျီညါဒုတမဲာ်ဘုးတၢ်လံနီၤ အဝဲဒုကဘၣ်ခးနီၤလီၤ. သးထုးထီၣ်ဝဲကျိကယီကယီကယီလီၤန့ၣ်နၤ သးတံၤလီၤကျိတံၤလီၤဝဲဒုဝံၤလံတဲဝဲ သနာ်က့သးခိးဝဲတထံၣ်လီၤန့ၣ် နဘၣ်ဒုတဘၣ်နီတမံၤဘၣ်နၤ အဝဲထုးထီၣ်ဝဲမဲာ်ပၢပၢလီၤန့ၣ်နီၤ မ့ၢ်ဘၣ်ဒ်လဲၣ်ဘၣ်ဒ်လီၤဒုတဲတဘၣ်ဘၣ် ထိးမံၤဒုန့ၣ် ကံဝဲဖဲပှၢ်ဂၤပူၤန့ၣ်နီၤ တလူၤခွဲးလီၤဝဲလီၤဝဲ ထိးမံၤဖးဒိၣ်န့ၣ်တဲဝဲ ကံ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 လီၤ တလၢထီၣ်ဝဲပှၢ်ဂၤပူၤလီၤဒီးလူၤက့ၤတချုးလီၤနီၤ. သနာ်က့သ့ၣ်ခိၣ်န့ၣ်နီၤ သးတကွၢ်ထံကွၢ်ဆးဝဲယံၤဘၣ်တဲဝဲ လၢခံမးန့ၣ်နီၤ သ့ၣ်တခိၣ်န့ၣ်ဒၣ် ဘၣ်ဒီးထိးမံၤတဒုန့ၣ်နီၤ အမဲာ်တကဘၣ်ဘုးတၢ်ဖဲန့ၣ်လီၤ ထိးမံၤဖးဒိၣ်ဒုန့ၣ် နာ်က့သ့ၣ်န့ၣ် လၢခံသးဟဲဃုအီၣ်တၢ်ပူၤကွံာ်တနံၣ်ခံနံၣ်န့ၣ် သးကွၢ်က့ၤ သ့ၣ်တခိၣ်ယလီၤဃ့ဒီးလၢ်လီၤလၢာ်ပျီတဲဝဲ အလၢ်မတၤန့ၣ်လီၤဂာ်တအိၣ်နီတဘ့ၣ်လၢၤဘၣ်မနီၤ ကဲထီၣ်က့ၤသ့ၣ်သံဃ့ထးတဲဝဲ တယံာ်တမီၢ်လီၤဒီး ပကတဲမနီၤ အိၣ်အနံၣ်အလါယံာ်ထီၣ်ဒ်န့ၣ်နီၤ မ့ၢ်ဘၣ်တဲန့ၣ် ပှၤဒူဖိတဝီဖဲတဝီဖျၢၣ်အိၣ်ထီၣ်ပူၤဒူၣ်ပူၤဒူၣ်လီၤဒီး ဖီအီၣ်မံကုၢ်အီၣ်မံသွံနီၤ ထံၣ်ဝဲလၢသ့ၣ်ဃ့ဝၣ်ဃ့ဂ့ၤသ့ၣ်မုၢ်ညါန့ၣ် ပှၤကျီဝဲန့ၣ်တဲဝဲ နၤကျီယၤကျီ နၤကျီယၤကျီ လၢခံဒီး အိၣ်တ့ၢ်အခိၣ်ဆၢၣ်လီၤဝဲတမၤလၢၤဘၣ်နီၤ သ့ၣ်တခိၣ်န့ၣ်နီၤ လၢခံနီၤ ပူၤကွံာ်သးလၢသးဒိၣ်ဖုဂၤသံတ့ၢ်လီၤန့ၣ်နီၤ သနာ်က့သးအိၣ်ဘှံးမီၤဆိလီၤတဲဝဲ သးအိၣ်ဘှံးက့ၤမီၤဆိတၢ်ဖံးတၢ်မၤလီၤ သးပှၢ်ထီၣ်မးနီၤ သးပှၢ်လီၤဒီး သးမၢလီၤသးဖိခွါတဂၤခံဂၤဃုအီၣ်ဃာ်လီၤဖဲတဝီခိၣ်တဝီဃၢၤအီၣ်ဘၣ်ဒီးယ့ ဆီမံၤဖိထိၣ်ကဒံကဒါဒ်န့ၣ်လီၤတဲဝဲ သနာ်က့န့ၣ် သးတပာ်သူၣ်ပာ်သးဘၣ်နီၤ သးတၢ်ဆိကမိၣ်မဲာ်တကမၣ်ဘၣ်န့ၣ်နီၤ ထိးမံၤတဒုန့ၣ် အမဲာ်ကဘုးတၢ်ဒီး သ့ၣ်တခိၣ်န့ၣ်နလီၤတံၢ်လံမးနီၤ တၢ်ဖုတဖုတပာ်သူၣ်ပာ်သးဒီးယ့ဘၣ်နီၤ တထံးတၢ်ဒီးဖုဘၣ် သနာ်က့ဒီး အဂ့ၢ်အကျိၤန့ၣ် သးဆိကမိၣ်န့ၣ် ကဘၣ်မ့ၢ်ဒ်န့ၣ်ဖုလံ ပှၤတုၤလၢဖုဆီမံၤနီၤ မီၤဆိဖးဒိၣ်ဖုဆီမံၤတဲပျးဝဲဒ်န့ၣ်လီၤန့ၣ် ခဲန့ၣ်ဖးကျိၣ်မဲာ်ပၢ်န့ၣ် ကနၣ်ဒီးယၢ်ခီ ယၢ်ခီ ယၢ်ခီ သနာ်က့နတဲဒုးဘၣ်ဒီးကမ့ၢ်တနီၤဒီးယံၤနၤ ဖါတံၢ်တဲဝဲ သနာ်က့နမၤတဘၣ်ဒီးယံၤဘၣ်နီၤ အဝဲဒီးသးမ့ၢ်တဲလၢာ်တၢ်တဲဒုးထံၣ်တၢ်ဝဲဒီးသးဖိလီၤနီၤ တၢ်သးဖိခွါဃုအီၣ်သ့ၣ်မုၢ်ဆါအီၣ်သ့ၣ်မုၢ်နၤတချုးဒီးယံၤနီၤ တိၢ်နီၣ်က့ၤဒီးထိးမံၤဒုဒီး ဆိကမိၣ်ဒုးတၢ်ထံးတၢ်ဒီးအီၤလီၤ ဖုဆီမံၤန့ၣ် ကွၢ်ဃီၤက့ၤဝဲ ပကတဲမးနီၤ ဖးကျိၣ်မဲာ်တဘျီနၤ ဖုလံၤမ့မ့ၢ်ဒ်န့ၣ်နီၤ ထိးမံၤတဘ့ၣ် မဲာ်တဘ့ၣ်နကဟ့ၣ်က့ၤဖုဧါ ဖုကပှ့ၤနဒါဒ်နီၤ နလိၣ်ဘၣ်ပှ့ၤထဲလဲၣ်ထဲလဲၣ်ကွၢ်လၢနကိးန့ၣ်နီၤ သနာ်က့ဒီးဖုဒုးဟဲဝံပာ်စ့လၢကပှ့ၤထိးမံၤမဲာ်တဘ့ၣ်အဂီၢ်ဒီး ဖုကပှ့ၤဒ်နီၤ ဖုဆိကမိၣ်ဒ်န့ၣ်တဲဝဲ လၢအပူၤကွံာ်လၢညါပိာ်သးခံဒီးသးသကိးခံဂၤန့ၣ်နီၤ ပှၤလီၢ်ကီၢ်သံထိးဒုးလူၤတချုးဘၣ်စ့နၤတဲဝဲ ခဲလီၤန့ၣ်နၤ ဖးကျိၣ်မဲာ်န့ၣ် ကွၢ်ဃီၤဝဲယၢ်ခီ ယၢ်ခီလီၤနၤ ပှၤဆါဘၣ် ဖုဘၣ်ဒီးထံးတၢ်ဒီးသးဒုးတၢ်ဟ့ၣ်သးဒီးသးကဘၣ်လံၤနီၤ သးကပာ်အီၤဒ်လဲၣ်တဲဝဲ ခဲန့ၣ်ဖုဆီမံၤန့ၣ် ဆိကမိၣ်တၢ်တဖျၢၣ်ဖိလီၤနီၤ ကနၣ်ဝဲနၤ အီဝဲထံချီမတၤဝံၤလီၤဒီး မဲာ်တဆါဝဲဒီး မ့ၢ်လၢတဆါဝဲန့ၣ်ဖုလံ မ့မ့ၢ်ဒ်န့ၣ်ဒီး ဖုကက့ၤပာ်စၢၤလီၤနီၤ သနာ်က့ဒီး ဘၣ်ထွဲဒီးဖုဒီးတဝံတဝးဒီးဖုတဲပျးနၤဒ်န့ၣ်လီၤတဲဝဲ တၢ်ဘျုးတၢ်ဖှိၣ်လီၤလၢ ပဃ့ကွၢ်နတၢ်ဒီးညီကါက့ၤဒီးယ့ဖုလံ ဖုဆီမံၤန့ၣ်နီၤ တဲလိာ်သးတဝီသူၣ်က့သးပှၢ်ဘၣ်နၢ်ဘၣ်နၢ်လီၤန့ၣ်နီၤ က့ၤလီၤက့ၤဝဲလၢကစၢ်တဝီန့ၣ်လီၤနီၤ. ပှၤဖုဆီမံၤန့ၣ် တပာ်သူၣ်ပာ်သးနီတမံၤဘၣ်နီၤ သနာ်က့လၢတဝီသးပှၢ်တဂၤန့ၣ် လီၤကီဝဲထိးမံၤမဲဘ့ၣ်န့ၣ်ရုၢ်ရုၢ်လီၤတဲဝဲ လီၤကီဝဲထိးမံၤမဲဘ့ၣ်န့ၣ် ရုၢ်ရုၢ်န့ၣ်နီၤ ဃုထီၣ်န့ၢ်ပှၤကညီလၢပှၤဒူပှၤကိးတဲဝဲ ပှၤကညီလၢမၤသံတၢ်စုတုၤခီၣ်တုၤသ့ၣ်တဖၣ်န့ၣ် ငါဝဲဒီးကျိၣ်ဒီးစ့နီၤ တဲထီၣ်ဝဲဒ်လဲၣ် အံၤအဝဲအံၤ ဘၣ်ဃးလၢဖိသၣ်တဂၤန့ၣ်နီၤ အိၣ်ဒီးပၢ်ခံဂၤလီၤ. ဘၣ်တၢ်ကိးမံၤလၢဖးကျိၣ်မဲာ် ဖးကျိၣ်မဲာ်နီၤ သနာ်က့အဟံၣ်န့ၣ် အိၣ်ဖဲန့ၣ်ဖဲန့ၣ် ဖဲတဝီကထံး ဘၣ်ဝဲကျဲဖဲန့ၣ် အိၣ်ဒီးသ့ၣ်ဝဲန့ၣ်ဝဲန့ၣ်နီၤ တဲပျးဝဲ နသုလဲၤမၤသံအီၤဝံၤလီၤန့ၣ် မ့ၢ်န့ၢ်ထိးမံၤမဲတဘ့ၣ်န့ၣ် ဟဲက့ၤကၠီလံ ဘၣ်ဃးလၢအလုၢ်အပှ့ၤန့ၣ် သးက့ၢ်သု ခဲန့ၣ်ဒၣ် ပှၤကညီမၤအီၣ်ဆၣ်ယၤအိၣ်တနီၤဒီးယ့ၤနီၤ ပှၤတဝီသးပှၢ်မၢယၤဒုး က့ၤလၢတဝီသးပှၢ်ယၤဒုး သနာ်က့တဝီသးပှၢ်တဲထီၣ်ဝဲဒၣ် သးက့တဝီသးပှၢ်န့ၣ်မ့ၢ်လီၤ. မ့ၢ်မၤန့ၣ်မၤအီၤဘံၣ်ဘံၣ်ဘၢဘၢအီၤ မၤအီၤဖျိဖျိဖျါက့ၤလၢပှၤတသ့ၣ်ညါဘၣ်န့ၣ်ဝဲ အၢၣ်လီၤအီလီၤဝဲသးဒ်န့ၣ်လီၤန့ၣ်နီၤ ပှၤတၢ်န့ၣ်ဘၣ်တနၤလၢပှၤဖီမုၢ်တကွၢ်နၤန့ၣ်တဲဝဲ ဟဲထီၣ်အိၣ်ခိးတၢ်လၢတဝီကတီၢ်ထံးနီၤ လူၤစၢ်ကွၢ်ဝဲတဝီန့ၣ် ဝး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 နီၤ သနာ်က့န့ၣ်နၤ ကွၢ်ကၠိဃီၤဝဲလၢတဝီသးပှၢ်တဲပျးအီၤသ့ၣ်နီၤ တၢ်လၢဖိဒိၣ်ခွါဖးကျိၣ်မဲာ်န့ၣ် ဟံၣ်ဖဲန့ၣ်ဖဲန့ၣ် လူၤကွၢ်ဝဲန့ၣ်နၤ ကဘၣ်မ့ၢ်တၢ်ဖျၢၣ်လီၤဒိၣ်ဖုဧၢ ထုးထီၣ်ဒီးနးဘုလၢ်ဖးထီတဂၤတဘ့ၣ်နီၤ ဘိၣ်ဘၢမဲာ်မိၢ်ဘိနီၢ်နီၢ်လီၤတဲဝဲ လဲၤဝဲလၢဖးကျိၣ်မဲာ်အဟံၣ်န့ၣ်နီၤ ဖးကျိၣ်မဲာ်န့ၣ်တအိၣ်ဘၣ်တဲဝဲ ဖးကျိၣ်မဲာ်န့ၣ်နၤ ဘၣ်ဒီးမ့ၢ်လဲၤဃုအီၣ်ဃုအီၣ် တၢ်တမံၤမံၤဒီးယ့ၣ်နီၤ ပိာ်သးခံဂၤတကိးနီၤ သ့ၣ်ညါအါထီၣ်တကိးဖဲတဂၤခံဂၤတဲဝဲ လဲၤဃုအီၣ်ဃုအီၣ်လၢသ့ၣ်ပပှၢ်ပူၤဒီးယ့ၣ်လီၤနီၤ မ့ၢ်လဲၤကလံၤကျီညၣ်ဒီးတဲတဘၣ်ဘၣ်တဲဝဲ မ့ၢ်လဲၤလံအီၣ်ဒ့ၣ်လၢထံကျိထံမိၢ်တရိၤပှၤတဲတဘၣ်ဘၣ်ဒီး လဲၤထီၣ်ဘျီန့ၣ် ထီၣ်ဝဲန့ၣ်နၤ တဘျီဃီန့ၣ် ဆိကမိၣ်ဝဲလၢဖးကျိၣ်မဲာ်ဒီး တမ့ၢ်ဖးကျိၣ်မဲာ်ဘၣ်တဲဝဲ ကျီသံဝဲဖးကျိၣ်မဲာ်ပၢ်န့ၣ် ကျီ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 ပှၤ ယၣ်ညၣ် ဒ်သိးဖးကျိၣ်မဲာ်အပၢ်လုးထီၣ်ယၣ်သ့ၣ်တဖၣ်ညါလီၤလီၤတဲဝဲ ခိၣ်တဲာ်နၢ်တဲာ်နၢ်ကုလီၤတဲာ် သံလီၤပှီၤယံၤကယၢ်နၤဖဲဟံၣ်ပူၤန့ၣ်တဲဝဲ ကဲ သ့လံသ့လံဒိၣ်ဖုတဲဝဲ ကဲကဲ ဒွဲၣ်ထီၣ်ဒွဲၣ်ထီၣ်ဒွဲၣ်ထီၣ်မ့ၣ်အူအံၤ ပှၤတသ့ၣ်ညါနီတဂၤဘၣ်နီၤ အံၤလ့ကွၢ်ဒ်နီၤ ဖဲကိးဘိလိၤန့ၣ် ထိးမံၤမဲအိၣ်နၤ ထုးထီၣ်က့ၤဖးကျိၣ်မဲာ်ပၢ်ယၣ်လီၤန့ၣ်နီၤ ဒွဲၣ်ထီၣ်ပနဲန့ၣ်လူၤလ့ဝဲန့ၣ် အံၤကွၢ်ဒ်ဖုးမၤဆၢဖုး တမ့ၢ်ဖးကျိၣ်မဲာ်တဲဝဲ ဖးကျိၣ်မဲာ်ပၢ်တဂၤန့ၣ် နကိးဘိညါအဃိသၣ်ဃံတဲမတၤသံလီၤဝဲပှၤယုၢ်န့ၣ်ဝံၤ သ့ၣ်ညါဝဲလၢတမ့ၢ်ဖးကျိၣ်မဲာ်လီၤန့ၣ်နၤ ဘိၣ်ဘၢထီၣ်မဲာ်ဘိၣ်ဘၢထီၣ်နါလီၤန့ၣ်နီၤ ညါအိၣ်လီၤဖဲဟံၣ်ပူၤန့ၣ် ကအံၤလၢတဝီကတီၢ်ထံးလီၤတဲဝဲ က့ၤလီၤစံၣ်တဝီကတီၢ်ထံးလီၤန့ၣ်နၤ တရံးဒၣ်ယံၤထီၣ်တဝီလီၤန့ၣ်နီၤ က့ၤလီၤက့ၤဝဲလၢသဝီသ့ၣ်ကစၢ်တဝီန့ၣ်တဲဝဲ ဖးကျိၣ်မဲာ်န့ၣ် ဘူးထီၣ်လၢမုၢ်ဝီတနၣ်ရံၣ်ဘၣ်န့ၣ်နၤ ဟဲက့ၤဒီးကုလၢာ်ဒီးသကိးတဂၤဒီးယ့ၣ်တဲဝဲ ကဲကွၢ် မ့မ့ၢ်ဒ်န့ၣ်ဒီးမၤတဘၣ်ဘၣ်နီၤ သးပၢ်ဒုးဘၣ်ဒီးမံလံ သနာ်က့ဒီးသးကက့ၤမၤသၣ်ဃံပာ် ပၢက့ၤဝဲဒ့ၣ်အ့ၣ်ဒ့ၣ်ဆံၣ်နီၤ ညၣ်အ့ၣ်ညၣ်ဆံၣ်သ့ၣ်တဖၣ်အံၤဒ်ဝဲ သနာ်က့မုၢ်ဆ့ၣ်ဒီးသးကမၤအီၣ်မူနီၢ်နီၢ်တကပၤ ခွါတဲဝဲ အီၣ်မံၤတသးတဲဝဲ အၢၣ်လီၤအီလီၤလိာ်သးကၠီန့ၣ်ဝံၤလီၤဒီး အသကိးန့ၣ်က့ၤလီၤတဲဝဲ ဒီးအိၣ်ဆီကြီဖျၢၣ်နီၤက့ၤ ဖးကျိၣ်မဲာ်တက့ၤထီၣ်လၢဟံၣ်ပူၤတဲဝဲ ဖးကျိၣ်မဲာ်က့ၤထီၣ်လၢဟံၣ်ပူၤလီၤန့ၣ်နၤ အ့ၣ်ဟ့ လီၤဂာ်ဒ်သိးသၣ်လၣ်ဝံၤခါ လီၤဂာ်ဒ်သိး ပှၤခီၣ်လီၢ်နီၤ ယီၢ်ဘၣ်ဝဲဟီၣ်ခိၣ်ကမူၣ်သ့ၣ်တဖၣ်န့ၣ် အတၢ်က့ၤလူၤဃီၤကဒါလၢအပၢ်ဒၢးပူၤန့ၣ်တဲဝဲ အ့ၣ်ဟ့ ကလီၤဃီလီၤ မ့ၢ်သးပှၢ်မူၤလဲၤအီသံးဟဲက့ၤဒုးမ့ၢ်ဝဲလဲၣ် ဝဲဘၣ် ဝဲဘၣ်နီၤ တၢ်အိၣ်မးဘှ့ၣ်ယုၢ်နီၤ တၢ်တမံၤမးတသီၣ်တသဲဘၣ်တဲဝဲ ဖးကျိၣ်မဲာ်န့ၣ် လဲၤဃီၤဝဲလံဝဲဒီးအိၣ်ဆီကြီန့ၣ် ကွၢ်ဒ်အုးဒီးအပၢ်တဂၤကလီၤဃီလီၤ သဝံလီၤဖဲသၣ်လၣ်ပူၤန့ၣ် သဝံလီၤညါဂီၤပရုၢ်န့ၣ်နၤ မဲာ်ညါနါညါခိၣ်တဲာ်နါတဲာ်ကယၢ်နၤ ဖးကျိၣ်မဲာ်န့ၣ် ကိးပသူဟီၣ်ဝဲလၢကလုၢ်ဖးဒိၣ်န့ၣ်တဲဝဲ ကိးပသူဟီၣ်ဝဲလၢကလုၢ်ဖးဒိၣ်လီၤန့ၣ်နၤ ပှၤဟံၣ်ခိၣ်ဟံၣ်ဃၢၤနီၤ တဝီသူၣ်က့သးပှၢ်ဒီးနၢ်ဟူဝဲန့ၣ် နၢ်ဟူဝဲဒ်န့ၣ်လီၤ ဘၣ်တဲလၢဖုၣ်န့ၣ် နၤဟဲကွၢ်ယၤဟဲကွၢ်ဒီးဖျီၣ်ဖိဒိၣ်တဲဝဲအံၤ ဟံၣ်ဖါတံၢ်ဧၢ မၤတဘၣ်လီၤဝဲ နဲထီၣ်ကွၢ်ကွၢ်ဒ်သးပၢ်တဂၤမၤမၤသံအီၤလဲၣ် ဒီးဃီဒီးယဲၢ်နီၤ ဖီဟုထီၣ်ဝဲပၢ်န့ၣ်နၤ သးနၢ်ပှၢ်လိၤအစုအခီၣ်အိၣ်န့ၣ် ပၢ်သွံၣ်လဲၤလဲၤနၤတဲဝဲ တဝီသးပှၢ်န့ၣ် ညါအိၣ်ထီၣ်ဟံၣ်ပူၤန့ၣ် ကရၤနၤဖျီၣ် ကွၢ်ဒ်အုးအုးဒီး ဖးကျိၣ်မဲာ်ပၢ်တဂၤတလီၤဂာ်ဖးကျိၣ်မဲာ်ပၢ်လီၤတဲဝဲ ဒီးသွံၣ်ဒီးသွံၣ်အိၣ်မးဂီၤအိၣ်နၤတဲဝဲ တဝီသးပှၢ်ဒီးပှၤဒူဖိတဝီဖိန့ၣ်ဒီး တုၤလၢသ့ၣ်ညါဝဲဒ်န့ၣ်လီၤန့ၣ် အုၣ်ဒီးကလီၤခီလီၤနီၤ ပတဝီအံၤဒီးတၢ်သံတၢ်ပှၢ်က့ၤအိၣ်သးတဘျီညါလီၤဘျံးလီၤဖုးရၤလီၤ စးထီၣ်ဖဲန့ၣ်နီၤ ဖးကျိၣ်မဲာ်န့ၣ် တဝီသးပှၢ်န့ၣ်နၤ တဲထီၣ်ဝဲပှၤဖိဒိၣ် နၤဒုး နကဘၣ်ပလီၢ်သးနီၤ အဝဲတထံၣ်လၢမဲာ်ဒီးတဲကြီတဘူးလီၤယ့ၢ်ဘၣ် ခဲကိးတဝီတဖျၢၣ်ဘၣ်တဖျၢၣ်ဒီးကကဲထီၣ်တၢ်ထီဒုၣ်ထီဒါလိာ်သးဒီး အဝဲအံၤသးတၢ်ဆိကမိၣ်မဲာ်ကမၣ်ဘၣ်န့ၣ်နီၤ နပၢ်အံၤကသံလၢထိးမံၤမဲတဘ့ၣ်အဂ့ၢ်အကျိၤဧါဒီး ဖးကျိၣ်မဲာ်န့ၣ် ကွၢ်လီၤဝဲဒီးထိးမံၤမဲတဘ့ၣ်န့ၣ်နီၤ ကနၣ်ယၢ်ခီ ယၢ်ခီ ယၢ်ခီနၤ ပှၤမၤသးမုာ်ထီၣ်ကယီယီယဲ တဲထီၣ်ဝဲတဝီသးပှၢ်ဧၢ မၤတဘၣ်ဘၣ်တဝီသးပှၢ်ဧၢနီၤ သးဒုးသးအိၣ်ဖှိၣ်ဃဲက့ၤလံ အၢ ဘၣ်နီတမံၤဘၣ် ဖါတံၢ်အိၣ်ဒံး သနာ်က့ဒီးပာ်ဂၤမဲာ်ဆူၣ်နီၤ သနာ်က့ပဃုသ့ၣ်ညါကွၢ်ကယီကယီဒံးနီၤ ပှၤမၤသံနပၢ်မ့ၢ်စီၤသူဧါ မ့ၢ်စီၤဝါနီၤ တဝီသးပှၢ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒီးတဲဆူၣ်ထီၣ်ဝဲအသးဒ်န့ၣ်လီၤန့ၣ်နီၤ. ပှၤတုၤလၢမုၢ်ဝါလီၤဒီးသံဆူၣ်သံကၠီၤယါန့ၣ်ဒီး တဝီသးပှၢ်န့ၣ် ပာ်ဝဲတဝီအါသီဘၣ်တဝဲ. တံထီၣ်န့ၢ်ဝဲတလါတၢ် ပှၤတၢ်တအိၣ်တၢ်တယၢၤဝဲဒ်န့ၣ်လီၤဒီး တံထီၣ်ဝဲတလါန့ၣ် ကနၤနီၤ လၢသ့ၣ်န့ၣ်ဒီး ကနၤအံၤလီၤယံလီၤ. လဲၤထီၣ်ခူၣ်လီၤဝဲလၢတၢ်သွၣ်ခိၣ်န့ၣ်လီၤ. ဒီးတဝီလၢဒီးဖံးအါအိၣ်ယံၤဘၣ်နီၤ မၤဝဲဒ်သိးမုၢ်လုၢ်ပၢ်လၢ်နီၤ ပှၤဘါသံၣ်ဘါဖီလုၢ်လၢ်ဒ်န့ၣ်လီၤတဝဲ. မၤဂ့ၤမၤဝါဝဲဖးကျိၣ်မဲာ်ပၢ်ဝံၤလီၤန့ၣ်နီၤ ဖးကျိၣ်မဲာ်န့ၣ်အိၣ်ဝဲဟံၣ်လီၤနီၤ တလဲၤကျီလၢသ့ၣ်မုၢ်လၢၤဘၣ်တဝဲ. ပှၤပှ့ၤသ့ၣ်မုၢ်သ့ၣ်တဖၣ်ဟဲဃ့ပှ့ၤသ့ၣ်မုၢ်ဒီးဖးကျိၣ်မဲာ်တဝဲ ဒီးသးသူၣ်တဖှံသးတဖှံဘၣ်နီၤ သးကအိၣ်ဝဲနီၢ်တသီခံသီနီၤ သနာ်က့သးပၢ်သံတသီယါသးထံၣ်ယၤတဘၣ်လီၤယဲၢ်မနၤ အိၣ်ဝဲတနံၤဘၣ်တနံၤတသီဘၣ်တသီလီၤန့ၣ်နီၤ ဖးကျိၣ်မဲာ်န့ၣ်ထံၣ်လၢတၢ်လီၤတူၢ်လီၤဆီတအိၣ်နီတမံၤယဲၢ်ဘၣ်ဒီး သးအိၣ်ယဲဒုးဘၣ်ဒီဒုတသ့ဘၣ်နၤ သးဘၣ်ဃုသ့ၣ်ညါဒ် မုၢ်အမၤသံပၢ်ဂၤလဲၣ်နီၤ သးကွၢ်ဒီးသးသူၣ်အ့န့သးအ့န့နၤဧၢ သးပၢ်တဂၤတချုးသံဘၣ်ဒုးကဘၣ်ကိးတၢ်ဆါဖးနးယါနၤ. ဖးကျိၣ်မဲာ်န့ၣ် ကွၢ်တၢ်ယၢ်ကီယၢ်ကီနီၤ အပၢ်မၤန့ၢ်အီၤဒီးကါလံဖးပှၢ်အိၣ်တဘ့ၣ်လီၤယဲၢ်တဝဲ. တၢ်တနံၤန့ၣ် ကျ့အံၣ်ထီၣ်ဝဲဒီနံၤဒီနံၤနီၤ ကျ့ကျ့ကျ့ တဝီသးပှၢ်ဟးလၢအအိၣ်နာ်က့သ့ၣ်န့ၣ်နီၤ တဝီသးပှၢ်တဲထီၣ်ဒီးပျီဖိဒိၣ်ကျ့ညီဃဲၤတဘၢဘၢန့ၣ်နၤ သးကလဲၤထီၣ်ကျီသ့ၣ်မုၢ်တၢ်လဲၤဖးတံၢ်တဝဲခဲမုၢ်ဆ့ၣ် ဖးကျိၣ်မဲာ်န့ၣ် ကျ့အံၣ်ထီၣ်ဝဲဃဲၤဒီဒီနံၤနီၤ တုၤလၢမုၢ်လီၤယဲၢ်ဘီဘီလီၤန့ၣ်နီၤ လဲၤထီၣ်တယိၣ်စီၤကျီဝဲသ့ၣ်မုၢ်တဝဲ. လဲၤထီၣ်တယိၣ်စီၤကျီဝဲသ့ၣ်မုၢ်လီၤ ဟးက့ၤလီၤလၢမုၢ်ဟါလီၤယဲၢ်နီၤ မုၢ်ဟါလီၤန့ၣ် တဝဲ ပှၤဒိသံးကစၢ်န့ၣ် ဒိသံးဒုတဝံၤဝါဒံးဘၣ်. ဖးကျိၣ်မဲာ်လဲၤဆါဝဲသ့ၣ်မုၢ်တၢ်ဝံၤလီၤန့ၣ်နၤ ပှ့ၤအီၣ်ဝဲသံးဖဲန့ၣ် တကိတအိၣ်အသ့ၣ်တကုာ်ဝဲဒ်န့ၣ်မ့ၢ်နီၤ လၢပူၤန့ၣ် ဖးကျိၣ်မဲာ်အီလီၤတဝဲ. ဖးကျိၣ်မဲာ်အီနၤ ပှၤမၤသးဖဲဒူထီၣ်ကယီကယီကယီန့ၣ်နၤ တ့ထီၣ်ဝဲဖါတံၢ်န့ၣ် ကဲဖါတံၢ်ဧၢ တၢ်လၢသံးတကုာ်သးကက့ၤအီလၢာ်ခဲမုၢ်ဆ့ၣ်မးနီၤ အဝဲအံၤသးက့ၤမံလီၤတဝဲ. ဖးကျိၣ်မဲာ်န့ၣ်နီၤ ပှၤက့ၤတယိၣ်စီၤလၢအဟံၣ်နီၤ သနာ်က့နၤ ဆ့ၣ်နီၤအိၣ်ဘူးယဲတဖျါလီၤယဲၢ် ကနၣ်ဝဲဖဲမုၢ်ဟါထီၣ်တၢ် မူးမူးနီၢ်နီၢ်လီၤန့ၣ် ဖးကျိၣ်မဲာ်န့ၣ် ညိလီၤဝဲဒၣ်လၢတဝီလၤကီန့ၣ်လဲၤလီၤတဝဲ. ဖးကျိၣ်မဲာ်လဲၤလီၤဒီး ဖးကျိၣ်မဲာ်န့ၣ်လဲၤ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 နၤ ဖးကျိၣ်မဲာ်န့ၣ်လဲၤဝဲနၤ ကွၢ်ကၠိဟးစၢ်ကွၢ်ဝဲပှၤဟံၣ်ဖျၢၣ်ဘၣ်ဖျၢၣ်နီၤ ပှၤမံလၢဒဲဒီးအိၣ်လီၤယဲၢ် ပှၤမံလၢစံာ်ပူၤပှဲၤပူၤဘၣ်နီၤနီၤအိၣ်လီၤယဲၢ်နီၤ လဲၤလီၤဝဲလၢတဝီကတီၢ်ထံးတဘိဒ်ယဲၢ် ကွၢ်ကၠိဃီၤလီၤလၢတဝီပူၤန့ၣ် ထံၣ်ဝဲဒၣ်ပှၤအီသံးခံဂၤနီၤ ထံၣ်ဝဲပှၤအီသံးခံဂၤန့ၣ် တဝဲလီၤဂာ်ဒ်သိးပှၤ နၤဘူၣ်ယၤဘူၣ်ယၤန့ၣ် ပျးစုပျးခီၣ်ဒ်န့ၣ်အသိးနီၤ ဖးကျိၣ်မဲာ်န့ၣ်လဲၤဝဲန့ၣ်တဝဲ ဖးကျိၣ်မဲာ်လဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ် ဖးကျိၣ်မဲာ်န့ၣ်နီၤ ကွၢ်ဟုၣ်ဝဲလၢဖုဒါကဆိးန့ၣ်တဝဲ ပှၤမူၤလံပှၤခံဂၤန့ၣ်တဝဲ ဖိမါမ့ၢ်အိၣ်အိၣ်ဒုးတဲတဘၣ်ဘၣ် သနာ်က့န့ၣ်နၤ တဘူးလီၤပှၤဟံၣ်ပှၤဃီနီတဖျၢၣ်ဒီးယဲၢ်ဘၣ် အဝဲသ့ၣ်အိၣ်အီသံးခံဂၤန့ၣ်တဝဲ လွဲတဂၤတဲထီၣ်ဝဲဒ်လဲၣ် သနာ်က့ဒီးတဝီသးပှၢ်မၢတၢ်တဂၤအံၤ နကျီဒီးတဘၣ်လၢအကစၢ်နၤ ဘၣ်လၢပၢ်လီၤနၤ ဆိကမိၣ်ဆိကမးယဲလဲၣ်ဒိၣ်ဖိအံၤ တ့ထီၣ်သးဘၣ်နၢ်ဘၣ်နၢ်ဒုးကဘၣ်လဲၤဒီးလီၤ ဘူးမူၤထီၣ်လံနၤ ဒီး ခဲလီၤနၤ ခံဂၤန့ၣ် တဝဲနီၤ ပှၤ ခးချံထီၣ်ထဲကူဘၣ်ဘၣ်လီၤန့ၣ် ဆှီၤလီၤဝဲဒၣ်အနးန့ၣ်လၢချၢဃံအိၣ်ဒီးပျံၤန့ၣ် ဝံဝဲတဝဲ ဖးကျိၣ်မဲာ်န့ၣ် နၢ်ဟူထီၣ်ဝဲသ့ၣ်ညါက့ၤဝဲတၢ်မ့ၢ်တၢ်တီဒ်န့ၣ်လီၤန့ၣ်နီၤ ဖးကျိၣ်မဲာ်န့ၣ်နၤ ထုးထီၣ်ဒီးကါလ့ပၢ်ဝါတဘ့ၣ်ဃဲတဝဲ ထုးထီၣ်ဒီးကါလ့ပၢ်ဝါတဘ့ၣ်လီၤန့ၣ်နၤ ဖးကျိၣ်မဲာ်န့ၣ်နၤ အိၣ်ခိးလီၤဘၣ်ဖဲဃီထံးခိၣ်နီၤ တဘူးတယံၤတၢ်ကတီၢ်ထံးအိၣ်ဒီးဖီတခိၣ်ဝဲန့ၣ် အိၣ်ဝဲဘံၣ်ဘၢဘၢယလီၤတဝဲ ဖါတံၢ်ဂၤနီၢ်ဖးဒိၣ်ဖးထီတၢ်တဝဲ စံၣ်လီၤဝဲဘူးထီၣ်ဘူးထီၣ်န့ၣ်နီၤ ဖးကျိၣ်မဲာ်န့ၣ်ကျီဝဲတီတီ ဖဲအခီၣ်ကံၣ်ဒုၣ်ဝဲလဲၣ်နီၤ အခီၣ်မီကဲတဝဲဖဲလၢ်န့ၣ် ဖးကျိၣ်မဲာ်ကျီဝဲညါညါကလီၤလီၤ လီၤဃံပြူၤသံခးဖှီၣ်ကိးပသူလံနၤဧၢ လၢဝဲတဂၤန့ၣ် ထုးထီၣ်နးဖးထီတချုးလၢၤဘၣ်နီၤ ဖးကျိၣ်မဲာ်ကျီလံနၤ ဘၣ်ဖံဘၣ်ခိၣ်န့ၣ် သံခးဖှီၣ်လံနၤဧၢ ဖးကျိၣ်မဲာ်န့ၣ်ကျီတကျီ ကျီတကျီနၤဧၢ တုၤလၢပှၤဒူဖိတဝီနၢ်ဟူထီၣ်ဝဲတၢ်ကိးပသူတၢ်သီၣ်န့ၣ်လီၤ ဖးကျိၣ်မဲာ်ကံလီၤတဝဲ ဖးကျိၣ်မဲာ်ကံကံကံတလၢထီၣ်ဝဲတဝီကတီၢ်ထံးလီၤန့ၣ်နီၤ ဖးကျိၣ်မဲာ်န့ၣ်ကွၢ်စုၣ်ဝဲလၢကျီသံအီၤပှၤခံဂၤဟံၣ်န့ၣ်တဝဲ အိၣ်ပှၤဒူဖိတဝီဖိတဝီသူၣ်က့သးပှၢ် ပၢလၢပၢ်လၢ် ပၢလၢပၢ်လၢ် နဘံဘူစၢၤသၢမးယလီၤတဝဲ ဘၣ်နီၤနီၤန့ၣ်နၤ လူၤစၢ်ကွၢ်ထီၣ်ဖဲတဝီကတီၢ်ထံးအိၣ်တနီၤနီၤ ဖးကျိၣ်မဲာ်န့ၣ်နီၤ ဘၣ်ယိၣ်လၢပှၤကထံၣ်အီၤနၤ သဲဃၢၤကၠီက့ၤဝဲဃဲၤထံကမျၢၢ်န့ၣ် မူးမူးနီၢ်နီၢ်တဝဲ သဲဃၢၤကၠီဝဲဃဲၤမတၤဝံၤလီၤန့ၣ် ဖးကျိၣ်မဲာ်န့ၣ် ထိးလီၤခိၣ်န့ၣ် ဟးက့ၤထီၣ်က့ၤဝဲလၢအကစၢ်တဝီန့ၣ်လီၤနီၤ ဖးကျိၣ်မဲာ်န့ၣ် ဟးက့ၤထီၣ်အကစၢ်တဝီလီၤဒီးနၤ သနာ်က့နၤ မၤသးမုၢ်ဘူၣ်ကဝါထီၣ်ယံာ်တဝဲ ဖါတံၢ်ဂၤလဲၤလီၤဒိသ့ၣ်ဂီၤမးနီၤ ဖးကျိၣ်မဲာ်တဲထီၣ်က့ၤဖါတံၢ်ဧၢ ကဘၣ်လဲၤကျီသ့ၣ်မုၢ်လီၤလီၤ တနံၤညါဒုးသးကမၤကိၢ်လိာ်သးတစဲးအိၣ်တဝဲ ဖးကျိၣ်မဲာ်န့ၣ် အီဝဲဒၣ်သ့ၣ်မတၤဝံၤလၢာ်လီၤန့ၣ်နီၤ ပှၤဖါတံၢ်ဧၢ ကလဲၤကျီနၤသ့ၣ်မုၢ်လီၤတဝဲ ဖးကျိၣ်မဲာ်န့ၣ်ထီၣ်လၢပှၢ်ပူၤလီၤတဝဲ လဲၤကျီဝဲသ့ၣ်မုၢ်နီၤ တုၤလၢမုၢ်ဝါလီၤန့ၣ် တဝီသးပှၢ်န့ၣ် ဟဲထီၣ်ဝဲလီၤ ဒီဒူၣ်ဒီထၢတဝဲ ဟဲထီၣ်တုၤလီၤနၤ ပှၤသံကွၢ်သံဒိးထီၣ်ဝဲနီၤ မ့ၢ်သုတဝီတၢ်လီၤတူၢ်လီၤဆီအိၣ်ထီၣ်က့ၤဧါ ဒ်န့ၣ်ဧါသုနီၤ. တဝီသးပှၢ်တဲဝဲ တၢ်လီၤတူၢ်လီၤဆီဒိၣ်တအိၣ်နီတမံၤမုၢ် ဒိၣ်ဖုအိၣ်မုၢ်ဆ့ၣ်မးမုၢ်ဂီၤဒံးလီၤတဲဝဲ. တဝီသးပှၢ်န့ၣ်နီၤ စးထီၣ်တဲပျးဝဲဘၣ်ဃးလၢနီၤ အတပှၤဒူဖိတဝီသံဝဲခံဂၤတဲဝဲ ဘၣ်တၢ်ကျီသံအီၤနီၤ. ဝ့ၢ်တဝီသးပှၢ်ဖဲ ဖးကျိၣ်မဲာ်တဝီန့ၣ် ကၠီၣ်ထံမၤသးယုၢ်လီၤ. ဝ့ၢ်နသုတဝီန့ၣ် တၢ်ကဲထီၣ်သးဒ်န့ၣ်ဧါ ဒိၣ်ဖု, ကဲထီၣ်သးဝဲဖဲမဟါကလီၤဒိၣ်ဖု, သးပှၤခီၣ်ထံးစုစ့ၣ်စုထွဲက့ၤန့ၣ်နၤ သံလီၤကွၢ်မးတဘိၣ်ဘၣ်တဲဝဲ. သနာ်က့န့ၣ်နီၤ ပှၤတၢ်ကဲထီၣ်သးဒီးနသုတဝီဒုးဘၣ်နီၤလၢပလီၢ်ခံဒံး, ဖဲပတဝီန့ၣ် မဟါတဟါဒီးဖးကျိၣ်မဲာ်ပၢ်ရဲၣ်ကွၢ်မးတဘိၣ်လီၤတဲဝဲ. ဒီးသွံၣ်ဒီးသွ့နၤဧၢ, နကိၢ်ဖုရူနၢ်ဖးရၢကွၢ်မးတဘိၣ်လီၤတဲ, အံၤပမၤဂ့ၤမၤဝါပူၤဝဲဖဲမဟါတဟါဒီးယ့ၢ်လီၤတဲဝဲ. ခဲန့ၣ်တဝီသးပှၢ်န့ၣ်နီၤ သံကွၢ်က့ၤဝဲလၢဖးကျိၣ်မဲာ်မ့ၢ်အိၣ်ဧါ ဒိၣ်ဖုတဲဝဲ. ဖးကျိၣ်မဲာ်ဒုးဒီး စးထီၣ်ဖဲပၢ်သံဝံၤလီၢ်ခံဒီး တထံၣ်ဟးကြီလီၤမုၢ်ကစၢ်အိၣ်ဟံၣ်. သနာ်က့တနံၤညါအံၤထံၣ်ဘၣ် ကၠီဒီးဃဲၤတဘ့ၣ်ဒီးထီၣ်ကျီသ့ၣ်မုၢ်ဧါ တဲဘၣ်ဘၣ် ပှၤန့ၣ်လဲၤလီၤဆါသ့ၣ်မုၢ်လၢပှၤဒိသံးစဲမးမးလီၤတဲဝဲ. တဝီသးပှၢ်န့ၣ် ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤလီၤဒီး လဲၤအိၣ်တကိးဝဲဒၣ်ပှၤဒိသံးစဲကစၢ်န့ၣ်နီၤ ကးဝဲတၢ်ဂ့ၢ်တၢ်ကျိၤဖးကျိၣ်မဲာ်အဂ့ၢ်တဲဝဲ. ဖးကျိၣ်မဲာ်န့ၣ် ထံၣ်လၢပူၤကွံာ်လၢညါဒီး ကျီဆါန့ၢ်သ့ၣ်မုၢ်မးမးလီၤမ့ၢ်နီၤ သနာ်က့ထံၣ်အီကြီသ့ဘၣ်နၤ တဝီသးပှၢ်တဲဝဲ. တဘျီညါအံၤထံၣ်အီကြီလၢသံးကယီကယီနၤ. တဝီသးပှၢ်န့ၣ် ဆိကမိၣ်ဝဲဘၣ်လံနီၤ ကဘၣ်ဖးကျိၣ်မဲာ်ဒီး ပှၤတဝီသးပှၢ်န့ၣ်နၤ နာ်အီၤဖးကျိၣ်မဲာ်တဘူၣ်က့လၢၤဘၣ်တဲဝဲ. ခဲလီၤနီၤ ထိလီၤခိၣ်က့ၤလၢကစၢ်တဝီတဲဝဲ. တၢ်န့ၣ်ဘျီန့ၣ်နီၤ အနံၤအသီအလါအါလီၤန့ၣ်နီၤ တဝီသးပှၢ်ဆိကမိၣ်ဝဲဒၣ်လၢဖိသၣ်တဂၤအံၤ အိၣ်ဒီးတၢ်မဲတဘ့ၣ်န့ၣ် အပံအကျၢၤနီၤ နမၤအီၤကလီကလးနမၤန့ၢ်ဘၣ်. သနာ်က့အဝဲကဘၣ်မ့ၢ်လၢ သရၣ်နီၤ အိၣ်ဒီးတၢ်အူတၢ်ပီဒ်န့ၣ်မ့ၢ်နီၤ. နာ်က့န့ၣ်နီၤ တဝီသးပှၢ်န့ၣ် လဲၤဃ့ဝဲတၢ်ဂုာ်ကွံာ်ဖးဒီးဖုဆီမံၤတဲဝဲ မိၤဆိဖးဒိၣ်ဖုဆီမံၤန့ၣ် မိၤဆိဖးဒိၣ်ဖုဆီမံၤန့ၣ် တဲထီၣ်ဝဲဒ်လဲၣ်, တဝီသးပှၢ်နီၤ သးဒုးသးညါပှၢ်လံ, ဘၣ်ဃးလၢတၢ်အၢတၢ်သီဒုးသးတမၤဘၣ်မ့ၢ်နီၤ သနာ်က့ဒီး တၢ်လၢတၢ်မဲတဘ့ၣ်အီၤဒီး ထံးတၢ်ဝဲဒီးဖုလံၤဒီးဖုလံၤဟံးထီၣ်ဝဲ, ဘၣ်မနုၤဃိလဲၣ် တၢ်န့ၣ်နီၤ ထံးတၢ်ဒီးအီၤအဃိန့ၣ် ဝဲထံၣ်န့ၢ်ဝဲလီၤ. မ့ၢ်တထံးတၢ်ဒီးအီၤဘၣ်န့ၣ်နီၤ တထံၣ်န့ၢ်ဝဲဘၣ်ဒီးတန့ၢ်ဘၣ်ဝဲဘၣ်နီၤ သနာ်က့န့ၣ် ဆိကမိၣ်ဆိကမးထီၣ်နီတမံၤတဂ့ၤ. သနာ်က့ဒီးကစၢ်ဒီးထံးတၢ်ဒီးကစၢ်န့ၣ် ကဲထီၣ်ဝဲကစၢ်တၢ်န့ၣ် အိၣ်ထီၣ်ဝဲကစၢ်ကျိၤကစၢ်ကျါန့ၣ်နီၤ မၤပံၤပိာ်မၤစိးနီတမံၤတဂ့ၤ. ခဲန့ၣ်တဝီသးပှၢ်လဲၤဃ့ဝဲတၢ်ဟ့ၣ်ကူၣ်ဟ့ၣ်ဖးဒီး ပကတဲဘၣ်နီၤ မိၤဆိဖးဒိၣ်ဖုဆီမံၤလီၤဒီး မိၤဆိဖးဒိၣ်ဖုဆီမံၤဒီး တဲအီၤတၢ်နီတမံၤလီၤဒီး မၤတဘၣ်လီၤက့ဘၣ်. လၢခံန့ၣ်နီၤ တဝီသးပှၢ်န့ၣ် တဲဝဲ လူၤဃုသ့ၣ်ညါတၢ်နီၤ လူၤဃုသ့ၣ်ညါတၢ်ယံာ်ထီၣ်ယံာ်လီၤန့ၣ်နၤ ပှၤ သနာ်က့နၤ တဝီဖိဖျၢၣ်တဲဝဲ တဝီဖိဖျၢၣ်န့ၣ်နီၤ ပှၤအိၣ်ဒီးဖုသးပှၢ်တဂၤဒီးယ့ၣ်တဲဝဲ တၢ်ကိးမံၤလၢဖုဝါခိၣ် ဖုဝါခိၣ်တဲဝဲ ဖုဝါခိၣ်အဒုးဘၣ်ဃးအိၣ်ဖဲတဝီပူၤဒုး တၢ်အူတၢ်ပီဒုး ပှၤမ့ၢ်ငါအီၤဒီးက့န့ၣ် န့ၢ်ခဲလၢာ်လီၤဘၣ်န့ၣ် လိၣ်ဘၣ်တၢ်အူတၢ်ပီဒ်လဲၣ်တကလုာ်လဲၣ် မ့ၢ်အီၣ်ဘၣ်ပှဲၤန့ၣ် ကနးနၤတဲဝဲ တဝီသးပှၢ်လဲၤတၢၣ်ပီၣ်တၢၣ်ပီလီၤန့ၣ်နီၤ တဲပျးဝဲဘၣ်ဃးလၢပကတဲမးနီၤ အဒူဖိတဝီဖိသံဒီးမ့ၢ်ယ့ၣ် ဆိကမိၣ်ကမၣ်ဝဲလၢပကတဲမး အဝဲဒၣ် ဖးကျိၣ်မဲာ်ဒ်န့ၣ်တဲဝဲ ခဲလီၤနၤ ဖုသးပှၢ်နံၤထီၣ်ဝဲ အကွၢ်အိၣ်ဝဲလဲၣ် ဖိသၣ်ဝဲန့ၣ် ကပံကကျၢၤထဲလဲၣ် ကပံကကျၢၤထဲလဲၣ်နီၤ သနာ်က့န့ၣ်နၤ မ့ၢ်တိၢ်ဒီးသးတၢ်သ့တၢ်ဘၣ်သးတၢ်အူတၢ်ပီန့ၣ် ထဲကူကဘၣ်လီၤလိၤမ့ၢ်ကျိၤကဘၣ်တဲ တဝီသးပှၢ်ကဲနကတီၣ်ထီၣ်ပှဲၤ သးဃ့နၤပှဲၤထဲန့ၣ်ထဲန့ၣ်နီၤ ပှၤတဝီသးပှၢ်န့ၣ်တီၣ်ထီၣ်ပှဲၤလီၤ တဝီသးပှၢ်တီၣ်ထီၣ်ပှဲၤလီၤန့ၣ်နီၤ ဖုဝါခိၣ်န့ၣ်ဟံးန့ၢ်ဝဲဒီတဘ့ၣ် ဒီဘုလၣ်ဖးထီတဘ့ၣ်တဲဝဲဒီးဘီတဘ့ၣ်နၤ ပှၤကနၣ်အံၣ်ငွဲယလီၤ ခဲန့ၣ်နၤ ဘံတံၢ်ဝဲဒီးလုၢ်ဂီၤလုၢ်ဝါဒီးလုၢ်သူန့ၣ်တဲဝဲ ဘံတံၢ်ဝဲမူနီၢ်နီၢ်လီၤန့ၣ်နီၤ ပှၤရိးထီၣ်ဝဲတၢ်အူတၢ်ပီတဖျဲၣ်ဝဲယနမီၢ်ဝဲဒၣ် ဘၣ်ဃးလၢလုၢ်ဂီၤလုၢ်သူလုၢ်ဝါသ့ၣ်တဖၣ်အံၤန့ၣ် အိၣ်ဒၣ်ဝဲဖဲဃဲၤတိၢ်လိၤ အိၣ်ဒၣ်ဝဲဖဲဘီတိၢ်လိၤန့ၣ်ကဲလီၤနီၤ သနာ်က့ပှၤဝဲမ့ၢ်ဘၣ်ဒီးဘီမ့ၢ်ဘၣ်ဒီးဃဲၤ တၢ်ခံဘ့ၣ်အံၤန့ၣ် မ့ၢ်ဘၣ်အီၤန့ၣ်နီၤ ပှၤဝဲဒုးဘၣ်ဃးလၢတၢ်ပံတၢ်ကျၢၤအိၣ်အလိၤဒုး အစိကမီၤအိၣ်လီၤမ့ၢ်နီၤ ကဟးဂီၤက့ၤလီၤ တဝီသးပှၢ် ဝဲ တၢ်ဘျုးတၢ်ဖှိၣ်လီၤနီၤ တဝီသးပှၢ်န့ၣ် ကူၣ်အၢကူၣ်သီဝဲဒၣ် ပကတဲမးနီၤ ဖးကျိၣ်မဲာ်တဂၤလီၤတဲဝဲ ယံာ်ထီၣ်ယံာ်လီၤနၤ ပှၤ တဝီသးပှၢ်န့ၣ် ကဘၣ်ဃုန့ၣ် မတၤတဂၤလဲၣ် တဲတဘၣ်ဘၣ်နီၤ ဆိကမိၣ်ဝဲယၢ်ခီ ယၢ်ခီ ယၢ်ခီနၤ ပှၤ တၢ်အံၤခိၣ်နူာ်တပိာ်နီတကၠိၢ်ဘၣ်တဲဝဲ ဘၣ်မၤလၢသးကစၢ်လီၤ ကဲထီၣ်ဝဲလဲၣ်နၤ တဝီသးပှၢ်န့ၣ် ကိးန့ၢ်ဝဲဒိၣ်ဖုမဲာ်တဂၤဒီးယံာ်နီၤ အဒိၣ်ဖုအတဲအီၤဒ် ပှၤမၤကျီတဂ့ၤအီၤဒိၣ်ဖု ခဲကိးဒီးပှၤမ့ၢ်သ့ၣ်ညါဒုးတညီဘၣ် အံၤအဝဲအံၤ တၢ်ပံတၢ်ကျၢၤအိၣ်လီၤလိၤ တၢ်လၢဖးကျိၣ်မဲာ်န့ၣ် သနာ်က့နၤ ကၠီၤနၤဘီသးကၠီၤနးတဘ့ၣ်ကဲလီၤတဲဝဲ သနာ်က့ဘၣ်သ့ၣ်သ့ၣ်မံကမၣ်သးဖဲဟံၣ်ပူၤန့ၣ် ပကလဲၤထီၣ်မၤတဘျီဃီလီၤ ဖုသးပှၢ်ဝဲတၢ်ဖးသူဖးပိာ်ညါတဲဝဲ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် တဲဝဲနၤ ပှၤပိာ်မုၣ်တကွၢ်နၤန့ၣ်နၤ ပှၤကလဲၤထီၣ်မၤသံဖးကျိၣ်မဲာ်လီၤတဲဝဲ တဝီသးပှၢ်ဒီးဒိၣ်ဖုန့ၣ် ကၠီထီၣ်ဒီးဃဲၤဒီးဘီန့ၣ်ဖျီ, တဲဝဲဖျီ ဖျီ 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 ဖျီနၤ ဘၣ်လီၤ ပှၤအိၣ်ခိးဒူအိၣ်ခိးတဝီဃၢၤယဲၢ်တဲဝဲ ပှၤအိၣ်ခိးဒူအိၣ်ခိးတဝီဃၢၤဒ်န့ၣ်လီၤန့ၣ်နီၤ ပှၤအဝဲသ့ၣ်လဲၤဝဲဝဲတပၢၢ်ဘၣ် ဖဲတဝီအိၣ်ဒီးကျဲတဲဝဲ, ကဘၣ်တရံးဝဲဖးယံၤတဘိဝဲတဲဝဲ, ပှၤဘူးထီၣ်လၢမုၢ်ဝီတနၣ်ရံၣ်မးန့ၣ် တၢ်ဖီပူၤလီၤ, ထိလီၤခိၣ်န့ၣ်နီၤ ဟဲလီၤဝဲဒၣ်လၢဖးကျိၣ်မဲာ်ဟံၣ်တဲဝဲ, ဟဲလီၤဝဲဘူးထီၣ် ဘူးထီၣ် ဘူးထီၣ်နၤ ဖးကျိၣ်မဲာ်န့ၣ် ဘၣ်လၢအီသံးမူၤဖဲသံးစဲၣ်န့ၣ် တအိၣ်ဟံၣ်ဘၣ်တဲဝဲ အီသံးမူၤသံးစဲၣ်လီၤ ဝဲနီၣ်လိာ်သးညါန့ၣ် ဝဲနီၣ်သးပှၤပိာ်မုၣ်န့ၣ် ကွၢ်နၢ်လီၤဒီး ပှၤက့ၤလၢာ်လံမ့ၢ်ဒၣ်, အကစၢ်တကၠီဒီးဃဲၤကါလ့ဘ့ၣ်န့ၣ် ဟးက့ၤဝဲန့ၣ်တဲဝဲ, ဟးက့ၤဝဲန့ၣ်နီၤ ကွၢ်ကၠိဝဲလၢအဃီထံးခိၣ်န့ၣ်တဲဝဲ, လီၤဂာ်ပှၤဖုထီၣ်လၢဟံၣ်ပူၤခံဂၤတဲဝဲ, ပှၤညိထီၣ်ဖဲဟံၣ်ပူၤန့ၣ် အံၤဒီးပှၤခံဂၤညိဟံၣ်ပူၤဒီးထိၣ်ဟုၣ်တၢ်မ့ၢ်ဝဲလဲၣ် ပကၠီဝဲဒၣ်ကိညီ ကိညီ ကိညီ ကိညီနီၤ ပကၠီဝဲန့ၣ်နၤ ကွၢ်န့ၣ် တၢ်လီၤဂာ်လၢတဝီသးပှၢ်တဲဝဲ, ဘၣ်လီၤတဝီသးပှၢ်ဟဲထီၣ်ကူၣ်ယၤဒီးလံ တဲတဘၣ်ဘၣ်ဒီး သးကခိးညီဖဲဃီထံးခိၣ်ဒံးတဲဝဲ, အိၣ်ခိးဝဲဖဲဒၢး တၢ်ကတီၢ်ထံးန့ၣ်တဲဝဲ, တဝီသးပှၢ်လဲၤထီၣ်ကွၢ်ဖဲဒၢးကိမ့ၢ်ဂ့ၤ သၣ်လၣ်မ့ၢ်ဂ့ၤဒီး တထံၣ်တၢ်နီတမံၤဘၣ်ဒီး လၢဖုလီၤဘျီန့ၣ်နီၤ, တၢ်န့ၣ်တချုးနီၣ်သးဘၣ်တဲဝဲ, ဖးကျိၣ်မဲာ်ကျီဖဲကိးကၠၢၢ်ထံးန့ၣ် ဆွးခိၣ်သၣ်ဃံလီၤ တဲမိၢ်လိၣ်ကိး, တဝီသးပှၢ်ဒိၣ်ဖုဂၤတဲဝဲ, တဝီသးပှၢ်န့ၣ်လၢဖုလီၤတတုၤဒံးဘၣ်န့ၣ်နၤ ပှၤလူၤပျ့ဝဲနီၤ, ထံၣ်ဒီးဝဲလၢဖးကျိၣ်မဲာ်ကျီဝဲပှၤခိၣ်သၣ်ဃံလီၤတဲာ်န့ၣ်နၤ, ဖီၣ်ဝဲပကတဲမးနီၤ, ဟံၣ်ထူၣ်နီၤ ပဃးဝဲတၢ်တီသ့ၣ်တဖၣ်တချုးလၢၤဘၣ်, ဖးကျိၣ်မဲာ်ဖီၣ်န့ၣ်အခီၣ် ဖးကျိၣ်မဲာ်တဝံၤလီၤနၤ, ဖးကျိၣ်မဲာ်ကျီဝဲဒ်တဝီသးပှၢ်မဲာ်သၣ်ဘ့ၣ်န့ၣ် ကွၢ်မးတဘူၣ်လၢၤဘၣ်နီၤ, ကျီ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 ကွၢ်မးတဘူၣ်လီၤဒီးသံက့ၤန့ၣ်, ဖးကျိၣ်မဲာ်န့ၣ်စးထီၣ်ယ့ၤတဲဝဲ, တဝံၤထီၣ်ဝဲတဝီသးပှၢ်ဒီးဒိၣ်ဖုခံဂၤန့ၣ်တဲဝဲ, တဝံၤတဝံၤတဝံၤနီၤ တဝံၤလီၤဝဲလၢထံကျိပူၤန့ၣ်တဲဝဲ, တဝံၤလီၤဝဲလၢထံကျိလီၤန့ၣ် ထိၣ်ထွံလီၤက့ၤဝဲလၢထံကျိပူၤန့ၣ်လီၤနီၤ, ဘၣ်ဃးလၢအဘီတဃဲၤန့ၣ်နၤ ဖးကျိၣ်မဲာ်သဲဃၢၤကၠီကၠီလီၤန့ၣ် ဖးကျိၣ်မဲာ်န့ၣ်ပာ်ခူသူၣ်ဝဲသ့ၣ်တၢ်တဲဝဲ, ဖးကျိၣ်မဲာ်တမၤဘၣ်, တုၤလၢတဝီသးပှၢ်ဒီးအဒိၣ်ဖုလီၤထွံ, ဖးကျိၣ်မဲာ်ထိၣ်လီၤထွံလီၤန့ၣ် ဖးကျိၣ်မဲာ်န့ၣ်နၤ ဘၣ်ဃးလၢတၢ်သွံၣ်တၢ်သွံသ့ၣ်တဖၣ်နီၤ, ကစၢ်ဟးလူၤဝဲဘၢဝဲဒီးဟီၣ်ခိၣ်မိၢ်မိၢ်နီၢ်နီၢ်တဲဝဲ, ထွါကစီကဲမိၢ်နီၢ်နီၢ်လီၤန့ၣ် မံဝဲန့ၣ်လီၤ. တုၤလၢမုၢ်ဝီလီၤန့ၣ်နၤ ပှၤတဝီသးပှၢ်လီၤမၢ်ဒီးပှၤဒူဖိတဝီဖိတဂၤယါန့ၣ်, တၢ်န့ၣ်အဖိအမါနီၤ အဆွေမျိုးသ့ၣ်တဖၣ် ပှၤဒူဖိတဝီဖိဟဲထီၣ်ဃုဝဲလၢတထံၣ်ဘၣ်. ပှၤလူၤဃုဝဲတဝီသးပှၢ်န့ၣ်နီၤ တနံၤဘၣ်တနံၤ တသီဘၣ်တသီတဲဝဲ ပှၤတထံၣ်ဒီးတဝီသးပှၢ်လၢၤဘၣ် လီၤမၢ်ကၢၢ်လိာ်လီၤနီၤ. သနာ်က့လီၤထွံလၢထံကျိဒ်န့ၣ်ဒီး ညၣ်အီၣ်မ့ၢ်တၢ်ဒုးအီၣ်မ့ၢ်တၢ်ဒုးအီၣ်တမၣ်အီၣ်ဒုးတဲတဘၣ်ဘၣ်တဲဝဲ. ခဲန့ၣ်တုၤလၢတဝီသးပှၢ်လီၤမၢ်လီၤန့ၣ်နီၤ တၢ်လီၤတူၢ်လီၤဆီစးထီၣ်ဖဲန့ၣ်နီၤ တၢ်အၢတၢ်သီတအိၣ်က့နီတဘျီလၢၤဘၣ်တဲဝဲ. ပှၤအိၣ်ခိးဒူဃၢၤ အိၣ်ခိးတဝီဃၢၤဒုးမးမးလီၤနီၤ ဖးကျိၣ်မဲာ်ဒုး အိၣ်လၢသးကံၢ်ပူၤလီၤနီၤ. အဝဲနၤကဲထီၣ်သံးကစၢ်ကယီယီလံ ဖးကျိၣ်မဲာ်တဲဝဲ. ဖးကျိၣ်မဲာ်တကဲထီၣ်သံးကစၢ်ကယီယီနာ်က့သ့ၣ်န့ၣ်နီၤ ဘၣ်ဃးလၢကျီဆါသ့ၣ်မုၣ်နီၤ တၢ်ပာ်သူၣ်ပာ်သးန့ၣ်ဂ့ၤမးမးလီၤတဲဝဲ. အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်နီၤ ဖးကျိၣ်မဲာ်န့ၣ်နၤ ပှၤတဝီဒီးဒိၣ်ထီၣ်ဒီးယ့ၢ်တဲဝဲ. မ့ၢ်ဘၣ်တဲလၢအဖုၣ်န့ၣ်နီၤ အကစၢ်ဒုးကပှဲၤထီၣ်လၢ 30 30 ဘျဲၣ်ဘျဲၣ်တဲဝဲ. ပှၤမၤသးဖဲတဝီလၢတပူၤန့ၣ်နီၤ ဖးကျိၣ်မဲာ် ဖးကျိၣ်မဲာ်နီၤ ပှၤစုကၠီဘၣ်အီၤတဲဝဲ အိၣ်ဒီးတၢ်မဲတဘ့ၣ်. တၢ်တနံၤန့ၣ်နီၤ မုၣ်ကနီၤဖိသၣ်ခွါခိၣ်နီၤ ကိးဖှိၣ်ဝဲမုၣ်ကနီၤဖိသၣ်ခွါလီၤန့ၣ်တဲဝဲ. သနာ်က့အဝဲသ့ၣ်တဝီန့ၣ် ကမၤဘူၣ်မၤပှဲၤဒ်န့ၣ်တဲဝဲ. ကမၤဘူၣ်မၤပှဲၤလီၤ လဲၤထီၣ်ဃုဝဲသ့ၣ်မုၣ်လၢပှဲၤဂၤပူၤန့ၣ်မ့ၢ်နီၤ. လဲၤထီၣ်ဃုဝဲလၢသ့ၣ်မုၣ်လၢပှဲၤလီၤန့ၣ် မုၣ်ကနီၤဖိသၣ်ခွါခိၣ်န့ၣ် ဆိကမိၣ်လီၤဝဲ တၢ်လၢဖးကျိၣ်မဲာ်တဂၤအံၤနီၤ အမိၢ်တအိၣ်အပၢ်တအိၣ် အိၣ်တဂၤလီၤယ့ၢ်လီၤနီၤ. သနာ်က့သံးကစၢ်ဒုးမ့ၢ် သနာ်က့န့ၣ် သးထံၣ်လီၤဂာ်တပာ်ကဲသးဘၣ်နၤ. လီၤဂာ်ဒ်သိးတကနၣ်ဃုာ်မုၣ်ကနီၤဖိသၣ်ခွါကျါဘၣ်နၤ အိၣ်ဖဲကျိာ်မၤဖဲကျိာ်နီၤ အကစၢ်ဖိသၣ်ခွါဒီး ကလဲၤကိးကွၢ်တဘျီဖိဝဲနၤ. မုၣ်ကနီၤဖိသၣ်ခွါခိၣ်န့ၣ် ကလဲၤဃီၤလၢဖးကျိၣ်မဲာ်ဟံၣ်တဲဝဲ. တဝီသးပှၢ်န့ၣ် ထံၣ်ဝဲဒၣ် မုၣ်ကနီၤဖိသၣ်ခွါခိၣ်န့ၣ် မၤကွၢ်မၤကွၢ်ယီၤ တၢ်လၢဖးကျိၣ်မဲာ်တဂၤန့ၣ် အိၣ်ဒီးတၢ်သ့တၢ်ဘၣ်လီၤ တၢ်ပံတၢ်ကျၢၤလီၤမ့ၢ်နီၤ. ခဲန့ၣ်မုၣ်ကနီၤဖိသၣ်ခွါခိၣ်န့ၣ်နၤ ပှၤနီၢ်ဒိၣ်နီၢ်ထီထီယ့ၢ်တဲဝဲ. တဲထီၣ်ဝဲတဝီသးပှၢ်န့ၣ် ဘၣ်နီတမံၤဘၣ် တဝီသးပှၢ်နီၤ ပကလဲၤဃ့ကွၢ်တၢ်မၤစၢၤလိၣ်အါပ့ၤဒ်န့ၣ်တဲဝဲ. ဖးကျိၣ်မဲာ်န့ၣ် အိၣ်လၢဟံၣ်ပူၤန့ၣ်နၤ ဘၣ်ဂီၢ်ပြံနီၤ စးထီၣ်ဖဲပၢ်သံန့ၣ် ဖးကျိၣ်မဲာ်န့ၣ်နၤ ဘိမးမးလီၤတၢ်တဲဝဲ. ဖးကျိၣ်မဲာ်န့ၣ်နၤ ဃၣ်သးယၢ်ကီ ယၢ်ကီနၤ ကၠီထီၣ်ဝဲမဲာ်ကယီ ကယီကယီလီၤန့ၣ်နၤ ကွၢ်ကၠိဃီၤဝဲပှၤဟဲသီၣ်န့ၣ် ဘၣ်လၢမုၣ်ကနီၤဖိသၣ်ခွါခိၣ်တဲဝဲ. ဒီးဘျီ မုၣ်ကနီၤဖိသၣ်ခွါခိၣ်အံၤ တမ့ၢ်ဘၣ်နၤ အဝဲခွါတဲဝဲ ဒီးမၤလိၣ်အါပ့ၤနီၤ လဲၤမၤစၢၤကွၢ်သ့ၣ်မုၣ်ဒံးဘၣ်လဲၣ်နၤ. အံၤဒီးခဲမုၢ်ဆ့ၣ်ခဲတဆ့ၣ် ပတဝီပှၤကမၤဘူၣ်မၤပှဲၤတဲဝဲ. အပှၤသးဘၣ်ဂီၢ်လံနၤ အဝဲ မုၣ်ကနီၤဖိသၣ်ခွါခိၣ်တဲဝဲဒၣ် သနာ်က့ခဲမုၢ်ဆ့ၣ်တနံၤလီၤဘၣ်လဲၣ်. ခဲမုၢ်ဆ့ၣ်ခဲမုၢ်ဆ့ၣ်တဂ့ၤ နၤတဂၤမၢနၤတနံၤနီတဘျီနီၤ. သနာ်က့ဝဲကွၢ်ဝဲဖးကျိၣ်မဲာ်နီၢ်ဆံးန့ၢ်အီၤဒ်န့ၣ်လီၤဒီး တၢ်န့ၣ်ကလဲၤထီၣ်တူၢ်ဝံၤလီၤဝဲဒ်န့ၣ်အသိး မၤသးတပာ်ကဲဖးကျိၣ်မဲာ်အါဘၣ်ဒ်န့ၣ်အသိး လဲၤထီဖီထီၣ်ဝဲဖးကျိမဲာ်အခီၣ်န့ၣ် လၢတဝံလီၤဖးကျိမဲာ်န့ၣ် ဖးကျိမဲာ်ယီၢ်ဝဲအမဲာ်သၣ်တဲဝဲဒီးခီၣ်ညါသးန့ၣ်နၤ, သီၣ်မးပြးအိၣ်ကလါန့ၣ်, တဲဝဲမုၣ်ကနီၤဖိသၣ်ခွါခိၣ်ကျၢၢ်န့ၣ် မဲလီၤတဲာ်ဝဲခံဘ့ၣ်, တဲဝဲတဘျုးထံလီၤဂီၤကၠီနီၤ, မူကမၣ်သးတယိာ်တဲဝဲ, တကၠိၢ်ပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် နၢ်ဟူဝဲန့ၣ်နၤ, အုအါ လဲၤပြဲးလံနၤဧၢ, ဖးကျိမဲာ်န့ၣ်ဂဲၤထၢၣ်ဒီးဃဲၤပာ်ဝါတဘ့ၣ်နၤ, ယသးဂ့ၤဆၢကတီၢ်အံၤနီၤ, တဝီသးပှၢ်နသ့ၣ်ညါလီၤမ့ၢ်ဧါ, မ့ၢ်ဘၣ်ယသးတဂ့ၤဘၣ်ဒီး ယကျီသံက့ၤမုၣ်ကနီၤဖိသၣ်ခွါခိၣ်ကျၢၢ်လီၤတဲဝဲ, ဟ့ၣ်ဝံသးစူၤလီၤ ဖိဒိၣ်ဧၢ, အမၤတၢ်မနုၤလဲၣ်, တဲအီၤဒီးတချုးဘၣ်ဒီးတနံၤညါအံၤဒီး ဟဲဃ့တၢ်မၤစၢၤဒီးလီၤဂာ်ဆဲးဒူဆဲးဟ့သး တဝံလီၤသးသးယီၢ်မီၤထံနၤ, ပှၤဘၣ်ဒီး မုၣ်ကနီၤဖိသၣ်ခွါခိၣ်ဂၤန့ၣ် ဘၣ်တကိးလီၤယံၤတဲဝဲ, ခဲန့ၣ်စးထီၣ်ဖဲလီၤန့ၣ်နီၤ ပှၤတမၢလၢဖးကျိမဲာ်လၢၤဘၣ်, ဖးကျိမဲာ်န့ၣ် ကျီဆါဝဲသ့ၣ်မုၣ်နီၤ အီဝဲသ့ၣ်နီၤ, ဘၣ်တၢ်စူၤဂၤဆၢကတီၢ်ဒီးဖးကျိမဲာ်န့ၣ် တဲဝဲနီၤ မၤအီၣ်သံၣ်မၤအီၣ်ဃုာ်နီၤ မၤဝဲကစၢ်ကျီကစၢ်ကျါတဲဝဲ, တကျၢၤသးဒီးပှၤဒူဖိတဝီဖိလၢၤဘၣ်, တကျၢၤသးတဝီသးပှၢ်ယံၤလၢၤဘၣ်နီၤ, မၤလၢကစၢ်ကျီကစၢ်ကျါတဲဝဲ ဘၣ်တနံၤနီၤ ဖးကျိမဲာ်ဒီးတၢ်စူၤဒိၣ်တလၢနီၤ ဘၣ်ဒီးတၢ်ဂိၢ်သးယၤတဲဘၣ်ဝဲနၤ တၢ်ညၣ်ဂိၢ်ထီၣ်လီၤတဲဝဲ, အပှၤတၢ်ညၣ်ဂိၢ်ထီၣ်ဂၤထံးယၤတဘၣ်လဲၣ်နၤ, အကစၢ်န့ၣ်ထိလီၤခိၣ်ဟးက့ၤဝဲလၢဟံၣ်လီၤနီၤ တၢ်ညၣ်ဂိၢ်ထီၣ်ယၤတဲဝဲ ဟးက့ၤဝဲဘူးထီၣ်ဘူးထီၣ်န့ၣ်တဲဝဲ, အဝဲထံၣ်မတၤတဂၤလဲၣ်န့ၣ် မတၤတဂၤလဲၣ် အတဲတဘၣ်ဝဲတဲဝဲ ဆ့ၣ်နီၤတီတီကျဲပူၤန့ၣ်နီၤ ပှၤတဂၤနီၢ်ဖးဒိၣ်ဖးထီလီၤယံၤတဲဝဲ, ကူဝဲဒီးထဲကူဆ့ကၤတပၣ်ဘၣ်နီၤ ခိၣ်ဖုရူနၢ်ဖးရၣ်နီၤတဲဝဲ ဆ့ၣ်နီၤဝဲန့ၣ်ဃဲနီၤ, ဖးကျိမဲာ်န့ၣ် ဟဲက့ၤဝဲဘူးထီၣ်ဘူးထီၣ်ဒီးလီၤ, ကၠီတဲဝဲ ပျဲစဲးသုနၤ ပှၤဒီးတၢ်ညၣ်ဂိၢ်ထီၣ်နၤတဲဝဲ, ဃၣ်ဃီၤခိၣ်လၢဖးကျိမဲာ်အိၣ်န့ၣ်နၤ ဖးကျိမဲာ်လဲၤမၤဝဲဒၣ်ဟီၣ်ခိၣ်တၢ်လီၢ်တက့ၢ်န့ၣ်, အိၣ်ဒီးကစၢ်တဲဝဲဒၣ် နီၢ်ကီၢ်န့ၣ် ဟီၣ်ခိၣ်ကပ့ၤကစၢ်မးနီၤ, ကွၢ်ဝဲဖးကျိမဲာ်န့ၣ် မဲာ်သၣ်ဘၢယူၢ်နၤဧၢ ဖးကျိမဲာ်န့ၣ်နၤ အပှ့ၤအီပီကီငါလၢဒီးမတၤဒုဒုလီၤ, ကွၢ်ဒီးပှၤကညီဒီးမဲာ်သၣ်တဘ့ၣ်တလီၤဂာ်ပှၤကညီဒီး, ခဲန့ၣ်တဲထီၣ်ဖးကျိမဲာ်န့ၣ်, ဘၣ်ဃးလၢတၢ်လီၢ်တၢ်ကျဲန့ၣ် ဖဲးဃုာ်ဖဲးသံၣ်တၢ်လီၢ်တက့ၢ်အံၤ, မၤတဂ့ၤအီၤ, အဝဲအံၤသးအိၣ်ဖဲတၢ်လီၢ်တၢ်ကျဲဝဲလီၤနီၤ, အံၤနကျီပျီတၢ်လီၢ်တၢ်ကျဲဝဲအံၤ နမၤပျီတၢ်လီၢ်တၢ်ကျဲဝဲအံၤန့ၣ် ဘၣ်ဝဲဒၣ်သးဖိသးလံၤအဟံၣ်အဃီနီၤ, ဘၣ်ဝဲဒၣ်ပကတဲမးနီၤ သးဒူသးတဝီတဲဝဲ, သနာ်က့သးတဲနၢ်ပၢၢ်နၤဒ်အံၤလီၤ, နီၢ်တဘျီဒီးဒုး, တဲနၤ မ့ၢ်တန့ၢ်ဘၣ်နမ့ၢ်ဟဲဒီးဒုး, သးကမၤတပှၢ်တၢၢ်လီၤနီၤ, ဝ့ၢ်ဖးကျိမဲာ်န့ၣ် ကၠီၣ်ထံမးသးယံလီၤတဲဝဲ, တကၠိၢ်ပှၤတဂၤန့ၣ် လီၤဂာ်ဖးကျိမဲာ်န့ၣ်နီၤ အမဲာ်သၣ်ဘၣ်ပ့ၤတဲဝဲ, အမဲာ်သၣ်ဘၣ်ပ့ၤလီၤဝဲဒံးဒိၣ်လီၤလီၤန့ၣ် ကွၢ်က့ၤပှၤနၤတထံၣ်လၢၤတဲဝဲ လူၤကွၢ်ခိၣ်လူၤကွၢ်ဃၢၤဝးဝးဝး အပှၤတဘျီဃီန့ၣ် ဝဲက့ၤလၢဟံၣ်လီၤနီၤ, တၢ်ညၣ်ဂိၢ်ထီၣ်ဒီးနၤတဲဝဲ, တၢ်န့ၣ်အီၣ်က့ၤဝဲသ့ၣ်ဂံၢ်ဝၣ်စ့နီၤ ကူစါယါဘျါသးလီၤဒီး မ့ၢ်ဘၣ်တဲလၢဖုၣ်န့ၣ် တၢ်ဘျါက့ၤတဲဝဲ, အတၢ်ဘျါလီၤလဲၤဝဲလၢတဝီသးပှၢ်အံၤန့ၣ်နီၤ အဲၣ်ဒိးသ့ၣ်ညါဝဲနီၤ တၢ်လီၢ်တက့ၢ်န့ၣ် အိၣ်ဒၣ်ကစၢ်လီၤတယၤတဘၣ်လဲၣ်နၤ, လဲၤတဲပီၣ်တၢ်ပီၣ်တဝီသးပှၢ်လီၤနၤ, စ့ပၠးဝဲတဝီသးပှၢ်ဘၣ်ဃးလၢတၢ်စူၤအိၣ်တနံၤထံၣ်ဝဲတၢ်တဒုန့ၣ်မးနီၤ, တဝီသးပှၢ်တဲဝဲ အ့ၣ်အ့ၣ် ခွံတလါဖိဒိၣ်ဧၢ အပူၤကွံာ်လၢညါနသုတဟဲထီၣ်အိၣ်ဝဲဖဲဒံးဘၣ်တဲဝဲ သနာ်က့န့ၣ်နၤ ဘၣ်တၢ်ကိးမံၤလၢဖးဘီသိၣ် ဖးဘီသိၣ်တဲဝဲ ဖးဘီသိၣ်န့ၣ်သံဖဲန့ၣ်လီၤ. အဝဲထီၣ်ဝဲသ့ၣ်ခံန့ၣ် လီၤတဲာ်သံဖဲန့ၣ်တဲဝဲ, မ့ၢ်ဝဲအိၣ်လိၤက့ၤကျဲတဘၣ်လဲၤတဘၣ်ဒ်လဲၣ်ခီလဲၤတဲတဘၣ်ဘၣ်တဲဝဲ, အဝဲဒီး မၤတဘၣ်ဘၣ်နီၤ သနာ်က့နဲၣ်ဖျါထီၣ်သးဒ်န့ၣ်ဒီး မၤတဂ့ၤ မၤက့ၤတၢ်လီၢ်လၢအဂၤန့ၣ်နၤ ပှၢ်ဒီးသးဃ့ကညးဝဲဒ် တဝီသးပှၢ်သးကမၤနါစံၣ်နါစိၤဝဲနီတနံၣ်ဧါ, သနာ်က့ဒီးပှၤတဂၤဒီး သံဖးယံာ်လံဒီး တက့ၤဒီးထံၣ်တဘၣ်လဲၣ်နၤ, လၢညါသုတဲထီၣ်အိၣ်တဝီလၢၤဘၣ်န့ၣ် ဒူဒူကိၢ်ကိၢ်တဂၤနီၤယံာ်လီၤ ပှၤန့ၣ်သူၣ်တဂ့ၤသးတဝါဘၣ်တဲဝဲ, ထွံၣ်ဖံးအမဲာ်ညါန့ၣ်န့ၣ် အိးထီၣ်သ့ၣ်မူန့ၣ် ပာ်ကဲထွံၣ်လၢလ့ၤပ့ၤတဝံၤလီၤတဲဝဲ, ဆီလူၤဖံးအဝဲမဲာ်ညါသၣ်မံညီၤ ဖံးအမဲာ်ညါဝဲသးတဂ့ၤဘၣ် ဝဲလူၤခးအီၣ်ဝဲသၣ်မံညီၤ ကါအီၣ်ဝဲအီၣ်ဝဲဒ်န့ၣ်လီၤတဲဝဲ, တၢ်န့ၣ်ဟးမၤသံတၢ်ဖိတၢ်လံၤနီၤ, ဟးကိးပသူကိးပတီၤ ဒ်သိးသူၣ်ဂဲၤဖးကလုာ်ဘၣ်ဒီး တၢ်ထံတၢ်တီကၢ်ကစၢ်ကွၢ်ဝဲဘၣ်ဒီး မၤသးဒ်သိးအါဘျီအါဘျီလီၤ တၢ်ဒဲးဘးကအီၣ်တနီၤယၤဒီး ထီၣ်ဝဲသ့ၣ်ခံန့ၣ် သ့ၣ်တခိၣ်တမံၤလၢထီဒီးထီဒီးယဲၢ်ဘၣ်တဲဝဲ, အဝဲလီၤတဲာ်န့ၣ်သံကဲဃဲၤဒီးယဲၢ်လီၤ. နတဲန့ၣ်ဘၣ်ဒီးကမ့ၢ်တနီၤဒီးယဲၢ် တဝီသးပှၢ်တဲဝဲ သးကလဲၤမၤကွၢ်နါစံၣ်နါစိၤဝဲနီတနံၣ် မၤဒီးသးတတဲနၤယံာ်ဘၣ် မၤတဂ့ၤဒီးသးတဲနီၤယံာ်ဘၣ်ဖိဒိၣ်ဧၢ သနာ်က့ဒီးမၤတဘၣ်ဘၣ်နီၤ ကွၢ်လၢနၤလီၤ နသးမ့ၢ်ဆူၣ်နီၤနမၤကွၢ်မး, သးဆူၣ်သးဆူၣ်ဖးဒံၣ်နီၤ သနာ်က့မၤဝဲလံဒီးကမၤကွၢ်နီတနံၣ်တဲဝဲ, တုၤလၢခံလီၤန့ၣ်နီၤ ဖးပကတဲမးကျိၣ်မဲာ်န့ၣ် တဲဝဲလဲၤမၤဝဲဃုာ်ဘ့ၣ်န့ၣ်နီၤ ပှၤတ့ထီၣ်ဒီးဒဲမုၣ်နီၢ်နီၢ်တဲဝဲ, လၢဖီဖီမုၢ်တကွၢ်နၤန့ၣ်နီၤ ပှၤဟဲသီၣ်တဂၤတဲဝဲ, တၢ်စူၤယၤပြၤဘၣ်ဘၣ် တၢ်စူၤဖးဒိၣ်ယၤတဲဝဲ, ကိးကၠိတၢ်လၢဟံၣ်ပူၤန့ၣ် တကွၢ်ထီၣ်တၢ်လၢဟံၣ်ပူၤဘၣ် ဖုဒ့, လၢညါဘျီလံတဲတ့ၢ်နၤလံတမ့ၢ်ယၤ, တၢ်လီၢ်တၢ်ကျဲတီၤအံၤန့ၣ် မၤတဂ့ၤ မၤတဂ့ၤတဲနၤ, တဲနၤတန့ၢ်လဲၣ်နီၤ, တမ့ၢ်ဘၣ်ကၠီဝံသးစူၤနီၤ သနာ်က့တထံၣ်နၤနီတဘျီဒီးယဲၢ်ဘၣ် စးထီၣ်ဖဲသးအိၣ်အံၤဒီး သးကတဲကျၢၤဘၣ်ကွၢ်နၤထံၣ်ဘၣ်လဲၣ်, သ သးကမၤဝဲနီတနံၣ်နီၤ, ခဲမိၣ်နံၣ်ဒီးသးတမၤလီၤဘၣ်မးတဲဝဲ, သ့ဘၣ်သ့ဘၣ်, ဒီးဝံသးစူၤလီၤကၠီဧၢ, ဘၣ်မနုၤအဃိလဲၣ်နီၤ, သးဖဲးဝဲနကွၢ်တၢ်လီၢ်တၢ်ကျဲတီၤဘၣ်ကလၢကဘၣ်သူၣ်ဘုသူၣ်ဟံးလံ, သနာ်က့ဒီးသးကမၤအီၣ်က့ၤလၢဃၣ်ဃၢၤဒီးတချုးတၢ်ခံဒီးက့လၢၤဘၣ်, သးကမၤကွၢ်နီတနံၣ်ဖဲတၢ်လီၢ်တၢ်ကျဲတီၤအံၤနၤ, တဲနၤသ့ဘၣ်န့ၣ် တမ့ၢ်ယၤနၤ, ပှၤကၠိနၤ ဖးကျိၣ်မဲာ်တကနၣ်ဝဲတလိၤညါလီၤနၤ, ပှၤတဂၤဃ့ကညးတန့ၢ်ဒီးတၢ်ကစူၤကစၢ်ကျၢၤဘၣ်နၤ, ဖးကျိၣ်မဲာ်ကဲထၢၣ်မၤဖြီနၤ, ဖးကျိၣ်မဲာ်ကဲထၢၣ်ဖြီလီၤန့ၣ်နီၤ, တၢ်ဒုးန့ၣ်ထံၣ်ဝဲလၢဖးကျိၣ်မဲာ်, ပကတဲမးနီၤ, အကိာ်ဘိလိၤအိၣ်ဒီးထိးမံၤမဲတဘ့ၣ်လီၤန့ၣ်, ပှၤမၤသးကလုၢ်ကလီကပှၤထီၣ်ယီယီယဲၢ်တဲဝဲ ပုၢ်ဒ့ မ့မ့ၢ်ဒ်န့ၣ်ဒုးအဂုၤအဂၤတအိၣ်နီတမံၤဘၣ်, နမ့ၢ်မၤနမၤတနံၣ်က့ၤလီၤ, နီတနံၣ်နီၤတလိၣ်မၤလီၤဘၣ်နီၤ, ဘၣ်ဝဲသးတၢ်လီၢ်တၢ်ကျဲတဲဝဲ, မ့မ့ၢ်ဒ်န့ၣ်သးကမၤတနံၣ်လီၤတဲဝဲ, ဖးကျိၣ်မဲာ်တဲထီၣ်အီၤ ဂဲၤထၢၣ်ယါလီၤနၤ, ဘၣ်ဒီးပျံၤဘၣ်ဝဲတၢ်မဲတဘ့ၣ်ဘၣ်ဒီး ထိးလီၤခိၣ်န့ၣ်က့ၤလီၤ, ပှၤတပြ့ဒုးယုၢ်ဘၣ်တဲဝဲ, နီၢ်ဖးဒိၣ်ဖးထီ ဒီးတၢ်စူၤလီၤပယၤဒီးလီဝၢ်ဒ့ကပီၤညါ မျးမျးဒ်န့ၣ်နၤ ပှၤဖးထီတဂၤညါတဲဝဲ, က့ၤဖဲန့ၣ်လီၤဂာ်လီၤဃံၤဖဲန့ၣ် လီၤမၢ်ဖဲန့ၣ်တဲဝဲ, ဖးကျိၣ်မဲာ်န့ၣ် တပျံၤလၢၤဘၣ် ထံၣ်ညီနုၢ်ဝဲဒ်န့ၣ်တဲဝဲ, အိၣ်ဝဲတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤလၢခံန့ၣ်တဲဝဲဒၣ်, ပှၤထံၣ်ဝဲပကတဲမးနီၤ တဝီသးပှၢ်ဒီးပကတဲမး အကၠိၣ်နီၤ သနာ်က့အညၣ်တအိၣ်လၢၤဘၣ် အိၣ်က့ၤဝဲအဃံဝါဟါတဲဝဲ, ပှၤတဂၤလဲၤဃုခးအီၣ်ညၣ်တဲဝဲ, လဲၤဃုခးအီၣ်ညၣ်လီၤန့ၣ်ဒီး ထံၣ်ဝဲပှၤကၢၢ်တံၢ်ပှၤခံဂၤ တဲဝဲအဃံန့ၣ် ပှၤကၢၢ်တံၢ်မးနီၤ သနာ်က့အယိာ်ညၣ်တအိၣ်လၢၤဘၣ်နီၤ, ကဲဒၣ်အူထီၣ်ပိာ်ထီၣ်ပကတဲမးလီၤကရဲလၢာ်ဒံးမး, အဝဲလဲၤဃုခးအီၣ်ညၣ်တနံၤန့ၣ် ဝဲထံၣ်ဝဲတၢ်ကၠိၣ်တကုာ်န့ၣ် တၢ်ကၠိၣ်ခံကုာ်ပှၤကၢၢ်တံၢ်ဝဲန့ၣ် ဝဲဖုးမၤဆၢဖုးနီၤ, အဝဲဟဲက့ၤတၢ်ညၣ်ဂိၢ်ထီၣ်ဝဲဘၣ်ကွဲကလၤဘျုးသီတဲဝဲ တလၢတၢ်ဆါကဘျါန့ၣ် လၢခံဝဲတဲပျးက့ၤဝဲနီၤ တၢ်ဂ့ၢ်တၢ်ကျိၤဝဲန့ၣ်လီၤန့ၣ် လၢခံဒီးပှၤလဲၤဃုက့ၤဝဲတၢ်ဃံခါပှၤထံၣ်ဒီး, ပှၤထံၣ်ဝဲလီၤန့ၣ်ဒီး လၢခံန့ၣ်န့ၣ် ထံကျိကတီၢ်ထံးန့ၣ်နီၤ တၢ်ပှၤကညီအါလီၤ ပှၤလ့လိၤလၢခံပှၤထံၣ်က့ၤဝဲဘီဒီးဃဲၤတဲဝဲ, ပှၤထံၣ်က့ၤဝဲဘီဒီးဃဲၤလီၤန့ၣ်ဒီး သနာ်က့ဒီးလၢခံ ယံာ်ထီၣ်ယံာ်လီၤဒီး ဟူထီၣ်လၢ တဝဲဖုဝါခိၣ်န့ၣ် လီၤဖိသၣ်လၢာ်လံဒီး သနာ်က့တဲတၢ်ဘၣ်မုၢ်ထီၣ်မုၢ်နုာ်ဒီးယဲလီၤတဲဝဲ, ခဲန့ၣ်နၤ ဘီဒီးဃဲၤန့ၣ်နီၤ အဝဲပှၤထံၣ်လီၤဒီးဖုဝါခိၣ်န့ၣ် တဲဝဲလၢတဝီသးပှၢ် အဝဲန့ၣ်နီၤ အလီၤမၢ်တဂၤန့ၣ်နီၤ ဟဲမၤဝဲတၢ်သ့တၢ်ဘၣ်တဲပျးဝဲတၢ်ဂ့ၢ်တၢ်ကျိၤဒ်န့ၣ်တဲဝဲ, လၢခံန့ၣ်နီၤ တဝီသးပှၢ်ဒီးဒိၣ်ဖုခံဂၤန့ၣ်နီၤ ပှၤဆိကမိၣ်လၢ ပကတဲမးဖးကျိၣ်မဲာ်လီၤမးနီၤ, တၢ်တဝီဒိၣ်ထီၣ်ဒ်န့ၣ်လီၤနၤ ပှၤကိးထီၣ်သးနီၤဒီးပှၤဘၣ်မူဘၣ်ဒါအိၣ်ဒီးယဲၢ်တဲဝဲ ဒီဒူၣ်ဒီထၢနီၤ ဟဲထီၣ်တၢၣ်ပီၣ်တၢၣ်ပီဒီးဖးကျိၣ်မဲာ်တဝီသးပှၢ်န့ၣ်နီၤ ပှၤကဖီၣ်ဖးကျိၣ်မဲာ်တဲဝဲ, ပှၤကဖီၣ်ဖးကျိၣ်မဲာ်လီၤန့ၣ်နီၤ ပှၤဖိသၣ်လၢအဲၣ်ဘၣ်ဖးကျိၣ်မဲာ်န့ၣ်အိၣ်ဒီးယဲၢ်နီၤ ဒိၣ်ထီၣ်နီၤ မုာ်ထီၣ်သးဖးကျိၣ်မဲာ်န့ၣ်, ခဲလီၤဒီးဖးကျိၣ်မဲာ် အဝဲလဲၤတဲကျၢၤဝဲဖးကျိၣ်မဲာ်တဲဝဲ, လဲၤတဲကျၢၤဝဲဖးကျိၣ်မဲာ်လီၤ ယံာ်ထီၣ်ယံာ်လီၤဖးကျိၣ်မဲာ်န့ၣ်နၤ လီၤမၢ်လီၤတဲဝဲ, ဖးကျိၣ်မဲာ်န့ၣ်နီၤ တုၤလၢလီၤမၢ်လီၤန့ၣ်နၤ ပှၤဃုတဘၣ်လီၤဘၣ်တဲဝဲ, မ့ၢ်လဲၤဖဲလဲၣ် က့ၤဖဲလဲၣ်နီၤ မ့ၢ်သံအမူဧါတဲဝဲ, စးထီၣ်တုၤလၢမုၢ်ဆါနံၤညါအံၤနီၤ ဖးကျိၣ်မဲာ် ပှၤဃုက့ၤတဘၣ်လီၤဘၣ်နီၤ. အိၣ်ခ့ ဒီပုၢ်ဒီဝဲၢ်နီၤ ဘၣ်ဃးလၢတၢ်နီၢ်ကီၢ်ဒီးယုၢ်မ့ၢ်ယၤတမ့ၢ်ယၤဒုးတဲတဘၣ်ဘၣ် ဒီပုၢ်ဒီဝဲၢ်နီၤ ပှၤတဲပျးယၤဒုးတုၤဒီးဖဲလီၤနီၤ, တဲဒၣ်မ့ၢ်လီၤတူၢ်လီၤတဲာ် မ့ၢ်ဘုးတံၢ်ဘုးတၢ်နီၤ, လဲၤသးမဲာ်ဘျ့တစီဝါဃံဝံသးစူၤအဒိတၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘှီဘၣ်နီၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုး. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါတိၢ်နီၣ်လိာ်သးဒီး Karen Library လၢသီဘျီလံ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ, တနံၤညါအံၤန့ၣ် Karen Library ကတဲအီၤသုဘၣ်ဃးလၢတၢ်နီၢ်ကီၢ်တယုၢ်နီၤ, တၢ်နီၢ်ကီၢ်တယုၢ်အခိၣ်တီန့ၣ် မီၢ်ဆိဒီးအတၢ်လုၢ်တၢ်ပာ်နီၤ, ဘၣ်ဃးလၢမီၢ်ဆိဒီးအတၢ်လုၢ်တၢ်ပာ်အံၤနီၤ, မ့ၢ်ဝဲဒၣ်ဘၣ်ဃးလၢတံဖါဖ့ဒီးတံကမျၢၢ်နီၤ, တံဖါဖ့ဒီးတံကမျၢၢ် ပကတဲဝဲအဂ့ၢ်အကျိၤတီဘၣ်တတီတဆီဘၣ်တဆီမးနီၤ, အဃိန့ၣ် တမံၤမ့ၢ်ဂ့ၤ ပတမၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ဝဲလၢတၢ်တဲတဘျီဖိ, ပှၤတၢ်တဲဝဲတဘျီနီၤ တဝီဖိအိၣ်ဝဲတဖျၢၣ်တဲဝဲ, ဖဲတဝီဖိတဖျၢၣ်န့ၣ်အပူၤန့ၣ်နီၤ အိၣ်ဒီးမီၢ်ဆိပကတဲမးနီၤ မုာ်လိာ်သးခံဂၤတဲဝဲ, ပာ်လိာ်သးဒီပုၢ်ဒီဝဲၢ်လီၤမးနီၤ, ဘၣ်လၢတံဖါဖ့တဂၤန့ၣ်နီၤ အညၣ်ပှၢ်န့ၣ်တံကမျၢၢ်, သနာ်က့ခီဖျိလၢတံကမျၢၢ်တဂၤန့ၣ် အညၣ်ဘီၣ်န့ၣ်, တံဖါဖ့အဃိန့ၣ်နီၤ ပာ်လိာ်သးပုၢ်တဂၤဒီးဝဲၢ်တဂၤ ဝဲၢ်တဂၤဒီးပုၢ်တဂၤလီၤတဲဝဲ, လုၢ်အီၣ်သးသမူလၢတၢ်ဃုအီၣ်ဃးအီၣ်တၢ်မံၤလၢ်လၢသ့ၣ်ပူၤပှၢ်ပူၤလီၤနီၤ, အိၣ်ဒီးတီပျိတဂၤခိၣ်ဒီးယ့ၣ်နီၤ, ဘၣ်နီၤနီၤဆၢကတီၢ်ဖဲန့ၣ် တီပျိတအိၣ်ဒီးအိၣ်ဝဲ ဒိးအီၣ်ထုဆဲးအီၣ်ယုၢ် ဒိးအီၣ်ပျံၤကွီၤ, ဒ်သိးနီၤ ဒိးအီၣ်ဘၢ ဒိးအီၣ်ဘၢသဲးနီၤ ဒ်သိးဒိးအီၣ်မၢသဲးဒ်န့ၣ်လီၤတဲဝဲ, အဝဲသ့ၣ်တဝီန့ၣ်နီၤ နကဘၣ်လဲၤလီၤလၢဝ့ၢ်ပူၤန့ၣ်မးနီၤ, နကဘၣ်လဲၤခီဂာ်ဝဲသဝီဖိတဖျၢၣ်, လၢသဝီဖိတဖျၢၣ်န့ၣ် ဆၢလၢ်ဒံးဘၣ်နီၤ, အဝဲန့ၣ်မ့ၢ်ဒၣ်သဝီဒိၣ်ထီၣ်မးနီၤ, ဒ်သိးပယီၤတလၢဝါခိၣ်ဝါကညီအိၣ်ထီၣ်ယံၤတဝဲ, ဘၣ်ဃးလၢပှၤဆါတၢ်နီၤ, ဒ်သိးတၢ်လဲၤကူၣ်မၤကၤန့ၣ်ကသ့ၣ်နီၤ အါတစ့ၢ်အဖိတဝဲ, အဝဲသ့ၣ်တဝီန့ၣ်ကဒါလၢပှၢ်ပူၤဒ်န့ၣ်လီၤဒီး, သနာ်က့နီၤ တဘျီတခီၣ်ခးန့ၢ်ဝဲတၢ်မံၤလၤန့ၣ် ကၢ်ဃံဝဲ လဲၤလီၤဆါဝဲလၢဝ့ၢ်ပူၤနီၤ တၢ်န့ၣ်လီၤယ့တဝဲ ပှၤဘၣ်တနၤနီၤ ပှၤဟဲစံၣ်ဝဲတဂၤတဝဲ, ဟဲစံၣ်ဝဲဝ့ၢ်တံၤကမျၢၢ်, ဝ့ၢ်တံၤကမျၢၢ်နၤ ဝ့ၢ်ဒီးပှၤပိာ်မုၣ်တကွၢ်နၤဒီး, ဒီးတံၤကမျၢၢ်ဒီး ပကတဲဟံၣ်ခိၣ်ဟံၣ်ဃၢၤဝဲန့ၣ် ထွံၣ်အီၤလီၤယံၤနၤ, ဒီးထွံၣ်မီၤဒၣ်ဝဲန့ၣ် ဒီးပှၤတဂၤန့ၣ် ကိးပသူဒိၣ်ပၠးဒီးနၤ, တံၤကမျၢၢ် တံၤကမျၢၢ်န့ၣ်နီၢ်ထီၣ်သးယံၤလီၤတဝဲ, တံၤကမျၢၢ်န့ၣ်နီၢ်သးလီၤနၤ ဒီးဖျီနၤအံၤ အပှၤတမ့ၢ်ဘၣ် ဖါတံၢ်တံၤကမျၢၢ်ဧၢ နလဲၤကွၢ်ကွၢ်သးဝးတဘျီတဝဲ, သးဖီၣ်တဘူၣ်ဘၣ်နၤ ဂုၢ်သီတဘိန့ၣ်နၤဧၢ, အိၣ်တ့ၢ်က့ၤအခိၣ်တကုာ်လီၤနီၤ ကၠီၤဝဲဒၣ်သးဝးခီၣ်မုၢ်ကၠီၤန့ၣ်, ဘုးတၤဝဲအမဲတဘုးတၤသးဝးခီၣ်မုၢ်ကၠီၤန့ၣ်, သးဝးလၢန့ၣ် နီၢ်တဘှဲလီၤနၢ်တဘှဲလီၤခိၣ်ပၢၤခါပၢၤနၤဧၢ, မဲာ်ကျိၣ်ထီၣ်နါကျိၣ်ထီၣ်နၤ စုက့ၣ်ထီၣ်ခီၣ်က့ၣ်ထီၣ်ဘၣ်ဒီးသံလံ, ထီၣ်လူၤထီၣ်လါဒီတဂၤတဝဲ, အ့ ခွံတလၢ်မ့ၢ်ဧါဒီး မ့မ့ၢ်လဲၤကွၢ်ဃဲတဘျီနၤ တံၤကမျၢၢ်ဧၢ, တံၤကမျၢၢ်လဲၤတိစၢၤမၤစၢၤကွၢ်တဘျီတဝဲ, အပှၤမ့မ့ၢ်ဒီးသးကလဲၤကွၢ်ကွၢ်တံၤဖါဖ့ဒံးတဝဲ, ပှၤတံၤကမျၢၢ်ဟံၣ်ဒီးတံၤဖါဖ့ဟံၣ်ဘၢၣ်စၢၤန့ၣ်နီၤ, မၤသးဒ်သိး ဟံၣ်အိၣ်ခံဖျၢၣ်သဘျၢၣ်ဒီးတဝဲ, ကိးကၠိသးပၢပၢဒုးကက့ၣ်နၢ်ဘၣ်ပှၤကညီမးနီၤ, ပှၤကညီဘၣ်နီၢ်နီၢ်နီၤ တၢ်သီၣ်တၢ်သဲလီၤ မံတန့ၢ်ဂဲၤတန့ၢ်ဘၣ်, တၢ်သီၣ်မ့ၢ်ဒိၣ်လၢဒီးအ့ကၠူၣ်အ့န့ညါအိၣ်ဒီးနီၤ, အတူၢ်အနၢ်တၢ်သ့ဒီးက့ၤ တံၤကမျၢၢ်န့ၣ်တဝဲ စံၣ်လီၤဝဲကိးညီ ကိးညီ ကိးညီ ကဲဖိဒိၣ်မုၣ်ပိာ်ထီၣ်တံၤခံတဝဲ, တံၤကမျၢၢ်န့ၣ်ဝံထီၣ်ဒီးတီပျိၢ်ဒီးထီၣ်တမီၤန့ၣ်နီၤ လဲၤဃီၤဝဲဒၣ်လၢတံၤဖါဖ့န့ၣ်နီၤ, လဲၤဝဲဘူးထီၣ်ဘူးထီၣ်လီၤနၤ ဟၢဒိၣ်ဖု, ဟၢဒိၣ်ဖု, ဂဲၤထီၣ်တဘျီ ဂဲၤထီၣ်တဘျီနၤဒိၣ်ဖု, တၢ်ကဲထီၣ်သးဒ်လဲၣ်တဲတဘၣ်ဘၣ်ဒီး, ပှၤတဘျီန့ၣ်နၤ တံၤဖါဖ့န့ၣ်နီၢ်သးယ့ၢ်လီၤနၤ, ဒီးဖျီဒိၣ်ဖု, အံၤ ဖိဒိၣ်မုၣ်တဂၤအံၤ အဝၤလဲၤဃုခးဝဲဒၣ်မုၢ်ဆါကဒီးပှၤန့ၣ်, လဲၤကွၢ်ကွၢ်တဘျီတဝဲ, တၢ်ကဲထီၣ်သးဒ်လဲၣ်တဲတဘၣ်ဘၣ်နၤ လီၤတူၢ်လီၤဆီရၤမးတဝဲ, ဒီးဖျီဖိဒိၣ်မုၣ်ကဲထီၣ်သးဒ်လဲၣ်နဝၤန့ၣ်, ကဲထီၣ်သးဒ်အံၤဖါတံၢ် ဂုၢ်သီတဘိဒီး အိၣ်တ့ၢ်ခိၣ်သၣ်ဃံတကုာ်လီၤ ကၠီၤဝဲဒၣ်ခီၣ်မုၢ်ကၠီၤန့ၣ်, စုက့ၣ်ထီၣ်ခီၣ်က့ၣ်ထီၣ်လၢာ်လံ သံလၢအသုးခဲအံၤဒုး, အ့ၣ်ခွံတလၢ်, မ့မ့ၢ်ဒ်ဒီးဖါတံၢ်ကလဲၤကွၢ်ကွၢ်တဘျီအိၣ်နၤ, တံၤဖါဖ့န့ၣ် ဝံထီၣ်ဝဲဒီးတီပျိယ့ၣ်နီၤ ပာ်ဝဲတမူတကိးတီပျိလီၤဒီး, ဒ်သိးဒီပုၢ်ဒီဝဲၢ်ခံဂၤန့ၣ်, ခဲန့ၣ်ကဲ ဖိဒိၣ်မုၣ်ပကဖျိးဒံးတဝဲ, က့ၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နီၤ, တဘျီဒီးဒွဲၣ်ကဲၤထီၣ်ဝဲဒၣ် ပကတဲမးနီၤ မ့ၣ်အူဖးဆါလီၤဒီး, က့ၤထီၣ်လ့ကွၢ်ဝဲလၢဒၢးပူၤန့ၣ်တဝဲ, ဂုၢ်တဘိနာ်က့သ့ၣ်သံတဲဝဲဒၣ် အဝၤန့ၣ်သံနီၤ မဲာ်အိၣ်မးဘှဲၣ်ကဒဲတဲဝဲ, ဒ်သိးခိၣ်တဘှဲပၢၤနါတဘှဲပၢၤနီၤ စုက့ၣ်ထီၣ်ခီၣ်က့ၣ်ထီၣ်လၢာ်လံ ပှၤတံၤဖါဖ့န့ၣ်ကွၢ်လီၤဝဲန့ၣ် ဒီးဖျီလီၤဂုၢ်တဘိဒီးအိၣ်တ့ၢ်ခိၣ်တကုာ်လီၤဒီး ဆိကမိၣ်သးလၢသံလံတသံဒံးမုၢ်, ပှၤတဘျီန့ၣ်နၤ အဝဲကွၢ်ထီၣ်ဝဲတံၤဖါဖ့အမဲာ်န့ၣ်, တဲပၠးကွၢ်တဘျီဖိနၤ ဖါတံၢ်အဲၣ်ဒိးသ့ၣ်ညါက့ၤ, ဂုၢ်ဒီးပှၤကျီခံကုာ်ဒံးဒီးတသံဒီးယၤတဘၣ်လဲၣ်နၤ ခိၣ်ဒိခါတဲအီၤလံ, တဲအီၤလံမ့ၢ်နီၤ, မၤတဂ့ၤ, မၤတဂ့ၤ, ဒီးမၤတဂ့ၤန့ၣ်ဒ်လဲၣ်ဖါတံၢ်တဲဝဲ, ဂုၢ်သီဘၣ်ကၠီနီၤ, ဂုၢ်သီဘၣ်ကၠီန့ၣ် ဂုၢ်သီန့ၣ် အိၣ်လၢသ့ၣ်ကိးတဘၣ်ကၠီခံဘိန့ၣ် အိၣ်ဒၣ်ဝဲ, ယတဲအီၤမၤဘူးတဂ့ၤနီၤ, ဒ်သိးတၢ်ဖိတၢ်လံၤလၢဘၣ်ကၠီဆၢကတီၢ်န့ၣ်နီၤ နမၤပံၤပိာ်အီၤသူၣ်အ့န့သးအ့န့အီၤဘျီန့ၣ်, တသံဘၣ်ဟဲလူၤနၢနခီၣ်လီၢ်ဒီးအ့ၣ်နၤသံလီၤ ဖိဒိၣ်တဲဝဲ, အလၤဘၣ်နီတမံၤလၢဖါတံၢ်တဲဝဲ သးကွၢ်တမုာ်ဘၣ်, တၢ်လၢဂုၢ်သီမ့ၢ်တၢ်အၢတၢ်သီ, သနာ်က့တၢ်အၢတၢ်သီန့ၣ်မ့ၢ်လီၤမ့ၢ်နီၤ တမၤပံၤပိာ်နီၤဘၣ် အိၣ်ဒီးကစၢ်ကျိၤကစၢ်ကျါန့ၣ်, ဘၣ်လၢဘၣ်ကၠီဆၢကတီၢ်မၤပိာ်အီၤတဂ့ၤ မၤပံၤပိာ်အီၤတဂ့ၤ တဲအီၤလံ အဝဲန့ၣ်တကနၣ်ယၤလီၤန့ၣ် နလူၤတီၢ်ဝဲတီၢ်သံဝဲဂုၢ်သီခံဘိန့ၣ်, လီၢ်ဝဲတဘိန့ၣ်မၤသးသံတဂ့ၤဘၣ် အဝဲကျီဝဲခံကုာ်, အတၢ်ဟိဝဲဒ်န့ၣ်ဒီးဆိကမိၣ်ဝဲသံလံ. သးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ်နီၤ ဂုၢ်သီဖဲတသံဘၣ်တဘိအံၤ, ခါက့ၤနုာ်လူၤနၢပခီၣ်လီၢ်လီၤန့ၣ်, ကလူၤနၢဝဲဒၣ်ဘၣ်ဃးလၢနဝၤခီၣ်လီၢ်လီၤန့ၣ် ဘၣ်ဒီးတမုၢ်နၤခီန့ၣ် ကအ့ၣ်ဝဲနဝၤတၢ်ဆၢကတီၢ်ထဲထဲန့ၣ်, အီၤတၢ်ဆၢကတီၢ်ထဲထဲန့ၣ်လီၤ. ဖါတံၢ်, အံၤပူၤကွံာ်န့ၣ်တစဲးဖိဒံးလီၤ ဖဲသးနီၣ်သးန့ၣ်, ဒီးသးဝၤတဂၤဒီးဟိလဲၤလိၤ, အသးလ့ကွၢ်ဒ်နၤ, စုက့ၣ်ထီၣ်ခီၣ်က့ၣ်ထီၣ် ခိၣ်တဘှဲပၢၤခါတဘှဲပၢၤန့ၣ် ဖါတံၢ်တဲဝဲ. အဝဲမၤတဘၣ်လီၤဘၣ်နၤ, ကဲပုၢ်ဒ့ဝဲဒၣ်ဖးကမျၢၢ်နီၤ နလဲၤကိးကွၢ်တဝီသးပှၢ်ဒ်နီၤ မ့ၢ်ဟဲလ့တဘျးဖိတဲဝဲ. တဘျီန့ၣ်ဘျီန့ၣ်ဒီး ဘၣ်ဃးလၢတံၤကမျၢၢ်တဂၤ ကံလီၤကိးဝဲတဝီသးပှၢ်လီၤတဲဝဲ. မ့မ့ၢ်လၢတံၤဖးဖ့နီၤ, အဝဲန့ၣ်ဘိၣ်ထီၣ်စုမတၤမူးမူးနီၢ်နီၢ်နီၤ ခဲန့ၣ် ဘၣ်ယိၣ်လၢကဖီၣ်ဘၣ်ဝဲဂုၢ်သီမဲ, ဖီၣ်ဝဲသ့သ့ဘၣ်ဘၣ်အိၣ်ယံၤလီၤနီၤ. တဖျဲၣ်အီၤလီၤဒီး တီၢ်တဘှံးဝဲခိၣ်သၣ်ဃံလီၤန့ၣ် ဘိၣ်ထီၣ်ဝဲခိၣ်သၣ်ဃံ ဘိၣ်ဘၢမူးမူးနီၢ်နီၢ်ဒီး ပာ်လီၤဝဲဖဲပှၤတဂၤန့ၣ်အကပၤန့ၣ် သနာ်က့တၢ်သံဂ့ၤဂ့ၤလံမ့ၢ်နီၤ. မ့မ့ၢ်လၢအမါတဂၤန့ၣ် ဆ့ၣ်နီၤဟီၣ်ဝဲနီၤ ဒီးမဲာ်ထံမဲာ်နိနၤ, တံၤဖးဖ့ဒီးဘၣ်ဂံၢ်ဘါအီၤလဲၤလိၣ်ထီၣ်ယံၤလီၤတဲဝဲ. ခဲန့ၣ်ဘျီန့ၣ်နီၤ တဖျဲၣ်ဝဲတဝီသးပှၢ်န့ၣ် ဟဲတုၤထီၣ်ယံၤလီၤ. ဒီးဖျီၣ်ဒိၣ်ဖုဖးဖ့, အပှၤတဲဘၣ်လီၤဝဲတဝီသးပှၢ်ကဲထီၣ်သးကလီၤတူၢ်လီၤဆီရၤမးတဲဝဲ. လဲၤထီၣ်ကွၢ်လီၤနၤ တၢ်ထံၣ်ယၤတဘၣ်ဒီးယံၤဘၣ်နီၤ, မ့ၢ်လီၤဘၣ်တဂ့ၤတဝါဝဲ ကိၤန့ၣ်ကၣ်န့ၣ်ယၤဒီးတဲတဘၣ်ဘၣ်, မ့ၢ်လီၤဘၣ်သံယၤဒီး ဖိဒိၣ်မုၣ်နဝၤတဂၤအံၤ, ကဲတဲပၠးကွၢ်တဘျးဖိဒီး, တံဖါဖံန့ၣ်တဲပျးဝဲဒ်သိး အဝဲတၢ်ကဲထီၣ်သးနီၤ, ဖဲတံဖါဖံတြီဆၢကတီၢ်တြီတန့ၢ်ဒီး တၢ်ကဲထီၣ်သးဒ်န့ၣ်လီၤဒီး တဝီသးပှၢ်န့ၣ် ဆိကမိၣ်ဝဲဒ်သိးတံဖါဖံတၢ်ဆိကမိၣ်လီၤ. သးတၢ်ဆိကမိၣ်မ့ၢ်နမၢ်န့ၣ် သနာ်က့ဂုၢ်သီလၢပှဲၤနီၤ ကဟဲနၢဝဲနခီၣ်လီၢ်လီၤန့ၣ် ကအ့ၣ်သံနၤနီၤ ဒ်သိးအဝဲလူၤနၢဝဲနပှၤခီၣ်လီၢ်န့ၣ် အ့ၣ်သံက့ၤနဝၤလီၤ တဲဝဲ. မၤတဘၣ်လၢၤဘၣ် တဘျီန့ၣ်နီၤ တၢ်ပှၤကူပှၤကညီလၢညါဃူဒီးက့နီၤ တုၤလၢမုၢ်ဆ့ၣ်ဝီလီၤ ပှၤလူၤကိးဝဲသးယ့နၤယ့ဖဲနီၤ တဂၤတပၢၤခံပၢၤ တဂၤသ့ခံသ့, ဘုသးတပူအိၣ်ခံပူအိၣ်ဘၣ်နီၤနီၤဒီးလၢအီၣ်သ့မၤသ့သ့ၣ်တဖၣ်ဒီး တတလီၤဒီးအိၣ်တနီၤတဲဝဲ. ခဲန့ၣ်ဘျီန့ၣ်နီၤ ပှၤတဝီလၢဒီးသီဘူၣ်သီခါတအိၣ်ဘၣ်နီၤ အိၣ်ဝဲပှၤအီၣ်ဃဲၤအီၣ်ဘှါဘါသံဘါဖီနီၤ ဒ်န့ၣ်လီၤတဲဝဲ. နဲလိာ်သးဒီးတၢ်အူတၢ်ပီကျဲနီၤ ကၠီထီၣ်ဝဲဆ့ဘိယၣ်ဘိအါထီၣ်သးဒီးသ့ၣ်ထီၣ်မုၢ်ဃါဒ်န့ၣ်လီၤတဲဝဲ. လဲၤပူၤကွံာ်သးခဲဘျီန့ၣ်နီၤ ဖိဒိၣ်မုၣ်ဂၤန့ၣ် အိၣ်ဝဲဟံၣ်တဘူၣ်လၢၤဘၣ်တဲဝဲ. ဘၣ်မနုၤဃိလဲၣ်နီၤ အဝဲပျံၤတ့ၢ်တၢ်ဂုၢ်သီတဘိန့ၣ် အနီၢ်ကီၢ်န့ၣ် တံဖါဖံန့ၣ်တဲအီၤက့ၤ အတဘၣ်နီတမံၤဘၣ်ဖိဒိၣ်မုၣ်, တၢ်သ့ၣ်တဖၣ်န့ၣ်မ့ၢ်နီၤ သနာ်က့ဒီးလဲၤပူၤကွံာ်လံ နက့ၤအိၣ်လၢနကစၢ်ဟံၣ်ကစၢ်ဃီန့ၣ်သ့တၢ်တၢ်လီၤနီၤ. အိၣ်ဝဲဖဲန့ၣ်တမုာ်လၢၤဘၣ် တကးဒံးဘၣ်နီၤ လၢခံန့ၣ် ပယီၤအိၣ်ဝဲဒၣ်တဝီလၢအဂၤန့ၣ်လီၤနီၤ. ခဲန့ၣ်ဘျီန့ၣ်နၤ ပှၤတံဖါဖံန့ၣ် ထံၣ်ဘၣ်ယၤနီတဘျီနီၤ ဒီးတံကမျၢၢ်ခံဂၤန့ၣ် ဘၣ်ဃးလၢကဲထီၣ်မိၤဆိအံၤ ဃုအီၣ်ဃုအီတၢ်န့ၣ်နီၤ. သနာ်က့န့ၣ် မ့ၢ်ပလုၢ်တၢ်ပပာ်တၢ်ကမၣ်ဒုးတမ့ၢ်ဘၣ်ဒိၣ်ဖု, တံကမျၢၢ်န့ၣ်တဲဝဲမ့ၢ်လီၤယ့ၤ ပလုၢ်တၢ်ပပာ်တၢ်ဒုးတကမၣ်ဘၣ်နၤ. ဘၣ်မနုၤဃိလဲၣ် တၢ်လၢမိၤဆိပကတဲမးနီၤ တံဖါဖံဒီးတံကမျၢၢ်န့ၣ် အဝဲသ့ၣ်ပာ်ဒိၣ်ဝဲတၢ်လုၢ်တၢ်ပာ် တကးဒံးဘၣ်နီၤ ပာ်ဒိၣ်ပာ်ထီဝဲဒၣ်ဒ်သိးတၢ်လုၢ်တၢ်တြီကစၢၢ်ကလိကစၢ်ဒီးယ့ၣ်လီၤ. ဘၣ်မနုၤဃိလဲၣ် မ့ၢ်အီၣ်ဘၣ်ဒီးအီၣ်ဘၣ်ဝံၤလီၤ မ့ၢ်တအီၣ်ဒီးဝံၤလီၤ. လုၢ်တၢ်ပာ်တၢ်ဒ်လဲၣ်န့ၣ်နီၤ တဘျီတခီၣ်န့ၣ်နီၤ အဝဲသ့ၣ်နီၤ ခးန့ၢ်ဝဲဆီမံၤတဘ့ၣ် တချုးအီၣ်ဒံးဘၣ်န့ၣ်နီၤ လုၢ်ထီၣ်ဝဲနီၤ ဝံၤမးန့ၣ် အဝဲသ့ၣ်အီၣ်က့ၤဝဲတဲဝဲ. ဒ်န့ၣ်လီၤ ပှၤခံဂၤန့ၣ်နီၤ ဒ်သိးအဝဲသ့ၣ်ပာ်ဒိၣ်ဝဲတၢ်လုၢ်တၢ်ပာ်တဲဝဲ. တၢ်တနံၤန့ၣ်နီၤ ပှၤအိၣ်လၢတဝီအဂၤန့ၣ်နီၤ မၢလီၤဝဲမတၤလဲၣ်န့ၣ်နီၤ ပှၤမၢလီၤဝဲလၢ ထိးမံၤတဒုတဲဝဲ. ဟဲထံၣ်လိာ်သးဒီးတံကမျၢၢ်ဒီးတံဖါဖံန့ၣ်တဲဝဲ. သနာ်က့ဒီးမ့ၢ်န့ၢ်ထိးမံၤနီတဒုဒီး ဟဲက့ၤကၠီၤန့ၢ်သးဒ်အီၤဒိၣ်ဖုအပှ့ၤပှဲၤန့ၣ်ပှဲၤန့ၣ်, ဒီးမ့တမ့ၢ်ဒီးဘၣ်ဟ့ၣ်ဆိသုစ့ဧါဒီး တလိၣ်ဟ့ၣ်ဆိစ့ဝဲဒၣ် အဝဲဒိၣ်ဖုတဲဝဲ. ပလဲၤဃုဃာ်အီၣ်တၢ်မ့ၢ်ဟဲက့ၤမးဒီး မ့ၢ်န့ၢ်ဂ့ၤဂ့ၤမးဒီး ပလဲၤလီၤကၠီၤန့ၢ်နၤဒီး နဟ့ၣ်က့ၤပှၤက့ၤပှၤစ့သ့လီၤတဲဝဲ. ယၤကွၢ်လီၤနမၤဘၣ်တကၠိဒိၣ်ဖုတဲဝဲ. တၢ်တနံၤနီၤ ကတဲာ်ကတီၤထီၣ်ဝဲကျိချံပှၤသၣ်နီၤ ကတဲာ်ကတီၤထီၣ်ဝဲတၢ်ဖိတၢ်လံၤမူးမူးနီၢ်နီၢ်နီၤ ကလဲၤဃုအီၣ်ဃုအီတၢ်တနံၤန့ၣ်တဲဝဲ. ဒိၣ်ဖုဖဲန့ၣ်အိၣ်တဂၤလီၤယ့ၤတဲဝဲ. ဒိၣ်ဖုဖဲန့ၣ်တဂၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် အဝဲန့ၣ်နၤ မၤသးပာ်ဒိၣ်ပာ်ထီသးနီၤ ပှၤကညီလၢတဲဂ့ၤဖျဲန့ၢ်အိၣ်တနီၤမး. သနာ်က့ဘၣ်ဃးလၢတံဖါဖံဒီးတံကမျၢၢ်န့ၣ်နီၤ တကွၢ်ဒိၣ်ဆံးဒၣ်ဝဲနီၤ ပှၤလဲၤဃ့ပိာ်ခံနာ်က့သ့ၣ်လဲၤလီၤ. သနာ်က့ဒီးတံဖါဖံန့ၣ်တဲဝဲကနၣ်သးအီၤ သးမ့ၢ်တဲနီၤ သူဒီးသူဝါဒီးဝါ, သနာ်က့ဒီးတၢ်လၢသံၣ်ပူၤပီၢ်န့ၣ်တဲတဘၣ်ဘၣ်နီၤ. ခဲန့ၣ်ဘျီန့ၣ်နၤ ပှၤမံဝဲတနၤနီၤ တုၤလၢမုၢ်ဆ့ၣ်ဝါလီၤဝံၤထီၣ်ဝဲဒီးတီပျိကးခိၣ်အခိၣ်နီၤ ပိာ်သးခံသၢဂၤန့ၣ်တဲဝဲ. မၤသးဒုးအညၣ်လၢပှၤကျါန့ၣ် ဘီၣ်တပျၢ်တစဲးအိၣ်ဒီး ပှၤကိးလၢပုၢ်ဒ့ပုၢ်ဒ့လီၤတဲဝဲ. လဲၤထီၣ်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 နၤ ပှၤတံဖါဖံန့ၣ်တဲထီၣ်ဝဲ, တၢ်လီၢ်တက့ၢ်ဒုး ဘၣ်သ့ၣ်သ့ၣ်ဒိၣ်ဖုပလဲၤဝံၤလံမ့ၢ်နီၤ တၢ်ဖိတၢ်လံၤဘၣ်သ့ၣ်သ့ၣ်န့ၣ် အိၣ်ဆိးဘၣ်စၢၤဒၣ်ဝဲ, ပကပာ်ပှဲၤထီၣ်က့ၤမ့ၢ်နီၤ လဲၤမးမးကိးနံၤဒဲးဒုး တၢ်ဖိတၢ်လံၤဒုးဘၣ်သ့ၣ်သ့ၣ်န့ၣ် လၢခံအိၣ်ဝဲတဘူၣ်လၢၤဘၣ် ကက့ၤယံၤထီၣ်လၢပှၢ်ယီၤပူၤ, မ့ၢ်က့ၤယံၤထီၣ်လၢပှၢ်ယီၤပူၤန့ၣ်နီၤ ပလဲၤဃုအီၣ်ဃုအီတၢ်နာ်က့သ့ၣ်န့ၣ် အဘၢၣ်စၢၤယံၤလီၤက့ၤ လီၤဘှံးလီၤတီၤလီၤက့ၤ, ပကမၤလံတက့ၢ်, ပလဲၤတတုၤဘၣ်န့ၣ်န့ၣ် တနံၣ်ခံနံၣ်လံ နဆိကမိၣ်ကွၢ်နီၤ, အီၤမ့ၢ်လီၤယ့ၤဒိၣ်ဖုဒ်သိးနတဲန့ၣ်နၤ တ့ထီၣ်သးဘၣ်နၢ်ဘၣ်နၢ်လီၤန့ၣ်နၤ ထီၣ်ဝဲထီၣ်ထီၣ်ထီၣ်တဖျၢၣ်ဖိနီၤ, ဘူးထီၣ်လၢမုၢ်လီၤယဲၢ်ဘီဘီလီၤန့ၣ်နီၤ ခဲန့ၣ်ကတဲာ်ကတီၤသးလီၤန့ၣ်တဲဝဲ, တဲဝဲကဲပုၢ်ဒ့န့ၣ် သုခံဂၤဖီဆိမံၤနီၤ ဃုဆိသ့ၣ်မုၢ်, ကၠီကလဲၤဝဲလၢပှၢ်ပူၤတဖျၢၣ်တဲဝဲ, ခဲန့ၣ်တံဖါဖံန့ၣ် ဝံထီၣ်တီပျိန့ၣ် လီၤမၢ်တဖျၢၣ်ဝဲယဲတဲဝဲ, တကၠိန့ၣ်နၤ ကျိပိဝဲတထံၣ်တဲဝဲ, ကျိပိဝဲတထံၣ်လီၤနၤ ခံဂၤန့ၣ် အိၣ်လၢလီၢ်ခံဖီမ့ၤန့ၣ် ကနၣ်ယၢ်ခီ ယၢ်ခီယၢ်ခီနၤ ဘၣ်ဃးလၢ သးကၠီဖါဖံတဂၤအံၤနီၤ ကျိမ့ၢ်ပိၢ်နၤတက့ၢ်နဃူထီၣ်လီၤနၤဝဲ, ကဒံကဒါနၤ မ့ၢ်ကလၤထီၣ်ဒီးကျိပိၢ်ထီၣ်တထံၣ်လီၤ, ကျိပိၢ်ခံထံၣ်လီၤဝဲ, တဖျၢၣ်ဖိလီၤကွၢ်စုဝဲလၢ တံဖါဖံဟဲက့ၤဝဲကျဲနီၤ လဲၤဝဲကျဲတဘိတဲဝဲ, တၢ်က့ၤသီၣ်ဃီၤဃာ် ဃီၤဃာ်ဘူးထီၣ်ဘူးထီၣ်န့ၣ်, ဆီမံၤမိၢ်တဘ့ၣ်ဒီးဖါတဘ့ၣ်တဲဝဲ, ပှၤတံကမျၢၢ်န့ၣ် လီၤကမၢကမၣ်အီၤယလီၤနီၤ, ပှၤဆ့ၣ်ခါဃုဘၣ်ဆီမံၤဒုးဖးကီၤညါနၤ လၢအဝဲသ့ၣ်ဂီၢ်န့ၣ်ညီလီၤနၤ, တံကမျၢၢ်န့ၣ် တဲတဲပှၢ်နီတမံၤဘၣ်နီၤ. ခဲန့ၣ်ဘျီန့ၣ်နီၤ ဘၣ်ဃးလၢတံဖါဖံန့ၣ်နီၤ မၤကဲလီၤမ့ၣ်အူတပူၣ်ဒီးနီၤ, ခဲန့ၣ်ဒိထီၣ်ထံချီကွၢ်ဝဲဃိဝဲမတၤဝံၤလၢာ်လီၤန့ၣ်နီၤ, အဝဲသ့ၣ်န့ၣ်ဖီထီၣ်ဝဲလီၤတဲဝဲ, ဖီထီၣ်ဝဲခံဘ့ၣ်ပၢပၢနီၤ ကနၣ်တချုးအီၣ်ဒံးဘၣ်န့ၣ်, ပှၤဘၣ်ဃးလၢပုၢ်ဒ့အညၣ်ဘီၣ်လၢအဝဲသ့ၣ်တဂၤန့ၣ်တဲဝဲ, အပှၤကၠီတဲဝဲ သနာ်က့ဒီးကစၢ်ပၠးတလိၣ်တဲဝဲ, ဟ့ၣ်အိၣ်ခိးခိး, ပုၢ်ဒ့တဲဝဲ ပကလုၢ်ဆိပာ်ထီၣ်ဆိတၢ်ဒ်တဲဝဲ, ပဟဲဒၣ်ဒီးပအီၣ်ဝဲနီၤ ပှၢ်ကစၢ်တၢ်ဖိတၢ်လံၤယါ ပကဘၣ်လုၢ်ထီၣ်ဆိတဲဝဲ, မ့ၢ်ဝံၤမးန့ၣ်ဒီး ပကအီၣ်လီၤတဲဝဲ, အဘၣ်နီတမံၤဘၣ်ကၠီနၤတဂၤအံၤ စၢ်ပၠးတလိၣ်လီၤနၢမူမုာ်ဘၣ်, ဟးတၢ်ဒီဒီနံၤဒီးလီၤဘဲလီၤယ့ၣ်တဲဝဲ သနာ်က့န့ၣ်နၤ, တံၤကမျၢၢ်ဒီးတံၤဖးဖ့တြီနာ်က့သ့ၣ်န့ၣ် တန့ၢ်ဘၣ်ပှၤတဂၤန့ၣ်, သနာ်က့မၤကသးထီၣ်တၢ်ကယီကယီ, ခဲန့ၣ်တံၤကမျၢၢ်နီၤ က့ၤဆီက့ၤအီၤတဲဝဲ, ဘၣ်ကိၢ်ဘၣ်ဂီၤတဂ့ၤ ပုၢ်ဒ့အီၣ်ဘၣ်တၢ်တၢ်လီၤကၠီတဲ, ပာ်လီၤသးဒီပုၢ်ဒီဝဲၢ်လီၤနီၤ မ့ၢ်တဲလိာ်သးကနၣ်လီၤက့ၤကၠီတဲ, ပှၤမၤသးဝဲဆဲးသးထီၣ်သးနီၤ မၤသးဝဲနံၤထီၣ်မိၢ်လံၤမိၢ်လံၤနာ်က့သ့ၣ်န့ၣ် မၤသးသးထီၣ်တၢ်ကယီကယီတဲဝဲ တံၤဖးဖ့ဒီးတံၤကမျၢၢ်န့ၣ်နီၤ တံၤထီၣ်ဝဲတၢ်လုၢ်လီၢ်တဖျၢၣ်နီၤ, ဒ်သိးခးန့ၢ်ဝဲတၢ်ဖိတၢ်လံၤတချုးအီၣ်ဝဲ ဒုးအီၣ်ဆိဝဲပှၢ်ကစၢ်အဆၢကတီၢ်န့ၣ်, အဝဲလဲၤအုၣ်ထီၣ်ဝဲတပၤန့ၣ်နၤ, အီၣ်ဝဲဒၣ်မ့ၢ်ခံလိၣ်ဧါသၢလိၣ်ဧါတဲဝဲ, ပှၤမၤသးတံၤဖးဖ့ဒီးတံၤကမျၢၢ်တသ့ၣ်ညါဘၣ်တဲဝဲ, ခဲန့ၣ်တံၤဖးဖ့ဒီးတံၤကမျၢၢ်န့ၣ်နီၤ တံၤထီၣ်ဝဲတၢ်လုၢ်လီၢ်တဖျၢၣ်န့ၣ်ဝံၤထီၣ်က့ၤတဲဝဲ ဘျၢန့ၢ်ဝဲမ့ၤခိၣ်ထံခိၣ်နီၤ, ခဲန့ၣ်ဒီးပာ်ထီၣ်ဝဲဒၣ် ဆီညၣ်မ့ၤသ့ၣ်တဖၣ်နီၤ လၢသ့ၣ်လၣ်အူန့ၣ် ဒါလီၤဝဲမိၢ်မိၢ်နီၢ်နီၢ်တဲဝဲ, ပာ်ထီၣ်ဝဲဘျီန့ၣ်, ဃ့တကွံကညးဝဲပှၢ်ကစၢ်န့ၣ်မ့ၢ်နီၤ တနၤညါဒီး ကဒုးအီၣ်ပှၤတၢ်ဖိတၢ်လံၤဒိၣ်ဒိၣ်နီၢ်တဒုခံဒု, တဲထီၣ်ဝဲဒ်န့ၣ်ဒီး လုၢ်တၢ်ပာ်တၢ်ထူဖးသၣ်ကမဲာ်မတၤဝံၤလီၤန့ၣ်, ကဲပုၢ်ဒ့အီၣ်န့ၢ်လံ ကွၢ်လၢနကအီၣ်န့ၣ်နီၤ ကွၢ်န့ၣ်အညၣ်လၢဂ့ၤဂ့ၤန့ၣ်ကၠီတဲ, ကၠီစုအံၤယူၤတၢ်ဖိတၢ်လံၤလၢအညၣ်ဝံၣ်ဝံၣ်လီၤ အညၣ်လၢစိစိလီၤနၤတဲဝဲ, ပှၢ်တဘျီန့ၣ်ဘုးလီၤမ့ၤဖိထံဖိမတၤနီၤ, နၤအီၣ်ယၤအီၣ် နၤအီၣ်ယၤအီၣ်တဖျဲလီၤဝံၤလီၤယံၤတဲဝဲ, ခဲန့ၣ်ဘျီန့ၣ်နီၤ ထူအီၣ်ဝဲမိၤထူ တဖျၢၣ်ခံဖျၢၣ်ဖိနီၤ လဲၤပာ်ထီၣ်ဝဲဖဲလုၢ်တၢ်ပာ်တၢ်နီၤ တၢ်ကပၤန့ၣ် ဒွဲၣ်က့ၤထီၣ်ဝဲမိၢ်မိၢ်နီၢ်နီၢ်နီၤ, ခဲန့ၣ်ဘျီန့ၣ် ဟဲက့ၤဆ့ၣ်နီၤလၢတဘျုး ထၢၣ်ခီၣ်ထံးန့ၣ်မ့ၢ်နီၤ အီၣ်ဝဲမိၤထူအီၣ်ဝဲတဘျုးတဖျဲဖိလီၤနၤ, ကွၢ်ကၠိဝဲဒၣ်လၢမုၢ်နုာ်တပၤနီၤ, မၤသးမုၢ်လီၤယၢၤဘီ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 နၤ, ကဲပုၢ်ဒ့, သုခံဂၤဒီးပိာ်ထီၣ်ကၠီကံနီၤ ပကဖျိနီၤ, ထီၣ်တလူၢ်လီၤတကွၢ်လီၤန့ၣ်, အဝဲဒီးပကလဲၤမံခိးဝဲတၢ်လီၢ်ဖဲတတီၤနီၤ ခဲန့ၣ်ဘျီန့ၣ်ဒၣ် ပှၤအိၣ်ဘှံးအိၣ်သါက့ၤဝဲတဖျဲဖိကနၣ်ဖဲနီၤ, လဲၤမ့ၢ်တုၤတၢ်လီၢ်တီၤန့ၣ် မုၢ်ဟါလီၤက့ၤတဲဝဲ, ဝံၤထီၣ်ဝဲထၢၣ်ဖိမိၤဖိ ဒီးကျိဖိတဝၢ်နီၤ ထီၣ်ဝဲကစၢၢ်လီၤတဲဝဲ, ထီၣ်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 တုၤလၢကစၢၢ်ဒီခိၣ်အိၣ်ဘှံးအိၣ်သါတဖျဲလီၤလီၤလီၤ, လီၤဝဲတကုာ်လီၤန့ၣ် လဲၤဝဲတၢ်ပၢၤလဲၤလဲၤတဲဝဲ, လဲၤဝဲတၢ်ပၢၤလဲၤလဲၤန့ၣ်နီၤ ထီၣ်ဝဲအိၣ်ဒီးတၢ်လူၢ်ဖိတလူၢ်တဲဝဲ, ခဲန့ၣ်တံၤဖးဖ့န့ၣ် တဲဝဲနီၤဒီး ပုၢ်ဒ့, ပုၢ်ဒ့ဖးကမျၢၢ်တဲဝဲ, နီၣ်ဘၣ်လၢၤဘၣ်နၤကၠီမၤသး လၢပူၤဝံၤဘၣ်နၤလီၤဂာ်ဒ်သိးသးကွၢ်နီၣ်တၢ်ဒုးဘၣ်ကယီယီတဘၣ်အီၤကယီယီနၤ, ပလူၤဃိလၢညါတၢ်ဖးက့ၤကံၣ်ဖဲဒုးနီၤဒံးနၤ, အိ ဖဲတၢ်ဖးအိၣ်ဖဲလ့ခိၣ်ဒုးန့ၣ် ဟဲက့ၤညိလီၤဖဲန့ၣ်ဧါ, တၢ်လီၢ်တီၤအံၤ တၢ်ဖိတၢ်လံၤခီၣ်လီၢ်န့ၣ် အိၣ်အါမးတဲဝဲ, အိ မ့ၢ်လီၤယ့ကၠီ ခွံတလၢ်အဝဲဘၣ်စၢၤဘၣ်တီၤတဂ့ၤမ့ၢ်နီၤ, ကျ့တဂ့ၤကျီတဂ့ၤဒီး မ့ၢ်န့ၢ်အဝဲလၢအဒိၣ်ဒိၣ်နီၢ်ခံဒုကိးညါနၤ, ဆိကမိၣ်န့ၣ်ဒ်န့ၣ်ပုၢ်ဒ့တဲဝဲ, လဲၤထီၣ်ဝဲတဖျဲဖိလီၤနီၤ, ကနၣ်ဝဲနၤမုၢ်ဟါလီၤလီၤကံလၢၤဝဲ, သနာ်က့န့ၣ်နီၤ တ့ထီၣ်ဝဲအလီၢ်န့ၣ် တမ့ၢ်ဒဲဖိကၠီဘၣ်တဲဝဲ, မၤသးဒ်သိးသ့ၣ်တီၤလိၤဒ်န့ၣ်မ့ၢ်နီၤ, ဒါလီၤဝဲဒီးသ့ၣ်ကိးမတၤဝံၤလီၤဒီး မၤသးဒ်သိးတၢ်ဖိတၢ်လံၤလၢအဒိၣ်ဒိၣ်ဒုးညိထီၣ်တုၤဝဲလီၤက့ဘၣ် သနာ်က့န့ၣ်နီၤ အဝဲသ့ၣ်န့ၣ် တမ့ၢ်ဒဲဖိကၠီဘၣ်ဒီး မံတသ့ဘၣ် ဆ့ၣ်နီၤခိးခးတၢ်ဒ်န့ၣ်လီၤ. မ့ၢ်န့ၢ်ဝဲတၢ်ဖိတၢ်လံၤန့ၣ်နီၤ ကဟဲက့ၤသိးလိာ်ကဒါအလီၢ်လၢ အဝဲသ့ၣ်ဖီတံၢ်အီၣ်တၢ်မဆါဂၤန့ၣ်နီၤ, ပာ်လီၤသးဒ်န့ၣ်ဝဲ သၢဂၤန့ၣ် အိၣ်ခိးလီၤ တဲဝဲနီၤ, အိၣ်ခိးအီၣ်ဝဲမိၤထူမိၤခွါတဲဝဲ, အိၣ်ခိး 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 အိၣ်ခိးနၤ ပှၤတဖျဲဖိတဲဝဲ, ကွၢ်ကၠိဝဲလၢအလီၢ်ခံတပၤန့ၣ်မ့ၢ်နီၤ, ကွၢ်ကၠိဝဲလၢအလီၢ်ခံပၤန့ၣ် တၢ်ခီၣ်လီၢ်သီၣ်အိၣ်မးဒ်သိးတၢ်ဖိတၢ်လံၤပိာ်သးခံဒီး ဒ်ဆံးဖိဆံးမိၢ်ဒ်မိၢ်ဒၢဒ်န့ၣ်တဲဝဲ, ဟဲက့ၤနၤဘူးထီၣ် ဘူးထီၣ် ဘူးထီၣ်နၤ, ကွၢ်ဝဲန့ၣ်နၤ ပှၢ်မၤသးဒီးသ့ၣ်ဖိပှၢ်ဝဲန့ၣ် နကွၢ်ဖျါသူသူနီၤ, မ့ၢ်တၢ်ဖိတၢ်လံၤအက့ၢ်အဂီၤဒုး နကွၢ်ကၠိလၢယံၤဒုးကွၢ်တဖျါလီၤတဲဝဲ တံၤကမျၢၢ်န့ၣ်နီၤ ပှၤမၤသးမဲာ်ထံနါထံပှၤတဂၤန့ၣ် ကွၢ်ဝဲမိၢ်မိၢ်နီၢ်နီၢ်တဲဝဲ, ဘၣ်လၢထိးမိၢ်ပှၢ်တဒု ထိးမံၤမိၢ်ပှၢ်ဒီးအဖိအိၣ်မးလွံၢ်ဒုယဲၢ်ဒုလီၤယံၤတဲဝဲ, အဖိန့ၣ်ဘၣ်ဒီးဒ့ဖိတဲာ်ဒီးယံၤလီၤ. ခဲန့ၣ်ဘျီန့ၣ်နီၤ ဟဲက့ၤဝဲနၤဘူးဘူးဖဲဝဲသ့ၣ်အိၣ်ခိးတၢ်န့ၣ်တဘူးတယံၤဘၣ်န့ၣ်, ပုၢ်ဒ့လၢအညၣ်ဘီၣ်နီၤ တဲဝဲတန့ၢ်ဘၣ်ဂၤန့ၣ်နၤ ထုးထီၣ်ကျိနၤ, တံၤကမျၢၢ်ဒီးတံၤဖးဖ့န့ၣ် ဖီၣ်ဃာ်ဝဲကျိန့ၣ်, ပာ်လီၤကျိခးတဂ့ၤနီၤ န့ၣ်အဒ့တဲာ်မဟါနဟါလီၤဒီးတဲတဘၣ်ဘၣ်, နမ့ၢ်ခးသံမိၢ်ပှၢ်န့ၣ် အဖိသ့ၣ်တဖၣ်ကလီၤဒိသံနီၤ, အီၣ်ပှၢ်ကတီၤပှၢ်ယ့ၣ် အီၣ်တၢ်ဖိတၢ်လံၤကတီၤလီၤယ့ၣ်, တဲနၤလၢမဆါဂၤတဖျဲလံနၤ ပုၢ်ဒ့သူၣ်ထီၣ်သးဟ့သးတဂ့ၤနၤတဂၤ, ပာ်သးဒီပုၢ်ဒီဝဲၢ်မး ပတဲလိာ်သးဘူၣ်လီၤ, ခဲကိးတၢ်ကကဲထီၣ်သးနီတမံၤဒီး အဝဲမၤသးဒ်သိးတရူးထီၣ်သးနၤဧၢ, ဟဲပိာ်သုခံသ့ၣ် သုဒုၣ်တၢ်ထုတၢ်တဘၢဘၢလီၤမၤကယါလဲၣ်, လုၢ်တၢ်ပာ်တၢ်ဒီးဆူၣ် ဒုၣ်တၢ်ထုတၢ်ဒီးဆူၣ်, တၢ်ဖိတၢ်လံၤအံၤ က့ၤတလၢလၢခံမ့ၢ်တဟဲဘၣ်န့ၣ် တအီၣ်လၢၤဘၣ်, အီၣ်ဘၣ်လၢၤဝဲဆိတဘၣ်နီတမံၤဘၣ်, သနာ်က့တၢ်ဖိတၢ်လံၤနီၤ, အဒိၣ်ဒိၣ်မ့ၢ်န့ၢ်ဘၣ်န့ၣ် ဆံးန့ၣ်န့ၣ် တၢ်တၢ်လီၤကၠီတဲ ပှၤဝဲပှ့ၤထီၣ်တၢ်ဒ်အံၤဒ်ဒူၣ်လီၤနီၤ ပှၤကညီအဲၣ်လီၤသးဒ်န့ၣ်တဲဝဲ, ပှၤလၢအဝဲတံၤကမျၢၢ်ဒီးတံၤဖးဖံန့ၣ်နီၤ တပလီၢ်သူၣ်ပလီၢ်သးဘၣ်န့ၣ်တဲဝဲ, အိၣ်ခိးကနၣ်ဝဲတၢ်ဖိတၢ်လံၤလၢအဂုၤအဂၤလီၤနီၤ. ဒ်သိးမိၢ်ကနီၤဖးကနီၤ မိၢ်တံၤဖးတံၤသ့ၣ်လၢအဒိၣ်ဒိၣ်သ့ၣ်တဖၣ်တဲဝဲ, ဒ်သိးမိၢ်ဒံၣ်မိၢ်နၢၤဒံၣ်ဆံးဖိဆံးတအိၣ်ဘၣ်သ့ၣ်တဖၣ်န့ၣ်မ့ၢ်နီၤ, အိၣ်ခိးဝဲဖဲတၢ်ပလီၢ်လီၤတိၢ်ဆၢကတီၢ်န့ၣ် ပှၤတဂၤအံၤနၤ စံးစံးမိၢ်န့ၣ် တဲတဘၣ်အီၤနၤ ကျိပာ်အိၣ်ထီၣ်လံ. ပှၤမၤသယီလီၤ ထိးမံၤမိၢ်ဒုန့ၣ် ဝံသးဖဲန့ၣ်, ပှၤခီၣ်တဲာ်တဲာ်နၤဧၢ, ကိးမးကွံ ကွံ ကွံနီၤ, ပှၤထိပဃးတၢ်ဖဲန့ၣ်နီၤ ဝံၣ်တဖျၢၣ်လီၤနၤဧၢ, ထိးမံၤဖိသ့ၣ်တဖၣ်န့ၣ် တၢ်နီၢ်စ့နီၤ, ပှၤဝဲမိၢ်ခံကရဲၣ်ကရဲၣ်ဒ်န့ၣ်လီၤ, ဟးဃုလီၢ်မံလီၢ်ဒါဒီးယၤတဲတဘၣ်ဘၣ်နီၤ, တၢ်ဖိတၢ်လံၤဘၣ်နီၤ အိၣ်ဒီးကသွံနီၤ, အကသွံမ့ၢ်တအိၣ်ဘၣ်န့ၣ်နီၤ အဝဲသ့ၣ်နၢဘၣ်ဝဲဒ်သိးဘီသိၣ်တၢ်ကဝဲၤကၠိလီၤန့ၣ်, အိၣ်ဝဲကသွံတဘိတယံၤဒီး တၢ်ဖိတၢ်လံၤအဒူဒူကိးကိးအိၣ်ဝဲတဘူၣ်ဒီးယ့ၢ်လီၤဘၣ်, ဃုလီၢ်ဃုကျဲနီၤယ့ၢ်နီၤ, ပျံၤဝဲဒ်သိးတၢ်ဖိတၢ်လံၤလၢအီၣ်တၢ်အီၣ်သူၣ်အီၣ်ကလီၤတၢ်သ့ၣ်တဖၣ်န့ၣ်ဝဲ ပှၤတဘျီန့ၣ်နၤ တံၤကမျၢၢ်ဒီးတံၤဖးဖံတဲဝဲအ့ၣ်ဒီး ပုၢ်ဒ့တဲနၤခးတဂ့ၤဒီးနၤတဂၤ, နလဲၤခးဒ်လဲၣ်, ကဲကဲ ကၠံလီၤကွၢ်တဘျီနၤ, အပှၤနသူခးခးခး ယသးခးလံတဲဝဲသးကက့ၤလီၤ, ပှၤလီၤတဲဒၣ်ဝဲနၤ ကၠံလီၤဝဲဒီး လဲၤဝဲလၢပှၤမဲာ်ညါတဲဝဲ, အိၣ်ခိးအိၣ်ခိးအိၣ်ခိးတၢ်, အိၣ်ခိးဝဲလၢကၠီတဲဝဲ, ပှၤကဲဘျီဒီး တံၤဖးဖံတံၤကမျၢၢ်ပိာ်ထီၣ်ဝဲခံတဲဝဲ, ပိာ်ပိာ်ပိာ်လဲၤတုၤဘျီဒီး ထိးမံၤသ့ၣ်ဖိသ့ၣ်တဖၣ်န့ၣ်မ့ၢ်နီၤ တၢ်မံၤလၤလီၤစးလီၤတဲဝဲ, နၢ်ဟူဝဲပှၤတဲတၢ်သီၣ်နံၤနူၤနံၤနူၤ ပှၤခီၣ်လီၤသီၣ်လီၤန့ၣ်, တီၢ်ပြးသးမုၢ်ထီၣ်တကၠိၢ်မုၢ်နုာ်တကၠိၢ်လီၤမၢ်လီၤတဲဝဲ, ထိးမံၤမိၢ်ဒုန့ၣ်နီၤ ထုးထီၣ်ဝဲဒီး ပကတဲမးနီၤ ပနဲန့ၣ် ဒွဲၣ်ထီၣ်လံကွၢ်ဝဲန့ၣ်တဲဝဲ မၤသးဒ်လဲၣ်န့ၣ်တဲဝဲ အနုၢ်ထံန့ၣ်နီၤ မၤသးအဖိအီၣ်ဝဲဝံၤသီသီလီၤယ့ၢ်လီၤတဲဝဲ, သူဝံၣ်လီၤဃဲသံလံတဲဝဲ တဘျီဃီန့ၣ်သံလီၤနီၤ ဘၣ်တၢ်ဘူးဘူးဒ်န့ၣ် နၢ်ပာ်ထံးလီၤတသံဘၣ်အိၣ်ဘိၣ်လဲၣ်, ခဲန့ၣ်ဘျီန့ၣ်နၤ ပှၤတံၤဖးဖံဒီးတံၤကမျၢၢ်န့ၣ် ဂ့ၤဂ့ၤမၤခိၣ်လီၤယ့ၢ်လီၤနီၤ, ကဲပုၢ်ဒ့အဝဲမၤတဘၣ်ဝဲ နခးသံဒီးနဘၣ်အီၣ်လီၤတဲဝဲ, ဒ်န့ၣ်မ့ၢ် တဲကွၢ်ကန့ၣ်မ့ၢ် ပကနၣ်မုာ်လီၤတဲဝဲ, အဝဲယီၤထီၣ်ဝဲဒၣ်ထိးမံၤမိၢ်ဒုန့ၣ်, တံၤလီၤကျိတံၤလီၤဝါတပာ်လီၤဘၣ်တဲဝဲ, ထုးထီၣ်ဝဲဒၣ်ဒါမံကပီၤဂ့ၤဂ့ၤဘျၢၣ်တဂ့ၤဂ့ၤဘျၢၣ်နီၤ ကဲန့ၣ်ထိးလီၤခိၣ်ဖျီတဲဝဲ, ဖျီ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 နၤ တံၤကမျၢၢ်တဲဝဲအ့ၣ်ဒီး ပှၤတဂၤအိၣ်ဒီးဒါမံခိၣ်လဲၤန့ၢ်ဝဲဖဲလဲၣ်, ဒါမံအိၣ်လီၤဘၣ်နီတမံၤဘၣ်, သနာ်က့ကနၣ်ဖဲပခးတၢ်ဖိတၢ်လံၤအဒိၣ်ဒိၣ်မ့ၢ်န့ၢ်န့ၣ် ပကမၤတဂၤတဖျၢၣ်က့တဲဝဲ, ဒါမံစတံပိၢ်ထီၣ်သီသီဒီးဒီးက့ၢ်လီၤတဲဝဲဆၢကတီၢ်ဖဲန့ၣ်နၤ ခဲန့ၣ်ဘျီန့ၣ် အဝဲက့ၤလီၤဒီးဒါမံဖျၢၣ်တဲဝဲ တပာ်သူၣ်ပာ်သးနီၤ လီၤဂာ်ပှၤကိးလၢကသ့ၣ်တခဲပှၤညီလီၤဘၣ်မ့ၢ်နီၤ တကနၣ်ဃုာ်ပှၤညီလီၤဘၣ်တဲဝဲ, လၢကစၢ်ကျိၤကစၢ်ကျါက့ၤလီၤဝဲဖဲဟဲန့ၣ်, တံၤကမျၢၢ်ဒီးတံၤဖးဖံန့ၣ်နၤ ပှၤမၤတဘၣ်ဘၣ်ဒီး ပှၤကညီနတဲနၢ်ကုတီၢ်ယၤကနၣ်ဃုာ်မုာ်ဘၣ်ဒိၣ်ဖု, အဝဲပုၢ်ဒ့တဲဝဲ ပကဖျီလီၤပလီၢ်လီၤ, က့ၤဆ့ၣ်နီၤဖဲလီၢ်န့ၣ်ဃဲတဲဝဲ, အိၣ်ခိး အိၣ်ခိး အိၣ်ခိးဒီးဖဲအဃိနၤ တၢ်တဟဲနီတမံၤလီၤတဲဝဲ, တၢ်အိၣ်မးဘှ့ၣ်ယုၢ် ပှၤတဘျီန့ၣ်နၤ ကလံၤန့ၣ်အူထီၣ်ဝဲလၢသံခိၣ်ကၠီၤဝါခိၣ်ကၠီၤတဲဝဲ, ကလံၤန့ၣ်အူထီၣ်ဝဲကဖီ ကဖီ ကဖီ ကဖီနီၤ မၤသးဒ်သိး တၢ်ချံၣ်လီၤနၤဧၢနၤ ပှၤတံၤကမျၢၢ်တဲဝဲကၠီတမ့ၢ်ဘၣ် မ့ၢ်တၢ်ချံၣ်ဂၤလဲၣ်နညါအံၤ, ဒီးသံဒိၣ်ပှၢ်ဒိၣ်ဒီးသံဒိၣ်ကျိၤသီအါ သံတီၢ်ဝၣ်တီၢ်ဒံးဒုးတၢ်ချံၣ်လီၤယၤပုၢ်ဒ့နၤတဂၤအံၤ, အိၣ်ကစုအီၣ်ကစုနီၤ တကၠိၢ်န့ၣ်ဟဲတၢ်တၢ်လီၤတဲဝဲ, တဘျီန့ၣ်နၤ ဖဲကလံၤန့ၣ်အူထီၣ်ဒီးကတၢၢ်ဝဲဖိမုၢ်အိၣ်ခိးကနၣ်ထံတၢ်ဆၢကတီၢ်န့ၣ်တဲဝဲ, တဘျီန့ၣ်နၤ ဖဲပှၤတဂၤက့ၤလီၤဝဲန့ၣ် တလၢထီၣ်ဘၣ်နီၤ ဖးယံၤဖိယဲၢ်လံတဲဝဲ, တဘျီန့ၣ် ကိးပသူလံနၤဧၢနၤ ကလုၢ်န့ၣ်သီၣ်က့ၤကဒၢကဒၢလီၤတဲဝဲ, ဝ့ၢ်ဘီသိၣ်ပှီၤယၤလံ, ကၠီဧၢ ဘီသိၣ်ပှီၤယၤလံနၤတဲဝဲ, လၢဘီသိၣ်ပှီၤယၤလံဘျီန့ၣ် နဝံၣ်တံၤကမျၢၢ်န့ၣ်ကဖုလီၤလီၤတဲဝဲ, လၢတံၤကမျၢၢ်န့ၣ်ကဖုလီၤလီၤန့ၣ်နီၤ, တံၤဖးဖံန့ၣ်နၤ ဖီၣ်ဝဲဒၣ်ဆ့ကၤန့ၣ် ကံလီၤတဂ့ၤ, အိၣ်ခိးဖဲအံၤ, ဘီသိၣ်န့ၣ် ဘီသိၣ်မုၢ်ဆ့ၣ်မုၢ်ဂီၤတမ့ၢ်ဘၣ်, ပဟဲန့ၣ်ပတထံၣ်ဘီသိၣ်ခီၣ်လီၢ်ဘၣ်, တၢ်လၢဘီသိၣ်န့ၣ်နီၤ နမ့ၢ်ထံၣ်အခီၣ်လီၢ်န့ၣ် အိၣ်ဝဲတယံၤတဘိဘၣ်, ပတထံၣ်ဘီသိၣ်ခီၣ်လီၢ်ဘၣ်, လီၤတူၢ်လီၤဆီရၤမး, ဘီသိၣ်အကၠိတၢ်နၢမးန့ၣ်တနၢဘၣ်, တဘၣ်မ့ၢ်ပှၢ်ကစူၤပှၢ်ကစၢ်ဂ့ၤဝဲနီၤ တဲတဘၣ်ဘၣ်နၤ, အိၣ်ခိးအိၣ်ခိးတဲဝဲ, ပှၤတဘျီန့ၣ်နၤ ကိးပသူကိးပတီၤနၤဧၢ, ဘီသိၣ်ကလုၢ်သီၣ်လံတဘျီန့ၣ်နီၤ, ဝံၣ်ဘီသိၣ်ကလုၢ်သီၣ်လီၤဂာ်အ့ၣ်ဖှီအ့ၣ်ညါဝဲပှၤတဂၤန့ၣ် ဘၣ်နီၤသီၣ်ဖးဒိၣ်ယၤနၤ, ပှၤလီၤကလၢၤမးဖဲ တၢ်ကွ့ၢ်တကွီၢ်န့ၣ်နီၤ တၢ်အိၣ်မးဘှ့ၣ်ယုၢ်တဲဝဲ ပှၤတဘျီန့ၣ်နီၤ တံၤဖးဖံန့ၣ် တဲဝဲကဲထီၣ်ထီၣ်ထီၣ်သ့ၣ် ထီၣ်ထီၣ်ထီၣ်သ့ၣ်, တနၤညါဒုးပကဘၣ်အိၣ်ဝဲလီၤတဲဝဲ, ခံဂၤန့ၣ်နၤ ဝံထီၣ်ဝဲကျိလၢပံပၢ်ဃိန့ၣ် ထီၣ်ထီထီၣ်ဝဲသ့ၣ်လီၤတဲဝဲ, ထီၣ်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 တုၤလၢသ့ၣ်ခံလီၤနၤ, ကနၣ်ဖဲ ပူၤဝဲတၢ်ဖိတၢ်လံၤလၢဒိၣ်ဒိၣ်လၢာ်လံယၤန့ၣ် ဆ့ၣ်နီၤဝဲသ့ၣ်ကြၢးအိၣ်န့ၣ်ဃဲခံဂၤတဲဝဲ, ဒီးဝဲနၢ်ယၢ်ခီ ယၢ်ခီ ယၢ်ခီနီၤ ကနၣ်ဒုးတၢ်လီၤတူၢ်လီၤဆီတအိၣ်နီတမံၤလီၤတဲဝဲ တဘျီန့ၣ်နၤ တၢ်အိၣ်မးဘှ့ၣ်ယုၢ်နီၤ ဘၣ်ဃးလၢကလံၤဖိကလီဖိနာ်က့သ့ၣ်န့ၣ် တဟဲလၢၤဘၣ်နီၤ တၢ်တနၤန့ၣ် တအီၣ်ဝဲနီတမံၤလီၤတဲဝဲ, သနာ်က့တၢ်ဖိတၢ်လံၤနီၤ ခီၣ်လီၢ်အိၣ်တထံၣ်ဘၣ်တဲဝဲ, အိၣ်ဝဲထိးမိၢ်ပှၢ်ဒုးလီၤတဲဝဲ, သနာ်က့န့ၣ်နၤ တုၤလၢမုၢ်ဆ့ၣ်ဝီလီၤန့ၣ် ခံဂၤန့ၣ် မံဘၣ်တဘျဲဂဲၤဘၣ်တဘျဲနီၤ, ဟဲဃုခးအီၣ်တၢ်တဘျီညါဒ်လဲၣ်ခီလဲၣ်နၤ, တံၤကမျၢၢ်န့ၣ် ဆိကမိၣ်လၢလုၢ်တၢ်ပာ်တၢ်ကမၣ်လီၤ တအီၣ်ဘၣ်န့ၣ်ဝဲ, လုၢ်တၢ်ပာ်တၢ်ကမၣ်တမ့ၢ်ဘၣ်နီၤ သနာ်က့န့ၣ်နီၤ မ့ၢ်ဒီးပှၤတဂၤဒ်လဲၣ်ခီလဲၣ်တဲတဘၣ်ဘၣ်, နီၢ်ကီၢ်န့ၣ် နဟဲပိာ်ပခံမ့ၢ်အဲၣ်အဝံၤလီၤ. အံၤကဲထီၣ်တၢ်သံတၢ်ပှၢ်ကီး ကဲထီၣ်သးဒ်လဲၣ်တဲတဘၣ်ဘၣ်. ကဘၣ်စံးတၢ်ဂ့ၢ်တၢ်ကျိၤဒီး ခိၣ်နူာ်ပံၤပိၤလၢာ်လံနၤ ဒ်ကမျၢၢ်တဲဝဲ. စံၣ်လီၤဝဲကယီကယီဒီး ခဲန့ၣ်က့ၤလူၤဃိဝဲဒၣ် ပှၤတဂၤမနၤကခီလီၤတဲဝဲ. က့ၤက့ၤဘူးထီၣ် ဘူးထီၣ်ဘူးထီၣ်ဒီး ကွၢ်စူၣ်ဝဲလၢအယံၤနီၤ, ထီၣ်မံမိၢ်တဒုန့ၣ် ထံၣ်ဒီးယ့ၢ်လီၤဘၣ်တဲဝဲ. ကွၢ်က့ၤလၢပှၤတဂၤန့ၣ် တၢ်ဆဲးဒီးယ့ၢ်တဲဝဲ အိၣ်တ့ၢ်ခီၣ်ကံၣ်ဒုတပၤလီၤတဲဝဲ. သဝံလီၤပှီၤယုာ်ဝဲန့ၣ် သူၣ်မးတချၢတချၢတချၢနီၤ. အကျိဝါဖိနၤဧၢ ထီၣ်ဘိမီၤဖိဆံးကူဆံးကၤနီၤ, အက့ၢ်အခီဘုးတံၢ်ဘုးတၢ်ဝဲသံၣ်ကပၤဝၣ်ကပၤန့ၣ်ဝဲဒီးမနၤက ကလူဝါတမူအံၤဒၣ်ဝဲဒီးကစံၣ် ဘီသိၣ်ကအ့ၣ်အီၤဖးနးယါနီၤ. ခီၣ်ကံၣ်ဒုတက့န့ၣ် ဘၣ်ကွၢ်ဒီးဘီသိၣ်စူၤမ့ၢ်ခီၣ်မ့ၢ်နၤ ညၣ်သူၣ်ဒီးပှီၤယံၤဒီး ခီၣ်ကံၣ်ဒုတကုာ်ဒီးယ့ၢ်လီၤတဲဝဲ. အါ ပှၤမၤတဘၣ်လီၤဘၣ်နၤဧၢ ဒိၣ်ဖု မၤသးဒ်လဲၣ်နၤ, ပှၤတဲဘၣ်ယံၤဘၣ်နၤ ကၠီဧၢတဲဝဲ. အဝဲဒီးက့ၤလီၤလီၤနီၤ န့ၢ်ဝဲဆိ, သနာ်က့ဒီးတၢ်ကဲထီၣ်သးခဲဒီးလီၤတူၢ်လီၤဆီထီၣ်က့ၤတၢ်. သနာ်က့န့ၣ် အဝဲသ့ၣ်န့ၣ် ဒ်န့ၣ်ဝဲနီၤ ဘၣ်ဃးလၢသံလၣ်ဝါလၣ်ယၤလၣ်သ့ၣ်တဖၣ်နီၤ ဘူးထီၣ်ဝဲဘံဘၢဘၢလီၤန့ၣ်တဲဝဲ. ခဲန့ၣ်က့ၤလီၤယီၤက့ၤဝဲပှၤခီၣ်ကံၣ်ဒုတပၤန့ၣ်လီၤတဲဝဲ. က့ၤလီၤ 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 က့ၤလီၤနၤ က့ၤလီၤတုၤလၢတဝီလီၤနၤ ပှၤမၤသးဒ်သိးနီၤ, မုၢ်ဒုတလီၤယၢၤလၢကစၢၢ်ချၢဝီနီၤ မုၢ်ဃ့ၢ်လီၤညီကဲးအိၣ်တဲဝဲ. တဘျီဒီးက့ၤဘျီဃီလၢပှၤတဂၤမါအိၣ်န့ၣ်တဲဝဲ. အါ ပှၤဒ့မုၣ်ဧၢ အဝဲကဲထီၣ်သးဒ်လဲၣ်တဲတဘၣ်ဘၣ်နီၤ, ဆိကမိၣ်ဒီး ပကတဲမးနီၤ ထံၣ်ကမၣ်ဝဲတဂ့ၤ, ဒီးပကတဲမးနီၤ ဆိကမိၣ်ကမၣ်ဝဲတဂ့ၤ, အဝဲတချုးလၢတၢ်ကဲထီၣ်သးဝဲန့ၣ်နီၤ နဝၤန့ၣ်ဒ်အံၤတဲဝဲ. စံးပျးဝဲတတီၤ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 ဒီး တုၤလၢတၢ်ကတၢၢ်ကတၢၢ်လီၤန့ၣ်, ထုးထီၣ်ပျးဝဲဒီးခီၣ်ကံၣ်ဒုတပၤန့ၣ် အိးထီၣ်ပျးဝဲဒီးသံလၣ်ဝါလၣ်အူန့ၣ်, အမါတဂၤထံၣ်ဝဲအဝၤခီၣ်ကံၣ်ဒုန့ၣ်တဲဝဲ ကွၢ်နီၣ်ဝဲဘၣ်ဝဲ, အဝၤခီၣ်ကံၣ်ဒုဖဲ အဝဲတဘၣ်ဒိဘၣ်ထံးဒီးဘီသိၣ်စူၤမ့ၢ်အီၤခါန့ၣ် တဲဝဲ ဆဲးဝဲဒီးထးရံၣ်ဂီၤတဘ့ၣ်တဲဝဲ. ဘၣ်မနုၤအဃိလဲၣ် ပှၤဘၣ်နီၤဝဲဆဲးဝဲဒၣ်ခီၣ်အိၣ်ဒီးထးရံၣ်ဂီၤအိၣ်တဒူၣ်ဧါ, လဲၤသးဒ်န့ၣ်တဲဝဲ. အမါန့ၣ် ခီၣ်လူၤအိၣ်ဒီးထးရံၣ်ဂီၤတဘ့ၣ်လီၤယ့ၤ တဲဝဲ ကွၢ်လီၤဝဲခီၣ်ဒီးထးရံၣ်ဂီၤတဘ့ၣ်န့ၣ်, ဒီးဝၤခီၣ်ကံၣ်ဒုတပၤန့ၣ် ဖုလဲၤဖုသူဝဲတဘျီန့ၣ် ဒီးဟီၣ်ဒီးယၢနၤ ဟီၣ်သီၣ်လီၤကလၢာ်မးဖဲတဝီဖျၢၣ်န့ၣ်တဲဝဲ. တဝီသးပှၢ်တပှၤဒူဖိတဝီဝဲဒၣ် အ့ဟ့ ဒီးမ့ၢ်တၢ်မတၤဒုကဲထီၣ်သးလဲၣ်တဝီအံၤ, ဒီးတၢ်မုၣ်ပှၢ်ဒီးဟီၣ်ဒီးဒ်လဲၣ်ခီလဲၣ်နၤ. ဖဲန့ၣ်ဘျီဒီး ပှၤဘၣ်နီၤတဲဝဲတမ့ၢ်ဘၣ် တဝီသးပှၢ် ဒီးထံၣ်ဝဲဒၣ်နီၤ တံၤကမျၢၢ်ဒီးတံၤဖးဖံခံဂၤဟဲက့ၤဒီးပှၤတဂၤဒီး တထံၣ်ဟဲက့ၤပိာ်အခံလီၤနီၤ. မ့ၢ်တၢ်ကဲထီၣ်သးမ့ၢ်ဧါဒီး အ့ဟ့ ခွံတလၢ်မ့ၢ်ဧါဒီး မ့ၢ်တဝီသးပှၢ်လဲၤကွၢ်ကွၢ်တဲဝဲ. တဝီသးပှၢ်တပှၤဒူဖိတဝီဒီး နၢ်ဟူထီၣ်ဝဲတၢ်လီၤတူၢ်လီၤဆီဒ်န့ၣ်လီၤလဲၤဝဲန့ၣ်တဲဝဲ. လဲၤကွၢ်ဝဲဘျီန့ၣ်နီၤ ထံၣ်ဝဲခီၣ်ကံၣ်ဒုတပၤန့ၣ် ဒီးသွံၣ်ဒီးသွံၣ်နီၤ အိၣ်ဒီးထးရံၣ်တဘ့ၣ်နီၤ. လၢဝဲသ့ၣ် လၢအဘ့ၣ်ဃၣ်ဃၢၤသ့ၣ်ဒီး အိၣ်ဝဲဒၣ်ဒ်သိးဘၣ်ကွၢ်ဒီးဘီသိၣ်စူၤမ့ၢ်လီၢ်ခီၣ်မ့ၢ်လီၢ်တဲဝဲ. ခဲန့ၣ်ဘျီန့ၣ်နီၤ ပှၤမၤတဘၣ်လၢၤဘၣ် တံၤကမျၢၢ်ဒီးတံၤဖးဖံနီၤ ဘၣ်စံးက့ၤဝဲတၢ်ဂ့ၢ်တၢ်ကျိၤဖဲန့ၣ်တဖျၢၣ်နၤဧၢ, မုၢ်ဟါညီတဲဝဲ. ခဲန့ၣ်ဘျီဒီး တဝီသးပှၢ်တဲထီၣ်ကဲကဲဒိၣ်ဖုလၢခံ သုမ့ၢ်လဲၤဃုအီၣ်ဃုအီၣ်ထီၣ်န့ၣ်နီၤ ကိးလီၤပှၤဖိပှၤဝၤပှၤဒံၣ်ပှၤဖိလီၤတဂ့ၤ. သနာ်က့ဒီးလဲၤက့ၤသုခံဂၤန့ၣ် ပှၤတမ့ၢ်လၢပကိးဒုတမ့ၢ်လီၤယ့ၢ်ဘၣ် တဝီသးပှၢ်. သးဝဲအံၤနီၤ သးဟးဒီးသးဒိၣ်ဖုခံဂၤန့ၣ် တၢ်တကဲထီၣ်သးနီတမံၤဘၣ်ဒီးသးပုၢ်ဒ့န့ၣ်. ဘၣ်မနုၤအဃိလဲၣ်နီၤ ပလုၢ်အီၣ်ဒၣ်ပပာ်အီၣ်ဒၣ်ပပာ်ဒိၣ်ပှၢ်ကစူၤပှၢ်ကစၢ်လီၤ. ပန့ၢ်အီၣ်တၢ်ဖိတၢ်လံၤမ့ၢ်ဂ့ၤန့ၣ်နီၤ တချုးလၢပအီၣ်န့ၣ် ပဒုးအီၣ်ဝဲပှၢ်ကစၢ်ဝံၤမးပအီၣ်လီၤ. အဝဲတကနၣ်အံၤကလုၢ်ဘၣ်နီၤ ယတဲအီၤနာ်က့သ့ၣ်န့ၣ်နီၤ အဝဲန့ၣ်လီၤဂာ်ဒ်သိးတၢ်သူၣ်ဒိၣ်သးဖျိးထီၣ်လၢယလိၤ. သနာ်က့ဒီးတကနၣ်ယၤဘၣ်. သနာ်က့န့ၣ်နီၤ တၢ်တကဲထီၣ်သးခါန့ၣ် လီၤဆီဒိၣ်တၢတၢတခါန့ၣ် ဖဲတချုးပအီၣ်မ့ၤဘၣ်န့ၣ်နီၤ တချုးသးလုၢ်သးပာ်တၢ်ဒံးဘၣ်န့ၣ် သးတဲအီၤလံမ့ၢ်နီၤ ဆီညၣ်န့ၣ် အီၣ်စူၤတဂ့ၤ. အဝဲန့ၣ်နီၤ အီၣ်စူၤအီၣ်စဲးလၢသးမဲာ်ညါတဲဝဲ, အီၣ်စူၤအီၣ်စဲးဝဲဒၣ်လၢပှၢ်ကစၢ်မဲာ်ညါမ့ၢ်နီၤ, တပာ်ကဲဝဲတၢ်လုၢ်တၢ်ပာ်ဘၣ်. သနာ်က့န့ၣ် ဘၣ်သ့ၣ်ဒီးတၢ်ကကဲထီၣ်ကြီသးဒီးအီၤဒ်န့ၣ်ဧါဒီးတဲတဘၣ်ဘၣ်နီၤ. တဝီသးပှၢ်န့ၣ်နီၤ ဒီးဂုာ်အ့ၣ်သံပှၤညီ ဒီးဘီသိၣ်အီၣ်ပှၤညီဒ်န့ၣ်နၤ တဝီသးပှၢ်န့ၣ်မၤသးအဲၣ်ဒိးထံၣ်ကမၣ်ဝဲနီၤ တံၤကမျၢၢ်ဒီးတံၤဖးဖံကယီကယီကယီတဲဝဲ. သနာ်က့တံၤဖးဖံတသ့ၣ်ညါဝဲလီၤနီၤ တတဲအါတဲပိၢ်တၢ်ဘၣ်တဲဝဲ. ခဲန့ၣ်ပှၤဘၣ်ဂ့ၤမၤဝါဝဲနီၤ လၢခံဘျီန့ၣ်ဒၣ်မၤသးဒ်သိးတဝီဖျၢၣ်နီၤ တံၤဖးဖံန့ၣ် ခးထီၣ်မံၤတၢ်ဖိတၢ်လံၤန့ၣ်လီၤတဲဝဲ လဲၤမံတ့ၢ်တနၤဟဲက့ၤနီၤအီၣ်ဝဲလီၤ. လဲၤဆါဝဲတၢ်ဖိတၢ်လံၤနီၤ စူၤပာ်ဝဲကျိၣ်ဖိစ့အိၣ်နီၤယ့ၢ်တဲဝဲ. လၢခံဘျီန့ၣ် ပှၤဒူဖိတဝီန့ၣ် တဲအီၣ်အဂ့ၢ်နီၤ ယံာ်လီၤယံာ်လီၤနၤ အဝဲသ့ၣ်တၢ်ဘၣ်အီၤတမုာ်နီၤယ့ၢ်ဘၣ်တဲဝဲ. ဒ်သိးပှၤဒူဖိတဝီကွၢ်တလီၤဝဲသ့ၣ်နီၤ ဒ်သိးပှၤဒူဖိတဝီသနာ်က့သ့ၣ်န့ၣ် ဒ်သိးတၢ်တရ့ဒီးဝဲသ့ၣ်အါအါလီၤဘၣ်မ့ၢ်နီၤ တၢ်ပာ်ဒ့ၣ်ပာ်ကမၣ် တၢ်ထီဒုၣ်ထီဒါဝဲသ့ၣ်အါထီၣ်ဒ်လီၤန့ၣ် တံၤဖးဖံန့ၣ်နီၤ တၢ်တနံၤကိးထံၣ်လိာ်သးတံၤကမျၢၢ်န့ၣ် ကဲ ဖုဒ့အဝဲဒီး ပအိၣ်ဖဲပဒူပတဝီဒီး ဘၣ်သ့ၣ်သ့ၣ်ဒီး ယံာ်ထီၣ်ယံာ်လီၤန့ၣ်နီၤ ပကဲဝဲပှၤဃုအီၣ်ခးအီၣ်တၢ်ဖိလီၤ. သနာ်က့န့ၣ် ကဲကီးဒီးဘၣ်ထီဒုၣ်ထီဒါက့ၤပှၤဒူဖိတဝီတညီဒီးယ့ၢ်ဘၣ်မ့ၢ်နီၤ. ပဝဲအိၣ်လၢသ့ၣ်ပူၤပှၢ်ဧိၤန့ၣ် ပဒုၣ်ပဒါနီၤ ဘၣ်ဃးလၢ တၢ်ဖိတၢ်လံၤလၢအဒူၣ်အကိၤလီၤမ့ၢ်နီၤ ပဟးလၢသ့ၣ်ပူၤပှၢ်ဧိၤမုာ်ဒ်အံၤ ပဒုၣ်ပဒါဘၣ်အိၣ်က့ၤဒီး ပတဝီဖိဒီးပသးတမုာ်နီၤယ့ၢ်ဘၣ်. အဝဲဒီးတၢ်လၢတဂ့ၤတဝါဘၣ်နီၤ သနာ်က့တၢ်ထီဒုၣ်ထီဒါသးအိၣ်ယါအံၤန့ၣ် ဟးဆှဲးအီၤလၢအယံၤန့ၣ်ဂ့ၤဒၣ်ဟီ ဖုဒ့. နဆိကမိၣ်ဆိကမးဒ်လဲၣ်နီၤ. တံၤကမျၢၢ်န့ၣ် တဲထီၣ်ဝဲ မ့ၢ်ဒီးယ့ တဲဝဲဒၣ်ကၠီ ဒ်သိးနတဲန့ၣ်နီၤ, စးထီၣ်ဖဲပှၤတဂၤသံ, ပှၤခံဂၤသံဝံၤအလီၢ်ခံန့ၣ်, တၢ်ကဲထီၣ်သးဒ်သိးပှၤဒူဖိတဝီဖိနီၤ တၢ်ရ့ပှၤလီၤစးထီၣ်က့ၤ, ဒ်သိးတၢ်ကွၢ်ပှၤလၢမဲာ်ကဘျံးလၤဒီးအါထီၣ်တက့ၢ်, ဒ်သိးရ့ပှၤတၢ်တဲတၢ် ဒ်သိးပူၤကွံာ်လၢညါဒုးတအိၣ်ကြီကြီလၢၤဘၣ်နၤကၠီတဲဝဲ. တၢ်ဂ့ၢ်ဝဲန့ၣ် ယဖုဒံးတဲဝဲ တၢ်လၢတံၤဖးဖ့ဒီးတံၤကမျၢၢ်န့ၣ်နီၤ, တၢ်တနၤန့ၣ်နီၤ ကတဲာ်ကတီၤထီၣ်ဝဲတၢ်ဘိၣ်တၢ်စၢၤလၢရ့ဒိၣ်ရ့ဒိၣ်နီၤ, ဘၣ်ဃးလၢပှၤကညီတၢ်မုာ်နီၤ တၢ်တဝီဒီးပှၤမုာ်နီၤ အိၣ်တနီၤတက့ၢ်နီၤ ပူၤဂၤပူၤဒၢးပူၤဒၢးတဲဝဲ, ဆါက့ၤဝဲနီၤ ဘၣ်ဃးလၢ ဃုာ်လီၢ်သံၣ်လီၢ်မ့ၢ်နီၤ ဆါအီၣ်က့ၤဝဲဒ်သိး ပကတဲမးနီၤ ဘုဟုအိၣ်တ့ၢ်သ့ၣ်တဖၣ်တဲဝဲ, စူၤထီၣ်ကျိၣ်ဖိစ့အိၣ်န့ၣ် ယတဘၣ်ခံဘၣ်နီၤ လၢခံမုၢ်ဝီလီၤန့ၣ်နီၤ, ပံလ့လ့ပံလ့လ့ဒီး ကိးထီၣ်သးဒီမိၢ်ဝၤခံဒၢးန့ၣ်နီၤ, ကဲန့ၣ်ထီၣ်လၢမုၢ်ထီၣ်တခီလီၤ တဲဝဲ, ထီၣ်လီၤ တဲဝဲ ထီၣ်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 နၤ ပှၤ လဲၤဝဲန့ၣ်နၤ တိၢ်နီၣ်ဝဲဒီး ကစၢၢ်ခိၣ်တဝီတဖျၢၣ်တဲဝဲ, ကစၢၢ်ခိၣ်တဝီတဖျၢၣ်န့ၣ်နၤ ပှၤလီၤတူၢ်လီၤဆီထီၣ်က့ၤတဲဝဲ, တချုးလဲၤနုာ်လီၤလီၤန့ၣ်နီၤ ကဘၣ်အိၣ်ကၠိဖဲ ပကတဲမးနီၤ တဝီကတီၢ်ထံး ခီလီၤဖဲတဝီပူၤတန့ၢ်ဘၣ်သၢသီတဲဝဲ, ဒီးမၤတဘၣ်ဒီး တၢ်ပှၤတူၢ်လိာ်ဝဲသ့ၣ်မုာ်လီၤမး သနာ်က့ကဘၣ်မံဝဲလၢတဝီဃၢၤသၢသီတဲဝဲ, မံတ့ၢ်ဝဲလၢတဝီဃၢၤသၢသီဒီးမံဝဲန့ၣ်နီၤ အိၣ်ဝဲဒီးဒံၣ်ဆ့ဖိဆ့နီၤ ပြံဒံပြံကဒီးဒ်န့ၣ်လီၤတဲဝဲ, သၢသီပှဲၤထီၣ်ဘျီဒီး ပှၤကနၣ်တၢ်လီၤတူၢ်လီၤဆီတအိၣ်နီတမံၤလီၤဒီး ပှၤတူၢ်လိာ်ဝဲသ့ၣ်တဝီန့ၣ်, စးထီၣ်ဖဲန့ၣ်နီၤ လဲၤအိၣ်ဖဲလီၤန့ၣ်နီၤ တဝီလၢနၤ ပှၤဃုအီၣ်ဃုအီၣ်တၢ်န့ၣ်မ့ၢ်နီၤ, အိၣ်ဒၣ်ယိယိဘျၢဘျၢဒီးယလီၤတဲဝဲ, သနာ်က့နီၤ သူအီၣ်တၢ်ဒ်သိးမိၢ်ဂ့ၤ, ပှၤကညီလၢကစၢၢ်ခိၣ်နီၤ သူအီၣ်တၢ်လၢဟံၣ်လီၢ်ခံန့ၣ် မ့ၢ်သူတယီၤသူမနုၤလဲၣ်တဲဝဲ, အီၣ်လိာ်သးတၢ်န့ၢ်ဘၣ်, သနာ်က့အီၣ်လိာ်သးတၢ်မ့ၢ်န့ၢ်န့ၣ်လီၤမ့ၢ်နီၤ သနာ်က့ကဘၣ်လဲၤဃ့အီၣ်ဒီးကစၢ်တဝီလၢတဲဝဲ, နကလဲၤဃုအီၣ်လိာ်သးတၢ် နကမၤဒ်န့ၣ်, နဘၣ်ဝဲတၢ်ဆိၣ် နဘၣ်တၢ်ဝးတၢ်ပီသ့ၣ်ဝံၤလီၤတဲဝဲ, အလုၢ်အလၢ်အိၣ်ဒ်န့ၣ်မ့ၢ်နီၤ တဝီဖျၢၣ်န့ၣ်, ဘၣ်ဃးလၢတံၤကမျၢၢ်ဒီးတံၤဖးဖ့န့ၣ်နီၤ သနာ်က့နၤတဲပလီၢ်ဝဲအမါဒီးဒံၣ်အဖိမးလီၤတဲဝဲ, ပှၤသူအီၣ်တၢ်မ့ၢ်ဂ့ၤ ပှၤဟံၣ်ကရၢၢ်ပူၤမ့ၢ်ဂ့ၤ ပှၤကစၢ်မ့ၢ်အိၣ်န့ၣ်နီၤ ဟးဒံအီၣ်စူးဒံအီၣ်စဲးတၢ်တဂ့ၤအီၤ, သနာ်က့နီၤ ဟးဟုၣ်အီၣ်ဟးဘျီတၢ်တဂ့ၤ အိၣ်မ့ၢ်သ့အိၣ်မ့ၢ်ဂ့ၤ, ဖဲအိၣ်ဒၣ်ပအိၣ်ကဲကဲဒၣ်ပှၤတဝီဖိသီလီၤမ့ၢ်နီၤ, အဃိန့ၣ် ပှၤတသ့ၣ်ညါပှၤဂ့ၢ်ပှၤကျိၤခဲလၢာ်ဒံးဘၣ်, ပဝဲဒီးပဘၣ်ဃုရ့အါထီၣ်တမူတကိးယဲၢ်ဖဲတဝီဖျၢၣ်တဲဝဲ လၢခံလီၤနီၤ အိၣ်ဝဲယံာ်ထီၣ် ယံာ်ထီၣ်ယံာ်လီၤနၤ ပှၤလၢခံနီၤ မၤသးဖဲးအီၣ်ဃုာ်ဖဲးအီၣ်သံၣ်တဲဝဲ, သူအီၣ်ဟံၣ်သူထီၣ်ဃီဒီး တၢ်လီၢ်တၢ်ကျဲအိၣ်ထီၣ်ဒီး မၤသးဘုၣ်အီၣ်ထီၣ်က့ၤဟံၣ် ဘုၣ်အီၣ်ထိၣ်ဘုၣ်အီၣ်ဆီအိၣ်ဒီးယဲၢ်တဲဝဲ, ပှၢ်တဘျီန့ၣ်နၤ တၢ်ဆၢကတီၢ်န့ၣ် ပူၤကွံာ်သးတနံၣ်ဘီလၢခံနံၣ်ယါနီၤ တဟးအီၣ်ဘၣ်ပှၢ်ဘၣ်န့ၣ်တဲဝဲ, လၢခံဘျီနီၤ ကတဲာ်ကတီၤထီၣ်ဝဲကျိဖိဝၣ်ဖိတဲဝဲ, ပှၢ်လဲၤအီၣ်ပှၢ်တၢ်လီၢ်တီၤန့ၣ် ဘၣ်ဂ့ၤမးတဲဝဲ, ပှၢ်ကဲဂ့ၤမး တဲဝဲနီၤ ဃုအီၣ်ဃုအီတၢ်ဖိတၢ်လံၤဒုးပီဂ့ၤမးတဲဝဲ, လၢခံလီၤနီၤ ပှၢ်အဝဲဟဲက့ၤဒုးအီၣ်ဝဲဒၣ်ပှၤဒူဖိတဝီဖဲတဝီဖျၢၣ်နီၤ တဂၤတကပၤတဂၤတကပၤတဲဝဲ, န့ၢ်အီၣ်တၢ်ဖိတၢ်လံၤန့ၣ် တဂၤတကပၤ တဂၤတကပၤမးလီၤတဲဝဲ, ပှၢ်လၢခံလီၤ ပှၤအဲၣ်ဘၣ်ဝဲသ့ၣ်ဒီတဝီဖဲနီၤ, ပှၤအီၣ်ဘၣ်ဝဲသ့ၣ်စုခံခီၣ်ခံ, မ့ၢ်မိၤဆိခံဂၤလၢသူၣ်ဂ့ၤသးဝါနီၤ, မ့ၢ်အီၣ်တၢ်ဒီးနီၤအီၣ်ဒီဒူဖိတဝီဖိတဲဝဲ, လၢခံဒ်သိးပှၤသူအီၣ်တၢ်မိၢ်ဂ့ၤမတၤနီၤ, ပှၤကစၢ်ဒဲးန့ၣ် ပှၤကစၢ်တကိးသၣ်မတၤလီၤ တၢ်ဒိးတၢ်လၣ်ပှၤဒဲးန့ၣ် ပှၤဟဲဒုးအီၣ်ဝဲသ့ၣ်ဒီးက့ၤတဲဝဲ, လၢခံလီၤနီၤ လၢကဲထီၣ်က့ၤဝဲတဝီဖိလီၢ်လံၤဖဲ ပှၤကစၢၢ်ခိၣ်တဝီဖျၢၣ်န့ၣ်မ့ၢ်နီၤ ပှၤလၢခံလီၤနီၤ ယံာ်ထီၣ် ယံာ်ထီၣ်ယံာ်လီၤနၤ ဖုသးပှၢ်အိၣ်တဂၤနီၤက့ၤတဲဝဲ, ဖုသးပှၢ်န့ၣ်နီၤ တဘျီန့ၣ်နၤ ဘၣ်ဒီး ကွၢ်ဝဲဒၣ်တံၤကမျၢၢ်ဒီးတံၤဖးဖ့ခံဂၤအံၤဒီး မ့ၢ်မိၤဆိလၢဃုအီၣ်ဃုအီတၢ်မုာ်, ကနဲၣ်ပျးဝဲဒၣ်ပှၢ်တဘ့ၣ်တဲဝဲ, ကနဲၣ်ပျးဝဲဒၣ်ပှၢ်တဘ့ၣ်လီၤလီၤ လၢခံလီၤနီၤ လဲၤအိၣ်တကိးဝဲန့ၣ်တဲဝဲ, ဒီးဖျီၣ်ဖုလံ, အီၣ်ဝံၤလံဧါဒီးဖုတဲ အီၣ်ဝံၤလံမ့ၢ်ဖု ကတဲာ်ကတီၤကျိဖိဝၣ်ဖိဆိကလဲၤထီၣ်အီၣ်ပှၢ်နီတဖျၢၣ်ဝဲဖု, ကလဲၤထီၣ်ကွၢ်မံတ့ၢ်နီတနၤဆိကမိၣ်, နလဲၤမံတ့ၢ်တနၤဒုးဘၣ်ဒိကဘၣ်ဖဲ ဖုနဲၣ်ပျးနၤတၢ်လီၢ်တီၤန့ၣ်လီၤတဲဝဲ, ဒီးတၢ်လီၢ်ဖဲလဲၣ်ဖု, တၢ်လီၢ်န့ၣ်လဲၤလူၤယါန့ၣ်နီၤ နကွၢ်ကၠိန့ၣ်တဲဝဲ, ကစၢၢ်မၤသးဒ်သိးကဆီဘီးထီၣ်ကမျိၤန့ၣ်ဧါ တၢ်တီၤဒုးလဲၤတုၤဘၣ်ဘၣ်ဒံးဘၣ်ဖု, နလဲၤမ့ၢ်တုၤနကွၢ်ကၠိဖျါလီၤတဲဝဲ, တၢ်လီၢ်တီၤန့ၣ် တၢ်ဖိတၢ်လံၤပီတပှၢ်လီၤဖုလံတဲဝဲ, အိၣ်ဒီးပကတဲမးနီၤ တၢ်ဖိတၢ်လံၤလၢအမဲပံးအိၣ်က့ၤနီၤ, မ့ၢ်ကဆီကဆီလၢအမဲလီၤတူၢ်လီၤဆီလီၤ, တၢ်တီၤန့ၣ်မ့ၢ်နီၤ တဲဝဲဒၣ် ပှၢ်ဒိၣ်ပှၢ်ထီလီၤခုကညီၢ်ဂ့ၤမးတဲဝဲ, ကစၢၢ်ကလိအါထီၣ်က့ၤတဲဝဲတီၤန့ၣ်, မၤသးတၢ်ပၢၤလိအါဘၣ်, အါတက့ၢ်လၢကစၢၢ်ကလိ ဒ်သိးလ့ကဆိလၢကဆိလဲၤလဲၤလီၤတဲဝဲ ခဲန့ၣ်ဘျီန့ၣ်နၤ တံၤကမျၢၢ်ဒီးတံၤဖးဖ့န့ၣ်နၤ ကနၣ်ယၢ်ခီယၢ်ခီနၤ, အဲၣ်ဒိးလဲၤယဲၢ်ဖုနတဲန့ၣ်, နလဲၤဟီတဘၣ်နီတမံၤဘၣ်နီၤ, သနာ်က့ဒီး ဖုလၢညါဖုညၣ်ဘီၣ်ဝဲနီၤ လဲၤခးန့ၢ်ဝဲ ပကတဲမးနီၤ တၢ် ဒ်သိးပကတဲမးတၢ်ဖးမ့ၢ်နီၤ, တၢ်ဖးဖဲတဒုတဲဝဲ, တၢ်ဖးဒုန့ၣ်လီၤတူၢ်လီၤဆီဒ်လဲၣ်န့ၣ်နၤ, လၢပကတဲမးနီၤ တၢ်ဖး ဟုဖၢပူၤအတဒံန့ၣ်မ့ၢ်နီၤ, အတဒံၣ်ကတီၢ်ထံးန့ၣ် အိၣ်ဒီးလၢၢ်လါဖျၢၣ်ဆံးဆံးဘျီတဝဲ, ဖုသးပှၢ်န့ၣ် ထုးထီၣ်ပၠးဝဲလၢၢ်လါဖျၢၣ်နီၤ ဘိၣ်ထီၣ်ဝဲလၢညါသိးကဆိးတဝဲ, ပှၢ်လၢၢ်ဖျၢၣ်ဂ့ၤမးတဝဲ လါကပီၤမီတဝဲ, သးလဲၤန့ၢ်ဝဲ ပှၢ်တဘ့ၣ်န့ၣ်လီၤ. ပှၢ်မၤသးဒ်သိးတံၤကမျၢၢ်ဒီးတံၤဖးဖ့န့ၣ် ကွီၢ်ဝဲဒၣ်နီၤ, လၢၢ်လါဖျၢၣ်ဒီးကဘၣ်လီၤလၢၢ်ဂ့ၤတဝဲ, ဖုသးပှၢ်န့ၣ်ပာ်ဃာ်ဝဲဂ့ၤမး န့ၢ်ဝဲဒၣ်လၢတၢ်ဖးအတဒံကပၤတဝဲ, လၢဖၢပူၤန့ၣ်မးနီၤ. ခဲန့ၣ်ဘျီန့ၣ်နီၤ လီၤတူၢ်လီၤဆီဘၣ်ဝဲသ့ၣ်ဒ်န့ၣ်လီၤ ဘူၣ်သးလဲၤစ့ဒိၣ်ဒီးယ့ၣ်တဝဲ. ခဲန့ၣ်နီၤ တဲတကိးဒၣ်ဖုသးပှၢ်န့ၣ်နီၤ ကးဝဲလီၤတံၢ်လီၤဆဲးနီၤ အိၣ်ဖဲန့ၣ်ဖဲန့ၣ်နီၤ, ဒ်သိးကစၢၢ်ပကတဲဘၣ်နီၤ လ့ဘီထီၣ်ကဆီကဘီထီၣ်ကမျိၤတဝဲ, တဲဝဲနီၤ တၢ်လီၢ်တီၤန့ၣ်တီၤန့ၣ်တီၤန့ၣ်လီၤန့ၣ်တဝဲ. လၢခံဘျီန့ၣ်နီၤ ပှၤတဲဝဲဖုသးပှၢ်န့ၣ်က့ၤ တုၤလၢမုၢ်ဆ့ၣ်ဝီလီၤန့ၣ် ဘိၣ်ထီၣ်ဝဲထၢၣ်ဖိမီၤဖိတဲကျၢၤဘၣ်က့ၤဝဲအဖိအမါနီၤ, ဒ်သိးတဲကျၢၤဘၣ်က့ၤပှၤဒူဖိတဝီတယ့ၣ်, သနာ်က့ဒီးဖဲအိၣ်ဖဲဒီးနံၣ်တယ့ၣ်မးနီၤ, သနာ်က့ဒီးသးဒံၣ်သးဖိမ့ၢ်မၤကပူၤမၤကမၣ်ဘၣ်သုတဝီတၢ်သိၣ်တၢ်သီန့ၣ်, သနာ်က့န့ၣ်နီၤ အဝဲဒၣ်ဒီးသူၣ်အီၤသီအီၤတဲအီၤနီၤ, သနာ်က့ဒီးအတူၢ်အနၢ်တဂ့ၤမးနီၤ. တဲကျၢၤဘၣ်က့ၤဝဲပှၤဒူဖိတဝီဖိဒ်န့ၣ်လီၤန့ၣ်နီၤ အဝဲသ့ၣ်န့ၣ်လၢခံဖျိလီၤတဝဲ ဖျီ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 နီၤ ပှၤလဲၤဃုခးအီၣ်တၢ်ဖဲန့ၣ်နီၤ ပှၤတၢ်ဖိတၢ်လံၤလၢဆံးဆံးန့ၢ်အီၤယံၤနီၤ, လုၢ်တၢ်ပာ်တၢ်လီၤခံဂၤတဝဲ, လုၢ်တၢ်ပာ်တၢ်ဆၢကတီၢ်န့ၣ်တဝဲနီၤ ပှၤမၤသးဒ်သိးတီၢ်ပျိၢ်သီၣ်တထံၣ်တဝဲ, တီၢ်ပျိၢ်သီၣ်တထံၣ်န့ၣ် ဟဲဒၣ်လၢကလံၤစိးတက့ၢ်န့ၣ်တဝဲ, အပှၤပှၤဃုတၢ်အိၣ်ယံၤမုၢ် ပှၤဃုတၢ်အိၣ်ဝဲယၤနၤ ပဟဲအိၣ်ဒၣ်တမ့ၢ်အယံၤဒံး, သနာ်က့ဒီးဘၣ်ဒီးမိၤဆိအဂုၤအဂၤ, တဝီဖဲတဘိးတယံၤတဘၣ်ဒီးကအိၣ်လီၤတဝဲ, သးဆိကမိၣ်န့ၣ်ဒ်န့ၣ်နၤ. ခဲန့ၣ်နီၤ လုၢ်တၢ်ပာ်တၢ်တဖျၢၣ်လီၤ ပှၤတဂၤန့ၣ် ခီဖျိသီလီၤတဝဲ ဃီဃာ်ဃီဃာ်နၤ, တဲထီၣ်တၢ်ဒီးတံၤကမျၢၢ်ဒီးတံၤဖးဖ့တဝဲ, ဒိဖျီၣ်ဒိဖုတဝဲ ခဲန့ၣ်ဒီးတၢ်တဲဆၢထီၣ်အီၤဘၣ် ဒ်သိးတၢ်လုၢ်တၢ်ပာ်တၢ်မ့ၤခိၣ်ထံခိၣ်ဒ်န့ၣ်တဝဲ. ခဲန့ၣ်ဘျီန့ၣ်နီၤ ကွၢ်ဝဲနၤ ဒိဖျီၣ်ဒိဖု, ခဲလီၤဒီးလုၢ်တၢ်ပာ်တၢ်ထူကဖၣ်သၣ်ကမဲဘျီဝံၤလီၤဒီး အပှၤဒိဖုဝံသးစူၤ တဲဝဲနကးဝဲမီကိးဘၣ်လၢပလုၢ်တၢ်ပပာ်တၢ်ဒီး, နသုလဲၤပာ်ဒိၣ်လၢတၢ်လုၢ်တၢ်ပာ်ဒီး, တၢ်လုၢ်တၢ်ပာ်ဒုး ပှၤကဘၣ်လုၢ်တၢ်ပာ်တၢ်လၢပှၤဖဲးအီၣ်ဃုာ်ဖဲးအီၣ်သံၣ် ပှၤမၤအီၣ်စံးမၤအီၣ်ပှဲၤ, ဒ်သိးပှၤမၤအီၣ်ဘုမၤအီၣ်ဟုဂ့ၤသ့ၣ်တဖၣ်နီၤ ပှၤလုၢ်တၢ်ပှၤပာ်တၢ်, နသုအိၣ်လၢသံၣ်ပူၤပှၢ်ပူၤနီၤ နသုလုၢ်တၢ်ပာ်တၢ်ဒ်သိးပှၤ လုၢ်သံၣ်လုၢ်ဃုာ်လုၢ် ပကတဲမးနီၤ လုၢ်ဝဲဒ်သိးတၢ်သူၣ်တၢ်ဖျးတဝဲ. ပှၤတံၤကမျၢၢ်ဒီးတံၤဖးဖ့တဲတဘၣ်လၢၤနီၤ ကွၢ်ဃီၤဝဲဘျါနီၤ, မၤတဘၣ်ဒီးယုၢ်ဘၣ်ဒိၣ်ဖု ဒ်သိးဝဲပဃုဃာ်အီၣ်တၢ်ဒီး ပဝဲပလုၢ်ပလၢ်ပခံဂၤအိၣ်ဒံးဟံၣ်, တချုးလၢပအီၣ်ဝဲတၢ်ဖိတၢ်လံၤညၣ်န့ၣ်ဘၣ်န့ၣ်နီၤ ပဒုးအီၣ်ဆိပှၢ်ကစူၤပှၢ်ကစၢ်ဝံၤမးဒီး ပကစၢ်အီၣ်က့ၤလီၤတဝဲ. အီၣ်ပှၢ်ပှၢ်ကစၢ်အိၣ်သ့ဧါဒီးဒိၣ်ဖု တၢ်လီၢ်တၢ်ကျဲတီၤဒီးသးဃုအီၣ်ဃုာ်အီၣ်ဒၣ်ဝးလၢာ်လံ တထံၣ်တၢ်ကစူၤကစၢ်နီတမံၤမုၢ်တဝဲ. တဲဘၣ်ဝဲဒိၣ်ဖုကဲမ့ၢ်က့ၤဒီးအီၣ်မ့ၤသကိးတဝးတဝဲ, အပှၤဘၣ်လၢလီၤဘဲဒီး အီၣ်သကိးညီမ့ၤဒီးသူဒံနၤဒိၣ်ဖုတဝဲ. ပှၤဒ်န့ၣ်ဝဲနၤ ယၤလၢ်တဘ့ၣ်နီၤ ဖီညါဝဲကြီကြီကြီနၤ ဒါလီၤဃဲဘၢလီၤမ့ၤတဝဲ. ပှၤလီၤဂာ်တပာ်လံၤပာ်ကဲဝဲနီၤ ပကတဲမးတံၤကမျၢၢ်ဒီးတံၤဖးဖ့ဒိၣ်နီၤယုၢ်ဘၣ်တဝဲ. အီၣ်ဝဲဒၣ်ပိာ်ငါ ပိာ်ငါ ပိာ်ငါ ပိာ်ငါနၤ ပှၤဖၠါဝဲအီၣ်ဘျဲတဝဲ. အီၣ်ဘျဲဘျီထုးထီၣ်မိၤခွံလၢ်မတၤနီၤ သဝံးဝဲနၤဃဲဃဲ, တကၠိတံၤဖးဖ့ဒီးတံၤကမျၢၢ်န့ၣ်အီၣ်ဝံၤဒီးယုၢ်လီၤ. တံၤဖးဖ့ဒီးတံၤကမျၢၢ်အီၣ်ဝံၤလီၤန့ၣ်နီၤ ထုးထီၣ်ဝဲမိၤထူမိၤခွါမတၤဝံၤလၢာ်လီၤဒီး ခဲန့ၣ်နၤ လဲၤပာ်ထီၣ်ဝဲဒ်သိးလုၢ်တၢ်ပာ်တၢ်န့ၣ်နီၤ. ပှၢ်ပှၤတဂၤန့ၣ် ကွၢ်ဝဲတံၤဖးဖ့ဒီးတံၤကမျၢၢ်နီၤ ဂ့ၤဂ့ၤမးခိၣ်ယုၢ်လီၤနီၤ. အဝဲသ့ၣ်အလုၢ်အလၢ်ဒီးဃုခးအီၣ်တၢ်လၢလုၢ်ဝဲပှၢ်ကစၢ်တယၤတဘၣ်လၢၤနၤ. ခဲန့ၣ်ဘျီန့ၣ်နီၤ ပှၤတဂၤန့ၣ်နၤ ခးန့ၢ်ဝဲဒၣ်လဲာ်န့ၣ်နီၤ ပှၤန့ၢ်ဝဲတၢ်အုးထီမဲာ်တဒုတဝဲ. ပှၢ်တၢ်အုးဒုန့ၣ် မဲာ်ထီမးလၢတဝဲ ပှၢ်ဘၣ်တပှံပှၢ်သံနၤ, ပှၢ်ဖးဘ့ၣ်လီၤယုၢ်လီၤတဝဲ. ဒိၣ်ဖုအံၤနကက့ၤဒၣ်နၤ, တဟါညါအံၤဒုးဘၣ်နီၤ သးတက့ၤလၢသးတဝီလၢၤဘၣ်နီၤ, နသူအိၣ်ဖဲပှၤကစၢၢ်ခိၣ်တဝီလၢမ့ၢ်ဧါ. လၢနလဲၤထီၣ်လၢညါတကုာ်န့ၣ်နီၤ အိၣ်ဒီးတဝီဒိၣ်ထီၣ်တဖျၢၣ်ဒိၣ်ဖု, တဝီဒိၣ်ထီၣ်တဖျၢၣ်န့ၣ်နီၤ အိၣ်လၢပှၤမၤအီၣ်သံၣ်မၤအီၣ်ဃုာ်တအိၣ်အါဘၣ်, အိၣ်လၢပှၤထူအီၣ်စံးထူအီၣ်ပှဲၤမးနီၤ, သနာ်က့သးတဝီဖဲလီၤတဝဲ. နလဲၤကိးသးလၢညါသိးပၢ်, ဖးညါသိးပၢ်န့ၣ်မးနီၤ ပှၤသ့ၣ်ညါသးလီၤတဝဲ, သးအံၤမ့ၢ်ဒၣ်မိၤဆိတဂၤဒီးယုၢ်လီၤဖဲတဝီလၢန့ၣ်, အိ ဖးညါသိးပၢ်, သနာ်က့ဒီးနလဲၤထီၣ် မဲာ်ချံအီၤဒီးလဲၤထီၣ်ဟးလၢယအိၣ်တဘျီတဘျီဒိၣ်ဖု လဲၤဃုအီၣ်ဃုာ်အီၣ်တၢ်ဒီးလဲၤဘၣ်တကိး, သနာ်က့န့ၣ်နီၤ သးကွၢ်နသုလုၢ်တၢ်ပာ်တၢ်ဒုးဘၣ်ဒီးနသုတၢ်အူတၢ်ပီနီၤ တၢ်သ့တၢ်ဘၣ်အိၣ်ယၤဒီးဒိၣ်ဖု, လုၢ်တၢ်ပာ်တၢ်ဒုးအိၣ်ဝဲထူကဖၣ်သၣ်ကမဲတၢ်နီၤ, ဒ်သိးလၢသးပၢ်စူၤလၢညါဒီးသိၣ်လိတံၢ်သးအိၣ်ဝဲတၢ်သ့တၢ်ဘၣ်တစဲးနမွဲလုၢ်တၢ်ပာ်တၢ်နီၤ ပာ်ဒိၣ်ပာ်ထီဝဲပှၢ်ကစူၤပှၢ်ကစၢ်သ့ၣ်ကစၢ်ဝၣ်ကစၢ် ကစၢၢ်ကလိကစၢ်ဒ်လီၤဒိၣ်ဖုတဝဲ. အိ မ့မ့ၢ်ဒ်န့ၣ် ပှၤကိးဒၣ်လ့ၤကပီၤ လ့ၤကပီၤဒိၣ်ဖု, တၢ်လီၢ်ဒီးန့ၣ် တၢ်ဖိတၢ်လံၤအါထီၣ်က့တဝဲ, အနီၢ်ကီၢ်န့ၣ်လ့ၤကပီၤန့ၣ်မးနီၤ သနာ်က့န့ၣ် တဲဝဲဒၣ် ဒ်သိးအိၣ်ဒီးကစၢ်မးနီၤ, သနာ်က့န့ၣ် တတဲပၠးဝဲဒၣ်တံၤကမျၢၢ်ဒီး တံၤဖးဖ့ဘၣ်တဝဲ, တဲဝဲလၢ ကွၢ်ကိးဝဲလ့ၤကပီၤန့ၣ် တၢ်ဖိတၢ်လံၤအါလီၤတဝဲ အဝဲလံၣ်ဒၣ်တဝဲ. ခဲန့ၣ်ဘျီပှၤတဂၤအံၤနီၤ တဲတကိးလီၤဒီးတံၤကမျၢၢ်ဒီးတံၤဖးဖ့တဲဝဲကဲ အဝဲဒီးမုၢ်ကဘၣ်န့ၢ်ပှၤလီၤ, အ အဝဲဒၣ် ဒိၣ်ဖုတဝဲ ပကဘၣ်ဝီၢ်ဖဲပှၢ်ပူၤဒံး, အယၤအယၤ, ပှၤတဂၤနီၤ ဆၢဂ့ၤဆၢဝါဝဲတံၤကမျၢၢ်ဒီးတံၤဖးဖံလီၤဒံးနီၤ, ထိလီၤဃိလီၤက့ၤလီၤဒီး က့ၤလၢကစၢ်ဒူကစၢ်တဝီမ့ၢ် က့ၤအိၣ်ဖဲလီၢ်ကျဲဃုခးအီၣ်ဒၣ်လီၢ်န့ၣ် အဒီးတဲတဘၣ်ဘၣ်. တံၤဖးဖံဒီးတံၤတပၢၤန့ၣ်နီၤ တံၤဖးဖံဒီးတံၤကမျၢၢ်တဝဲ သံထီၣ်က့ၤဝဲတၢ်ဖိတၢ်လံၤမတၤဝံၤ ဝံထီၣ်ဝဲထၢၣ်မိၢ်ဒီးကျိဒီးဝၢ်လီၤန့ၣ်နီၤ, လီၤဖဲပှၢ်ပူၤလီၤတဝဲ လီၤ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  ဖျဲးဖိနီၤ, ကွၢ်ကၠိဝဲလၢအယံၤတဝဲ, ထံၣ်ဝဲလၢတၢ်ဖိတၢ်လံၤဒ်သိးသံၣ်ဖိဘါဖိနီၤ ဒ်သိးဆီမံၤသ့ၣ်တဝဲ, ဝဲၤအီၣ်ဆၣ်အိၣ်မၤဘှါမးနီၤ ပှၤတံၤဖးဖံန့ၣ်တဲဝဲအိၣ်ခိးနီၤ, ဘၣ်ရီမီၤဒီးတဲတဘၣ်ဘၣ်နၤ, ဒီးတဲဘၣ် တဲဘၣ်က့ၤဝဲနၤဒိၣ်ဖုတဝဲ, ကဲပကလဲၤကွၢ်ကယီမ့ၢ်ယံၤ, ခံဂၤန့ၣ်ထိလီၤဃိန့ၣ်လဲၤဝဲကယီ ကယီကယီကယီနီၤ, တၢ်ဖံယါလီၤကွၢ်ဝဲန့ၣ်တၢ်မီတဝဲ, အပှၤမီတမီအံၤနီၤ မ့ၢ်ပှၤတဂၤခီၣ်လီၢ်အိၣ်ယၤတီတဲဘၣ်ဘၣ်, ဃုကွၢ်ဝဲဒိၣ်ဖုဂၤန့ၣ် ခီၣ်လီၢ်န့ၣ်တဝဲ တထံၣ်ဝဲဘၣ်နၤ, ပှၤမီတမီအံၤနီၤ လီၤဂာ်ဒ်သိးနသ့ၣ်ညါမီဘၣ်တဝဲ အပှၤကွၢ်ကဒံကွၢ်ကဒါဒံးနၤ ခံဂၤန့ၣ်သးခုထီၣ်လံတဝဲ, တၢ်ဖိတၢ်လံၤခီဒုးဘံဘူဆီဃာ်ပာ်နၤတဝဲ, အဝဲဒုးကဘၣ်က့ၤထီၣ်တၢ်နါညါဘၣ်အိၣ်ခိးဖဲလီၤဒိၣ်ဖုတဝဲ, တ့ထီၣ်သးဘၣ်နၢ်ဘၣ်နၢ် တကျီသီၣ်တၢ် တကျီသီၣ်လီၤဘၣ်တဝဲ, တ့ထီၣ်ဝဲဒၣ်တံၤကမျၢၢ်န့ၣ် အံၤနအိၣ်ဖဲသ့ၣ်တခိၣ်နီၤ, နအိၣ်ဖဲသ့ၣ်တခိၣ်မ့ၢ်နမၤန့ၣ် ဃုန့ၢ်သ့ၣ်လၢနခိးခးတၢ်မုာ်မုာ်န့ၣ်, သးဒုးသးကမၤဝဲတၢ်တခိၣ်လီၤနီၤအံၤ, တ့ထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ ဃုန့ၢ်ဝဲသ့ၣ်တဂၤတခိၣ်တဝဲ, လဲၤထီၣ်ဝဲဒၣ်လၢသ့ၣ်ခံန့ၣ်နီၤ အိၣ်ခိးလီၤဝဲမီတဆူန့ၣ်လီၤတဝဲ အိၣ်ခိး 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 အိၣ်ခိးနၤ ပှၤဖံယါဖိနီၤ တၢ်ဖိတၢ်လံၤဒုးဟဲလီၤလံတဝဲ, ဘၣ်ဒီးမုၢ်ဒုး ဒ်သိး မုၢ်လီၤနုာ်လၢကစၢၢ်ချၢဒီးမုၢ်ဟါတုၤဒီး တၢ်ဖိတၢ်လံၤန့ၣ်လီၤလီၤတဝဲ ဖဲမီပူၤန့ၣ်ဆိမး, ပှၤတဘျီန့ၣ်နၤ အီၣ်ဘၣ်လံနီၤ မ့ၢ်ထီမံယါနၤဧၢ မ့ၢ်တၢ်ဟိဧါတဝဲ, မ့ၢ်တၢ်ဖိတၢ်လံၤတဘၣ်ဒီးအိၣ်တဘျုးမံၤယါနၤ, ပှၤတဘျီန့ၣ်နၤ ကဒံကဒါန့ၣ်ကျိပာ်အိၣ်ထီၣ်လံနၤ ပှၤဘှါက့ၤမးတဝဲ, ကဒံကဒါန့ၣ်ကျိပာ်အိၣ်ထီၣ်လံနၤ, ပှၤရ့မးနၤ တဒုတဒုနီၤ ခံဒုဘၣ်ဖးတံၢ်နီၤယလီၤတဝဲ, ခဲန့ၣ်ဘျီန့ၣ် တံၤ ပကတဲမးနီၤ ကမျၢၢ်န့ၣ်တခးဝဲလၢၤဘၣ်နီၤ ဒ်သိးပာ်ဒိၣ်ပာ်ထီဒၣ်တံၤဖးဖံ တၢ်သိၣ်တၢ်သီလီၤယလီၤတဝဲ, ခံဂၤန့ၣ်အိၣ်ခိးဝဲလီၤနီၤ, ပာ်လီၤသးခဲမုၢ်ဆ့ၣ်ဒုးကစံၣ်လီၤလီၤန့ၣ်နီၤ ကဃိဒီးကကွၢ်ကကိလီၤကါလီၤလီၤဝဲ, ခဲန့ၣ်ဘျီန့ၣ်နီၤ အိၣ်ခိး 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 အိၣ်ခိးနီၤ ခဲန့ၣ် ကၢတံၢ်ဝဲအထဲကူဒီးသ့ၣ်ကြၢ်န့ၣ်နီၤ မ့ၢ်မံသပ့ၤဘၣ်သးနာ်က့သ့ၣ်န့ၣ် လီၤတဲာ်တန့ၢ်ဘၣ်တဝဲ, ဘျးထီၣ်ဝဲကျိကျၢၤကျၢၤမတၤဘျီန့ၣ် ခံဂၤန့ၣ် အိၣ်ဝဲသ့ၣ်ခံလီၤတသီၣ်တသဲလၢၤဘၣ်တဲဝဲ, ခံဂၤန့ၣ် ပာ်ဒိၣ်ပာ်ထီသးဒီးပာ်ဒိၣ်ပာ်ကဲသးလီၤတဲဝဲ, ပှၤတဘျီန့ၣ်နၤ လၢပကတဲမးနီၤ ပှၤတဂၤန့ၣ်ဖဲအဝဲ တဲဝဲဒၣ်တံၤဖးဖံဒီးတံၤကမျၢၢ်နီၤ သုပာ်ဒိၣ်ဝဲတၢ်လုၢ်တၢ်ပာ်နီၤ ဒ်သိးသုပာ်ဒိၣ်ဝဲဒ်သိးတၢ်ကစူၤတၢ်ကစၢ်နီၤ သးလ့ၣ်လိၤလ့ၣ်ထီၣ်ဖဲဘျဲၣ်လံ တၢ်ကစူၤကစၢ်တအိၣ်ဘၣ်မးနီၤ တဲဝဲဒ်န့ၣ်တဲဝဲ, သနာ်က့နီၤ အဝဲဒၣ်ဘၣ်ဃးလၢ တံၤဖးဖံတဂၤန့ၣ် အတၢ်မံမီၢ်န့ၣ် မံမီၢ်ဝဲဒ်လဲၣ်တဲဝဲ, မံမီၢ်ဝဲလၢပှၤကွၢ်ကဆီဖိတဂၤတဲဝဲ, ကဆီကွၢ်ဒ်န့ၣ်တဲဝဲ, အိၣ်လၢအဝဲသ့ၣ်ခးတၢ်မီဃၢၤန့ၣ်နီၤ ဟဲဒၢးဒီးကဆီသၢဒုတဲဝဲ, သနာ်က့န့ၣ်နီၤ ဒၢးဝဲတဒုလၢ ကဆီအလီၢ်ခံန့ၣ် အိၣ်ခံဒုမးနီၤ, ဟဲဝဲန့ၣ် ကဆီကနိးသီၣ်လီၤတဲဝဲ, ကဆီကနိးသီၣ်ဒ်သိးဒၢလွဲဖိဖျၢၣ်န့ၣ် ကနၣ်မုာ်တပှၢ်န့ၣ်တဲဝဲ, သီၣ်မးဒ့ဒီဒီ ဒ့ဒ့ဒီဒီဒီ သီၣ်တယၢတယၢတယၢနီၤ, ပှၤမၤသးလၢတၢ်မံမီၢ်အဃိန့ၣ်နီၤ တံၤဖးဖံန့ၣ်နီၢ်သးယလီၤဝဲ, နီၢ်သးန့ၣ်လၢအဂီၢ်န့ၣ်မုၢ်ဝါတဲဝဲ, ကွၢ်လီၤကၠိတၢ်န့ၣ် ပှၤတဂၤန့ၣ်ကွၢ်ထီၣ်နီၤ အိၣ်လၢကဆီခိၣ်န့ၣ် ဒိၣ်တၢ်ဂ့ၤမးညါပှၢ်န့ၣ်ကသံၣ်တဲဝဲ, ဖျီဒိၣ်ဖု ခးအီၣ်တၢ်ဒီး ခးအီၣ်တၢ်ဒီး တၢ်ဘျုးတၢ်ဖှိၣ်လီၤနီၤ ခီဖျိလၢနပာ်ဒိၣ်ပာ်ထီယၤဖဲတၢ်လီၢ်တၢ်ကျဲတက့ၢ်အံၤ, သနာ်က့န့ၣ် သးဒုးအီၣ်လီၤသုဒီးတၢ်ဖိတၢ်လံၤန့ၣ် ဘှါဂ့ၤမးဒ်သုခးအီၣ်တၢ်, အဃိန့ၣ် သးတဲကျၢနၤဒ်လီၤဒီး သနာ်က့ဒီးစံးဘျုးစံးဖှိၣ်နၤဒိၣ်မး, ပှၤဃုအီၣ်ဃုအီၣ်တၢ် ပှၤဘၣ်နီၢ်နီၢ်န့ၣ်နီၤ ဟဲဖဲအံၤန့ၣ် တပာ်လုၢ်ပာ်ကဲဝဲသးတၢ်လီၢ်တၢ်ကျဲဘၣ်, လၢနသုခံဂၤသုပာ်ဒိၣ်ပာ်ထီယၤ, နသုပာ်ဒိၣ်ပာ်ကဲယၤအဃိန့ၣ်ဒီး သးအဲၣ်ဒိးစံးဘျုးစံးဖှိၣ်သုဒ်လီၤတဲဝဲ, ပှၤတဂၤနီၤ ခဲန့ၣ်နၤဒီးကွဲၢ်ကၠီၤတဘ့ၣ်လီၢ်လံၤဖီဃးလၢာ်ဒံးဝဲ, ဖျးလီၤဝဲကဆီခိၣ်သၣ်ခံထံၣ်နီၤ ဝံၣ်က့ၣ်ဝဲကွဲၢ်ကၠီၤလီၤန့ၣ်တဲဝဲ က့ၤဒၣ်လၢလီၢ်ခံန့ၣ်, က့ၤဝဲကဒၢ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 နီၤ ဖဲပှၢ်ဧိၤန့ၣ်လီၤမၢ်တဲဝဲ ပှၤတဘျီန့ၣ်နၤ တံၤကမျၢၢ်တနီၣ်သးဒံးဘၣ်နၤ တံၤဖးဖံန့ၣ်နၤ, မၤသးဝဲမံမီၢ်တၢ်လီၤတူၢ်လီၤဆီဒ်န့ၣ်လီၤ ဝဲနီၣ်သးယလီၤ, ဝဲနီၣ်သးအံၤ, ဒီးမုၢ်ဟါမုၢ်နၤဒၣ်အံၤ, ဒီးမုၢ်တဝီဒ်လဲၣ်နၤ, ပှၤမ့ၢ် တၢ်မံမီၢ်အနီၢ်ကီၢ်နၤ, အါ တၢ်မံမီၢ်လီၤ တၢ်မံမီၢ်လီၤ, သးမံမီၢ်တၢ်န့ၣ်မုၢ်ဝါခဲအံၤဒီး အဝဲတၢ်ခံးဒီး အကစၢ်န့ၣ်နီၤ အိၣ်က့ၤဝဲဖဲသ့ၣ်ကြၢးပူၤန့ၣ်နီၤ, ခဲန့ၣ်ဃၣ်သးယၢ်ကီယၢ်ကီလီၤနၤ ပှၤမၤသးနၢ်ကုလဲၤတယၢတယၢဆၢကတီၢ်န့ၣ်တဲဝဲ, ပှၤလီၤဂာ်ဒ်သိးပှၤတဲဝဲသ့ၣ်လၢ ပာ်ဒိၣ်ပာ်ထီပှၢ်ကစၢ်မးနီၤ, နပာ်ဒိၣ်ပာ်ထီဝဲတၢ်လူၢ်တၢ်တြီၤသ့ၣ်ကစၢ်ဝဲကစၢ်တဂၤန့ၣ် ပၢထီၣ်လံနၤ, အၢ ဒိၣ်ဖုနၤ, ဟဲကၠီၤတဲဝဲဒၣ်ဒီး ပကတဲမးနီၤ ကွဲဘိဖးဒိၣ်တဘိတဝဲ, ဒိၣ်ဖုနၤ, ဒီးဖျီၣ်ဒၣ်အံၤဒိၣ်ဖုဒီး ဆိကမိၣ်သးနက့ၤတုၤလၢနတၢ်လီၢ်တၢ်ကျဲန့ၣ်မ့ၢ်ဧါနၤ, အပှၤဟဲဃုသုဧါနၤ, ဒီးကဒံကဒါသုကျိပိၢ်လံနၤ, ကဒံကဒါသုကျိပိၢ်လံဒၣ်ဆဲးဘၣ်လဲၣ်နၤ, ဘၣ်ယၤဖဲသုကျိပိၢ်အလီၢ်အံၤဒီး သးလ့ၣ်လိၤလ့ၣ်ထီၣ်ဒီး ဘၣ်ယၤသးဃုအီၣ်ဃုအီတၢ်တထံၣ်တၢ်နီတမံၤလဲၣ်, နသုခံဂၤဒီးအီၣ်ဘၣ်က့ၤလဲၣ်တဲဝဲ, ကွၢ်လီၤပှၤတဂၤဒံး, အပှၤဒိၣ်ဖု မ့ၢ်သ့မ့ၢ်ဘၣ်ဒီးထံၣ်က့ၤလိာ်သးခဲမုၢ်ဆ့ၣ်နီၤ, စံၣ်လီၤညီကီးလးဒ့တမုာ်လၢၤဘၣ်တဲဝဲ, သနာ်က့တၢ်ဖိတၢ်လံၤန့ၣ်အီၣ်လီၤနီၤ ကဒုးအီၣ်တၢ်တၢ်နၤလီၤတဲဝဲ, သနာ်က့န့ၣ်နီၤ ထီၣ်လၢသ့ၣ်ခံန့ၣ်နီၤ ခဲမုၢ်ဆ့ၣ်မးဒီးပကထံၣ်လိာ်သး အလၤဒိၣ်ဖုနၤတဂၤန့ၣ် ဆိကမိၣ်သးလီၢ်ကီအီၣ်တၢ်နၤ သးအဲၣ်ဒိးဟဲကွၢ်လီၤဒီး မ့ၢ်တၢ်ဖိတၢ်လံၤဒီးဘှါဘၢဘၢညါမ့ၢ်အိၣ်လဲၣ်, ဒီးတဲဘၣ်ဝဲနၤဒိၣ်ဖု သနာ်က့ဒီးတဘျီခီဒီးဃုအီၣ်ဘၣ်ဒီးက့ၤ တဘျီတခီဒီးဃုအီၣ်တဘၣ်ဒီးက့ၤဘၣ်ဒ်န့ၣ်လီၤဒိၣ်ဖုတဲဝဲ, ပှၤတဂၤန့ၣ်က့ၤလီၤတဲဝဲ, ပှၤတဂၤက့ၤတဖျါဖိန့ၣ် နမတၤလဲၣ်တဲတဘၣ်ဘၣ်တဲဝဲ အိၣ်မၤစၢၤက့ၤ ဒိၣ်ဖုမၤစၢၤက့ၤနၤ ဝံၤလၢမၤစၢၤက့ၤလီၤ တံၤကမျၢၢ်နီၤသးလီၤက့ၤလီၤတဲဝဲ, မၤစၢၤက့ၤန့ၣ်နၤ ပှၤတံၤကမျၢၢ်နၤ ထးခိၣ်ဟိလီၤက့ၤနၤ, မၤစၢၤက့ၤဒီးမၤစၢၤမတၤလဲၣ်, ဟ့ ကလီၤဘိဘ့ယၤဒုး သုမ့ၢ်မၤစၢၤယၤယသံနၤတဲဝဲ, ပှၤတဘျီန့ၣ်နၤ တံၤကမျၢၢ်ဒီးတံၤဖးဖံဂၤန့ၣ် ဘၣ်ကိၢ်ဘၣ်ဂီၤဒီးလံ အ့ဟ့ လၢကလီၤလီၤယါလဲၣ်နၤ ပှၤဃဲၤလီၤဝဲထဲကူန့ၣ် ဖိးလီၤသ့ၣ်ဒ်လံနၤဧၢ, ဖိးလီၤ ဖိးလီၤ ဖိးလီၤနၤ, ဖိးလီၤဝဲသ့ၣ်နၤ တုၤဝဲသ့ၣ်ခီၣ်ထံးနၤ, ပှၤမၤသးလၢတံၤကမျၢၢ်တဂၤနီၤ ကၢတံၢ်ဝဲထဲကူဘျးထီၣ်အကျိန့ၣ် တၢ်ဘၢတၢ်ပၠးဒံးဒီး, ပှၤတဘျီန့ၣ်နၤ တံၤဖးဖံန့ၣ် ကိးကၠိဝဲဒၣ်တံၤကမျၢၢ်န့ၣ်, ဝ့ၢ်ဒိၣ်ဖုစံၣ်လီၤသုနၤ, ဟ့ဒီးတဲဘၣ်ဝဲနၤကၠီ အိၣ်ခိးခိးတဲဝဲ လ့ဒီးထဲကူဘၣ်ကွၢ်ဒီးနၤတဲဝဲ ပှၤဒီးကလၢာ်ကဒံကလၢာ်ကဒါတၢ်တၢ်န့ၣ်လီၤယံၤတဲဝဲ ဖိးလီၤသ့ၣ်ရီၤ သးနါပှၢ်ဘျုးလီၤကၠီတဲဝဲ, စံၣ်လီၤတၢ်အုးဝဲသ့ၣ်ခီၣ်ထံးလီၤ ပီထီၣ်ဝဲတံၤဖးဖံခံနီၤ ဒွဲထီၣ်ဝဲပနူပနဲန့ၣ်လဲၤဝဲန့ၣ်တဲဝဲ, လဲၤဝဲဘူးထီၣ်ဘူးထီၣ်ပှၤတဂၤန့ၣ် မ့ၣ်အူကပီၤ ကပီၤကပီၤလဲၤဘူးလီၤန့ၣ် ထံၣ်ဝဲန့ၣ်တဲဝဲ, တၢ်မဲာ်သၣ်ကျိထီၣ်လၢာ်လံနၤ ကလီၤတဘိန့ၣ် ထဲသိးခီၣ်ကံဒူၣ်န့ၣ်ဝဲ, တၢ်ဘံတံၢ်အီၤတၢ်အ့ၣ်ဝဲဒၣ်ဖဲအစုဒူၣ်တီၤလိၤန့ၣ်မ့ၢ်နီၤ, တၢ်ဘံအီၤမၤသးဘၢဒီတဂၤလံတဲဝဲ, ပှၤတဘျီန့ၣ်နၤ, တံၤကမျၢၢ်န့ၣ်နီၤ ထုးထီၣ်ကျိခးဝဲလီၤနၤ, တံၤဖးဖံန့ၣ်နၤဧၢ တဲထီၣ်ဝဲခးတဂ့ၤအိၣ်ခိးတဲဝဲ, ပှၤမၤသးတံၤဖးဖံန့ၣ် တၢ်သ့တၢ်ဘၣ်အိၣ်ဒီးယံၤနၤ တၢ်တဲဝဲ, ထုးထီၣ်လၢထၢၣ်ပူၤမတၤလဲၣ်တဲဘၣ်တဘၣ် ပဒိးပဒ့ၣ်အီၤနီၤ ဖှံဒီးဝဲဒၣ်ဂုၢ်တဘိန့ၣ်ဝဲ, ဖှံဒီးဝဲဂုၢ်တဘိလီၤန့ၣ် ဂုၢ်တဘိန့ၣ်နၤ ပျၢ်က့ၤဝဲပှၤတဂၤန့ၣ်ဝဲ, ပျၢ်က့ၤဝဲပှၤတဂၤလီၤန့ၣ် နၤတဘျီန့ၣ် ဃဲၣ်လီၤဝဲလံတကွီၤတကွီၤတကွီၤလီၤန့ၣ်တဲဝဲ, ဂုၢ်တဘိန့ၣ် ဟးထီၣ်ဝဲကယီကယီကယီဘျိၣ်ဝဲပှၢ်ပူၤန့ၣ်လီၤမးလီၤ. ပှၢ်တဂၤန့ၣ် ကသါမးကိးနံၤကိးနံၤနီၤ, ဘၣ်ဒီးအိၣ်တ့ၢ်က့ၤလၢယုၢ်ဂုၢ်ကယုၢ်ကတကျူက့ၤအီၤလီၤတဲဝဲ, ဂုၢ်တဘိန့ၣ်နီၤ တၢ်ပြိတံၢ်အီၤဒီးနီၢ်ထံနါထံဘျိၣ်ဘျ့ဘျိၣ်ဘျ့လီၤ အိၣ်တ့ၢ်တၢ်ကယုၢ်လီၤတဲဝဲ, အလိၤန့ၣ်အိၣ်န့ၣ် ဂုၢ်ထးယဲၢ်ထံအယိာ်အယဲၢ်နီၤ ထံအနိဘျိၣ်ဘျ့လဲၤလဲၤတဲဝဲ, ဒီတဂၤနၤ ပှၤကစၢ်န့ၣ်နၤ လီၤဘှံး ကွၢ်ထီၣ်ဝဲတံၤကမျၢၢ်ဒီးတံၤဖးဖံအမဲာ်န့ၣ် မဲာ်သၣ်မးကျိကျိကျိဒီးလီၤဘှံးတက့ၢ်လံနီၤ, ဘၣ်ဒီးတၢ်န့ၣ် ဂုၢ်ဘံပှၤဘၣ်ဒိဖးနးယါနၤ, တဘျီန့ၣ် တံၤဖးဖံန့ၣ် ဆ့ၣ်နီၤဃဲၤနၤ ဒိးဖျီၣ်တၢ်အံၤ, လီၤဘှံးဘျါလံဧါ ကူညါလၢ်, အပှၤတဲဘၣ်ဝဲဒိၣ်ဖု, ကဲကဲ မ့ၢ်ဒီးပက့ၤထီၣ်လၢတၢ်လီၢ်တီၤန့ၣ်တဲဝဲ, ခဲမုၢ်ဆ့ၣ်မး ပကဲလီၤယီၤကွၢ်က့ၤတၢ်ဖိတၢ်လံၤ, ကဲဒိၣ်ဖုပှၤမူဒ်ဝဲ, ဖီထီၣ်ဝဲကံၣ်လးပူၤတဂၤ တဂၤတပၤတဂၤတပၤနီၤ မူထီၣ်ပှၤတဂၤန့ၣ်, ပှၤတဂၤန့ၣ် နီၣ်အကျိဒ်တဲဝဲ, အံၤဒီးသးကျိမီၢ်တဲဝဲ, ပှၤဒီးနကျိန့ၣ် ဟဲဃုက့ၤမုၢ်ဆ့ၣ်မးတဲဝဲ, ပှၤထီၣ်လီၤတဲဝဲ ထီၣ်ထီၣ်က့ၤတုၤဝဲန့ၣ်ဖးညါတဲဝဲ, တုၤဝဲဖီတံၢ်အီၣ်တၢ်လီၢ်လုၢ်တၢ်ပာ်တၢ်လီၢ်န့ၣ်မ့ၢ်နီၤ, ပာ်လီၤပှၤတဂၤန့ၣ်ဃဲတဲဝဲ, ဒိၣ်ဖုအီထံကွံာ်, အ့ၣ်လီၤဘှံးလီၤတီၤဒ်နၤ ကသးဘူၣ်တဘၣ်လီၤဘၣ်နၤ, ခဲန့ၣ်နီၤ ဘၣ်ဃးလၢတံၤဖးဖံန့ၣ်နီၤ တၢ်ပလီၢ်က့ၤန့ၢ်တၢ်အူတဲဝဲ, ဟးဃုအီၣ်ဃုအီလၢသ့ၣ်ပှၢ်ပူၤန့ၣ်နီၤ, ဘၣ်ဃးလၢကစၢၢ်ကလိခိၣ်န့ၣ်နီၤ ဘၣ်လီၢ်တၢ်လီၢ်တၢ်လီၢ်န့ၣ် နလဲၤအိၣ်ဒီးထံဃံးထံကၤအိၣ်ယံၤမ့ၢ်နီၤ, ဘၣ်ဃးလၢထံပူၤထၢၣ်ပူၤန့ၣ် ပာ်မးလီၤဝဲ, ထုးထီၣ်ဝဲထံပူၤဒုးအီဝဲတဂၤန့ၣ် ကြီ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 တဲဝဲ, ပှၤတဂၤန့ၣ် အီဝဲအီဝဲမတၤဝံၤလၢာ်လီၤန့ၣ်နီၤ, အကစၢ်ဒဲးမၤသးကိးညါတစဲးပူၤတဲဝဲ ပှၤတံၤဖးဖံန့ၣ် တဲထီၣ်ဝဲပှၤနတၢ်အံၤ, နမၤတၢ်ဂၤဒုးနီၢ်တစဲးပူၤဒီးဒုးမ့ၢ်နၤဒုး, ဘၣ်ဒီးနကဲထီၣ်ဂုၢ်တဘိန့ၣ် အအ့ၣ်ဒုးလီၤတံၢ်လံဒိၣ်ဖုတဲဝဲ, ပှၤတဲတဘၣ်ဘၣ်နီၤ အကစၢ်န့ၣ်က့ၤဆိကမိၣ်လိာ်သးယ့ၣ်တဲဝဲ, စးလၢသးကဲထီၣ်ပကတဲမးနီၤ ပှၤဃုခးအီၣ်တၢ်ဖိမီၤဆိအံၤ, ဘၣ်ဃးလၢဂုၢ်ဘံသၣ်ယဲၢ်အံၤဒုးတအိၣ်နီတဘျီဘၣ်နီၤ, သးနၢ်ဟူဘၣ်လၢပကတဲမးနီၤ သးမိၢ်သးပၢ်သးဖံသးဖုန့ၣ် တဲပၠးသး တၢ်လၢဂုၢ်န့ၣ်နီၤ ကလီၤန့ၣ်တဘံကြီပှၤညီဘၣ်နီၤ, သနာ်က့န့ၣ်နီၤ တအ့ၣ်ကြီပှၤညီယ့ၢ်ဘၣ်, တၢ်သ့ၣ်တဖၣ်န့ၣ် ဒိၣ်ဖဲလဲၣ်ဒိၣ်နီၤ အါတက့ၢ်တပှၤမၤသံန့ၣ် အါတက့ၢ်လၢသံလီၤ. တုၤလၢမ့ၢ်ဘံနၤမ့ၢ်အ့ၣ်နၤလံဘျီန့ၣ်နီၤ နဘၣ်သ့ၣ်ညါနတဲကရူးတဲကမၣ်နၤ တဲတရီတပါတၢ်, နတပာ်ကဲနတမူတကိးဘၣ် ဒ်န့ၣ်တဲဝဲ. ပှၤတံၤကမျၢၢ်ဒီးတံၤဖးဖံန့ၣ် ကနၣ်ယၢ်ခီယၢ်ခီနၤ, ပှၤမၤသးကွၢ်ထီၣ်မဲာ်ဝဲ ကွၢ်ဝဲတံၤကမျၢၢ်ဒီးတံၤဖးဖံအမဲာ်တဘူၣ်တဒိၣ်လီၤတဲဝဲ. ပှၤတဲဘၣ်ယဘၣ်နၤဒိၣ်ဖု သနာ်က့ဒီး ဒ်သိးနၢ်ပၢၢ်ဒီး လၢခံဒီးတဲကရူးတဲကြီတဂ့ၤယါ. ခဲန့ၣ်နၤကွၢ်ထီၣ်ဝဲဒၣ်တံၤကမျၢၢ်ဒီးတံၤဖးဖံမဲာ်န့ၣ် ပှၤဂ့ၤလၢသုဒီးယ့ၢ်လီၤ ဒိၣ်ဖုမ့ၢ်တဂ့ၤလၢသုဘၣ်ဒုး, ဒ်သိးတဲန့ၣ် သးကဲထီၣ်ဂုၢ်တဘိန့ၣ် အ့ၣ်ဒုးလီၤတံၢ်လံတဲဝဲ. ပှၤအဝဲဒုးဘၣ်ဒီးက့ၤလၢကစၢ်ဒူကစၢ်တဝီတတုၤလၢၤဘၣ် နသုဘၣ်က့ၤဆှၢယၤဒီး အပှၤကမၣ်ကၠီနၤဧၢ တံၤကမျၢၢ်ထံဖးဖ့ကွၢ်ကိၢ်ကွၢ်နၢ်နၤ, ဃ့ဝံသးစူၤဝဲ ဃ့တကွံၢ်ကညးဝဲ တံၤဖးဖ့ဒီးတံၤကမျၢၢ်လဲၤလိၤလီၤမးတဘၣ်လီၤနီၤ, ကွၢ်ဒီးသးကညီၤလီၤယံၢ်ဘၣ်ဒီး အတၢ်န့ၣ်ဘၣ်ဒီးကပြိးထီၣ်ဒွဲပူၤနီၤ တၢ်ဂုၢ်န့ၣ် ဘံတၢ်ဒ်ယံာ်ဒ်ဃံးထီၣ်လီၤသ့ၣ်တဖၣ်န့ၣ်တဲဝဲ. အသးနၢ်ပှၢ်ဆါတဲဝဲ အဃံအကွဲလီၤဂာ်ဒ်သိးတၢ်စုခီၣ်လီၤကၢ်ဒီတဂၤတဲဝဲ. တံၤဖးဖ့ဒီးတံၤကမျၢၢ်တဲဝဲကဲ မ့ၢ်က့ၤဒီးတနၤညါပကမံတ့ၢ်ဖဲလီၤ. ခဲမုၢ်ဆ့ၣ်ဘၣ်နီၤ ကလဲၤကွၢ်တၢ်ဖိတၢ်လံၤကိးလီၤကါလီၤလီၤ ပကလဲၤက့ၤဆှၢနၤယၤ. တၢ်ဘျုးတၢ်ဘျုးလီၤ. ဒီးသးပ့ၤနီၣ်သးကျိၤတဂ့ၤအီၤ ဖဲဂုၢ်ဘံသးလီၢ်န့ၣ် အၢယၤအၢယၤ. ခဲန့ၣ်တဲနီၣ်သးဘၣ်နၢ်ဘၣ်နၢ်လီၤန့ၣ် တၢ်တနၤကုၢ်လီၤမ့ၣ်အူဖးဆါလီၤန့ၣ် မံအိၣ်ခိးဝဲတကိးတဂၤန့ၣ်လီၤ. ဖးညါသူးပၢ်ဘၣ်ဒိနီၤ ပျံၤလ့တက့ၢ်န့ၣ်န့ၣ် တုၤလၢမုၢ်ဆ့ၣ်ဝါလီၤန့ၣ်နီၤ ကဲနၤလဲၤလီၤဖဲမိၢ်န့ၣ် တိၢ်ဝဲနီၤ, ဝါတၢ်ဟိဖးကြၢးတဒုနီၤ, ဒီးထိးမံၤမိၢ်ကနီၤဖးဒိၣ်ဒုတဲဝဲ. ဝါခံဂၤန့ၣ် တူၢ်ယွဲတန့ၢ်ဘၣ်တဲဝဲ. တဘျီန့ၣ်နၤ ကိးကၠိဝဲဒိၣ်ဖုဂၤန့ၣ် တဘိတယံၤန့ၣ်, ဟၢဒိၣ်ဖု အိၣ်ခိးဖဲန့ၣ်နီၤ, ကကိးလီၤကါလီၤလီၤပြံလီၤတစဲးဖိနီၤ က့ၤထီၣ်ဃိဖဲန့ၣ်အိၣ်လီၤတဲဝဲ. အၢယၤအၢယၤ, ပှၤတံၤဖးဖ့ဒီးတံၤကမျၢၢ်နီၤ ကိးလီၤကါလီၤဝဲပြံလီၤဝဲတဲဝဲ အိၣ်ဆိးသဲဆိးဒီးမၤလီၤ ခိၣ်ဘံခိၣ်ဘၢလီၤကဲဖဲလီၤတဲဝဲ. ပှၤမၤသးဒ်သိးတၢ်ဒိၣ်တၢ်ထီဒ်န့ၣ်နီၤ, တၢ်ဟဲဒီးခံဂၤဒီးယ့ၢ်လီၤ. ခဲအံၤနီၤ ဝံထီၣ်ဝဲအညၣ်နီၤ ပှၤတဂၤတဝံပှၢ်သံနီၤယ့ၢ်လီၤတဲဝဲ. ညၣ်ညၣ်လဲၤလဲၤတဲဝဲ, ဟးက့ၤထီၣ်တုၤဝဲဒၣ်ဖဲပှၤတဂၤအိၣ်လီၤန့ၣ်, ဒီးဆိကမိၣ်သးနသုဃိသုကွၢ်နီတမံၤအီၤ ဒီးဃိကွၢ်ချုးဝဲလဲၣ်တဲဝဲ. သနာ်က့ကဟဲက့ၤဃိကဟဲက့ၤကွၢ်ဝဲလီၤ. ခဲန့ၣ်လီၤနီၤ အဝဲန့ၣ်ကုၢ်လီၤမ့ၣ်အူဖးဆါမတၤဝံၤလီၤန့ၣ် ဃိကွၢ်ဝဲမတၤကၠီကၠီနီၤ, ဃိသးဃံခီကံဒံၣ်စုကံဒုကိၢ်လီၤကါလီၤဝဲ, လီၤဒၢၣ်န့ၣ်ထံဒၢၣ်န့ၣ်နိနီၤ ကျီန့ၢ်ဝၣ်ကျုၢ်ပီၤန့ၣ်တပီၤတပီၤတပီၤတဲဝဲ. ယိၤန့ၣ်က အညၣ်ညၣ်ဘ့ၣ်ဘ့ၣ်လီၤဆီဒီး ခဲန့ၣ်ဘျီန့ၣ်နီၤ သၣ်ဃံထီၣ်ဝဲန့ၣ်လီၤတဲဝဲ. သၣ်ဃံထီၣ်ဝဲနၤ ခဲန့ၣ်နီၤ ဘူးထီၣ်လၢကအီၣ်မ့ၤလီၤန့ၣ် လုၢ်တၢ်ပာ်တၢ်ဒီးလံတဲဝဲ, တံထီၣ်က့ၤဝဲတၢ်လုၢ်တၢ်ပာ်တၢ်လီၤဆီလၢတဲဝဲ. ခဲန့ၣ်ဘျီနီၤ တုၤလၢလုၢ်တၢ်ပာ်တၢ်မတၤဝံၤလီၤန့ၣ် ပှၤတဂၤန့ၣ်တဲဘိးဝဲ တံၤကမျၢၢ်တံၤဖးဖ့တဘူၣ်လၢၤဘၣ်တဲဝဲ. ခဲန့ၣ်ဘျီနီၤ သနာ်က့ဒီးပှၤလုၢ်တၢ်ပာ်တၢ်ဒီးဝဲကဘၣ်မၤထီၣ်စုနီၤ, ဒ်သိးပှၤဃ့တကွံာ်ကညးပှၢ်ကစၢ်န့ၣ် မၤပှဲၤဝဲခံဒ်န့ၣ်လီၤတဲဝဲ. ခဲန့ၣ်ဘျီန့ၣ်နီၤ အီၣ်မ့ၤအီထံမတၤဝံၤ ဝံထီၣ်ဝဲတၢ်ဖံးတၢ်ညၣ်ကၣ်ဃံလီၤန့ၣ် တံၤဖးဖ့န့ၣ်တဲထီၣ်ဝဲနၤ ပှၤတမ့ၢ်ဘၣ်, နတဝီန့ၣ် နကဘၣ်က့ၤဖးယံၤညါမ့ၢ်ဧါနၤ. သးတဝီဒီးကဘၣ်က့ၤဖးယံၤဒိၣ်ဖုတဲဝဲ. ဒီးဘၣ်ယၤယတဝီန့ၣ်ဘူးဒၣ်ဃီ, မ့ၢ်လီၤက့ၤဒိၣ်ဖုနတဝီဘူးတဲဝဲ. က့ၤအိၣ်ဘှံးလၢသးတဝီန့ၣ်, သနာ်က့ဒီးက့ၤအိၣ်ဘှံးဖဲနီၢ်သီခံသီဧါ. သးဟးတပ့ၢ်လၢၤဘၣ်ဒိၣ်ဖု သုကဘၣ်ထီၣ်ဆှၢသးနၤတဲဝဲ. အၢယၤအၢယၤ မ့မ့ၢ်ဒီးက့ၤအိၣ်ဘှံးဖဲပတဝီန့ၣ်, နီၢ်တသီဖိမတၤလၢခံဒီးက့ၤထီၣ်ဆှၢက့ၤနၤ. ဒ်န့ၣ်သ့ၣ်သ့တယီၤယ့ၢ်လီၤတဲဝဲ. ပျံၤတၢ်ဖုးတၢ်ကနီၤယီၢ်ကၢ်လၢာ်လံပှၤတဂၤတဲဝဲ. ခဲန့ၣ်ဒီးဝံထီၣ်ဝဲတၢ်ဖံးတၢ်ညၣ်လီၤန့ၣ်နီၤ တၢ်တနံၤဃီဃီန့ၣ် က့ၤဝဲလၢပှၤကစၢၢ်ခိၣ်တဝီဖျၢၣ်န့ၣ်လီၤ. ဒီးက့ၤတုၤဝဲပှၤကစၢၢ်ခိၣ်တဝီဖျၢၣ်န့ၣ် ပှၤတဂၤနီၤ သနာ်က့ဒီးလၢ အဝဲလဲၤလီၤဘၣ်ဝဲတဝီဖျၢၣ်န့ၣ်က့ၤ ပှၤသ့ၣ်ညါအိၣ်ဒီးက့ၤတဲဝဲ. ခဲန့ၣ်လဲၤအိၣ်တကိးဝဲဒၣ်နီၤ လၢအတမူတကိးသ့ၣ်ညါသ့ၣ်တဖၣ်န့ၣ် အဒၢးန့ၣ်တဲဝဲ. တံၤဖးဖ့ဒီးတံၤကမျၢၢ်န့ၣ်နီၤ လူၤနီၤအီၣ်ဝဲပှၤတၢ်ဖိတၢ်လံၤညၣ်တဲဝဲ. တဂၤတကပၤ တဂၤတကပၤ တဂၤတကပၤဒု တဂၤတကပၤပှၢ်သံလီၤယ့ၢ်လီၤတဲဝဲ. ခဲန့ၣ်နီၤ ဝံၤလၢာ်လီၤဒီး ဟဲက့ၤဝဲလၢကစၢ်ဟံၣ်ကစၢ်ဃီနီၤ ခဲန့ၣ်အီၣ်မ့ၤအီထံဝံၤလီၤ လဲၤအိၣ်တကိးက့ၤဝဲဖဲဂုၢ်ဘံပှၤညီဖးညါသူးပၢ်တဂၤန့ၣ်ဝဲ. လဲၤအိၣ်တကိးလီၤဒီးဖးညါသူးပၢ်န့ၣ် မၤသးဒ်သိးတိၢ်နီၣ်ဒီးတမူတကိးမတၤနီၤ, နၤတဲယၤတဲနၤ ဘူးဒီးလၢပှၤဖီမုၢ်မး အဝဲသ့ၣ်တီၢ်ပြါသးနီၤ မံလၢတဂၤကစၢ်ဟံၣ်ကစၢ်ဃီလီၤ. တုၤလၢမုၢ်ဆ့ၣ်ဝါလီၤဒီး ကစၢ်န့ၣ် ဟဲဆူၣ်အီၤတစဲးဖိနီၤ, အကစၢ်တဘ့ၣ်သးတယုၢ်ဘၣ်အဖိအမါဒိၣ်ဒီးယဲတဲဘၣ်ဝဲ. အဝဲဒၣ်ဖးညါသူးပၢ်တဂၤန့ၣ်နီၤ သးပ့ၤနီၣ်က့ၤအတၢ်အုးကၣ်ဃံဒုန့ၣ်လံ, သၣ်ဃံဝဲလံတဲဝဲ. သးပ့ၤနီၣ်လၢသးတၢ်အုးကၣ်ဃံဒုန့ၣ်ဒိၣ်ဖု, ဖဲသးတိၢ်နီၣ်နသးက့ၤပၢဝဲဒၣ် တၢ်အုးထီၣ်မဲာ်ဒုန့ၣ်တဲဝဲ. အီၣ်တဲဘၣ်ဒၣ်အံၤ, အိၣ်တ့ၢ်လီၤဒီးတၢ်ဖိတၢ်လံၤအဂုၤအဂၤထံၣ်ဒီးအီၣ်ဝဲလၢာ်လံဒၣ်သိး, ကမၣ်ကၠီ အဝဲကဲမ့မ့ၢ်န့ၣ်ဒီးတလိၣ်လၢၤဘၣ်အံၤ, ပကက့ၤထီၣ်လီၤတဲဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ဒီးတံၤဖးဖ့ဒီးတံၤကမျၢၢ်န့ၣ် တဲကျၢၤဘၣ်က့ၤဝဲအဖိမါလီၤဒီး လဲၤထီၣ်ဆှၢဝဲဖးညါသူးပၢ်န့ၣ်တဲဝဲ. လဲၤထီၣ်ဝဲန့ၣ်နၤ ပှၤတသီကျဲပၢပၢမုၢ်ဟါလီၤယ့ၢ်လီၤ. ကွၢ်လီၤကၠိဒီးန့ၣ် ပှၤစံာ်လီၢ်အိၣ်မးတဘ့ၣ်တဘ့ၣ်တဘ့ၣ်နီၤ, ဃုာ်ဒုးလီၢ်လီၤပျီဒီးအိၣ်ဒီးယ့ၢ်, ကျီၢ်ပနၢ်ဖိနီၤ, အိၣ်ဒီးကဆီတွံၢ်သ့ၣ်ဒီးအိၣ်ဒီးယ့ၢ်တဲဝဲ တဝီတဝီဖးဒိၣ်ညါနၤ. ပှၢ်နတဝီအံၤဒိၣ်ဖု ဘၣ်ဒီး ပှၤကညီအါန့ၣ် ပတဝီဖဲကစၢၢ်ခိၣ်တဝီန့ၣ်နၤ, အါန့ၢ်သုတဝီဝဲသုဒိၣ်ဖု, နသုတဝီဟံၣ်ခိၣ်ကအိၣ်ဖဲ 20 30 မးတအိၣ်ဒီးတဲဝဲ, ပတဝီလၢနကွၢ်ကွၢ်မးဟံၣ်ခိၣ်, အိၣ်ဘၣ်ဖျၢၣ်လၢ 40 50 60 တၢ်တကွံတကွီၢ်န့ၣ်, နထီၣ်ဝဲဒၣ်လၢထးတကုာ်အိၣ်ဒီးပှၢ်ဖိတဘ့ၣ်နီၤ, ခဲန့ၣ်ဒီးပတဝီဒီးယ့ၢ်လီၤတဲဝဲဒၣ် ဟံၣ်ခိၣ်အိၣ်ဒီးယ့ၢ်ဖဲန့ၣ်ဒီဒူၣ်တဲဝဲ, အိ မ့ၢ်ယ့ၢ်ဖဲနသုတဝီဆၢခိၣ် အိၣ်ဒီးပှၢ်ဖိတဘ့ၣ်န့ၣ် ဆၢခိၣ်န့ၣ် မ့ၢ်ယ့ၢ်ဟံၣ်အိၣ်ဒီး, ဟံၣ်အိၣ်ဒံး, န့ၣ်ဖဲပှၢ်ခၢၣ်သးဆၢခိၣ် ပှၢ်ဖိတဘ့ၣ်ဒံးဧါ, ပပာ်ပနီၣ်တၢ်သွၣ်ခိၣ်ဖဲန့ၣ်တဲဝဲ, အိ ဘၣ်ဒီးဒ်န့ၣ်နၤသးကွၢ်န့ၣ်ဘၣ်ဒီး, တဲလိာ်သးဘၣ်နၢ်ဘၣ်နၢ်အိၣ်ဘှံးအိၣ်သါလီၤန့ၣ်နီၤ က့ၤလီၤတုၤဝဲဖဲသဝီကတီၢ်ထံးန့ၣ် မုၢ်ဟါဝဲန့ၣ်လီၤ တဲဝဲ. က့ၤဆှၢဝဲဒၣ်ဖါညါသိးပၢ်တဂၤတုၤလၢဖါညါသိးပၢ်ဟံၣ်တဲဝဲ. ဖါညါသိးပၢ်တဂၤနီၤ ဖိတဂၤဒီးယ့ၢ်လီၤပိာ်ခွါဖိတဲဝဲ ကိးန့ၢ်မံၤလၢဖါညါသိးနီၤ တိၢ်နီၣ်ဝဲပၢ်န့ၣ် ဖီဟုဖီသူထီၣ်ဝဲပၢ်တဲဝဲ. အပၢ်န့ၣ်ကွၢ်ထီၣ်ဝဲဘဲနၤ ပှၤဖိခွါဧၢ, ဖါညါသိးတဲဝဲ ဂ့ၤလၢနတံၤခံဂၤအံၤလီၤ. နတံၤခံဂၤမ့ၢ်တအိၣ်ဒုး နထံၣ်ဘၣ်ပပၢ်လီၤဘၣ်တဲဝဲ ပပၢ်ကဲထီၣ်ဂုၢ်ဖးဒိၣ်ကလီၤအ့ၣ်လီၤတဲဝဲ. ပှ့ၢ်အမါန့ၣ်ကနၣ်ထံတၢ်လံနၤဧၢ, ဒီးနတဲနၤကနၣ်တသ့လၢၤပှၤဖုပှၢ်တဲဝဲ. တၢ်ဂ့ၢ်တၢ်ကျိၤဝဲကီးဒီး ဖီတံၤအီၣ်မတၤမ့ၢ်ဝံၤမး တဲကိးတၢ်နၤတဲဝဲ. ခဲန့ၣ်အမါန့ၣ် ဖီတံၤအီၣ်သူၣ်ဂ့ၤသးဝါဒီးယ့ၢ်နီၤ တူၢ်လိာ်ခီဆၢဝဲတံၤကမျၢၢ်ဒီးတံၤဖးဖ့မူမူနီၢ်ဒီးယ့ၢ်နီၤတဲဝဲ. တၢ်တနံၤနီၤ အိၣ်ဘှံးအိၣ်သါနီၤ လုၢ်ထံလုၢ်နိမတၤဝံၤလီၤ အီၣ်ဒီးကိးမံၤနီၤ, ပာ်ကဲထီၣ်သးတမူတကိးတံၢ်နီၢ်လံတဲဝဲ. မၤသးပှီၢ်ယၢ်လီၤသးန့ၣ်ဒီးယ့ၢ်ပှၤတဂၤတဲဝဲ. အဝဲပာ်ဒိၣ်ပာ်ထီဝဲတံၤကမျၢၢ်ဒီးတံၤဖးဖ့လံတဲဝဲတဘျီန့ၣ်. ခဲန့ၣ်ဘျီန့ၣ်ဒီးအမါန့ၣ်စံးအီၤနၤ, တမ့ၢ်ဘၣ်ဖဲနက့ၤတုၤနဖီဟူထီၣ်နဖိခွါဖါညါသိးန့ၣ် နတဲလၢနကဲထီၣ်ဂုၢ်အ့ၣ်န့ၣ် အဲၣ်ဒိးသ့ၣ်ညါတဘျီဖိ လဲၤသးဒ်အံၤနီၤ တဲပျးဝဲလၢဘၣ်သဂၢၢ်န့ၣ်တဲဝဲ, တတီၤဘၣ်တတီၤ, တတီၤဘၣ်တတီၤ တဆီဘၣ်တဆီနီၤ, တုၤလၢကတၢၢ်ကတၢၢ်လီၤန့ၣ်တဲဝဲ. ပှၤအမါန့ၣ်တဲဝဲ အ့ သးမံမီၢ်တၢ်တမုာ်နီတစဲးဘၣ်တဲဝဲ, နမံမီၢ်တၢ်လဲၣ်. သးမံမီၢ်လၢပှၤဒၢးကဆီကစၢ်တဂၤ, ပှၤဒၢးကဆီကစၢ်တဂၤန့ၣ် စံၣ်လီၤဖဲကဆီခိၣ်န့ၣ် သနာ်က့ဝဲထံၣ်နၤလီၤန့ၣ် နဒီးအပျံၤဖးထီဘိတဲဝဲ. အဝဲဖျ့နၤ အဝဲဘံတ့ၢ်နၤပျံၤန့ၣ် အဝဲကတွံၢ်နၤနီတဆိတဲဝဲ. ပှၤတံၤကမျၢၢ်ဒီးတံၤဖးဖ့န့ၣ်နီၤ, ကၠီၣ်ထံသးယၢ်ကီယၢ်ကီလီၤနၤ တံၤဖးဖ့ဆိကမိၣ်ဝဲ, ဂုၢ်ဘိန့ၣ်ဘၣ်ကျီကဆီကစၢ်တၢ်ဖိတၢ်လံၤနီၤ, အဖိအလံၤတဂၤဂၤလီၤတံၢ်လံနီၤ, အကစၢ်န့ၣ်အကစၢ်လီၤ ပျံၤတဘိန့ၣ် ကဘၣ်မ့ၢ်အတၢ်သ့တၢ်ဘၣ်အဖိအလံၤတမံၤမံၤနီၤ. တၢ်ဂ့ၢ်တၢ်ကျိၤဘၣ်နီၤ ကဲထီၣ်သးဒ်အံၤလီၤမုၢ်နီၤ. အဝဲတၢ်ဝံၤတၢ်ဝံၤလံနီၤ သးဒိၣ်ဖုဒီးတမ့ၢ်လၢလီၤဘၣ်သံလီၤက့ဘၣ်, မ့ၢ်လီၤဘၣ်သံဒုးတဟဲက့ၤဘၣ်လၢနဟံၣ်အဃိလီၤဘၣ်မးနီၤ. ခဲန့ၣ်တဲတကိးတၢ်တဖျၢၣ်ဘျီအဖိမါန့ၣ်က့ၤမံလီၤတဲဝဲ, ပှၤမၤသးဝဲကနၣ်လၢယၢ်ခီ ယၢ်ခီ ယၢ်ခီတဲဝဲ. ခဲန့ၣ်ဘျီနၤ တဲထီၣ်ဝဲတံၤကမျၢၢ်တံၤဖးဖ့န့ၣ်, တမ့ၢ်ဘၣ်ဒိၣ်ဖု, ယတဲနၤလၢညါဘျီသုခံဂၤနီၤဒံးဧါ, ဖဲတိၢ်နီၣ်သးသုသီသီန့ၣ်တဲဝဲ. ဒီးတိၢ်နီၣ်သးသီသီတဲမတၤလဲၣ် တနီၣ်လၢၤမုၢ်ဒိၣ်ဖုတဲဝဲ. ယတဲနၤဖဲလ့ကပီၤန့ၣ် လ့ကပီၤဒီးနတဝီဖးယံၤဧါ, အဘၣ်တနံၤကျဲယ့ၤ, တဝီသးပှၢ်တြီဝဲ, သနာ်က့ဒီးပှၤဒူဖိတဝီအိၣ်ခိးတၢ်လၢကျဲန့ၣ်မးနီၤ, တဝီသးပှၢ်ပျၢ်လီၤမူဒါဖိဖဲန့ၣ်တဲဝဲ, အိၣ်ခိးတၢ်ဖဲန့ၣ်ဒီဒူၣ်ညါဒီးတီၢ်ပျိၢ်ဒီးဃဲၤဒီးကွၢ်တဲဝဲ, သနာ်က့ပှၤဒူဖိတဝီလဲၤတန့ၢ်ဘၣ်မးနီၤ, နဘၣ်တရံးတၢ်လ့တပၤအီၤ, တၢ်ဖိတၢ်လံၤဒီဒူၣ် တဝီသးပှၢ်ပံဒံတဲဝဲ, တဝီသးပှၢ်စးမး ဘၣ်ခါကိးသးဖိလံၤန့ၣ် လဲၤထီၣ်ဖဲန့ၣ်လီၤတဲဝဲ, အီၣ်ဘၣ်တၢ်ဖိတၢ်လံၤလၢဒိၣ်ဒိၣ်လဲၤလဲၤလီၤတဲဝဲ, အပှၤဒူဖိတဝီဝဲန့ၣ်နီၤ မၤသးလၢပှၤဖှီၣ်ဝံၤအဖိသ့ၣ်တဖၣ်န့ၣ် မ့ၢ်လဲၤထီၣ်န့ၣ် တြီဝဲအံၤန့ၢ်ဝဲ သနာ်က့ဃါဝဲနီၤ တဝီသးပှၢ်တဂၤဒ်လဲၣ်ခီလဲၣ်တဲတဘၣ်ဘၣ်. အနီၢ်ကီၢ်န့ၣ်နီၤ ဘၣ်ဃးလၢဖါညါသိးပၢ်တဂၤန့ၣ် တဲဒၣ်န့ၣ်တမ့ၢ်ဘၣ်. တဝီသးပှၢ်တြီဝဲန့ၣ်ဒ်လဲၣ်တဲဝဲ. တဝီသးပှၢ်န့ၣ် အပူၤကွံာ်လၢညါန့ၣ်နီၤ မၤသးဒ်သိး တဲဝဲဒၣ်ဖိသူဒီးညၣ်ဘီၣ်ဘီၣ်တပၤတဲဝဲ. ဖိသူဒီးညၣ်ဘီၣ်ဘီၣ်တပၤန့ၣ်နီၤ အဝဲတၢ်တဲဝဲတဝီသးပှၢ်န့ၣ် တၢ်လီၢ်တီၤန့ၣ်နီၤ လဲၤနီၣ်ဂၤတဂ့ၤမးနီၤ သနာ်က့မ့ၢ်ဝဲတၢ်ဖိတၢ်လံၤလၢအဒူအကူးအလီၢ်တဲဝဲ. သနာ်က့န့ၣ် အနီၢ်ကီၢ်န့ၣ်နီၤ ဘၣ်ဃးလၢတၢ်မျၢ်ပလဲဒ်သိးအဝဲ လ့ကပီၤန့ၣ် ကိးဒၣ်လၢလၢဂ့ၤလၢဝါကပီၤထီၣ်နီၤ ဒ်သိးလါသံလါပှဲၤန့ၣ်နၤ ဒ်သိး အိၣ်ဒီးတဝီဖးဒိၣ်တဖျၢၣ်အံၤယီၤတဲဝဲ. သနာ်က့မ့ၢ်ဒၣ်သ့ၣ်ပူၤပှၢ်ဝဲလဲၣ်လီၤမးနီၤ မ့မ့ၢ်လၢပျုၤဒုးမ့ၢ်ဝဲတဝီဖးဒိၣ်တဖျၢၣ်အံၤဒီးကဲဒီးတဲတဘၣ်ဘၣ်တဲဝဲ. အဝဲလီၤကီဝဲပကတဲမးနီၤ လၢဂ့ၤလၢဝါတဲဝဲ ဘၣ်လၢဖါညါသိးပၢ်န့ၣ် ခဲလီၤဝဲတဲကဒံဝဲတဲကဒါလီၤနၤ ပှၤတံၤကမျၢၢ်ဒီးတံၤဖးဖ့ၣ်တဲဝဲဒီး ခဲအံၤဒီး ဘၣ်သ့ၣ်သ့ၣ်ဒီး ပဟဲထီၣ်ဆှၢနၤယိယိလီၤဒိၣ်ဖု, ကနၣ်လၢပကဟဲထီၣ်နီတဘျီလီၤမးနီၤ ကတဲကျၢၤဘၣ်ဖိမါတစဲးဖိ, သနာ်က့န့ၣ် နက့ၤလီၤမ့ၢ်တုၤဒီးအိၣ်ဘှံးဘၣ်နီၢ်သီယါ, ဟဲထီၣ်သကသါကတဲာ်ကတီၤထီၣ်သးတဲဝဲ, အၢယၤ အၢယၤ, ကဲ ပုၢ်ဒ့ကမျၢၢ် နဆိကမိၣ်ဆိကမးဒ်လဲၣ် ဒ်သိးနဒိၣ်ဖုဖါညါသိးပၢ်တဲဝဲတဲဝဲ ဒီးကွၢ်လၢနၤန့ၣ်ယၤကၠီ သနာ်က့ဒီးပာ်ဒိၣ်ပာ်ထီနၤလီၤ မ့ၢ်သးဒုးသးပိာ်နခံဒီးသးသ့နီတစူၤလီၤတဲဝဲ, မ့မ့ၢ်ဒ်န့ၣ်ဒီး ဒ်သိးနတဲလီၤဒိၣ်ဖုနီၤ, ပှၤတဲတကိးတၢ်လီၤန့ၣ် အမါန့ၣ်နၢ်ဟူချုးတဲဝဲ, အမါန့ၣ်တဲဝဲ ပှၤဖုပှၢ်ဧၢ ကွၢ်မၤကွၢ်မၤက့ၤအီၤ, တၢ်ဝဲန့ၣ်တမ့ၢ်ဖိသၣ်တၢ်ကလိာ်ကွဲဘၣ်, တၢ်ဘီသိၣ်ထံဘီသိၣ် တၢ်ခ့ယုၢ်ထံခ့ယုၢ်နီၤ, အမါန့ၣ်တဲကသွံတၢ်ဒီးအီၤဒ်န့ၣ်လီၤမးနီၤ, အဝဲန့ၣ်ပံးဝဲမၤတၢ်ခိၣ်န့ၣ်နၤ သဲးဒိၣ်ဒိၣ်တဂ့ၤ, သးဒိၣ်ဖုယၤကနၢ်ဟူဝဲ, သနာ်က့န့ၣ် မ့ၢ်ကဲဒိၣ်ကဲပှၢ်ထီၣ်လၢခံန့ၣ်နီၤ, တဝီဖျၢၣ်ပှၤကပာ်ဒိၣ်ပာ်ထီဝဲနသ့ၣ်ညါဒီး, အမါန့ၣ်နီၤ ကွၢ်ထီၣ်ဘျး မါတဲဃုာ်ဒီးယဲဘၣ်နီၤ ဘၣ်ဒီးမါပှ့ၤအီၤတကဲဘၣ်လံ, ဘၣ်ဒီးတံၤဖးဖံးဒီးတံၤကမျၢၢ်ဖဲန့ၣ်မ့ၢ်အိၣ်ဒုးနီၤ ပှၤဘၣ်ဒီးဒုး အမါန့ၣ်ကဃၣ်အီၤဖဲန့ၣ်နၤ, ခဲန့ၣ်နၤ က့ၤမံဖဲအမါကပၤအံၤနီၤ လူၤနီၢ်ယၢ်န့ၣ်နီၤ တၢ်တနၤန့ၣ် တံၤဖးဖံးဒီးတံၤကမျၢၢ်န့ၣ်နီၤ မံအိၣ်တကိးဝဲဒိၣ်ဖုဖါညါသိးပၢ်န့ၣ်လီၤနီၤ. တုၤလၢမုၢ်ဆ့ၣ်ဝီလီၤနီၤ အီၣ်မ့ၤအီထံမတၤဝံၤနီၤ ဝံၤဒီးဝဲထီၣ်မီၤဖိ ကျိဖိဝၣ်ဖိက့ၤဆၢကတီၢ်န့ၣ် ဘၣ်ဃးလၢ ဖးညါသိးပၢ်န့ၣ် တဲနီၣ်ထီၣ်ဝဲသ့ၣ်တဘျီဒီး, သးပ့ၤနီၣ်တဂ့ၤအီၤဒိၣ်ဖုဧၢ, မၤမူနီၢ်နီၢ်, သနာ်က့တၢ်လီၢ်တၢ်ကျဲဒီးန့ၣ် တၢ်ဖိတၢ်လံၤဒုးလီၤတူၢ်လီၤဆီအိၣ်ဒီးယ့ၢ်တဲဝဲ, သနာ်က့လီၤတူၢ်လီၤဆီတအိၣ်ဝဲ, သနာ်က့လၢဖုသးပှၢ်တဲယၤ, ဘၣ်ဃးဒ်သိးတၢ်လီၢ်တၢ်ကျဲဒီးကိးဝဲဒၣ်ဒ်သိး ကစၢၢ်မ့ၢ်ဂ့ၤလ့မ့ၢ်ဂ့ၤနီၤ, ဒ်သိးကဆီဘီးထီၣ်ကမျိၤန့ၣ် ဒိၣ်ဖုတဲဝဲ, သနာ်က့တၢ်လီၢ်တၢ်ကျဲဒီးဒ်သိးတၢ်ဖိတၢ်လံၤအိၣ်ဒီးယ့ၢ်တဲဝဲ, တလဲၤဘၣ်နီတထံၣ်တဲဝဲနၤ, အါ လဲၤဘၢဘၢလဲၤဘၢဘၢ, အိၣ်ခိးဆူၣ်ဖးစၢၤ, နမ့ၢ်လဲၤန့ၣ်လဲၤလၢသးတဲနၤဂ့ၤ ကနၤလီၤတဲဝဲ, အၢယၤ အၢယၤ ပှၤမၤသးသ့ၣ်ညါသ့ၣ်ခီသးနီၤ, ပာ်ဒိၣ်ပာ်ကဲလိာ်သးနီၤ, ဒ်သိးပုၢ်ဖိဝဲၢ်ဖိဒ်န့ၣ်လီၤဒီး, မၤသးဒီး တမူတကိးအါန့ၣ် သးမုာ်ဒီးယ့ၢ်နီၤ, တံၤကမျၢၢ်ဒီးတံၤဖးဖ့န့ၣ်တဲဝဲ, ထူလီၤခိၣ်လီၤန့ၣ်နီၤ, တံၤကမျၢၢ်ဒီးတံၤဖးဖ့န့ၣ် ဟးက့ၤဝဲဒၣ်လၢအကစၢ်တဝီန့ၣ်လီၤ. ပှၤအိၣ်ဝဲတဘျုးသီညါတဲဝဲ, သနာ်က့န့ၣ်နၤ ဖးညါသိးပၢ်တဂၤနၤ, အ့ဟ့ဒီးသးဒိၣ်ဖုခံဂၤဒီး မၢလီၤတၢ်မူးမူးနီၢ်နီၢ်ဒီးလီၤမၢ်ပ့ၤနၤ, ပှၤအကစၢ်န့ၣ်နၤ ဆိကမိၣ်ဝဲလီၤနီၤ, တံၤဖးဖ့ဒီးတံၤကမျၢၢ်ခံဂၤနီၤ မ့ၢ်ကပၢၢ်စ့လဲၣ်နၤ, တံၤဖးဖ့တံၤကမျၢၢ်နီၤ အိၣ်ဘှံးအိၣ်သါက့ၤဝဲတဲာ်တီၤလီၤနီၤ, ကနၣ်ဝဲနီၤ, ကလဲၤအီၣ်ပှၢ်လီၤန့ၣ်နီၤ လဲၤထီၣ်ဝဲဒၣ်လၢ ဖးညါသိးပၢ်တဝီန့ၣ်တဲဝဲ, တဲကျၢၤဘၣ်ဝဲအဖိမါမူးမူးနီၢ်နီၢ် ကလဲၤအီၣ်ဝဲပှၢ်ဖးဒိၣ်ဝဲတဘ့ၣ်တဲဝဲ ခဲန့ၣ်ဘျီန့ၣ် လီၤတုၤဝဲဒၣ်တံၤ, ပကတဲမးနီၤ အဝဲဒၣ်ဖးညါသိးပၢ်တဝီလီၤန့ၣ်တဲဝဲ, ပှၤဖးညါသိးပၢ်တဂၤန့ၣ် ပံသးခုတၢ်မးတဲဝဲ, ပှၤမၤသးလဲၤဟံးဝဲသံးတကူဒီး သံးဘုသ့ၣ်မးနၢမုာ်မုာ်မးနီၤ, ဟးက့ၤတဲမုာ်ဝဲဒၣ်တံၤကမျၢၢ်ဒီးတံၤဖးဖ့အသးတဲဝဲ, အီသံးလီၤနၤ ဖျဲဝဲဆီဝဲဘၣ်မးတဲဝဲ, တဲကဒံတဲကဒါ တဲကဒံတဲကဒါနီၤ, တံၤဖးဖ့ဒီးတံၤကမျၢၢ်န့ၣ် အသးလီၤဝဲန့ၣ်လီၤနီၤ. အသးလီၤလီၤဒီး မ့ၢ်ဘၣ်တဲလၢဖုန့ၣ်နီၤ ပာ်လီၤသးတၢ်တနံၤန့ၣ် ခဲမုၢ်ဆ့ၣ်ဒုးကဖျိတဲဝဲ ပာ်လီၤသးခဲမုၢ်ဆ့ၣ်နီၤ တၢ်တနံၤန့ၣ်ကဖျိလီၤန့ၣ် တဲဝဲနီၤ ကတဲာ်ကတီၤသးနၤ ဒီးထီၣ်ဘိမၤဘိနီၤ ဒီးမံတပၢၤမတၤတပၢၤနီၤ, ခဲန့ၣ်ဘျီနၤ ပှၤဒူဖိတဝီနီၤ, တဝီသးပှၢ်အပျဲၢ်မးနီၤ ဒ်သိးမူဒါဖိတဝီသးပှၢ်ပျၢ်လီၤဖဲန့ၣ် တၢ်တဲကျၢၤဘၣ်ဝဲသ့ၣ်ဒံး အဝဲဖးညါသိးပၢ် ပှၤနအိၣ်ဖဲတဝီဝံၤနၤ နၢ်ကုတီၢ်လီၤယ့ၣ် တဝီသးပှၢ်တဲဝဲ ပှၢ်တဘ့ၣ်လဲၤတဂ့ၤအီၤ, အၢယၤ အၢယၤ ပကလဲၤပှၢ်လံတဘ့ၣ်အီၤ ပှၢ်တဘ့ၣ်န့ၣ် ပလဲၤဝဲယုာ်တဲဝဲ, ခဲန့ၣ်ဘျီနၤ တံၤဖးဖ့ဒီးတံၤကမျၢၢ်နီၤ ဆံးယါတဘၣ်ဝဲဒၣ်, ကပီၤညီပှၤတဂၤခံဒ်နီၤ တၢ်မုာ်တပှၤလီၤက့ၤ, ခဲလီၤတုၤလီၤအီၣ်မ့ၤအီထံမတၤဝံၤလီၤန့ၣ် ဝံၤဒီးဝဲတၢ်ဖိတၢ်စၢၤလီၤန့ၣ်နၤ တရံးကျဲဒီးဝဲဖၠၣ်လါနၤ, ဖၠၣ်လါလံတဲဝဲ တရံး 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 တရံးနၤ ပှၤကွၢ်ကၠိလီၤဝဲနီၤ ဒ်သိးမူဒါဖိအိၣ်ခိးဝဲကျဲတဘိန့ၣ် ဖျါတဲဝဲ, လံာ်လူၤလံာ်ထီၣ်နီၤ ဖျါဝဲကဒၢ ကဒၢကဒၢနီၤ, တရံးဝဲပူၤထီၣ်လီၤန့ၣ်နၤ ပှၤတဘျီန့ၣ်နၤ ထိလီၤခိၣ်ကျဲဖဲလံကပီၤကျဲတဘိလံတဲဝဲ ထိလီၤခိၣ်ဖဲလံကပီၤကျဲတဘိဒံး တၢ်ပှၤလီၤလီၤတဲဝဲ လီၤလီၤလီၤတုၤဝဲကျဲတဘိန့ၣ်, ကျဲဒုးလီၢ်လံၤဖီဃာ်လၢာ်လံနီၤ နကွၢ်နီၣ်တဘၣ်လီၤဘၣ်တဲဝဲ, လၢညါကျဲတဘိလီၤဒီပုၢ်, နတလၢထီၣ်ဝဲကျဲတဘိန့ၣ်မ့ၢ်တလၢလီၤန့ၣ်, ကွၢ်ကၠိလံကပီၤန့ၣ်ဖျါလီၤ, လံကပီၤမ့ၢ်ဖျါဒံးနီၤ သနာ်က့ဒံး ပကဘၣ်မံတ့ၢ်ဖဲတနၤ, တုၤလၢမုၢ်ဆ့ၣ်မီၢ်ဝါဒီး ပကလဲၤတၢ်လၢဂီၤခီတပၤယၤ, အၢယၤ ကွၢ်လီၤနၤလီၤဒီပုၢ်တဲဝဲ, ပှၤလဲၤဖဲန့ၣ်နၤနီၤ တဃုအီၣ်ဃုအီတၢ်ဘၣ်တဲဝဲ လဲၤလဲၤလဲၤလီၤနၤ တလီၤဆီထီၣ်ဝဲလဲၤကူၣ်မၤကၤလီၤယံၤဘၣ်တဲဝဲ တံၤကမျၢၢ်ဒီးတံၤဖးဖ့န့ၣ်နီၤ ခဲပကတဲမးဖီမ့ၤဖီထံမတၤမံၤ, ခဲလီၤပှၤတဂၤန့ၣ် ဃုအီၣ်ဃုအီတၢ်နီၤ ကခးဒုးအီၣ်ဝဲတံၤဖးဖ့ဒီး တံၤကမျၢၢ်အတၢ်အီၣ်တၢ်အီယ့ၣ်နီၤ ဘၣ်ဃးထီၣ်ဖိလံၣ်ဖိ သံၣ်ဖိဘါဖိသ့ၣ်တဖၣ်န့ၣ်ဒၣ်, ခးဝဲမ့ၢ်န့ၢ်လီၤဒီးကတဲဝဲအါဒိၣ်ဘုလၢသးတဝီပှၢ်အံၤ, တၢ်ဖိတၢ်လံၤအညၣ်န့ၣ် ကဝံၣ်လီၤဆီန့ၢ်သုပှၢ်ဒံး, တၢ်န့ၣ်အဲၣ်ဒိးတဲပတြၢၤဝဲဒၣ်တဝီဒ်န့ၣ်တဲဝဲ, သနာ်က့နၤ အဝဲပှ့ၤအီၣ်တၢ်လဲၤလိၤနီၤ ဖုအီၣ်ဃုအီတၢ်တဘၣ်နီတမံၤဘၣ်တဲဝဲ, တံၤကမျၢၢ်ဒီးတံၤဖးဖ့နီၤ ဝၢ်လီၤဝဲပှၢ်ကတီၢ်ထံးန့ၣ် ကျိပာ်အူထီၣ်လံတဲဝဲ, ဟးက့ၤကၠီၤလံနၤဧၢတဲဝဲ, ဃီတံၤဖးဒိၣ်တဘိတၢ်ဧၢတဲဝဲ, ပှၢ်ဃီတံၤတဘိဒီးကနးနီၤယံာ်လီၤတဲဝဲ, ဝံၤဝံၤဝဲသ့ဒိၣ်ဖုနၤ, ဃုအီၣ်တၢ်တဘၣ်နီတမံၤ တၢ်လီၢ်တီၤအံၤဒိၣ်ဖုတဲဝဲ, န့ၢ်ဝဲဃီတံၤတဘိအံၤ, ပှၢ်ဃိဝဲန့ၣ်နၤ ပှၢ်ဃိကွၢ်ဃိကွၢ်ဘီက့ၤနီၤ, ပှၢ်ဒီလီၤတလိၣ်တလိၣ်တလိၣ်နၤဧၢ, တအိၣ်လီၤလံဒၣ် ဒီးမိၢ်ဂ့ၤသၣ်ဟဲဟဲန့ၣ်နၤ, ဒီးနီၢ်ဂီၤတပိၢ်တၢ်နၢမူန့ၣ် ပှၢ်တဖံးအဝဲကလၤလီၤလံနၤဧၢတဲဝဲ, ဘျၢန့ၢ်ဝဲတလိၣ်ခံလိၣ်ဝဲယံၤဒီး လၢအညၣ်ဂ့ၤဂ့ၤဒိၣ်ဒိၣ်န့ၣ်တဲဝဲ သနာ်က့နၤ တ့ထီၣ်ဝဲတၢ်လုၢ်တၢ်ပာ်လီၢ်လီၤလံတဲဝဲ, တ့ထီၣ်လီၤလုၢ်ထီၣ်ဝဲဒ်သိးညီနုၢ်နီၤ, ဒ်သိးပာ်ဒိၣ်ပာ်ထီဝဲနီၤ, ဒ်သိးသံၣ်ကစၢ်ပှၢ်ကစၢ်ဒ်န့ၣ်တဲဝဲ. ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖုဒီး လုၢ်တၢ်ပာ်တၢ်မတၤဝံၤလီၤ အီၣ်မ့ၤအီထံမတၤဝံၤလီၤဒီး အီၣ်မီၤထိမီၤခွါမတၤဝံၤလီၤန့ၣ်တဲဝဲ. ပှၤဃုန့ၢ်တဂၤကစၢ်လီၢ်ကစၢ်ကျဲ မၤက့ၤလီၤဒိၣ်ထီၣ်မ့ၣ်အူလီၤန့ၣ် မံဝဲန့ၣ်လီၤနီၤ. မံမံနၤ ပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နၤဧၢတဲဝဲ. ပှၤတဘျီန့ၣ်နၤ တၢ်ခီၣ်လီၢ်လံၤလိာ်သီၣ်ဒၣ်ဖဲ အဝဲသ့ၣ်မံဝဲတၢ်ကတီၢ်ထံးတဲဝဲ. သီၣ်မးဃီဃါ ဃီဃါ ဃီဃါနၤဧၢ, ပှၤဖဲသီၣ်ဃီဃါဆၢကတီၢ်န့ၣ် တံၤဖးဖ့ဒီးတံၤကမျၢၢ်န့ၣ် နီၢ်သးလီၤနၤ, တချုးနီၢ်သး တချုးနီၢ်ထီၣ်သးဒံးဘၣ်န့ၣ်နီၤ ခံဂၤန့ၣ်ခွဲးတံၢ်လီၤသးတဲဝဲ. ခံဂၤန့ၣ်ခွဲးတံၢ်သးလီၤန့ၣ်နၤ ဖီၣ်ထီၣ်ဝဲကျိလီၤန့ၣ်တဲဝဲ. ကွၢ်ဝဲဒၣ်လၢပကတဲမးနီၤ ပှၤတဂၤန့ၣ် အဝဲဒၣ်အမံၤန့ၣ်တဲဝဲ. ပှၤတဂၤန့ၣ်ပျံၤတၢ်ဖုးတၢ်နီၤ, ပှၤတဲတၢ်မၤန့ၣ်နီၤ ဘုးတံၢ်ဘုးတၢ်တဝဲ, ကကိးကၠိဝဲဒၣ်တံၢ်ကမျၢၢ်န့ၣ် တံၢ်ဖးဖ့န့ၣ် ကိးဝဲတဘူၣ်လီၤတဝဲ, ဘီသိၣ်န့ၣ် တၢ်အ့ထီၣ်မဲာ်လီၤဂာ်တၢ်နံၤဒီးဘၣ်အီၤတဝဲ, ဝံၤတံၢ်ဖးဖ့န့ၣ် ဒီးတံၢ်ကမျၢၢ်ဒုး ခးနာ်က့သ့ၣ်ဒုး ဘိးဘိးယၤဒုး ကဲထီၣ်တပျးလီၤ တၢ်တုၤလံ တၢ်မဲာ်ကျါကၠိဝဲသ့ၣ်တုၤလံတဝဲ, ဘီသိၣ်န့ၣ် တၢ်မၤဝဲသ့ၣ်နီတမံၤဘၣ်တဝဲ, ကွၢ်ထံကဒါဝဲဒၣ် ပကတဲမးနီၤ တံၢ်ဖးဖ့ဒီးတံၢ်ကမျၢၢ်န့ၣ် အမဲာ်သၣ်တဂီၤဘၣ် ဘီသိၣ်န့ၣ်တဝဲ, အမဲာ်သၣ်ကပီၤဝါဝါဝါဒ်သိး ဒၤမံကပီၤဝါဝါတဝဲ, အ့ဝဲဒၣ်ဖါညါသူးပၢ်ခီၣ်ခံဒုန့ၣ် ညါတထံၣ်တဝဲ, နံၤဒီးဘၣ်အီၤလီၤန့ၣ် ထိးလီၤခိၣ်လၢပှၢ်လ့ကပီၤန့ၣ် က့ၤဝဲန့ၣ်လီၤနီၤ, က့ၤခီခီနၤဧၢ မၤဟူးယၤတခံမဲာ်တဝဲ, ကွၢ်လီၤကၠိတၢ်ဘျးဘျးတဝဲ, က့ၤက့ၤက့ၤတလၢထီၣ်လီၤန့ၣ် လီၤမၢ်ဝဲန့ၣ်လီၤ. ပှၤတဂၤန့ၣ် နဖီၣ်လီၤဒီးခီၣ်န့ၣ် ဆါကၤလံတဝဲ, ဆါကၤလံလီၤ ဝံၤတံၢ်ကမျၢၢ်ဒီးတံၢ်ဖးဖ့န့ၣ် တရူးထီၣ်သးလံတဝဲ, တရူးထီၣ်သးဒီး အ့ဟ့ တၢ်အံၤဘီသိၣ်အ့ၣ်ဒိၣ်ဖုဂၤအံၤမုၢ်တဝဲ, ဒိၣ်ဖျီၣ်ဒိၣ်ဖုတဝဲ, ကွၢ်ကဒံကွၢ်ကဒါန့ၣ် တဲဝဲဒၣ်ဘီသိၣ်ဒုန့ၣ် အမဲာ်လီၢ်လီၤဆီထီၣ်က့ၤနၤ အမဲာ်လီၢ်န့ၣ် တမ့ၢ်ဘီသိၣ်မဲာ်လီၢ်ဘၣ် ကဲဒၣ်မဲာ်ပှၤမဲာ်လီၢ်တဝဲ, ထုးထီၣ်ဝဲန့ၣ် တၢ်တဘၣ်နီတမံၤဘၣ် အိၣ်ဒ်သိးပှၤမဲာ်လီၢ်ဖိသၣ်အ့ၣ်လိာ်ကွဲဒၣ်မဲာ်လီၢ်ဒ်န့ၣ်တဝဲ, ပှၤမ့ၢ်သးဂ့ၤဂၤလံနၤ ဒ့ဒိလီၤဝဲနၤ, ပှၤတံၢ်ကမျၢၢ်တံၢ်ဖးဖ့န့ၣ် သ့ၣ်ညါဝဲလံနၤဧၢ, တိပှဲၤကဘၣ်ကန့ၢ်ဒၣ်ဒၣ်အံၤ, ခီလီၤဖဲကတီၢ်ထံးဒံးမးဒီး တိၢ်နီၣ်လၢဘီသိၣ်လီၤတူၢ်လီၤဆီယၤဒုး ကဲထီၣ်ဝဲလံနၤ, ခွဲးတံၢ်ထီၣ်သးခံဂၤအံၤနီၤဧၢ, ပှၤ ခဲန့ၣ်ခွဲးတံၢ်ထီၣ်သးတဲခူသူၣ်လိာ်သးတၢ်နီၤ လဲၤတၢ်န့ၣ် မၤသးသးတဆူၣ်တဒိၣ်လၢၤဘၣ်န့ၣ်, မၤသးဖါညါသူးပၢ်န့ၣ် ဝဲနၢ်ဟူချ့ဝဲနၤ, အလၤတဘၣ်နီတမံၤဘၣ်ဒိၣ်ဖု, သနာ်က့နီၤ တဘျီတခီၣ်ဒ်လီၤ ကဘၣ်မ့ၢ်တၢ်ကစူၤကစၢ်ဒီးဒုးသ့ၣ်ညါပှၤလီၤ, တၢ်ကစူၤကစၢ်ဒုးသ့ၣ်ညါပှၤဒ်န့ၣ် တလဲၤဘၣ်န့ၣ်ဂ့ၤဒၣ်ဝဲတမ့ၢ်ယၤဒိၣ်ဖု, အလၤတဘၣ်နီတမံၤဘၣ်, သနာ်က့ဒီးပလဲၤမ့ၢ်တုၤတၢ်လီၢ်တီၤန့ၣ်ဒီး ပကတ့ထီၣ်န့ၣ် ပလီၢ်ပကျဲသ့ၣ်ခံဝၣ်ဘိယါတဝဲ တံၢ်ကမျၢၢ်ဒီးတံၢ်ဖးဖ့န့ၣ် နပှၤမၤသးဖါညါသူးပၢ်တဲန့ၢ်လီၤယံၤ ပှၤတဂၤန့ၣ်နီၤ ဃ့ဝံသးစူၤလဲၤလိၤလီၤမၤတဘၣ်ဘၣ် ကလဲၤကွၢ်တဘျီနီၤ, သနာ်က့ဒီးမၤတၢ်ဂ့ၤထံၣ်တၢ်ဂ့ၤလီၤ, ခးအီၣ်တၢ်နာ်က့သ့ၣ်ဒီးစးလီၤကဲမီၤဆိဒီး မၤယိယိအီၣ်ယိယိ, ဘၣ်ဃးလၢန့ၢ်တဒုအီၣ်တဒု န့ၢ်ခံဒုအီၣ်ခံဒုလီၤနီၤ, ဘၣ်ဃးလၢမိၢ်ဒံမိၢ်ဒၢဒံၣ်ဆံးဖိဆံးတခးဝဲနီတဘျီလၢၤက့ဘၣ်နီၤ, သနာ်က့ဘၣ်ဃးလၢတၢ်လုၢ်တၢ်ပာ်ပာ်ဒိၣ်ပာ်ထီဝဲ, ပှၤကစၢ်နီၤ သ့ၣ်ကစၢ်ဝၣ်ကစၢ်ဒုးပာ်ဒိၣ်ဝဲမးမးလီၤတဝဲ ခဲန့ၣ်ဘျီဒီးမၤတဘၣ်ဘၣ်နီၤ တဲဆူၣ်ထီၣ်က့ၤဝဲဒၣ်ဖါညါသူးပၢ်သးလီၤန့ၣ်နီၤ, ခဲနီၤတမံၤလၢၤနီတဂၤလၢၤဘၣ် အိၣ်ဝးထီၣ်က့ၤဝဲမုၢ်ဖဲလီၤတဝဲ, တုၤလၢမုၢ်ဆ့ၣ်ဝီဒီးဖီတံၢ်အီၣ်တၢ်ဝံၤလီၤန့ၣ်တဝဲ, လုၢ်တၢ်ပာ်တၢ်တဝီဒီးနီၤ တဲထီၣ်ဝဲဒ်လဲၣ် တဘျီညါတဲတၢ်သီၣ်ဒိၣ်ဘၣ်, တံၢ်ဖးဖ့တဝဲ, ကဲ မ့ၢ်ဖုဖးဒိၣ်ဧါ ဖံဖးဒိၣ်ဧါ တဲတဘၣ်ဘၣ်နီၤ, သနာ်က့ဒီးဝံသးစူၤဝဲနီတဘျီဘၣ်ဒီး ကလဲၤလီၤဝၢ်ကွၢ်ဖဲတၢ်လီၢ်ဝဲကိးဝဲလ့ကပီၤတီၤန့ၣ်ဒံး, သနာ်က့ဒီးပူၤဖျဲးဒၣ်ဝဲဒီးတၢ်ခိၣ်ကၠူကနၣ်အံၣ်နီၤ တၢ်ဘၣ်ဒိဘၣ်ထံး, ဒ်သိးတၢ်ဖိတၢ်လံၤလၢအဒိကိးသ့ၣ်တဖၣ်န့ၣ်နီၤ ပူၤဖျဲးဒၣ်ဝဲ, ကလဲၤဃုအီၣ်ဃုအီဒၣ်ယိယိဖိလီၤဒီး နသုမ့ၢ်ဒုးအီၣ်ပှၤဒီးဒုးအီၣ် မ့ၢ်တဒုးအီၣ်ပှၤဒီးမၤတဘၣ်ဒီးက့ဘၣ်နီၤ, တန့ၢ်အီၤနာ်က့သ့ၣ်ပသးမုာ်လီၤ မ့ၢ်န့ၢ်အီၤနာ်က့သ့ၣ်ဒ်နီၤ ပကစံးဘျုးစံးဖှိၣ်နသု တံၢ်ဖးဖ့န့ၣ် လုၢ်တၢ်ပာ်တၢ်ဒ်န့ၣ်လီၤန့ၣ် အီၣ်မ့ၤအီထံမတၤဝံၤနီၤ, ဝံၤထီၣ်ဝဲထၢၣ်ဖိမီၤဖိဒီးကျိဒီးဝၣ်လီၤန့ၣ် ခီလီၤဝဲလၢလ့ကပီၤတၢ်လီၢ်န့ၣ်လီၤ. ပှၤတဘျီန့ၣ်နီၤ ဘၣ်ဃးလၢတံၢ်ဖးဖ့ဒီးတံၢ်ကမျၢၢ်ခံဂၤနီၤ ပိာ်ထီၣ်ဝဲဒၣ်ဖါညါသူးအပၢ်ခံန့ၣ်တဲဝဲ, စဲးလဲၤတၢ်လီၤနီၤ တဘျီန့ၣ်တဲဝဲ လဲၤလီၤ တဲဝဲလဲၤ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 နၤ ပှၤတဖျၢၣ်ဖိနၤ ကွၢ်ဃီၤဝဲန့ၣ်နၤဝ့ၢ်, ဒီးသ့ၣ်ဒိၣ်ကျိၤသွါဒီးပှၢ်ဒိၣ်ပှၢ်ထီနၤဧၢ လီၤခုကညီလီၤက့နၤ, ပှၤတံၢ်ဖးဖ့တံၢ်ကမျၢၢ်န့ၣ် ကွၢ်သးယၢ်ခီ ယၢ်ခီယၢ်ခီနၤ, ပှၤဒိၣ်ဖုနတၢ်အံၤဒီး တဲသိးလ့ကပီၤန့ၣ်တုၤလံယၤနၤ, ဒ်သိးသးတဲလ့ကပီၤဒုးတတုၤဒံးဖးနၤဒိၣ်ဖု လၢညါတကုာ်ဒံး, န့ၣ်န့ၣ်နကွၢ်စုနခိၣ်ထီလိၤလိၤန့ၣ်ထံဧါ, တၢ်တီၤန့ၣ်လီၤတဲဝဲ, နတၢ်အံၤကဘၣ်လဲၤက့ၤတဖၢမီၤဒံးမုၢ်နၤ, ကဘၣ်လဲၤက့ၤတဖၢမီၤဒံး ဒိၣ်ဖုတဲဝဲဒၣ် သနာ်က့ပဟဲဒၣ်အံၤဖဲကတီၢ်ထံးလီၤနၤ, ပှၤတံၢ်ဖးဖ့ဒီးတံၢ်ကမျၢၢ်န့ၣ်နီၤ ကွၢ်လိာ်သးဘျးဘျးနီၤ အပှၤဒီးပှၢ်တဘ့ၣ်ဟဲတုၤဝဲကတီၢ်ထံးမးဒီး တီၢ်ယုၢ်တဘၢဘၢဒုး, လဲၤဆူညါဒီးမ့ၢ်တၢ်အံၤဒုး တၢ်ချံၣ်ဖးဒိၣ်ညါသုနၤ မၤတဘၣ်ဘၣ်နီၤ ပိာ်ဒၣ်စံၣ်နါကိၤဝဲဒၣ် ဘၣ်ဃးလၢဖါညါသူးအပၢ်န့ၣ်ခံလီၤတဲဝဲ, လီၤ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  ပှၤတဖျၢၣ်ဖိနၤ ကနၣ်ဒုးတၢ်ဖိတၢ်လံၤနီၤ, ဒ်သိးဆူးဆံးသိးဆီမံၤသ့ၣ်တဲဝဲ ဒ်သိးဒိကအိသ့ၣ်နီၤ, ဒ်သိးမုၢ်ဘှီဘၣ်နီၤနီၤဒီး မံလၢသ့ၣ်ခိၣ်နီၤ, မံလၢသ့ၣ်ဒ့လိၤတပှီၤလၢ်ဒီး တၢ်နၢ်ဟူဝဲသ့ၣ်လ့ၣ်ထီၣ်လ့ၣ်လိၤဒ်နီၢ်တၢ်ယူၤတပျီၤထီၣ်အိၣ်ယံၤတဲဝဲ, ဆီမံၤသ့ၣ်နီၤ, ဒ်သိးထိၣ်ဖိလံၣ်ဖိသ့ၣ်နၤ ပှၤယူၤတပျီၤအိၣ်တယံၤတဲဝဲ ပှၤတံၢ်ဖးဖ့ဒီးတံၢ်ကမျၢၢ်န့ၣ် တဲထီၣ်ဝဲနၤ ပှၤဒိၣ်ဖု အဝဲဒီးအိၣ်ခိးခးအီၣ်တၢ်ဖဲတဖျၢၣ်ဒီး ဟးလူၤပကၠီကဒံ လူၤပကၠီကဒါဒီး သနာ်က့ဒီးကတိၤနီၣ်တၢ်ဖိတၢ်လံၤမံၤမံၤနၤ, အလါခဲကီးန့ၣ် အီၣ်ပၢ်တၢ်တၢ်လီၤဒိၣ်ဖု ပကလဲၤလီၤလၢညါတကုာ်တဝဲ, လဲၤဝဲလၢညါတကုာ်ဒီး ဘူးထီၣ်ဘူးလီၤဝဲဒၣ်ဒီးလ့ကပီၤန့ၣ်တဲဝဲ, သနာ်က့န့ၣ်နီၤ ဘၣ်ဃးလၢတံၢ်ကမျၢၢ်န့ၣ် ခီၣ်ဘၣ်တိၤတဲဝဲ တံၢ်ကမျၢၢ်န့ၣ် ခီၣ်ဘၣ်တိၤဝဲဒီး လၢၢ်အိၣ်ဖဲကျဲကျဲတအိၣ်ဒီးယံၢ်ဘၣ်နီၤ တဃးကျါလဲလဲတဲဝဲ, ဘၣ်တိၤလီၤလီၤကြၢးထိးခြါကျါနီၤ, အိၣ်ယံၤတဖျၢၣ်ဖိနၤ, တံၤဖးဖံးဒီးညါသိးပၢ်န့ၣ် တဲဝဲဒီးဖျီၣ်ဒိၣ်ဖုတၢ်အံၤ, အပှၤတဲဘၣ်ဝဲအိၣ်ခိးအိၣ်ခိးနၤ သွံၣ်လီၤပှီၤယူၤတဝဲ, ကွၢ်ထံဝဲန့ၣ် အခီၣ်မုၣ်အမ့ၣ်န့ၣ် အပီၤက့ၤသွါနၤတဲဝဲဒၣ်, ဘၣ်အခီၣ်မ့ၣ်နီၤ ဘၣ်တိဒီးလၢၢ်တဝဲ အ့ၣ်ဒီး တဘျီညါဒီး မ့ၢ်တၢ်ကဲထီၣ်သးဒီးယၤဒ်လဲၣ်နၤ, အိၣ်ခိးအိၣ်ခိးနီၤ သးကဘံတံၢ်ဝဲဒၣ်သးခီၣ်တဝဲ, တဘျီန့ၣ်နီၤ ဃုဒ့န့ၢ်ဝဲဆံပူၤကွံာ်လၢ်မတၤဒ့ဒိးလီၤဝဲဘျီဒီး ပဲလီၤဖဲအခီၣ်မုၣ်ခိၣ်ထီၣ်တဝဲ, ဘံတံၢ်ဝဲဒၣ်ဒီးတၢ်ကံးညာ်မတၤဝံၤလီၤဒီး ပှၤတဲဝဲအိၣ်ဘှံးအိၣ်သါကၠိနၤ ပှၤကိၢ်ကိၢ်ဖးလၢာ်ကၠီတဝဲ, ဆ့ၣ်နီၤအိၣ်ဘှံးအိၣ်သါဝဲတဖျၢၣ်ဘျီနၤ, ခဲန့ၣ် ညါသိးပၢ်န့ၣ်တဝဲကဲမၤကရီမၤကရီ ခဲကိးမုၣ်ကဘၣ်န့ၢ်ပှၤလါကဘၣ်န့ၢ်ပှၤတဝဲ မၤကရီန့ၣ်မ့ၢ်လၢအံၤဒီး အံၤဂၤဘၣ်ဒိဒီးတဝဲ, အလါဘၣ်ဒိဒီး ဆဲးစိၣ်သးတစဲးဖိနီၤ ကတုၤလီၤတဝဲ, ပှၤခဲန့ၣ်ဘျီနီၤ ဘၣ်ဃးလၢတံၤကမျၢၢ်တံၤဖးဖံးန့ၣ် အိၣ်ဘှံးဆူၣ်ထီၣ်သးတဖျၢၣ်လီၤ စဲးဖျိးလီၤတဝဲ, စဲးဖျိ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 းတဖျၢၣ်လီၤနၤ တဲထီၣ်ဝဲပှၤဒိၣ်ဖု နတၢ်အံၤတုၤယၤနၤ, ဃုအီၣ်ဃုအီတၢ်ဒီးတၢ်န့ၣ် ဟဲထီၣ်လၢလံခိၣ်ဒီးတယၤတဘၣ်န့ၣ်နၤ, တကုာ်ဒီးကတုၤဒီးတုၤလီၤတဝဲ တၢ်လီၢ်တၢ်ကျဲဝဲန့ၣ်အိၣ်တတီၤနၤ တဘျီန့ၣ်နီၤ ပှၤလဲၤဝဲန့ၣ် ထီၣ်ဝဲဒၣ်လံဘျၢၣ်န့ၣ်နီၤ ဒ်ယဒ်ထီထီၣ်တဝဲဒၣ် ပှၢ်မၤသးတၢ်အိၣ်မးဘှ့ၣ်ယုာ်နီၤ, ဒ်သိးလံကျါလၢၢ်ကျါဒ်န့ၣ်လီၤဒီး မ့ၢ်ဘၣ်တဲနၤ ပှၤတၢ်ခုၣ်ဒီးခုၣ်တၢ်ချံၣ်ဒီးချံၣ်ဒီးယ့ၣ်တဝဲ, ထီၣ်လီၤထီၣ်နါကံၣ်နါကိၤလီၤနၤ ပှၤကွၢ်ကၠိဝဲလၢအယံၤန့ၣ်နီၤ, ဘၣ်ဃးဒီးလံကပီၤတၢ်လီၢ်တကွဲးန့ၣ်နီၤ အိၣ်လီၤဆီတကွဲးန့ၣ် ဘူးထီၣ်လံတဝဲ ဘူးထီၣ်ဘျီန့ၣ်နီၤ ပှၤဘၣ်ဃးလၢဖးညါသိးပၢ်တဂၤနီၤ ဆိကမိၣ်လၢသးဝံၤလံလဲၣ်တဲတဘၣ်ဘၣ်, သးလဲၤထီၣ်ဖဲတၢ်လီၢ်တီၤန့ၣ်နီၤ မ့ၢ်တိၢ်နီၣ်ဒီး ကျိၣ်ဖိစ့ဖိနီၤ တၢ်ထူးတၢ်တီၤလီၢ်ကျဲဒုး ဘၣ်သ့ၣ်သ့ၣ်ဒုး ပှၤခံဂၤဒုးသးကဘၣ်ပာ်ကၠိဖဲလီၤ, နဲၣ်ပျးအီၤတသ့ဘၣ်နီၤ အသူၣ်အသးတဘျၢလၢၤဘၣ်ပှၤဝဲ ပှၤတဘျီန့ၣ်နၤ တဲထီၣ်ဝဲဒၣ်တံၤဖးဖံးဒီးတံၤကမျၢၢ်န့ၣ်, ကဲ မ့မ့ၢ်ဒ်န့ၣ် အဝဲဒီးသးကလဲၤထီၣ်လူန့ၣ်နီၤ အိၣ်ခိးသးဖဲကၠိတဝဲ, သးလဲၤထီၣ်စၢ်ကွၢ်ထီၣ်ဖဲတၢ်ခိၣ်ဒီတီၤန့ၣ် တၢ်မဲာ်ညါတီၤန့ၣ် ကနၣ်ဒီးမ့ၢ်တလီၤဆီဒီး ပကလီၤတၢ်လၢအဝၢ်တပၤန့ၣ်, တၢ်တီၤနီၤဒုးတၢ်ဖိတၢ်လံၤဘၣ်ဃးလၢဃုအီၣ်ဃုအီတၢ်ဒုးဘၣ်လီၤတဝဲ, အၢယၤအၢယၤ, အိၣ်ခိးကွၢ်နၤဖဲဒ်နၤ ဒိၣ်ဖုတၢ်လီၢ်တၢ်ကျဲတီၤဒုးဟဲတုၤနီတဘျီဘၣ် နာ်က့ဒီးခီၣ်ဘၣ်ဒိယၤဒ်နၤ ဖးညါသိးပၢ်န့ၣ် လဲၤထီၣ်လီၤမးနီၤ တံၤကမျၢၢ်ဒီးတံၤဖးဖံးန့ၣ် အိၣ်ခိးဖဲတၢ်ကတီၢ်ထံးတဝဲ, လဲၤထီၣ် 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 လဲၤထီၣ်နၤ ပှၤလီၤမၢ်တဖျၢၣ်ဝဲယ့ၢ်တဝဲ, ပှၤတဘျီန့ၣ် လူၤဃုဝဲဘၣ်ဃးလၢနီၤ လံကပီၤတၢ်လီၢ်တီၤန့ၣ်နၤ ပှၤဒီးပှၢ်ဒူၣ်ပှၢ်ထီဒီးလံခိၣ်နီၤ လၢကျါလံကျါန့ၣ် မ့ၢ်အိၣ်လၢဝဲလဲၣ်နၤ ကွၢ်ကဒံကွၢ်ကဒါ ကွၢ်ကဒံကွၢ်ကဒါနၤ ပှၤတဖျၢၣ်ဝဲနၤ ဘၣ်ဒီးတၢ်သံတၢ်ဘၣ်တစဲးမ့ၢ်အိၣ်ဒီးယ့ၢ် မ့ၢ်သးတၢ်သံတၢ်ဘၣ်ဒုး ဘၣ်သ့ၣ်သ့ၣ်ဒုး တနၢၤဝဲတၢ်လီၢ်တီၤအံၤဘၣ်. အဝဲဒုးဘၣ်ဃးလၢသးဒိၣ်ဖုခံဂၤဒုး အတၢ်သံတၢ်ဘၣ်အိၣ်လုၢ်တၢ်ပာ်နၤ, အဝဲဒုးသးကဲထီၣ်ဝဲလဲၣ်နၤ က့ၤလီၤလီၤတဝဲ. အဝဲက့ၤလီၤတဲဝဲဒိၣ် လီၤတၢ်မၤစၢၤမံၤတဝဲ. ဒီးဖျီၣ်န့ၣ် လဲၤဃုအီၣ်တၢ်ဒီးနဟးက့ၤအီၤ, ဟးက့ၤ လီၤတၢ်မၤစၢၤ လီၤတၢ်မၤစၢၤမနုၤလဲၣ်. ဒီးဆိကမိၣ်သးလဲၤထီၣ်လၢထးတကုာ်နီၤ, တ့ထီၣ်န့ၣ်တၢ်လုၢ်လီၢ်နီတခါနီၤ နသုလုၢ်အီၣ်ပာ်အီၣ်ဒီးထူကဖၣ်သၣ်ကမဲာ်, ဒ်သိးနသုတဲတၢ်ဒီးပှၢ်ကစၢ်သ့ၣ်ကစၢ်န့ၣ်မ့ၢ်နီၤ, နသုမ့ၢ်လုၢ်အီၣ်တၢ်ပာ်အီၣ်တၢ်န့ၣ်နီၤ တဲအီၤဒ်အံၤ, ဖုဖးဒိၣ် မ့မ့ၢ်ဖံဒီးဖံဖးဒိၣ်, ပဟဲတၢ်အံၤတုၤလၢနတၢ်လီၢ်တၢ်ကျဲလံနီၤ ဘၣ်ဃးလၢတၢ်ဂ့ၤတၢ်ဝါတၢ်ထူးတၢ်တီၤလီၢ်န့ၣ် နဲၣ်ပျးဝဲတဘျီ, သနာ်က့ဒီးမ့ၢ်ထံးတၢ်အၢဒီးပှၤ သနာ်က့ဒီးမ့ၢ်သူၣ်ကညီၤသးကညီၤဘၣ်န့ၣ်မ့ၢ်နီၤ ဟ့ၣ်ပှၤနီတဂၤတဝးဒၣ်ဝဲ. ပှၤတဘျီန့ၣ်ဒီး တံၤဖးဖံးတံၤကမျၢၢ်သ့ၣ်ညါဝဲလံ ပှၤဝဲတမ့ၢ်ဟဲဃုခးအီၣ်တၢ်ဘၣ်နီၤ ဟဲဃုဝဲတၢ်ထူးတၢ်တီၤအလီၢ်လီၤ. ပှၤဒိၣ်ဖုန့ၣ်တၢ်အံၤတတဲကျၢၤကၠိပှၤနီတစဲးနီၤ ဆိကမိၣ်သးလၢနဟဲဃုအီၣ်ဃုအီတၢ်သ့ၣ်ပပှၢ်ပူၤလီၤ ပှၤပကဲဘီဆိဃုခးအီၣ်တၢ်လီၤ. ဘၣ်ဃးလၢတၢ်ထူးတၢ်တီၤနီၤ လၢဖိလံၤဘုပတသူၣ်လီသးကွံဘၣ် တၢ်သ့ၣ်တဖၣ်န့ၣ် တထံးတၢ်ဝဲဘၣ်ဒီးပှၤဘၣ်. မ့ၢ်တထံးတၢ်ဝဲဒီးပှၤန့ၣ်နီၤ နတၢ်ဘီသိၣ်ထံၣ်ဘီသိၣ်လီၤ တၢ်ခံယုၢ်ထံၣ်ခံယုၢ်လီၤ ဒိၣ်ဖု. အလၤတဘၣ်နီတမံၤဘၣ်ဒိၣ်ဖု. တဟဲဘၣ်လံဒီးနမၤလီၤဂ့ၤကတၢၢ် သနာ်က့ဒီးနၤမ့ၢ်ကဲထီၣ်န့ၣ် အဝဲဒုးမၤသံအီၣ်သံကဲဒိၣ်ထီၣ်တၢ်ဟီနၤ. ဃ့ဝဲလဲၤလိၤဘျီနၤ ပှၤမၤတဘၣ်ဒီးယွၤနီၤ ဘၣ်ဃးလၢတံၤကမျၢၢ်တံၤဖးဖံးယါဒီး ကွၢ်လီၤသူၣ်ကညီၤသးကညီၤထီၣ်က့ၤ. ကဲ မ့မ့ၢ်ဒ်န့ၣ်ဒီး ဘၣ်ဃးလၢနတၢ်လီၢ်တၢ်ကျဲတက့ၢ်န့ၣ် ဒိၣ်ဖု နလဲၤထီၣ်နဲၣ်ပျးသးတဘျီဖိတဝဲ. တဲထီၣ်ဝဲဒ်န့ၣ်လီၤဒီး မၤတဘၣ်ဘၣ်နီၤ ကဲန့ၣ်နၤ တံၤဖးဖံးတံၤကမျၢၢ်ဒီး ပိာ်ထီၣ်ဝဲခံလီၤဒီး ပိာ်ပိာ်ပိာ်လဲၤထီၣ်လီၤနၤ တၢ်လီၢ်တီၤန့ၣ် ပှၤမၤသးတၢ်စုကၠီၣ်စုကၠီၣ်နီၤ. ဒ်သိးလံခိၣ်လၢကျါဘၣ်နီၤ အိၣ်သိးထံမူနီၤ စုကၠီၣ်စုကၠီၣ်တဝဲ. ခဲန့ၣ်တံၤထီၣ်ဝဲဒီးတၢ်လုၢ်လီၢ်ဖျၢၣ်ဃဲနီၤ. ခဲန့ၣ်နၤ ကလုၢ်တၢ်ဒုးတၢ်ဃၣ်ဃၢၤတအိၣ်နီတမံၤဘၣ် ကဘၣ်မၤဝဲဒၣ်ဒီးမိၢ်ထူမိၢ်ခွါအိၣ်လီၤဒီး တဘျီန့ၣ်နၤ ပှၤလုၢ်တၢ်ပာ်တၢ်ဒီးမိၢ်ထူမိၢ်ခွါတဖျၢၣ်လီၤန့ၣ်နၤ ဒိဝဲဒီးပနဲန့ၣ်နီၤ ဒ်သိးဃ့ဝဲတၢ်ကစၢ်နီၤ ဟဲဘၣ်လံ. ဃ့ဝဲတၢ်ကစၢ်လီၤနီၤ တၢ်လၢတံၤဖးဖံးန့ၣ်နီၤ တံၤဖးယၤဒုးန့ၣ်တဝဲ ဃ့လီၤ ဃ့ဃ့ဃ့တဖျၢၣ်ဝဲနၤ ထူကဖၣ်သၣ်ကမဲာ်လီၤဒီး တဘျီန့ၣ်နၤ ပှၤလီၤဂာ်ဒီးကလံၤန့ၣ် အူထီၣ်ဝဲကဖီ ကဖီကဖီဖီနီၤ. တဘျီန့ၣ်နၤ ဖဲသံၣ်ပူၤပှၢ်ပူၤဒီး ပကတဲမးနီၤ လီၤဂာ်ဒ်သိးမုၢ်န့ၣ်ဆဲးလီၤဘၣ်ဝဲတဝဲ. ကွၢ်ကၠိဝဲလၢအမဲာ်ညါလိၤလိၤန့ၣ်နီၤ ဘၣ်ဃးလၢအဝဲဒၣ် ဖးညါသိးပၢ်တဂၤန့ၣ်မ့ၢ်နီၤ အမဲာ်န့ၣ် ဆဲးကပီၤဘၣ်ဝဲဘီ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 တဲဝဲ, အ့ဟ့ မတၤဒုးဆဲးကပီၤဘၣ်သးမဲာ်သၣ်ဘီဘီတခါလဲၣ်နၤ အဝဲလဲၤစံၣ်ဝဲကိညီ ကိညီ ကိညီ ကွၢ်လၢအယံၤန့ၣ်နၤ ဝ့ၢ်ထံၣ်ဝဲဒၣ်ဃၢမ့ၤတံၢ်တလိၣ်ဆဲးအံၤဝဲတဲဝဲ, ဃၢမ့ၤတံၢ်တလိၣ်န့ၣ်နီၤ တမ့ၢ်ဃၢမ့ၤတံၢ်ဒ်သိးမုၢ်ဆ့ၣ်မုၢ်ဂီၤဘၣ်တဲဝဲ, ဃၢမ့ၤတံၢ်ဒ်သိးထူဒီလိၣ်လီၤတဲဝဲ, သနာ်က့ဃၢမ့ၤတံၢ်န့ၣ် လီၤဂာ်ဃၢမ့ၤတံၢ်ဒီလိၣ်လီၤထူတဲဝဲ, အတၢ်လီၤဘၢသးလၢဟီၣ်ခိၣ်လာ်တကုာ်တဲဝဲ ထံၣ်ထီၣ်ဝဲဒ်န့ၣ်လီၤနၤ ပှၤသူၣ်ခုသးခုနၤဧၢ, ကွၢ်ဃီၤဝဲဒၣ်လၢတံၤဖးကွီဒီး တံၤဖးကွီဝဲလဲၣ်နီၤ ကွၢ်ဃီၤကၠိဒၣ်လၢတံၤဖးဖံဒီးတံၤကမျၢၢ်အိၣ်န့ၣ်တဲဝဲ, ပှၤခံဂၤဒုးဟ့ၣ်လီၤအီၤတကဲဘၣ်နၤ, အဝဲဒုးကဲထီၣ်သးတၢ်လံ, သးကဲဒိၣ်ကဲထီထီၣ်လံ အဝဲသးကဘၣ်ကဲသ့ၣ်ခိၣ်ဒုးဖးဒိၣ်လံနၤ, လဲၤစံၣ်ဝဲတကုာ်လီၤန့ၣ်နီၤ တၢ်ကပီၤထီၣ်ဝဲမျးကလးလီၤနီၤ တၢ်လီၤမၢ်တဲဝဲ အတၢ်လီၤမၢ်လီၤနၤ ပှၤတဘျီန့ၣ်လဲၤကွၢ်က့ၤဝဲန့ၣ် အအိၣ်ဝဲအလီၢ်န့ၣ်တဲဝဲ, အိၣ်ဝဲဒၣ်အလီၢ်န့ၣ် လီၤဂာ်ဒ်သိးတပၢၤ, ဒ်သိးပအိၣ်လၢဘဲကျိးနီၤ ပှၤတ့ထီၣ်တထံအလီၢ်နီၤ တပၢၤမိၢ်ဒံၣ်ပှၤပာ်ထံလၢကျဲကပၤ အဝဲဒၣ်အဒိၣ်တမီၣ်န့ၣ် တဲဝဲဒၣ်ထူတလိၣ်န့ၣ်, ကွၢ်ဝဲန့ၣ် တဂၤန့ၣ်နၤ အဝၤကဒံဝၤကဒါနီၤ လီၤဘှံးလီၤတီၤနီၤဧၢ တဲဝဲ, တၢ်ဆိကမိၣ်ဆိကမးသ့ၣ်တဖၣ်န့ၣ် တလိၤညါလၢၤဘၣ် ဘၣ်မနုၤအဃိလဲၣ် အကစၢ်န့ၣ်ဘၣ်ဒီးဆိကမိၣ်လိာ်သးက့ၤ သးဒိၣ်ဖုခံဂၤအံၤနီၤ ခီဖျိလၢအဲၣ်ဘၣ်သးဒီးဟဲပိာ်သးခံနီၤ သးမၢအီၤဒီးမၤန့ၢ်သးလီၤ. အနီၢ်ကီၢ်န့ၣ်နီၤ အဝဲမ့ၢ်ဆိကမိၣ်ဝဲလၢအသးပူၤဒီး အဝဲဒီးကဲထီၣ်လံနီၤ တၢ်ထံးတၢ်ဒီးပှၤလံ တၢ်ဟ့ၣ်ပှၤလံ ဃၢမ့ၤတံၢ်ထူတလိၣ်ဒီးနီၣ်က့ၤလိာ်သးတဂၤတဝးတဝးဒ်န့ၣ်တဲဝဲ, ခီဖျိလၢသးအံၤသးလီၤပာ်မ့ၢ်နီၤ သးလူၢ် သးလီၤကီနီၤ သူၣ်လီၤသးကွံတၢ်ဒိၣ်တလၢ သးပ့ၤနီၣ်တမူတကိးဒ်အံၤ ဘၣ်ဒီးတထံးတၢ်ဒီးသးလၢၤဘၣ် လီၤမၢ်လံ. ပှၤတဘျီန့ၣ်နၤ အဝဲဆ့ၣ်နီၤဖဲန့ၣ်နီၤ လီၤဂာ်ဒ်သိးတသီၣ်တသဲလီၤမးနၤ သးဘၣ်ဖှီၣ်ဖးဒိၣ်ညါနၤ. တဘျီန့ၣ် တံၤဖးကွီဒီးတံၤကမျၢၢ်န့ၣ်နီၤ တဲဝဲ sorry နီၤ ပှၤတၢ်ကိၢ်ယီမးမးလံနၤ. တဘျီန့ၣ်နီၤ တံၤဖးဖံဒီးတံၤကမျၢၢ်န့ၣ် တဲဝဲကဲ ပလဲၤထီၣ်ကွၢ်က့ၤဒိၣ်ဖုတဂၤန့ၣ်ဘျးဖိနၤ. ဒီးဆီလီၤခိၣ်လီၤပှၤတဂၤလဲၤဖဲလဲၣ်. ဒီးတဲဘၣ်ဒိၣ်ဖု ဖီကီးဖဲပဃ့ တကွံာ်ကညးတၢ်နီၤ ပလုၢ်တၢ်ပာ်တၢ်ခါဒီး အဝဲလဲၤထီၣ်ဖဲမဲာ်ညါလိၤလိၤန့ၣ်တဲဝဲ. ပှၤဝံၤဒီးကျိဒီးဝၣ်ဒီးထီၣ်တမီၤလီၤန့ၣ် လဲၤထီၣ်လူၤကၠိလီၤဝဲ. လဲၤထီၣ်လူၤကၠိလီၤန့ၣ်နီၤ ဘၣ်ဃးလၢ ဖးညါသိးတပၤန့ၣ် ဆ့ၣ်နီၤမဲာ်သၣ်တမုာ်နါတမုာ်ဘၣ်နၤ ကွၢ်ဃီၤကၠိဝဲဖဲဖးညါသိးပၤဆ့ၣ်နီၤဝဲကပၤန့ၣ် အိၣ်ဒီးဃၢမ့ၤတံၢ်အဝဲလီၢ်လီၤဆီတခါတဲဝဲ. လဲၤထီၣ်ဝဲဘူးထီၣ်ဘူးထီၣ်ဒီးဖျီၣ်ဒိၣ်ဖု ဒီးနမၢပလုၢ်တၢ်ပာ်တၢ်ဒီး နဟဲဆ့ၣ်နီၤမဲာ်တမုာ်နါတမုာ်ဒီး တယၤတဘၣ်လဲၣ်နၤ. အပှၤတဲတဘၣ်လၢၤဘၣ်ဒိၣ်ဖု လၢသးသူၣ်ကံၢ်သးလဲပူၤနီၤ သူၣ်ကစီၤသးတကစီၤဘၣ်. သနာ်က့ဒီးထံၣ်ဝဲတၢ်တလိၣ်အံၤဒုးထံးတၢ်ဝဲဒီးပှၤလံ. သနာ်က့ခီဖျိလၢသးသူၣ်ကံၢ်သးကါသုဖီခိၣ်နီၤ သးသူၣ်တလိၤသးတဘျၢဘၣ်အဃိန့ၣ် ထူတလိၣ်အံၤလီၤမၢ်ဝဲလီၤအံၤ အနီၢ်ကီၢ်န့ၣ် ထူလိၣ်အိၣ်ဖဲအံၤ အကဲထီၣ်သိးဃၢမ့ၤတံၢ်လီၤနီၤ ကဲဝဲထူဒီလိၣ်လီၤ. အဝဲလဲၤလီၤမၢ်န့ၣ် ညီကၢ်က့ၤနၤ တဘျီန့ၣ်ဘျီန့ၣ်နၤ ပှၤတံၤဖးဖံဒီးတံၤကမျၢၢ်န့ၣ် တဲထီၣ်ကဲ မ့မ့ၢ်ဒ်န့ၣ် တထံးတၢ်ဝဲဒီးပှၤလီၤ ဒိၣ်ဖု မ့ၢ်ထံးတၢ်ဝဲဒီးပန့ၢ်ဘၣ်တၢ်တၢ်လီၤ. အဃိန့ၣ်နီၤ တၢ်ဝဲဒုးပကမၤစၢၤနၤတဘူၣ်တဘျီလီၤမးနီၤ. မၤအါဘျီအါဘျီကီးဒီး အကစၢ်သူၣ်မနုၤသးဝဲသးမ့ၢ်တဝါဘၣ်န့ၣ် အကစၢ်မ့ၢ်ကူၣ်ထီၣ်ဖးလီၤတၢ်ဒုးတညီဘၣ် ပက့ၤကံလၢပလီၢ်ပကျဲပဒူပတဝီတတုၤလၢၤဘၣ်တဲဝဲ. မၤကရီမၤကရီတဲဝဲ. ဖဲမၤကရီအဆၢကတီၢ်န့ၣ်နီၤ ပှၤတဲဝဲဒၣ်လၢလ့ခိၣ်နီၤ လီၤဂာ်တၢ်လီၤတဲာ်သီၣ်တခါတဲဝဲ. တၢ်လီၤတဲာ်သီၣ်ညါဘၣ် ဝံၤလီၤကထြၢမးတတီၤန့ၣ်နီၤ ဝံၤ ဆၢထၢၣ်မၤရီဖးညါသိးပှၤန့ၣ် ကွၢ်ကၠိဝဲန့ၣ်တဲဝဲ. တဘျီန့ၣ်နၤ ကွၢ်ကၠိဝဲလၢအယံၤန့ၣ်ဒီး တထံၣ်တၢ်နီတမံၤဘၣ်တဲဝဲ လီၤဂာ်တၢ်ဟဲလီၤသီၣ်တခါတဲဝဲ. တၢ်ဟဲလီၤသီၣ်ဘူးထီၣ်ဘူးထီၣ် အဝဲသ့ၣ်န့ၣ် ဘၢၣ်စၢၤဖးညါတဲဝဲ. န့ၢ်ကဒါလ့ကပီၤလၢအဝၣ်တပၤန့ၣ်မးနီၤ. ကွၢ်ဃီၤဝဲန့ၣ် ထံၣ်ဝဲမတၤလဲၣ်န့ၣ် ထံၣ်ဝဲကလီၤတဘိန့ၣ် တဲဝဲဒိးန့ၢ်ချီၣ်ထူဒံး. တၢ်ဟဲလီၤလိၤလိၤဖဲအဝဲသ့ၣ်အိၣ်န့ၣ် နမဲာ်သၣ်အိၣ်မးဂီၤအိၣ်တဲဝဲ. ပှၤတဘျီန့ၣ်နၤ တံၤဖးဖံဒီးတံၤကမျၢၢ်ဒီးသ့ၣ်ညါဝဲလံ အဝဲဒီးအကစၢ်ဂဲၤဝဲဒုးလီၤတံၢ်လံနၤ. ဒိၣ်ဖုဧၢ ဒိၣ်ဖုဧၢ မၤခီၣ်မ့ၢ်ချ့ မၤခီၣ်မ့ၢ်ချ့နၤ. ပှၤတဘျီန့ၣ် ဝံထီၣ်ထၢဝံထီၣ်မီၤ ကၠီထီၣ်ကျိကၠီထီၣ်ဝါဒုး လီၤဝဲဒၣ်ဖဲလံတီၤနီၤတဲဝဲ. လီၤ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 နၤ ပှၤလီၤတဝဲလ့ခီၣ်ထံးတီၤနၤ အိၣ်ဒီးကနၣ်လီၤဂာ်ဒီးတၢ်ဖီခိၣ်န့ၣ် ဂုၢ်တဘိန့ၣ်လူၤဝဲသ့ၣ်လီၤတဲဝဲ. ဂုၢ်တဘိန့ၣ်လူၤဝဲသ့ၣ်လီၤန့ၣ်နၤ ပှၤတဘျီန့ၣ်ဒုးတဲတဂ့ၤ မၤခီၣ်ချ့မးတဲဝဲ ကၠံကၠံတလၢထီၣ်ဝဲဒၣ်လ့ဘျၣ်လီၤန့ၣ်တဲဝဲ. တဘၣ်လိာ်သးကျဲလၢအဝဲသ့ၣ်လဲၤဝဲတဘိန့ၣ်ဘၣ်. ဘၣ်ကျဲကျါဒါလီၤနီၤ ဂုၢ်တဘိန့ၣ် တနၢ်ဟူလီၤသီၣ်သဲလီၤယ့ၢ်လၢၤဘၣ်. တၢ်ဟဲဘျိၣ်သိးတၢ်လူၤဝဲသ့ၣ်န့ၣ် တနၢ်ဟူဝဲနီတမံၤလၢၤဘၣ်. ပှၤလီၤဘှံးလီၤတီၤယံၤနၤဧၢ ကသးဝဲကိးနံၤကိးနံၤကိးနံၤနီၤ. အါ ပှၤကဲထီၣ်ဝဲလဲၣ်. အဝဲဒုးဘၣ်ထီၣ်ဂ့ၤလၢနကိးသးချ့နီၤယ့ၢ်လီၤ ဖဲသးဆိကမိၣ်ဒၣ်ထၢမံထၢမၢ်လၢအဆၢကတီၢ်န့ၣ် ဒိၣ်ဖုတဲဝဲ. ဆ့ၣ်နီၤအိၣ်ဘှံးဝဲနီၤ သၢဂၤန့ၣ်နၤ တဲတကိးဒၣ်ယၢ်ခီ ယၢ်ခီနၤ ကသးပၠးကိးနံၤကိးနံၤကိးနံၤနၤ လီၤဘှံးလီၤတီၤလီၤယ့ၢ်တဲဝဲ. တ တဘျီန့ၣ်နီၤ တုၤပကတဲမးနီၤ ကမျၢၢ်န့ၣ် ကွၢ်ဃီၤဝဲဒၣ်ဖးညါသိးဘၣ်န့ၣ် ဒိၣ်ဖုဧၢ အဝဲဒီးတဘျီလီၤနီၤ. အါဘျီဒုးလၢခံဒုးပိာ်နခံတဘူၣ်လၢၤဘၣ် အဝဲဒီးပဝဲပကဲပှၤဃုခးအီၣ်တၢ်ဖိလီၤ. အနီၢ်ကီၢ်န့ၣ် တၢ်လီၢ်တၢ်ကျဲတအိၣ်ဒီးကစူၤကစၢ်နီၤ. သနာ်က့န့ၣ် တထံၣ်တၢ်ဝဲနၤဝဲန့ၣ်နီၤ တဟ့ၣ်ကြီနၤဘၣ် တမၤကြီတဘူၣ်လၢၤဘၣ်တဲဝဲ. အဝဲဒီးပမၤဒီးပတၢ်သ့တၢ်ဘၣ်တစဲးတမှဲၤဖိနီၤ ပလုၢ်ထီၣ်ပာ်အီၣ်တၢ်ဒ်အံၤ. အနီၢ်ကီၢ်န့ၣ် ကွၢ်ဝဲမ့တမုာ်ဘၣ်န့ၣ် အဝဲဂဲၤဝဲသ့လီၤ. ပှၤတဘျီန့ၣ်နၤ ဖးညါသိးပၢ်န့ၣ်နီၤ သ့ၣ်ညါလီၤက့ၤအသးယံၤနၤ ပှၤဒိၣ်ဖု ဝံသးစူၤလီၤ မၤတဘၣ်လီၤယုၢ်ဘၣ်နီၤ. သးဒီးသးလၢ သူၣ်ကံၢ်သးလဲမ့ၢ်သူဖီခိၣ်ဒီးတလိၤတဘျၢလီၤယုၢ်ဘၣ်. ခံမံၤတမံၤန့ၣ်န့ၣ်နီၤ ဘၣ်ဃးလၢသးမၢကမၣ်ဘၣ်သုအံၤနီၤ သနာ်က့ဒီးပှၤအံၤဒီးဆိကမိၣ်က့ၤ လီၢ်ခံတဘူၣ်လီၤမ့ၢ်နီၤ. ပှၤတၢ်ဝဲဃ့လၢ စုချ့ခီၣ်ချ့နီၤ ခိၣ်နူာ်ချ့မဲာ်ထံချ့လီၤ. မ့ၢ်တချ့ဘၣ်ဒုး ဘၣ်သ့ၣ်သ့ၣ်ဒုး တၢ်လီၢ်တီၤဒုးဘၣ်နီၤ ဘၣ်စံၣ်ထီၣ်တပူၤလၢၤဘၣ်တဲဝဲ. အၢယၤအၢယၤ မ့မ့ၢ်ဒ်နမၤတဘၣ်ဘၣ်နီၤ. ခဲန့ၣ်ဘျီနၤ ဘၣ်ဃးလၢတံၤကမျၢၢ်ဒီးတံၤဖးဖ့န့ၣ်နီၤ ဃ့တကွံၢ်ကညးဝဲတဖျဲၣ်နီၤ တဲဝဲဒၣ် ပျၢ်ဝဲသ့ၣ်တၢ်ကမၣ်မ့ၢ်နီၤ တသ့ၣ်ညါဝဲဒီးမၤကမၣ်ဘၣ်ဝဲဒ်န့ၣ်. ဃ့ထီၣ်ဝဲဒ်န့ၣ်လီၤနၤ ပှၤတဘျီန့ၣ်နီၤ ထိလီၤခိၣ်န့ၣ်လီၤကဒါဖဲပှၢ်ဖးဒိၣ်လီၤတဲဝဲ တဘၣ်သးလံကပီၤတီၤလၢၤဘၣ်တဲဝဲ. လဲၤလဲၤလဲၤတဘျီန့ၣ်နၤ ကွၢ်ကၠိဝဲလၢအယံၤန့ၣ်ဒီး ထံၣ်ဝဲထံကျိဘိတဘိတဲဝဲ ထံကျိဘိတဘိန့ၣ်ဒီးလီၤဂာ်မးဒ်သိး တၢ်ခီၣ်လူၤတၢ်ခီၣ်လီၢ်ဒုးဘၣ်ဒီးအိၣ်ဒီဒူၣ်ညါနၤ. လူၤကွၢ်ကဒံလူၤကွၢ်ကဒါနၤ ပှၤထိးမံၤခီလီၤတဲဝဲ ထိးမံၤခီလီၤဒီဒူၣ်နၤ. အပှၤတၢ်လီၢ်တီၤဒုးဘၣ်ဒီးကဲကဲကဲ တၢ်ဖိတၢ်လံၤဒုးဘၣ်ဒီးကအိၣ်လီၤ. အဝဲဒုး တဘၣ်ဆဲးလိာ်သးဒီးလံကပီၤတၢ်လီၢ်တီၤလၢၤဘၣ် ဒိၣ်ဖုဆိကမိၣ်ဒုး တဘၣ်ဆဲးလံကပီၤတၢ်လီၢ်လၢၤဘၣ်. ပှၤဖဲတဲတၢ်ကတၢၢ်ဝံၤလီၢ်ခံလီၤန့ၣ်တဲဝဲ နၢ်ဟူတၢ်လၢမဲာ်ညါန့ၣ် ထိးကိးသီၣ်တဒုတဲဝဲ. ထိးကိးသီၣ်တဒုန့ၣ်နၤ ကိးမးခရိခရိနီၤ ပှၤလီၤဂာ်တဒုအီၣ်တၢ်မတၤလဲၣ်တဲတဘၣ်အီၤတဲဝဲ. တဘျီန့ၣ်နီၤ ဖီဒီးကျိဖီဒီးဝါလီၤန့ၣ် လဲၤဃီၤဝဲဒၣ်ဖဲထိးမံၤဒုန့ၣ်. ထိးမံၤဒုဒု ခးမ့ၢ်ဝံၤလီၤဒု ပကထီၣ်ဖဲကစၢ်တၢ်လီၢ်တၢ်ကျဲပကက့ၤလီၤနီၤ ဖးညါသိးပၢ်န့ၣ် ဆိကမိၣ်ထီၣ်ဝဲဒ်န့ၣ်တဲဝဲ. တရီဝဲယၢ်ခီ ယၢ်ခီ ယၢ်ခီ ယၢ်ခီနၤ ပှၤတဘျီန့ၣ်ထံၣ်ဝဲဒီးယံၤတဲဝဲ ပှၤဖးဒိၣ်တဒုနၤတဲဝဲ ပှၤသၢဂၤဒု ယီၤတန့ၢ်ဘၣ်တဲဝဲ. ဘၣ်ကူလီၤကါလီၤပျံၤကဒံတန့ၢ်လီၤနၤ. ခဲန့ၣ်ဘျီန့ၣ်နၤ တံၤညါသိးပၢ်န့ၣ် တဲထီၣ်ဝဲနၤ ပှၤတမ့ၢ်ဘၣ်ဒိၣ်ဖု မ့ၢ်သုထံၣ်ဧါ သုထံၣ်ဧါန့ၣ်န့ၣ်န့ၣ် အတဒုအံၤထီၣ်ဖဲသ့ၣ်ဖးဒိၣ်တကုၢ်ခိၣ်န့ၣ်ခီထံၣ်န့ၣ်တဲဝဲ. သဲဒိၣ်ဒိၣ်တဂ့ၤ ပထံၣ်လံ သနာ်က့နၤ ပဆိကမိၣ်သးပကတဲကျၢၤနၤ တလိၣ်တဲကျၢၤဘၣ်ပထံၣ်လီၤ. တရီတံၢ်ယၢ်ခီယၢ်ခီနီၤ ပျဲပူၤတဂ့ၤ တၢ်ဖိတၢ်လံၤတၢ်ဒုလီၤ. တၢ်တဒုစံၣ်မ့ၢ်ပူၤဒုဃုကီၢ်ဘၣ်တဘၣ်လီၤဘၣ်ဝဲ. အထံးတၢ်ဒီးပှၤဒီးတၢ်ကဒုးအီၣ်ပှၤဒုကဘၣ်မ့ၢ်တၢ်ဒုလီၤတဲဝဲ. တဲလိာ်သးဘၣ်နၢ်ဘၣ်နၢ်လီၤဒီး ပှၤတရီတံၢ်ဝဲယၢ်ခီ ယၢ်ခီ ယၢ်ခီ ယၢ်ခီနီၤ တဖျးဖိလီၤနၤ. ကနၣ်ဝဲကွဲးပၢ်လံန့ၣ် နၤပာ်အိၣ်ထီၣ်လံ နၤနၤခါယၤခါနၤ အိၣ်စဲးတဲာ်ဝဲသၢထံၣ်နီၤ. တကရဲဒ့န့ၣ် နၤဘၣ်ဝဲဖဲ ခိၣ်ထံအမ့ၢ်နၢ်ပာ်ထံးအဒုတဲတဘၣ်အီၤဒီး အိၣ်ထီၣ်မံၤဖးဒိၣ်ဒုနၤ ပှၤအမဲဒုမၤသးဟဲထီၣ်ပကတဲမးနီၤ တထီၣ်ဝဲသံဒီးယီၢ်တဲဝဲ. တဆ့ခိၣ်န့ၢ်ဒီးယဲလီၤ နၤညိလီၤဝဲလီၤကဒီးတၢ်လီၢ်တီၢ်န့ၣ် လီၤကဘၣ်သံဘီၣ်တဲဝဲ. ဝံၤတဘျီန့ၣ်နၤ ဖးညါသိးပၢ်န့ၣ်တဲဝဲ ဟ့ၣ်ဒိၣ်ဖု လူလူလူ ဘၣ်လံဘၣ်လံတဲဝဲ. ပှၤကရီတံၢ်လီၤကျိတံၢ်လီၤဝၣ်လီၤန့ၣ် နၤဖးညါသိးပၢ်ဒုတံၢ်လီၤကျိတံၢ်လီၤဝၣ်ကျိလီၤတဲဝဲ. သနာ်က့နီၤ အဝဲလူၤဝဲထီၣ်မံၤဒုလီၤတဲဝဲ. မ့ၢ်တၢ်ဘၣ်သံဂ့ၤတဂ့ၤဒုတဲဘၣ်ဝဲ လူၤတၢ်ဒူဘၣ်နၤ. တဘျီန့ၣ်နီၤ ဘၣ်ဃးဒီး တံၤကမျၢၢ်တံၤဖးဖ့န့ၣ် ကိးလီၤဒံး ဒိၣ်ဖုဧၢ မ့ၢ်ဘၣ်ကြီတကဲဝဲဘၣ်ကံဧါ တဲဘၣ်ဝဲ လူၤဒူဒူတဂ့ၤအီၤ လူၤဒူဒူတဂ့ၤတဲဝဲ. အလါဘၣ်နီတမံၤဘၣ်ဒိၣ်ဖု သးထံၣ်လီၤ စံၣ်တယံၤလၢၤဘၣ်ဘၣ်ဒီး ပှၤဝဲထီၣ်က့ၤဝဲလိၤလိၤဝဲထီၣ်မံၤဒုန့ၣ် စံၣ်န့ၣ်နီၤ သနာ်က့ဒီး တံၤကမျၢၢ်ဒီးတံၤဖးဖ့ဒီး တံၢ်လီၤကျိတံၢ်လီၤဝၣ်မတၤလီၤဒီး တၢ်ပိာ်ထီၣ်ခံဒီးယဲလီၤဝဲ. ပိာ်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 တဘိဘိ တယံၤယံၤနီၤ တဘိဘိတယံၤယံၤလီၤန့ၣ် ကွၢ်ဃီၤဝဲန့ၣ် ဘၣ်ဃးဝဲလဲၣ်နၤ ထီၣ်မံၤဒုန့ၣ် ဝံၤလီၤဝဲန့ၣ် တဲဝဲဒၣ် ဘၣ်ဃးလၢဖးညါသိးပၢ်တဂၤန့ၣ် ခီကံၣ်ဒုးတဲာ်ပြးန့ၣ်တဲဝဲ. ဒိးဖျီ တဲတဘၣ်လီၤဝဲဒိၣ်ဖု လီၤဘှံးလီၤတီၤဒိၣ်ဒိၣ်နၤ ပှ့ၢ်ကံၣ်ဒုးတဲာ်ဖျါတုၤလၢအဃုအံၤန့ၣ်တဲဝဲ. ပှၤတဘျီန့ၣ်ဒ် မၤကယဲၢ်လဲၣ်တဲတဘၣ်အီၤတဲဝဲ. ပှၤမ့ၢ်သူၣ်ဆံးသးဆံးယဲၢ်ဒီးတဲတဘၣ်အီၤဒီး ပှၤဘၣ်နီၤနီၤဝဲဘၣ်ဒိယါန့ၣ်နီၤ အါတလၢလီၤန့ၣ်တဲဝဲ. သနာ်က့နီၤ အဝဲန့ၣ်နၤ ဘၣ်ဒီးသူၣ်ဆံးသးဆံးတဲဝဲဒီးသွံၣ်အါပယၤဒ်န့ၣ်တဲဝဲ. ပှၤတဘျီန့ၣ်နီၤ တဲအီၣ်တၢ်န့ၣ် တၢ်ကိၢ်ဘံၣ်လီၤဝါလီၤပျီနီၤ. ဝံၤဒီးတမ့ၢ်ဘၣ်နၤ တံၤ ဖးဖ့ဒီးတံၤကမျၢၢ်န့ၣ် ဆိကမိၣ်လီၤသးဝဲဒီး ပှၤတဂၤဒီးလူၤထီၣ်မံၤဒီး ဘၣ်ယၤဒီးထီၣ်မံၤဒုတစံးလံဒီး ဒီးကၢ်လီၤဃီလီၤဝဲဘၣ်ဒိတၢ်ဂၤထံးယၤတဘၣ်လဲၣ်နၤ. ဒီးနဘၣ်ဒိခါလီၤတူၢ်လီၤဆီရၤမးတဲဝဲ. ဒီးလီၤတူၢ်လီၤဆီဝဲယၤနၤ ဆိကမိၣ်သးဒီးမီကိးဒီးလီၤဂာ်ဒ်သိးထီၣ်မံၤဒုသးဟဲလူၤန့ၣ်ဒိၣ်ဖု လီၤဂာ်ဒ်သိးဝဲလီၤဃံၤ ဝဲလီၤဃံၤဒီးသးဟဲတုၤလီၤဒီးဝဲတဖိခွဲးဝဲသးန့ၣ် ခွဲးဝဲသးဘၣ်တထံၣ်လီၤလီၤဃံၤဖဲတဲဝဲ. ပှၤဖးညါသိးပၢ်န့ၣ်တဲထီၣ်ဝဲဒ်န့ၣ်လီၤနၤ ဘၣ်ဃးလၢတံၤကမျၢၢ်ဒီးတံၤဖးဖ့န့ၣ်နၤ ကွၢ်ဒီးယၢ်ခီယၢ်ခီနၤ ပှၤထံးယၤတဘၣ်န့ၣ်ဒၣ်အံၤ. ကဲကဲကဲ မ့မ့ၢ်ဒ်ဒီးဖီညါန့ၣ်ထဲကူၣ်န့ၣ် ကရီဘိထီၣ်က့ၤနီၤ နလီၤဝါလၢာ်လံတဲဝဲ. ပှၢ်သူယိၣ်မးတချၢတချၢနီၤ, ခဲန့ၣ်ဖဲတၢ်လီၢ်ပှၤသံၣ်ဘီၣ်န့ၣ် မ့ၢ်ထီၣ်မံၤသွံၣ်ဧါ မ့ၢ်ဖးညါသိးပၢ်သွံၣ်ဧါဒုးတဲတဘၣ်အီၤတဝဲ ဘံထီၣ်ဝဲဒၣ်ခဲထဲကူန့ၣ်မ့ၢ်နီၤ က့က့လီၤန့ၣ်, တ့ထီၣ်က့ၤကဲ အဝဲဒီးမၤတဘၣ်နီၤ ကိးလီၤကါလီၤထီၣ်မံၤဒုဒီး ပကဖျိးလီၤတဝဲ, ကိးလီၤကါလီၤက့ၤဝဲထီၣ်မံၤဒုန့ၣ်ဘျီန့ၣ် တဘျီနီၤ ဘၣ်ဃးလၢဖးညါသိးပၢ်တဂၤန့ၣ် ပှၤက့ၤမူန့ၣ်လီၤ. ပှၤက့ၤမူတီကျဲတီကျဲတီကျဲနီၤ ကက့ၤတုၤလၢတဝီဒိတုၤလၢၤဘၣ် မုၢ်ဘၣ်န့ၣ် အဝဲသ့ၣ်တကျဲလီၤတဝဲ မုၢ်ဘၣ်န့ၣ် အဝဲသ့ၣ်လၢကျဲလီၤမၤတဘၣ်လီၤနီၤ ဖီအီၣ်တံၢ်အီၣ်ဒီးကိးလီၤကါလီၤဝဲထီၣ်မံၤညၣ်ဒီးမၤဝဲဒ်နီၤတဝဲ လဲၤသးလၢမုၢ်ဟါလီၤန့ၣ်နီၤ ဖးညါသိးပၢ်တဂၤန့ၣ် ပှၤတၢ်ညၣ်ဂိၢ်ထီၣ်လံ တဲဝဲကနီၤနီၤကစုစု ကနီၤနီၤကစုစုနီၤ, လီၤဂာ်ဒ်သိးအဝဲတဲနမှံတဲကၠီၤကျိာ်တၢ်တဝဲ, တဲအီၣ်တၢ်ဒ်လဲၣ်နီၤ ဖိဒိၣ်မုၣ်ဧၢ က့ၤကိးဖါတံၢ်တဂ့ၤ, ဖါတံၢ်န့ၣ်ဘၣ်နီၤ အိၣ်ဒီးဒံၣ်ဒီးဖိန့ၣ် ကဘၣ်လုၢ်အီၣ်ဖိဘၣ်လုၢ်အီၣ်မါဒံး, ဘၣ်ဒိန့ၣ်ဘၣ်ဒိတၢ်ဝဲတဘၣ်နီတမံၤဘၣ် က့ၤကိးဖါတံၢ်တဂ့ၤတဝဲ ပှၤတဘျီန့ၣ်နၤ ဖးညါသိးပၢ်န့ၣ် တဲထီၣ်တၢ်ဒ်န့ၣ်လီၤန့ၣ်ဒီး တံၤဖး ဖံဒီးတံၤကမျၢၢ်တဲဝဲတမ့ၢ်ဘၣ် ဒိၣ်ဖု, နထံၣ်မနုၤလဲၣ်တဝဲ, တနီၣ်သူၣ်နီၣ်သးလီၤဘၣ်တဝဲ, ပှၤတရူးလဲၤလိၤနီၤ ပှၤဟံးန့ၢ်ထံပှၤထွါလိၤတဝဲ ပှၤမၤကဆှီ ပှၤတရူးနီၤ လၢကသ့ၣ်တနီၣ်သးလီၤဘၣ်နၤ ဖိဒိၣ်မုၣ်ဧၢ, က့ၤကိးယၤတဂ့ၤ, ယက့ၤပိာ်တခံဒီးမုာ်ဒံးဘၣ်, သးကဘၣ်ကွၢ်ထွဲဝဲသးဒံၣ်သးဖိအိၣ်ဒံး, သးကဘၣ်လုၢ်ဝဲသးဖိသးမါအိၣ်ဒံးတဝဲ, ပှၤတရူးပှၤကိးတနီၣ်သးဘၣ်နီၤ တဲတမှံတဲကၠီၤကျိာ်တၢ်ဒ်န့ၣ်လီၤတဝဲ, အပှၤ ဖးညါသိးပၢ်န့ၣ် မၤလိာ်သးဒ်န့ၣ်လီၤန့ၣ်နၤ ပှၤတံၤကမျၢၢ်ဒီး အဝဲဒၣ်တံၤဖးဖံန့ၣ် ကနၣ်ဝဲပှၤဂၤဒုးက့ၤလီၤဘၣ် အဝဲဒုးတၢ်ကဝၢ်ကလၤချၢလံဒီးတဲတဘၣ်ဘၣ်နၤ, ပှၤတဘျီတရူးဝဲကိးဝဲတနီၣ်သူၣ်နီၣ်သးလီၤဘၣ်, နၤခံဂၤန့ၣ်ဒီဒီနၤနီၤ ကဘၣ်ကွၢ်ဟုၣ်ဝဲဒၣ်တံၤ အဝဲဒၣ်ညါသိးပၢ်တဂၤဒ်န့ၣ်လီၤတဝဲ, ပှၤမၤသးဘူးထီၣ်လၢဖီဖီမုၢ်တကွၢ်နၤနီၤ န့ၢ်ကဒါလၢမုၢ်ဝါထီၣ်တပၤလီၤဒုး ပှၤနၤကယၤက့ၤနၤ ဘူၣ်သးမံနီၤယ့ၣ်တဝဲ ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲတဘၣ်ဘၣ်နီၤ မံကမၣ်သးန့ၣ်လီၤ တဝဲ ဖဲမံကမၣ်သးဆၢကတီၢ်န့ၣ်မ့ၢ်နီၤ သနာ်က့မၤဃးလၢတၢ်မံမီၢ်ပူၤန့ၣ် တဲဝဲဒၣ် တံၤဖးဖံန့ၣ်နီၤ မံမီၢ်ဝဲလၢတၢ်ပိာ်မုၣ်တဂၤ တဲဝဲ, တၢ်ပိာ်မုၣ်တဂၤန့ၣ်နီၤ ပှၤနကွၢ်ဒုးလီၤဂာ် ပကတဲမးနီၤ နၤသမံမိၢ်လၢမူခိၣ်ဒီးယ့ၣ်လီၤတဝဲ, ကူရၣ်ကၤသ့ၣ်တဖၣ်န့ၣ်လီၤဂာ်ဒ်သိး ပကတဲမးနီၤ ပှၤဒိၣ်ကျိၣ်ဒိၣ်စ့ ပှၤတၢ်အိၣ်တၢ်ယၢၤတဂၤဒီးယ့ၣ်လီၤတဝဲ, သနာ်က့န့ၣ်နီၤ တဲထီၣ်ဝဲဒၣ်တံၤဖးဖံဒ်လဲၣ်, ဖါတံၢ်ဂၤသးက့ၤကိးက့ၤလီၤနီၤ ဖါတံၢ်ဂၤ, သနာ်က့န့ၣ် ဘၣ်ဃးလၢတၢ်လီၢ်တၢ်ကျဲဖဲအဝဲလဲၤဝဲတီၤန့ၣ်နီၤ, သးန့ၣ်သးအိၣ်ဖဲလီၤ ခီဖျိသးတၢ်လီၢ်တၢ်ကျဲအိၣ်ဖဲလီၤ, အဝဲန့ၣ်နီၤ လဲၤဝဲလီၤဖဲတၢ်လီၢ်တီၤန့ၣ် တပာ်လံၤပာ်ကဲဝဲသးတၢ်လီၢ်တၢ်ကျဲဘၣ်မ့ၢ်နီၤ, ထီၣ်မံၤဒုန့ၣ် အဝဲဘၣ်ဒိယၤဝဲနီၤက့, အဝဲလဲၤသံၣ်ခၢပတာ်ဘၣ်ဝဲသးဟံၣ်သးဃီနီၤ, လဲၤယီၢ်ဝဲသးဟံၣ်သးဃီသးလီၢ်သးကျဲဟးဂီၤလၢာ်လံ, သနာ်က့န့ၣ်သးသးတမုာ်အလီၢ်န့ၣ်, အနီၢ်ကီၢ်န့ၣ်ထီၣ်မံၤဒုန့ၣ်သံဖဲန့ၣ်ဘျီဃီလီၤမ့ၢ်နီၤ, သနာ်က့နီၢ်ကီၢ်န့ၣ်ထီၣ်မံၤဒုန့ၣ် အတၢ်တဖှဲးအီၤဘၣ် ခီဖျိလၢထီၣ်မံၤဒုန့ၣ် ယမၤန့ၣ် တၢ်သံတၢ်ဘၣ်တၢ်စိတၢ်ကမီၤလီၤန့ၣ်, ထီၣ်မံၤဒုန့ၣ်နီၤ ခီဖျိလၢသးအိၣ်ဖဲလိၤလီၤန့ၣ် သးခွဲးအီၤလီၤတဲဝဲ, အဝဲသးကဘၣ်က့ၤကိးလီၤပှၤဝဲ ပှၤတံၤဖးဖံန့ၣ် တဲဝဲတမ့ၢ်ဘၣ် ဖိဒိၣ်မုၣ်ဝံသးစူၤနီၤ, ဃ့ဝံသးစူၤယၤတသ့လၢၤဘၣ်မ့ၢ်နီၤ တၢ်ဆၢကတီၢ်တလၢလံ သးကဘၣ်က့ၤကိးလီၤပှၤတဂၤအံၤ, သးမၢလၢကဘၣ်က့ၤတ့န့ၢ်သးဟံၣ်သးဃီမ့ၢ်နီၤ, ယီၢ်ဘၣ်ဝဲဒၣ်သးဟံၣ်သးဃီမတၤလီၤဘၣ်လီၤပှီၢ်လၢာ်လံတဲဝဲ, အဝဲဒုးသးကဘၣ်ကိးတ့ၢ်အီၤလီၤ သးတပျဲက့ၤအီၤဘၣ်နီၤ လီၤဂာ်တဲထီၣ်ဝဲဒ်န့ၣ်လီၤန့ၣ်နီၤ ပှၤတံၤဖးဖံန့ၣ် တဲထီၣ်ယဖိမုၣ်ဧၢ, ဝံသးစူၤနီၤ မၤယါတဂ့ၤ ဖါတံၢ်တဲ, ဘၣ်မနုၤဃိလဲၣ်နီၤ ပှၤအိၣ်ဒီးပှၤဒံၣ်ပှၤဖိပှၤမါဒီး ပှၤကဘၣ်အံးထွဲကွၢ်ထွဲ ပှၤကဘၣ်လုၢ်အီၣ်ဝဲဒီးက့ၤ, အဝဲန့ၣ်သးနၢ်ပၢၢ်တၢ်တၢ်လီၤနီၤ အတဘၣ်နီတမံၤဘၣ် အဝဲဒီးတၢ်ကမၣ်အိၣ်ဒီးယၤအဃိန့ၣ် သးကဘၣ်ကိးလီၤ သးကဘၣ်ကိးလီၤတဲဝဲ မံမီၢ်ယဲနီၤ လီၤဂာ်တၢ်ပိာ်မုၣ်ယၤနီၤ ကွၢ်လီၤဝဲဒၣ် ဖးညါသိးပၢ်န့ၣ်နၤ ဟ့ၣ်ဖါတံၢ် က့ၤပိာ်အခံ, အဝဲန့ၣ်က့ၤပိာ်ဒု က့ၤပိာ်အခံဘၣ်ဒုတန့ၢ်ဘၣ်တဲဝဲ, တဘျီန့ၣ်လီၤဂာ်မူၤထီၣ်ဝဲဒၣ်နီၤ ဖးညါသိးပၢ်စုလီၤန့ၣ်နီၤ, က့ၤက့ၤဝဲဒၣ်လၢအကစၢ်တၢ်လီၢ်တၢ်ကျဲဖဲထီၣ်မံၤသံတဒုန့ၣ်အလီၢ်န့ၣ်လီၤတဲဝဲ, တဘျီန့ၣ်နၤ ပှၤ မ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲဘၣ်ဝဲ ဒီးမ့ၣ်အူဒုးလီၤကယၤလၢာ်လံတဲဝဲ, ဒီးထိၣ်ဖိလံၣ်ဖိကိးနၤဧၢ တဲဝဲနီၤ ဒီးကလံၤဟဲထီၣ်ကဖီကဖီဖီတဲဝဲ နီၣ်သးနီၤ, နီၣ်သးဒ်အံၤ မုၢ်ဝါထီၣ်မုၢ်ပူၤနီၤတဲဝဲ, ကွၢ်ဝဲဒၣ်လၢဖါတံၢ်ညါသိးပှၢ်ခီၣ်န့ၣ်နီၤ, သနာ်က့လီၤဂာ်ဒ်သိးတၢ်ပူၤလူၤတၢ်ပူၤလီၢ်သ့ၣ်တဖၣ်န့ၣ် ဘိၣ်ဘၢသးကနၤလီၤ, နီၢ်ကီၢ်န့ၣ်နီၤ ကစၢ်န့ၣ်သံလၢမနၤဂၤလံတဲဝဲ သံလၢမနၤဂၤလၢတၢ်ပိာ်မုၣ်ယၤနီၤ ဟဲဒုးမံမီၢ်ဝဲတံၤဖးဖံန့ၣ် ဝံတံၤဖးဖံနၤ, သးချံလီၤမၤစူၤကနၤ အံၤ တၢ်မံမီၢ်ခါဒုးမ့ၢ်ဘၣ်ကြီတီကြီဒီးတဲဘၣ်နၤ, ပှၤလဲၤသုးဘိးသးလၢ ဖးညါသိးပၢ်အိၣ်န့ၣ်ဃဲနီၤ တရူးဝဲဒၣ်နၤ ဒိၣ်ဟု ဟၢဒိၣ်ဟု ဟၢဒိၣ်ဟုနၤ, ပှၤတၢ်တကသါလၢနီၤ တၢ်သွံၣ်သူဝံဖဲန့ၣ်နၤ တၢ်သွံၣ်အါတလၢနီၤ, ဒီးတအီၣ်မ့ၤတအီထံဒီး တၢ်အ့ၣ်ကိးတၢ်ပူၤလီၢ်တဲပြးဒ်န့ၣ်လီၤဒီး သွံၣ်အါတလၢနီၤ ထိၣ်တဲာ်ဒ်န့ၣ်လီၤနီၤ ဘၣ်လီၤ သံယၤတဲတဘၣ်ဘၣ် ပှၤကနီၤနီၤကစုယဲၢ်လံ တံၤဖးဖံဂၤနီၤ ကိးဃီၤဝဲဒၣ်ဒီး အဒိဖု ပကတဲမးနီၤ တံၤကမျၢၢ်န့ၣ်ဒိဖု ဟဲဒိဖု ဟဲဒိ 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 လံ ဖးညါသိးဘၣ်ဒ်လံဘၣ်နီၤ ဖးညါသိးဘၣ်သံလံတဝဲ ပှ့ၤတဘျီန့ၣ်နၤ တံၤကမျၢၢ်န့ၣ်နီၣ်သံလီၤ ဒီးကလီၤ ပှၤတဂၤတသးလီၤဘၣ်တဝဲ ပှၤ တံၤကမျၢၢ်န့ၣ်လဲၤဝဲဘူးထီၣ် ဘူးထီၣ် ဘူးထီၣ်နီၤ ဖီကွၢ်ဝဲထးခိၣ်အနီၢ်နါန့ၣ် ဒီးပှၤတဂၤသံပှၢ်တၢၢ်မးဒိဖုတဝဲ ပှၤတဘျီန့ၣ် တဲတဂ့ၤနီၤ ခံဂၤန့ၣ်ဒုးမၤဂ့ၤဒ်လဲၣ်တဲတဘၣ်ဝဲတဝဲ အိၣ်က့ၤဝဲဖဲနီၤ ထၢမံထၢမၣ်အဝဲက့ၤလီၤမဲာ်တုၤဒုးမၤဂ့ၤဒ်လဲၣ် တဲတဘၣ်ဝဲ အဝဲဒုး တၢ်နီၢ်ကီၢ်န့ၣ် ဆိကမိၣ်ဒီးနီၤ မၤတဂ့ၤ မၤတဂ့ၤ မၤတဂ့ၤနီၤ တဲအီၤလံ ဒီးပှၤတဂၤဒီးလံၣ်တၢ်လီတၢ်နီၤ အိၣ်မူဒၣ်ကဲလီၤဒုး ကဲထီၣ်သးဝဲသုမၤတဘၣ်ဘၣ် ခဲန့ၣ်ဘျီန့ၣ်နီၤ တံၤဖးဖံန့ၣ်နၤ တဲထီၣ်က့ၤဝဲတံၤကမျၢၢ်န့ၣ် တမ့ၢ်ဘၣ် ဒိဖုဧၢ မနၤဂၤသးမံမီၢ်ဝဲတၢ်ပိာ်မုၣ်တဂၤန့ၣ်နီၤ တဲပျးဝဲန့ၣ်နီၤ အိ နတၢ်ဒုးကဘၣ်မ့ၢ်ဝဲတၢ်ပိာ်မုၣ်ဒုးက့ၤဝဲကလၤကိးတီတီ အဝဲဒုး မၤတဘၣ်လၢၤဘၣ် သနာ်က့ဒီးပပုၢ်ကွၢ်နီၤ အဝဲဒၣ် တဂၤတကုာ်တဂၤတကုာ်ယါတဝဲ တဘျီန့ၣ် တကနၣ်ဃုာ်ဒီးထီမံထီမံညၣ်လီၤဘၣ်နီၤ ဟံးန့ၢ်ဝဲလၢညၣ်ဂ့ၤဂ့ၤနီၤ သနာ်က့န့ၣ်နၤ ကဘၣ်က့ၤယီၤဝဲပှၤတဂၤန့ၣ်လီၤ တဲဝဲနီၤ ကျီန့ၢ်ဝဲဝၣ်နၤ တံၤထီၣ်ဝဲစၢၤနီၤ ဖီညါဝဲထဲကူန့ၣ် ကၢထီၣ်သိးစၢၤန့ၣ် ယီၤထီၣ်ဝဲတဂၤနီၤ က့ၤလီၤ တဘျီန့ၣ် က့ၤ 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 က့ၤနၤ ပှၤဒီးဘၣ်ကူဘၣ်ဂီၤဒီးပှၤသံတဂၤန့ၣ် အဂီၢ်ဒီးက့ၤနီၤ အဝဲက့ၤမ့ၢ်တုၤလၢတဝီဒီးမ့ၢ်တၢ်ကဲထီၣ်သးဒ်လဲၣ်နီၤ ပှၤကဆိကမိၣ်ပှၤဒ်လဲၣ်တဲဘၣ်ဘၣ် အဝဲလၢခံဒုဒိၣ်ဖုဧၢ မၤအသကိးအါအါဒုတဘူၣ်လၢၤဘၣ် နီၣ်ဂံၢ်တၢတၢဒီးဂုၢ်အ့ၣ်ဝဲညီနီၤ ခံဂၤတဂၤတဘီသိၣ်ပှၤညီအံၤတဘျီညါဒီးလၢ ပှၤတဂၤဒ်လဲၣ်ကီးလဲၣ်တဲတဘၣ်ဘၣ်နီၤ မဲာ်တမုာ်နါတမုာ်ဘၣ် ဒီးလီၤဘှံးလီၤတီၤနီၤ မံဘၣ်တဘျဲဂ့ၤဘၣ်တဘျဲက့ၤနၤ ယီၤထီၣ်ဝဲဒီးဒိၣ်ဖုညါသိးဘၣ်န့ၣ်ဝဲ က့ၤလီၤတုၤလၢတဝီကတီၢ်ထံးဘျီန့ၣ်နီၤ အဝဲဘၣ်ဝဲဒၣ်ကျဲဖဲ တဝီသးပှၢ်အပှၤအိၣ်ခိးတၢ်သ့ၣ်တဖၣ်န့ၣ်ဝဲ ဝံၤတဘျီန့ၣ် တဝီသးပှၢ်ပှၤန့ၣ်ဒၣ် ကၠီထီၣ်တီၢ်ပျိၢ်န့ၣ် ဃဲၤန့ၣ်ကွၢ်တက့ၢ်နၤ ကျီကျါကျီကျါက့ၤထီၣ်တဝဲ နသုကွၢ်ကွၢ်ဒ် လူၢ်အယံၤန့ၣ် ပှၤက့ၤယီၤဝဲညီတဂၤတဲဝဲ ပှၤတဘျီန့ၣ် လဲၤစံၣ်ဃီၤဝဲတီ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 ဒီးဖျီၣ်ဒိၣ်ဖုတဝဲ အပှၤတဲဘၣ်လီၤပှၤဒိၣ်ဖုဧၢ အံၤဖးညါသူပၢ်သုသ့ၣ်ညါမ့ၢ်ဧါ ဖးညါသူပၢ်သ့ၣ်ညါဝဲ တဲပျးဝဲနီၤ တၢ်ဂ့ၢ်တၢ်ကျိၤတၢ်ကဲထီၣ်သးန့ၣ်တဲဝဲ အဝဲသ့ၣ်ဒီးတသ့ၣ်ညါဝဲဘၣ် ခီဖျိလၢညါသူပၢ်န့ၣ်တဲဝဲကလဲၤဃုခးအီၣ်ဒၣ်ဒ်န့ၣ်ဒ်န့ၣ် အနီၢ်ကီၢ်န့ၣ် လဲၤဖဲလ့ကပီၤတၢ်လီၢ်တီၤန့ၣ်တၢ် ဝ့ၢ်တုၤလၢတဝီသးပှၢ်ပျဲၢ်ဘီၣ်အိၣ်ခိးတၢ်သ့ၣ်တဖၣ်န့ၣ်နၤ ခွံ တလၢ်မၤကြီတဂ့ၤ တၢ်သ့ၣ်တဖၣ်န့ၣ် နတၢ်ဘီၣ်သိၣ်ထံဘီၣ်သိၣ် နတၢ်ခ့ယုၢ်ထံၣ်ခ့ယုၢ် ပှၤကညီတၢ်လီၤသးဒုးလဲၤခီၣ်လီၢ်အိၣ် ဟးက့ၤခီၣ်လီၢ်တအိၣ်ဝဲအိၣ်ဒီးဒူၣ်လံဒိၣ်ဖုတဝဲ ပှၤသ့ၣ်ညါနီတစဲးဘၣ်နၤဧၢ ဒိၣ်ဖုမ့ၢ်သ့ၣ်ညါဒုးလဲၤကဘူၣ်ဝဲလဲၣ် ခဲန့ၣ်ဘျီန့ၣ်ဒီး တဝီသးပှၢ်ပှၤသ့ၣ်တဖၣ်န့ၣ်နီၤ တဲထီၣ်က့ၤဝဲဒၣ်နီၤ သကိးကဒဲဒဲန့ၣ် ကဲအဝဲမၤတဘၣ်ဘၣ်နီၤ ကဘၣ်ဒုးသ့ၣ်ညါဆိတဝီသးပှၢ်အံၤနီၤ က့ၤလီၤယီၤလၢတဝီန့ၣ်ယါတန့ၢ်ဧါနၤ ပှၤတဘျီန့ၣ်မၤတဘၣ်လီၤဘၣ်ဒီး ပှၤက့ၤလီၤတုၤဝဲတဝီလီၤဒီး ပှၤတဲကျၢၤဘၣ်တဝီသးပှၢ်အဖိမါလီၤန့ၣ် ဟဲထီၣ်န့ၣ်တဝဲ ဟဲထီၣ်ဒီဒူၣ်ဒီထၢ ပှၤဒူဖိတဝီန့ၣ်တဝဲ တၢ်တဝီဒိၣ်ကံ ဟဲထီၣ်တုၤလီၤဒီး ပှၤတပာ်ဒ့ၣ်ပာ်ကမၣ်ဝဲနီၤ တံၤဖးဖံဒီးတံၤကမျၢၢ်ဘၣ် ဘၣ်မနုၤဃိလဲၣ် တၢ်လၢတံၤဖးဖံဒီးတံၤကမျၢၢ်န့ၣ်နီၤ တချုးတၢ်ကဲထီၣ်ဒဲးဝဲန့ၣ် ဘၣ်ဃးလၢဖးညါသိးပၢ်န့ၣ်မ့ၢ်နီၤ ဖးညါသိးပၢ်မါန့ၣ်နီၤ ပကတဲဘၣ်မါန့ၣ် သ့ၣ်ညါသ့ၣ် သ့ၣ်ညါဝဲဖးညါသိးပၢ်ဂ့ၢ်လီၤ အကလဲၤဝဲန့ၣ် ကလဲၤဟံးတၢ်ထူးတၢ်တီၤလီၤတံၢ်လံ ကလဲၤကူၣ်မၤကၤတၢ်တမံၤမ့ၢ်နီၤ တမ့ၢ်လဲၤဃုခးတၢ်ဘၣ် သနာ်က့ဒီးသးဂ့ၤဒီးယ့ၢ်လီၤနီၤ ဘၣ်ဃးလၢဖးညါသိးအမိၢ်တဂၤတဝဲ သနာ်က့န့ၣ်နီၤ ပာ်ဒ့ၣ်ပာ်ကမၣ်ဝဲဒၣ်တံၤ ပကတဲမ့ၢ်နီၤ ကမျၢၢ်ဒီးတံၤဖးဖံတသ့ဘၣ် တဝီသးပှၢ်ဘၣ်မနုၤဃိလဲၣ် တချုးတၢ်ကဲထီၣ်ဒဲးဘၣ်န့ၣ်နီၤ သးတဲပလီၢ်ပာ်လံ ဖးညါသိးပၢ်န့ၣ်မၤတဂ့ၤ မၤတဂ့ၤ တၢ်ဘီသိၣ်ထံဘီသိၣ်လီၤ တၢ်လီၢ်တၢ်ကျဲတက့ၢ်န့ၣ်နီၤ တဝီသးပှၢ်ပျဲၢ်ဘၣ်န့ၣ် ကျဲတဘိန့ၣ်အိၣ်ခိးဝဲဒၣ် ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီနီၤ အဝဲဒီးမၤတဘၣ်ဘၣ် သနာ်က့ဒီးမ့ၢ်ဒၣ်တၢ်အကစၢ်တၢ်ကမၣ်လီၤမ့ၢ်နီၤ ပာ်ဒ့ၣ်ပာ်ကမၣ်ဝဲဒၣ် တံၤဖးကီဒီးတံၤကမျၢၢ်တသ့လီၤယ့ၢ်ဘၣ် ကဲအဝဲဒီးမၤတဘၣ်ဘၣ် ဒိၣ်ဖု တသုလဲၤတကိးဘၣ်တကိးနီၤ အဝဲဒီးကဲထီၣ်သးဒ်လံ သနာ်က့ဒီးခဲမုၢ်ဆ့ၣ်ဒုး ပကဘၣ်မၤဂ့ၤမၤဝါထီၣ်က့ၤလီၤ အဝဲတၢ်နၤညါဒီး ပတက့ၤလီၤယီၤလၢတဝီဘၣ် ပကတ့အီၣ်န့ၢ်အလီၢ်ဒီး ပကပာ်ဖဲတဝီဃၢၤလီၤ ပဝဲပတဝီလုၢ်လၢ်ဒ်အံၤနီၤ ဘၣ်ဃးလၢပှၤသံဆူၣ်သံကၠီနီၤ ကၢသံလိာ်သး အီၣ်သံလိာ်သး ဘၣ်ဒီးဃဲၤ ဘၣ်ဒီးကွၢ် ဘၣ်ဒီးဒီ ဘၣ်ဒီးကျိမတၤနီၤ ဘၣ်ဃးလၢပှၤသံဆူၣ်သံကၠီသ့ၣ်တဖၣ်အံၤ ပတက့ၤလီၤယီၤလၢတဝီဒီး ပလုၢ်ပလၢ်တအိၣ်ဘၣ်နီၤ သနာ်က့န့ၣ် ပကဘၣ်တ့အီၣ်န့ၢ်အလီၢ်လီၤဆီဒ်အံၤဘျီဒီး ပကဘၣ်မၤဂ့ၤမၤဝါထီၣ်က့ၤလီၤ ခဲမုၢ်ဆ့ၣ်တဲဝဲ အၢၣ်လီၤအီလီၤသးလီၤန့ၣ် နမၤတဘၣ်အီၤနီၤ ကဲန့ၣ်တၢ်တနၤန့ၣ်နၤ မ့ၢ်ဘၣ်တဲလၢအဖုန့ၣ်မ့ၢ်နီၤ ပှၤစိာ်သီဝဲဒၣ်ဖဲ တဝီသးပှၢ်ပျဲၢ်အိၣ်ခိးဒၣ်တ့အီၣ်ဒီးအလီၢ်ဒီးန့ၣ်နီၤ ပှၤတ့ထီၣ်န့ၢ်ဝဲဒီး အဝဲဒၣ်ဖးညါသိးပၢ်အလီၢ်ဒီး မိၢ်မိၢ်နီၢ်နီၢ်နီၤ ပှၤပာ်ထီၣ်န့ၢ်အီၤဖဲလီၤတဲဝဲ ပှၤတဘျီန့ၣ်နၤ ဝဲဟဲကၠီသံလံ တၢ်ပှၢ်သံလဲၤလဲၤနၤ ဆီလီၤတကိးတကိးတကိးနီၤ ပှၤတဝီသးပှၢ်ဒုး တဲတကိးလီၤဒီး တဲထီၣ်က့ၤဝဲပှၤသ့ၣ်တဖၣ်န့ၣ် ကဲ အဝဲဒီးမၤတဘၣ်ဒီး ခဲမုၢ်ဆ့ၣ်ဒုးဒ်သိးတၢ်ဂ့ၢ်တၢ်ကျိၤနီၤ တၢ်ဆၢကတီၢ်ထဲန့ၣ်ထဲန့ၣ် ပှၤတဂၤ ပကတဲလဲၣ်ထီၣ်ခူၣ်လီၤက့ၤလီၤတဲဝဲ အဝဲသ့ၣ်န့ၣ်နီၤ စိာ်သီဝဲတၢ်နၤန့ၣ် တံၤ ကမျၢၢ်ဒီးတံၤဖးဖ့န့ၣ် သးတမုာ်ဒိၣ်ဒိၣ်ယံၤဘၣ်နီၤ သနာ်က့နမၤတဘၣ်လီၤယံၤဘၣ် တၢ်ကဲထီၣ်သးဒ်န့ၣ်တဲဝဲ တဘျီန့ၣ်နၤ တဲတဂ့ၤ နၤအီၣ်ယၤအီၣ်နၤ ပှၤတံၤကမျၢၢ်တံၤဖးဖ့န့ၣ် မၤတဘၣ်ဘၣ်နီၤ ပှၤအီၣ်ဒီးကဘၣ်အီၣ်ဒီးယံၤလီၤတဲဝဲ နၤအီၣ်ယၤအီၣ်န့ၣ် အိၣ်ကနၣ်ပှၤပိာ်ခွါလဲၣ်လဲၣ်တဲဝဲ ဃၣ်ဃၢၤဒူၣ်ဒီးအိၣ်ဝဲဒ်သိးပကတဲမးနီၤ ဖါညၣ်သိးပၢ်နီၤ ဒီးဖါညၣ်သိးမိၢ်တဲဝဲ ဒီးအဆွေမျိုးသ့ၣ်တဖၣ်အိၣ်ခိးက့ၤဖါညၣ်သိးပၢ်ဒ်န့ၣ်လီၤတဲဝဲ တဘျီန့ၣ်နၤ ပှၤဘူးထီၣ်လၢမုၢ်ကဝီၤလီၤနီၤ ဖါညၣ်သိးမိၢ်န့ၣ်နီၤ ဒီးဖါညၣ်သိးအဆွေမျိုးနီၤ က့ၤလီၤက့ၤလၢတဝီန့ၣ် တဲကျၢၤဘၣ်က့ၤဝဲဒၣ်တဝီသးပှၢ် ပှၤအိၣ်ခိးဝဲဒၣ်ပှၤသံသ့ၣ်တဖၣ်န့ၣ် တဲထီၣ်ဝဲက့ၤ အဝဲဒီးခဲမုၢ်ဆ့ၣ်ဘၣ်ပကဲထီၣ်က့ၤလီၤနီၤ သးဖိခွါဒီးဘူၣ်သးမံလံနီၤ အဝဲဒီးဘူၣ်သးမံဒိၣ်မးတဲဝဲ ခဲန့ၣ်ဒီးတဝီသးပှၢ်ပှၤသ့ၣ်တဖၣ်တဲထီၣ်ဝဲန့ၣ် ဘၣ်ကိၢ်ဘၣ်ဂီၤတဂ့ၤနၤ ပကတဲမးအဝဲဒီးခဲမုၢ်ဆ့ၣ်ဒီးနဟဲထီၣ်က့ၤဝံၤလီၤ သနာ်က့ဒီးအံၤသံလံ သနာ်က့ဒီးပှၤအံးထွဲကွၢ်ထွဲနၤ ပကမၤကွၢ်န့ၢ်နၤကနးလီၤမးနီၤ ဘၣ်ကိၢ်ဘၣ်ဂီၤတဂ့ၤ ပှၤတုၤလီၤပှၤက့ၤလီၤသ့ၣ်တဖၣ်လီၤ အိၣ်တ့ၢ်က့ၤဝဲနီၤ တဝီသးပှၢ်ပှၤတံၤကမျၢၢ်ဒီးတံၤဖးဖ့န့ၣ်တဲဝဲ တဘျီန့ၣ်နၤ နၤအီၣ်ယၤအီၣ်နၤ နၤဒိထါယၤဒိထါနီၤ ပှၤတဘျီန့ၣ်လၢတဝီပူၤနီၤ ဒ်သိးပှၤကညီလၢအိၣ်ဒီးထွံၣ်သ့ၣ်တဖၣ်န့ၣ် နၤထွံၣ်အိၣ်ယူၤထီၣ်လံတဲဝဲ ထွံၣ်အိၣ်ယူၤထီၣ်တဘျီန့ၣ် နၤပှၤလီၤဂာ်မးဒ်သိးနီၤ ဖါညၣ်သိးပၢ်န့ၣ်ဂ့ၤထီၣ်မးရီကျါနၤ ပှၤဂ့ၤထီၣ်ရီလီၤနၤဧၢ တံၤကမျၢၢ်မ့ၢ်တံၤဖးဖ့ဧါ တဲတဘၣ်ဘၣ် ဒီးတဝီသးပှၢ်သ့ၣ်ပှၤသ့ၣ်တဖၣ်အိၣ်ဂၤဆံဘျဲၣ်ဘျဲၣ်ဒီးယံၤတဲဝဲ အိၣ်ဆိးမးလီၢ်ခံဂ့ၤထီၣ်မးရီနၤ နသ့ၣ်ညါနၤ တမ့ၢ်ယဟဲမၤပ့ၤပိာ်နသူနီတမံၤဘၣ်နီၤ အ့ဟ့ၣ်ဒီးကလီၤခီလီၤ ဒိၣ်ဖုနသံလံမ့ၢ်ဧါနၤ သးဝဲတမ့ၢ်ဖါညၣ်သိးပၢ်ဘၣ် သးဝဲဒၣ်မ့ၢ်ဝဲတၢ်ပိာ်မုၣ်ဖိတဂၤလၢ အဝဲဒၣ်ဒုးနဲၣ်ဝဲဒၣ်တံၤဖးဖ့န့ၣ်တဲဝဲ နမံမီၢ်တၢ်ပိာ်မုၣ်တဂၤန့ၣ်လီၤ. အဝဲအနီၢ်ကီၢ်န့ၣ် အဲၣ်ဒိးတဲကျၢၤဘၣ်တဝီသးပှၢ်ပှၤဒ်အံၤ ဒီးတဝီသးပှၢ်သ့ၣ်မ့ၢ်နီၤ သနာ်က့န့ၣ် ဘၣ်ဃးလၢပှၤတဂၤအံၤနီၤ အတၢ်သံအဂ့ၢ်အကျိၤန့ၣ် ပာ်ဒ့ၣ်ပာ်ကမၣ်ဝဲဒၣ်နီၤ အဒိၣ်ဖုလၢလဲၤပိာ်အခံနီၤ ဘၣ်ဃးဃုအီၣ်ဃီဒၣ်ခံဂၤတဂ့ၤ ပာ်ဒ့ၣ်ပာ်ကမၣ်အီၤတဂ့ၤမ့ၢ်နီၤ အနီၢ်ကီၢ်န့ၣ် ပှၤတဂၤအံၤလီၤ တၢ်ကမၣ်တၢ်ကစၢ်နီၤ ခီဖျိလၢအဝဲဒၣ် လဲၤဘၣ်သးတၢ်လီၢ်တၢ်ကျဲ တပာ်လံာ်ပာ်ကဲသးတၢ်လီၢ်တၢ်ကျဲဘၣ်အဃိန့ၣ် အဝဲလီၤနီၤ ပှၤတဂၤသးက့ၤကိးပှၤတဂၤလီၤ. သနာ်က့န့ၣ် ပာ်ဒ့ၣ်ပာ်ကမၣ်ဒိၣ်ဖုလၢလဲၤပိာ်အခံခံဂၤတဂ့ၤနီၤ ပှၤတဲထီၣ်တၢ်လီၤနၤ ပှၤတဘျီန့ၣ်ဘၣ်နီၤ အီသံးဝံၣ်ဒီးယၤနၤ တဲတၢ်ပိာ်မုၣ်ဂၤတဲဝဲ တချုးလၢယက့ၤဘၣ်ဒီး ယကအီသံးနီတခွးတဲဝဲ အိၣ်ဝဲကိးပူအီၣ်ဘၣ်တဂၤ တဂၤတဂၤနီၤ ပှၤတဂၤမးန့ၣ်တသီၣ်တသဲလၢၤဘၣ်တဲဝဲ ပှၤဖါညၣ်သိးပၢ်န့ၣ် ကနီၤနီၤကစုကစုလီၤယံၤလီၤ ဘူးလီၤဒဲးသ့န့ၣ် အံၤ ဖိဒိၣ်မုၣ်ဧၢ အီချ့အီချ့ အီဝံၤနၤက့ၤက့ၤ ပပျံၤတၢ်ဖုးတၢ်ထွံၣ်အိၣ်ယူၤမတကရၤမးတဲဝဲ တဘျီန့ၣ် တဝီသးပှၢ်န့ၣ် ဟဲနီၤဒီးကၠီဝဲဘိဖးထီ ဒီးပှၤကညီအိၣ်တဂၤခံဂၤလီၤက့ၤနီၤ ဒီးဖျီ ဖါညၣ်သိးပၢ်ဒီး နီၢ်သးလံဧါပှၤတဲ ဒီးမ့ၢ်ကီးသံတမ့ၢ်ယၤနၤ ပှၤဟဲဝဲဘူးထီၣ်ဘူးထီၣ်န့ၣ်နၤ ဖါညၣ်သိးပၢ်ကွၢ်လီၤဝဲတဝီသးပှၢ် မ့ၢ်တမၤဟ့ၣ်ညီဝဲအံၤ တဝီသးပှၢ်ဆိကမိၣ်လီၢ်ခံရီ ဒီးဖျီ ဖါညၣ်သိးပၢ်နသံလံတမ့ၢ်ယၤနၤ သံဒုးသံဧဲ သနာ်က့ယၤတမ့ၢ်ဖါညၣ်သိးပၢ်ဘၣ် ဖါတံၢ်တဝီသးပှၢ်နီၤ ကိးလီၤပၠးဒီးမံၤအိၣ်တၢ်လီၢ်တၢ်ကျဲဖဲန့ၣ်ဖဲန့ၣ်ဒီး တဲပျးလီၤဝဲဘၣ်ဃးလၢ ပှၤတဂၤအံၤနီၤ သးက့ၤကိးလံ တဘၣ်ပာ်ဒ့ၣ်ပာ်ကမၣ်ဝဲဒၣ် တံၤကမျၢၢ်တံၤဖးဖ့တဂ့ၤမ့ၢ်နီၤ တဘျီန့ၣ်နၤ ဟ့ၣ်လီၤဝဲသ့နီၤ ဟံးန့ၢ်ဝဲသ့လၢ တံၤဖးဖ့စုလိၤန့ၣ် အီၣ်မးကြီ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 နီၤ အီသံးအီမတၤမတၤဝံၤလီၤန့ၣ် နက့ၤထီၣ်ဝဲလၢအလီၢ်ဝဲတ့အီၤန့ၣ်နီၤ ထိၣ်လီၤဃံသးဒီးသံဝဲန့ၣ်လီၤ တဲဝဲ ပှၤထံၣ်ဝဲတၢ်သူသူတခါနီၤ ဟးထီၣ်ဝဲဒၣ်ဖဲ ဖါညၣ်သိးပၢ်လိၤန့ၣ်နီၤ လီၤဂာ်ပှၤပိာ်မုၣ်အက့ၢ်အဂီၤတဲဝဲ ဟးထီၣ်ဝဲလီၤန့ၣ်နီၤ ထိၣ်လီၤခိၣ်န့ၣ်နၤ လီၤဂာ်ပကတဲမးဒီးလၢ ထးခီတပၤန့ၣ် ကလံၤန့ၣ်တဲာ်ထီၣ်တၢ်လၢထးခီတပၤလီၤန့ၣ် လီၤမၢ်ဝဲန့ၣ်လီၤ. ပှၤတဝီသးပှၢ်န့ၣ်သ့ၣ်ညါဝဲလံနီၤ အဝဲဒုးပာ်ဒ့ၣ်ပာ်ကမၣ်ဝဲနီၤ တံၤကမျၢၢ်တံၤဖးဖ့တသ့ဘၣ် သနာ်က့ဒီးပတပာ်ဒ့ၣ်ပာ်ကမၣ်ဘၣ် အဝဲဒီးအဝဲဘၣ်ယိၣ်လၢပတပာ်ဒ့ၣ်ပာ်ကမၣ်ဝဲတံၤကမျၢၢ်တံၤဖးဖ့လီၤန့ၣ် ဟဲဒုးသ့ၣ်ညါပှၤတဲပှၤလီၤနီၤ. ပှၤတဘျီန့ၣ် တဝီသးပှၢ်ဒီးပှၤဒူဖိတဝဲထီၣ်သ့ၣ်တဖၣ်န့ၣ် တက့ၤလီၤလၢတဝီပူၤလၢၤဘၣ်နီၤ ကဘၣ်အိၣ်ဝးထီၣ်က့ၤဝဲမုၢ်ဟဲလီၤတဲဝဲ. တုၤလၢမုၢ်ဆ့ၣ်ဝါလီၤဒီး ခဲန့ၣ်အဖိအမါဟဲထီၣ်ဒီး ပှၤကူကလံၤကၤကလဲနီၤနီၤ ခဲန့ၣ်ပှၤယီၤထီၣ်လီၤန့ၣ် ပှၤလဲၤခူၣ်လီၤလၢတၢ်သွၣ်ခိၣ်န့ၣ်လီၤနီၤ. ပှၤခူၣ်ဘံခူၣ်ဘၢလီၤမတၤဝံၤလၢ တဘျီနီၤ ပှၤမၤက့ၤမၤဝါက့ၤဝဲဖါညၣ်သိးပၢ်မတၤဝံၤလီၤန့ၣ် တံၤကမျၢၢ်န့ၣ်တံၤဖးဖ့န့ၣ်နီၤ မၤတဘၣ်ဘၣ်နီၤ ခဲန့ၣ် မံအိၣ်တကိးဝဲတဝီသးပှၢ်တနၤနီၤ ခဲန့ၣ်က့ၤလီၤက့ၤဝဲလၢအကစၢ်တဝီလီၤတဲဝဲ. က့ၤလီၤတုၤဝဲဒၣ်ဖဲအကစၢ်တဝီလီၤနီၤ ပှၤစးထီၣ်ဖဲန့ၣ် အိၣ်ဘှံးအိၣ်သါက့ၤဝဲလံတဲဝဲ. ဘၣ်မနုၤဃိလဲၣ်နီၤ တဲလိာ်သးကအိၣ်ဘှံးအိၣ်သါနီတတီၤဘိ ဘၣ်မနုၤဃိလဲၣ် တၢ်ကဲထီၣ်သးပှၤလီၤတူၢ်လီၤဆီရၤမးနီၤ အဝဲဂ့ၤလၢပဝဲန့ၣ်နီၤ မၤသးတၢ်ထံတၢ်တီကစၢ်အံးထွဲကွၢ်ထွဲဘၣ်ဒံးနီၤ ပတသံဘၣ်ဘၣ်မးနီၤ. စးထီၣ်ဖဲန့ၣ်နီၤ ဘၣ်ဃးလၢပကတဲမးနီၤ တံၤဖးဖ့တံၤကမျၢၢ်န့ၣ် အိၣ်ဘှံးလီၤတဲဝဲ. အိၣ်ဘှံးဝဲန့ၣ်နၤ ပှၤဘူးထီၣ်လၢပှၤမၤဘုမၤဟုနီၤ ခဲန့ၣ်နၤ ပှၤကိးဘုကိးဟုမတၤဝံၤလီၤ ပှၤဒီဒီနံၣ်ဒီးယံာ်ညါအိၣ်ဘှံးတဝဲ တဘျီန့ၣ် ဖုသးပှၢ်ဟဲဒီးလံနၤ ကိညီ ကိညီ ကိညီနၤ ဧၢလံ ဧၢ ဖဲလံနၤ ဒီးဖျီၣ်ဟု တမ့ၢ်ဘၣ်အံၤနၤ ဖုတဲန့ၣ်သုလၢညါတၢ်လီၢ်တီၤန့ၣ် သုလဲၤဘၣ်နီထံၣ်ဒံးယၤနၤ တၢ်ဖိတၢ်လံၤအါမး ဖုတဲ ဘၣ်ဃးလၢတၢ်ဖိတၢ်လံၤလၢအမဲလီၤတူၢ်လီၤဆီနီၤ ဒ်သိးကဆီနာ်က့သ့ၣ် အမဲလီၤတူၢ်လီၤဆီဒီးက့ ပှၢ်တဘ့ၣ်န့ၣ်တဝဲ ပှၢ်ဖုဟဲထီၣ်ဟဲထီၣ်ဟဲထီၣ်ဘူးသးလံတဝဲ ဖုသးပှၢ်နီၢ်ဆ့ၣ်နီၤဃဲ ပှၢ်ဖုကအိၣ်ဘှံးကွၢ်နီၣ်တတဲာ်တတီၤဖိဝဲဖု ဘၣ်မနုၤအဃိလဲၣ်နီၤ စးထီၣ်ပတၢ်ကဲထီၣ်သးတမံၤဘၣ်တမံၤတမံၤဘၣ်တမံၤနီၤ ပှၢ်ပဝဲဂ့ၤလၢပဃုဃာ်အီၣ်တၢ်နာ်က့သ့ၣ်ဒီး ပလူပပာ်အီၣ်တၢ်နီၤ တကးဒံးဘၣ် တၢ်ထံတၢ်တီကစၢ်ဒီးကွၢ်လၢ်ပှၤယ့ၢ်လီၤနၤ မ့ၢ်တကွၢ်လၢ်ပှၤဒုးပှၤလီၤဘၣ်သံဘျုးဘျီလံဖုတဝဲ အုယၤအုယၤ သနာ်က့ဘၣ်ဃးလၢ နသုတၢ်လုၢ်တၢ်ပာ်ဒီး နသုပာ်ဒိၣ်ပာ်ထီဝဲဒၣ်သ့ၣ်ကစၢ်ပှၢ်ကစၢ်ကစၢ်ကလိကစၢ်န့ၣ်နီၤ သနာ်က့န့ၣ် လၢသုသနၢၣ်ဒၣ်ဝဲန့ၣ် အံးထွဲကွၢ်ထွဲလၢ်ဝဲနသုလီၤ တဘၣ်နီတမံၤဘၣ် သနာ်က့ဖုကတဲနၤလၢပှၢ်တဘ့ၣ်န့ၣ်နီၤ လဲၤကွၢ်နီတဘျီဘၣ်လဲၣ် တၢ်ဖိတၢ်လံၤလီၤတူၢ်လီၤဆီရၤဘၣ် ဖုဒီးဖုညၣ်ဘီၣ်လီၤမးနီၤ ဖုညၣ်ပှၢ်လီၤတဝဲ ဖုမ့ၢ်ညၣ်ဘီၣ်ဒုးဖုလဲၤလီၤတဝဲ ခဲန့ၣ်ဖုသးပှၢ်န့ၣ်ဒီး ခဲန့ၣ်တဲတကိးတၢ်ဒီးနီၤ တံၤကမျၢၢ်ဒီးတံၤဖးဖံမတၤဝံၤလီၤဒီးထိၣ်လီၤခိၣ်က့ၤလီၤတဝဲ ပှၢ်တဘျီန့ၣ်နၤ အိၣ်ဘှံးဒၣ်ဒီဒီနံၣ်လီၤနၤ ပှၤကွၢ်ကျိဒုးမၤသးထီၣ်အံၣ်ထီၣ်ဆံၣ်အီၤယ့ၣ်နီၤ ကဘၣ်သမံသမိးဒီး ကဘၣ်မၤပျီက့ၤကွၢ်ကျိဖိဝၣ်ဖိမတၤလီၤဒီး ခဲန့ၣ်နၤ တံၤကမျၢၢ်န့ၣ် ကွၢ်ဃီၤဝဲတံၤဖးဖံန့ၣ်တမ့ၢ်ဘၣ်နၤဒိဖု အဝဲမ့ၢ်ဒီးဆိကမိၣ်ဆိကမးယဲလဲၣ်နၤ ဘၣ်ဃးလၢဖုသးပှၢ်တဲဝဲတၢ်လီၢ်တက့ၢ်န့ၣ် လဲၤဘၣ်နီတဘျီဘၣ်နီၤ ပလဲၤလၢညါဘျီဘူၣ်ကတုၤလံဒီး တိၢ်နီၣ်ဒီးဖးညါသိးပၢ်တဂၤဒီး ဃဲးဃဲးဒီးက့ၤ ကဲထီၣ်သးတတီၤတတီၤတတီၤနီၤ အဝဲဒီးမၤတဘၣ်လီၤ အိၣ်တ့ၢ်ခံဂၤလီၤ မ့ၢ်ထံၣ်ပှၤကူၣ်ပှၤကညီဃုအီၣ်ဃုအီတၢ်လီၤတူၢ်လီၤဆီဒုး ပရ့ဒုးပရ့သ့လီၤနီၤ သနာ်က့ဒုးမ့ၢ်ပိာ်ပခံဒုးအဲၣ်လီၤဘၣ်ဒိဖု ပှၤပိာ်ပခံဂၤဂၤကဲထီၣ်သးစုမဲာ်ကဲမဲာ်ယါပှၤ ကစၢ်နာ်က့သ့ၣ်ဘၣ်ဘျီဒီးပျံၤလီၤသးဒီးယ့ၣ်တဝဲ အုယၤအုယၤ ဆိကမိၣ်ဒ်န့ၣ်နၤ အဝဲဒၣ်ဒိဖုတဝဲ အဝဲဒီးမၤတဘၣ်ဘၣ် တနံၤညါဒီး နက့ၤကွၢ်ကတဲာ်ကတီၤက့ၤနကျိန့ၣ်နီၤ ဘျါအံၣ်မတၤနီၤ ဘၣ်ဃးလၢမံၤဖိကသီဒီးလိၤချ့မတၤပှၤသၣ်မတၤ ကွၢ်မ့ၢ်လီၤတံၢ်လီၤဆဲးနီၤ အဝဲအိၣ်မ့ၢ်ယၢၤမးဒီးပကလဲၤလီၤ မ့ၢ်တယၢၤဒီးပကဘၣ်မၤအါထီၣ်လီၤတဝဲ ကဘၣ်က့ၤလီၤလၢတဝီ ပကစၢ်တဝီဒီးပှၤမၤသးယံၤတစဲးဖိ တဲလိာ်သးဘၣ်နၢ်ဘၣ်နၢ်လီၤနီၤ ပှၤလၢခံဘျီနီၤနီၤ သမံသမိးဒၣ်ကျိဒီးဒၣ်ကွၢ်ထံကွၢ်ဆးလီၤန့ၣ်နီၤ ကျိချံပှၤသၣ်န့ၣ်ယၢၤလီၤတဝဲ သနာ်က့န့ၣ်နၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ပှၤအမါခံဂၤန့ၣ် ထံၣ်လိာ်သးလီၤတဲတကိးတၢ်နီၤ ဒီးအဝၤန့ၣ်တဝဲ တမ့ၢ်ဘၣ်နၤဒိၣ်ဖုနီၤ နသုကလဲၤတၢ်ဒီးသုမၤတၢ်တမံၤတမံၤတမံၤကန့ၣ်နီၤ ဒွးထံအီၤကၠီၣ်ထံအီၤလီၤက့ၤနီၤ မ့ၢ်ကြၢးလဲၤမးဒီးကြၢးလဲၤ မ့ၢ်ကြၢးမၤဘၣ်ဒီးမၤနီၤ လဲၤနၢ်ကံၣ်နၢ်ကိၤဒီး ပကတဲမးနီၤ ပာ်ဒိၣ်ပာ်ထီသုသးတဂ့ၤ တၢ်လၢသံဒိၣ်ပှၢ်ဒိၣ်မ့ၢ်နီၤ ကစၢ်အိၣ်ဝးတအိၣ်ဝးန့ၣ် ထံၣ်ကၠိကွၢ်တဖျါဘၣ်နီၤ ခဲန့ၣ်ဘျီန့ၣ်နီၤ ဘၣ်ဃးလၢတံၤဖးဖံတံၤကမျၢၢ်န့ၣ်နီၤ ကနၣ်ဝဲဒၣ်အမါကလုၢ်လီၤနီၤ တဲထီၣ်ဝဲအမါန့ၣ်နီၤ ခံခီယၢ်ပၤန့ၣ်တဝဲ ဘၣ်ဒုးဘၣ်နီတမံၤဘၣ်လဲၣ်နၤ ပှၤမုၣ်ပှၢ်နီၤ ဘၣ်မနုၤဃိလဲၣ် ပလဲၤဃုဃာ်အီၣ်တၢ်ဒီးပလုၢ်တၢ်ပာ်တၢ်မၤလီၤ သးဒိၣ်ဖုဒီးသးန့ၣ်နီၤ ခီဖျိလၢတပာ်ဒိၣ်ပာ်ထီသးဘၣ် လဲၤလၢသံၣ်ပှၢ်ပူၤနာ်က့သ့ၣ်န့ၣ်နီၤ နံၣ်အီၣ်နံၣ်အီၣ်တၢ်ဖိတၢ်လံၤန့ၣ် တက့ၢ်လၢလုၢ်ထီၣ်ပာ်ထီၣ်တၢ်လီၤတဝဲ စးထီၣ်ဝဲဖးညါသိးပၢ်တဂၤပိာ်ခံအံၤနီၤ ပတၢ်လုၢ်တၢ်ပာ်မတၤဟးဂီၤပှၤ မၤဘၣ်ဒိတၢ်သိၣ်တၢ်သီဖးအါညါတဝဲ တဲဝဲသ့သ့ဘၣ်ဘၣ်ဘျီဒီး တၢ်တဘျီညါနီၤ ဃ့ဝဲခွဲးဒီးမါမူးမူးနီၢ်နီၢ် ကလဲၤဝဲတၢ်တဘျီညါအံၤန့ၣ်နီၤ ကခးဝဲတၢ်ဖိတၢ်လံၤဒီဒူၣ်လီၤ. သနာ်က့န့ၣ် ကမၤန့ၢ်ဝဲန့ၣ် ကညၣ်ညၣ်လီၤန့ၣ်နီၤ ကစဲးအိၣ်ဘှံးဝဲတကၠိၢ်ဖိဒ်န့ၣ်မ့ၢ်နီၤ. တဲလိာ်သးဘၣ်နၢ်ဘၣ်နၢ်လီၤလၢခံနီၤ လဲၤသံကွၢ်သံဒိးဝဲဒၣ်လီၤတံၢ်ဒီးဖုသးပှၢ်န့ၣ်တဖျါဝဲဒ်နီၤ. ဖုသးပှၢ်တဲပၠးတၢ်လီၢ်တၢ်ကျဲဝဲန့ၣ်ဝဲန့ၣ်နီၤ နသုလဲၤတၢ်န့ၣ် လၢညါတဘျီန့ၣ် ဘူးကတုၤလံ နသုမဲာ်လဲစဲးလဲၤတသီလီၤန့ၣ် တုၤတၢ်တၢ်လီၤမ့ၢ်နီၤ. ခဲန့ၣ်ဒၣ် မ့ၢ်တဘၣ်တဲလၢအဖုန့ၣ်နီၤ အိၣ်ဘှံးဝဲန့ၣ်တသီဧါခံသီဧါ ဝံၤထီၣ်ဝဲဒီးထၢၣ်ဒီးမီၤဒီးကျိဒီးဝၣ်ဒီးတပၢၤနီၣ်ဒိလီၤဖျီလီၤတဝဲ ဖျီ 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 ဖျီနၤ ပှၤတဘျီန့ၣ်နီၤ လဲၤဘၣ်ဝဲအလီၢ်ကျဲဖဲ ဂုၢ်ဘံဝဲနီၤ ဖးညါသိးပၢ်လီၢ်ကျဲမ့ၢ်ဂ့ၤနီၤ တိၢ်နီၣ်ဝဲဒီးမီတၢ်တီန့ၣ် အလီၢ်ကျဲမ့ၢ်ဂ့ၤနီၤ လဲၤတလၢလီၤန့ၣ်နီၤ မုၢ်ဟါန့ၣ်ဝဲသ့ၣ်လၢကျဲတဝဲ မံတ့ၢ်ဖဲတနၤနီၤ ဖီတံၤအီၣ်မတၤနီၤ လူတၢ်ပာ်တၢ်အီၣ်မ့ၤအီထံမတၤဝံၤလီၤန့ၣ် ထိလီၢ်ခိၣ်လီၤန့ၣ်နၤ ဖျီလီၤတဝဲ ခဲန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ ပှၤလဲၤမံတ့ၢ်ဝဲကျဲတနၤဘျဲၣ်ဘျဲၣ်န့ၣ်နီၤ ပှၤအါကတၢၢ်ဒ်န့ၣ်လီၤတဝဲ စဲလဲၤထီၣ်လံ ပှၤတဘ့ၣ်န့ၣ်နၤ ကွၢ်ကၠိဝဲကစၢလီၤန့ၣ်နီၤ ပှၤနီၤကွၢ်ဒုး သနာ်က့တဒိၣ်ပသ့ဘၣ်နီၤ အိၣ်သးကဆီန့ၣ်တဝဲ ပှၤတဘျီန့ၣ်နၤ တံဖးဖံန့ၣ် တဲဝဲနၤ တမ့ၢ်ဘၣ်ဒိၣ်ဖု အဝဲတၢ်လီၢ်တက့ၢ်န့ၣ်နီၤ ကွၢ်ကၠိလီၤဂာ်ဘၣ်လၢ ဘၣ်ဒီးဒုးတၢ်ဖိတၢ်လံၤဒုးကအိၣ်ညါဖးရၣ်ညါနၤ ပှၤကနၣ်ဝဲဒီးဝဲနၢ်ကယီကယီကယီဒီး မ့ၢ်ထိၣ်ဖိလံၣ်ဖိကွၢ်ကယူၤပှၢ်တၢ်အုးတၢ်သီၣ်ကွၢ်တဲဘၣ်ဘၣ်, ကဆီဘၣ်န့ၣ်ကိးသီဒံးတဲဝဲ. တၢ်လီၢ်တီၤဒုးဒ်သိးဖုသးပှၢ်တဲဘၣ်ဒီးမ့ၢ်နၤဒိၣ်ဖု, တၢ်ဖိတၢ်လံၤဒုးဘၣ်ဒီးမ့ၢ်ဘၣ်တဲမ့ၢ်ဘၣ်ကွၢ်လၢဖုန့ၣ်မ့ၢ်နီၤ, ဘၣ်ဒီးဒုးကဖးယၤကဲမၤယံာ်မၤနီၢ်သ့လၢၤဘၣ် ပကဝီၢ်လီၤဖဲကတီၢ်ထံးဒုး လီၤလီၤနီၤ လီၤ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 နၤ ပှၤတဘျီန့ၣ်တုၤဝဲဒၣ်ဖဲကစၢၢ်ကဆီလၢနီၤ, ကွၢ်ကဒံကွၢ်ကဒါလီၤဒံး နထံၣ်ဝဲကဆီတဝီၢ်တစှၤဘၣ်တဲဝဲ. ကဆီတဝီၢ်န့ၣ်နီၤ အိၣ်မးဒုဆံဘျဲၣ်ဘျဲၣ်ခံဆံယဲၢ်နီၤ ပီသးခံဒီဂ့ၤတဲဝဲ. ပီ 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 ပီနၤ ပှၤကွၢ်ဝဲန့ၣ်နၤ ကဆီန့ၣ်နၤ ဝဲတဒုဒုဒိၣ် တဒုဒုဒိၣ်နီၤ, ပှၤကဆီမံၤသ့ၣ်တဖၣ်ဒုဒုဒိၣ်မးတဲဝဲ. အိၣ်ခွဲးတဖျၢၣ် ပီနၤကွၢ်ကၠိလၢကဆီမံၤသ့ၣ်တဖၣ်လီၢ်ခံန့ၣ်တဲဝဲ, မၤသးဒ်သိးကြဲၢ်အိၣ်ဒီးဖံးတညၣ်တီတီထီထီမီမီတဒုနၤတဲဝဲ. အပှၤဒိၣ်ဖုနကွၢ်ဒ် တၢ်တဒုန့ၣ် ပိာ်ဝဲဒၣ်ကဆီခီၣ်လီၢ်တဘိဒ်အံၤန့ၣ် တြဲၤမ့ၢ်ဧါတဲဝဲ. အိ တြဲၤတြဲၤတဲဝဲ တြဲၤ, တြီတြီတြီတဲဝဲ. တြီဝဲယၢ်ခီယၢ်ခီလီၤနၤ ပှၤကဆီသ့ၣ်တဖၣ်နီၤ မၤသးဒ်သိးမၤချ့ထီၣ်ဝဲခီၣ်ကယီကယီနီၤ ပှၤမၤသးဒ်သိးကြဲၢ်ဒ်န့ၣ်ကသ့ မၤချ့ထီၣ်ခီၣ်ကယီကယီတဲဝဲ. တဘျီန့ၣ်ခံဂၤန့ၣ် လဲၤလီၤဝဲဘူးထီၣ် ဘူးထီၣ်ဘူးထီၣ်နၤ ကနၣ်ဝဲခးဝဲကွဲးပဲပဲန့ၣ်တဲဝဲ. ကွၢ်ကၠိဝဲလၢအလီၢ်ခံန့ၣ်နီၤ တၢ်ဖျါကွီကွီတမံၤတဲဝဲ. တၢ်ဖျါကွီကွီခါဒုး မၤသးဒ်သိးတမ့ၢ်ဘီသိၣ်ဘၣ်နီၤ ဘၣ်ကျီကျးလါဒီးတဲဘၣ်မနၤ. ပှၤတဘျီန့ၣ်တံၤဖးဖ့န့ၣ် တဲဝဲ ကဲဒိၣ်ဖု အိၣ်ခိးအိၣ်ခိးနီၤ, နထံၣ်ဧါ တၢ်လူၤပိာ်ဝဲဒၣ်ကြဲၢ်တဒုန့ၣ် ခီၣ်လီၢ်န့ၣ်တဲဝဲ. ဘၣ်ဒီးကြဲၢ်ဒုးဝဲပျံၤဝဲဒၣ်တၢ်တဒုအဃိန့ၣ်နီၤ အဝဲမၤလၢသ့ၣ်ပူၤပှၢ်ပူၤနီၤ ဃၣ်ဃၢၤတဘူၣ်ဘၣ်ဒီးလူၤပိာ်ဝဲကဆီသ့ၣ်တဖၣ်အခံလီၤ. အဃိန့ၣ် ခီဖျိကဆီအိၣ်ဒံးဒံးဘၣ်ဒီး တၢ်တဒုလူၤအီၤဒူဒူကကိၢ်လူၤအီၤတဘူၣ်လီၤယဲၢ်ဟီနၤ. ဖဲလဲၣ် န့ၣ်ကွၢ်ဝဲစုနၢခီၣ်ထီၣ်လိၤလိၤန့ၣ် ပှၤတဘျီန့ၣ် ဖျါထီၣ်ဝဲဒီဒုန့ၣ်တဲဝဲ. ပှၤကျးလါဖးဘဲဒုတဲဝဲ. ပကၠီဝဲကြဲၢ်ဒုန့ၣ်နၤ ပှၤချ့ဒံဒံကဘၢဒံဒံနီၤ ပှၤကြဲၢ်ဒုန့ၣ်ကသ့ၣ်ညိပိာ်ဝဲကဆီဒု ကဆီတကျိၤန့ၣ် ခံန့ၣ်ဘိးဘိးတယံၤယံၤ တဘိးဘိးတယံၤယံၤနီၤယဲၢ်လီၤတဲဝဲ. ပှၤတဘျီန့ၣ်နၤ အဝဲဒုးကဘၣ်ခးလီၤဒိၣ်ဖု မ့ၢ်တခးဘၣ်ဒုးဘၣ်သ့ၣ်သ့ၣ်န့ၣ်နီၤ ကြဲၢ်တဒုအံၤနီၤ ပတအီၣ်လၢၤဘၣ် ပကဘၣ်ကွၢ်ကျဲၤယလၢကျးလါဒုနီၤ သးကကွၢ်ကျဲၤဝဲကြဲၢ်ဒုတဲဝဲ. တဘျီန့ၣ်နၤ တဲထီၣ်သးဘၣ်နၢ်ဘၣ်နၢ်လီၤ သုးဘူးလီၤသးတစဲးဖိတဲဝဲ ထီၣ်လူသ့ၣ်ခံန့ၣ်အိၣ်ဝဲဃဲ အိၣ်ခိးလီၤဝဲနီၤ တၢ်ဟဲက့ၤဘူးထီၣ် ဘူးထီၣ်ဘူးထီၣ်နၤ ကနၣ်ဝဲကွဲးပဲလံန့ၣ် ဒိၣ်ဖုဧၢခးနၤ လၢဒိၣ်ဖုဧၢခးလီၤန့ၣ်နၤ ပှၤပာ်အူထီၣ်လံနီၤ ကျးလါဒုန့ၣ်နၤ မ့ၢ်ဘၣ်တဘၣ်တဲဘၣ်အီၤတဲဝဲ နၤကိၢ်လံဆံၣ်နၤဧၢ ခါတဆဲန့ၣ်နၤ ညါအိၣ်ဒၣ်လီၢ်ခံန့ၣ် က့ၤစံၣ်လီၤမၢ်ကၠိတဲဝဲ. ကြဲၢ်ဒုန့ၣ် လီၤဃံၤသံဝဲဖဲကဆီလီၢ်နီၤ ပိာ်ဝဲကဆီခံတဘိးတယံၤန့ၣ် ခီၣ်တဲာ်တဲာ်ဝဲန့ၣ်လီၤ. ပှၤစိာ်တၢ်လၢကဆီသ့ၣ်တဖၣ်နီၤ နၢ်ဟူကျိပိာ်ဝၣ်ပိာ်သီၣ်ဒိၣ်ယါလီၤဒီး ပှၤကိးပသူထီၣ်နၤဧၢ, က့ၤထီၣ်ကၠံဖဲသံဒူၣ်ပှၢ်ဒိၣ်န့ၣ် နကိးပသူကိးပတီၤမးလီၤကလၢာ်ဖဲတၢ်တီၤန့ၣ်ဝဲ, ကဒၢကဒၢကဒၢလီၤန့ၣ်နီၤ လီၤမၢ်ဝဲန့ၣ်လီၤတဲဝဲ. ပှၤတဘျီန့ၣ်နၤ ကွၢ်ဒံကွၢ်ဒၣ်နီၤ တၢ်လီၤတူၢ်လီၤဆီတအိၣ်နီတမံၤဘၣ် ကဲဒိၣ်ဖု ပကထိလီၤခိၣ်ဖဲကြဲၢ်ဒုဒုတဲဝဲ. ထိလီၤခိၣ်ဖဲကြဲၢ်ဒုန့ၣ်လဲၤလီၤတဲဝဲ. လဲၤလီၤတဘိယူၤလီၤန့ၣ် နခံဂၤန့ၣ် တဝံထီၣ်လံနၤ ဟ့ၣ် ဒီးဃုကွၢ်ထံနိဒ်ဧဲ, ထံနိမ့ၢ်အိၣ်ဘူးယၤတဲဘၣ်ဝဲနၤ အဝဲဒုးကဘၣ်မၤကနဲညၣ်ညၣ်လီၤဒိၣ်ဖုတဲဝဲ. ကိးလီၤကါလီၤဝဲကနဲ အညၣ်အညၣ်လီၤနီၤ တဘျီန့ၣ်နၤ ပှၤဟးဃုထံဟးဃုနိဒ်တဲဝဲ. ဟးဃုထံဟးဃုနိလီၤန့ၣ်နီၤ ပှၤတအံၤထီၣ်န့ၢ်ဝဲဒီးဃ့လီၢ်န့ၣ်တဲဝဲ. သးဃံဝဲတလိၤတလိၤလိၤညၣ်လဲၤလဲၤနီၤ အူစိၤသဲၣ်စိၤသူၣ်အပှ့ၤဒုးတမၤဘၣ်တဲဝဲ ဃံကွဲအူစိၤသဲၣ်စိၤသဲၣ်ခူၣ်ထီၣ်လၢပျီလီၤ. မၤကနဲညၣ်ညၣ်လီၤတဲဝဲ. သးဃံဝဲန့ၣ်နၤ ပှၤတၢ်န့ၣ်ဃ့ၢ်ပၢပၢယံၤတဲဝဲ. ဆ့ၣ်နီၤအိၣ်ဘှံးအိၣ်သါနီၤ ပှၤတချုးအီၣ်ဒီးယွၤန့ၣ်နီၤ လုၢ်အီၣ်ဒၣ်ပာ်အီၣ်ဒၣ်နီၤ ဃ့ဝဲဒၣ်ဒီး ပှၤကစူၤပှၤကစၢ်န့ၣ်နီၤ ဒုးအီၣ်ဆိဝဲပှၤကစၢ်တဲဝဲ. ဝံၤမးန့ၣ်နီၤ အဝဲသ့ၣ်န့ၣ် အီၣ်မ့ၤအီထံမတၤဝံၤလီၤနီၤ တၢ်တနၤန့ၣ်နီၤ ဃုန့ၢ်ဝဲလီၢ်မံလၢအိၣ်ဒီးလ့ဖိဖဲဖျၢၣ်တဲဝဲ. လဲၤထီၣ်မံၤဒၣ်ဖဲလ့ကိာ်န့ၣ်ဃဲနီၤ ကုၢ်လီၤပၠးနမ့ၣ်အူန့ၣ်နီၤ အီၣ်မ့ၤအီထံဝံၤ ထူအီၣ်မီၤထူမီၤခွါနၤ တဲတကိးတၢ်နီၤ ဒီးသကိးခံဂၤနီၤ ပှၤအဝဲဒုးအီၣ်ဘၣ်လံ ဒိၣ်ဖုလၢခံဒုးဟးပိာ်အခံကြီတဘူၣ်လၢၤဘၣ် ပိာ်လိာ်သးခံခံဂၤလီၤတဲဝဲ. တဲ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 နၤ ပှၤဘူးဒီးလၢဖီဖီမုၢ်ဒုးတတုၤဝဲဒံးဘၣ်ဒီး မံဒီးကွၢ်ကိၢ်ကွၢ်ဃၢၤဝးဝးဒုးတၢ်လီၢ်တီၤဒုးမံအ့စ့စ့လီၤဒီး ကနၣ်ဒုးတၢ်လီၤတူၢ်လီၤဆီနီတမံၤတဲဝဲ. တီၢ်လီၤဒီးမံဝဲန့ၣ်လီၤဒီး မံလီၤ တဲဝဲမံ မံ မံနၤ ပှၤနကွၢ်ဒုး ပှဲၤနၢ်ရံၣ်ပှဲၤနၢ်ဖီလဲၣ် တဲတဘၣ်ဘၣ်နၤတဲဝဲ. တဘျီန့ၣ်နီၤ တၢ်ဖီၣ်ဝဲဒၣ်ခီၣ်ဒ့တခါတဲဝဲ, ဘၣ်ဃးတံၤကမျၢၢ်တဲဝဲ. တၢ်ဖီၣ်ဝဲခီၣ်ဒ့န့ၣ် တၢ်စုခါန့ၣ် နအိၣ်မးချံပ့ၤတဲဝဲ. ချံန့ၣ်ချံဒၣ်ဝဲနီၤ လီၤဂာ်ဒ်သိးဘၣ်ကၠီၣ်ကယီကယီနၤ, ဘၣ်ကၠီၣ်ဒီးဝဲဘုးတၢ်ပၠးတၢ်ကယီကယီတဲဝဲ. ဝံၤဝဲထုးက့ၤခီၣ်နၤ ဟ့ၣ်ဒီးမတၤဒုးဖီၣ်ခီၣ်လဲၣ်နၤ. အဝဲနီၣ်သးဒီး မ့ၣ်အူဒုးကဲလီၤကယၤလံနီၤ, အကစၢ်န့ၣ် ဒွဲၣ်ကဲထီၣ်မ့ၣ်အူနၤ ကွၢ်ဒံဖုးမးဆၢဖုးတဲဝဲ ထံၣ်ဝဲဒၣ်ပှၤတဂၤဒီးယ့ၣ်နီၤ, တၢ်ကညၣ်ပှၢ်န့ၣ် အဝဲသ့ၣ်တစဲးအိၣ်လီၤတဲဝဲ, တၢ်သီဆ့ကူဆ့ကၤန့ၣ် လီၤဂာ်ဒ်သိး တမ့ၢ်ဆ့ကူဆ့ကၤခဲအံၤဘၣ်နီၤ, ဆ့ကူဆ့ကၤန့ၣ် ဘၣ်ဒီးလိၣ်ခံလၢပျၢၤဖးယံာ်လံ, ခိၣ်ဆူၣ်ဝါခါဆူၣ်ဝါလံ ပှၤတဂၤညၣ်ဒုးမၤသးဘီလီၤနီၤ, အစုလိၤန့ၣ်အိၣ်ဒီးပသံးတဲဝဲ, အကိာ်ဘိလိၤန့ၣ်အိၣ်ဒီးပသံးနီၤ, ပှၤအိၣ်ဒီးဖဲတဲဝဲ လ့ၤဒီးဖဲဒီဒူၣ်နီၤ, ပှၤတဘျီန့ၣ်နၤ ထၢမံထၢမၢ်လၢပျီနီၤ, တံၤကမျၢၢ်တဂၤတဲဝဲ တဲတၢ်တပူၤတဲတၢ်တဘၣ်နၤဧၢနီၤ, နဲၣ်စုနဲၣ်ခီၣ်နၤ ခွဲးတံၢ်ဝဲဒၣ်ဒိၣ်ဖုဘၣ်, ပကတဲမးနီၤ ဒိၣ်ဖုန့ၣ်, ဒိၣ်ဖု, ဒိၣ်ဖု, နကဲထၢၣ်တဘျီ, ဒိၣ်ဖုဘၣ်ဖဲ လၢနကဲထၢၣ်တဘျီတဲဝဲ, ပှၤတဘျီန့ၣ် ဒိၣ်ဖုန့ၣ် နီၣ်ထီၣ်သးနီၣ်သးဒ်ထံၣ်ဝဲတၢ်တဂၤန့ၣ် အိၣ်မးဝါပၢနီၤ, ဆိးမးလီၢ်ခံရီနီၤ, ဟ့ ဒီးမၤလီၤ တဘၣ်ပျံၤ, တဘၣ်ပျံၤယၤတဂ့ၤ, တဘၣ်ပျံၤယၤတဂ့ၤမးနီၤ, အဝဲသးဝဲအံၤနီၤ မ့ၢ်ဒၣ်ဖဲတၢ်လီၢ်တၢ်ကျဲဒီးအကစူၤကစၢ်လီၤ. အဝဲန့ၣ်နီၤ သးအဲၣ်ဒိးအီၣ်ဘၣ်သးလၢနသုတၢ်ညၣ်ကၣ်နီၤ, ဒီးမ့ၢ်ဆွံမ့ၢ်ကၠီၤအိၣ်နီတစဲးယၤ နၤလီၤဘဲဒိၣ်မးတဲဝဲ. သနာ်က့န့ၣ်နၤ ပှၤမ့ၢ်အီၣ်ဘၣ်ဒုးဘၣ်ဒီးသးကမုာ်လီၤဒီး အဝဲဒီးဘူၣ်သးအီၣ်ဒၣ်လီၤဘဲဒိၣ်ဒိၣ်လီၤ ဟဲလၢသုအိၣ်, မ့ၢ်တလီၤဘဲဘၣ် မ့ၢ်ဘူၣ်သးအီၣ်ဒၣ်ဘၣ်ဒုးဘၣ်သ့ၣ်သ့ၣ်န့ၣ်နီၤ သးတဟဲတတုၤလၢသုအိၣ်လီၤက့ဘၣ်တဲဝဲ. ဝံၤတဘျီန့ၣ်နၤ သံကွၢ်သံဒိးန့ၣ်နၤ ဒီးနအိၣ်ဖျီၣ် တၢ်လီၢ်တၢ်ကျဲဖျီၣ်, ဒီးနဒိၣ်တၢ်ဒီးတလီၤဂာ်ပှၤကညီလီၤ လီၤဂာ်တသွံၣ်သွံၣ်တအိၣ်ဘၣ်တဲဝဲ. သးဝဲအံၤန့ၣ်နီၤ တၢ်သးတမ့ၢ်ဝဲပှၤမုၢ်ဆ့ၣ်မုၢ်ဂီၤဒီးသုလၢၤဘၣ်နီၤ သးသးသံတ့ၢ်ပှၤကညီတဘျုးကၠိလံ. လူပှၤကညီပကတဲမးပူၤကွံာ်ဖးယံာ်လံမးနီၤ. သနာ်က့န့ၣ်သးန့ၣ်သးသံန့ၣ်နီၤ ကဲထီၣ်က့ၤဝဲဒၣ် တၢ်လီၢ်တီၤအကစူၤကစၢ်နီၤ. သးကဘၣ်အိၣ်ခိးဝဲဒၣ်သးတၢ်ထူးတၢ်တီၤဖဲတၢ်လီၢ်တီၤန့ၣ်လီၤတဲဝဲ. သနာ်က့န့ၣ် သးလီၤဘဲအီၤဒိၣ်မးနီၤ သးဟဲသုအိၣ်အံၤတဲဝဲ. နသုကါဝဲဒၣ်မဆါကနီၤ နသုကိးလီၤကါဝဲန့ၣ် နၢမူရၤမး နသုလုၢ်ထီၣ်ပာ်ဝဲဒၣ်န့ၣ်နီၤ သးအီၣ်ဘၣ်န့ၣ်ဝံၣ်တပှၢ်လီၤ သးအီၣ်တဘျဲဘၣ်တဲဝဲ. အဝဲဒီးအဲၣ်ဒိးအီၣ်ဘၣ်သးဒ်သိးနကရဲၣ်အဝဲညၣ်ကၣ်ဒံးမးတဲဝဲ. ပှၤတဘျီန့ၣ်နၤ တဲထီၣ်တၢ်လီၤဂာ်အမဲာ်သၣ်န့ၣ်နီၤ ဘၣ်ဒီးလီၤဘဲထီၣ်ဖးဒိၣ်ယံၤနၤ. ပှၤတဘျီန့ၣ်နၤ တံၤဖးဖံးန့ၣ်နၤ ထုးထီၣ်ဝဲဒၣ်တၢ်ညၣ်ကၣ်တဲဝဲ. ထုးထီၣ် ထုးထီၣ် ထုးထီၣ်နီၤ ပာ်လီၤဝဲဃဲ အံၤ မ့မ့ၢ်ဒ်န့ၣ်ဒိၣ်ဖုတဲဝဲ. ပှၤတဂၤန့ၣ်နၤ စုကနီၤနီၤနီၤ ဘၣ်ဒီးလီၤဘဲဖးဒိၣ်ညါတဲဝဲ. ဖီထီၣ်ဝဲဒၣ်နီၤ တံၤဖးဖံး ကြဲၣ်ညၣ်န့ၣ် အီၣ်ထီၣ်ဝဲကိးညါ ကိးညါနၤ အီၣ်ပၠးကီကီနၤ ဆိကမိၣ်ဒၣ်လဲၤတဘိးဘၣ်နီၤ ယူၢ်လီၤဝဲန့ၣ်လီၤဂာ်လီၤဘဲဖးဒိၣ်ညါဝဲတဲ. အီၣ်ဝဲန့ၣ်နၤ ပှၤမ့ၢ်ခံလၢအသိလၢနၤ ဟုတဲဝဲဒၣ် ပှၤဟုဖဲကးညီက့ၤနၤတဲဝဲ. ခဲန့ၣ်ဘျီန့ၣ်နီၤ တံၤဖးဖံးဒီးတံၤကမျၢၢ်န့ၣ်နီၤ ကွၢ်ဃီန့ၣ်နၤ တဖံးအလီၤတဲထီၣ်က့ၤဝဲဒ်လဲၣ်. ကဲ မ့မ့ၢ်ဒ်န့ၣ်ဒီး နသုထံအိၣ်နီတကိးယါနၤတဲဝဲ. ဒီးထံအိၣ်ယါနၤဒိၣ်ဖုတဲဝဲ. ထုးထီၣ်ဒီးဝၣ်မီတမီနီၤ နဲၣ်စုဝဲဃဲ ပှၤတဂၤန့ၣ် ဟံးန့ၢ်ဝဲထံတမီန့ၣ်နီၤ အီၣ်ဝဲကြီ ကြီ ကြီ ကြီနၤ. အီၣ်ဝဲထံမတၤဝံၤလၢာ်လီၤန့ၣ် တဲဝဲတၢ်ဘျုးတၢ်ဖှိၣ်လီၤ ဒိၣ်ဖု. အဝဲအံၤန့ၣ် ဘၣ်ဃးလၢ သးတၢ်ထူးတၢ်တီၤလၢသးခိၣ်ဘၢလီၤန့ၣ်နီၤ ထံးတၢ်ဝဲနသုလီၤနီၤ. သးကဘၣ်ပျီလီၢ်ပျီကျဲလီၤ သးတအိၣ်ဖဲလၢၤဘၣ်နီၤ သးအိၣ်ဝဲတသ့လၢၤဘၣ်မးနီၤ. သးဝဲသးအိၣ်ခိးသးတၢ်ထူးတၢ်တီၤနီၤ တတ့တၢ်အံၤန့ၣ် သးအိၣ်ခိးဖးယံာ်လံတဲဝဲ. ဘၣ်မနုၤဃိလဲၣ်နီၤ တထံၣ်ပှၤလ့ၣ်လိၤလ့ၣ်ထီၣ်နီၤ ဘၣ်ဖဲတၢ်လီၢ်တီၤဒုးနီတဂၤဘၣ်. အိၣ်ခိးပှၤကညီတကၠိကၠိဒီးဘၣ်အိၣ်ဖဲအံၤ ခံကၠိကၠိဒီးကဘၣ်အိၣ်ဖဲအံၤ သၢကၠိကၠိဒီးကဘၣ်အိၣ်ဖဲလီၤနီၤ. သးလဲၤသးက့ၤနီၤ တဘၣ်နီတကၠိဘၣ်တဲဝဲ. ခဲန့ၣ်ဘျီန့ၣ်နၤ တံၤဖးဖံးန့ၣ် တံၤကမျၢၢ်တဲထီၣ်ဝဲနၤ ပှၤမ့မ့ၢ်ဒ်န့ၣ်နီၤ နအိၣ်ခိးဝဲတၢ်ထူးတၢ်တီၤနီၤ နခိၣ်ဘၢလီၤတၢ်ထူးတၢ်တီၤဒ်နီၤ တၢ်န့ၣ်ကဲထီၣ်သးဒ်လဲၣ်တဲဝဲ. လၢညါန့ၣ်မးနီၤ သနာ်က့န့ၣ် ဖဲသးတဝီအံၤနီၤ သးကဲဒိၣ်ကတၢၢ်လီၤတဲဝဲ. ဘၣ်တၢ်ကိးသးလၢ ပကတဲမးနီၤ တထ့မဲာ်တချဲး တထ့မဲာ်တချဲးတဲဝဲ. တထ့မဲာ်တချဲးမးနီၤ ဖါတံၢ်မဲာ်တချဲးန့ၣ်နီၤ သးအိၣ်ဒီးကသံၣ်ကဆီ သးမ့ၢ်ဝဲပှၤထူးပှၤတီၤလီၤနီၤ သးတဝီန့ၣ် ခီဖျိလၢတမျးန့ၣ်နုာ်လီၤဖဲသးတဝီန့ၣ် ကျီၢ်သံက့ၤဝဲသးပှၤဒူဖိတဝီဖိနီၤ. သနာ်က့န့ၣ်နီၤ ဟးဃုဝဲဒၣ်နီၤ သးတၢ်ထူးတၢ်တီၤန့ၣ်ဃုဝဲတဘၣ်ဘၣ်. သနာ်က့သးခိၣ်ဘၢလီၤသးတၢ်ထူးတၢ်တီၤချုးဒံးနီၤ သနာ်က့န့ၣ် ဖဲသးခိၣ်ဘၢလီၤသးတၢ်ထူးတၢ်တီၤဝံၤလီၢ်ခံန့ၣ် တမျးန့ၣ်နီၤ လၢလီၢ်ခံဒီးမ့ၢ်မၤသံဘၣ်ပှၤဒူဖိတဝီဒီးလၢာ်လံလၢာ်လံတဲတဘၣ်ဘၣ်နီၤ သးသးထံၣ်ယၤတဘၣ်နီတယံၤဘၣ်. ခီဖျိတမျးန့ၣ်နုာ်လီၤလီၤန့ၣ် ဒီးဖိဒံဖိသၣ်မုၢ်လံၢ်မုၢ်ပှၢ်နီၤ ဒီးကျိပိၢ်ဝၣ်ပိၢ်နၤဧၢ ဒီးကျီဒီးကိးပသူဒီးကိးဖှါတဲဝဲ. သးဝဲန့ၣ် သးတနီၣ်လီၤသးဖိသးမါလၢၤဘၣ် တဘျီန့ၣ်သးကၠီထီၣ်ဝဲသးတၢ်ထူးတၢ်တီၤတတံာ်တာ်တဲဝဲ. သးလဲၤခူၣ်ဘၢလီၤလၢဖှံတခိၣ်န့ၣ်ခီၣ်ထံးန့ၣ်နီၤ ဖှံတခိၣ်ဒုးကါဒုးကါလံ အိၣ်တ့ၢ်အခိၣ်ဆၢၣ်လီၤတဲဝဲ. သနာ်က့န့ၣ်နီၤ သးခိၣ်ဘံၣ်ခိၣ်ဘၢလီၤဝဲတၢ်ထူးတၢ်တီၤမတၤဝံၤလၢာ်လီၤန့ၣ် တမျးန့ၣ်ချုးသးလီၤ. တမျးန့ၣ်ချုးသးလီၤန့ၣ် တမျးန့ၣ်တဲထီၣ်ဝဲကဲအဝဲန့ၣ်နီၤ နလီကီတၢ်ထူးတၢ်တီၤဧါ. မ့တမ့ၢ်ဘၣ်န့ၣ်နီၤ နလီကီနသးသမူဧါ. နမ့ၢ်လီကီနသးသမူန့ၣ်နီၤ နဲၣ်ပၠးဝဲတၢ်ထူးတၢ်တီၤတမၤသံနၤဘၣ်. အဝဲအံၤနီၤ နမ့ၢ်လီကီဝဲဒၣ်ပကတဲမးနီၤ နသးသမူန့ၣ် တၢ်ထူးတၢ်တီၤန့ၣ် ထုးထီၣ်ခါအံၤ နဲၣ်ပၠးခါအံၤ. နမ့ၢ်တလီကီနသးသမူဧါဒီး တဲတဘၣ်ဘၣ်နီၤ ကမၤသံနၤလီၤ. တဲထီၣ်သးဒ်န့ၣ်လီၤန့ၣ်နီၤ သးန့ၣ်နၤ ဆိကမိၣ်ဒုးတၢ်လၢတမျၢ်ဒုး အၢအၢသီသီမၤသံတၢ်လီၤ. န့ၢ်ပတၢ်ထူးတၢ်တီၤမ့ၢ်ဂ့ၤ တန့ၢ်ဘၣ်မ့ၢ်ဂ့ၤနီၤ မၤသံပှၤလီၤ. သနာ်က့န့ၣ် သးတဲအီၤလၢသးတၢ်ထူးတၢ်တီၤတပၣ်ဘၣ်နီၤ. သးတၢ်ထူးတၢ်တီၤတပၣ်လီၤန့ၣ်နၤ အပျဲၢ်န့ၣ်ဘၣ်ဒီးဖဲသးစံၣ်ကၠီၤဝဲတၢ်ထူးတၢ်တီၤဆၢကတီၢ်န့ၣ် ထံၣ်ချုးသးတဲဝဲ ထံၣ်ချုးသးလီၤနီၤ တဲထီၣ်ဝဲဒၣ်တမျၢ်ခိၣ်ဂၤန့ၣ် တမ့ၢ်ဘၣ်နၤ သုးခိၣ်တဲဝဲ ပှၤတဂၤယဲၢ် တမ့ၢ်လၢလံၣ်အီၣ်တၢ်လီတၢ်လီၤတဲဝဲ အဝဲကၠီၤဝဲတၢ်ထူးတၢ်တီၤတ့ၢ်တၢ်န့ၣ် ဖဲပဝၢ်လီၤတဝီဂၤန့ၣ်နီၤ သးထံၣ်လီၤ. အဝဲညိလီၤဝဲဟံၣ်ပူၤန့ၣ် အဝဲယီၤတဒၣ်ဒီးတ့ၢ်တၢ်ဘျၢၣ် တ့ၢ်တၢ်သ့ၣ်ဖိဆံးဘျၢၣ်တဲဝဲ ဖးဒိၣ်ဖိညါ သနာ်က့န့ၣ် ဖဲပှၤဒူဖိတဝီဖိနီၤ တၢ်ပြူထီၣ်ဒီးကဘၣ်တြီဆၢတၢ်ဆၢကတီၢ်န့ၣ် အဝဲစံးလီၤသးထံၣ်တဲဝဲ ကဘၣ်မ့ၢ်ပှၤတဂၤလီၤသထ့န့ၣ် ပှၤတဘျီန့ၣ်နၤ တမျၢ်ခိၣ်န့ၣ် ဖီထီၣ်ဝဲဆ့ကၤန့ၣ်နၤ ထုးထီၣ်ဒီဖးထီဘ့ၣ်နၤ တဲမ့ၢ်တတဲဝဲလဲၣ် တဲ မ့ၢ်တတဲဘၣ်ကမၤသံနၤလီၤအံၤ ထုးထီၣ်တၢ်ထူးတၢ်တီၤန့ၣ် ဟ့ၣ်လီၤပှၤခဲလၢာ်အံၤ ပကနီၤလီၤသး ပကက့ၤလီၤ. သနာ်က့တၢ်ဆၢကတီၢ်လၢပဂီၢ်တအိၣ်လၢၤဘၣ်အံၤ သနာ်က့န့ၣ် ပနမၤသံနၤဘၣ်. သးတၢ်ထူးတၢ်တီၤတအိၣ်ဘၣ်နီၤ သးတဲအီၤဒ်န့ၣ်လီၤန့ၣ် ကျီသံက့ၤသးလီၤနီၤ. ကျီသံက့ၤသးလီၤန့ၣ်ဒီး ပှၤသးသံ ဖဲပကတဲမးနီၤ ဖှ့တခိၣ်န့ၣ်ခီၣ်ထံးလီၤတဲဝဲ ပှၤတခူၣ်ဘံၣ်ခူၣ်ဘၢသးနီတဂၤဘၣ်တဲဝဲ တမျၢ်သ့ၣ်တဖၣ်န့ၣ်နီၤ လီၤမၢ်ဝဲန့ၣ်လီၤ. မ့ၢ်တုၤဖဲလဲၤတုၤဖဲလီၤဒုးတဲတဘၣ်လီၤတဲဝဲ တုၤလၢသးသံဝံၤအလီၢ်ခံဘျီန့ၣ်နီၤ သးဒူသဝီသးတဝီန့ၣ် တမျၢ်ဒွဲၣ်ပၠးဒံးတဲဝဲ ပှၤဒူဖိတဝီဘၣ်နီၤဒုးစံၣ်ဖျိးဒုးဘၣ်နီၤ ကအိၣ်တနီၤတၢ်ဟီမးနီၤ ဘၣ်နီၤဒီးန့ၣ်လၢစံၣ်ဖျိးတချုးဘၣ်နီၤ မိၢ်ဒံမိၢ်ဒၢဒံၣ်ဆံးဖိဆံးသ့ၣ်တဖၣ်န့ၣ် တမျၢ်မၤသံဝဲကိးနံၣ်နီၢ်ဂၤဒဲးလီၤတဲဝဲ တဲပျးဝဲဒ်န့ၣ်လီၤန့ၣ်နၤ ပှၤတံၤကမျၢၢ်ဒီးတံၤဖးဖံန့ၣ်နၤ ကနၣ်လၢယၢ်ခီ ယၢ်ခီ ယၢ်ခီနၤ ဒီးမ့မ့ၢ်ဒ်န့ၣ်ဒီး နအိၣ်တသ့လၢၤဘၣ် တဲနကပျီလၢတၢ်လီၢ်ဂၤလီၤနီၤ သနာ်က့ဒီးဒ်လဲၣ်ခီလဲၣ် ထံၣ်ယၤတဘၣ်လဲၣ်ဒၣ်အံၤ ဘၣ်မၤစၢၤနၤဒ်လဲၣ် သးမ့ၢ်တဲသုလၢတၢ်တဲဒုးသးလီၢ်သုတၢ်မၤစၢၤဒ်အံၤ လၢမုၢ်ဆ့ၣ်ဝါထီၣ်က့ၤကီးန့ၣ်မ့ၢ်နီၤ သနာ်က့န့ၣ်နီၤ ယၢၤဘၣ်သးမံၤသၣ်သၣ်တဲဝဲ သးမံၤသၣ်သၣ်ဝဲန့ၣ် ဝဲန့ၣ်ဝဲန့ၣ်မ့ၢ်နီၤ လဲၤခူၣ်န့ၢ်က့ၤတၢ်ထူးတၢ်တီၤတတ့တၢ်န့ၣ် နလဲၤလိၤလိၤအံၤနီၤ အံၤကွၢ်သးစုလိၤလိၤန့ၣ် သနာ်က့န့ၣ် နကထံၣ်ဝဲသ့ၣ်ဖိအံၤအိၣ်ဒီးခိၣ်ဆၢၣ်တဖျၢၣ်တဲဝဲ အုၣ်ထီၣ်ကျါလီၤလၢာ်လံ သ့ၣ်ဖိတခိၣ်န့ၣ်အိၣ်ဒံးနီၤ ဒိၣ်ဒီးဒိၣ်ယ့ၤ သနာ်က့အုၣ်သံကျါသံလၢာ်လံ သနာ်က့န့ၣ် နခူၣ်ဖဲန့ၣ်နီၤ သုဃုခူၣ်န့ၣ် သုကထံၣ်ဝဲတၢ်ထူးတၢ်တီၤဖဲတတ့တၢ် သုမ့ၢ်ထံၣ်န့ၣ်နီၤ ဘၣ်ဃးလၢနသုမ့ၢ်လီၢ်ကီလီၢ်ကီ နသုမ့ၢ်တလီၢ်ကီဘၣ်န့ၣ် သနာ်က့သးလီၢ်သုတၢ်မၤစၢၤလၢ နသုကလဲၤတဝီလၢအဒိၣ်ထီၣ်ဒိၣ်ထီၣ်မ့ၢ်နီၤ အိၣ်ဒီးဖံးအိၣ်ဒီးဖျါသ့ၣ်တဖၣ်န့ၣ် သနာ်က့န့ၣ်နီၤ လဲၤတဲကျၢၤဘၣ်သီဘူၣ်သီခါနီၤ ယၢၤဘၣ်ဒီးယမံၤယသၣ်ဒီးမၤဘူၣ်မၤဘါထီၣ်က့ၤယၤ အးလီၤဝဲတၢ်ထူးတၢ်တီၤနီၤ ဒီးအဝဲဒၣ်သးတ့ၢ်တၢ်အံၤနီၤ ဒီးသီခါန့ၣ်မ့ၢ်နီၤ သနာ်က့ဒီး နသုမ့ၢ်လီၢ်ကီဒီးဟံးန့ၢ်တဝံတဝါဖိ တၢ်တဝံတဝါဖိန့ၣ် အါက့ၤဒီးဃိၣ်ဒီးဖျါန့ၣ်မ့ၢ်နီၤ သနာ်က့န့ၣ် သးန့ၣ်သးဘၣ်ဒီးသးလီၢ်ကီလၢ နသုတၢ်မၤစၢၤန့ၣ်ဒ်န့ၣ်လီၤ. ပှၤတဘျီန့ၣ်ဒီး တံၤဖးဖံဒီး ပကတဲမ့ၢ်နီၤ အဝဲဒၣ်တံၤကမျၢၢ်န့ၣ်နီၤ ကွၢ်ခိၣ်ကွၢ်နၢ်နၤ ကနၣ်ထံအါတပာ်အံၤဖိနၤတဲဝဲ ကဲ မ့မ့ၢ်ဒ်ဒီးမၤတဘၣ်ဘၣ် အဝဲဒၣ်ဒိၣ်ဖု ဒ်သိးတဲန့ၣ် ပကစးပၠးကွၢ်မ့ၢ်နီၤ နစးပၠးကွၢ်နီၤ သနာ်က့ဒီး ခဲမုၢ်ဆ့ၣ်ဒုးသးကဖျိးလီၤနီၤ သးလိၣ်အတၢ်ဘူၣ်တၢ်တီၢ်ယံၤမ့ၢ်နီၤ ခဲန့ၣ်ဘျီန့ၣ်နီၤ ပှၤလီၤဂာ်မဲာ်မုာ်နါတမုာ်ဘၣ်နီၤ ဘၣ်ဒီးတၢ်ဆၢကတီၢ်ဘၣ်ဒီးယ့ၢ်လံနီၤ ကဘၣ်က့ၤဝဲအဝဲသံလီၢ်န့ၣ်နီၤ တဘျီန့ၣ်နၤ တဲထီၣ်က့ၤဝဲတံၤဖး တံၤအဝဲဒၣ်ကမျၢၢ်ဒီးတံၤဖးဖံန့ၣ် ကဲ ဒိၣ်ဖုဧၢ မ့မ့ၢ်ဒ်န့ၣ် သုမၤစၢၤန့ၢ်ယၤလၢအဂ့ၤကတၢၢ်နီၤ လိၣ်မးသုတၢ်မၤစၢၤဒိၣ်ဒိၣ်မုၢ်မုၢ်လီၤ တိၢ်နီၣ်ဒီးသးဒီးတၢ်ထူးတၢ်တီၤတ့တၢ်အံၤကထံးတၢ်ဝဲသုလီၤ သးကက့ၤလီၤတဲဝဲ ထိလီၤခိၣ်လီၤန့ၣ် နက့ၤ ကၠီဖု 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 ကၠီဖုနီၤ က့ၤလီၤန့ၣ်လီၤဂာ်ဒ်သိးဖဲတဘိးတယံၤဒီးဖှံတခိၣ်န့ၣ်တဲဝဲ တဲပျးဝဲဒ်သိးနဲၣ်ပျးဝဲအစုလီၢ်န့ၣ်မ့ၢ်နီၤ လီၤဂာ်ဖဲန့ၣ် လီၤဂာ်တၢ်လီၤဃံၤပှၤလီၤဃံၤတဲဝဲ ပှၤလီၤဃံၤဝဲပြးပြးပၠးအိၣ်န့ၣ် ပှၤလီၤမၢ်နီၤ ဘၣ်ဒီးပှၤတဂၤဒုးဘၣ်ဒီးဒုး ကအိၣ်ဖဲလီၤဒိၣ်ဖုဘၣ်ဒီး သးဆိကမိၣ်ဒုးဘၣ်ဒီးကအိၣ်ဖဲယ့ၢ်လီၤနီၤ ယၤ ယၤ တၢ်သ့ၣ်တဖၣ်အံၤ ဆိကမိၣ်နၤတအိၣ်ဘၣ် တၢ်သ့ၣ်တဖၣ်အိၣ်က့ၤမုၢ်ဒိၣ်ဖု တၢ်တၢ်ဂီၢ်အိၣ်ယၤဒိၣ်ဖုနၤတဂၤအံၤ သနာ်က့ဒ်သိးတဲပျးဝဲဒၣ်တဝီအိၣ်ဖဲန့ၣ်ဖဲဒုး ခဲမုၢ်ဆ့ၣ်ပကလဲၤကွၢ်ကွၢ်တဝီခဲန့ၣ်ဖၠါနၤ ဒီးမ့ၢ်ဒီးက့ၤ ပကလဲၤစးကွၢ်ဒ်နီၤ ဘၣ်သ့ၣ်သ့ၣ်ဒီးတဝီလီၢ်လံၤဖျၢၣ်န့ၣ် အိၣ်ဒံးဧါဒီးတဲတဘၣ်ဘၣ် မ့ၢ်အိၣ်နာ်က့သ့ၣ်ဒုး ဘၣ်သ့ၣ်သ့ၣ်ဒုး ကဲထီၣ်ပှၢ်လၢာ်လံ ကဲထီၣ်ပှၢ်မ့ၢ်ဂ့ၤ တကဲထီၣ်ပှၢ်မ့ၢ်ဂ့ၤဒီး ပကလဲၤကွၢ်ကွၢ်တဘျီဝဲယါနၤ တဲလိာ်သးဘၣ်နၢ်ဘၣ်နၢ်လီၤနီၤ မ့ၢ်ဘၣ်တဲလၢအဖုၣ်န့ၣ်တဲဝဲ မံဝဲတန့ၢ်လၢၤဘၣ်ဒီး ခဲန့ၣ်အီက့ၤဝဲနီၤ ခဲန့ၣ်နၤ တၢ်ညၣ်ကၣ်ဒီး ခဲန့ၣ်မၤကဲၤဒိၣ်ထီၣ်မ့ၣ်အူဒီး အီက့ၤဝဲမိၤထူမိၤကွၢ်ဒီး ဒိထီၣ်ထံဒိထီၣ်နိမၤဝဲဒ်န့ၣ်လီၤတဲဝဲ အိၣ်ဝးထီၣ်က့ၤဝဲမုၢ်နီၤ ကနၣ်ဖဲမုၢ်ဟဲထီၣ်ကစၢၢ်ကျၢၤဂီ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 ၤနီၤ ကနၣ်ဖဲထံလီၤခီၣ်ထံးဒီး လဲၤတၢ်ဖျိးတၢ်က့ၤထံၣ်တၢ်ယံာ်လီၤလံ တံၢ်လီၤကျိတံၢ်လီၤဝၣ်တဖျၢၣ်ဒီးနီၤ ခဲန့ၣ်ကနၣ်ဖဲဝံထီၣ်ထီၣ်မီၤဘျီလံ နလဲၤဝဲမနၤကဖဲ သထ့တဂၤန့ၣ်မ့ၢ်နီၤ ခီၣ်လီၢ်န့ၣ်ဝဲ ခီၣ်လီၢ်ဒုးခီၣ်လီၢ်တအိၣ်ဘၣ်မ့ၢ်နီၤ ဒ်သိးအဝဲဆိကမိၣ်ဝဲဒ်သိးမနၤကတၢ်က့ၤပိာ်ထီၣ်ဝဲကျိၤန့ၣ်တဲဝဲ ပိာ်လီၤ တဲဝဲ ပိာ် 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 ပိာ်ဒီး ပိာ်တဖျၢၣ်လီၤ ကွၢ်ကၠိဝဲနၤ ထံၣ်ဝဲနၤ ဖှံခိၣ်ဆၢၣ်တဖျၢၣ် တဲဝဲ, သနာ်က့ဖှံဖးဒိၣ်တခိၣ်န့ၣ်နီၤ ဝဲကၢ်လီၤ လီၤဂာ်ဃၣ်အီၣ်ကၢ်လီၤ တဲဝဲ, သနာ်က့န့ၣ် တၢ်အုၣ်ကျၢ်လၢာ်လံ တဲဝဲ, ကဘၣ်ကျီဖဲသ့ၣ်ခိၣ်ဆၢၣ်ဖျၢၣ်လီၤဘၣ်ဒီး, ကဲကဲ မ့မ့ၢ်ဒ်န့ၣ် မ့ၢ်သ့ၣ်ခိၣ်ဆၢၣ်လၢအဂၤအိၣ်ဖျၢၣ်ဖျၢၣ်ဒံးနီၤ လူၤကွၢ်ကွၢ်မ့ၢ်လီၤတံၢ်ကဲးဖိ တဲဝဲ, တဘျီန့ၣ်ခံဂၤန့ၣ်နီၤ ဖီၣ်ဂၤဒီးကျိန့ၣ် လူၤစၢ်ကွၢ်ဝဲသ့ၣ်ခိၣ်ဆၢၣ်ဝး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 နီၤ သ့ၣ်ခိၣ်ဆၢၣ်ဃၣ်ဃၢၤဒုးတအိၣ်နီတဖျၢၣ်လၢၤဘၣ် တဲဝဲ, အီ မ့မ့ၢ်ဒ်န့ၣ်ဒုး ကဘၣ်မ့ၢ်တၢ်တဖျၢၣ်လီၤဒီပုၢ် ဃၣ်ဃၢၤဒုးဘၣ်ဒီးတအိၣ်နီတဖျၢၣ်ဘၣ်နၤ, တ့လိာ်သးဘၣ်နၢ်ဘၣ်နၢ်လီၤန့ၣ် နခိၣ်လံ တဲဝဲ, နခိၣ်ယၤခိၣ် နခိၣ်ယၤခိၣ်နၤ အပှၤခိၣ်တခိၣ်လဲၤလိာ်တထံၣ်ဘၣ်နၤ, တဘျီန့ၣ်နၤ ပှၤတံၤကမျၢၢ်ဒီး ပကတဲမးနီၤ တံၤဖးဖ့ၣ်တဲဝဲအဒိၣ်ဖု, ဒီးခူၣ်တၢ်ဒီးဝးလံဒီး တတိၢ်နီၣ်တၢ်နီတမံၤလဲၣ်နၤ, ပှၤတဘျီလီၤဂာ်ကလံၤန့ၣ် အူတၢ်ကဖီ ကဖီကဖီန့ၣ် မနၤကနၢဘၣ်ပှၤတဂၤန့ၣ် အကၠိ တဲဝဲ, နၢဘၣ်ဝဲပှၤတဂၤကၠိလီၤန့ၣ်နီၤ လၢတံၤပကတဲမးနီၤ ကမျၢၢ်သးပူၤန့ၣ် တဲဝဲကဲဒိၣ်ဖု, ပကခူၣ်ဝဲတစဲးဖိလီၤ တဲဝဲ, အသးန့ၣ်မၤသးဒ်န့ၣ် တဲဝဲ, အသးမၤသးဒ်န့ၣ်လီၤမၤတဘၣ် တဲလိာ်သးဘၣ်နၢ်ဘၣ်နၢ်ဒိၣ်ဖုက့ၤခိၣ်လီၤ တဲဝဲ, ခိၣ်ခိၣ်ခိၣ်တဖျၢၣ်ဖိလီၤ ဘၣ်ဒၣ်သ့ၣ်ပၣ်နီၤ ဒ်သိးပှၤတ့ဝဲတ့တၢ်သ့ၣ်ဖိတဖျၢၣ်နီၤ, ဘၣ်ဝဲဖီခိၣ်န့ၣ် သီၣ်မၤကြၤကျါ, အဟ့ဒိၣ်ဖု လ့လ့လ့ ဘၣ်ဒီးကဘၣ်မ့ၢ်တၢ်တခါအံၤနၤ တဲဝဲ, အီမ့ၢ်ဧါ, ဘၣ်ဒီးကဘၣ်အိၣ်လၢန့ၣ်ပၢ် လ့ပာ်သးခူၣ်ဝဲလၢာ်လံဒီးတထံၣ်ဒီး တဲဝဲ, လဲၤဃီလၢအဒိၣ်ဖုဖးကမျၢၢ်ဃဲ, ခိၣ်ခိၣ်ခိၣ်လီၤ အိၣ်ဝဲတ့တၢ်ဖိတဖျၢၣ်နီၤ ပှၤတဘျီန့ၣ်နၤ ထုးထီၣ်လံနၤ တဲဝဲ, ထုးထီၣ် ထုးထီၣ် ထုးထီၣ်လီၤန့ၣ်နၤ ပှၤတဘျီန့ၣ်နၤ သနာ်က့န့ၣ်နီၤ သီဒုသီတအိၣ်ဘၣ်နီၤ ဘိၣ်ဘၢသးတၢ်ကံးညာ်ဒုးလီၢ်လံၤဖီဃာ်လၢာ်လံ တဲဝဲ, အုၣ်ထီၣ်ဝဲတၢ်ကံးညာ် အုၣ်ထီၣ်တ့တၢ်ဖျၢၣ်န့ၣ် ခိၣ်လီၤန့ၣ် တဲဝဲ ပှ့ၤဒီးဂုၢ်သီဝါတဘိ တဲဝဲ ထဲသိးခီမုၢ်လီၤ တဲဝဲ, ဂုၢ်သီဝါတဘိန့ၣ် တၢ်တမၤဝဲသ့ၣ်နီတမံၤဘၣ် တဲဝဲဒၣ် တၢ်အိၣ်ဝဲတ့တၢ်ဖျၢၣ်န့ၣ် အပူၤန့ၣ်နီၤ တၢ်ဘျိဖဲပှၢ်ပူၤန့ၣ် လီၤမၢ်ဝဲလီၤ တဲဝဲ, ဝံၤတဘျီန့ၣ် ဆိကမိၣ်လီၢ်ခံရီၤနၤ ဟ့ၣ် ဒီးခွဲးဝဲဒၣ်မ့ၢ်အိၣ်ဘိဘိဒံးနၤ, အံၤ ဂုၢ်သီဝါဘိနၤ ဂ့ၤလၢတဖျးဝဲယိၣ်ဘၣ် မ့ၢ်ဖျးမီၢ်ကီးဒုးမွဲဝဲသု ခဲန့ၣ်နၤ ခွဲးဝဲဒီးပကတဲမးနီၤ သံဒ့ဝၣ်ဒ့မၤသးဘၢၣ်စၢၤယံၤဒီးယ့နၤ, အိးထီၣ်က့ၤဝဲခိၣ်မတၤမိၢ်မနီၤလီၤန့ၣ် တၢ်တအိၣ်နီတမံၤလီၤ တဲဝဲ, ပှၤမ့ၢ်ထူဝါ မ့ၢ်ထံခွံထူဝါ တဲတဘၣ်မ့ၢ်နၢ်ဒ့ထူဝါနၤ တဲဝဲ, ပှၤထူလဲၤလဲၤနၤဧၢ တဲဝဲ အိၣ်မးတဘိတဘိတဘိနီၤ ပှၤဘၣ်ဃးတၢ်ဖိတၢ်လံၤ ပံစ့ဟီလုၢ်ဒိၣ်ပှ့ၤဒိၣ်နီၤ လၢခံလၢပျၢၤလဲၤလဲၤနၤ တဲဝဲ, ခံဂၤန့ၣ် ကွၢ်လီၤကိာ်ပူၤအီၤနီၤ အုၣ်ဒီးဘၣ်ဒီးပှၤတဂၤဖဲအိၣ်မူဆၢကတီၢ်န့ၣ်ဒုး ဘၣ်ဒီးဒုးကကဲဝဲဒၣ်သ့ၣ်ခိၣ်ဖးဒိၣ်တဂၤညါ ဒိၣ်ဖု, သးဆိကမိၣ်န့ၣ်ဒ်န့ၣ်, ကဲကဲ မ့မ့ၢ်ဒ်ဒီး ပကယိးလၢဂၤလၢကလဲာ်မးနီၤ, ကဲန့ၣ်နၤ ဘိဘံထီၣ်လၢခိၣ်လၢထဲကူလီၤန့ၣ် ပၢထီၣ်ဝဲတဲဝဲ ပၢတဂၤတကလဲာ် ကဲ တချုးလၢပက့ၤလၢကစၢ်ဒူကစၢ်တဝီတၢ်လီၢ်တၢ်ကျဲတဘၣ်န့ၣ် အဝဲမၤတဘၣ်ဘၣ်နီၤ ဒ်သိးအဝဲဒၣ် ဟဲဟ့ၣ်ဒုးသ့ၣ်ညါဘၣ်ဒီး ပကဘၣ်မၤန့ၢ်အဂီၢ်လၢအဂ့ၤကတၢၢ်လီၤ. ပကထိလီၤကွၢ်ခိၣ်ဖဲအဝဲသ့ၣ်တဝီလီၢ်လံၤတဲဝဲ ထိလီၤခိၣ်ဖဲအဝဲသ့ၣ်တဝီလီၢ်လံၤနီၤ လဲၤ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  တဘျီန့ၣ်နီၤ ကွၢ်ကၠိဝဲနၤ ပှၤသံၣ်လီၢ်လံၤဖျါတဘ့ၣ်တဘ့ၣ်တဘ့ၣ်နီၤ ပှၤသံၣ်လီၢ်လံၤသ့ၣ်တဖၣ်န့ၣ်နီၤ ကဲထီၣ်သိးဖီပှၢ်လၢ်ထီၣ်မတၤတီယုၢ်လၢာ်လံတဲဝဲ ကဲထီၣ်ပှၢ်လၢာ်လံနီၤ လဲၤတလၢပှၤသံၣ်လီၢ်လံၤတဘ့ၣ်ခံဘ့ၣ်လီၤန့ၣ်နီၤ ကွၢ်ကၠိဝဲတဝီလီၢ်အိၣ်လီၤတဲဝဲ ဟံၣ်ခိၣ်လီၤပှီၤမတၤနီၤ သနာ်က့န့ၣ်တဲဝဲ ဟံၣ်သ့ၣ်တဖၣ်န့ၣ် လီၤဂာ်ဒ်သိးကျါတကဲကျီလီၤဝဲလံတဲဝဲ နလဲၤဆီၣ်တစဲးလီၤပှီၢ်လီၤတဲဝဲ ကွၢ်က့ၤဝဲလၢဟံၣ်ထူခီသ့ၣ်တဖၣ်န့ၣ် ပအိၣ်အီၣ်မတၤကဲထီၣ်ပှၢ်တီယုၢ်နီၤ တဝီဒိၣ်တမံၤလီၤ တဝီဒိၣ်ဒိၣ်လီၤယဲၢ်ဘၣ်နီၤ တဝီဖိဒီးယဲၢ်လီၤတဲဝဲ လူၤစၢ်ကွၢ်တၢ်ကဒံကဒါလီၤန့ၣ်နၤ ပှၤတံၤကမျၢၢ်တဲဝဲ ကဲအိၣ်ဘှံးအိၣ်ဘှံးဒိၣ်ဖု အဝဲဒီးထံၣ်တဝီလီၢ်လံၤဖီဃးဖျၢၣ်လံ ခံမံၤတမံၤန့ၣ်ဒီး ပှၤတဂၤဒီးကဘၣ်မၤစၢၤန့ၢ်အဂီၢ်လၢ အဝဲဒၣ်ဘၣ်တကျိၤမးနီၤ သနာ်က့သးတၢ်ဆိကမိၣ်မ့ၢ်တမၣ်န့ၣ် ပှၤကလိၣ်ဘၣ်တၢ်မၤစၢၤဖးယံာ်လံ ခီဖျိလၢပှၤလ့လိၤလ့ထီၣ်ဖဲတအိၣ်ဘၣ် အဝဲထံးတၢ်ဝဲဒီးပှၤလီၤဒိၣ်ဖု သးဆိကမိၣ်ဒုးဒ်န့ၣ်ယနၤဒိၣ်ဖု ကဲကဲကဲ မ့မ့ၢ်ဒီးပကဆ့ၣ်နီၤအိၣ်ဘှံးအိၣ်သါယနၤ ဆ့ၣ်နီၤအိၣ်ဘှံးအိၣ်သါဝဲတဖျၢၣ်ဘျီနီၤ တဲတံၤဖးဖ့ၣ်န့ၣ် တဲထီၣ်ပှၤတမ့ၢ်ဘၣ်နီၤ ဘၣ်ဃးလၢတဝီဖျၢၣ်တမျးနုာ်လီၤအဂ့ၢ်အကျိၤန့ၣ် ပမ့ၢ်ဆိကမိၣ်ဒုး ပမ့ၢ်သံကွၢ်သံဒိးဝဲနီၤ ဘၣ်ဃးလၢတဝီဒိၣ်ထီၣ်ဖဲဖါညါသိးပၢ်တဝီန့ၣ် အဝဲဒ်ယဆိကမိၣ်ဒုးဘၣ်သ့ၣ်သ့ၣ်န့ၣ်နီၤ ကသ့ၣ်ညါဝဲလီၤနီၤ ဘၣ်ဃးလၢတမျးနုာ်လီၤတၢ်ဂ့ၢ်တၢ်ကျိၤတဲဝဲ သးဆိကမိၣ်ဒုးကသ့ၣ်ညါဝဲလီၤ သနာ်က့လၢဖုသးပှၢ်တဂၤန့ၣ် ကသ့ၣ်ညါဝဲယၤဒီးတဲတဘၣ်ဘၣ်နၤ မ့ၢ်ဒီးယ့ အိယ မ့မ့ၢ်ဒ်ဒီးမၤကရီပာ်က့ၤလီၤတဲဝဲ တ့လိာ်သးဘၣ်နၢ်ဘၣ်နၢ်လီၤန့ၣ် ဟးက့ၤလီၤ ဒီးဃီဃာ်အီၣ်တၢ်ဒီးခးအီၣ်တၢ်လီၤဘၣ်တဲဝဲ ဟးက့ၤဝဲနီၤ မ့ၢ်တ့ၢ်အကျဲတနၤနီၤ ဟဲက့ၤဟဲက့ၤနီၤလၢမုၢ်လီၤယၢၤဘီဘီနီၤ မုၢ်တဟါဝါဒံးဘၣ် ခီလီၤဝဲဒၣ်ဖဲတဝီပူၤန့ၣ်လီၤနီၤ ပှၤအိၣ်လၢဟံၣ်ပူၤန့ၣ် ပှၤကွၢ်လီၤအၢဒီးကလီကလီ ပှၤခံဂၤလဲၤဃုခးအီၣ်တၢ်ဟးက့ၤဝံၤဒီး တံၢ်တၢ်ဖိဖျၢၣ်တဲဝဲ ဟးက့ၤဘူးထီၣ် ဘူးထီၣ် ဘူးထီၣ်နၤ ပာ်လီၤဝဲဒၣ်တံၢ်တၢ်ဖိဖျၢၣ်ဃဲး ကဲ ပှၤမုၢ်ပှၢ် အဝဲဒီးမၢဖိလိာ်ကွဲတဂ့ၤနီၤ ကဲကီးဒီးကလီၤတဲာ်ဘၣ်ကလီၤကမူၤကလီၤမၢ်ဒီး ကလဲၤလၢဖုသးပှၢ်တဘျီတဲဝဲ ခဲနံၤဘျီဒီးထိၣ်လီၤခိၣ်ဝဲဖုသးပှၢ်န့ၣ် ဒုးနၢ်ဖးကမျၢၢ်န့ၣ်, ဒ်ကမျၢၢ်န့ၣ်မး လဲၤကွဲးဖုသးပှၢ်န့ၣ်နၤ, ဖုဧၢ တဲဝဲ, သနာ်က့လီၤတူၢ်လီၤဆီရၤမး အဲၣ်ဒိးတဲပၠးနၤနၤ, လဲၤကွၢ်လၢသးဒိၣ်ဖုဖါဖ့ဟံၣ်တဘျီတဲဝဲ, ဒီးသုလဲၤဃုခးအီၣ်ဒီးဟဲက့ၤချ့လီၤ, ဟဲက့ၤချ့ဝဲယၤတဲဝဲ. ကဲဒီးဖုသးပှၢ်မၤတဘၣ်အံၤဘၣ်နီၤ, ကၠီတဘိနီၣ်ထီတဘိနၤ, ပျိၢ်ကၠီကု ကၠီကုတဲဝဲ. ထိၣ်လီၤခိၣ်လီၤလဲၤဃီၤဝဲဒၣ်လၢ ဖါဖ့ဟံၣ်န့ၣ်ဒီး ခဲန့ၣ်တဲဝဲဒီးဖျီၣ်ဖလံ ဟဲက့ၤကၠီတံၢ်တၢ်ဖျၢၣ်နၤ, အပှၤဖုတမ့ၢ်ဘၣ်နၤ အဲၣ်ဒိးတဲပၠးနၤမးနီၤ, နဲနဒိၣ်ထီၣ်လၢညါ, နသူၣ်က့သးပှၢ်ဒုးဘၣ်ဒီး, ယဆိကမိၣ်ဒုးမ့ၢ်နကနၢ်ဟူဘၣ်, မ့ၢ်နကလဲၤတုၤဘၣ်ကဒုးတဲတဘၣ်ဘၣ်နၤဖုတဲဝဲ. ခဲန့ၣ်ဘၣ်ဃးလၢတံၤကမျၢၢ်ဒီးတံၤဖါဖ့န့ၣ်နီၤ တဲပၠးဝဲဘၣ်ဃးလၢအဝဲဒၣ် သထ့တဂၤန့ၣ်နီၤ အဂ့ၢ်အကျိၤန့ၣ်မးနီၤ, သထ့မဲာ်တချဲးန့ၣ်တဲဝဲ, တဲပၠးအိၣ်တဝီဖဲန့ၣ်နီၤ တီဘၣ်တတီတဆီဘၣ်တဆီလီၤန့ၣ်တဲဝဲ. အပှၤဖုသးပှၢ်တဲဝဲ, ဒ်သိးတဲန့ၣ်ဘၣ်လီၤ, ဘၣ်လီၤဘၣ်လီၤတဲဝဲ. ဖုန့ၣ်နီၤ နဖံန့ၣ်အိၣ်တဝီဖဲန့ၣ်လီၤနီၤ, သနာ်က့နၤ ဘၣ်ဃးလၢတမျးနုာ်လီၤဒုးပတချုးန့ၣ်လၢၤဘၣ်. ဘၣ်မနုၤဃိလဲၣ် ဖုညါဘီၣ်ဂၤန့ၣ်နီၤ စးထီၣ်ဖဲန့ၣ်ဒီးနဖံဖဲတဝီဖျၢၣ်န့ၣ် ဃုအီၣ်ဃုအီၣ်န့ၣ် တိၢ်နီၣ်သးဖဲန့ၣ်, သနာ်က့နဖံန့ၣ်မ့ၢ်ဒၣ်ပှၤဖိၣ်ဃဲ အိၣ်ဖိၣ်ဃဲဒီးမုၢ်ဂၤလီၤမးနီၤ, တုၤလၢပဟံးလိာ်သးပကွၢ်လိာ်သးဂ့ၤလီၤဒီး ဟဲက့ၤအိၣ်ပိာ်ဝဲဒၣ်ဖုခံဖဲဖုတဝီအံၤ, သနာ်က့လၢခံနဖံန့ၣ်နီၤ, ထီၣ်ပှၢ်တသးန့ၣ်မးနီၤ ဖိဒိၣ်နီတဂၤဘၣ် ကွၢ်သးပှၢ်သံလိာ်သးဒ်လီၤ. နဖံန့ၣ်အိၣ်တဝီဖဲလီၤနီၤ သံလံ, ဘၣ်ဃးလၢသထ့မဲာ်တချဲးတဂၤန့ၣ် အဝဲယသ့ၣ်ညါနီၤ အပူၤကွံာ်လၢညါဒီး တရ့လိာ်သးဘူးဘူးတံၢ်တံၢ်ဒီး တရ့လိာ်သးတဘူးတံၢ်တံၢ်ဘၣ်. ဘၣ်မနုၤလဲၣ် အဝဲသ့ၣ်ဒီးမၤသ့အီၣ်အိၣ်နီၤ ကဲဝဲသ့ၣ်ခိၣ်ဝၣ်ဘိဒ်န့ၣ်လီၤဒီး ပဝဲဒီးပအိၣ်လၢပှၤဖီၣ်ဘိယာ်ဖိအကျီၤဒ်န့ၣ်တဝဲ, စးထီၣ်ဖဲနဖံဟဲက့ၤပိာ် သးခံဖဲသးတဝီအံၤန့ၣ်နီၤ ဘၣ်ဃးလၢတဝီန့ၣ်ဒုးက့ၤတတုၤနီတဘျီလၢၤဘၣ်တဝဲ. အိ နတဲသထ့မဲာ်တချဲးဒုးဖုသ့ၣ်ညါဝဲ, အတၢ်ထူးတၢ်တီၤဒုးကဘၣ်မ့ၢ်တၢ်ခါလီၤဒီး ဒ်သိးတဲန့ၣ်, အထံးတၢ်ဝဲနသုလီၤ. ဖုလံၤအဝဲတထံးတၢ်ဒီးပှၤညီနီတဂၤဘၣ်, အဝဲမၤတဘၣ်ဘၣ်. သနာ်က့န့ၣ် မၢလီၤတံၢ်သုတမံၤမံၤယၤနၤ အပှၤမၢလီၤတံၢ်ဘၣ်ဝဲယၤဖု မၢလီၤတံၢ်ပှၤဒ်အံၤဒီး, စံးပၠးဝဲတတီဘၣ်တတီတဆီဘၣ်တဆီလီၤနၤ, ဖုသးပှၢ်တဲဝဲကဲအဝဲဒီး မ့ၢ်မၤလီၤတံၢ်နသုဒ်န့ၣ်လီၤန့ၣ်နီၤ, ဃုာ်ဒ်သိးဘူၣ်သီခါမတၤ နဲက့ၤဝဲကျိအကျဲန့ၣ်မၤတဘၣ်ဘၣ်နီၤ, ဒ်သိးကစၢ်ဒီးဆၢမုၢ်လၢ်ဝဲကလၢပှဲၤထီၣ်အသိးန့ၣ်, အိၣ်တ့ၢ်က့ၤတဝံၣ်တဝါဒီးနသုမၤသ့အီၣ်သ့ဒီးယ့ၢ်လီၤဖုလံၤ. အဝဲမၤတဘၣ်ဘၣ်နီၤ ထံးတၢ်ဝဲနသုလီၤ. မ့ၢ်တထံးတၢ်ဝဲနသုဘၣ်န့ၣ်နီၤ နသုန့ၣ်တန့ၢ်ဘၣ်ဘၣ် ဖုလံၤ နဘၣ်ဆိကမိၣ်က့ၤတဲဝဲ. အိယၤအိယၤ, စးထီၣ်ဖဲန့ၣ်နီၤ တံၤကမျၢၢ်ဒီးတံၤဖါဖ့န့ၣ်နီၤ တဘျီန့ၣ်နီၤ မၤကဆှဲကဆှီက့ၤဝဲတၢ်ထူးတၢ်တီၤသ့ၣ်တဖၣ်န့ၣ်နီၤ, က့ၤလီၤက့ၤဝဲလၢကစၢ်တဝီလီၢ်လံၤ လၢကစၢ်တဝီလီၢ်လံၤမဲာ်ညါတဝီဒိၣ်ထီၣ်နီၤ ကဲထီၣ်သးဝ့ၢ်န့ၣ်တဲဝဲ. ခဲန့ၣ်အိၣ်ဒီးဖံယၤမူးမူးနီၢ်နီၢ်နီၤ, လဲၤလီၤဃီလၢဖံယၤန့ၣ်မ့ၢ်နီၤ တဲပၠးဝဲဘၣ်ဃးလၢတၢ်ဂ့ၢ်တၢ်ကျိၤနီၤ, သနာ်က့တတီဘၣ်တတီတီဘၣ်တီလီၤန့ၣ်နီၤ, သီခါတဖၣ်တဲဝဲကဲ, အဝဲဒီးဘၣ်ဒီး တကးဖုပှၢ်ဒီးတၢ်ဘူၣ်ချံနီၤ, သနာ်က့ဒီး ကက့ၤကတၢၢ်ထီၣ်က့ၤလီၤမ့ၢ်နီၤ, သနာ်က့ဒီးဘၣ်လၢကတံထီၣ်ဃိၣ်တံထီၣ်ဝၣ်ဒီးဘၣ်ပိာ်ဒီးယ့ၢ်လီၤ. ဘၣ်ဃးလၢတၢ်ထူးတၢ်တီၤသ့ၣ်တဖၣ်ဒီး ပကတံထီၣ်ဃိၣ်တံထီၣ်ဝၣ်ဒီး ပကပာ်ကဲဃိၣ်သးနီၤ, ပကပျိးတ့ၢ်ဃာ်လၢဃိၣ်ပူၤမ့ၢ်နီၤ. ခဲန့ၣ်ဘျီန့ၣ်နီၤ န့ၢ်ဝဲတတဝါနီၤ တံၤကမျၢၢ်တံၤဖါဖ့တဲဝဲ, အိၣ်တ့ၢ်တဝံၣ်တဝါန့ၣ်နီၤ အါက့ၤဝဲဒီးဖံယၤတဲဝဲ လၢခံနီၤ ဘၣ်ဃးလၢသထ့မဲာ်တချဲးနီၤ ပှၤယၢၤဘၣ်အမံၤအသၣ်လီၤဒီး ခဲန့ၣ်နီၤ ပှၤမၤဘူၣ်မၤဘါထီၣ်က့ၤအီၤ, ခဲန့ၣ်တုၤလၢသီခါရဲၣ်န့ၣ်အခံနီၤ ပှၤမၤဘူၣ်မၤဘါထီၣ်က့ၤဘျီန့ၣ်တဲဝဲ, စးထီၣ်ဖဲန့ၣ်နီၤ အဝဲဒၣ်တံၤဖါဖ့ဒီးတံၤကမျၢၢ်န့ၣ်နီၤ သနာ်က့နၤ ပှၤမၤသ့အီၣ်သ့လီၤက့ၤတဲဝဲ ခံဂၤန့ၣ် အိၣ်ဖဲကစၢၢ်ခိၣ်တဝီလၢနီၤ ပှၤပပာ်ကဲပှၤတၢ်အိၣ်တၢ်ယၢၤတဂၤဒီးက့ၤတဲဝဲ ဘၣ်တနၤနီၤ ဘၣ်တနၤန့ၣ် မံမီၢ်ဝဲဒ်လဲၣ်တဲဝဲ, မံမီၢ်ဝဲဒၣ်လၢ ပကတဲမးနီၤ အဝဲဒၣ်သထ့မဲာ်တချဲးတဲအီၤဒ်လဲၣ်, ဒိၣ်ဖုဧၢ, တၢ်ဘျုးတၢ်ဖှိၣ်လီၤနီၤ လၢသုတိစၢၤမၤစၢၤယၤလၢအဂ့ၤကတၢၢ်, ဘၣ်မနုၤအဃိလဲၣ်နီၤ သးအံၤသးထံၣ်ပူၤနၢကျဲဒီးကဘၣ်က့ၤလီၤနီၤ, တၢ်ဘျုးတၢ်ဖှိၣ်ဒိၣ်မး, ဖဲန့ၣ်သုအုၣ်ထီၣ်ဝဲဒၣ်နီၤ တံၤတၢ်လီၢ်လံၤဖျၢၣ်န့ၣ် အိၣ်ဒီးဂုၢ်သီဝါဘိထံဧါ, ဂုၢ်သီဝါဘိန့ၣ်မ့ၢ်ဒၣ်သးလီၤနီၤ, သးဝဲန့ၣ်နီၤ သးကၠူၣ်တန့ၢ်လဲၤတဘၣ်အီၤနီၤ ကဘၣ်အိၣ်ခိးဒၣ်ဝဲန့ၣ်, အဝဲန့ၣ်ဘျီညါဒီး ထံးတၢ်ဝဲနသုဒီးနသုန့ၢ်ဘၣ်ဒီးယ့ၢ် သုမၤဘူၣ်မၤဘါထီၣ်ယၤဒ်သိးသးမၢလီၤပိာ်ထွဲသုန့ၣ် တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. ခဲန့ၣ်လီၤမၢ်လီၤနီၤ လၢခံဘျီန့ၣ်နီၤ ဘၣ်ဃးလၢတံၤဖါဖ့ဒီးတံၤကမျၢၢ်န့ၣ်တဲဝဲ, ပှၤမၤသ့အီၣ်သ့ဖဲတဝီလၢနီၤ လၢခံနီၤ တနံၤဘၣ်တနံၤ တနံၤဘၣ်တနံၤလီၤနီၤ ပှၤလၢခံနီၤနီၤ ပှၤတၢ်လီၢ်တၢ်ကျဲတီၤန့ၣ်တဲဝဲ, ပှၤမၤသးဝဲဟဲအိၣ်ဒီးအါထီၣ်နီၤ ဒ်သိးဝါဒူပှၤတဝီတဝီဂၤဘၣ်နီၤ ဟဲအိၣ်ဖဲန့ၣ်အိၣ်ဒီးနီၤယံၤတဲဝဲ, ယံာ်ထီၣ်ယံာ်လီၤနီၤ ပှၤဃုာ်ဒီးအါထီၣ်နီၤ တကးဒံးဘၣ် ပှၤထူအီၣ်စံထူအီၣ်ပှဲၤ ဘုၣ်အီၣ်ကျီၢ် ဘုၣ်အီၣ်နၢ် ပှၤလဲၤထီၣ်ထီၣ်ဒီးယံာ်တဝီလီၤတဲဝဲ. လၢခံဘျီနီၤ တံၤဖါဖ့ဒီး ပကတဲမးနီၤ တံၤကမျၢၢ်န့ၣ်တဲဝဲ, အိၣ်ဖဲန့ၣ်နီၤ ကဲထီၣ်က့ၤမတၤလဲၣ်န့ၣ် ပှၤကဲထီၣ်က့ၤဝဲမီၤခိၣ်နီၤ, ဘၣ်ဃးလၢပှၤလဲၤထီၣ်ဆါကျီၢ်ထီၣ်ဆါပနၢ်နီၤ, ဒ်သိးလၢယိၤကီၢ်တက့ၢ်မ့ၢ်နီၤ လဲၤလီၤပှံၤန့ၢ်ဝဲကျီၢ် လဲၤလီၤပှံၤဝဲပနၢ်တဲဝဲ, လဲၤလီၤပကတဲမးနီၤ တဝီလၢအဂၤဂၤဆါကျီၢ်မ့ၢ်န့ၣ် ပှံၤလီၤတဲဝဲ, မၢဝဲဒၣ်ပျိအပျဲၢ်က့နီၤ, လၢခံန့ၣ်နီၤ ကဲထီၣ်က့ၤဝဲမီၤခိၣ်ကစၢ်နီၤ, ဖဲန့ၣ်နၤ မၤသံအီၣ်သံခံဂၤနီၤ ပှၤပာ်ပနီၣ်သ့လၢ သ့ၣ်ခိၣ်တဂၤဒီးယဲနီၤ ခံဂၤန့ၣ် အိၣ်ခ့ ဒီပုၢ်ဒီဝဲၢ်နီၤ ဘၣ်ဃးလၢတၢ်နီၢ်ကီၢ်မီၤဆိဒီးအတၢ်လုၢ်တၢ်ပာ်အံၤနီၤ, ထံကမျၢၢ်ဒီးထံဖးဖဲအံၤနီၤ ပှၤဆှၢထီၣ်န့ၢ်ယၤဒုးအဂ့ၢ်ကျိၤအိၣ်ဒၣ်တုၤလီၤ ဒီပုၢ်ဒီဝဲၢ်နီၤ, သနာ်က့ဒီးမ့မ့ၢ်အတမ့ၢ်အတဲတဘၣ်ဘၣ်နီၤ, သနာ်က့တနာ်အီၤဒီးသ့ တနာ်အီၤဒီးသ့လီၤနီၤ, ပာ်ကဲလၢတၢ်တဲမုာ်နၢ်ဒီးဝံၤလီၤ. အဃိန့ၣ် တနံၤညါဒီးပှဲၤလီၤ လီၤတူၢ်လီၤဆီတအိၣ်နီတမံၤဘၣ်, တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ဘုဒံဘုတၢ် လဲၤသးမ့ၢ်ဘျ့စီန့ၣ်နီၤ ဃ့ဝံသးစူၤအဒိနၢ်ဟူကိးနံၤဒီးဂၤဒဲး, မ့ၢ်လီၤတဲာ်သုကထၢပှဲၤ မဲာ်ကမၣ်သုကဘီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ, မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤနီၤ, တၢ်ဘျုး. ဂီၤလၢဂ့ၤ, ဟါလၢဂ့ၤ, နံၤလၢဂ့ၤ, နၤလၢဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါတိၢ်နီၣ်သးဒီး ခွဲးလၢပှဲၤသီဘျီလံ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ, တနံၤညါအံၤ ခွဲးလၢပှဲၤတဲအီၤသုဘၣ်ဃးလၢ တၢ်နီၢ်ကီၢ်တယုၢ်နီၤ, တၢ်နီၢ်ကီၢ်တယုၢ်အခိၣ်တီန့ၣ် ပှၢ်တဘ့ၣ်လၢပှၤလဲၤတဘူၣ်နီၤ, ဘၣ်ဃးလၢပှၢ်တဘ့ၣ်လၢပှၤလဲၤတဘူၣ်အံၤ ပကတဲဝဲဂ့ၢ်ကျိၤတတီၤဘၣ်တတီၤ တဆီဘၣ်တဆီမ့ၢ်နီၤ, အဃိန့ၣ် တမံၤတမံၤဂ့ၤ ပတတဲအါတဲစှၤလီၤဘၣ် ကလဲၤကနၣ်ဝဲလၢတၢ်တဲတဘျီဖိ ပှၢ်တဘျီနၤ, ပှၢ်တဝီလၢပှၢ်ယိၤတဖျၢၣ်တဲဝဲ, ပှၢ်ဖဲတဝီဖျၢၣ်န့ၣ်ပူၤန့ၣ်နီၤ မ့ၢ်ဘၣ်တဲန့ၣ် ပှၤဒူဖိတဝီဖိနီၤ ဒ်သိးသူၣ်ထီၣ်ဟံၣ်သူၣ်ထီၣ်ဃီမ့ၢ်ဂ့ၤ, ဖဲးအီၣ်ဃုာ်ဖဲးအီၣ်သံမ့ၢ်ဂ့ၤနီၤ ဘၣ်ဃးလၢဒ်သိးတၢ်လီၢ်တၢ်ကျဲနီၤ, ဒ်သိးကျီသ့ၣ်ကျီဝၣ်သ့ၣ်တဖၣ်မ့ၢ်ဂ့ၤတဲဝဲ ဘၣ်ဃးလၢတဘိးတယံၤန့ၣ် အိၣ်ဒီးပှၢ်လီၤဆီတဘ့ၣ်တဲဝဲ, ပှၢ်လီၤဆီတဘ့ၣ်န့ၣ်နီၤ ကဲထီၣ်သးဒီးပှၤဒူဖိတဝီဖိဒ်လဲၣ်တဲဝဲ ပှၢ်တဘျီဖါတံၢ်အိၣ်တဂၤ တဲဝဲဒၣ် လဲၤထံၣ်ဝဲဖဲတၢ်လီၢ်တီၤန့ၣ်မ့ၢ်နီၤ, သနာ်က့န့ၣ် တဲဝဲဒၣ် ပှၢ်တဘ့ၣ်န့ၣ် လဲၤဟးက့ၤန့ၣ်နီၤ တမူထူၣ်ကျဲမးတအိၣ်ဘၣ်, ဘၣ်ဃးလၢသ့ၣ်ဖိဝၣ်ဖိနီၤ ဒ်သိးဘၣ်ဃးလၢတၢ်ဖိတၢ်လံၤနာ်က့သ့ၣ်န့ၣ် အိၣ်အါထီၣ်က့ၤတဲဝဲ, ဖါတံၢ်နၤ ကနၣ်ယၢ်ခီယၢ်ခီနၤ အဟးပှၢ်ပှၢ်တဘ့ၣ်ဒီးတၢ် ဘၣ်ဃးလၢသ့ၣ်ဖိဝၣ်ဖိနီၤ ဒ်သိးကသူၣ်ထီၣ်ဟံၣ်ကသူၣ်ထီၣ်ဃီအဂီၢ်န့ၣ် ဂ့ၤဒိၣ်မး, ဘၣ်မနုၤဃိပှၤဒူဖိတဝီဖိလဲၤကျီဝဲတဘူၣ်ဘၣ်လဲၣ်နီၤ သနာ်က့န့ၣ် ဖါတံၢ်န့ၣ် တပာ်သူၣ်ပာ်သးဘၣ်နီၤ မ့ၢ်ဘၣ်တဲနၤ လဲၤဝၢ်လီၤဖဲပှၢ်တဘ့ၣ်န့ၣ်ပူၤတဲဝဲ, လဲၤဝၢ်လီၤပှၢ်တဘ့ၣ်န့ၣ်ပူၤလီၤန့ၣ် ကွၢ်န့ၢ်ဝဲဒၣ်သ့ၣ်လၢအဂ့ၤဂ့ၤ ဒ်သိးဝၣ်လၢအဂ့ၤဂ့ၤနီၤ, ကျီပာ်ဝဲဒၣ်တဲဝဲ, ကျီပာ်ဝဲဘျီန့ၣ်နီၤ ရှ့ၣ်ဝဲဖုဒါနီၤ ရှ့ၣ်ဝဲဖုဒါလီၤန့ၣ် နၤလိဃ့ဝဲ, ဒ်သိးပှၤဘၣ်နီၤနီၤရှ့ၣ်ဖုဒါလီၤလိဃ့ဝဲဒီး အဝဲမ့ၢ်ဃ့လီၤဒီးယီၤဝဲန့ၢ်အါဒ်န့ၣ်မ့ၢ်နီၤ တၢ်တနံၤနီၤ မၤဝဲဒၣ်တ့ဝဲဒၣ် ပကတဲမးဖုဒါန့ၣ် ဒီဒီနံၤတဲဝဲ သနာ်က့န့ၣ်နၤ ဟါလီၤခီလီၤန့ၣ် ကျီန့ၢ်ဝဲဒီးဟံၣ်ထူၣ်တကုာ်တဲဝဲ, ကျီန့ၢ်ဝဲဒီးဟံၣ်ထူၣ်တကုာ်လီၤန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ သနာ်က့ကစၢ်န့ၣ်နၤ ဟါလီၤခီလီၤဟးက့ၤလီၤတဲဝဲ, ဟးက့ၤတုၤလၢတဝီလီၤမုၢ်ဟါလီၤလီၤမ့ၢ်နီၤ ခဲန့ၣ်လီၤဒီးအီၣ်မ့ၤအီထံမတၤဝံၤဘျီနၤ ပှၤကဲန့ၣ်မံသပ့ၤဘၣ်သးမုာ်လီၤယ့ၣ်တဲဝဲ, ဘၣ်မနုၤဃိလဲၣ် တၢ်လဲၤစံးဝဲဖံဒါလဲၤကျီသ့ၣ်လဲၤကျီဝၣ်ဒ်န့ၣ်လီၤဒီး ကစၢ်န့ၣ်နၤ ပှၤမံမုာ်အီၣ်ဝံၣ်လီၤယ့ၣ်တဲဝဲ, တုၤလၢမုၢ်ဆ့ၣ်ဝါလီၤန့ၣ်နၤ ကွၢ်လီၤဝဲဒၣ်ဟံၣ်ထူၣ်တကုာ်တထံၣ်လီၤတဲဝဲ, အပှၤဝဲကိးကၠိဝဲဒၣ်အမါန့ၣ်နီၤ, ဒီးဖျီၣ်ပှၤမုၣ်ပှၢ် ဒီးသးက့ၤကျီမၤဟးက့ၤဟံၣ်ထူၣ်တကုာ်လၢဖျီၣ် ဒီးတဲဘၣ်ပှၤဖုပှၢ် ဒီးနဟံၣ်ထူၣ်တကုာ်နပာ်လီၤဖဲမဲာ်ညါန့ၣ်တမ့ၢ်အီၤနီၤ, ဒီးသးပာ်လီၤဖဲဟံၣ်မဲာ်ညါန့ၣ်နၤ ပှၤမုၣ်ပှၢ်လဲၤဖဲလဲၣ်, အပှၤတဲဘၣ်ဝဲနၤ ပှၤဖုပှၢ် မ့ၢ်ပှၤဟုၣ်နၢ်ဂၤဝဲဒီး အဝဲဆိကမိၣ်လၢပှၤဒူဖိတဝီဖိနီၤ ဟုၣ်အတၢ်တဲဝဲဒၣ် သနာ်က့န့ၣ် စံၣ်လီၤဖဲတဝီဖိန့ၣ် လူၤဃုဝဲဒၣ်သ့ၣ်တကုာ်တဲဝဲ, လူၤကးဝဲပှၤဒူဖိတဝီဖိန့ၣ်နီၤ ပှၤတဟံးဘၣ်တၢ်နီတဂၤဘၣ်နီၤ, အကစၢ်ကွၢ်ခိၣ်ကွၢ်နၢ်နၤ ကနၣ်ထံတၢ်တပာ်အီၤနၤ အ့ဟ့ၣ် သ့ၣ်တကုာ်အံၤဒီးကျီဒီး ဟဲက့ၤပာ်ဖဲဟံၣ်ခီၣ်ထံးဒီး တယဲၢ်ဒုးဖးဂ့ၤညါနီၤ ကပာ်ကဲဟံၣ်ထူၣ်ဒံးဒီး လီၤမၢ်ညီဖဲဟံၣ်ခီၣ်ထံးဒီး ထံၣ်ယၤတဘၣ်လဲၣ်နၤ, ဟးကၢ်ပှၤဒူဖိတဝီဒီး ပှၤဒူဖိတဝီန့ၣ်နီၤ တသ့ၣ်ညါဝဲနီတဂၤဘၣ်. အကဲထီၣ်ဝဲ ကဲထီၣ်ဝဲ တၢ်တကွဲးအံၤနီၤ အကစၢ်န့ၣ် ဝံထီၣ်ဝဲဒီးဃဲၤဒီးကွၢ်လီၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်ဝဲဒၣ် ယီၤထီၣ်ဝဲဒီးကုမတၤနီၤ ဖျိးထီၣ်လီၤတဲဝဲ လဲၤထီၣ် လဲၤထီၣ် လဲၤထီၣ်နီၤ ပာ်လီၤသးလၢကကျီဝဲဒၣ်သ့ၣ်နီၣ်တကုာ်ဒီး ခံမံၤတမံၤန့ၣ်နီၤ ဖုဒါသ့ၣ်တဖၣ်နီၤ မၤသးဒ်သိးကလဲၤယီၤန့ၢ်က့ၤဝဲတဲဝဲ, လဲၤထီၣ်ဝဲတုၤလၢပှၢ်တဘ့ၣ်နီၤ ပှၤအသးန့ၣ်မၤသးဃၢ ဃၢဃၢဃၢတဲဝဲ, တနံၤညါတၢ်မၤဘၣ်သးသးလၢသးသးဃၢဂၤလဲၣ်နီၤ. ခဲန့ၣ်ဘျီန့ၣ်နၤ ပှၤလဲၤထီၣ်တုၤဝဲတၢ်လီၢ်တက့ၢ်လီၤန့ၣ် ကွၢ်လီၤဖုဒါသ့ၣ်တဖၣ်န့ၣ် တထံၣ်နီတဘ့ၣ်လၢၤဘၣ်တဲဝဲ. အ့ဟ့ၣ် ဒီးထံၣ်ယၤတဘၣ်လဲၣ်နၤ ပှၤလူၤကွၢ်ကတၢၢ် လူၤကွၢ်တၢ်န့ၣ် ယၢ်ခီယၢ်ခီနီၤ လူၤကွၢ်တၢ်ဝးဝးန့ၣ် လီၤဒၣ်ဖုဒါတခါန့ၣ်ထံၣ်ဝဲလၢၤဘၣ်. အ့ၣ် ထံၣ်ယၤတဘၣ်လဲၣ်နၤ ကွၢ်ကဒါဝဲလၢကျီဝဲသ့ၣ်တဖၣ်အလီၢ်န့ၣ် အိၣ်လီၤဖုဒါတအိၣ်ဘၣ်. လဲၤစၢ်ကွၢ်ဝဲလၢကျီဝဲသ့ၣ်ခိၣ်န့ၣ်လီၢ်ဒံး အိၣ်လီၤ သနာ်က့သ့ၣ်ခိၣ်တထံၣ်ဘၣ်တဲဝဲ, ကွၢ်ကဒံကွၢ်ကဒါလီၤတူၢ်လီၤဆီတအိၣ်နီတမံၤဘၣ်တဲဝဲ, အပှၤအဝဲဘၣ်ကဒီးပှၤဒူဖိတဝီတဂၤဂၤ ဒီးတဲတဘၣ်ဘၣ်နီၤ ပှၤကၢၢ်ဝဲကျိ စ့ၣ်ဖုဒါတမုာ် ကျီပာ်တၢ်တမုာ်ဘၣ်, တဘျီဃီဒီးဟဲယီၤန့ၣ် တဘျီဃီဒီးဟံးန့ၢ်ယၤပှၤ, မ့ၢ်ထံၣ်အကစၢ်ဒီး ပှၤကမၤဝဲတခီတဂၤဒ် ပှၤကစၢ်ပှံထီၣ်က့တဲဝဲ, မၤတဘၣ်ဘၣ်နီၤ တၢ်တနံၤန့ၣ် ကျီဝဲလီၤ ကျီဝဲဝၣ်လီၤတဲဝဲ, ကျီကျီကျီနီၤ ကျီဝၣ်န့ၣ်ဒ်လဲၣ်ဃီလဲၣ် တဲတဘၣ်ဘၣ်နီၤ တပလီၢ်သူၣ်ပလီၢ်သးဝဲက့ၤဒီးတဲတဘၣ်ဘၣ်တဲဝဲ, ထီၣ်ကျီဝၣ်န့ၣ်နၤ ဝၣ်ဒိၣ်ဒီးဝၣ်ထီဝၣ်ဂ့ၤဒ်န့ၣ်တဲဝဲ, ကျီလီၤန့ၣ်နၤ ပှၤဝၣ်န့ၣ်တပျၢ်တဲဝဲ, ဝၣ်န့ၣ်တပျၢ်လီၤနၤ ပှၤလီၤတဖိးဘၣ်ဝဲဒၣ်စုလၢအစ့ၣ်တပၤတဲဝဲ, ဘၣ်ဝဲန့ၣ်တၢ်ကါပြးတဲဝဲ, ဝံၣ်တဘျီန့ၣ် တုၤလၢစုစ့ၣ်တပၤန့ၣ်ကါလီၤန့ၣ် လီၤတဲာ်ဝဲဒၣ်ဖဲဝၣ်လိၤတဲဝဲ, တုၤဖဲကီၤလၤဒ်လီၤန့ၣ် စုတပၤကွၢ်က့ၤတဘူၣ်လီၤတဲဝဲ ကါဝဲခံကိးန့ၣ်နၤ, ဒီးဘ့ၣ်တဲာ်ကူတဲာ်သွံၣ်လီၤပှီၤယူၤတဲဝဲ တဘျီန့ၣ်နၤ တၢ်ကလုၢ်သီၣ်ထီၣ်ဝဲတခါဒီး, သးဒုးသ့ၣ်ညါနၤဝံၤလံနီၤ, တဘၣ်ကျီသ့ၣ်ကျီဝၣ်လီၤတဂ့ၤ, က့ၤက့ၤ ကၠီလီၤနဃဲနကွၢ်န့ၣ်နၤ မၤဘိးသးတၢ်လီၢ်တၢ်ကျဲတဂ့ၤဝဲ, တုၤလၢနၢ်ဟူထီၣ်ဝဲတၢ်ကလုၢ်ခါန့ၣ် ဒီးစုကါဝဲဒီးဘၣ်ဒိဝဲနးနးကျံၤကျံၤဒ်န့ၣ်လီၤန့ၣ်နၤ ထိလီၤခိၣ်န့ၣ် ဟးက့ၤလၢတဝီပူၤလီၤတဲဝဲ, ဟးက့ၤကံၣ်လီၤ ပျံၤတၢ်ဖုးတၢ်လီၤသံလီၤဝါလၢာ်လံနၤ ဒီးသွံၣ်လီၤအါပၠးနီၤ, ဟးက့ၤ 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 ဟးက့ၤနၤ ပှၤဟးက့ၤကံၣ်ဝဲတဘိးတယံၤလီၤန့ၣ်နၤ, အမါန့ၣ် အိၣ်လၢဟံၣ်ပူၤန့ၣ်ကွၢ်လီၤဝဲ, တမ့ၢ်ဘၣ်နၤ ဖိခွါဖိမုၣ်သ့ၣ် သုကွၢ်ကၠိသုပၢ်တဂၤယဲ မ့ၢ်မိၢ်မိၢ်မဲာ်သၣ်ချံထံအဟီ ဟးက့ၤလဲၤကျီသ့ၣ်ကျီဝၣ်တနံၤညါဒီး ဟးက့ၤဖီၣ်လီၤစုယါလီၤဃီလီၤ, အပှၤမိၢ်ဧၢ တဲဝဲဒၣ် ပၢ်ပၢ်တဂၤမ့ၢ်စုဘၣ်ဒိဧါဒီးတဲတဘၣ်ဘၣ်နၤ, ဖုဝါယံၤန့ၣ် ဟးက့ၤဘူးထီၣ်ဘူးထီၣ်ဘူးထီၣ်န့ၣ်နၤ ဖီၣ်လီၤဝဲဒီးစုတကပၤန့ၣ် တဲဝဲဒၣ်, တဲကခြီၣ်န့ၣ် ဃံကါဝဲန့ၣ်တဲဝဲ တဘျီန့ၣ်ဘျီန့ၣ် နကိးထီၣ်ဝဲဒၣ် ပကတဲဘၣ်နအမါန့ၣ်, က့ၤပှၤမုၣ်ပှၢ်ဧၢ နလဲၤကိးကွၢ်ဖံဖိစွဲတဂၤတဘျီ မ့ၢ်ဟဲအူလီၤဒီးတၢ်အူတၢ်ပီနီၤ, မၤတုၤက့ၤသးသွံၣ်ထံ သွံၣ်တတုၤနီတဘျီဘၣ်တဲဝဲ, တဘျီန့ၣ်အမါန့ၣ် ဒီးကနီၤနီၤကစုစုဒီးစုတပၤယါလီၤဃီလီၤ ကါဒီးသွံၣ်လီၤပှီၤယူၤတယါတဘၣ်န့ၣ်နၤ, အမါန့ၣ်လၢတၢ်ကရီကဒးဝဲလီၤန့ၣ် ညိလီၤဖဲတဝီန့ၣ် လဲၤဃီၤလၢဖံဒုးအိၣ်ဖျဲၣ်ဝဲဖိတဂၤဟံၣ်တဲဝဲ ဟုဖံ, ဟုဖံ, ဟုဖံနၤ, ဟုဒီးပလီၢ်ဖံလံ ဖုးသံပျီၢ်ကီးတဘၢဘၢအံၤနၤ, အပှၤတမ့ၢ်ဘၣ်ဖံဧၢ, နလဲၤကွၢ်ကွၢ်န့ၣ် သးဖိမုၣ်သးဖိခွါပၢ်တဂၤတဘျီ အစုတပၤဒ်လဲၣ်ခီလဲၣ်တဲတဘၣ်ဘၣ်, လဲၤကျီဝဲဒၣ်ဝၣ်ဒီးဖဲပှၢ်တဘ့ၣ်ဒီး, တၢ်ကဲထီၣ်သးအီၤဒ်လဲၣ်တဘၣ် မ့ၢ်စုတလံၤခီၣ်တပျၢ် ကျီလီၤဘၣ်စုအီၤနၤ ကျီလီၤဘၣ်စုဒုတမ့ၢ်ဘၣ်နၤဖံ, တၢ်ခါဒုးအတယၢၢ်ဂ့ၤမး အဃံကၢ်ဃံတဘှံးလၢာ်လံ, စုတဲာ်ခီၣ်တဲာ်လၢာ်လံဖံဧၢ, လဲၤကွၢ်ကွၢ်တဘျီ သွံၣ်လီၤလဲၤလိဖံတဲဝဲ, သွံၣ်သ့ၣ်တဖၣ်ဒ်လဲၣ်ခီလဲၣ်တကတၢၢ်နီတထံၣ်ဒံးဘၣ်နၤ ပှၤဒ်သိးအိၣ်ဝဲဖဲတဝီပူၤနီၤ ကဲဝဲဒၣ်ဝူစွဲနီၤ တဂၤအသိးန့ၣ် မၤတဘၣ်ဘၣ်ဖိလံၤကဲထီၣ်သးဒ်ဒီးကဘၣ်လဲၣ်လီၤ တလဲၤဝဲတသ့ဘၣ်နၤ, ဝံၤထီၣ်ဝဲထၢၣ်ဖိမီၤဖိနီၤ ကမုာ်ထီၣ်ဝဲဒီးမီၤကျိဖျၢၣ်ဖျိးလီၤတဲဝဲ, စံၣ်လီၤလီၤန့ၣ်နီၤ လဲၤတုၤဝဲဒၣ်လၢဖါတံၢ်ဂၤဟံၣ်တဲဝဲ, ဒီးဖျိးဖိဒိၣ်တၢ်ကဲထီၣ်သးဒ်နၤဒ်လဲၣ်နၤ, အပှၤတဲတဘၣ်ဘၣ်နၤ မုၢ်ဂၤတဲဝဲ, ကဲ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  မ့မ့ၢ်ဒ်န့ၣ်နီၤ အဝဲဒၣ်မုၢ်ဂၤကွၢ်ကွၢ်နစုတဘျီဝဲတဲဝဲ, အနီၢ်ကီၢ်န့ၣ်လိၤလၢမုၢ်ဂၤမးဒီး အနီၢ်ကီၢ်န့ၣ်မ့ၢ်လၢအဖိလိၤလၢဖံတဲဝဲ, ကဲဖံလံ အဝဲဒီးလဲၤခူၣ်န့ၢ်ဝဲဒၣ်နပၢ်တယီသံသိနီၣ်တလိၣ်ခံလိၣ်တဲဝဲ, ပှၤအဖိန့ၣ်တဝံၤဒိၣ်ခံဃၢဘၣ်နီၤ စံၣ်လီၤဝဲဟံၣ်ခီၣ်ထံးလဲၤခူၣ်ဒၣ်တယီသံသိန့ၣ်တဲဝဲ, လဲၤခူၣ်န့ၢ်ဝဲတယီသံသိတလိၣ်ခံလိၣ်လီၤဒီး ဟဲက့ၤဟ့ၣ်လီၤဝဲဖံဂၤဃဲဒီး ခဲန့ၣ်ဘျီန့ၣ်နၤ ဖံသးပှၢ်န့ၣ်ကွၢ်ယၢ်ခီ ယၢ်ခီ ယၢ်ခီ ကွၢ်ထံကွၢ်ဆးဝဲဒီးစုန့ၣ်ဝဲ, အလၤဖံလံၤဒၣ်ကၢ်မၤကျီ ဒၣ်လီၤဃံၤလီၤတဲာ်ညီလံၤခိၣ်လၢသ့ၣ်ခံဝၣ်ခံမ့ၢ်ဝဲလဲၣ်, တဲပျးဝဲနီၤ တုၤလၢဖံဖိစွဲတဂၤန့ၣ် တဲထီၣ်ဝဲဒ်န့ၣ်လီၤ စံးပျးဝဲဘၣ်ဃးလၢတၢ်ကဲထီၣ်သးအဂ့ၢ်အကျိၤန့ၣ်ဝဲ တဲပျးဝဲတတီၤတတီၤတတီၤလီၤနၤ ပှၤဖံဂၤတဲဝဲ နကျီသ့ၣ်ကျီဝၣ်နတဒိးထံဒိးဆးဒၣ် နကဒၣ်ထံဒၣ်လဲၣ်, အဝဲဒီး နလဲၤထီၣ်ကျီဒီးကျီတၢ်ဒီး ပလီၢ်ပဒီသးက့ၤဖံလံ နဒၣ်အံၤပှၤအံၤ, ပှၤတဲအါတဲပိၢ်တၢ်တဂ့ၤ မုၢ်ဂၤကိၢ်ကိၢ်ဖးရၤမး, တဘျီန့ၣ်နၤ မုၢ်ဂၤတဂၤန့ၣ် တဲထီၣ်ကဲ ကဲဖိဒိၣ်မုၣ်နီၤ တိၢ်လီၤက့ၤတဲဝဲ တိၢ်လီၤက့ၤတယီန့ၣ်နီၤ တိၢ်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 တဖျါဖိနၤ, တဲလီၤဝဲဖဲပှၤတဂၤစုန့ၣ် ဒီးဘိထီၣ်ဝဲဒီး ရိးထီၣ်ဝဲဒီးတၢ်သ့တၢ်ဘၣ်တစဲးနမှဲယဲဒီး, ဆၢကတီၢ်ဖဲန့ၣ် အိၣ်ဝဲဒၣ်ဒ်သိးတၢ်အူတၢ်ပီသရၣ်တစဲးနမှဲဖိနီၤ, ဒ်သိးမၤန့ၢ်ပှၤလုၢ်ဖိနဲၣ်ဖိ, ဒ်သိးကသံၣ်သ့ၣ်ဂံၢ်ဝၣ်ကဲနီၤ, ဒ်သိးတၢ်တံၢ်တၢ်မုၢ်သ့ၣ်မထၣ်ဒ်လီၤတဝဲ ခဲန့ၣ်ဘျီန့ၣ်နၤ ပှၤဖံပကတဲဘၣ်နီၤ အိၣ်စွဲတဂၤန့ၣ် တဲထီၣ်ကဲ, အဝဲဘၣ်ဃးသးဆိကမိၣ်ဒီးအသွံၣ်ကတုၤလံနီၤ တၢ်ဖိဒိၣ်တဝဲ, ဖံဒီးကက့ၤဆိပာ်စၢၤတဘျီဖိမးနီၤ, ကိးနံၤနီၢ်ဂၤဒဲးတဝဲ, ဖံတဂၤန့ၣ် ထိလီၤခိၣ်လီၤန့ၣ်နီၤ က့ၤဝဲလၢကစၢ်အံၤကစၢ်ဃီလီၤတဝဲ, တနံၤဘၣ်တနံၤတသီဘၣ်တသီဘျီန့ၣ် တဝဲဒီး ဘၣ်ဃးလၢဖါတံၢ်ဂၤစုဘၣ်ဒိန့ၣ် တဲဝဲတဘျါထီၣ်ထီၣ်လၢၤဘၣ် ဒ်ယံာ်ဒ်နၤထီၣ် ဒ်ယံာ်ဒ်နၤထီၣ်နီၤ ပှၤတကးဒံးဘၣ် စုန့ၣ်ညီလၢပှၢ်တၢၢ်န့ၣ်ဒီကပၤတဲဝဲ ဖံဝဲဆွဲတဂၤန့ၣ်နီၤ သ့ၣ်ညါလိာ်သးဘၣ်ဃးလၢပှၤဘၣ်ဒီးဃဲၤဘၣ်ဒီးဘီနီၤ, ဒ်သိး သွံၣ်လီၤကၠီၤညၣ်လီၤတဲာ်သ့ၣ်တဖၣ်န့ၣ် သးဘိကူစါယါဘျါန့ၢ်ပှၤညီအါတက့ၢ်တဘျါလီၤ. တၢ်ဖိဒိၣ်ခွါတဂၤတဘျါထီၣ်ထီၣ်လဲၣ်မးနီၤ သနာ်က့န့ၣ် တၢ်ထံၣ်ယၤတဘၣ်လၢၤနၤ, မၤဝဲဒီးကသံၣ်သ့ၣ်ဂံၢ်ဝၣ်ကဲနီၤ မ့ၢ်တယီခါတၢ်အူတၢ်ပှၢ်နီၤ မၤဝဲသ့ၣ်ဂံၢ်ဝၣ်ကဲမ့မ့ၢ်လီၤတဲဝဲ တဘျါလၢၤဘၣ်နီၤ တုၤလၢစုတပၤန့ၣ် ညီတကဲညီတကီလၢၤဘၣ်န့ၣ် နကဲကဆီခီၣ်န့ၣ်တဲဝဲ ပှၤဘၣ်ဒီး သဲဖးတသ့ဘၣ်တၢ်နီၤ သဲဖးမ့ၢ်သ့တဘၣ်နီၤ ကသဲဖးညီနၤ ဖါတံၢ်တဂၤန့ၣ်နီၤ ပှၤကိးနၤဒဲး ကိးနၤဒဲးနီၤ လီၤသံလီၤဝါလီၤဃဲၤလၢာ်ပျီတဲဝဲ, မံဘၣ်တဘျဲအီၣ်တဘျဲဘၣ်နီၤ, အီၣ်တဝံၣ်ဝံၣ်နီၤ, မံဘၣ်ဒီးတမုာ်ဒီးယံာ်ဘၣ်နီၤ ဘၣ်ကိးဝဲတၢ်ဆူးတၢ်ဆါဒီးစုတကပၤတဲဝဲ, လၢခံဘျီန့ၣ်နီၤ ဖါတံၢ်တဂၤန့ၣ် ညိကွံာ်ဝဲအသးသမူန့ၣ်လီၤတဲဝဲ. ဖါတံၢ်တဂၤတုၤလၢညိကွံာ်ဝဲအသးသမူလီၤဒီး ပှၤမၤတဘၣ်ဘၣ်နီၤ, ခဲန့ၣ်ပှၤဒူဖိတဝီဖိသ့ၣ်တဖၣ်ဒီး ဒ်သိးတိစၢၤမၤစၢၤလိာ်သးနီၤ တဂၤတစဲးတဂၤတစဲးတဲဝဲ. ခဲန့ၣ်ဘျီန့ၣ်နၤ ပှၤမ့ၢ်ဘၣ်တဲနီၤ တဝီဖျၢၣ်န့ၣ် သီဘူၣ်သီခါတအိၣ်ဒီးယံာ်ဘၣ် ဆၢကတီၢ်န့ၣ် သီဘူၣ်သီခါဃး သီဘူၣ်သီခါကၤဒီးမးနီၤ, မၤဝဲဒ်သိးပှၤကညီလုၢ်လၢ်အသိးလီၤမးနီၤ နဲၣ်ဝဲကျဲအီၣ်နဲၣ်ဝဲအမံၤနီၤ, ကၠီထီၣ်ဝဲဆ့ကူဆ့ကၤ အါဝဲဒီးသ့ၣ်ခိၣ်ဆၢဝၣ်ခိၣ်ဆၢသ့ၣ်ခိၣ်မုၢ်ဃါလီၤဝံၤလီၤတဲဝဲ, ပှၤကညီလၢညါနီၤ, အဝဲဒၣ်ဒ်သိးညီတမံၤနီၤယံာ်တဲဝဲ ပှၤအိၣ်ဝဲတနံၤဘၣ်တနံၤ တသီဘၣ်တသီလီၤန့ၣ်ဒီး ပှၤဘၣ်တနၤတဲဝဲ, ဘၣ်တနၤန့ၣ်မးနီၤ ဘၣ်ဃးလၢတၢ်မုၢ်ပှၢ်တဂၤန့ၣ် အဝၤန့ၣ်ဟဲက့ၤဒုးမ့ၢ်မီၢ်တဲဝဲ, အဝၤန့ၣ်တဲထီၣ်ဝဲဒ်လဲၣ်, ကဲ ပှၤမုၢ်ပှၢ်ဧၢ, နဲဒၣ်ဒုးနသ့ၣ်ညါလီၤနီၤ ဘၣ်ဃးလၢတၢ်ကဲထီၣ်သးယၤဒ်အံၤ, သနာ်က့န့ၣ်သးအိၣ်ဖဲပှၢ်တဘ့ၣ်လီၤနီၤ, သနာ်က့သးလဲၤတဘၣ်က့ၤတဘၣ်ဘၣ်နီၤ, သနာ်က့န့ၣ် သးကဘၣ်ကဲန့ၢ်ဝဲဒၣ် ဖုသးပှၢ်တဂၤန့ၣ် အပျဲၢ်မးနီၤ, မၢထီၣ်မၢလီၤသးန့ၣ် နးနးကတကံလီၤ. သနာ်က့န့ၣ် ဘၣ်ဃးလၢပှၢ်တဘ့ၣ်န့ၣ် ပှၤဒူဖိတဝီဖဲတဝီဖျၢၣ်အံၤနီၤ တဲကျၢၤဘၣ်ကိးနံၤနီၢ်ဂၤဒဲးန့ၣ် မ့ၢ်လဲၤမၤဘူးနီတဂၤတဂ့ၤ အကစၢ်ဆူၣ်မး ပှၢ်တဘ့ၣ်, တၢ်ဘီသိၣ်ဒီးထံၣ်ဘီသိၣ်လီၤ, တၢ်ခ့ယုၢ်ဒီးထံၣ်ခ့ယုၢ်လီၤ, ပှၤမုၢ်ပှၢ်တဲဝဲ. အဝၤန့ၣ်နီၤ လီၤဂာ်ဒ်သိးအစုန့ၣ် တဘၣ်နီတမံၤဘၣ် တၢ်မ့ၢ်ဘၣ်ဝဲတဲဝဲ, ထိလီၤခိၣ်လီၤန့ၣ် က့ၤထီၣ်ဝဲဒၣ်ဖဲကျီသ့ၣ်ကျီဝၣ်ပှၢ်တဘ့ၣ်တဲဝဲ, လဲၤထီၣ်လဲၤထီၣ်လဲၤထီၣ် က့ၤထီၣ်က့ၤထီၣ်န့ၣ်လီၤမၢ်လီၤနီၤ. တုၤလၢမုၢ်ဆ့ၣ်ဝါလီၤန့ၣ်နၤ ပှၤကညီလၢညါနီၤ ဒ်သိးပကတဲမးနီၤ တၢ်ဒုၣ်တၢ်ထုအိၣ်ဒီးက့ၤတဲဝဲ, အဝဲမၤတဘၣ်ဘၣ်နၤ ကဲဖိမုၣ်ဖိခွါ ဖီၣ်ဆိပာ်ကၠီမံၤန့ၣ်အီၤ, မိၢ်ကလဲၤလၢဖံတဂၤအိၣ်ဘျးဖိဒီးတဝီသးပှၢ်အိၣ်ဘျးဖိတဲဝဲ, အမိၢ်န့ၣ်စံၣ်လီၤဝဲကိညီကိညီနီၤ လဲၤဃီၤဝဲဆိလၢတဝီသးပှၢ်ဟံၣ်န့ၣ်တဲဝဲ လဲၤဃီၤတုၤဖဲတဝီသးပှၢ်ဟံၣ်လီၤဒီး တဲပျးဝဲဘၣ်ဃးလၢတၢ်ကဲထီၣ်သးဒီးအဝၤန့ၣ်မးနီၤ, တတီၤဘၣ်တတီၤ တတီၤဘၣ်တတီၤဒီး အစုတပၤန့ၣ် အဂ့ၢ်အကျိၤအဃိန့ၣ် ကစၢ်သံ, ဒီးတၢ်မံမီၢ်ပူၤန့ၣ်နီၤ ကဘၣ်အိၣ်ဝဲဖဲန့ၣ်လီၤတဲဝဲ, ကဘၣ်ကဲန့ၢ်ဖုသးပှၢ်န့ၣ်ပျဲၢ်မးနီၤ, တၢ်မၢအီၤနးနးကလံၤလီၤတဲဝဲ, ပှၢ်တဘ့ၣ်န့ၣ် ကစၢ်ဆူၣ်မး နာ်က့န့ၣ် ဖံသးပှၢ်တဂၤနာ်က့န့ၣ်နီၤ မုၢ်ဂၤတဂၤတဲပျးအီၤဒ်န့ၣ်ယလီၤတဲဝဲ. စးထီၣ်ဖဲန့ၣ်ဘျီန့ၣ်ဒီး တဝီသးပှၢ်န့ၣ်နီၤ ပှၤမၤသးတနာ်အီၣ်ဒိၣ်ဒိၣ်ဘၣ်နီၤ, သနာ်က့ဒီးဆိကမိၣ်ဝဲပှၢ်ပှၤလီၤသု, ပလ့ၣ်လိၤလ့ၣ်ထီၣ်လၢညါကတီၢ်ထံးတုၤ ဃုအီၣ်ဃးအီၣ်တၢ်ဒိးတၢ်လၣ်နီၤ, ဒ်သိးဟးဃုဝဲတၢ်မုၢ်တၢ်ဘိသ့ၣ်တဖၣ်ဒီး လ့ၣ်ထီၣ်လ့ၣ်လီၤတုၤမးမးလီၤ, တၢ်တကဲထီၣ်သးဒီးပှၤနီတဘျီလဲၣ်. တဝီသးပှၢ်န့ၣ် ကနၣ်ထံတၢ်တပာ်အီၤလီၤ ဆိကမိၣ်နာ်အီၣ်ကဲးကဲး တနာ်အီၣ်ကဲးကဲးတဲဝဲ. သနာ်က့န့ၣ် အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်ဒီး ပှၤမ့ၢ်ဘၣ်တဲနီၤ, ဘၣ်လၢပှၤဃုအီၣ်ဃးအီၣ်တၢ်ကိၢ်ဃါဆၢကတီၢ်ဒ်န့ၣ်လီၤ မ့ၢ်ဘၣ်တဲနီၤ, ပကတဲမးနီၤ အဝဲဒၣ်ဖါတံၢ်ဖဲန့ၣ်အိၣ်တဂၤလီၤယံာ်တဲဝဲ. ဖါတံၢ်တဂၤန့ၣ်နီၤ ပှၤကညီမုာ်လၢဟးခူၣ်လၢာ်ခူၣ်လ့တဲဝဲ, ပှၤဘၣ်နီၤနီၤထံၣ်ဝဲတၢ်လီၢ်တၢ်လီၢ်တၢ်ကျဲမ့ၢ်လီၤဆီဒီးဟးခူၣ်ဝဲလၢာ်ယါန့ၣ်မးနီၤ. ခဲန့ၣ်ဘျီဒီး ဝံၤထီၣ်ဝဲဒီးကုဒီးဃဲဒီးကွၢ်ထီၣ်ယ့ၢ်လီၤတဲဝဲ လဲၤထီၣ်ဝဲပှၢ်တဘ့ၣ်တဲဝဲ. လဲၤထီၣ်ဝဲပှၢ်တဘ့ၣ်လီၤန့ၣ်နၤ ပှၤတဲကျၢၤဘၣ်အဖိအမါမုၣ်နီၤတဲဝဲ လီၤမၢ်ကၢၢ်လိာ်နီၤ ဖါတံၢ်တဂၤတဲဝဲ. ဖါတံၢ်တဂၤတုၤလၢလီၤမၢ်လီၤန့ၣ်နၤ ပှၤလၢကလီၤကလီ အမါဒီးအဖိဒီးဒ်န့ၣ်ဒ်ယဲလီၤတဲဝဲ သံကွၢ်သံဒိးထီၣ်ဝဲ. ပှၤဒူဖိတဝီဖိလဲၤလၢဃုာ်လၢသ့ၣ်နီၤ ဘၣ်ဝဲဒၣ်ကျဲဖဲန့ၣ်သ့ၣ်တဖၣ်န့ၣ်တဲဝဲ ပှၤတထံၣ်နီတဂၤဘၣ်. ပှၤတုၤလၢမုၢ်ဟါတုၤလီၤဒီး တၢၣ်ပီၣ်တၢၣ်ပီၣ်ဝဲဒီးတဝီသူၣ်က့သးပှၢ်ဒီးပှၤဒူဖိတဝီန့ၣ်တဲဝဲတထံၣ်ဘၣ်. ပှၤတၢ်န့ၣ်တုၤလၢမုၢ်ဝါနာ်က့သ့ၣ်န့ၣ်နီၤ တဟဲက့ၤဘၣ် တပၢၢ်ထီၣ်ဘၣ်တဲဝဲ. ပှၤမၤတဘၣ်ဘၣ် ပှၤဒူဖိတဝီဖိသ့ၣ်တဖၣ်ဒီး ကၠီၤကိးထီၣ်လိာ်သးနီၤ, ကၠီၤထီၣ်ဝဲဒီးဃဲဒီးကွၢ်လီၤန့ၣ်တဲဝဲ လဲၤထီၣ်ဝဲလၢတၢ်လီၢ်တီၤန့ၣ်နီၤ. ဟးဃုကိးဝဲနီၤ လူၤကိးဝဲဘၣ်ဆၣ်နာ်က့သ့ၣ်န့ၣ်နီၤ တနၢ်ဟူဘၣ်တဲဝဲ. ဟးလူၤကိးနီၤ လူၤကိးဝဲတဲဝဲဒၣ် တနၢ်ဟူဘၣ်. တဝီသးပှၢ်န့ၣ်နၤ ကနၣ်တၢ်လီၤတူၢ်လီၤဆီရၤမးနၤဧၢ တၢ်လီၢ်တီၤအံၤ ဒ်လဲၣ်ခီလဲၣ်ထံၣ်ယၤတဘၣ်လဲၣ်. ပှၤဒီးပှၤဒီး ပှၤဟဲဒီးတၢ်ကဲထီၣ်သး ပှၤဟဲဒီးပှၤလီၤမၢ်ထံၣ်ယၤတဘၣ်လဲၣ်နၤ. လၢခံဘျီန့ၣ်ဒီး ပှၤဃုအီၤတဘၣ်ဘျီဒီး ပှၤဟဲက့ၤလီၤတဲဝဲ. ပှၤဟဲက့ၤလီၤနၤ ပှၤတဘျုးသီညါတဲဝဲ. တၢ်မုၣ်ပှၢ်တၢ်ဖိပှၢ်ခံဂၤ လဲၤထီၣ်လၢဃုာ်န့ၣ်တဲဝဲ, ဂီၤခီနီၤ ဒ်သိးပကၠီၤထံလီၤတဲဝဲ နကွၢ်ကၠိတၢ်ဒုးဖျါဒုးဖျါတယံာ်ဘၣ်, ဒီးတၢ်ကသွံလီၤယၤဒ်န့ၣ်ဒီး ထိလီၤခိၣ်ဖဲဃုာ်န့ၣ်လဲၤလီၤတဲဝဲ လဲၤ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 နၤ ကွၢ်ကၠိဝဲလၢကျဲပူၤန့ၣ်ဒီး ပှၤမံနီၤဝဲတဂၤတဲဝဲ, ပှၤမံနီၤဝဲတဂၤန့ၣ် ဝံဒီးကုတဖျၢၣ်, ဝံဒီးကုတဖျၢၣ်န့ၣ် လီၤဂာ်ဒ်သိးတကသါလၢၤဘၣ်နီၤ အိၣ်ဝဲလၢအီထီန့ၣ်တဲဝဲ, ဒ်သိးထဲကူမတၤသ့ၣ်နာ်က့သ့ၣ်န့ၣ် လီၤဂာ်တကူဘၣ်ထီၣ်ဝဲဘၣ်တဲဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, အါ ပှၤတမ့ၢ်ဘၣ်နၤ ပှၤမုၣ်ပှၢ် ဖါတံၢ်ဒိၣ်ဖုတဂၤ လီၤဂာ်ဒ်သိးပှၤဃုအီၣ်လီၤမၢ်တဂၤန့ၣ် ကူတၢ်ကၤတၢ်အိၣ်တနံၤန့ၣ်, ကလဲၤထီၣ်ဃုအီၣ်ဃုအီၣ်တၢ်မ့ၢ်ဂ့ၤ, ကလဲၤထီၣ်ပကတဲမးလၢပှၢ်ပူၤန့ၣ်, သီဝဲဆ့ကၤတဘ့ၣ်န့ၣ် ကူဝဲထဲကူတဘ့ၣ်န့ၣ်လီၤတမ့ၢ်ယၤနၤ, အုၣ်ဒီးပှၤဖိပှၢ်မံထီၣ်က့ၤ, လဲၤကွၢ်ကွၢ်တဘျီဖိနၤ, ဒီမိၢ်ဝၤခံဂၤလဲၤဝဲကိညီ ကိညီ ကိညီဘျီန့ၣ် ကွၢ်လီၤဝဲဒ် အိးထီၣ်ဝဲပကတဲမးနီၤ, အမဲာ်သၣ်န့ၣ်ဃၣ်သးလၢပှၢ်တကပၤန့ၣ်တဲဝဲ တဃၣ်သးလၢတဝီပူၤတပၤဘၣ်နီၤ, တုၤလၢဃၣ်ဝဲအမဲာ်သၣ်ဒ်ကစၢ်ဧၢ, အမဲာ်သၣ်န့ၣ် ပကတဲမးနီၤ အမဲာ်ချံန့ၣ်တဲဝဲ လီၤဂာ်ဒ်သိးတအိၣ်လၢၤဘၣ်နီၤ, လီၤဂာ်ဒ်သိးအပျံၤတအိၣ်လၢၤဘၣ်တဲဝဲ အမဲာ်ချံဒီးအပျံၤတအိၣ်လၢၤဘၣ်တဲဝဲ, သနာ်က့လီၤဂာ်ကိာ်ဘိန့ၣ်နီၤ ထီၣ်လူၤထီၣ်လါ သနာ်က့သံလံ ထီၣ်စိၣ်လၢာ်လံတဲဝဲ ပှၤတုၤလၢတၢ်မုၣ်ပှၢ်တဂၤန့ၣ် ထံၣ်ထီၣ်ဝဲဒ်န့ၣ်လီၤန့ၣ် ကနီၤနီၤကစုစုနၤတဲဝဲ ပှၢ်ပျံၤတၢ်ဖုးတၢ်နီၤ, ပှၢ်အဝၤတဂၤဒုး ဟ့ၣ်ပှၤမုၣ်ပှၢ်ဧၢ စံးလီၤစံးလီၤစံးလီၤတဲဝဲ, တ့လီၤသးဘၣ်နၢ်ဘၣ်နၢ်လီၤန့ၣ် လဲၤလၢဃုာ်လဲၤလၢသံၣ်တကဲထီၣ်လၢၤဘၣ်, ဟးက့ၤစံၣ်ကိးပသူကိးပတီၤဝဲဒီမိၢ်ဝၤခံဂၤဖဲတဝီန့ၣ်တဲဝဲ ပှၢ်ဒီးမုၢ်ဝါထီၣ်တဝါဝါတဝါဝါဒ်န့ၣ်နၤ ပှၤဒူဖိတဝီဘၣ်နီၤနီၤဒီး တလဲၤလၢဃုာ်လဲၤလၢသံၣ်ဘၣ်အိၣ်တနီၤက့ၤ, အိၣ်လၢဟံၣ်ပူၤန့ၣ် ကွၢ်ကၠိလီၤတၢ်န့ၣ် ဒီးဖျီၣ် ဒိၣ်မုၣ်ပှၢ် ဒိၣ်မုၣ်ပှၢ် ကိးပသူမးတဘၢဘၢမုၢ်နၤတၢ်ခံးနၤ, မုၢ်ဝါထီၣ်တဂ့ၤဒံးဒီး, တဲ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 တဘၣ်လၢၤဘၣ်နီၤ တဲတၢ်ဘၢတံၢ်ဘၢတၢ်လီၤပျီတဲဝဲ, တဘျီဃီန့ၣ် က့ၤဝဲလၢတဝီသးပှၢ်ဟံၣ်န့ၣ်တဲဝဲ, တဲပျးဝဲဘၣ်ဃးတၢ်ကဲထီၣ်သးဒ်န့ၣ်လီၤနၤ ပှၤတဝီသးပှၢ်န့ၣ်နၤ မ့ၢ်မ့ၢ်ဧါဒီး မ့ၢ်ဧါတမ့ၢ်ဧါ လဲၤထီၣ်ကွၢ်နကစၢ်န့ၣ်တဲဝဲ, တၢ်ဒီမိၢ်ခဲအံၤန့ၣ် တလဲၤဝဲလၢၤဘၣ် တုၤလၢမုၢ်ဝါထီၣ်တဝီသးပှၢ်န့ၣ် အိၣ်ခိးဝဲလၢမုၢ်ဝါထီၣ်မူးနီၢ်နီၢ်တဲဝဲ, တုၤလၢမုၢ်ဝါထီၣ်မူးနီၢ်နီၢ်လီၤန့ၣ် တဝီသးပှၢ်န့ၣ်နီၤ ထိလီၤခိၣ်လီၤန့ၣ် လဲၤထီၣ်ဝဲဒီးပှၤဒူဖိတဝီန့ၣ် ကဲဃဲၤဒီးက့ၤတဲဝဲ, မဲာ်ချံတအိၣ်လၢပျံၤတအိၣ်လၢ ကိာ်ဘိထီၣ်လူၤထီၣ်လါထီၣ်စိၣ်လၢာ်လံတဲဝဲ, သနာ်က့အဃဲၤတဘ့ၣ်န့ၣ် အိၣ်လၢအစုလိၤလီၤ အကုတကုန့ၣ်ပာ်လီၤတဲဝဲ စးထီၣ်ဖဲလီၤန့ၣ် တဝီသးပှၢ်န့ၣ် သ့ၣ်ညါဝဲလံနီၤ အဝဲဒုးဘၣ်လီၤဒုး ကဘၣ်မ့ၢ်ပှၢ်တဘ့ၣ်န့ၣ် တၢ်ဖံးတၢ်မၤတၢ်ရဲၣ်တၢ်ကျဲၤလီၤတဲဝဲ, စးထီၣ်ဖဲန့ၣ်နီၤ တဝီသးပှၢ်န့ၣ် တုၤလၢပှၤမၤဘူၣ်မၤဘါထီၣ်ဝဲဖါတံၢ်အပျံၤလီၤမၢ် အမဲာ်ချံလီၤမၢ်တဂၤန့ၣ်ဝဲ, စးထီၣ်ဖဲန့ၣ် တဝီသးပှၢ်န့ၣ်နီၤ မၢပှၤဒူဖိတဝီလဲၤတ့ထီၣ်ဝဲဒီးတီၤ, ကျဲတဘိန့ၣ် တဝီသးပှၢ်န့ၣ် ပံးဝဲလီၤတဲဝဲ တဝီသးပှၢ်ပံးဝဲဆွံကျါနီၤ ပှၤလ့လိၤလ့ထီၣ်တဘူၣ်နီတဂၤလၢၤဘၣ်နီၤ, ပှၤလ့လိၤလ့ထီၣ်မ့ၢ်လဲၤဘၣ်ကျဲဖဲနာ်က့သ့ၣ်န့ၣ် တဝီသးပှၢ်မ့ၢ်ထံၣ်န့ၣ် အ့န့ဝဲလီၤဃါဝဲလီၤမးနီၤ, ပှၢ်တဘ့ၣ်န့ၣ် ပှၢ်ဝံပှၢ်နါဒီး မ့ၢ်ပှၢ်ဆူၣ်ပှၢ်ကိၤဂၤဒီးတဲတဘၣ်ဘၣ်, တၢ်ကဲထီၣ်သးဒီးပှၤကညီခံဂၤအံၤ သံဝဲစုမဲာ်ကဲၤမဲာ်လီၤတူၢ်လီၤဆီရးဘၣ်မးနီၤ, တဝီသးပှၢ်န့ၣ်နၤ ပှၤအိၣ်လၢတဝီအဂၤနာ်က့သ့ၣ်နီၤ ပှၤမ့ၢ်ဟဲထီၣ်ပံအီၤဖဲနာ်က့သ့ၣ်န့ၣ် တဝီသးပှၢ်န့ၣ်တဲပျးဝဲလီၤ, ဘၣ်ဃးလၢပှၢ်တဘ့ၣ်န့ၣ် လဲၤတဂ့ၤမးနီၤ, တဲပျးဝဲဒ်န့ၣ်လီၤတဲဝဲ ပှၤဘၣ်တဘျီနၤတဲဝဲ ဖါတံၢ်အိၣ်တဂၤနီၤ ပှၤမၤသးဒ်သိးသ့ဝဲတၢ်အူတၢ်ပီ, သ့ဝဲဒ်သိးတၢ်သံတၢ်ဘၣ်အိၣ်လီၤက့ၤနီၤ ပှၤနာ်လီၤသး နာ်လီၤသး, သးဝဲဒုးဖးန့ၢ်လီၤမးနီၤ, အိၣ်ဖဲသးတဝီဒုး ပှၤပာ်သးလၢသရၣ်ဖးဒိၣ်ဒီတဂၤညါန့ၣ်, ပှၢ်ဝဲဒုး ပကတဲမးနီၤ မၤထီၣ်ဝဲတၢ်အူတၢ်ပီဖုဖးဒိၣ်တၢ်အူနီၢ်သၢဖျၢၣ်န့ၣ် အကစၢ်န့ၣ်ကဘၣ်စံၣ်နီၤ, ကဲထီၣ်သးစုမဲာ်ကဲၤမဲာ်နီၤ, အီၣ်သူအီၣ်ကလီၤပှၤကညီဒ်န့ၣ်လီၤန့ၣ် ကပျံၤတၢ်ကဖုးတၢ်လီၤန့ၣ်, ပှၢ်တဘ့ၣ်န့ၣ်လီၤန့ၣ် ပှၤလဲၤထီၣ်ဃုသ့ၣ်ဃုဝၣ်ဒီးဝၣ်ဒီးသ့ၣ်ဒီးကဂ့ၤထီၣ်က့ၤ, ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး ပှၤဃုအီၣ်ဃးအီၣ်လီၢ်န့ၣ်ဂ့ၤလီၤတဲဝဲ, သနာ်က့ပှၢ်ဒုးပှၤလီၤ ပှၢ်ဖးဒိၣ်ညါနၤ ခဲန့ၣ်နၤ ဟဲထီၣ်ပံအီၤဝဲန့ၣ်နၤဒီး ဖိဒိၣ်ခွါခံဂၤတဲဝဲ, သနာ်က့နီၤ, အမါဒီးတၢ်တဲဝဲအဂ့ၢ်ကျိၤဒီးယဘၣ်ဖါတံၢ်နၤတဲဝဲ တၢ်အူတၢ်ပီသရၣ်တဂၤဒီးယ့ၢ်လီၤ. ဟဲထီၣ်တုၤလီၤဒီး ပှၤသူၣ်ထီၣ်ဟံၣ်သူၣ်ထီၣ်ဃီနီၤ တမ့ၢ်အကဲဝဲဒူသဝီဖဲန့ၣ်ဒံးဘၣ်နီၤ ဟဲထီၣ်ကဲဝဲဒူသဝီဖိအသီဒ်န့ၣ်လီၤဒီး ရ့လိာ်သးတမူတကိး ပာ်ပုၢ်ပာ်ဝဲၢ်လိာ်သးဒ်သိးတဝီသးပှၢ်လီၤတဲဝဲ. ယံာ်ထီၣ်ယံာ်ထီၣ်လီၤနၤ ပှၤမၤသးဒ်သိးအဝဲန့ၣ်နီၤ ပှၤကွၢ်ထးဘီၣ်ယံၤ ဒ်သိးဖိသၣ်ကၠိကံ ဖိသၣ်လူၤကူနီၤ ပှၤနကွၢ်ဒုးလီၤဂာ်တၢ်အူတၢ်ပီသရၣ်ဖးဒိၣ်ဒီးယ့ၢ်တဲဝဲ. ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် မၤသးနာ်အီၤကယီယီမးနီၤ တဝီသးပှၢ်န့ၣ် အိၣ်လၢသးပူၤနီၤ ဆိကမိၣ်ကတဲပျးကွၢ်ပှၢ်တဘ့ၣ်ထံၣ်နီၤ သနာ်က့ဒီးကတဲပျးဘၣ်အဂ့ၢ်အကျိၤဒ်လီၤ မ့ၢ်လဲၤဒုးသးတအဲၣ်ဘၣ်မးနီၤ. ခဲန့ၣ်နၤ တဝီသးပှၢ်နာ်က့သ့ၣ်နီၤ ထးခိၣ်ဝံၣ်ကယီယီယ့ၢ်တဲဝဲ သနာ်က့ဒီး တၢ်တဂၤနာ်က့သ့ၣ် ထးခိၣ်ဝံၣ်ကယီယီယ့ၢ်တဲဝဲ တၢ်ဖုပှၢ်တဂၤန့ၣ် တၢ်တနံၤနီၤ မၤဝဲဒၣ် ပကတဲမးနီၤ တဘံၣ်ဖိတဲဝဲလၢညါသံးပလီဘံၣ်ဝါဝါသ့ၣ်တဖၣ်န့ၣ်ဝဲ. ဘူးလီၤနၤတခွဲး ယၤတခွဲး နၤတခွဲး ယၤတခွဲးနၤ, ပှၤရ့ထီၣ်ကိးရ့ ကိးရ့ကိးရ့နၤ. တဝီသးပှၢ်အဝဲဒုးတၢ်တဘံၣ်မဲာ်လၢာ်ဒုး ဘၣ်အီၣ်တကိးမံၤနၤဒုး ဘၣ်နီၣ်ဖးဝံၣ်နၤဒိၣ်ဖု. အဝံၤဝဲသု ဝံၤဝဲသုဒိၣ်ဖု, နၤတဂၤဒီးပာ်ပုၢ်ပာ်ဝဲလိာ်သးလီၤ. သးကဲဝဲဖဲတဝီလၢပှ့ၤဒီး ဒ်သိးတဝီခိၣ်တဂၤအသိးဒုးဒီး ကဘၣ်အဲၣ်ဘၣ်ကွံပှၤဒူဖိတဝီကိးနံၤနီၢ်တဂၤဒဲးဒီး သးဝဲသးမ့ၢ်ပှၤသူၣ်ဂ့ၤသးဝါလီၤ, သးတခွဲးတၢ်ဒူၣ်အဆၢဘၣ်, သးတအဲၣ်ဒိၣ်ဆံးထီၣ်ဘၣ်မးဒီး တဝီသးပှၢ်န့ၣ်တဲဒၣ်အီၤဒီးဒ်န့ၣ်တဝဲ စံးဘျုးစံးဖှိၣ်ဝဲနီၤ ပတြၢၤထီၣ်ဝဲတဝီသးပှၢ်ဒီးက့ၤတဝဲ. တဝီသးပှၢ်နၤတဂၤသူၣ်ဂ့ၤသးဖးဝါ, သးဟဲဖဲအံၤနၤ နတိစၢၤသးခဲလၢာ်ခဲဆ့နီၤ, သးဟံၣ်ဖျၢၣ်ကဲထီၣ်ဝဲဂ့ၤဂ့ၤဝါဝါလီၤ, ခီဖျိနတၢ်ရဲၣ်တၢ်ကျဲၤဒီးနဘျုးနဖှိၣ်လီၤနီၤ. ဝဲနၤတဲယၤတဲနၤတဲယၤတဲနၤ, တဖံးယၤဖိတဝီသးပှၢ်မၤန့ၣ်နၤ ကဲဖဲလီၤပှၤဖုပှၢ် သုတအီၣ်မ့ၤဒီးယၤနၤ အီၣ်ဂုာ်က့ၤဒိၣ်ဖုပှၢ်တဂၤမ့ၤဒီး အိၣ်ခိးအိၣ်ခိးနၤ. ခဲန့ၣ်ဘျီန့ၣ်နၤ ပှၤတဝီသးပှၢ်န့ၣ်နၤ တချုးတဲအီၤန့ၣ်နီၤ ကနၣ်ထံတၢ်လီၤက့ၤနီၤ ခဲကိးဒီးမ့ၢ်လဲၤဘၣ်ဖုးဒီးကဲထီၣ်တမံၤမံၤဒုးမၤစၢၤနီၢ်သးတဘၣ်နီတကၠိၢ်နၤ. တဝီသးပှၢ်န့ၣ်တဲထီၣ်ဝဲက့ၤ, အပှၤဒိၣ်ဖုပတဝီယဲၢ် သနာ်က့န့ၣ် ဟဲထီၣ်အိၣ်ဒုးတယံာ်ဒံးဘၣ်, တၢ်လီၢ်တၢ်ကျဲဒုးဘၣ်သ့ၣ်သ့ၣ်န့ၣ် တသ့ၣ်ညါဘၣ်ခဲလၢာ်ဒံးဘၣ်. ဒီးအဝဲန့ၣ်တဲဆၢက့ၤဝဲတဝီသးပှၢ်ဒ်လဲၣ်. တမ့ၢ်ပတၢ်လီၢ်တၢ်ကျဲ တဝီသးပှၢ်နီၤ ဖဲအိၣ်အသီဒံးဒီး ပတသ့ၣ်ညါတၢ်လီၢ်တၢ်ကျဲခဲလၢာ်ဒံးဝဲလဲၣ်. သနာ်က့ဒ်သိးနတဲန့ၣ်မ့ၢ်လီၤ, ဒ်သိးသးတဲနၤန့ၣ်မ့ၢ်လီၤက့လီၤ. အဝဲအံၤပှၢ်အိၣ်တဘ့ၣ်နၤဒိၣ်ဖုနီၤ သနာ်က့ဒုးကျဲဒုးခဲထီၣ်လၢာ်လံ ကျဲတအိၣ်လၢၤဘၣ်. နလဲၤလိၤလိၤန့ၣ်နီၤ နကထံၣ်ဝဲဒ်သိးသးတ့ထီၣ်ဒီးသးပှၤဒူဖိတဝီန့ၣ်နီၤ ကျဲတဘိန့ၣ်သးပဲာ်က့ၤလံ. ပှၢ်ဖဲန့ၣ်အိၣ်တဘ့ၣ်နီၤ ပှၢ်ဒုးပှၢ်ဒုးဖးဒိၣ်ဖိညါ, ဘၣ်ဃးလၢသ့ၣ်ဖိဝၣ်ဖိနီၤ ဘၣ်ဃးဒီးတၢ်ဒိးတၢ်လၣ်, ဘၣ်ဃးဒီးသ့ၣ်ဂံၢ်ဝၣ်ကဲနီၤ, ဘၣ်ဃးဒီးတၢ်ဖိတၢ်လံၤနာ်က့န့ၣ် အိၣ်အါလီၤယ့ၤ ပှၢ်တဘ့ၣ်န့ၣ်, တၢ်ကဲထီၣ်သးဒီးပှၤဒူဖိတဝီဖိမ့ၢ်နီၤ. တဝီသးပှၢ်န့ၣ် တဲပျးဝဲတတီၤဘၣ်တတီၤ တဆီဘၣ်တဆီလီၤနၤ. ပှၢ်ဝဲကနၣ်ထံအီၣ်တၢ်တဖျၢၣ်ဖိနၤ. ပှၢ်ဒီးနပှၢ်ဘ့ၣ်န့ၣ် တဘၢဘၢန့ၣ် ယမ့ၢ်ဝဲလဲၣ် တဝီသးပှၢ်တဲဝဲ. တဘၢဘၢန့ၣ်နၤဒိၣ်ဖုတဲဝဲ. ပှၢ်နတဲတၢ်ခဲအံၤဒီး ပှၢ်လီၤဂာ်နဟံၣ်ကဆှီလၢသးခံလဲၣ်နၤ သးအဲၣ်ဒိးလဲၤဘၣ်သးဒိၣ်ဒိၣ်မုၢ်မုၢ်လီၤတဲဝဲ. ခွံတလၢ်ဒိၣ်ဖု မၤကျီတဂ့ၤ မၤကျီတဂ့ၤ, ခဲကိးကဲထီၣ်သးဒီးနၤတမံၤမံၤဒုး မၤစၢၤထီၣ်သးတဘၣ်နီတကၠိၢ်ဘၣ်နၤ. အဝဲအံၤနီၤ ပှၤဒူဖိတဝီဒုး နမ့ၢ်တနာ်ဝဲန့ၣ် ဟးကးဝဲပှၤဒူဖိတဝီန့ၣ် ခဲမုၢ်ဆ့ၣ်န့ၣ် ပှၤဒူဖိတဝီန့ၣ် ကတဲပျးနၤလီၤ ဘၣ်ဃးလၢပှၢ်တဘ့ၣ်န့ၣ် အဂ့ၢ်အကျိၤမ့ၢ်နီၤ. တၢတဂၤန့ၣ်သံဒ်န့ၣ် ခံဂၤတဂၤန့ၣ်သံဒ်န့ၣ် လီၤတူၢ်လီၤဆီရၤမး. ပှၤသံသ့ၣ်တဖၣ်န့ၣ် လီၤတူၢ်လီၤဆီမးတကးဘၣ် လီၤပျံၤလီၤဖုးဒံး ဒိၣ်ဖုတဲဝဲ. ပှၢ်တဘျီန့ၣ် ဝဲကနၣ်တပာ်အံၤဘျီနၤ ပှၢ်ဝဲနံၤထီၣ်ကမူၣ်ကမူၣ်ကမူၣ်နီၤ. စးထီၣ်လၢသးဖုကၠိနီၤ လီၤသးကၠိအံၤတဝီသးပှၢ်, ဘၣ်ဃးလၢသးအိၣ်သးဒူသးတဝီလၢညါနီၤ, ပှၤတဲမ့ၢ်ထိၣ်ဝံထိၣ်နါနီၤ မ့ၢ်တၢ်ယိၤတၢ်ပျဲၤအိၣ်ဖဲတၢ်လီၢ်တီၤန့ၣ်, မ့ၢ်တိၢ်နီၣ်ဒီးသးန့ၣ်နီၤ အါတက့ၢ်လၢစံၣ်မှံဟးဖျိးပျံၤတၢ်လီၤ. မၤဘူးသးတဘူၣ်ဘၣ်. သနာ်က့ဘၣ်မနုၤအဃိလဲၣ်နီၤ တၢ်သ့ၣ်တဖၣ်အံၤ နတဲအီၤမ့ၢ်မုာ်မ့ၢ်န့ၢ်ဘၣ်န့ၣ် နကဘၣ်နီၢ်စံၣ်အီၤလၢတၢ်အူတၢ်ပီလီၤတဲဝဲ. နနီၢ်စံၣ်အီၤတၢ်အူတၢ်ပီမ့ၢ်န့ၢ်န့ၣ် မ့ၢ်တန့ၢ်ဘၣ်န့ၣ်နီၤ နကဘၣ်မၤကျဲလၢအဂၤတဘိ. သးဝဲအံၤတမ့ၢ်ဖိဒံဖိသၣ်လၢၤဘၣ် တဝီသးပှၢ်ခိၣ်နူာ်နီၤ, ဒ်သိးကဘၣ်မၤဒ်လဲၣ်န့ၣ် ကျဲအိၣ်ဘိဘိလီၤ. အနီၢ်ကီၢ်န့ၣ် မ့မ့ၢ်လၢပှၢ်ဆူၣ်ပှၢ်ကိးထဲလဲၣ်ထဲလဲၣ်ဘၣ်ဆၣ်နာ်က့ ပမ့ၢ်ဃ့တကွံကညးအီၤန့ၣ်နီၤ ပလဲၤဃုအီၣ်ဃးအီၣ်တၢ်နာ်က့သ့ၣ်ဒီးကဘၣ်တူၢ်လိာ်ပှၤယဲၢ်. ဒီးပှၢ်ပှၢ်ဒီးကပံဒံညီကက့ၣ်ညီအၢအၢသီသီညီတဘၢဘၢန့ၣ်မ့ၢ်ဝဲလဲၣ် နတဝီသးပှၢ်နၤ. ပှၢ်တဝီသးပှၢ်န့ၣ် ကနၣ်လၢယၢ်ခီ ယၢ်ခီ ယၢ်ခီနၤ ပှၢ်ပှၤတဂၤတဲတၢ်ကနၣ်မုာ်နီၤယဲၢ်နၤ. အပှၤဒိၣ်ဖုသနာ်က့ဒီး တမ့ၢ်သးပျဲလဲၤန့ၢ်ဆူၣ်နၤဘၣ်အီၤ. သးတဲပျးနၤဘၣ်ဃးလၢပှၢ်တဘ့ၣ်အဂ့ၢ်အကျိၤလီၤဒိၣ်ဖုဧၢ. ခဲကိးဒီးနမ့ၢ်လဲၤဘၣ်ဒီး ကဲထီၣ်သးတမံၤမံၤဒုး သးမၤစၢၤထီၣ်သးတဘၣ်ဘၣ်ဒိၣ်ဖု. သနာ်က့သးဃ့ဝံသးစူၤနၤလီၤ. သနာ်က့နလဲၤတဂ့ၤဂ့ၤကတၢၢ်လီၤနီၤ. ပှၢ်ဝဲကနၣ်တပာ်အီၤလီၤနၤ ပှၢ်ကဲမ့မ့ၢ်ဒ်န့ၣ်အိၣ်တ့ၢ်က့ၤ ပလီၢ်ခံဒးဒုးကအိၣ်တ့ၢ်က့ၤတဂၤတခွဲးတဂီၤလီၤဒိၣ်ဖုတဲဝဲ. ဘိလီၤက့ၤနဂၤတခွဲးလီၤဒီး ပကအီၣ်က့ၤအီၣ်က့ၤမ့ၤအီၣ်က့ၤထံလီၤတဲဝဲ. ခံဂၤန့ၣ်တဲလိာ်သးဘၣ်နၢ်ဘၣ်နၢ်လီၤန့ၣ် နဘိလၢာ်က့ၤဝဲနီၤ သ့ၣ်ပလ့ဘံၣ်တပလ့န့ၣ် ခံဒးန့ၣ်နီၤ တဂၤတခွဲးဒီးလၢာ်လီၤယံၤတဲဝဲ. ခဲန့ၣ်ဘျီန့ၣ် တဝီသးပှၢ်မါန့ၣ်နီၤ ဘုးလီၤမ့ၤဘုးလီၤထံခဲန့ၣ် အီၣ်တကိးမ့ၤအီၣ်တကိးထံဒီး တဝီသးပှၢ်မတၤဝံၤလီၤ မုၢ်ဟါတၢၤမုၢ်မုၢ်နီၢ်နီၢ်လီၤ. ခဲန့ၣ်နၤ တဲထီၣ်က့ၤဝဲတဝီသးပှၢ်ကဲဒိၣ်ဖု ပကတိၢ်နီၣ်လိာ်သးခဲမုၢ်ဆ့ၣ်နီၤနီၤ အဝဲဒီးသးက့ၤလၢသးဟံၣ်တပာ်ဖိဒီးတဲဝဲ. အၢယၤအၢယၤ သနာ်က့ဒီးက့ၤဒီး ဆိကမိၣ်နီတမံၤတဂ့ၤအီၤ ဒိၣ်ဖု ဒ်သိးသးတဲပျးနၤန့ၣ် သနာ်က့ဒီးလဲၤတဂ့ၤန့ၣ် အဂ့ၤကတၢၢ်လီၤနၤဝဲ. အၢယၤအၢယၤဒိၣ်ဖု သနာ်က့ဒီးနၤဒုးနညၣ်ပှၤန့ၣ် ယၤတစဲးဖိဒီးဒုး နတဲသးသးနၢ်ပၢၢ်တၢ်တၢ်လဲၣ်တဲဝဲ. ထိလီၤခိၣ်န့ၣ် ထိလီၤခိၣ်န့ၣ်က့ၤဝဲဟံၣ်န့ၣ်နီၤ မၤသးမူၤထီၣ်ဒုး ဖဲရ့အီၣ်ကယီယီယဲၢ်တဲဝဲ. ပိာ်ထီၣ်ကျဲတဘိတဂၤဒုး မၤသးတလိၤဘူးတလိၤလီၤဟီနၤ. က့ၤဝဲန့ၣ် တဝီသးပှၢ်န့ၣ် ကွၢ်ကၠိဝဲနီၤ ခံကဒၢ ကဒၢကဒၢကဒၢလီၤမၢ်နီၤ. တဝီသးပှၢ်ဆိဝဲဒိၣ်ဖုတဂၤ ရ့အီၤပာ်မုၢ်ပာ်ဝဲၢ်ထီၣ်သးသ့လီၤမုၢ်နီၤ. ပှၤတုၤလၢမုၢ်ဆ့ၣ်ဝီလီၤန့ၣ် တဲဝဲ တဝီသးပှၢ်န့ၣ်နၤ ကလဲၤအိၣ်တကိး တဲဝဲ. တဝီသးပှၢ်န့ၣ်နၤ လဲၤအိၣ်တကိးဖဲဟံၣ်န့ၣ် တဲဝဲ. တဝီသးပှၢ်န့ၣ်တထံၣ်အီၤလၢၤဘၣ် တဲဝဲ. အ့ဟံၣ် တဲဝဲ ပှၤတဂၤလဲၤဖဲလဲၣ်, ဒိၣ်ဖု, ဒိၣ်ဖု, ဒီးဖျီၣ် ဟံၣ်ကစၢ်အိၣ်နီတဂၤယၤနၤ, ပှၤအိၣ်မးဘှ့ၣ်ယုၢ် တဲဝဲ. လီၤဂာ်သးဖိဒိၣ်ဒီးအိၣ်ဒီးယ့ၢ်ဝဲ အကစၢ်ဒီးအိၣ်ဒီးယ့ၢ်ဝဲနၤ. ခဲန့ၣ်ဘျီန့ၣ်နၤ ပှၤဟံၣ်ခိၣ်ဟံၣ်ဃၢၤဘူးဒီးအိၣ်က့ၤ. ခဲန့ၣ်ပှၤကွၢ်လီၤဝဲတဝီသးပှၢ်န့ၣ်, တဝီသးပှၢ်တမ့ၢ်ဘၣ်နၤ, မ့ၢ်ကီးသးထံၣ်ဝဲဒၣ်ဒိၣ်ဖုဒီးအဖိဒိၣ်ခံဂၤလဲၤထီၣ်ဃီၤလၢမုၢ်ထီၣ်တခီန့ၣ် တဲဝဲ. အိ, မ့ၢ်ဒီး, မ့ၢ်ဝဲ, ဒီးကမၣ်လီၤလံအသိး တၢ်မၤတခိၣ်ဒုနၤ. ပှၤတဝီသးပှၢ်န့ၣ်မၤသးကမၣ်တကမၣ်ဘၣ်နီၤ, ပှၤဝဲမ့ၢ်တၢ်သ့တၢ်ဘၣ်အိၣ်ညီဖးဒိၣ်ညါသု, တၢ်သ့တၢ်ဘၣ်ဒိၣ်ဒိၣ်မုၢ်မုၢ်မ့ၢ်တအိၣ်နီတမံၤဒု ကလဲၤကြီ တဲပျးပှၢ်ဂံၢ်ပှၢ်ကျိၤယါဒု ကလဲၤကြီဆူၣ်ဆူၣ်ကိၤကိၤဒုမ့ၢ်ဖဲလဲၣ်. တဝီသးပှၢ်န့ၣ်မၤသးဆူၣ်ကယီကယီ, သးတဆူၣ်ဘၣ်ကယီယီမ့ၢ်နီၤ. ထိၣ်လီၤခိၣ်န့ၣ် ဟးက့ၤလီၤတဝီသးပှၢ်န့ၣ်ဝဲ, ပကတဲဒီးလၢပကတဲမးနီၤ, တၢ်ဒီဖိဒိၣ်ခံဂၤန့ၣ် တဲဝဲ, ပှၤလဲၤခီခီ တဲတကိးဒီးဖဲဒၣ်ခီခီနၤ, လဲၤဝဲန့ၣ်နၤ တုၤလၢမုၢ်ဝါထီၣ်မူးနီၢ်နီၢ်လီၤနီၤ, ပှၤခီလီၤဝဲန့ၣ်နၤ ဘူးထီၣ်ဘူးလီၤတပှၢ်ဘ့ၣ်တဲဝဲ. ပှၤထိၣ်ဖိလံၣ်ဖိကိးကမဲာ်စံစိနီၤ, လီၤဂာ်ဃုအီၣ်ဃုအီၣ်တၢ်နီၤ, မ့ၢ်ကဲမီၤဆိတဘၣ်ဒီး တၢ်လီၢ်တီၤဒု တၢ်ဖိတၢ်လံၤကဖးအါညါနၤ. ဒ်သိးတဝီသးပှၢ်တဲပျးနၤန့ၣ် ပှၢ်တဘ့ၣ် ပှၢ်တဘ့ၣ်လီၤ ဖိဒိၣ်တဲဝဲ. သးဆိကမိၣ်ဒုပှၢ်တဘ့ၣ်အံၤလဲၣ်နၤ, ဃၣ်ဃၢၤဒုကျဲတအိၣ်နီတဘိဒီး ကျဲကတၢၢ်ခဲလၢာ်ဖါတံၢ်တဲဝဲ. အိယၤ အိယၤ ခဲန့ၣ်ဘျီန့ၣ်နၤ လဲၤဃီၤဝဲနီၤ, လဲၤဃီၤ လဲၤဃီၤနၤ ပှၤအဖိဒိၣ်ခွါန့ၣ် ဝံဝဲဒီးဆီမိၢ်ကနီတဘ့ၣ်တဲဝဲ. လဲၤဃီၤတုၤဝဲပှၢ်တဘ့ၣ်န့ၣ် ကတီၢ်ထံးလီၤန့ၣ် နၤလီၤဂာ်သိးတၢ်ဖိတၢ်လံၤနီၤ, ဒ်သိးသံၣ်ဖိဘါဖိထိၣ်ဖိလံၣ်ဖိန့ၣ် ကိးတသီၣ်လၢၤဘၣ်တဲဝဲ. တၢ်အိၣ်မးဘှ့ၣ်ယုၢ်နီၤ, တၢ်ဘှ့ၣ်ယၤတဘှ့ၣ်ယၤန့ၣ် လီၤဂာ်ဒ်သိးနတဲတၢ်န့ၣ်နၤ ဘၣ်ဒီးကသီၣ်ကၠိဖးယံၤနၤ, တဲကသွံတၢ်မးန့ၣ် ကသီၣ်ကၠိဖးယံၤတဲဝဲ. အံၤဟ့ၣ် အဖိဒိၣ်ခွါဒီးမၤသးကၠူကံၢ်ထီၣ်လီၤလံကယီကယီကယီနီၤ, ပှၤမၤသးဖါတံၢ်တဂၤနီၤ, အဝဲမၤဝဲဒၣ်လဲၣ်တဲဝဲ, တ့ထီၣ်ဝဲဒ်သိးတၢ်လုၢ်လီၢ်တဲဝဲ. တ့ထီၣ်ဝဲဒ်သိးတၢ်လုၢ်လီၢ်ဒ်သိးကလုၢ်တၢ်ကပၤလီၤ, ဃ့ထီၣ်ဝဲဒီးကစူၤကစၢ်လီၤဒီး ကလဲၤဝဲလီၤဃုအီၣ်ဃုအီၣ်တၢ်ဒ်န့ၣ်ဧါ. တဘျီန့ၣ်နၤ တ့ထီၣ်ဝဲမတၤဝံၤလီၤန့ၣ် အဖိဒိၣ်ခွါန့ၣ်နၤ ပှၤမၤသး ကၠီၣ်ထံသး မ့ၢ်သၣ်လီၤဝါထီၣ်ကယီယီယံၤ, အဖါတံၢ်န့ၣ် ကွၢ်ဃီၤဝဲဖိဒိၣ်ခွါဘျါနၤ, ဖိဒိၣ်နကဲပိာ်ခွါတမ့ၢ်ယၤ, သးကဲပိာ်ခွါဖါတံၢ် နပှၢ်ဘ့ၣ်ဒီးဘှ့ၣ်ညီဘှ့ၣ်တဘၢဘၢဒ်, မ်ကိးဒီးကွၢ်ကၠိဃီၤဒီးတၢ်ဖိတၢ်လံၤဘၣ်ဃးလၢသံၣ်ဖိဃဲဖိမတၤကိးဒီး, ဟဲတုၤဝဲကတီၢ်ထံးဒီး တယၤတဘၣ်လဲၣ်ဒၣ် အိၣ်မးဘှ့ၣ်ယုၢ်, လီၤတူၢ်လီၤဆီဘၣ်သးရၤမးနၤဖါတံၢ်တဲဝဲ, မၤမ့ၢ်န့ၢ်ဘၣ် မၤမ့ၢ်န့ၢ်တလိၣ်မၤဘၣ် ပကက့ၤကဒါလၢလီၢ်ခံအီၤတဲဝဲ, အလါဟဲတုၤလံဒီးတမၤဘၣ်ဒီးကဲထီၣ်ဝဲလဲၣ် စးပၠးဝဲယၤ, တၢ်လၢမ့ၢ်တလဲၤတဝံၣ်ယၤတမီဖိဒိၣ်တဲဝဲ, ပှၤဖိဒိၣ်ကနၣ်ဒီးပှၤတဂၤတဲတၢ်ဒ်အံၤဒီး ထံၣ်တဘၣ်လီၤယိဘၣ်နီၤ နာ်အီၣ်ဝဲဖါတံၢ်ကယီယီယံၤတဲဝဲ. တ့ထီၣ်ဝဲတၢ်လုၢ်လီၢ်မတၤဝံၤလီၤန့ၣ်, ကၠီထီၣ်ဝဲသံးတဘံၣ်ဖိဃဲတဲဝဲ, ကဲ အဝဲမၤဟဲကၠီယိသံးတဘံၣ်ဒ်တဲဝဲ, ထုးထီၣ်ဝဲဒီးသံးတဘံၣ်န့ၣ်ဃဲတဲဝဲ, ပှၤရဲၣ်လီၤဝဲနၤ ထိၣ်ကဖၣ်သၣ်ကမဲာ်တၢ်တဖျၢၣ်ဖိနီၤ, မၤထီၣ်စုဒီးပှၤဘါတၢ်ပှၤဃ့ကညးတၢ်န့ၣ်တဲဝဲ, ဘိထီၣ်ဝဲသံးတစဲးဘျီန့ၣ် အပာ်လီၤဝဲသံးတဘံၣ်နီၤ ဖဲအဝဲသူၣ်ထီၣ်ဝဲဒဲဖိတၢ်လုၢ်လီၢ်ဖျၢၣ်န့ၣ် ခီၣ်ထံးန့ၣ်ဃဲ ကဲဖိဒိၣ် နဲကၠီဆီမိၢ်ကနီတဘ့ၣ်ဒ်တဲဝဲ, အဖိဒိၣ်ခွါန့ၣ်နၤ နဲကၠီဆီမိၢ်ကနီတဘ့ၣ်န့ၣ်ဃဲတဲဝဲ, ပှၤဝဲကၠီထီၣ်ဝဲဆီမိၢ်ကနီတဘ့ၣ်နီၤ, ပှၤဆီမိၢ်ကနီတဘ့ၣ်လီၤဂာ်ပျံၤတၢ်ဖုးတၢ်နီၤ, ပှၤတၢ်ဖိတၢ်လံၤမ့ၢ်သ့ၣ်ညါတၢ်တဲဝဲ, ပှၤဘၣ်ဒီးပှၤပျၢ်အီၤဒုး ကထိလီၤလီၢ်ခံဒီး ကဟဲက့ၤစံၣ်လီၤယ့ၢ်လီၤတဲဝဲ ဆီမိၢ်ကနီတဘ့ၣ်န့ၣ်, ဝဲဖီၣ်ဃာ်ဝဲဘၢဘၢနီၤ ထိၣ်ကဖၣ်သၣ်ကမဲာ်တၢ်တဖျၢၣ်ဖိလီၤနီၤ, ပှၤလၢၢ်လီၤရံးတဖျၢၣ်တဲဝဲ, လၢၢ်ဖျၢၣ်န့ၣ် ဘၣ်တပီၤဟုနီၤ တလီၤလူၤလၢအဝဲသ့ၣ်အိၣ်တပၤန့ၣ်မးတဲဝဲ, တၢ်သီၣ်မးညါ ကြိကြါ ကြ့ကြါ ကြါထါကြါ, အိၣ်ယဖိဒိၣ်ခွါန့ၣ် ဖုးသံပျီၢ်ဂီၤမးယ့ၢ်လီၤတဲဝဲ, လီၤတဲာ်ဝဲတီတီဖဲတဘူးတယံၤဒီးအဝဲသ့ၣ်အိၣ်န့ၣ် ဘၣ်ဝဲဒီးသ့ၣ်တခိၣ်န့ၣ်နၤ ပှၤသ့ၣ်တခိၣ်န့ၣ် ပိာ်ဝဲတက့ၢ်ပှၢ်သံနၤတဲဝဲ, လၢၢ်န့ၣ်လီၤတဲာ်တုၤဝဲန့ၣ်အိၣ်ဃိဒိၣ်နီၤ, ဝ့ၢ်ဖါတံၢ်ဧၢ, က့ၤထီၣ်ဖဲလဲၣ်နဒၣ်အံၤ, တၢ်ဒုးသ့ၣ်ညါပှၤလီၤအသိး က့ၤအီၤက့ၤအီၤတဲဝဲ, အလါ နၤတဂၤအံၤဒီး တဘျီတခီၣ်ဒီးလၢၢ်လီၤရံးနီၤ, တၢ်ရဲၣ်လီၤရံးကစူၤကစၢ်လီၤ, သနာ်က့ဒီး ပတၢ်ဖံးတၢ်မၤအိၣ်ဒီး ကဘၣ်မၤလီၤဖိဒိၣ်, အလါ နၤတဂၤဒီး နဖါတံၢ်တဘူၣ်လီၤမ့ၢ်ဝဲလဲၣ်နၤ, အပှၤနၤဒီးနၤဒီးဘူးဝဲဖါတံၢ် သနာ်က့တၢ်ခဲလီၤတူၢ်လီၤဆီရၤမးနၤ ပှၤသးကဘၣ်က့ၤလီၤအသိးနၤ, ဖံးထုးဝဲဒၣ်ဖိဒိၣ်လဲၤလိၤနီၤ ပှၤမၤတဘၣ်လီၤယိမးနၤ ဖိဒိၣ်ခွါန့ၣ် ဆ့ၣ်နီၤဝဲဒီးအတံၢ်န့ၣ်ဝဲ တဘျီန့ၣ်ကိးဝဲဆီကီၤလံ, တဲဝဲကိးကိးကိးဝဲဆီကီၤလီၤနၤ ဒိးန့ၢ်ဝဲသွံၣ်လၢဝၣ်မီပူၤတဲဝဲ, ဒိးန့ၢ်ဝဲသွံၣ်လၢဝၣ်မီန့ၣ် ပှဲၤပှဲၤဘျီန့ၣ်နီၤ ပှၤဆီသွံၣ်တအိၣ်ဒီးဒူၣ်ညါတဲဝဲ, ပာ်ထီၣ်ဝဲဒီး ပကတဲမးနီၤ တၢ်သွံၣ်ဆီသွံၣ်န့ၣ်တဲဝဲ, ဖဲလုၢ်တၢ်အလီၢ်န့ၣ်ဃဲနီၤ, တဖျၢၣ်ဝဲဆီမ့ၢ်လီၤဂာ်အသံနီၤ ဆီမ့ၢ်လီၤဂာ်အသံဘျီန့ၣ်နၤတဲဝဲ, လီၤဂာ်ဒ်သိးတဃိးတဂဲၤလၢၤဘၣ်နၤ ပာ်လီၤဝဲဃဲတဲဝဲ, ဆီ ဆီဝဲန့ၣ်သံလံ. ခဲအံၤဘျီန့ၣ်နၤ အဝဲမၤထီၣ်တၢ်အူတၢ်ပီတၢ်သ့တၢ်ဘၣ်တဖျၢၣ်ဖိနီၤနၤ, ပှၤတဘျီလီၤဂာ်ဆီတဘ့ၣ်နၤ ဂဲၤထၢၣ်မၤဖြီလီၤဝဲ. ဆီတဘ့ၣ်န့ၣ်ဂဲၤထၢၣ်လီၤန့ၣ် နဝဲကိးအကိာ်ဘိဒီးတဲလၢလံအသွံၣ်လၢလံနၤ, ပှၤဂဲၤထၢၣ်နၤ ဝဲၤအီၣ်ဆၣ်ဃဲဃဲဃဲတဲဝဲ. ဆီတဘ့ၣ်န့ၣ်ဂဲၤထၢၣ်ဝဲၤအီၣ်ဆၣ်ဖဲတဘူးတယံၤတံၢ်ထီၣ်ဝဲတၢ်လုၢ်လီၢ်န့ၣ်နၤ, အ့ဟ့ၣ် ဖုဝါကၠီကၠီထံလီၤလံနၤဧၢတဲဝဲ. တဖျၢၣ်ဖိလီၤနၤဧၢတဲဝဲဒၣ်, လီၤဂာ်ဒ်သိးတၢ်တီဟးဂီၤက့ၤဝဲသံးဘံၣ်သ့ၣ်တဖၣ်နီၤ, ဒ်သိးလုၢ်အီၣ်တၢ်တၢ်သွံၣ်တၢ်သိသ့ၣ်တဖၣ်န့ၣ် တၢ်တီဟးဂီၤလၢပျီတဲဝဲ. တထံၣ်မိၢ်လံၤမိၢ်ပှၢ်နၤ တၢ်န့ၣ်ပျံၤတၢ်ဖုးတၢ်လီၤထိးလီၤခိၣ်ခါက့ၤလီၤတဲဝဲ. အဖိဒိၣ်ခွါတဂၤန့ၣ် တဲထီၣ်တၢ်န့ၣ် အကလုၢ်တလီၤဂာ်ဖိဒိၣ်ခွါလၢၤဘၣ်တဲဝဲ. နဟဲလၢတၢ်လီၢ်တၢ်ကျဲ နဆိကမိၣ်ဝဲ နကလုၢ်အီၣ်လုၢ်အီယၤဒုး, နဆိကမိၣ်ယကအီၣ်ဒၣ်နၤ, သးကဘၣ်အီၣ်သူအီၣ်ကလီၤက့ၤလၢနၤအီၤနီၤ. ကွၢ်ထီၣ်အဖိဒိၣ်ခွါမဲာ်န့ၣ် အဖိဒိၣ်ခွါန့ၣ် ဒီတဘ့ၣ်န့ၣ်နၤ ထုးထီၣ်ပာ်ဝဲ ready လံဝဲ. တဘျီန့ၣ် တဖိဝဲတံၢ်န့ၣ် ဆဲးဝဲတံၢ်တဒီန့ၣ်နၤ ဆဲးမးဆဲး ဆဲးမးဆဲးနီၤ ပှၤတၢ်သ့ၣ်တဖၣ်န့ၣ် ဂံၢ်ဆူၣ်မးတဲဝဲ. တၢ်ဒုးအီၤဒ်န့ၣ်လီၤန့ၣ် ဖါတံၢ်တဂၤန့ၣ်သံဝဲဒၣ်ဖဲန့ၣ်လီၤတဲဝဲ. ဖါတံၢ်တဂၤတုၤလၢသံဝဲဖဲန့ၣ်လီၤနၤ ပှၤဖိဒိၣ်ခွါတဂၤန့ၣ် နမ့ၢ်လဲၤဖဲလဲၣ်က့ၤဖဲလဲၣ်တဲဘၣ်ဝဲ. ဒီးဖိဒိၣ်ခံဂၤလီၤမၢ်စၢၤလိာ်ဖဲပှၢ်တဘ့ၣ်တဲဝဲ. ပှၢ်တဝီသးပှၢ်န့ၣ်နၤ အိၣ်ခိးဝဲဒၣ်အဝဲသ့ၣ်အခိၣ်န့ၣ်ဒီဒီနံၤနီၤ, ပှၤသံကွၢ်သံဒိးဝဲပှၤဒူဖိတဝီနာ်က့သ့ၣ်န့ၣ်, ပှၤဒူဖိတဝီဖိန့ၣ် တသ့ၣ်ညါနီတဂၤဘၣ်တဲဝဲ. တၢ်ဖိဒိၣ်ခံဂၤမ့ၢ်လဲၤဖဲလဲၣ်က့ၤဖဲလဲၣ်ထံၣ်ညါတဘၣ်ဝဲမးနီၤ. အိၣ်ခိးဝဲလီၤ, တဲဝဲအိၣ်ခိး, အိၣ်ခိး အိၣ်ခိး အိၣ်ခိးနၤ ပှၤတနံၤဘၣ်တနံၤ တသီဘၣ်တသီ ဝ့ၢ်တဝီသးပှၢ်န့ၣ် ခိၣ်က့ၤခံက့ၤအီၤလံနၤဧၢ. ကိးထီၣ်သးဒီးပှၤဒူဖိတဝီဖိန့ၣ်နၤ ကဲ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  လဲၤကွၢ်ကွၢ်တဘျီဖိ လဲၤကွၢ်ကွၢ်တဘျီဖိ. ပှၤတဂၤအံၤဒီးတသီခံသီလံဒီး မ့ၢ်ထိလီၤခိၣ်ဖဲပှၢ်တဘ့ၣ်န့ၣ်ဒီးတဲတဘၣ်ဘၣ်နၤ. ပှၤဒူဖိတဝီဒီးတဝီသးပှၢ်ဒီးမၤတဘၣ်ဘၣ်နၤ. ခဲန့ၣ်ပှၤဒူဖိတဝီအံၤနံၣ်ညီတဝီသးပှၢ်ဒီးက့ၤနၤ. တမ့ၢ်ဘၣ်တဝီသးပှၢ်, တၢ်ဖုပှၢ်တဂၤန့ၣ် သ့ဝဲတၢ်အူတၢ်ပီန့ၣ် တစဲးနမှဲလီၤနီၤ. တဲဂ့ၤလီၤသးဒ်န့ၣ် လီၤဂာ်သ့ဝဲဒိၣ်ဒိၣ်မုၢ်မုၢ်န့ၣ်. မ့ၢ်နတဲပျးအီၤပှၢ်တဘ့ၣ်န့ၣ် ဂ့ၢ်ကျိၤဧါဒီး, ပှၤတဝီသးပှၢ်ဒီးလံအီၤတၢ်တဘူၣ်လၢၤဘၣ်နီၤ. ကဘၣ်တဲပျးဝဲပှၤဒူဖိတဝီတီတီလီၤ. တဝီသးပှၢ်န့ၣ်တဲဝဲ, ဒ်သိးသုတဲန့ၣ်မ့ၢ်လီၤ. သနာ်က့တချုးလၢတၢ်ကဲထီၣ်သးဒံးဘၣ်န့ၣ် သးတဲပျးအီၤလံ. ပှၢ်တဘ့ၣ်န့ၣ်ဂ့ၢ်ကျိၤနီၤ, သနာ်က့န့ၣ်သးတဲအီၤ, လဲၤတဂ့ၤ, လဲၤတဂ့ၤန့ၣ် သးတြီလဲၤလိာ်လီၤမးနီၤ. သနာ်က့န့ၣ် အကစၢ်န့ၣ် တဲတဘၣ်လီၤယ့ၢ်ဘၣ်. မ့ၢ်ကဲထီၣ်သးဒံးဧါ, မ့တမ့ၢ်အက့ၤဟးလၢအကစၢ်ဒူကစၢ်တဝီလီၢ်လံဧါဒီး ထံၣ်ယၤတဘၣ်လီၤယ့ၢ်ဘၣ်နၤ. ပှၤဒူဖိတဝီဖိဘၣ်နီၢ်နီၢ် တဲထီၣ်အလီၤဂာ်ကစၢ်က့ၤဟးလၢဒူတဝီလီၢ်လံယဲၢ် တဝီသးပှၢ်ဝံၤထီၣ်ဒီးထၢၣ်တမီၤကၠၢ်ကၠၢ်နးနးယ့ၢ်လီၤတဲဝဲ. သနာ်က့ဒီးမ့ၢ်ထိလီၤခိၣ်ဖဲပှၢ်တဘ့ၣ်န့ၣ်ဧါဒီးတဲတဘၣ်မးနၤ. ပှၤတဘျီန့ၣ်နၤ တဝီသးပှၢ်န့ၣ်တသးမုာ်ဒံးဘၣ်နီၤ. တဲလိာ်သးဒီးပှၤဒူဖိတဝီဘၣ်နၢ်ဘၣ်နၢ်လီၤန့ၣ် ထိလီၤခိၣ်ဖဲပှၢ်တဘ့ၣ်န့ၣ် ဖျိလီၤတဲဝဲ. ဖျိ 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 ဖျိနၤ ပှၤ ကွၢ်ကၠိဃီဝဲလၢ အယံၤန့ၣ်တဲဝဲ, တၢ်ဖုပှၢ်တဂၤန့ၣ် နပှၤသံတကဲလၢာ်လံနီၤ. လီၤဝါပျံၤလ့ၣ်နၤဧၢ, မ့ၢ်ကၠီလီၤဧါ မ့ၢ်တၢ်သူၣ်ဧါ တဲဘၣ်ဝဲ ဝါဖဲနၤဒံခံဘိ ဝါဖဲကိာ်ပူၤန့ၣ်တဲဝဲ. ကွၢ်ကဒါလၢတၢ်လုၢ်လီၢ်တီၤန့ၣ် လီၤပှီၢ်လၢာ်ပျီ, ကွၢ်ကဒါန့ၣ် အိၣ်ဒီးဆီသံတဘ့ၣ်ဖဲန့ၣ်, ဆီတဘ့ၣ်နာ်က့သ့ၣ်အုၣ်ထီၣ်ပိာ်ထီၣ်လၢာ်လံတဲဝဲ. အါ တဝီသးပှၢ်ဒီးပှၤဒူဖိတဝီတုၤလၢထံၣ်ထီၣ်ဝဲဒ်န့ၣ်လီၤန့ၣ် နမ့ၢ်ဖိဒိၣ်ခွါတဂၤဒီး မ့ၢ်လဲၤကဒါက့ၤကဒါဖဲလဲၣ်တဲတဘၣ်ဘၣ်နၤ. ဟးလူၤကိးဒၣ်ဖိဒိၣ်ခွါတဂၤန့ၣ် နလဲၤဝဲလီၤဖဲပှၢ်ခၢၣ်သးဒုးလဲၤဝဲတဘူၣ်ဘၣ်တဲဝဲ. တဘျီန့ၣ်နၤ ခိၣ်ဘံၣ်ခိၣ်ဘၢလီၤက့ၤဖါတံၢ်ဖဲလီၤ တၢ်က့ၤကၠီတဝီပူၤဘၣ်တဲဝဲ. သနာ်က့န့ၣ်နၤ ဖိဒိၣ်ခွါမ့ၢ်အိၣ်ဖဲလဲၣ် အိၣ်ဖဲလီၤဝဲတထံၣ်ဒီးယ့ၢ်လီၤတဲဝဲ. ခဲန့ၣ်ဘျီန့ၣ်နၤ ထိလီၤခိၣ်န့ၣ်ဟးက့ၤဝဲလီၤ. ထိလီၤခိၣ်န့ၣ်ဟးက့ၤဝဲလီၤန့ၣ်နၤ ပှၤတဖျၢၣ်ဝဲလီၢ်ခံန့ၣ် တၢ်ကလုၢ်သီၣ်လီၤတခါတဲဝဲ. ဖါတံၢ်, ဖါတံၢ်တဝီသးပှၢ်အိၣ်ခိး အိၣ်ခိး အိၣ်ခိးယၤက့ၤ ပျံၤတၢ်ဖုးတၢ်ဒိၣ်မးတဲဝဲ. တဘျီန့ၣ်နၤ ပှၤဖိသၣ်ဖိတဂၤန့ၣ်နၤ တဝီသးပှၢ်ဒီးပှၤဒူဖိတဝီကွၢ်လီၢ်ခံထံၣ်ဝဲန့ၣ်တဲဝဲ. ကၠီဝဲဒီးဒီတဘ့ၣ် ဆ့ကူဆ့ကၤညါထဲကူညါနၤဧၢတဲဝဲ. မဲာ်သၣ်ခီၣ်ဖံးတပၣ်မတၤပၣ်ထၢၣ်မီၤတပၣ်လီၤဘၣ်တဲဝဲ. အစုလိၤန့ၣ်အိၣ်ဒီးဒီတဘ့ၣ်နီၤ ဖီၣ်ဃာ်ဝဲဃ့ဃ့လီၤဒီတဘ့ၣ်တဲဝဲ. ပှၤပျံၤတၢ်ဖုးတၢ်လီၤ ကနီၤနီၤကစုစုတဲဝဲ. တဝီသးပှၢ်န့ၣ်နၤ တဲဝဲဒီးဖျီ ဖိဒိၣ်ခွါတၢ်အံၤ တၢ်ကဲထီၣ်သးဒီးသုဖါတံၢ်ဒ်လဲၣ်နၤ. တဲဒၣ်တဘၣ်လီၤဘၣ် ထံၣ်ဝဲတဝီသးပှၢ်န့ၣ် နဒုးနဲၣ်ကၠိတၢ်ပၠးစုပၠးခီၣ်လီၤဂာ်လီၤ ကထုအီပီငီငါလၢပျီတဲဝဲ. ခဲန့ၣ်တဝီသးပှၢ်တဲဝဲ ကဲကဲကဲ အဝဲဒီးမ့ၢ်တၢ်ဂိၢ်သးဝါတဲတဘၣ်ဝဲနၤ. ခဲန့ၣ်နၤ ပှၤက့ၤလီၤမူၤတၢ်ဖဲတဝီပူၤန့ၣ်နီၤ က့ၤတဘျီဃီလၢဟံၣ်န့ၣ်ဝဲ. ခဲန့ၣ်နၤ ပှၤမၤကစဲကစီအလိၤမးနီၤ ပှၤဒူကူကၤကလဲထီၣ်ဘျီန့ၣ်နၤ ပှၤတဘျီန့ၣ် ပှၤဒုးလိာ်ထီၣ်ဒီးယါန့ၣ်နၤ တအီၣ်အမံၤတအီၣ်အထံနီၤ ဘၣ်ဒီးဟးတမှံကၠီၤကျီၤဖဲပှၢ်တဘ့ၣ်နီၤ ဒ်သိးတၢ်မၤကဒါမဲာ်တၢ်ဝၣ်ဖျိးဒ်န့ၣ်လီၤဒီး ပှၤမၤသးဒ်သိးပှၢ်ကစၢ်န့ၣ် ပာ်မူအီၤဒံးဘၣ်တဂၤန့ၣ်ဝဲ. သနာ်က့န့ၣ်နၤ ကစၢ်န့ၣ် တနီၣ်သူၣ်နီၣ်သးမူမူနီၣ်ဒံးဘၣ်နီၤ. ပှၤခဲလီၤဒီးဖံဝိစွဲတဂၤန့ၣ်နီၤ ဆိကမိၣ်ကဲကွၢ်ကွၢ်တဘျီ ဖံဝိစွဲန့ၣ် မၤသးပှၢ်တဘ့ၣ်န့ၣ် ကစၢ်စုကၠီစုကၠီဝဲကယီယီတယ့ၢ်တဝဲ ဖံဝိစွဲလဲၤဘျီန့ၣ်နၤ ကဲန့ၣ်မၤထီၣ်ဝဲဒၣ်ထံအူထံပီတၢ်အူတၢ်ပီတစဲးဘျီန့ၣ်နီၤ တၢ်လံၤခွါန့ၣ်မၤသးတနံၤဘၣ်တနံၤတသီဘၣ်တသီဘျီန့ၣ်နၤ ပှၤမၤသးကစၢ်န့ၣ် ကိးညါလီၤဝဲကယီကယီတဝဲ တုၤလၢကစၢ်န့ၣ် က့ၤအီၣ်က့ၤမ့ၤအီၣ်က့ၤထံလီၤန့ၣ်နၤ သံကွၢ်သံဒိးထီၣ်ဝဲတံၤနီၤ ဒီးတမ့ၢ်ဘၣ်အံၤ ဒီးတၢ်ကဲထီၣ်သးဒီးသးယလီၤဒီဒူၣ်ဒီထၢနၤဟံၣ်ပူၤ ဒီးသးတံၤမီၤတဝီသးပှၢ်တဝဲ ပှၤအဖိဒိၣ် နတံၤတဂၤမ့ၢ်တၢ်ကဲထီၣ်သးဒ်လဲၣ် မ့ၢ်တသ့ၣ်ညါလီၤဝဲပကသ့ၣ်ညါဒီး သနာ်က့ဒီးဘၣ်တနံၤ နလဲၤထီၣ်လၢပှၢ်တဘ့ၣ်န့ၣ် နဖးတံၢ်တမ့ၢ်ယၤနၤ အဝဲက့ၤဆိကမိၣ်က့ၤတၢ်တဖျါဖိနီၤ ကနၣ်ထံတၢ်ယၢ်ခီယၢ်ခီလီၤ အီ မ့ၢ်ကဲဃဲၤဒီးယ့ၢ်တဝီသးပှၢ် ဘၣ်တနံၤဒီးသးလဲၤထီၣ်ဝဲဒၣ်ဒီးသးဖးတံၢ်ဒီးပှၢ်တဘ့ၣ်န့ၣ်တဝဲ ပှၢ်တဘ့ၣ်န့ၣ် အီ သးနီၣ်ဘၣ်လံ သးနီၣ်ဘၣ်လံတဝဲ သးနီၣ်ဘၣ်ဒ်အံၤနီၤ တဲပျးဝဲအဂ့ၢ်အကျိၤလၢအဖးတံၢ်န့ၣ်နီၤ ရဲၣ်လီၤဝဲသ့း ကိးဝဲဒၣ်ဆီကိးလုၢ်ထီၣ်ဒီးတၢ်သွံၣ်တၢ်သွံ ခဲန့ၣ်လီၤန့ၣ် သတူၢ်ကလာ်န့ၣ် သးတနီၣ်သူၣ်နီၣ်သးလၢၤဘၣ်တဝဲ သးနီၣ်ထီၣ်က့ၤသးဖဲ သးဟးက့ၤက့ၤဝဲဒၣ်ဖဲ သးကိးနသုဒီးသးနီၣ်က့ၤသးဖဲန့ၣ်ကယီယီနီၤ ခဲန့ၣ်တဝီသးပှၢ်န့ၣ် ဆိကမိၣ်ဝဲန့ၣ်နီၤ သ့ၣ်ညါဝဲလံ အဝဲပှၢ်ကစၢ်ဂဲၤဝဲသ့ၣ်န့ၣ် အဝဲတၢ်ဒၢးအီၤန့ၣ်နီၤ ကဘၣ်ဆဲးသံက့ၤဝဲဒၣ်အဖးတံၢ်န့ၣ်လီၤတံၢ်လံ အဂုၤအဂၤတအိၣ်နီတမံၤဘၣ်နၤ တဝီသးပှၢ်န့ၣ်မၤတဘၣ်ဒီးယ့ၢ်ဘၣ်နီၤ တမ့ၢ်ကစၢ်အဲၣ်ဒိးဆဲးသံနီၤ တမ့ၢ်ယ့ၢ်ဘၣ် တမ့ၢ်ကစၢ်အဲၣ်ဒိးမၤတမ့ၢ်ယ့ၢ်ဘၣ်နီၤ ခီဖျိလၢပှၢ်တဘ့ၣ်န့ၣ် သ့ၣ်ညါဝဲအဂ့ၢ်အကျိၤ တၢ်ကဲထီၣ်သးဒီး ဒီဖိဒိၣ်ဖးတံၢ်ဟဲလီၤန့ၣ် တဝီသးပှၢ်န့ၣ်မၤတဘၣ်ဘၣ်နီၤ တနံၤဘၣ်တနံၤ တသီဘၣ်တသီလီၤနီၤ ပှၤယံာ်ထီၣ်ယံာ်လီၤန့ၣ် အဖိဒိၣ်ခွါတဂၤန့ၣ်နီၤ အိၣ်ဝဲဖဲန့ၣ်တမုာ်လၢၤဘၣ် အဖးတံၢ်န့ၣ်အိၣ်လီၤဘၣ်တဝဲ အကစၢ်န့ၣ်တဲကျၢၤဘၣ်က့ၤဝဲတဝီသးပှၢ်ဒီးပှၤဒူဖိတဘီနီၤ ပျံၤတ့ၢ်တၢ်ဒီးပျံၤတ့ၢ်တၢ်လီၤက့ၤတဝဲ ထိလီၤခိၣ်ဘျီန့ၣ်နီၤ က့ၤဝဲဒၣ်လၢအကစၢ်တၢ်လီၢ်တၢ်ကျဲ ကစၢ်ဒ့ပီးလီၢ်ဒူတဝီန့ၣ်လီၤတဝဲ ပှၤယံာ်ထီၣ် ယံာ်ထီၣ်ယံာ်ထီၣ်နၤ ပှၤဃုခးအီၣ်တၢ်ဖိခံဂၤတဝဲ ပှၤဃုခးအီၣ်တၢ်ဖိအိၣ်ခံဂၤန့ၣ်နီၤ ပှၤဖးန့ၢ်နီၤယ့ၢ်တဝဲ ပှၤကွၢ်ကၠိဝဲလၢအယံၤနီၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ အထံၣ်ဝဲလၢမိၤဆိခံဂၤနၤ ဟဲဝံဒီးတီပျိကးခိၣ်အခိၣ်နီၤ လၢဝဲတဂၤန့ၣ် အီၣ်ပယၤတဘျုးကိးညါ ကိးညါကိးညါတဝဲ လၢဝဲတဂၤန့ၣ်နီၤ အီၣ်ပယၤမိၤထူခူၣ်လံလူနၤတဝဲ ဟဲဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်နၤ ပှၤတဘျီဃီန့ၣ် လီၤဂာ်သ့ၣ်ညါ လီၤဂာ်သ့ၣ်ညါတၢ်တဝဲ ဒီးတမ့ၢ်ဘၣ်နၤ မုၢ်ဂၢ်ဖါတံၢ်နီၤ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်နီၤ မ့ၢ်သုတဝီသးပှၢ်ဟံၣ်ဝဲလဲၣ်တဝဲ တဝီသးပှၢ်ဟံၣ်အိၣ်ဖဲန့ၣ်လီၤမုၢ်နီၤ ဖဲန့ၣ်ဖဲန့ၣ်တဝဲ သနာ်က့န့ၣ်နၤ တဝီသးပှၢ်န့ၣ် မ့ၢ်အညၣ်ပှၢ်ဖးဒိၣ်လံဧါနၤ တဝီသးပှၢ်ဒီးအညၣ်ပှၢ်ဖးဒိၣ်တဒိၣ်ဘၣ် သနာ်က့ဒီးညၣ်ကပီၤန့ၣ်သုတစဲးဖိဒံးတဝဲ အီၣ်မ့ၤဒီး မ့မ့ၢ်န့ၣ်ဒီးတၢ်ဘျုးတၢ်ဖှိၣ်လီၤဒီး သးကလဲၤအိၣ်တကိးတဝီသးပှၢ်တဘျီဘိ ထိလီၤခိၣ်လီၤလဲၤဃီၤဝဲတဝီသးပှၢ်ဟံၣ်န့ၣ်နီၤ လူၤကးစီၤဝဲပှၤဒူဖိတဝီတဂၤဘၣ်တဂၤလီၤန့ၣ် ပှၤနဲၣ်ပျးအီၤန့ၣ် တဝီသးပှၢ်တအိၣ်ဘၣ်တဝဲ တဝီသးပှၢ်တအိၣ်လီၤဒီး မ့ၢ်ဘၣ်တဲနီၤ အိၣ်ခိးဝဲတဝီသးပှၢ်န့ၣ် တဖျဲးဖိတဝီသးပှၢ်န့ၣ် ဟးက့ၤဒီးယံလီၤ တဝီသးပှၢ်န့ၣ် ကွၢ်ကၠိတၢ်လၢဟံၣ်ပူၤန့ၣ်နီၤ ထံၣ်လၢပှၤတမှံၤခံဂၤ ကၠိဒီးတီပျိတဂၤတခိၣ်တဝဲ ဒီးဖျီၣ်ဖုဒ့သုဒၣ်အံၤ ဟဲဃုခးအီၣ်တၢ်ဒီး ဟဲဃုခးအီၣ်တၢ်နၤ တဝီသးပှၢ်တဝဲဒၣ် တဝီသးပှၢ် ကၠီတဝီသးပှၢ်တဝဲ သနာ်က့ဒီး မုၢ်ဘၣ်လါဘၣ်န့ၢ်ပှၤလံ ကစဲးဃုခးအီၣ်တၢ်လၢသံၣ်ပူၤပှၢ်အိၣ်ဒီး ဆိကမိၣ်သးဒီး ကလဲၤဃုခးအီၣ်တၢ်လၢပှၢ်အိၣ်တဘ့ၣ်နီၤ တၢ်ဖိတၢ်လံၤအါတပှၢ်လီၤ သနာ်က့သးနၢ်ဟူတၢ်ဖိတၢ်လံၤကိးသီၣ်ကယူၤပှၢ်နီၤ တၢ်ဖိတၢ်လံၤဘၣ်ဒီးကအိၣ်ဘၣ်မျိုးမျိုး သနာ်က့ဒီးဟဲ အိၣ်ဘှံးအိၣ်သါတနၤညါဒီး ဘၣ်သ့ၣ်ဒီးကမံတ့ၢ်ညီဒီးနၤဖဲအံၤတဝဲ အိ သ့လီၤ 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 တဝီသးပှၢ်န့ၣ်က့ၤထီၣ်ဝဲဖဲဟံၣ်ပူၤန့ၣ် ကျီကျါကျီကျါနီၤ ပာ်လီၤဝဲမ့ၢ်မူသၣ်သံသိအတၢ်ဒိးတၢ်လၣ်နီၤ မ့ၢ်တဝီသးပှၢ်လဲၤဒုးဝဲဒၣ်လၢဃုာ်ပူၤနီၤ တဲတဘၣ်ဘၣ် ခဲန့ၣ်လီၤန့ၣ် တဝီသးပှၢ်န့ၣ်နီၤ အဲၣ်ဒိးဟ့ၣ်ပလီၢ်ဝဲဝဲသ့ၣ်တဘျီဃီလီၤနီၤ တဝီသးပှၢ်တဲထီၣ်ဝဲဒ်လဲၣ် ဒ်သိးသုဟဲဃုခးအီၣ်တၢ်ဖဲ သးဒူသးတဝီဒီးတၢ်ဖိတၢ်လံၤဒုးအိၣ်တၢ်တၢ်လီၤ ဘၣ်မနုၤဃိလဲၣ် အဝဲဒီးဖဲပတဝီအံၤတီပျိတအိၣ်ဘၣ်မးနီၤ သနာ်က့န့ၣ် အိၣ်ဝဲပှၤဃုအီၣ်ဆ့အီၣ်ထုဒီးအီၣ်ယုၢ်ပှၤအိၣ်ယိယိဒ်န့ၣ်လီၤ အိၣ်ဒီးဒီးအီၣ်ပျံၤကွီၤဒ်န့ၣ်လီၤမးနီၤ အဝဲအံၤနီၤ ကွၢ်အံၤစုနၢခီၣ်ထီးလိၤလိၤန့ၣ်ဒၣ် ကျဲတဘိန့ၣ် လဲၤထီၣ်တဂ့ၤအီၤ ပှၢ်တဘ့ၣ်န့ၣ် တဲပာ်နသုလံ တဝီသးပှၢ်န့ၣ် တဲပျးဝဲဘၣ်ဃးလၢတၢ်ကဲထီၣ်သးဒီးပှၤဒူဖိတဝီဝဲမ့ၢ်ဂ့ၤ တဲပျးဝဲဘၣ်ဃးလၢတၢ်ကဲထီၣ်သးပကတဲမးနီၤ ဒီးဒိၣ်ဖုခံ ဒီးအဝဲဒၣ်ဒိၣ်ဖုဒီးအဖိဒိၣ်ခွါတဂၤန့ၣ် အဂ့ၢ်အကျိၤမ့ၢ်ဂ့ၤ တဝီသးပှၢ်န့ၣ် တဲပျးဝဲတတီၤဘၣ်တတီၤတဆီဘၣ်တဆီလီၤ ဝဲမိၤဆိခံနၤ ပှၤလီၤဂာ်နာ်အီၣ်လိာ်သးက့ၤ သနာ်က့နာ်အီၣ်လိာ်သးနာ်က့န့ၣ်နီၤ တမ့ၢ်လၢ အဲၣ်ဒိးလဲၤဝဲဘၣ် တဲပျးတဝီသးပှၢ်လၢတအဲၣ်ဒိးလဲၤဘၣ်ဒ်န့ၣ်မးနီၤ နီၢ်ကီၢ်န့ၣ် အဲၣ်ဒိးလဲၤဝဲလဲၤလိာ်လံတဝဲ နာ်အီၣ်လိာ်သးပှၤကညီလၢညါမးနီၤ ခဲလီၤန့ၣ်နၤ တဝီသးပှၢ်န့ၣ် တဲပျးဝဲသ့ၣ်လီၤဒုး တဝီသးပှၢ်န့ၣ် ကွၢ်ဃီၤ ပှၤခံဂၤညၣ်ဘီန့ၣ်ယၤဒံး သးတဲအီၤနာ်က့သ့ၣ်ဒုးကနာ်အီၣ်သးလီၤမးနီၤ သနာ်က့ဒုးဘၣ်ဒီးတလဲၤဝဲဘၣ် တၢ်တနၤန့ၣ်နီၤ မံတ့ၢ်ဝဲဖဲတဝီသးပှၢ်ဟံၣ်န့ၣ်တဝဲ တကးဒံးဘၣ်နီၤ မုၢ်ဝါထီၣ်အီၣ်မ့ၤအီထံဖဲတဝီသးပှၢ်ဟံၣ်လီၤတဝဲ ဘိၣ်ထီၣ်ပျးဝဲဒီးမ့ၤတဘိၣ်ထံဘိၣ်န့ၣ်နီၤ ထိလီၤခိၣ်န့ၣ်နၤ တလိၤတၢ်ဖဲန့ၣ်ဘၣ်တဲဝဲ, လိၤတၢ်လၢပှၢ်ဃၣ်ဃၢၤတဘ့ၣ်နီၤ. ခဲန့ၣ်ဘျီန့ၣ်လၢအကျါတဂၤနၤ တဲထီၣ်ဝဲပှၤတမ့ၢ်ဘၣ်နၤကွၢ်, အဝဲတဝီသးပှၢ်တဲပှၢ်တဘ့ၣ်ဒုးဘၣ်လီၤယီၢ်တန့ၢ်ဘၣ် ဆိကမိၣ်ဒုးဘၣ် အကစၢ်ဖးဆူၣ်ညါနၤ, တၢ်ကဲထီၣ်သးဒီးပှၤဒူဖိတဝီဖိတကးဒံးဘၣ် တၢ်ကဲထီၣ်သးဒီးဖါတံၢ် ဒီးဖိဒိၣ်ခွါခံဂၤန့ၣ်မ့ၢ်နီၤ ဒီးကၠီခံ အဖိဒိၣ်ခွါခံဂၤန့ၣ်ဝဲ, ဘၣ်မနုၤဃိလဲၣ်နီၤ ဖိဒိၣ်ခွါလၢပကတဲမ့ၢ်နီၤ ဆဲးသံကမၣ်ဝဲဖါတံၢ်တဂၤန့ၣ် အိၣ်တဝီတဖျၢၣ်ဃီဒီးပှၤဒိၣ်ဖုဒီသိၣ်ခံဂၤနီၤ ယ့ၢ်လီၤတဝဲ, ပှၤခွါဒီး မီၤဆိခံဂၤန့ၣ်မ့ၢ်နီၤ. ခဲန့ၣ်ဘျီန့ၣ်နၤ ပှၤလၢအကျါတဂၤတဲထီၣ်ဝဲပှၤတမ့ၢ်ဘၣ်နၤ, ဖိဒိၣ်ခွါတဂၤတဲပျးဝဲန့ၣ်နီၤ တၢ်ကဲထီၣ်သးဒီးဖါတံၢ်ဒ်န့ၣ် တတီၤတီၤလီၤနၤ, အပှၤသးဒီးလဲၤဘၣ်သးကယီကယီယဲၢ်, ဃုအီၣ်ဃုအီတၢ်ဒီးတမ့ၢ်မၤတၢ်အီၣ်တၢ်သီနီတမံၤဒီး, သနာ်က့ပှၢ်နာ်က့သ့ၣ်န့ၣ် နလဲၤနကဘၣ်ပာ်သးလၢကသူၣ်ကစူၤသးကစီယ့ၢ်လီၤမ့ၢ်နီၤ, လဲၤဒီးဃုအီၣ်ဃုအီတၢ်ဒ်န့ၣ်လီၤ. သနာ်က့ဒီး ဒ်သိးတၢ်အဂုၤအဂၤဒီး ပတမၤရူးမၤကမၣ်အီၤဒီး ဘၣ်ဒီးပကလဲၤကဘူးလီၤသု. ခဲန့ၣ်ကနၣ်တၢ်ယၢ်ခီ ယၢ်ခီယၢ်ခီလီၤနၤ အပှၤတဲန့ၣ်ဘၣ်လီၤယနၤ, ခွါတဲဝဲ, ကဲ မ့မ့ၢ်ဒ်ဒီး ဘၣ်ဒီးတၢ်ဖိတၢ်လံၤကအိၣ်ဖးအါညါနီၤ ကလဲၤကွၢ်ကွၢ်တဘျီဝဲနၤ, အၢယၤ အၢယၤ မ့မ့ၢ်ဒ်ဒီးလဲၤဧါတဲဝဲ. တဘျီန့ၣ် ထိလီၤခိၣ်လီၤန့ၣ်နီၤ တဝီသးပှၢ်န့ၣ် တဲပလီၢ်ဝဲသ့ၣ်လံနီၤ တနၤဝဲဖျီလီၤတဲဝဲ, ဖျီ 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 တဖျၢၣ်ဖိဘျီကွၢ်ကၠိဃီၤဝဲန့ၣ် ဒီးပှၤထံၣ်ဝဲဒၣ်ပှၢ်တဘ့ၣ်န့ၣ် ကဲဃဲတဲဝဲ, ဘၣ်ဃးဒီးတၢ်ဖိတၢ်လံၤနီၤ ဒ်သိးသလံၣ်ဖိဃဲဖိဒီးကယူၤပှၢ်ကညီၤသ့ၣ်တဲဝဲ, နၢ်ဟူဝဲန့ၣ်နီၤ ပှၤတၢ်ဖိတၢ်လံၤကိးသီၣ်ဒီဒူၣ်လီၤတဲဝဲ, အပှၤတမ့ၢ်ဘၣ်ကွၢ် ကဘၣ်မ့ၢ်ပှၢ်တဘ့ၣ်လီၤဘၣ်ဒီး, အံၤအံၤ ပကလဲၤထီၣ်ဝဲဒၣ်တၢ်လူၢ်ပျိၢ်ခိၣ်တလူၢ်ဒုးဘၣ်သ့ၣ်သ့ၣ်န့ၣ်နီၤ ကွၢ်ကၠိဒုး ကလီၤကဒါကတုၤလီၤနၤ, အၢယၤ အၢယၤ ခံဂၤန့ၣ်နီၤ ဖီၣ်ထီၣ်ဝဲကျိဘၣ်ဘၣ်န့ၣ်နီၤ ထီၣ်ဝဲတၢ်လူၢ်ပျိၢ်တလူၢ်လီၤတဲဝဲ, ထီၣ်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 တဖျၢၣ်ဖိနၤ လၢသကျိးအကျါတဂၤ ကွၢ်ဃီၤကၠိဒၣ်ကျဲလၢတဝီပူၤန့ၣ်မ့ၢ်နီၤ, ထံၣ်ဝဲဒၣ်န့ၣ် အဘၢၣ်စၢၤဖးယံၤညါ တဲဝဲဒၣ် တဝီသးပှၢ်တီၤဝဲဒၣ်ဒ်သိးမၤနီၣ်မၤဃါဝဲမ့ၢ်နီၤ, ဒ်သိးတဝီသးပှၢ်တြီဝဲန့ၣ်တဲဝဲ, ခဲန့ၣ်နၤ ခွဲးတံၢ်ဝဲဒိၣ်ဖုန့ၣ်န့ၣ် ပှၤတမ့ၢ်ဘၣ် ဒိၣ်ဖု နကွၢ်ကွၢ်လံန့ၣ်တဘျီတဲဝဲ, ဒီးမတၤလဲၣ်, ဒ်သိးတဝီသးပှၢ်တဲဝဲပံးဝဲဒၣ်ပှၢ်တဘ့ၣ်အံၤန့ၣ် နကွၢ်ကွၢ်ဒံး, လီၤဂာ်တဝီသးပှၢ်တီၤနီၣ်ဃာ်အိၣ်ဒီးသ့ၣ် အိၣ်ဒီးဝၣ်ဒ်သိးပှၤတီၤတၢ်တဂၤန့ၣ် နကွၢ်ဒံးတဂၤန့ၣ်မ့ၢ်ယၤနၤ, ကွၢ်ဝဲကယီကယီကယီနီၤ တၢ်မၤသး ဒ်သိးဘၢဒီးသ့ၣ်ဘၢဒီးဝၣ်ယံၤမ့ၢ်နီၤ, ကွၢ်ဝဲန့ၣ်ဖျါလီၤပူၤက့ပူၤခီတဲဝဲ, ကဲဃဲၤဒီးယ့ၣ်ဒိၣ်ဖု ကဘၣ်မ့ၢ်တဝီသးပှၢ်ပံးဝဲတဲဝဲ, ပံးယၤပာ်တဲတဘၣ်ဘၣ် ဟးဃုခးဝဲဒၣ်လၢသ့ၣ်ညါလိာ်သးဖီၣ်တီၣ်တီၣ်ပျိၢ်အံၤဒီး, အီၣ်ဘၣ်တၢ်ဖိတၢ်လံၤဒုးအီၣ်ဘၣ်ဒီဒူၣ်လဲၣ် သနာ်က့ဒီး တၢ်လီၤတူၢ်လီၤဆီယၤဒုးထံၣ်ဘၣ်နီတဘျီဘၣ်, တၢ်လၢပကဲထီၣ်မီၤဆိဒီး ပဃုခးဝဲဒၣ်အံၤဒီး ပကဘၣ်ဃုသ့ၣ်ညါဝဲပှၢ်ဂံၢ်ပှၢ်ကျိၤယ့ၣ်ဒိၣ်ဖု, ဝံၤယၤနၤ ခံဂၤန့ၣ်တဲသးဘၣ်နၢ်ဘၣ်နၢ်လီၤန့ၣ်, ကွၢ်ဃီၤကၠိဒၣ်လၢပှၢ်တၢ်ဖိတၢ်လံၤကိးဝဲအါအါတဘ့ၣ်န့ၣ်, အဝဲကဘၣ်မ့ၢ်တၢ်တဘ့ၣ်န့ၣ်လီၤဒိၣ်ဖု သနာ်က့န့ၣ် တဘၢၣ်စၢၤဒုးဘၣ်ဒီးတယံၤလၢၤဘၣ် တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ဖျီလီၤ တဲဝဲနီၤ ဖျီ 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 တဖျၢၣ်ဖိလီၤကွၢ်ကၠိဝဲလၢအယံၤန့ၣ်နီၤ, ဒ်သိးတဝီသးပှၢ်တဲဝဲအိၣ်ဒီးတၢ်လုၢ်လီၢ်လီၤပှီၢ်ဂၤန့ၣ် ပအိးအီၣ်ဝဲဒၣ်ကျၣ်လၢာ်လံတဲဝဲ, လဲၤဃီၤဝဲဘူးထီၣ်ဘူးထီၣ်ဖဲပှၢ်တဘ့ၣ်န့ၣ် ကဒီၣ်တ့ၢ်လီၤန့ၣ်နီၤ ထံၣ်ဝဲဒၣ်ဆီဃံတဲဝဲ, ဆီမိၣ်ကနီလၢညါနီၤ တၢ်ဒီဖိဒိၣ်ဖါတံၢ်ဆဲးသံလိာ်သးခံဂၤတဲဝဲ, ကဘၣ်မ့ၢ်အဆီဃံလီၤနီၤ, ကွၢ်ဃီၤယၢ်ခီ ယၢ်ခီ ယၢ်ခီ ပှၢ်ကနၣ်ထံအါကယီယီလံနၤအုၣ်ခံဂၤန့ၣ်, ခဲန့ၣ်ဘျီန့ၣ် သကိးလၢမၤသးညၣ်ပှၢ်န့ၣ်အီၤတစဲးဖိနီၤ တဲထီၣ်ကဲခွါဧၢ တဘၣ်နီတမံၤဘၣ်, သနာ်က့ဒီးကဃ့အီၣ်တၢ်တစဲးဖိအီၤ သနာ်က့သီၣ်သဲတဂ့ၤတဲဝဲ, တဖျၢၣ်ဘျီဒီး အဝဲပဒိးပဒ့ၣ်အီၣ်တၢ်နီၤ ဒ်သိးဃ့ထီၣ်ဝဲဒီးပှၢ်ကစၢ်န့ၣ်မ့ၢ်နီၤ, သနာ်က့ဒီးပဟဲဒၣ်အံၤ ပအီၣ်ဝဲတၢ်ယိယိလီၤမ့ၢ်နီၤ ပဟဲဃုခးဝဲဒၣ်ယိယိလီၤ, ပတမၤအၢမၤသီတၢ်နီတမံၤဘၣ် ပတမၤကမၣ်ဝဲပှၢ်တၢ်သိၣ်တၢ်သီဘၣ် ဃ့ထီၣ်ဝဲဝံၤဒီးန့ၣ် နဖုလဲၤထီၣ်ဝဲခိၣ်သၢထံၣ်တဲဝဲ, ကဲ မ့မ့ၢ်ဒ်ဒီးမၤတဘၣ်ဝဲနၤဒိၣ်ဖုဖျိးလီၤတဲဝဲ, တ့လိာ်သးဘၣ်နၢ်ဘၣ်နၢ်န့ၣ်နီၤ ဝၢ်လီၤဝဲပှၢ်ပူၤလီၤတဲဝဲ, ဝၢ်လီၤဝဲပှၢ်ပူၤန့ၣ်နၤ ပှၤမၤသးလၢအဝဲသ့ၣ်ဂီၢ်န့ၣ် တၢ်ဖိတၢ်လံၤကိးလီၤယ့ၣ်တဲဝဲ, တၢ်ဖိတၢ်လံၤကိးမၤကွံကွံကွၢ်ကွၢ်နီၤ ဒ်သိးထိၣ်ဖိလံၣ်ဖိလံၣ်ဖိဃဲဖိသ့ၣ်တဖၣ်တဲဝဲ တဘျီန့ၣ်နၤ ကွၢ်ကၠိဝဲလၢအယံၤန့ၣ် ထံၣ်ဝဲလၢတၢ်ဂၤဝဲသ့ၣ်ဃံၣ်တဒုတဲဝဲ, တၢ်ဂၤဝဲသ့ၣ်ဃံၣ်တဒုန့ၣ်နၤ ပှၤသကိးန့ၣ်ထံၣ်လီၤဝဲနၤ, အလၤဒိၣ်ဖုနကွၢ်ဒ်, တၢ်တဒုန့ၣ်နၤ သူခီၣ်ဒံးတမ့ၢ်ဧါ, ကွၢ်ဝဲကဒံကဒါလီၤန့ၣ် အပှၤသူခီၣ်ဒံးမ့ၢ်ဝဲလဲၣ် တၢ်ဖိညီတၢ်ဖိညီတဲဝဲ, အပှၤမံထီၣ်ယ့ၣ် ကဲတရီတရီတရီတဲဝဲ, ကွၢ်တပျံၤဒုယံၤဘၣ်တဲဝဲ ကွၢ်ကၠိဝဲဖျါလၢသ့ၣ်ခံန့ၣ်နီၤ အတၢ်ဂၤဝဲဒၣ်သ့ၣ်ဒ့နီၤ အတၢ်အီၣ်မတၤလဲၣ်ဒုးတဲတဘၣ်ဘၣ်တဲဝဲ ခံဂၤန့ၣ်နၤ လဲၤပကၠီၤဝဲကိညီ, ကိညီ ကိညီ ကိညီနၤ တဖျၢၣ်ဝဲနၤ ကွၢ်ကၠိဃီၤဝဲလၢသူခီၣ်ဒံးန့ၣ် တထံၣ်ဝဲလၢၤဘၣ်တဲဝဲ, ဒီးတမ့ၢ်ဘၣ်အံၤ မ့ၢ်ကိးဒီးဂၤဝဲဒၣ်သ့ၣ်ဒ့ဒ့အံၤဒီး ဂၤဝဲသ့ၣ်ဃံၣ်တဘိအံၤဒီး လဲၤကဒါဖျိးဒိၣ်ဖုတဲဝဲ, ဒီးတဲဘၣ် သးကၠီၤဒၣ်လၢပာ်ဒီးသးတထံၣ်ဒီးယ့ၢ်လၢၤဘၣ်တဲဝဲ, အပှၤ က့ၤဒၣ်သ့ၣ်ဃံၣ်လၢန့ၣ် ပာ်ဝဲတဲဘၣ်ဘၣ်, ကဲကဲကဲ လဲၤတရီကဒါလၢညါတကုာ်ဒီးတဲဝဲ, တ့လိာ်သးဘၣ်နၢ်ဘၣ်နၢ်လီၤ လဲၤတရီဝဲလၢညါတကုာ်နီၤ, လူၤတရီယၢ်ခီ ယၢ်ခီ ယၢ်ခီနၤ ပှၤတထံၣ်ဝဲလၢၤဘၣ်တဲဝဲ, အၢ ဒီးတၢ်တဒုအံၤဒီး အိၣ်မးဘိးဘိဒီးဖဲအံၤဒီး တရံးဒီးတထံၣ်ဘၣ်ဒီး လဲၤလီၤမၢ်ဒီး ညီကၣ်က့ၤဒီးတယၤတဘၣ်နၤ ခံဂၤန့ၣ် တရံးဝဲဒီးသ့ၣ်တခိၣ်ခံခိၣ်ဒီးသ့ၣ်ဂံၢ်အါအါန့ၣ် တဲဝဲ လူၤစၢ်ကဒံလူၤစၢ်ကဒါတဖျါ ဖိကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤဘၣ်နၤ. အဝဲဒီးဘၣ်ဒီးစံၣ်ဖးယံာ်လံ နခွါတဲဝဲဒၣ် သနာ်က့လူၤတချုးဘၣ် ပကလဲၤဝဲလၢပှၢ်ယိၤဘီ, သနာ်က့ပှၢ်တဘ့ၣ်ဒီးသးကွၢ်ဒုတလီၤဆီ, ပကတဲမးနီၤ တလီၤဆီဒိၣ်ဒိၣ်ယဲၢ်ဘၣ် ဒီးတဝီယၤဘၢၣ်စၢၤဘိလီၤတဲဝဲ. ခံဂၤန့ၣ် တုၤလၢနၢ်ဟူထီၣ်ဝဲတၢ်ဖိတၢ်လံၤကိးနီၤ လဲၤဝဲလီၤထံၣ်ဝဲတၢ်ဖိတၢ်လံၤတၢတၢတဒုဒ်န့ၣ်လီၤပှၤ, ဃုခးအီၤတဘၣ်ဒီးတၢ်ပှၢ်တဘ့ၣ်ဒုတၢ်ဖိတၢ်လံၤပှၤအါနၤ. ပိာ်ထီၣ်လိာ်သးခံန့ၣ်နီၤ လူၤကွၢ်ခိၣ်လူၤကွၢ်ဃၢၤနီၤ ကွၢ်ထီၣ်သံခံကွၢ်မဲာ်ညါတဲဝဲ လူၤကွၢ်ဝဲတၢ်ဖိတၢ်လံၤ, လူၤကၠီဝဲညၣ်ခီ ယၣ်ခီယၣ်ခီနၤ ပှၤဖျါဝဲနၢ်ဟူဝဲလၢအယံၤန့ၣ်တဲဝဲ, လီၤဂာ်တၢ်ဟးသီၣ်လၢဟီၣ်ခိၣ်လိၤတဒုတဲဝဲ. တၢ်ဟးသီၣ်လၢဟီၣ်ခိၣ်လိၤတဒုလီၤန့ၣ် ကွၢ်ဝဲမုၢ်မုၢ်နီၢ်နီၢ်န့ၣ် အၢ သူၣ်တဒုတပြံဘၣ်တဲဝဲ. ပှၤသူၣ်တဒုဟးမးမိၢ်လိၣ် မိၢ်လိၣ်မိၢ်လိၣ်နၤ ပြံဒုဘၣ်တဲဝဲ. မ့ၢ်အီၣ်မတၤလဲၣ်နီၤ မ့ၢ်လူၤနၢမတၤလဲၣ် ဒုတဲတဘၣ်ဘၣ်နၤ. ပှၤတဘျီန့ၣ် ခွဲးတံၢ်ဝဲဒၣ်ခွါန့ၣ်နၤ, ဟုခွါ ဟုခွါ လ့လ့လ့ခွါလ့လ့, ပှၤခွါန့ၣ်က့ၤသုးဘိးသးဖဲအိၣ်န့ၣ်ဃဲ, နထံၣ်ဧါ နထံၣ်ဧါန့ၣ် သူၣ်တဒုန့ၣ်ထံၣ်ဧါနၤ, ထံၣ်ဝဲထံၣ်ဝဲခွါ, အၢ တရီနၤလၢန့ၣ်တဘၣ်နီၤ ခးနကွၢ်လိာ်သးယကဘၣ်လိာ်သးတဲဝဲ. တရီကဒံတရီကဒါ တရီကဒံတရီကဒါနၤ တဖျါဖိကနၣ်ဝဲကွဲးပဲလံတဲဝဲ. ခဲနံၣ်ဘျီန့ၣ်နၤ တဖျါဖိနၤ ပညိၣ်ဝဲနီၤ လူၤလံဧါ လူၤလံဧါ လၢညၣ်ပှၢ်တဂၤတဲဝဲ. ပာ်အူထီၣ်လံနၤ ဘၣ်ဝဲဒ်န့ၣ် ဘျံးလိာ်သးဝဲန့ၣ်တဲဝဲ. ဘျံးသးန့ၣ် သူၣ်ဒုန့ၣ်ဒီး မ့ၢ်ဘၣ်ဒုဘၣ်လီၤ သံဒုသံတဂ့ၤဘၣ်တဲဝဲ. စံၣ်ဒုစံၣ်တကဲတဒိၣ်လၢၤဘၣ်နီၤ လီၤဂာ်ဒ်သိးမ့ၢ်လူၤဖီၣ်ဒုကချုးလီၤ. တီကၠီထီၣ်ဝဲဒီးနီၣ်ကံတကုာ်နၤဧၢ, ဟ့ခွါဧၢ ဘၣ်လံ ဘၣ်လံ ဘၣ်လံ, စံၣ်ဒုယံၤလီၤဝဲခွါဧၢ စံၣ်ဒုကျဲတလိၤလီၤဝဲတဲဝဲ ဘၣ်ဒိဖးနးလံနၤ. ပှၤခွါခံဂၤန့ၣ် တဲထီၣ်သးဘၣ်နၢ်ဘၣ်နၢ်လီၤနၤ လူၤထီၣ်တဲဝဲ. လူၤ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 တဖျါဖိနီၤ, သူၣ်တဒုန့ၣ်တဲဝဲနီၤ က့ၤသံကဒါဝဲလၢတၢ်ကတီၢ်ထဲန့ၣ်တဲဝဲ. မၤသးဒ်သိးနီၤ ဘၣ်ဒိဘၣ်ဒီးသံတဂ့ၤဘၣ် စံၣ်ဖျိးစံၣ်တမူအံၤဒ်န့ၣ်တဲဝဲ. ပှၤလဲၤဝဲဘူးထီၣ် ဘူးထီၣ်ဘူးထီၣ်ဘူးထီၣ်န့ၣ် နၤတဖျါဖိနၤ အ့ဟ့ တပြံတဒုလၢၤမုၢ် ကၠီထီၣ်ပၠးဝဲနၤ ခံဂၤန့ၣ် သူၣ်ခုသးခုနီၤ သူၣ်ဒိၣ်သူၣ်ထီယါထံၣ်ဘၣ်နီတဘျီဘၣ်တဲဝဲ. တဖျါဖိဒီးနၢ်ဟူထီၣ်ဝဲလၢအယံၤနီၤ, လီၤဂာ်ထီၣ်ကိးသီၣ်ဒူတဲဝဲ. ထီၣ်ကိးသီၣ်ဝဲတဒူၣ်န့ၣ် ခရူခရူခရူနီၤ, ပှၤထီၣ်ဟးက့ၤဘၣ်ကျီကျဲဖဲအဒီးတဲတဘၣ်ဝဲနၤ. ကၠီထီၣ်သူၣ်ဒုနီၤ ကၠီထီၣ်သူၣ်ဒုန့ၣ်တဲဝဲ. သနာ်က့န့ၣ် ပှၤကထီထီၣ်သ့ၣ်ခံနၤ အိၣ်ခိးကွၢ်ဒံးနၤ. ထီၣ်ပိာ်သးခံဒီဂီၢ်ယါအံၤနၤ အိၣ်ဒီးဒိၣ်ပာ်ဒီးယ့ၢ်တဲဝဲ. တဲလိာ်သးဘၣ်နၢ်ဘၣ်နၢ်လီၤ ထီၣ်ဝဲသ့ၣ်ခံန့ၣ်တဲဝဲ ထီၣ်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  တုၤဝဲသ့ၣ်ခံကြၢးပူၤန့ၣ် အိၣ်ခိးဝဲဃဲတဲဝဲ. အိၣ်ခိးဝဲတဖျါဖိနီၤနၤ ပှၤထီၣ်ဒုဟဲက့ၤဘူးထီၣ် ဘူးထီၣ်ဘူးထီၣ်လီၤတဲဝဲ. နာ်က့န့ၣ်နီၤ နၢ်ဟူထီၣ်ဝဲထီၣ်ကိးသီၣ်ကလုၢ်ထီၣ်ဟးက့ၤလိာ်ကဒါလၢအဝဲသ့ၣ်အိၣ်န့ၣ်, ဒ်ယံာ်ဒ်ဘူးန့ၣ်မ့ၢ်လံ အိၣ်ခိးဝဲန့ၣ် တၢ်ဆၢကတီၢ်လဲၤသးဖျါဖိညါတဲဝဲ. ထီၣ်န့ၣ်ကိးသီၣ်နီၤဖဲလီၤတဲဝဲ သနာ်က့မ့ၢ်လဲၤဖဲလဲၣ်က့ၤဖဲလဲၣ်ဒုတဲတဘၣ်ဘၣ်. တမ့ၢ်ဘၣ်အံၤ, ထိလီၤခိၣ်ဒီးဘၣ်ယၤလိၤဖဲဒီး မ့ၢ်လဲၤဖဲလဲၣ်က့ၤဖဲလဲၣ်ခါတယၤတဘၣ်လဲၣ်ဒိၣ်ဖုတဲဝဲ. နဒိးကွၢ်နၢ်ဒ်မ့ၢ်က့ၤကဒါလၢ လၤတပၤ မ့တမ့ၢ်ဘၣ်န့ၣ် ထိလီၤကဒါခိၣ်လၢပအိၣ်တပၤဒီး ဒီးတကိးကဲန့ၣ်နၤ ဒိးဝဲနၢ်ယၢ်ခီ ယၢ်ခီယၢ်ခီလီၤနၤ ပှၤတၢ်ကိးသီၣ်ဖဲန့ၣ်လီၤတဲဝဲ. အပှၤတၢ်ခါဒုကဲထီၣ်ပၠးလီၤ ဘၣ်လဲၤကွၢ်ပဲာ်ပှၤနၤ ကနၣ်ဝဲတပဲာ်လီၤဒီး ပှၤမ့ၢ်လဲၤလဲၤယါတဲဝဲ. စံၣ်လီၤဝဲကိညီ ကိညီ ကိညီ ကိညီတဖျါဖိနီၤ, လဲၤဃီၤဝဲတကုာ်လီၤန့ၣ် တဲဝဲနီၤ ပှၤထံၣ်ဝဲထီၣ်ဒီဒူၣ်တဲဝဲ. ထီၣ်သ့ၣ်တဖၣ်န့ၣ် ကလီၤဝဲဒၣ်ဖဲ ပှၢ်ခၢၣ်သးန့ၣ် အိၣ်ဒီးမီတမီတဲဝဲ. ပှၢ်ခံဂၤန့ၣ် မ့ၢ်သူၣ်ခုသးခုဧါ မ့ၢ်သူၣ်သူၣ်ပိၢ်သးဝးဒုတဲတဘၣ်ဘၣ်တဲဝဲ. တဖျါဖိန့ၣ်နီၤ ပှၤကလံၤန့ၣ်ဟဲထီၣ်လံတဲဝဲ. ကလံၤန့ၣ်ဟဲထီၣ်မး အိ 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 တၢ်ကၠီဝဲဘၣ် ဘၣ် ဘၣ် ဘၣ်နီၤ, လီၤဝဲဒ့ကပီၤဝဲ အဝဲမျးမျး မျးမျး မျးမျးနီၤ ပှၢ်လီၤဒုတဖျးထီၣ်ဘၣ်တဲဝဲ. တၢ်စူၤကလံၤဟဲသူၣ်လီၤလီၤဖျးလီၤကပီၤထီၣ်ဝဲဒ်န့ၣ်လီၤန့ၣ် ခံဂၤန့ၣ်ထံၣ်တၢ်ခိၣ်တၢ်ခံတဘၣ်လီၤဘၣ်နၤ. ပှၢ်နကွၢ်ဒုသ့ၣ်ခိၣ်ကၠီဝၣ်ခိၣ်ကၠီဒု ဟိးမးယုၢ်ယၤ ယုၢ်ယၤနၤ. တဘျီန့ၣ်နၤ တုၤလၢပှၤဒူဖိတဝီအိၣ်လၢတဝီပူၤန့ၣ်နီၤ ကွၢ်ကၠိဃီၤဝဲတဲဝဲ. ဘၣ်ဃးဒ်သိးတၢ်လီၢ်တၢ်ကျဲဃၣ်ဃၢၤန့ၣ်နီၤ ဒ်သိးမုၢ်တၢ်ကပီၤဒုအိၣ်လီၤ. ဒ်သိးပကတဲမးနီၤ တၢ်စူၤဒ်သိးသူၣ်လီၤလီၤဖျးကလံၤဟဲဒုတအိၣ်ဘၣ်. ဖဲပှၢ်တဘ့ၣ်န့ၣ်နီၤ တဘ့ၣ်န့ၣ်လီၤတဲဝဲ သူၣ်လီၤလီၤဖျးကလံၤဟဲနၤ. ခံဂၤန့ၣ်ဒီးသ့ၣ်ဒ့ကၢ်ဝၣ်ဒ့ကၢ်န့ၣ် ဖဲလဲၣ်ခီလဲၣ်တဲတဘၣ်ဘၣ်. ဟ့ၣ်ဟ့ၣ် ကဲထီၣ်လီၤဘၣ်နၤ ပှၢ်ထီၣ်သ့ၣ်တဖၣ်န့ၣ် ကနၣ်ဝဲတလိၤညါလီၤဘၣ်. တီမုၢ်ပြံပြါသးနီၤ က့ၤလီၤယီၤဝဲလၢပှၢ်ပူၤန့ၣ်တဲဝဲ ထီၣ်သ့ၣ်တဖၣ်လီၤမၢ်လီၤဒီး ကံလံ ခံဂၤန့ၣ်နီၤ လူၤဃုဝဲဒၣ်သ့ၣ်ကဒုဝၣ်ကဒုနီၤ သ့ၣ်လၢဒိၣ်ဒိၣ်နီၤ ဒ်သိး လံခါလၢ်ဒ်သိးကစၢၢ်ကပၤလိၤနီၤ လၢအိၣ်ခူသူၣ်ဝဲဘံၣ်ဘၢဘၢ ဒ်သိးသ့ၣ်ဒ့ဝၣ်ဒ့သ့ၣ်ကၢ်ဝၣ်ကၢ်တဘၣ်ဝဲသ့ၣ်ဘၣ်တဲဝဲ လူၤဃုဝဲဒၣ်မူးနီၢ်နီၢ်ယ့ၢ်လီၤတဲဝဲ. တဘျီန့ၣ်နၤ ဟးဃုဟးဃုဟးဃုနၤ ပှၤဖဲဟးဃုတၢ်ဆၢကတီၢ်န့ၣ်တဲဝဲ ပှၤန့ၣ်ဟီၣ်ခိၣ်ရၢ်တဲဝဲ တၢ်စူၤအါတလၢဒ်န့ၣ်လီၤန့ၣ် ဟီၣ်ခိၣ်န့ၣ်မၤသးလီၤကဘုၣ်ထီၣ်ဒ်န့ၣ်တဲဝဲ. လီၤကဘုၣ်ထီၣ်ဒ်န့ၣ်န့ၣ် ဟီၣ်ခိၣ်ရၢ်ဝဲဒ်န့ၣ် တီတီဝဲအဝဲသ့ၣ်မဲာ်ညါန့ၣ်တဲဝဲ. တဘျီန့ၣ်ခွါဧၢ မၤခီၣ်မ့ၢ်ချ့နီၤ, လၢခွါဧၢ မၤခီၣ်မ့ၢ်ချ့လီၤန့ၣ် နၤတဘျီန့ၣ်နၤ မ့ၢ်တုၤဖဲလဲၣ် တုၤဖဲလီၤဒုးတဲတဘၣ်ဘၣ်, တဲဝဲဒၣ်မ့ၢ်အခွါလၢဝဲဂၤဒုး မ့ၢ်လဲၤဖဲလဲၣ်က့ၤဖဲလဲၣ်တဲတဘၣ်ဘၣ်တဲဝဲ. မ့ၢ်ဟီၣ်ခိၣ်လီၤရၢ်ဘၢဧါ, မ့မ့ၢ်လၢဝဲဂၤဒုး ပကတဲမၤစံၣ်ပူၤတဲဝဲ. စံၣ်ဝဲဒ်န့ၣ် နၤစံၣ်တက့ၢ် စံၣ်တက့ၢ် စံၣ်တက့ၢ်နၤ ပှၤတၢ်န့ၣ်အနီၢ်ကီၢ်န့ၣ် ကက့ၤစံၣ်ဝဲလၢတဝီပူၤကျဲတဘိန့ၣ် အနီၢ်ကီၢ်န့ၣ် တဲဝဲဒၣ်နီၤ လၢအဂီၢ်န့ၣ် ဒ့ယံာ်ဒ့ယံာ်ထီၣ်လီၤ တဲဝဲ. လၢအဂီၢ်ဒုးက့ၤလၢတဝီပူၤဒုး တၢ်တဘိအံၤလီၤ ကျဲတဘိအံၤလီၤနီၤ ဟဲဒုးဟဲကျဲတၢ်ဘိလီၤ. သနာ်က့န့ၣ် လၢပကတဲမၤကစၢ်စံၣ်န့ၣ် လၢပှၢ်ယီၤပူၤတဲဝဲ. စံၣ်ဝဲန့ၣ်နၤ စံၣ် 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 စံၣ်နၤ ပှၤကွၢ်လီၤလီၢ်ခံဒီးသကိးဝဲဒုးဘၣ်လီၤဟီၣ်ခိၣ်ရၢ်သံဒုးလီၤတံၢ်လံနၤ. က့ၤစံၣ်ဝဲတကုာ်လီၤန့ၣ်နၤ န့ၢ်ကဒါလၢပှၢ်ယီၤပူၤနီၤ ကွၢ်ထီၣ်မုၢ်ထီၣ်ဒီးတလၢမဲာ် ကွၢ်ထီၣ်မုၢ်ထီၣ်မုၢ်နုာ်ဒီးတလၢမဲာ်တဲဝဲ. ကွၢ်ခိၣ်ကွၢ်ဃၢၤန့ၣ် သ့ၣ်ဒိၣ်ကျိၤသွါလၢပှၢ်ဒိၣ်လီၤတဲဝဲ. ပှၤတဖျၢၣ်ဖိဒီးကလံၤဟဲသူၣ်လီၤလီဖျးန့ၣ် ကတၢၢ်လီၤယ့ၢ်လီၤတဲဝဲ. ကလံၤဟဲသူၣ်လီၤလီဖျးကတၢၢ်လီၤန့ၣ်နီၤ လီၤဂာ်တၢ်သီၣ်တခါတဲဝဲ. တၢ်သီၣ်မးဟူ ဟူ ဟူ ဒီး လီၤဂာ်ဒ်သိးပကတဲမးနီၤ တၢ်ဖးဒိၣ်ကလုၢ်န့ၣ်န့ၣ်တဲဝဲ. အပှၤတၢ်ခဲဒုးလူၤညါလဲၤလီၤ ပျံၤဝဲဒၣ်လံတဲဝဲ. လီၤသံလီၤဝါတကဲလၢၤဘၣ် နထီၣ်ဝဲသ့ၣ်ခံန့ၣ်တဲဝဲ. ထီၣ် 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 ထီၣ်လၢသ့ၣ်ခံလီၤနီၤ တဖျၢၣ်ဖိလီၤနၤ ဆ့ၣ်နီၤအိၣ်ခိးတၢ်ဃဲတဲဝဲ. ပှၤသးတကိးဂၤဒုး ဒီးသူၣ်တဒုန့ၣ်ဘၣ်ဒီး ဟီၣ်ခိၣ်ရၢ်ဘၢဒုးလီၤတံၢ်လံတဲဝဲ. ဟီၣ်ခိၣ်ရၢ်တီၤန့ၣ်ဖးလဲၢ်ဖိညါနၤ အိၣ်ခိး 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 အိၣ်ခိးနၤ တၢ်ကလုၢ်ဂၤသီၣ်ဖျၢၣ်ဖိလီၤမၢ်လီၤန့ၣ်တဲဝဲ. လၢအယံၤန့ၣ်နီၤ ထံၣ်ဝဲဒၣ်လၢပှၤတဂၤတဲဝဲ. ပှၤတဂၤန့ၣ်နၤ ကွၢ်ဝဲဒၣ်ဟဲက့ၤဘူးထီၣ် ဘူးထီၣ်ဘူးထီၣ်န့ၣ် ကဲထီၣ်တၢ်အုးတဲဝဲ. တၢ်အုးတဒုန့ၣ်နီၤ လီၤဂာ်လီၤဘှံးလီၤတီၤနီၤ အဂံၢ်အဘါတအိၣ်ဘၣ်တဲဝဲ. ဒ်သိးတၢ်အုးကယူၤပှၢ်သူသူနီၤ ဒ်သိးတၢ်အုးသူသူသ့ၣ်တဖၣ်တဲဝဲ. အဝဲဒုးကဘၣ်ခးလီၤနၤဧၢ, မ့ၢ်ခးဘူးဧါတဘူးဧါဒုးထံၣ်ယၤတဘၣ်အီၤနၤ. အိၣ်ခိးလီၤ တဲဝဲအိၣ်ခိး အိၣ်ခိး အိၣ်ခိး အိၣ်ခိးနၤ တဖျၢၣ်ဖိတၢ်အုးဒ်န့ၣ် ဟဲက့ၤလိၤတၢ်လၢအအိၣ်တဲဝဲ. တၢ်အုးဒ်န့ၣ် ဟဲက့ၤလိၤလၢအအိၣ်န့ၣ် ဘူးထီၣ် ဘူးထီၣ် ဘူးထီၣ်န့ၣ်နၤ တဖျၢၣ်ဖိနၤ နၢ်ဟူလၢတၢ်သီၣ်တခါဒီးယ့ၢ်တဲဝဲ. တၢ်သီၣ်တခါလီၤကွၢ်ဃီၤဝဲဒၣ်လိၤလိၤ တၢ်အုးဒ်န့ၣ် အမဲာ်ညါလၢတၢ်အုးဒ်န့ၣ်ကက့ၤန့ၣ် ထံၣ်ဝဲမနုၤလဲၣ်, ထံၣ်ဝဲကလီၤတဘိတပရံဘၣ်တဲဝဲ. ကလီၤတဘိန့ၣ် မဲာ်သၣ်ချံအိၣ်မးဂီၤအိၣ်နၤ, ထိလီၤဃီၤဝဲဒၣ်လၢတၢ်အုးဒ်န့ၣ်အိၣ်န့ၣ်ဒီး တၢ်အုးဒ်န့ၣ်လီၤဂာ်လီၤဘှံးလီၤတီၤတကဲလံဘၣ်တဲဝဲ. လီၤဂာ်ဒ်သိးတၢ်အုးန့ၣ်မးဒီးကတူၢ်ဘၣ်တၢ်ဖးနးညါနီၤ. ခဲန့ၣ်နၤ ကွၢ်ဝဲန့ၣ်နၤ တၢ်အုးဒ်ဒီးတပျံၤဂုၢ်တဘိအံၤဘၣ် ထံၣ်ယၤတဘၣ်တဲဝဲ. တဖျၢၣ်ဖိဒီးနီၤ ကလီၤဘိလဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ် တၢ်အုးဒ်န့ၣ်လီၤဂာ်အဂံၢ်အဘါတအိၣ်အလီၢ်န့ၣ် လီၤဘှံးလီၤဃံၤဖဲလီၤတဲဝဲ. တၢ်အုးဒ်န့ၣ်လီၤဃံၤလီၤလီၤ ဒ်သိးသံ သံဒုးသံဝါဘၣ်နီၤ မၤသးကသါကိးနံၤကိးနံၤန့ၣ်နီၤ လီၤဘှံးလီၤတီၤတဲဝဲ. တၢ်အုးဒ်န့ၣ် ဘၣ်အၢဘၣ်သံဒီတဂၤတဲဝဲ. ဘၣ်အၢမတၤလၢတဲတဘၣ်ဘၣ်တၢ်အုးသူဒ်န့ၣ် တဘျီန့ၣ်နၤ ဂုၢ်တဘိန့ၣ်လဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ် ဂုၢ်တဘိန့ၣ်နီၤ လဲၤတုၤဝဲတၢ်အုးဒ်န့ၣ်အိၣ်န့ၣ် ဘံတံၢ်ဝဲတၢ်အုးသူဒ်န့ၣ်နီၤ. တဘျီန့ၣ် ဘံ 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 ဘံနၤ ကနၣ်ဝဲတုၤလၢဘံသဘှံးဝဲလၢာ်လံအဘျီန့ၣ်နီၤ ဂုၢ်တဘိန့ၣ် အါထီၣ်ကိာ်ပူၤလီၤန့ၣ်နီၤ အီၣ်ဝဲဒၣ်တၢ်အုးယိာ်တဒုလီၤတဲဝဲ. အဝဲကွၢ်ဝဲန့ၣ် နၤကိာ်ပူၤအီၤ တဲဝဲနၤ တနီၣ်ခါကျိတနီၣ်ခါဝၣ်နီၤ တနီၣ်ခါလီၤတၢ်နီတမံၤလီၤတဲဝဲ. တၢ်အုးဒ်န့ၣ် ဂုၢ်ယုၢ် ယုၢ် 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 ဂုၢ်တဘိန့ၣ် တုၤလၢယုၢ်ဝဲတၢ်အုးဒ်န့ၣ်လၢာ်လီၤန့ၣ်နီၤ ကနၣ်ဝဲကွၢ်ခိၣ်ကွၢ်ဃၢၤဝး ဝး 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 တဲဝဲ တၢ်လီၤတူၢ်လီၤဆီတအိၣ်နီတမံၤလီၤန့ၣ် ထိလီၤခိၣ်လီၤန့ၣ်နီၤ က့ၤလီၤဝဲဒၣ်လၢပှၢ်ယီၤပူၤန့ၣ်လီၤတဲဝဲ. ပှၤတုၤလၢပကတဲမးနီၤ တၢ်အုးဒ်န့ၣ်က့ၤတုၤလၢပှၢ်ယီၤပူၤလီၤနီၤ အကစၢ်န့ၣ်နၤ ဒ်သိးက့ၤကၠီၣ်ထံက့ၤသးကယီကယီကယီ အ့ဟ့ မုၢ်ဟါလံမုၢ်တၢ်အံၤ ပှၢ်တဘ့ၣ်ဒုးမုၢ်နီၢ်တၢ်ဧၢ, သနာ်က့န့ၣ် တၢ်လီၤတူၢ်လီၤဆီဃၣ်ဃၢၤတအိၣ်နီတမံၤဘၣ် တၢ်လူၤတၢ်ဆီလၢ တၢ်အုးတဒုအံၤလီၤဘှံးလီၤတီၤတကဲလံဘၣ်နီၤ ဘၣ်ဘၣ်သံဘၣ် ဂုၢ်တဘိအံၤအီၣ်အီၤ, သနာ်က့န့ၣ်နၤ မ့ၢ်ဝဲဒၣ်တၢ်တခါအံၤလီၤမးနီၤ လၢဟီၣ်ခိၣ်ရၢ်ဂၤဒုးဟီၣ်ခိၣ်ရၢ်လီၤနၤ, လီၤတူၢ်လီၤဆီဒ်သိးပှၤတဲပှၢ်ကစူၤပှၢ်ကစၢ်နီၤ, တၢ်လီၤတူၢ်လီၤဆီဃၣ်ဃၢၤတအိၣ်နီတမံၤဘၣ်နၤ, အဝဲမ့ၢ်က့ၤဒုးဘၣ်နီၤဒုး တၢ်ဆၢကတီၢ်တအိၣ်လၢၤဘၣ်နီၤ သးတနၤညါသးကဘၣ်အိၣ်သ့ၣ်ခံလီၤတဲဝဲ. အကစၢ်န့ၣ်ပျံၤတၢ်တကဲလံဘၣ်နီၤ အိၣ်နါစံၣ်နါစိၤဝဲသ့ၣ်ခရၣ်ပူၤလီၤတဲဝဲ, ဒီးတၢ်စူၤဘၣ်ကၠီၣ်ဝဲအဝဲသ့ၣ်နီၤ မ့ၢ်ခးတီၢ်ပျိၢ်ပိၢ်ဧါတပိၢ်ဧါဒုးထံၣ်ယၤတဘၣ်လီၤတဲဝဲ. ဘျးလီၤဝဲကျိဝဲတၢ်ကပၤလိၤန့ၣ်မးနီၤ သနာ်က့အကစၢ်န့ၣ် ဖီၣ်ဃာ်ဝဲသ့ၣ်ဒ်န့ၣ်အိၣ်ဝဲဒ်န့ၣ်တဲဝဲ. အိၣ် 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 အိၣ်နၤ ပှၤတဖျၢၣ်ဝဲယဲတဲဝဲတမီၢ်ဘၣ်နၤ, မုၢ်ဟါတုၤဒီးယလီၤတဲ ဖဲမုၢ်ဟါတုၤန့ၣ်နီၤ တဖံအဝဲန့ၣ် ကလံၤန့ၣ် ဟဲဝဲဒၣ်လၢသ့ၣ်ခိၣ်ကၠီန့ၣ်ဝဲ, ကလံၤန့ၣ် ဟဲဝဲဒၣ်လၢသ့ၣ်ခိၣ်ကၠီန့ၣ် ကဖီ ကဖီ ကဖီဖီနီၤ ဖဲကလံၤဟဲကဖီဖီဆၢကတီၢ်န့ၣ် ပှၤလူၤကိးကၠိတၢ်တဂၤတဲဝဲ မီၤဆိ, မီၤဆိ ပှၤဃုခးတၢ်ဖိ, ဟဲဃုနသုလံဧါ, တဝီသးပှၢ်မ့ၢ်ဟဲဃုနသု တဲဝဲ. ပှၤနၢ်ဟူထီၣ်ဝဲဒ်န့ၣ်လီၤန့ၣ်နၤ ပှ့ၢ်ကစၢ်န့ၣ် မၤသးမ့ၢ်တၢ်မံမီၢ်အနီၢ်ကီၢ်ဧါ တယၤတဘၣ်တဲဝဲ. ကစၢ်န့ၣ်နီၢ်သးယဲလီၤတဲဝဲ. အကစၢ်န့ၣ် ဖဲနီၢ်သးဆၢကတီၢ်န့ၣ် ကွၢ်ကၠိဝဲန့ၣ် ထံၣ်ဝဲပှၤဖုပှၢ်ခံဂၤနီၤ လူၤလၢအတံၤတဲဝဲ. သနာ်က့န့ၣ် ကအိၣ်ဖဲ 60 ဘျဲၣ်ဘျဲၣ်တၢ်တကွံတကွီၢ်န့ၣ်လီၤနီၤ ကၠီဒီးအိၣ်ဆီကြီကြီတဲဝဲ. ကၠီဒီးအိၣ်ဆီကြီကြီန့ၣ် လီၤဂာ်လူၤလ့တၢ်လူၤဂာ်ဃုတၢ်နီၤ အယီၢ်ဒ့လိာ်န့ၣ် ပၣ်န့ၣ်ဃဲၤတဂၤတဘ့ၣ်တဲဝဲ. ဒီးဖျီ မီၤဆိ တဝီသးပှၢ်မ့ၢ်ဃုသုဧါနီၤ. ကီးပသူထီၣ်ဝဲဒ်န့ၣ်ခံထံၣ်ဧါသၢထံၣ်ဧါနၤ အပှၤဘၣ်ဒီးပှၤဟဲဃုယၤဒီးတဲတဘၣ်ဝဲနၤ. အဝဲဒုးဘၣ်ဒီးဒုးဖဲပဟဲဘၣ်ဖဲဒုးဘၣ်ဒီးတဝီသးပှၢ်ဒုး ပလီၤမၢ်ပက့ၤလၢတဝီတတုၤဘၣ်န့ၣ် တဝီသးပှၢ်ဒုးဘၣ်ဒီးကပျၢ်လီၤဝဲ ပှၤကညီလၢပျံၤတၢ်တသ့ဘၣ်မးနီၤ. ပှၤကညီလၢဒူဒူကိၢ်ကိၢ်န့ၣ် ဟဲဃုက့ၤပှၤဒီးတဲတဘၣ်ဝဲနၤ. ပှၤကစၢ်န့ၣ်အိၣ်လၢသ့ၣ်ခံကိးဆၢတၢ်ယလီၤယလီၤတဲဝဲ. ထံၣ်ဒီးပှၤကညီဒ်န့ၣ်လီၤနၤ. ဧၢ တဲဝဲ သးအိၣ်လၢသ့ၣ်ကြီပူၤအံၤနီၤ. ပှၤတဘျီန့ၣ် ပှၤခံဂၤန့ၣ်နၤ ကွၢ်ဃီၤကၠိတၢ်ယၢ်ကီယၢ်ကီနၤ. အိ နအိၣ်ဖဲလဲၣ် သ့ၣ်ဖဲတခိၣ်လဲၣ်. အိၣ်သ့ၣ်လၢအံၤတဲဝဲ. အိၣ်ခိးဖဲန့ၣ်နီၤ. သးအိၣ်ဖဲလီၤတဲဝဲ. တဖျၢၣ်ပှၤခံဂၤန့ၣ် ဟဲထီၣ်လီၤတဲဝဲ. ပှၤခံဂၤန့ၣ် လဲၤထီၣ် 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 ဘူးထီၣ် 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 ဘူးထီၣ်လီၤန့ၣ်တဲဝဲ. ကွၢ်ကၠိလၢသ့ၣ်ခံန့ၣ်နီၤ ပှၤမဲာ်သၣ်ဒုးတလီၤဂာ်ဒ်သိးတဝီပူၤဒုးဘၣ်ဒီး ပှၤမဲာ်သၣ်ယၤတအိၣ်နီတဘျီဘၣ်နၤ. ဒီးနီၢ်ဆူၣ်ခါဆူၣ်ဖးထီဒီးယလီၤတဲဝဲဒၣ်. ယဲၢ်ဘၣ်တဘျုးညဲ ညဲ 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 ညဲတဲဝဲ. စံၣ်လီၤသုနၤ ဖိဒိၣ် ဟဲကၠိနၤတုၤလံ တဝီသးပှၢ်မ့ၢ်ကိးနၤတဲဝဲ. မ့မ့ၢ်ဒီးနၤ မ့ၢ်မ့ၢ်မ့ၢ် စံၣ်လီၤချ့ စံၣ်လီၤချ့ ဒီးနသကိးလီၤဝဲတဂၤနမီၤ. ဒီးတဲဘၣ်ဝဲနၤဖါတံၢ်တဲဝဲ. စံၣ်လီၤ စံၣ်လီၤ က့ၤလီၤ က့ၤလီၤ မုၢ်နၤမ့ၢ်ယီၤ ဘူးထီၣ်လၢဖီဖီမုၢ်တဂၤ ပှၢ်ဘ့ၣ်ကဂဲၤဝဲတဲဝဲ. ပှၤဝဲတုၤလၢဝဲနၢ်ဟူထီၣ်ဖါတံၢ်ညါတဲဒၣ်ယလီၤ အကစၢ်န့ၣ်စံၣ်လီၤလီၤဝဲ. အကစၢ်န့ၣ်စံၣ်လီၤ စံၣ်လီၤ စံၣ်လီၤ စံၣ်လီၤဒီး စံၣ်လီၤတုၤဝဲဒၣ်ဖဲသ့ၣ်ခီၣ်ထံးလီၤန့ၣ်တဲဝဲ. တဘျီန့ၣ် ပိာ်ထီၣ်ဝဲဖါတံၢ်ဂၤခံဂၤန့ၣ်ဝဲ. ပိာ် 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 ပိာ်တဖျၢၣ် ပိာ်နၤ ဖါတံၢ်ဂၤလီၤဂာ်ဟးဝ့ၢ်ဟးဂီၤဖဲတၢ်လီၢ်တီၤလီၤတဲဝဲ. ပှၤဖါတံၢ်ဂၤန့ၣ် ကွၢ်သးယၢ်ကီယၢ်ကီနၤ တဲထီၣ်သး တၢ်မၤကဒါပမဲာ်လံဧါသု တၢ်အံၤပှၢ်ဂဲၤပှၤလံတဲဝဲ. လူၤစၢ်တရံးကဒံ စၢ်တရံးကဒါနီၤ ပှၤတၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ. စၢ်တရံးဖဲလီၤနၤ ပှၤကစၢ်န့ၣ် အဲၣ်ဒိးတဲထီၣ်တက့ၢ်နၤ. တမ့ၢ်ဘၣ်ဖါတံၢ် နသူၣ်ကံၢ်အါဒီးလူၤစၢ်ကွၢ်နၤယၢ်ကီယၢ်ကီဒီး နသုကွၢ်ဒ်ဟးက့ၤဘၣ်ဖဲတၢ်လီၢ်တီၤအံၤတဲဝဲ. မ့ၢ်ကၠီယံၤတဲဝဲ. ပှၤဘၣ်ဒီးဒုးလီၤဘှံးလီၤတီၤလီၤလံနၤ ဖိဒိၣ် လူၤစၢ်ကွၢ်ထီၣ်ဖဲခံဝီသၢဝီဒီး လီၤဂာ်ဒ်သိးတၢ်ဂံၢ်တၢ်ဘါတအိၣ်ဘၣ်လီၤဘှံးလီၤတီၤလီၤယံၤ. အဝဲမၤတဘၣ်ဘၣ်နီၤ ပကလဲၤကွၢ်လၢညါတကုာ်နီၤ မ့ၢ်ဟးထီၣ်ပှၢ်ဘ့ၣ်ကဖျိးဧါ တဲတဘၣ်ဘၣ်ဒီး ခဲန့ၣ်လူၤစၢ်ဝ့ၢ်စၢ်ဝီဝဲတဖျၢၣ်လီၤ ကွၢ်ကၠိဝဲလၢအယံၤန့ၣ်နီၤ အိၣ်ဒီးဒဲတဖျၢၣ်တဲဝဲ. ဒဲတဖျၢၣ်န့ၣ် အိၣ်သူၣ်လီၤသးနီၤ လၢပှၢ်ခၢၣ်သးန့ၣ်နီၤ မၤသးဒီးထံကျိ ထံဖိကျိတဘိန့ၣ်အန့ၣ်တဲဝဲ. ဖါတံၢ်ဂၤတဲဝဲကဲ မ့ၢ်က့ၤဒီးပလီၤဘှံးလီၤတီၤလံ ပကလဲၤအိၣ်ဘှံးလၢန့ၣ် အိၣ်သးန့ၣ်ဖျါတဲဝဲ. တဲထီၣ်သးသၢဂၤန့ၣ် ပိာ်ထီၣ်သးခံနီၤ ပိာ် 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 တဖျါဖိလီၤနီၤ တုၤဝဲဖဲဒဲလၢာ်န့ၣ်ဝဲ. ဖိဒိၣ်မၤတဘၣ်ဘၣ်နီၤ ဘျးလီၤထၢၣ်နမိၢ်နကျိနဝၣ်ဖဲအံၤတဲဝဲ. အဝဲဒုးခဲမုၢ်ဆ့ၣ်မး ပက့ၤထီၣ်က့ၤလၢပှၢ်တဘ့ၣ်အံၤ မုၢ်နၤတၢ်ခံး ပဟဲလီၤမုၢ်ကီးဒုးညီလီၤ က့ၤထီၣ်ဒုးတညီလီၤဘၣ် ဘၣ်ဒီးပှၢ်ကစၢ်ဂဲၤဝဲတဲဝဲ. အဝဲဒီး တၢ်မ့ၢ်သီၣ်မ့ၢ်သဲ တၢ်မ့ၢ်ကိးပသူကိးပတီၤမ့ၢ်မ့ၢ်ပျံၤတၢ်နီတမံၤတဂ့ၤအီၤတဲဝဲ. ပှၤတဘျီန့ၣ်နၤ မၤသးဝဲတသ့ၣ်ညါပှၤမဲာ်သၣ်ဘၣ်နီၤ သနာ်က့ဒီး အဝဲကွၢ်ဝဲဒၣ်န့ၣ် မ့ၢ်ဒၣ်ပှၤကညီလီၤ သနာ်က့န့ၣ် ကစၢ်န့ၣ်ပာ်သူၣ်ပာ်သးဝဲတဲဝဲဒၣ် ပာ်လီၤဝဲကျိဖိဝၣ်ဖိထၢၣ်ဖိမီၤဖိဝံၤနၤန့ၣ် ကစၢ်န့ၣ်ဆ့ၣ်နီၤအိၣ်ဘှံးအိၣ်သါက့ၤလီၤတဲဝဲ. အကစၢ်န့ၣ်ဆ့ၣ်နီၤအိၣ်ဘှံးအိၣ်သါဝဲဒၣ် ပှဲၤနၣ်ရံၣ်ပှဲၤနၣ်ဖီလဲၣ် နၢ်နၢ်ကုလဲၤတယၢၢ် တယၢၢ် တယၢၢ် တယၢၢ်နီၤ. နၢ်ကုလဲၤတယၢၢ်တယၢၢ်ဆၢကတီၢ်န့ၣ်တဲဝဲ ကွၢ်ဝဲဒၣ်ဖါတံၢ်ခံဂၤန့ၣ်တဲဝဲ တလီၤဂာ်ဝဲဒၣ်ဖါတံၢ်ခံဂၤလၢၤ တဲဝဲဒၣ်. ကွၢ်လိာ်သးဒ်သိးတဲကသွံတၢ်န့ၣ် အကလုၢ်သီၣ်ဘၣ်ခံကထၢသၢကထၢ ခံကထၢသၢကထၢတဲဝဲ. တဘျီန့ၣ် မဲာ်ချံဒီးဒိၣ်ထီၣ် ဟုဖၢဒီးဒိၣ်ထီၣ်တဲဝဲ. စုမ့ၢ်ထီၣ်ခီၣ်မ့ၢ်ထီၣ်နၤဧၢ, ခိၣ်ဖုရူနၢ်ဖးရါမဲလီၤစဲးခီၣ်လီၤစဲး, နီၢ်ထံလီၤနါထံလီၤတဲဝဲ. ကွၢ်ကၠိဃီၤဒၣ်လၢ ပကတဲမးနီၤ မီၤဆိတဂၤန့ၣ်အိၣ်န့ၣ်တဲဝဲ. နထံၣ်ဧါ, ဂုၢ်မ့ၢ်ကိးအီၣ်တၢ်တဘိန့ၣ် မ့ၢ်ဝဲဒၣ်နီၤတကိးလီၤနီၤ, ဂုၢ်အီၣ်ဝဲလၢာ်လံနီၤ, တကိးန့ၣ်ဖဲကၢၢ်လးလီၤဘၢတကပ့ၤခါန့ၣ် အကစၢ်န့ၣ်ဂုာ်ထူၣ်ဖျဲးသးသမူန့ၣ်ဒ်နီၤ, ဂုၢ်အီၣ်ဝဲတဂၤန့ၣ်မ့ၢ်ဒၣ်နီၤတကိးလီၤနီၤ, ဂုၢ်ဒုးဟုဘၣ်ကးလံ, အဝဲအိၣ်တ့ၢ်နၤတဂၤန့ၣ် ပကဘၣ်အီၣ်က့ၤနၤလီၤနီၤ. ပှၤတဘျီန့ၣ်တဖှူဝဲမီၤဆိတဂၤန့ၣ်နီၤ, မီၤဆိတဂၤလၢတၢ်ပျံၤတၢ်ဖုးန့ၣ်နီၤ, တနီၣ်လီၤကျိတနီၣ်လီၤထၢၣ်တနီၣ်လီၤမီၤလီၤဘၣ်နီၤ, တဘျီန့ၣ်ညိလီၤဖဲဒဲဖျၢၣ်န့ၣ်ပူၤတဲဝဲ. ထိလီၤခိၣ်န့ၣ် နဝဲဒုး မ့ၢ်တစံၣ်ဘၣ်န့ၣ် အဝဲကသံတလီၤတံၢ်လံ ကဘၣ်စံၣ်လီၤ တချုးသံဘၣ်န့ၣ်နီၤ ကစံၣ်ကွၢ်တပာ်ဖိဒ်နၤ ဆိကမိၣ်ထီၣ်ဝဲဒ်န့ၣ်ဝဲ စံၣ်လီၤ တဲဝဲနၤ မ်ဆိတဂၤန့ၣ် စံၣ်တက့ၢ် စံၣ်တက့ၢ် စံၣ်တက့ၢ်နၤ ပှၤလၢလီၢ်ခံန့ၣ်နၤ ပှၤခံဂၤန့ၣ်နီၤ လီၤဂာ်သိးတၢ်ဝံတၢ်နါတၢ်ယိးတၢ်ပျဲၤန့ၣ် လိၤဂီၤလီၤယ့ၢ်လီၤတဝဲ ပှၤတဘျီန့ၣ်နၤ တၢ်အိၣ်လၢလီၢ်ခံက့ၤန့ၣ် ကိးပသူထီၣ်ဝဲလံနၤဧၢ, စံၣ်တဂ့ၤ, နဟဲတုၤလၢပတၢ်လီၢ်တၢ်ကျဲလၢပဟီၣ်ကဝီၤလံ လၢပပှၢ်လံ, နစံၣ်တပူၤလၢၤဘၣ် စံၣ်လီၤဘှံးနသးတဂ့ၤ, ဒုးအီၣ်က့ၤပှၤလၢအံၤ, ဒုးအီၣ်က့ၤပှၤလၢအံၤအိၣ်ခိးနၤ အိၣ်ခိးဝဲလဲၣ် တဘျီန့ၣ်ဒုးတဲတဂ့ၤနၤ အံၤနၤဧၢ စုဘၣ်ဆဲးခီၣ်ဘၣ်ဆဲးနီၤ, စုဘၣ်ဖျ့ခီၣ်ဘၣ်ဖျ့ မဲာ်ဘၣ်ကွၢ်နါဘၣ်ကွၢ်နီၤ ယီဝဲတၢ်ဆူၣ်မူၤတၢ်ဆူၣ်မဲနီၤ တၢ်ဆူၣ်မဲဘၣ်ဖျ့ဆ့ကၤဆိဆ့ကၤညါ ထဲကူညါဘျီတဝဲ စံၣ်ဝဲတပှၢ်တၢၢ်န့ၣ်နၤ စံၣ်တက့ၢ် စံၣ်တက့ၢ်နၤ ပှၤနၢ်ဟူထီၣ်ဝဲလၢညါနီၤ အမိၢ်တဲပၠးတဘျီ ဖိခွါဧၢ နဃုခးထီၣ်လၢသံၣ်ပှၢ်ပူၤနီၤ, နမ့ၢ်တိဝဲဒၣ်ဘၣ်ဃးလၢပကတဲမးနီၤ, တၢ်တဂ့ၤတဝါဘၣ်တုၤလၢမ့ၢ်လီန့ၢ်နၤမ့ၢ်န့ၢ်မးနီၤ, ဒ်သိးကွဲန့ၢ်နၤလၢနၤမ့ၢ်န့ၢ်န့ၣ်နီၤ ယၢၤထီၣ်ဝဲတၢ်တံတၢ်တီကစၢ်န့ၣ်နီၤ, သနာ်က့န့ၣ် လၢသူၣ်တဖျၢၣ်သးတဖျၢၣ်န့ၣ်, သနာ်က့န့ၣ် တၢ်ဘူၣ်တၢ်ကၢ်မ့ၢ်ဂ့ၤန့ၣ် နကဖျိးဘၣ်လီၤနီၤ နစံၣ်ထီၣ်လၢပှၢ်ဘ့ၣ်န့ၣ် ကဖျိးလီၤမးနီၤ, အကစၢ်န့ၣ်နၤ ဘံလီၤမဲာ်န့ၣ် စံၣ်တမှံဝဲဒ်န့ၣ် နၤလၢလီၢ်ခံန့ၣ် တၢ်လူၤအီၤယ့ၢ်လီၤတဲဝဲ, လီၤဂာ်သိးတၢ်လူၤအီၤန့ၣ် တၢ်ပှီၤမးဘူၣ်ချၢဘူၣ်ချၢနီၤ, အကစၢ်န့ၣ်အိၣ်လၢသးဝံၤဒ်လဲၣ်, ခွံတလါလီၤ အဝဲလၢခံဒုးဘၣ်ဃးလၢ မီၤဆိတၢ်ဖံးတၢ်မၤနီၤ ဃုအီၣ်ဃးအီၣ်တၢ်ဒုးသးတမၤနီတဘျီလၢၤဘၣ်, ပျၢ်က့ၤသးနီၤ တၢ်ထံတၢ်တီကစၢ်မ့ၢ်အိၣ်တပှၢ်တၢၢ်န့ၣ် သနာ်က့န့ၣ်နီၤ ပျၢ်က့ၤသးတဘျီညါအံၤ, ဘၣ်ဃးလၢ ပကတဲမးနီၤ ဃုခးအီၣ်တၢ်မၤသံတၢ်ဖိတၢ်လံၤဒုးသးတမၤနီတဘျီလီၤတဲဝဲ ကစၢ်န့ၣ် က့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 နၤနီၤ ပှၤမ့ၢ်တုၤဖဲလဲၣ်တုၤဖဲလီၤဒုးတဲတဘၣ်ဘၣ်, တဲဝဲဒၣ်န့ၢ်လၢကကပၤတဲဝဲ, န့ၢ်လၢကကပၤလီၤန့ၣ် လီၤရံးလံနၤဧၢ, မိၢ်လူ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 တဲ, လီၤရံးန့ၣ် နၤတနီၣ်သူၣ်တနီၣ်သးလၢ တဲဝဲမ့ၢ်တုၤဖဲလဲၣ်တုၤဖဲလီၤဒုးတဲတဘၣ်ဘၣ်, ကစၢ်န့ၣ်လီၤမၢ်နီၤ သးပ့ၤနီၣ်သးနီၤ ခိၣ်ထံးနၢ်ထံးဒီးသ့ၣ်ဒီးဝၣ်ဒီးလၢၢ်ဒီးလ့တဲဝဲ ခဲန့ၣ်ဘျီန့ၣ်နၤ ပှၤတုၤလၢမုၢ်ဆ့ၣ်ဝါထီၣ်နီၤ တဝီဝါ တဝီဝါလီၤနၤ နၢ်ဟူလၢပှၤကိးတဲဝဲ, ခဲန့ၣ်ပှၤကိးဒ်လဲၣ်နၤ ဒူဖု ဒူဖု ဒူဖုနၤ ဂ့ၤဒိၣ်ဂ့ၤဒိၣ်ဒူဖုဂ့ၤဒိၣ်နၤ, ပှၤတဘျီန့ၣ်နၤ အကစၢ်န့ၣ်ကၠီၣ်ထီၣ်ဝဲမဲာ်ကယီကယီကယီလီၤန့ၣ်, တလၢထီၣ်က့ၤပှၢ်တဘ့ၣ်လံဒီး န့ၢ်ဒၣ်ဘူးထီၣ်လၢတဝီဃၢၤတဲဝဲ, အဝဲဟဲက့ၤတၢ်န့ၣ်နၤ ဘၣ်လၢတၢ်လူၢ်တလူၢ်န့ၣ် အတၢ်ကပၤလိၤန့ၣ်နီၤ, ဒီးပကတဲမးဖံသးပှၢ်န့ၣ် မၤအီၣ်စံာ်ဖံဝိစွဲစံာ်ကပၤန့ၣ်တဲဝဲ, အဝဲဟဲက့ၤလီၤဃံသးပ့ၤနီၣ်သးဖဲန့ၣ်နၤ, တဝီသးပှၢ်ဒီးပှၤဒူဖိတဝီဒီဒူၣ်ဒီထၢန့ၣ် တဲဝဲဒၣ်နီၤ တၢ်ကွၢ်လီၤန့ၣ် ကဲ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  တဝီသးပှၢ်န့ၣ် တဲဝဲယီၤထီၣ်ယီၤထီၣ်ယီၤထီၣ် က့ၤလီၤယီၤထီၣ်တဝီပူၤ က့ၤလီၤယီၤထီၣ်တဝီပူၤ, အါလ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 ါ ယတဲတ့ၢ်ဒီးအီၤလံနီၤ, တပှၢ်တဘ့ၣ်န့ၣ်မၤတဂ့ၤ ပှၢ်တဘ့ၣ်လဲၤတဂ့ၤ ဆူၣ်မး အိၣ်ဒီးကစူၤကစၢ် နတၢ်ဘီသိၣ်ထံၣ်ဘီသိၣ်လီၤ, နတၢ်ခံယုၢ်နထံၣ်ခံယုၢ်လီၤနီၤ တဲမးတကးနးဝဲဒ်အံၤ ထံၣ်ဘၣ်လံယၤအံၤ, လီၢ်ဝဲတဂၤဒုး သးဆၣ်ဆိကမိၣ်ဒုးဘၣ်လီၤသံလံနၤ ပှၢ်တဝီသးပှၢ်ပှၤသ့ၣ်တဖၣ်န့ၣ်နီၤ မၤတဘၣ်လီၤယိၣ်ဘၣ် ကၠီထီၣ်ဒီးဃဲၤဒီးကွၢ်ကျီန့ၣ်သ့ၣ်ကျီန့ၣ်ဝါလီၤန့ၣ် ပှၤဟဲက့ၤယီၤလၢတဝီပူၤတဲ, ပှၤက့ၤယီၤလၢတဝီသးပှၢ်ဟံၣ်န့ၣ်မးနီၤ, ပှၤက့ၤယီၤတုၤလၢတဝီသးပှၢ်ဟံၣ်လီၤန့ၣ်နီၤ ခဲန့ၣ်ဘျီန့ၣ် တဝီသးပှၢ်န့ၣ်ဒီး ကူစါယါဘျါအီၤတဲဝဲ, ဒုးအီၣ်မ့ၤချီနီၤ ထွါန့ၢ်အလိၤပဲန့ၢ်တၢ်ဖိလီၢ်မိၢ်နီၢ်နီၢ်န့ၣ်နၤ ပှၤတနွံအတီၢ်ဝဲန့ၣ်နၤ, မၤသးတၢ်န့ၣ်ဖီကိညၢ်လီၤကယီကယီလီၤမးနီၤ, အကစၢ်န့ၣ်က့ၤတဲတၢ်ဖီကဲထီၣ်လီၤတဲဝဲ တဝီသးပှၢ်သံကွၢ်သံဒိးဘၣ်ဃးလၢတၢ်ဂ့ၢ်တၢ်ကျိၤကဲထီၣ်သးဒ်န့ၣ်လီၤန့ၣ်နီၤ, တဲပျးဝဲတတီၤဘၣ်တတီၤ တဆီဘၣ်တဆီနီၤ တုၤလၢတၢ်ကဲထီၣ်သးကတၢၢ်တၢ်လီၤန့ၣ်, ကျိဖိဝၣ်ဖိထၢၣ်ဖိမီၤဖိန့ၣ် တဲတဂ့ၤတဲဝဲထံၣ်တၢ်နီတမံၤလၢၤဘၣ်, ကနဲဆ့ကၤတဘ့ၣ်လိၤထဲကူတဘ့ၣ်လိၤန့ၣ်နီၤ ညါပြံညါပြဲန့ၣ် ဖီတုၤဝဲဒၣ်ဖဲအကစၢ်စူၤလီၤတဲဝဲ ခဲန့ၣ်ဘျီန့ၣ်နၤ ပှၤတဝီသးပှၢ်န့ၣ်နီၤ တဘျီန့ၣ် တဲဝဲဒၣ်တုၤလၢပကတဲမးပှၤတဂၤန့ၣ် တူၢ်ဘၣ်တၢ်ဒ်န့ၣ်လီၤန့ၣ်နီၤ လၢခံဘျီန့ၣ်နၤ အိၣ်ဆူၣ်ထီၣ်ဘျီန့ၣ် တဲဝဲဒၣ် မၤသးဒ်သိးတပံၤဒိၣ်ဒိၣ်လၢၤဘၣ်နီၤ, ဒ်သိးသးပ့ၤနီၣ်တၢ်သ့ ပှၤဘၣ်နီၤနီၤ ဒ်သိးအဝဲပျုၢ်ကယီယီဒၣ်, ပျုၢ်ဒုးပျုၢ်တဒိၣ်လၢၤဘၣ်တဲ မၤသးသုကမၣ်ထံကမၣ်သးဒ်န့ၣ် တဲတဘၣ်တဲဝဲ, လၢခံဘျီန့ၣ် အကစၢ်န့ၣ်နီၤ ပာ်လီၤသးလၢ ကက့ၤလၢတဝီလီၤန့ၣ်တဲဝဲ က့ၤလၢတဝီဒီးက့ၤတဘၣ်လီၤယိၣ်ဘၣ်, တဝီသးပှၢ်မ့ၢ်စးဒီးက့ၤဘၣ် ပှၤမ့ၢ်တဲက့ၤသု က့ၤတဘၣ်ဘၣ်တဲဝဲ လီၤဂာ်ဒ်သိးတနီၣ်သးဒိၣ်ဒိၣ်လၢၤဘၣ်တဲဝဲ, ခဲန့ၣ်ဘျီဒီးတဝီသးပှၢ်ဒီးပှၤဒူဖိတဝီလၢခံဒီးတၢ်က့ၤဆှၢအီၤဖဲတဝီဒံးမးနီၤ, တၢ်က့ၤဆှၢဖဲတဝီ တဝီသးပှၢ်န့ၣ် တဲပျးဝဲဘၣ်ဃးဒီးတၢ်ကဲထီၣ်သးဒ်န့ၣ်လီၤန့ၣ်နၤ, ခဲန့ၣ်ဘျီန့ၣ်နီၤ တဝီသးပှၢ်န့ၣ် က့ၤဆှၢအီၤတုၤလီၤဒီးပှၤဒူဖိတဝီန့ၣ်ဟးက့ၤလီၤ, ဘၣ်ဃးလၢပှၢ်တဘ့ၣ်န့ၣ်နီၤ တဝီသးပှၢ်န့ၣ် ကွဲးလီၤဝဲဒီးလံာ်ဒီးလဲၣ်မိၢ်နီၢ်နီၢ်လီၤ, မၤနီၣ်ဃာ်ဝဲမးနီၤ, ဒီးကသံၣ်ထံဂီၤကၠီကွဲးလီၤဝဲဒီး ခဲန့ၣ်ဘျီန့ၣ်နၤ တဲဝဲနီၤ ဖဲတၢ်ကဲထီၣ်သးဒီးမီၤဆိခံဂၤန့ၣ်တဲဝဲ သနာ်က့နီၤ ဖဲတဝီန့ၣ်တဲဝဲ အိၣ်ဒီးသီခါဖၠၣ်တဖျၢၣ်နီၤ, သီခါဖၠၣ်တဖျၢၣ်န့ၣ်နၤ သီခါအိၣ်ခံပာ်ထီၣ်ယ့ၢ်လီၤတဲဝဲ, သီခါလၢညၣ်ပှၢ်တပၤန့ၣ်မးနီၤ သနာ်က့န့ၣ်နၤ နၢ်ဟူထီၣ်ဝဲလၢမီၤဆိခံဂၤအိၣ်ဝဲတဝီဝံၤနီၤ မံၤဒိၣ်သၣ်ဒိၣ်လီၤက့ၤ, ဃုအီၣ်ဃုအီတၢ်ဒီးဘၣ်လီၤက့ၤ, သနာ်က့တဘျီညါ တၢ်ကဲထီၣ်သးစုမဲာ်ကဲၤမဲာ်တဘၢဘၢအံၤနီၤ, သနာ်က့န့ၣ် မ့ၢ်ပှၢ်တဘ့ၣ်န့ၣ် ကဆူညါတဘၢဘၢညါမ့ၢ်ဝဲလဲၣ် သီခါဖးဒိၣ်တပၤန့ၣ်နီၤ လဲၤလီၤဟးဝဲလၢမီၤဆိတဂၤန့ၣ်အိၣ်န့ၣ်တဲဝဲ, သနာ်က့ခဲန့ၣ် ပှၤမၤဘူၣ်ထီၣ်က့ၤတကိးန့ၣ်ဝံၤလံမ့ၢ်နီၤ. ခဲန့ၣ်ဘျီဒီးသီခါတဖၣ်န့ၣ် စးထီၣ်မူးမူးနီၢ်နီၢ်လီၤန့ၣ်နၤ အကစၢ်န့ၣ် တဲထီၣ်ဝဲယဲနီၤ မၤသးနီၣ်သးကယီယီတဲဝဲ, တဲပျးဝဲတၢ်ကဲထီၣ်သးနီၤ ထံၣ်ဝဲပှၤခံဂၤန့ၣ် လီၤပျံၤလီၤဖုးနီၤ. ခိၣ်တိခါဒီးလီၤလ့န့ၢ်ယၤန့ၣ် သီသီခါန့ၣ် ကဲမ့ၢ်ဒၣ်ပှၤကညီလီၤ. တုၤလၢပကတဲမးနီၤ က့ၤတုၤဖဲတၢ်လီၢ်တၢ်ကျဲလီၤန့ၣ် တမ့ၢ်ပှၤကညီလၢၤဘၣ်. တဲပျးဝဲဒ်န့ၣ်လီၤနၤ သီခါတဖၣ်န့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီလီၤန့ၣ်တဲဝဲ. လၢခံလီၤန့ၣ်ဒီး သီခါတဖၣ်န့ၣ်ဒီး မၢလီၤဝဲဒၣ်အသီခါတကိးလၢအဂၤအိၣ်ဒီးယံၤတဲဝဲ. မၢလီၤဝဲန့ၣ်တဲဝဲ ဟဲထီၣ်ဝဲလၢသီခါညၣ်ဘီၣ်ဘီၣ်တပၤတဲဝဲ. သီခါညၣ်ဘီၣ်ဘီၣ်တပၤန့ၣ်နီၤ မ့ၢ်အိၣ်ပှဲၤဝၢ်ပှဲၤဝၢ်ဒီး တၢ်တတဲပျးဒီးယံၤဘၣ်တဲဝဲ. သနာ်က့န့ၣ်တဲဝဲဒၣ် ပှၤခါမၢ်ဆ့န့ၣ် ကအိၣ်ဖဲ 21 နံၣ် 22 နံၣ်လီၤတဲဝဲ. သနာ်က့ မ့ၢ်အိၣ်ပှဲၤဝၢ်ပှဲၤဝၢ်ဒီး တဲတဘၣ်ဘၣ်. ဟဲထီၣ်ဝဲတုၤဝဲဒၣ်ဖဲဖံဖျၢၣ်လီၤန့ၣ်နီၤ တတဲအတဲပိၢ်တၢ်ဘၣ်တဲဝဲ. မံတ့ၢ်နီၤ ကညးတ့ၢ်ဖဲန့ၣ် တနၤခံနၤလၢခံဒီးန့ၣ် လဲၤဃီၤဝဲဒၣ်လၢ ပကတဲမးနီၤ တဝီဖဲပှၢ်တဘ့ၣ်န့ၣ်မ့ၢ်နီၤ တဝီဖဲပှၢ်တဘ့ၣ်န့ၣ်ဝဲ. လဲၤတုၤလီၤဒုးထံၣ်ထီၣ်သးတဝီသူၣ်က့သးပှၢ်ဒီးပှၤဒူဖိတဝီလီၤန့ၣ်နီၤ ခဲန့ၣ်ဒီးသီခါန့ၣ်နီၤ ဒ်သိးပရံးနးဝဲတဝီတဝီတဲဝဲ သီခါတပၤန့ၣ်တဲဝဲ သီခါညၣ်ဘီၣ်ဘီၣ်တပၤန့ၣ်မ့ၢ်နီၤ. ခဲန့ၣ်ပရံးနးဝဲတဝီတဝီဝံၤဆၢကတီၢ်န့ၣ်တဲဝဲ တုၤလၢမုၢ်ဆ့ၣ်ဝါထီၣ်ဂီၤဂီၤလီၤန့ၣ်နီၤ သီခါတပၤန့ၣ်နီၤ ဝံထီၣ်ထၢၣ်မီၤဖိန့ၣ်ဖျိလီၤတဲဝဲ. သီခါတပၤန့ၣ်ဖျိ ဖျိ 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 ဖျိလီၤနီၤ. သီခါတပၤန့ၣ်နီၤ လဲၤတုၤဝဲပှၢ်တဘ့ၣ်န့ၣ် ကတီၢ်ထံးလီၤန့ၣ် သ့ၣ်ညါဝဲတဘျီဃီလီၤ. အိၣ်ဒီးကစၢ်ခံဂၤ တဲဝဲဒၣ် အသးပှၢ်ဖးဒိၣ်လံမ့ၢ်နီၤ. တၢ်လီၢ်ဆူၣ်မး သီခါတပၤန့ၣ် ယီၢ်လီၤဃီန့ၣ် သ့ၣ်ညါဝဲတဘျီဃီလီၤ. သနာ်က့န့ၣ် အဲၣ်ဒိးဂဲၤဝဲသီခါဖးဒိၣ်ညါနီၤ. သနာ်က့န့ၣ်တဲဝဲ ပှၤမၤဘူးဝဲသီခါတပၤန့ၣ် တဘူၣ်ဒီးယဲၢ်ဘၣ်တဲဝဲ. သီခါတပၤန့ၣ် ပှၤသံလၤကလၢာ်နီၤ. ပှၤကညီဒီးတၢ်သံတၢ်ဘၣ်မ့ၢ်နီၢ်ယံၢ်လီၤတဲဝဲ. သနာ်က့န့ၣ် သီခါန့ၣ် နီၢ်ကီၢ်န့ၣ် အဲၣ်ဒိးလဲၤနဲၣ်က့ၤဝဲပှၤသံတ့ၢ်ဝဲပှၢ်သ့ၣ်တဖၣ်န့ၣ်နီၤ အဝံကလၤက့ၤအိၣ်ဖဲန့ၣ်တဲဝဲ. သီခါတပၤန့ၣ် အဲၣ်ဒိးနဲၣ်က့ၤဝဲကျဲဒ်န့ၣ်လီၤနီၤ. သီခါန့ၣ် တအဲၣ်ဒိးလဲၤမၤပံၤပိာ်ဝဲသ့ၣ်ဘၣ်. သီခါန့ၣ်တဲဝဲသ့ၣ်န့ၣ်မ့ၢ် အိၣ်လၢသုကစၢ်ကျိၤကစၢ်ကျါန့ၣ်မ့ၢ်နီၤ နသုပှၢ်န့ၣ် နသုပှၢ်လီၤနီၤ. သးတမၤဘံဘူစၢၤသုဘၣ်. သးကဟဲနဲၣ်က့ၤပှၤသံတ့ၢ်ဖဲသ့ၣ်တဖၣ်အကျဲလီၤမ့ၢ်နီၤ. ခဲန့ၣ်ဘျီန့ၣ်နၤ ပှၤမ့ၢ်ဘၣ်တဲလၢအဖုန့ၣ်ဒီး သီခါတပၤန့ၣ်လဲၤလီၤဝဲလၢ ပှၢ်ယိၤန့ၣ် တၢ်တကဲထီၣ်သးနီတမံၤဘၣ်တဲဝဲ. လူၤကွၢ်ကဒံလူၤကွၢ်ကဒါနီၤ ပှၤတၢ်တနံၤန့ၣ် လူၤစၢ်ဝဲပှၢ်န့ၣ်တမီၢ်ဘၣ် တဲဝဲ မုၢ်ဘၣ်လါဘၣ်န့ၣ်လီၤ. တနၤညါဒုးသးကဘၣ်မံတ့ၢ်ဖဲ ပကတဲမးနီၤ သ့ၣ်ဖးဒိၣ်ကိၢ်ခီၣ်ထံးလီၤ. သီခါတပၤန့ၣ် ဒါလီၤဝဲအလီၢ်အကျဲမတၤနီၤ ကၠီၤထီၣ်ဝဲပနဲမတၤနီၤ စံးဝဲတယၤတဲဝဲ. သီခါတပၤန့ၣ် စံးဝဲတယၤဆၢကတီၢ်န့ၣ်နီၤ ပှၤတဖျါဝဲတဲဝဲဒၣ် ပၢၢ်ထီၣ်လၢပှၤသးပှၢ်ခံဂၤနီၤ. ပှၤသးပှၢ်ခံဂၤန့ၣ်နီၤ မ့ၢ်ဘၣ်တဲန့ၣ်နၤ ပှၤညၣ်ပှၢ်တဲဝဲဒၣ်ဖးဒိၣ်လံ. တဲထီၣ်န့ၣ် ကလုၢ်မုာ်ဃၢနီၤ. နမ့ၢ်မတဂၤလဲၣ်, တသ့ၣ်ညါနၤလဲၣ်, နတၢ်ကူတၢ်ကၤဒီးတလီၤဂာ်ပှၤကညီလဲၣ်, နဒိၣ်တၢ်န့ၣ် လီၤဂာ်ပှၤကညီလီၤမ့ၢ်နီၤ. သနာ်က့မ့ၢ်နသ့ၣ်ညါသီခါဟီ တဲတဘၣ်ဘၣ်. ခဲန့ၣ်ဘျီန့ၣ်နၤ တုၤလၢပကတဲမးနီၤ အဝဲသီခါတပၤန့ၣ်နီၤ အညၣ်ဘီၣ်ဘီၣ်တပၤန့ၣ် ကၠီၣ်ထီၣ်ဝဲမဲာ်ကယီကယီကယီတဲဝဲ. ခဲန့ၣ်ဘျီန့ၣ် အကွၢ်ဃီၤဝဲသ့ၣ်န့ၣ်နီၤ ထံၣ်ဝဲလၢပှၤသးပှၢ်ခံဂၤတဲဝဲ, ကၠီၤဒီးဘီနီၣ်ထိးသ့ၣ်ကပီၤတဂၤတကုာ်တဲဝဲ. ခဲန့ၣ်နၤ သီခါတပၤန့ၣ်တဲထီၣ်ဝဲဒ်လဲၣ်, တကးကံဧၢ, နသုအိၣ်ဖဲတၢ်လီၢ်တၢ်ကျဲတက့ၢ်ဒီးမ့ၢ်လီၤနီၤ, မ့ၢ်နၢ်သုကစၢ်တၢ်လီၢ်တၢ်ကျဲ သုကစၢ်တၢ်လီၢ်, မ့ၢ်နၢ်သုပၢအီၤန့ၣ်သ့လီၤမ့ၢ်နီၤ. သနာ်က့ဒီးဝဲဃုအီၣ်ဃးအီၣ်တၢ်လၢသ့ၣ်ပူၤပှၢ်ပူၤ, ဃုအီၣ်ဃးအီၣ်နီၤ တၢ်ဖိတၢ်လံၤတၢ်ဒိးတၢ်လၣ်နာ်က့သ့ၣ်န့ၣ်နီၤ, သနာ်က့ဒီး သုကဘၣ်မၤအၢမၤသီဝဲညီ, နသုကဘၣ်မၤဆူးမၤဆါဝဲညီတဘၢဘၢညါလဲၣ်နီၤ. တၢ်ဝဲခဲကိာ်န့ၣ်နီၤ တဂ့ၤတဝါဘၣ် ကဲထီၣ်သုတၢ်ဒဲးဒိးတၢ်ဒဲးဘးသ့လီၤတဲဝဲ. ခဲန့ၣ်ဘျီန့ၣ်နၤ ကွၢ်ဃီၤဝဲသီခါတပၤန့ၣ် မဲာ်သီၣ်မၤဟံးညီတဲဝဲ. နတဲအတဲပိၢ်တၢ်နီၤ သးကွၢ်နညၣ်ဘီန့ၣ်ယၤဒ်လၢနတၢ်ကူတၢ်ကၤနီၤ သးတထံၣ်ဘၣ်နီတဘျီလဲၣ်. နဟဲလၢတၢ်လီၢ်တၢ်ကျဲအံၤ နအဲၣ်ဒိးစးတၢ်သ့တၢ်ဘၣ်ဒီးယၤဒ်မ့ၢ်ဝဲလဲၣ်နီၤ. ပှၤတဘျီန့ၣ်နၤ အဲၣ်ဒိးလဲၤဃီၤဝဲလၢသီခါတပၤန့ၣ်အိၣ်တဲဝဲ. လဲၤဃီၤဝဲဘူးထီၣ်ဘူးထီၣ်ဘူးထီၣ်လီၤန့ၣ် တဲဝဲ တၢ်ကိၢ်လိာ်ဘၣ်အီၤ တဲဝဲ ကနၣ်ထံအီၣ်တၢ်လံနၤဧၢတဲဝဲ. ပှၤတဘျီန့ၣ် ဝဲဆိးမးလီၢ်ခံရီနီၤ. အဝဲဆိးလီၢ်ခံလီၤန့ၣ်နၤ အဝဲခွဲးတံၢ်ဝဲလၢအဒိၣ်ဖုန့ၣ် ကဲဒိၣ်ဖု နလဲၤကွၢ်တဘျီဖိနၤ. ဒီးပှၤတဂၤဒီးပှၤကညီဒီးကူတၢ်ကၤတၢ်ဘီဘီခါဒီး သးလဲၤဘူးထီၣ်ဘူးလီၤလၢအကတီၢ်ထံးဒီး တၢ်ကိၢ်လိာ်ကိၢ်လီဘၣ်သးရၤလဲၣ်တဲဝဲ. မ့ၢ်ဝဲလဲၣ်နၤဒိၣ်ဖု, မ့ၢ်ဝဲ တနာ်ဝဲနလဲၤခီလီၤကွၢ်တဲဝဲ. လၢဝဲတဂၤလဲၤခီလီၤကွၢ်ဝဲန့ၣ် တဲဝဲ တၢ်ကိၢ်လိာ်တဲဝဲ. ပှၤတဘျီန့ၣ် ဆ့ၣ်နီၤစံးဝဲတယၤဒီးက့လံ ခံဂၤန့ၣ်တဲဝဲ. ပာ်လီၤဝဲဘီနီၣ်ထိးဖဲမဲာ်ညါန့ၣ်ဃဲနီၤ. ပှၤစံးဝဲတယၤလံ တဲဝဲ စံး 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 တဖျါဖိနီၤ မၤထီၣ်ဝဲတၢ်သ့တၢ်ဘၣ်တဲဝဲ. မၤထီၣ်ဝဲအတၢ်သ့တၢ်ဘၣ်နီၤ တၢ်စိတၢ်ကမီၤဒ်န့ၣ်အသိးတဲဝဲ. ပှၤတဘျီန့ၣ် မူခိၣ်စူၤကလံၤဟဲသူၣ်လီၤလီဖျးနၤ သ့ၣ်ဒ့ကၢ်ဝၣ်ဒ့ကၢ်ယါန့ၣ်တဲဝဲ. ပှၤသ့ၣ်ဒ့ဝၣ်ဒ့သ့ၣ်ကၢ်ဝၣ်ကၢ်သ့ၣ်တဖၣ်န့ၣ်တဲဝဲ ကၢ်လီၤဝဲဖဲသီခါတပၤန့ၣ်အိၣ်န့ၣ်တဲဝဲဒၣ်, ဘူၣ်ကဘၣ်ဘူၣ်ကဘၣ်နီၤ တဘၣ်သီခါနီတဒ့ဘၣ်တဲဝဲ. ဒ်သိးသ့ၣ်ထူၣ်သ့ၣ်တဖၣ်န့ၣ်နီၤ လီၤကၢ်ဝဲန့ၣ် တဘၣ်ဝဲသီခါတပၤန့ၣ်နီတထူၣ်ဘၣ်တဲဝဲ. ဝ့ၢ်ခံဂၤန့ၣ် မၤထီၣ်ဝဲတၢ်သ့တၢ်ဘၣ်တဖျၢၣ်ဝဲလီၤနၤ, ကနၣ်ဝဲတလိၤညါလၢၤဘၣ်နၤဧၢတဝဲ ကနၣ်ဝဲတလိၤညါလၢၤဘၣ်နီၤ, အ့ဟ့ ပှၤတဂၤဒီးသ့ၣ်ကၢ်ဝၣ်ကၢ်တဘၢဘၢတဘၣ်အီၤနီၢ်ခိၣ်လဲၣ်, ဒ်သိးအဝဲသ့ၣ်နီၤ မၤထီၣ်ဝဲတၢ်သ့တၢ်ဘၣ်လီၤကလံၤမ့ၢ်ဟဲန့ၣ်, ပမ့ၢ်တဲဒီးသီခါတဖၣ်သ့ၣ်ကၢ်ဒိးဘၣ်ဝဲအီၤန့ၣ်မ့ၢ်နီၤ, အဲၣ်ဒိးမၤဝဲဒ်န့ၣ် မၤထီၣ်ဝဲတၢ်သ့တၢ်ဘၣ်တဝဲ သနာ်က့န့ၣ်နၤ တုၤလၢမၤဝဲသီခါတဖၣ်န့ၣ်တန့ၢ်လီၤန့ၣ် သီခါညၣ်ဘီၣ်ဘီၣ်တဖၣ်န့ၣ်, ကွၢ်ဃီၤဝဲသ့ၣ်ဘျါနီၤ တတဲတၢ်နီတမံၤဘၣ်နီၤ ဘံၣ်လီၤမဲာ်တစံးဝဲတယါလီၤတဝဲ, တဘျီန့ၣ်နၤ ဂဲၤထၢၣ်မၤရီခံဂၤန့ၣ်, တ့ထီၣ်ဝဲသီခါတဖၣ်န့ၣ်ဒ်လဲၣ်, ဂဲၤနၤလဲၤလိဒီးဂဲၤနၤတန့ၢ်ဒီး နဂဲၤကွၢ်ပှၤဒ်နီၤ နမၤထီၣ်ကွၢ်တၢ်သ့တၢ်ဘၣ်ဒ်တဝဲ တဘျီန့ၣ်နၤဧၢ, သီခါတဖၣ်န့ၣ်နီၤ တအဲၣ်ဒိးမၤတၢ်သ့တၢ်ဘၣ်ဘၣ်တဝဲ, မၤထီၣ်ဝဲဒ်သိးအါထိးစံးတယါလီၤတဝဲ, မၤထီၣ်ဝဲဒ်သိးအါထိးစံးတယါဆၢကတီၢ်န့ၣ်နီၤ ပှၤတဘျီန့ၣ် တဲဝဲဒီး, ဘၣ်ဃးလၢပျံၤဂီၤဂီၤတဘိန့ၣ် အိၣ်ဖဲလဲၣ်ဒုးတဲတဘၣ်ဘၣ်တဝဲ, ပျံၤဂီၤဂီၤဘိန့ၣ် အိၣ်လၢသီခါညၣ်ဘီၣ်ဘီၣ်တဖၣ်န့ၣ် ထၢၣ်ပူၤန့ၣ်တဝဲ ပျံၤမ့ၣ်အူမ့ၢ်နီၤ မ့ၣ်အူလၢ်ဘၣ်တကးဘၣ် မ့ၣ်အူအ့ၣ်ဂီၤကၠီသ့ၣ်တဖၣ်န့ၣ်ဝဲ ကဲပျံၤဒီဘိဒ်န့ၣ်တဝဲ, ဟဲထီၣ်ဝဲကယီကယီကယီလီၤန့ၣ် နပှၤခံဂၤန့ၣ်နၤ ပှၤဟူးဂဲၤတန့ၢ်လၢၤဘၣ်တဝဲ, ဝ့ၢ်ကွၢ်လိာ်သးယၢ်ကီယၢ်ကီနၤ လီၤဂာ်တၢ်ကၢတံၢ်ဝဲသ့ၣ်နၤဧၢ, အနီၢ်ကီၢ်န့ၣ် ပျံၤတဘိလဲၤတတုၤတဘၣ် တၢ်ကၢတံၢ်ဝဲသ့ၣ်တဝဲ, တုၤလၢတၢ်ကၢတံၢ်ဝဲသ့ၣ်ခံဂၤန့ၣ် ချုးတဘျီန့ၣ် တဲတဂ့ၤ, ပျံၤတဘိန့ၣ် ဘံတံၢ်ဝဲသ့ၣ်န့ၣ်ဝဲ ပျံၤမ့ၣ်အူဂီၤဂီၤတဘိန့ၣ် ပျံၤမ့ၣ်အူဂီၤဂီၤတဘိန့ၣ် ဘံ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 နၤ စးထီၣ်လီၢ်ခီၣ်တုၤလၢခိၣ်န့ၣ် နၤကိၢ်လိာ်ကိၢ်လီနၤဧၢနၤ, မၤထီၣ်ဝဲတၢ်သ့တၢ်ဘၣ်နီၤ မူခိၣ်စူၤကလဲလီၤဖျးနာ်က့သ့ၣ်န့ၣ်, လီၤဖျးမူခိၣ်စူၤကလဲဟဲသူၣ်လီၤလီၤဖျးလၢကစၢ်ကျိၤကစၢ်ကျါတဝဲ, မ့မ့ၢ်လၢတၢ်သးပှၢ်ခံဂၤန့ၣ်နီၤ ဘၣ်ဒိနးဒီးဘၣ်ဒိနးဝဲလီၤ တဲဝဲ ပှၤတဘျီန့ၣ် ကွၢ်သးယၢ်ခီ ယၢ်ခီယၢ်ခီနၤ အဝဲဒုးဘၣ်ဒီးဒုး သရၣ်လံ လိၤလီၤပသရၣ်လံမ့ၢ်နီၤ ဂဲၤနာ်က့သ့ၣ်ဂဲၤတန့ၢ်လၢၤဘၣ်နီၤ, တဘျီန့ၣ်ဘျီန့ၣ်နီၤ တဲထီၣ်က့ၤဝဲသီခါတဖၣ်န့ၣ်ဒ်လဲၣ်နီၤ, မၤတဘၣ်ဘၣ် အဝဲဒီးပျၢ်က့ၤပှၤမ့ၢ်နီၤ ပတၢ်သ့တၢ်ဘၣ် ခီဖျိလၢပတၢ်စိတၢ်ကမီၤသ့ၣ်တဖၣ်န့ၣ် တနၢၤနၤဘၣ်အဃိန့ၣ် ပျၢ်က့ၤပှၤ တၢ်လီၢ်တၢ်ကျဲဒီးပတအိၣ်လၢၤဘၣ် ပကပျီလီၢ်ပျီကျဲလီၤ, သနာ်က့န့ၣ်နီၤ အိၣ်က့ၤနၤမၤက့ၤနၤမ့ၢ်နီၤ ပကအးလီၤက့ၤဒီးနၤမ့ၢ်နီၤ ကွၢ်နကမၤန့ၣ်နီၤ ပာ်ကဲက့ၤသိးနကစၢ်တၢ်လီၢ်တၢ်ကျဲန့ၣ် သီခါတဖၣ်န့ၣ်ဒီး ညၣ်ဘီၣ်ဘီၣ်တဖၣ်န့ၣ် ကွၢ်ထီၣ်ဝဲသ့ၣ်မဲာ်န့ၣ်နီၤ သးဝဲသးလီကီတၢ်လီၢ်တၢ်ကျဲ တၢ်စိတၢ်ကမီၤ သးလီကီဝဲဒၣ် ကစၢၢ်ကလိသ့ၣ်ဒိၣ်ဝၣ်ပှၢ်တမ့ၢ်ဘၣ် သးအဲၣ်ဒိးဟဲတဲနၢ်ပၢၢ်နသုမ့ၢ်နီၤ သနာ်က့သုမ့ၢ်တဟးနီၢ်ကၠိၣ်ဝဲနာ်က့သ့ၣ်သုအိၣ်န့ၣ်လီၤ. သနာ်က့န့ၣ် မၤဘံဘူစၢၤသၢနီၤ ပှၤဒူဖိတဝီစုမဲာ်ကဲၤမဲာ်ဒိၣ်ဒိၣ်မုၢ်မုၢ်တဂ့ၤမ့ၢ်နီၤ ပှၤဟဲကျီသ့ၣ်ကျီဝၣ်ဒီးနမၤသံဝဲညီ ပှၤဟဲဃုအီၣ်ဃုအီတၢ်ဒီးနမၤသံဝဲညီ မဲာ်သိၣ်မဲာ်သီဝဲညီယိယိန့ၣ် တဘၣ်နီတမံၤဘၣ်နီၤ နသုမၤသံဝဲညီအါတလၢလံမ့ၢ်နီၤ ခဲန့ၣ်ဘျီန့ၣ်နၤ ပှၤဘၣ်ဒီးသ့ၣ်ညါဝဲသီခါတဖၣ်အံၤနီၤ အိၣ်ဒီးတၢ်စိတၢ်ကမီၤဒိၣ်ဒိၣ်လီၤန့ၣ် တဲဝဲ ချံးလီၤခီၣ်ဒီး ဘါထီၣ်က့ၤဝဲသီခါတဖၣ်န့ၣ်လီၤ တဲဝဲ. ချံးလီၤခီၣ်ဘါထီၣ်က့ၤဝဲသီခါတဖၣ်န့ၣ် မတၤဝံၤလီၤဒီး ပျံၤတဘိန့ၣ်ဃဲလီၤသးလီၤန့ၣ် တဲဝဲ. ခံဂၤန့ၣ် တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်နီၤ ကွံထီၣ်ဝဲကလံၤ တဲဝဲ. ကွံထီၣ်ဝဲကလံၤဆၢကတီၢ်န့ၣ်နီၤ ဟဲဝဲလၢကဆီတဒုဒီးပရံဝဲ တဲဝဲ. ကဆီတဒုန့ၣ် အမဲခံဘ့ၣ်န့ၣ်ဒုး ဒိၣ်ဒီးဒိၣ်ထီထီထီနီၤ မဲခံဘ့ၣ်န့ၣ်အိၣ်မးဃးညီနီၤ မဲာ်သၣ်ချံအိၣ်မးဂီၤအိၣ် တဲဝဲ. လီၤဂာ်ကဆီလၢာ်ဒီဖျၢၣ်ဒ်န့ၣ် တဲဝဲ. ခဲန့ၣ်ဘျီန့ၣ်နၤနီၤ ဖီၣ်ဝဲကဆီနၢ်ကုတဂၤတပၤလီၤန့ၣ် ညိထီၣ်ဝဲလၢကဆီခိၣ်န့ၣ် ဖှံကၠီညီ တဲဝဲ. ဒၢးထီၣ်ဝဲကဆီဖးဒိၣ်တဒုန့ၣ်ခံဂၤန့ၣ် ထိလီၤခိၣ်လီၤန့ၣ် မ့ၢ်တုၤဖဲလဲၣ်တုၤဖဲလီၤတဲဘၣ်ဝဲ တဲဝဲ. တဘၣ်လီၤသီဘူၣ်သီခါနီတထံၣ်ဘၣ်နီၤ ဖျိးလီၤမၢ် တဲဝဲ. တုၤလၢသီခါဖးဒိၣ် ပကတဲမးနီၤ ညၣ်ဘီၣ်ဘီၣ်တပၤန့ၣ်နီၤ ကၠီထီၣ်ဝဲမဲာ်ကယီကယီယီလီၤန့ၣ်နီၤ ခဲန့ၣ်နီၤ က့ၤစံးထးဝဲသံလၢ်တဝီလီၤန့ၣ် အကစၢ်န့ၣ်မံလီၤ တဲဝဲ. တုၤလၢမုၢ်ဝါလီၤန့ၣ်နီၤ လူၤကွၢ်ဝဲကဒံကဒါန့ၣ် တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ် တဲဝဲ. စးထီၣ်ဖဲလီၤန့ၣ် ဟဲက့ၤလီၤက့ၤဝဲလၢတဝီပူၤနီၤ ဟဲက့ၤတဲကျၢၤဘၣ်က့ၤဝဲပှၤဒူဖိတဝီလီၤနၤ ပှၤဒူဖိတဝီဘၣ်နီၤနီၤနီၤ ပှၤနၤအီၣ်ယံၤ ဘၣ်နီၤနီၤလဲၤဝဲတဘူၣ်ဘၣ်အိၣ်တနီၤ ပျံၤတ့ၢ်တၢ် တဲဝဲ. လၢလဲၤဝဲဘူၣ်သ့ၣ်တဖၣ်န့ၣ်နီၤ ကၠီထီၣ်ဝဲကတီၤပူၤကတီၤပှဲၤနီၤ ဒီးထံမတၤနီၤ ခဲန့ၣ်ဒီးမ့ၤဖိထံဖိလီၤယဲ တဲဝဲ. လဲၤထီၣ်နဲၣ်က့ၤပှၤသံသ့ၣ်တဖၣ်န့ၣ် ကျဲလၢပှၢ်တဘ့ၣ်န့ၣ်မ့ၢ်နီၤ ဘၣ်ဃးလၢပှၤသံသ့ၣ်တဖၣ်န့ၣ် တဲဝဲ. ခဲန့ၣ်နီၤ ခ့လီၤန့ၢ်ဝဲအထံနီၤ နဲၣ်ဝဲကျဲနီၤ မၤဘူၣ်မၤဘါထီၣ်က့ၤဝဲ တဲဝဲ. ခဲန့ၣ်ဘျီန့ၣ် စးထီၣ်ဖဲဘျီန့ၣ်နီၤ ပှၤဘၣ်ဃးလၢပှၢ်တဘ့ၣ်နီၤ ဒ်သိးပှၤအိၣ်လၢတဝီအဂၤ ပှၤဟဲပယီၤ တဲဝဲ. ပှၤဃုအီၣ်ဃးအီၣ်နီၤ ဒ်သိးပှၤလဲၤပှၤက့ၤ မုၢ်နၤမုၢ်ဆါ တဲဝဲ တၢ်တဂ့ၤပှၤညီနီတဘျီလၢၤဘၣ်နီၤ. ခဲန့ၣ်ဘျီဒီးသီခါတဖၣ်န့ၣ် လီၤမၢ်စၢၢ်လိၤလီၤ သီခါညၣ်ဘီၣ်ဘီၣ်တဖၣ်နီၤ မ့ၢ်လဲၤဖဲလဲၣ်က့ၤဖဲလဲၣ်နီၤ တဝီသးပှၢ်နာ်က့သ့ၣ် လူၤစးပရၢၢ်ပစၢၢ်ဝဲနီၤ တဝီသးပှၢ်အဲၣ်ဒိးသ့ၣ်အဲၣ်ဒိးထံၣ်ဝဲတဘျီဒံးမ့ၢ်နီၤ သီခါညၣ်ဘီၣ်ဘီၣ်တဖၣ်န့ၣ် ပှၤဃုစးတဝီတဖျၢၣ်ဘၣ်တဖျၢၣ်နာ်က့သ့ၣ်နီၤ သီခါညၣ်ဘီၣ်ဘီၣ်တဖၣ်န့ၣ် ပှၤထံၣ်လၢၤဘၣ် တဲဝဲ. သနာ်က့လၢခံလီၤနီၤ ယံာ်ထီၣ်ယံာ်ထီၣ်ယံာ်ထီၣ်န့ၣ်နီၤ တၢ်လီၢ်တတီၤန့ၣ်နီၤ တမ့ၢ်လၢပှၢ်ဆူၣ်လၢၤဘၣ်. ပှၤလ့ၣ်လိၤလ့ၣ်ထီၣ် ပှၤလဲၤကျီသ့ၣ်ကျီဝၣ်ဃုအီၣ်တၢ်ဖိတၢ်လံၤနီၤ တၢ်တကဲထီၣ်သးနီတမံၤလၢၤဘၣ်နီၤ. Okay ဒီပုၢ်ဒီဝဲၢ်နီၤ, ဘၣ်ဃးလၢတၢ်တဲတယုၢ်ဒိၣ်ထီၣ်ပှဲၤလီၤ ဒီပုၢ်ဒီဝဲၢ်နီၤ. သနာ်က့မ့မ့ၢ်ဧါတမ့ၢ်ဧါဒီးတဲတဘၣ်အီၤနီၤ, ပှၤဆှၢန့ၢ်ပှၤကဒီးကဘၣ်တဲကသုဒ်လီၤနီၤ. အဃိန့ၣ် တနံၤအံၤထီၣ်ပှဲၤလီၤ, လီၤတူၢ်လီၤဆီတအိၣ်နီတမံၤဘၣ်နီၤ. တဲဒၣ်မ့ၢ်လီၤတူၢ်လီၤတဲမ့ၢ်ဘုတံၢ်ဘုတၢ် လဲၤသးမ့ၢ်ဘျ့တစီဒီး ဃ့ဝံသးစူၤဝဲဒိကနၣ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုထၢပှဲၤ, မ့ၢ်ကမၣ်သုကဘီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါနီၤ, မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.